ဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးဒီးဖုဖုထံၣ်လီၤ Karen Story လၢသီဘျီလံ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်, တနံၤညါအံၤန့ၣ် ဖုဖုထံၣ်လီၤ Karen Story ကတဲသုဘၣ်လၢတၢ်အူတၢ်ပီသရၣ်တယုၢ်မ့ၢ်နီၤ, တၢ်အူတၢ်ပီသရၣ်ဖးဒိၣ်ဖးလၢာ်သူ ဖးလၢာ်သူနီၤ, နီၣ်ဂံၢ်တၢတကူာ်နီၤ ဒီပုၢ်ဒီဝဲၢ်, အဃိန့ၣ် တၢ်တဲမဲထီန့ၣ် ခွဲးအိၣ်ဒီးကူာ်လီၤနီၤ ဒီပုၢ်ဒီဝဲၢ်နီၤ, အဃိန့ၣ် ဘၣ်ဃးလၢတၢ်အူတၢ်ပီသရၣ်ဖးဒိၣ်ဖးလၢာ်သူနီၣ်ဂံၢ်တၢတကူာ်အံၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ဝဲလၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ, ပှၤတၢ်အူတၢ်ပီသရၣ်ဖးဒိၣ်အိၣ်ဝဲတဂၤနီၤ, တၢ်အူတၢ်ပီသရၣ်ဖးဒိၣ်တဂၤဒီး ပှၤသံခဲလၢာ်လီၤနီၤ, ဘၣ်ဃးလၢ ပှၤဒိၣ်ပှၤထီနီၤ ဒ်သိးတၢ်လီၢ်ဆူၣ် တၢ်လီၢ်လၢပှၤလဲၤတုၤက့ၤတုၤဘၣ်နီၤ အိၣ်ဒီးကစူၤကစၢ်သ့ၣ်တဖၣ်န့ၣ် ဘၣ်ဃးလၢကၠီလၢာ်သူတဂၤန့ၣ်နီၤ, မ့ၢ်ယီၢ်လီၤန့ၣ် အါတက့ၢ်လၢဒ်သိးတၢ်ကစူၤတၢ်ကစၢ်နီၤ, ဒ်သိးပှၢ်ကစၢ်မ့ၢ်ဂ့ၤ ဒ်သိးတၢ်လၢတဂ့ၤတဝါဘၣ်သ့ၣ်တဖၣ်န့ၣ်မ့ၢ်နီၤ, သနာ်က့ကးဘီတဘူၣ်ဘၣ်တဲဝဲ ကၠီလၢာ်သူန့ၣ်နီၤ အိၣ်ဒၣ်ဖဲတဝီဖျၢၣ်တဲဝဲ တဝီထံမူ တဝီထံမူတဲဝဲ, သနာ်က့တဝီထံမူလၢနီၤ တဘိးတယံၤန့ၣ် အိၣ်ဒီးထံကျိဖိတဘိတဲဝဲ, ထံကျိဖိတဘိန့ၣ်နီၤ မ့ၢ်ဘၣ်တဲနၤ အါတက့ၢ်လၢပှၤဒူဖိတဝီသ့ၣ်တဖၣ်နီၤ လဲၤဒၢၣ်ထံဒၢၣ်နိဖဲန့ၣ် လဲၤစုၣ်တၢ်ဖဲန့ၣ် လုၢ်ထံလုၢ်နိနီၤ ဃုအီၣ်ဒ့ၣ်ဃုအီၣ်ညၣ်ထံကျိတဘိန့ၣ်လီၤတဲဝဲ, ကၠီလၢာ်သူန့ၣ်နီၤ အဂ့ၢ်အကျိၤန့ၣ် အိၣ်ဝဲတဝီဖဲလဲၣ်တဲတဘၣ်ဘၣ်တဲဝဲ, သနာ်က့ဟဲထီၣ်အိၣ်ဝဲတဝီဖျၢၣ်န့ၣ် တယံာ်တမီၢ်ဒံးဘၣ်မ့ၢ်နီၤ, သနာ်က့အိၣ်ဝဲလၢတဝီဃၢၤန့ၣ်တဲဝဲ, မၤသးတမၤဘူးကြီပှၤညီဘၣ်နီၤ ကၠီလၢာ်သူန့ၣ်တဲဝဲအိၣ်တဂၤလီၤ, ဃုအီၣ်ဃုအီတၢ်နီၤ တၢ်ဒိးတၢ်လၢသံၣ်ပူၤပီၢ်ဒီး အဝဲန့ၣ်ဃုအီၣ်တၢ်မုာ်လီၤယံၤ တၢ်တနံၤန့ၣ်နီၤ ပှၤတဝီသးပှၢ်န့ၣ် ကိးဖှိၣ်ရိဖှိၣ်သးပှၤဒူဖိတဝီန့ၣ် ဒီဒူၣ်ညါတဲဝဲ, တဝီသးပှၢ်န့ၣ် တဲထီၣ်ကဲကဲဖိသ့ၣ်လံၤသ့ၣ် အဝဲဒီးပှၤတမှံၤတပျီၤတဂၤဟဲအိၣ်ကဲတယံာ်ဒံးဘၣ်, ပကလဲၤအိၣ်တကိးကွၢ်တဘျီဖိနီၤ ပကစးကွၢ်အဂ့ၢ်အကျိၤဒံး, ဘၣ်ဃးလၢပှၤတဂၤနီၤ ဟဲအိၣ်ဒုးခိၣ်တိခါဒီး ဟဲအိၣ်တကိးပှၤတဘျီဘျီ, စးထီၣ်ဖဲဟဲအိၣ်အံၤ တၢ်တတီၤဖိအံၤတထံၣ်ဟဲအိၣ်တကိးကျီပှၤဒူဖိတဝီဖိလၢၤဘၣ်မ့ၢ်နီၤ, ပကလဲၤအိၣ်တကိးကျီတဘျီ, သနာ်က့လၢအပူၤကွံာ်လၢညါနီၤ ဒ်သိးပှၤအိၣ်လၢတဝီအဂၤ မ့ၢ်ဟဲထီၣ်ပျီလၢတဝီသီမ့ၢ်ဂ့ၤ, မၤသးဒ်သိးကဘၣ်ဒုးသ့ၣ်ညါဝဲပှၤဒူဖိတဝီဖိ, ခံမံၤတမံၤဒီးပှၤဒူဖိတဝီကိးဒံနီၢ်ဂၤဒဲးန့ၣ် ကဘၣ်သ့ၣ်ညါဝဲလီၤမ့ၢ်နီၤ. ခဲန့ၣ်တဝီသးပှၢ်န့ၣ်နီၤ တဲထီၣ်သးပှၤဒူဖိတဝီဖိဘၣ်နၢ်ဘၣ်နၢ်လဲၤအိၣ်တကိးဒၣ် ကၠီဖးလၢာ်န့ၣ်ဝဲ, ထိၣ်လီၤခိၣ်ဖဲကၠီဖးလၢာ်ဟံၣ်န့ၣ်တဲဝဲ, လဲၤတုၤဖဲကၠီဖးလၢာ်ဟံၣ်ဒီး ဒၢဖျီၣ်ဖိဒိၣ်, ကမၤထီၣ်တၢ်ဒူၣ်ကပၤတစဲးဖိဟဲဖါတံၢ်ဒီး, ဒီးသးဟံၣ်ဒုးဝံၤလဲၣ် သနာ်က့ဒီးတၢ်ဒူၣ်ကပၤဒီးမၤသးဒ်သိး သးတကျၢၤဒိၣ်ဒိၣ်အီၤနီၤ သးကဘျၣ်ရှါတဘ့ၣ်ခံဘ့ၣ်ဒီးသးကကး ကျၢၤထီၣ်ဝဲဒၣ်သးဟံၣ်ဒိၣ်အံၤတဲဝဲ, ဆိကမိၣ်သးဒုးဒီး ကဟဲအိၣ်တကိးကွၢ်နၤတတဲာ်တတီၤဖိနၤ ဖိဒိၣ်ဘၣ်ကသ့ဧါဒီး, အပှၤသ့ဝဲသ့ဖါတံၢ် တၢ်ကီတၢ်ခဲအိၣ်လဲၣ်နၤတဂၤအံၤ, ဒီးခံမံၤတမံၤဒီး သူၣ်ခုသးခုဒိၣ်မးနီၤ လၢနတူၢ်လိာ်သးဖဲတဝီဖျၢၣ်အံၤတဲဝဲ, ခဲန့ၣ်ပှၤဒူဖိတဝီသ့ၣ်တဖၣ်နီၤ အိၣ်ဒီးဟံၣ်ဖီလာ်တနီၤ အိၣ်လၢဟံၣ်ဖီခိၣ်တနီၤတဲဝဲ, လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါလီၤဒီးတဖျဲဝဲနၤ ကၠီဖးလၢာ်န့ၣ်နီၤ, ခဲန့ၣ်ပာ်လီၤက့ၤဝဲဒၣ်ဃဲၤဖိကွါဖိန့ၣ်, ပာ်လီၤဝဲဒၣ်တဖျဲလီၤ တဲထီၣ်ကဲ တဝီသးပှၢ်အဝဲမၤတဘၣ်ဘၣ်, ကွၢ်လၢနကတဲန့ၣ်မ့ၢ်နီၤ တၢ်တဲအိၣ်ကဘၣ်တဲလီၤ တၢ်အီၣ်အိၣ်ဒီးကဘၣ်အီၣ်လီၤ. ခဲန့ၣ်လီၤတဝီသးပှၢ်ဒီး, မ့မ့ၢ်ဒ်န့ၣ်ဒုးတၢ်ဘျုးတၢ်ဖှိၣ်လီၤနၤဖိဒိၣ်တဲဝဲ, ခဲန့ၣ်တဝီသးပှၢ်န့ၣ်နီၤ ကွၢ်က့ၤဝဲပှၤဒူဖိတဝီဖိနီၤ တၢ်ဖီလာ်ထံထံၣ်လၢတၢ်ဖီခိၣ်ထံထံၣ်နီၤ, တဖျဲလီၤတဲထီၣ်ဝဲကဲဖိဒိၣ်အဝဲဒီး နဟဲအိၣ်ဖဲတဝီဖျၢၣ်ပူၤဒုးမၤသးအနံၣ်အလါဒုးတယံာ်ဒံးဘၣ်, ဖါတံၢ်ဒီးအဲၣ်ဒိးသ့ၣ်ညါနဂ့ၢ်နကျိၤယံၤ, နအိၣ်ဒူတဝီနီၤ ဒ်သိးဘၣ်ဒ်သိးတၢ်လီၢ်လၢအဂၤန့ၣ်မ့ၢ်နီၤ, ဒ်သိးနအိၣ်ဝဲန့ၣ်နီၤ ဘၣ်တၢ်ကိးနတဝီမံၤဒ်လဲၣ် သနာ်က့ဒီးမ့ၢ်နမိၢ်နပၢ်နီၤ နပုၢ်နဝဲၢ်, မ့ၢ်နဆွေနမျိုးနာ်က့သ့ၣ်အိၣ်အဂၤယဲၢ်မ့ၢ်နီၤ သနာ်က့တဝီသးပှၢ်န့ၣ် ဘၣ်ကိၢ်ဘၣ်ဂီၤတၢ်ယံၤ, သနာ်က့တဖျဲလီၤနၤ ကၠီဖးလၢာ်သူန့ၣ်တဲဝဲ, အဂ့ၢ်အကျိၤဒုးနသံကွၢ်ဒုးဘၣ်လီၤမုၢ်တဝီသးပှၢ်, သးဒုးဘၣ်တၢ်ကိးသးလၢဖးလၢာ်သူလီၤ ဖးလၢာ်သူ, သနာ်က့သးမိၢ်သးပၢ်ဒုးတအိၣ်လၢၤဘၣ်နီၤ သးဒီပုၢ်ဒီဝဲၢ်ဒုးတအိၣ်နီတဂၤဘၣ်, သးဝဲဒၣ်ဖိၣ်ဃဲဖိလီၤမ့ၢ်နီၤ သးအိၣ်လၢသးတဝီဒုး မ့ၢ်ဘၣ်တဲနၤအိၣ်တမုာ်လၢၤဘၣ် တဝီသးပှၢ်, ဘၣ်မနုၤအဃိလဲၣ်နီၤ တမ့ၢ်လၢအ့ၣ်လိာ်သး စူးက့လိာ်သးနီၤ, ဒ်သိးတၢ်ကီတၢ်ခဲတအိၣ်နီတမံၤဘၣ်ဒီး အိၣ်ဖဲကစၢ်တဝီဒီး ဆွေမျိုးနီၤ ဘူးတံၢ်ညၣ်ကဲတအိၣ်နီတဂၤလီၤဒီး အိၣ်တမုာ်ဘၣ်ဒီး သုးထီၣ်သးလၢတဝီဖဲနတဝီလီၤ. သနာ်က့ဒီး ပှၤတၢ်ဘျုးတၢ်ဖှိၣ်ဒိၣ်မးလၢနတူၢ်လိာ်ခီဆၢယၤ ဒ်သိးနပှၤဒူဖိတဝီဖိတံၢ်နီတဂၤအသိး တဝီသးပှၢ်န့ၣ် ကနၣ်ယၢ်ခီ ယၢ်ခီယၢ်ခီနၤ ပှၤဘၣ်လီၤယံၤနၤ, ကဲ ဖိဒိၣ်မ့မ့ၢ်ဒ်ဒီး မ့ၢ်သ့ၣ်ညါနဂ့ၢ်နကျိၤလီၤတံၢ်လီၤဆဲးယၤဒီး တၢ်ဘျုးတၢ်ဖှိၣ်လီၤဖါတံၢ်တဲ, ပှၤဖါတံၢ်ကွၢ်နၤတၢ်တသီခံသီအံၤနီၤ ကဲအိၣ်တကိးနၤ နာ်က့သ့ၣ်မၤသးဒ်သိးနချုးဒိၣ်ဒိၣ်ဝဲ, မ့ၢ်နသူၣ်ထီၣ်ဟံၣ်ဧါနီၤ မ့ၢ်နဘှီထီၣ်ဟံၣ်ခိၣ်ဧါနီၤ မ့ၢ်နကျီသ့ၣ်ကျီဝၣ်နၤ ဖါတံၢ်ဒီးအိၣ်တကိးနၤတချုးထီၣ်ယံၤဘၣ်. အံၤဒီးမၤတဘၣ်နီၤ မ့ၢ်ပှၤဒူဖိတဝီသ့ၣ်တဖၣ်တိစၢၤမၤစၢၤနၤ, ဘၣ်သ့ၣ်သ့ၣ်န့ၣ် ဟံၣ်ဖျၢၣ်တနံၤညါကဝံၤတၢ်တၢ်လီၤတဲဝဲ. အၢယၤ အၢယၤ သနာ်က့နီၤ ဘၣ်ဃးလၢကၠီလၢာ်သူန့ၣ် မ့ၢ်ပှၤသူၣ်က့သးဝါလီၤနီၤ. ခဲန့ၣ်ဘျီဒီး တဝီသူၣ်က့သးပှၢ်ဒီးပှၤဒူဖိတဝီနီၤ တၢ်မၤစၢၤအီၤနီၤ, တၢ်တနံၤန့ၣ် သူၣ်ထီၣ်ဟံၣ်သူၣ်ထီၣ်ဃီဒီးဝံၤဒီးယံာ်တဝဲ ခဲန့ၣ်ဘျီန့ၣ်နၤ ပှၤအိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်နၤ ပှၤမ့ၢ်ဘၣ်တဲန့ၣ်ဒီး ဒ်သိးတဝီဘၣ်ကိးဖျၢၣ်ဖျၢၣ်သိး ပှၤဝံပှၤနါအိၣ်ဒီးယံာ်တဝဲ, ပှၤဝံပှၤနါအိၣ်ဒ်လဲၣ်န့ၣ် တဲဝဲဒၣ် ပှၤဘၣ်တနၤနီၤ, ဘၣ်တနၤန့ၣ် တၢ်မိၢ်ပှၢ်န့ၣ် မံဝဲလၢအဒၢးမးတဝဲ, အဝဲမံလၢအဒၢးဘျီန့ၣ်နီၤ သနာ်က့နၤလီၤဂာ်ဒ်သိး အကစၢ်န့ၣ် ဘၣ်ဒီးဖိဆံးအိၣ်က့ၤ, မၤသးသိးပှၤဖိဆံးအိၣ်လီၤဒီး တဘျီတခီၣ်အဖိဟီၣ်လီၤဒုးအီၣ်ဖိနုာ်ဒ်န့ၣ်တဝဲ ဒုးအီၣ်ဖိနုာ်လီၤလီၤဂာ်ဒ်သိး တၢ်ထီၣ်ဃီသီၣ်ကြဲးကြဲးကြဲးတဝဲ, တၢ်ထီၣ်ဃီသီၣ်ကြဲးကြဲးကြဲးလီၤနၤ ပှၤဖံးလီၤဝဲနီၢ်သးယလီၤ, အဝဲနီၢ်သးဝဲကၠီၣ်ထံသးမူနီၢ်နီၢ်လီၤန့ၣ်တဝဲ, အဝဲကိးဒၣ်အဝၤန့ၣ်နၤ, ဒီးလီၤ ကၠီ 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 နက့ၤထီၣ်တဘျီဖိတဝဲ, အပှၤဘၣ်လၢမံမုာ်နၤဒ်မုၢ်နၤတဂၤဘၣ်ယမနုၤလဲၣ်, အတမ့ၢ်ဘၣ်နၤ လၢဃီထံးခိၣ်န့ၣ်လီၤဂာ်ဝဲထီၣ်တဂၤတဝဲ ခဲန့ၣ်အဝၤန့ၣ်နီၤ ကၠီၣ်ထံသးယၢ်ခီ ယၢ်ခီယၢ်ခီနၤ ပှၤတၢ်သီၣ်လီၤဘၣ်တဝဲ, ဒီးတၢ်သီၣ်တသဲနီတမံၤလဲၣ် ဒ်မုၢ်မ့ၢ်နၢ်ကုယီၢ်ဒီး အပှၤနၢ်ကုယီၢ်တမ့ၢ်ဘၣ်ကၠီတဝဲ, ဒီးဝဲအနၢ်န့ၣ်နၤ တၢ်တသီၣ်လီၤဘၣ်တဝဲ, မံအီၤမံအီၤမံအီၤ, တဘျီတခီၣ်ဒီးနဖိဟီၣ်ဒုးအီၣ်နဖိနုာ်ဒီး ဒ်သိးနဃၣ်သးယၢ်ခီယၢ်ခီဒီးနၢ်ကုယီၢ်ဒ်န့ၣ်လီၤတဝဲ, အဝဲတပာ်သူၣ်ပာ်သးလီၤယံာ်ဘၣ်နီၤ အဝဲဒိးထံဒိးဆါဝဲအနၢ်လီၤဒီး တၢ်လီၤတူၢ်လီၤဆီတအိၣ်နီတမံၤဒီးယံာ်ဘၣ်တဝဲ အဝဲတီၢ်လီၤဝဲဒီးအဝဲမံတဖျဲဝဲနၢ်ကုလၢတလီၤတဝဲဒီး လီၤဂာ်တၢ်အဲၣ်ထီၣ်တုၤလၢသးလၢ်ပူၤလံနီၤ, တၢ်အဲၣ်ထီၣ်တုၤလၢသးလၢ်ပူၤလီၤဒီး တဖျဲဝဲနၤ အဝဲကိးဝဲအဝၤလီၤတဝဲ တၢ်ခီၣ်လီၢ်န့ၣ်သီလီၤ, ပှၤဖုပှၢ် နက့ၤထီၣ်ကွၢ်တဘျီဖိတဝဲ, အလၤကၠီဒီးဝဲနၢ်မူနီၢ်နီၢ်, အလၤနၤနတဂၤအံၤဒီး မ့ၢ်မတၤလဲၣ် ဟဲထီၣ်ဟံၣ်ပူၤမုၢ်နၤတၢ်ခံး, တၢ်ဆၢကတီၢ်ဝဲပှၤမံပှၤဂဲၤလၢာ်လံ ပှၤလ့ၣ်လူၤလ့ၣ်ထီၣ်တအိၣ်နီတဂၤဘၣ်တဝဲ, နဒိးဝဲနၢ်န့ၣ် ပှၤဖျဲဝဲလီၤနၤ အဝဲဒိးဝဲနၢ်မူမူနီၢ်နီၢ်န့ၣ်နၤ ပှၤနၢ်ဟူဝဲတဝဲ, ပှၤတဘျီန့ၣ်နၤ အဝဲဒွဲၣ်က့ၤထီၣ်က့ၤဝဲမ့ၣ်အူဖးဆါမတၤဝံၤလီၤန့ၣ်တဝဲ, အဝဲအိးထီၣ်ဝဲတကါန့ၣ်နီၤ ဒၢးပူၤတကါန့ၣ်ကြဲးနၤ, ကွၢ်ဝဲန့ၣ် နထံၣ်ဝဲမတၤလဲၣ် တဲတဘၣ်ဝဲတဝဲ, မ့ၢ်ဖံသးပှၢ် မ့ၢ်ဖုသးပှၢ် မ့ၢ်ပှၤသူၣ်စၢ်သးဘီၣ်ဒုး တဲတဘၣ်ဝဲတဝဲ, အတၢ်ဃိဝဲဒၣ်မံၤတပၢၤန့ၣ် နသီၣ်မးကျူကျူကျါကျါကျူကျူကျါကျါနၤ, ပှၤတဘျီန့ၣ်နၤ ပှၤမ့ၢ်ပျံၤတၢ်မ့ၢ်ဖုးတၢ်ဒုးတဲတဘၣ်ဘၣ်, ကိးဃါကၠိဝဲဒ်န့ၣ်လီၤတဝဲ ဟ့, အမုၢ်ဂၤလီၤ ဒီးမုၢ်နၤတၢ်ခံးနၤ ဟဲဟူအီၣ်တၢ်လၢဟံၣ်ပူၤနၤ, တၢ်ကွၢ်ထီၣ်ဝဲမဲာ်ဒ်န့ၣ် နပှၤကဲထီၣ်လၢဖံသးပှၢ်တဝဲ, ဖံလံၤ, လီၤဘဲအီၣ်မ့ၤဒိၣ်မးအံၤ နဖံလံၤ, ကလဲၤလီၤလၢတဝီပူၤဒီးဖံလံၤတကဲဒီးယံာ်လၢၤဘၣ်, မၤလၢနဟံၣ်ဒီးန့ၢ်လၢတဝီကတီၢ်ထံးစံးအမိၢ်နၤ ပှၤဖံလီၤဘဲဒိၣ်မးတဝဲ ဝ့ၢ်ဒီးပှၤတဂၤတုၤလၢထံၣ်ထီၣ်ဝဲဒ်န့ၣ် အ့ဟ့ဒီးတဲပရဲၣ်မုာ်နၤ ကိးပသူထီၣ်လၢကလုၢ်ဖးဒိၣ်တဝဲ, ဝ့ၢ်အမါန့ၣ်နၤ သုးဘူးထီၣ်ခိၣ်အီၤနၤ ကၠီမတၤလဲၣ်နၤ, ပှၤတဲတၢ်ဘုးတံၢ်ဘုးတၢ်လီၤဝါလၢပျီတဝဲ, ဖံသးပှၢ်တဂၤန့ၣ် နၤကၠီထီၣ်ဒီးပှၤတပၢၤလၢတဝဲ ညိလီၤဖဲဟံၣ်ခီၣ်ထံးတဝဲ, က့ၤထီၣ်စံၣ်ဝဲလၢပှၢ်ကတီၢ်ထံးန့ၣ် လီၤမၢ်လီၤနၤ ပှၤတဘျီန့ၣ်နၤ ထွံၣ်မီၤထီၣ်ဖုထွံၣ်အိၣ်ယိာ်လီၤလံနၤ ပှၢ်တဘျီန့ၣ်နၤ မ့ၢ်ဘၣ်တဲနီၤ ကၠီဖးလၢာ်သူန့ၣ်နၤ နီၢ်သးလီၤဖးလၢာ်သူတဝဲ, အ့ဟ့နၤ လီၤဂာ်ဒ်သိးတၢ်တက့ၤတဝီဝဲနုာ်လီၤတဝီမံၤမံၤလဲၣ်, အဝဲဒိးဝဲနၢ်ယၢ်ခီ ယၢ်ခီယၢ်ခီနၤ, ပှၢ်တဖျဲလီၤနၤ တဝီသူၣ်ကံၢ်သးပှၢ်ဝဲဒူတဝီန့ၣ် ပၢၤလီၤယံာ်လီၤ ဒီးလီၤဖိဒိၣ် ကိးပသူကိးပတီၤနၤ မုၢ်နၤတၢ်ခံးနၤ, အတဲတဘၣ်လီၤဝဲ တဝီသးပှၢ်ဧၢနၤ ပိာ်ဟုတံၢ်လိာ်သးဒီမါဝၤက့ၤဒီးအဖိဟီၣ်ဝဲတဝဲ, ဒီးမတၤလဲၣ်တဲထီၣ်သးလဲၣ် တဲပျးဝဲဖါတံၢ်ဘျးဖိနၤ, အပှၤဖါတံၢ်ဧၢ တဲဝဲဒၣ်သးပျံၤဖုးတၢ်ဒိၣ်မး, ဒီးနပျံၤတၢ်နဖုးတၢ်ဒီးနထံၣ်မတၤလဲၣ်, တဲပျးဝဲနီၤ ထံၣ်ဝဲဒၣ်ဖံသးပှၢ်တဂၤ ဟဲထီၣ်အီၣ်တၢ်လၢဟံၣ်ပူၤတဝဲ, ဘုးလီၤဝဲတပၢၤတၢ်စံၣ်ကၠီၤဝဲတပၢၤန့ၣ်နၤ, ကဲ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  ပှၤဒူဖိတဝီသ့လဲၤကွၢ်ကွၢ်လၢဖးကပူၤဒ်နီၤ မ့ၢ်မ့ၤဆွံၣ်မတၤလီၤဆံၣ်ဒီးတပၢၤလီၤတဲာ်နီၤယဲနၤ တဝီသးပှၢ်ဝဲဒူဖိတဝီဖိန့ၣ်နီၤ ခဲန့ၣ်နၤ ဒွဲၣ်ထီၣ်ဝဲအိၣ်ဆီကြီနီၤ ဒွဲၣ်အါထီၣ်လီၤလဲၤလံကွၢ်ဝဲန့ၣ်, လဲၤလံကွၢ်ဝဲပှၤတဂၤန့ၣ် ဟံၣ်ပူၤမ့ၢ်ဂ့ၤနီၤ ဃီတ့ၢ်ခိၣ်မ့ၢ်ဂ့ၤန့ၣ် မ့ၤဖှံလီၤလါတဝဲ, ထံၣ်ဝဲတၢ်ခီၣ်လီၢ်တခါနၤ, ပှၤထံၣ်ဝဲတၢ်ခီၣ်လီၢ်တခါလီၤနၤ တဝီသးပှၢ်ဝဲဒူဖိတဝီန့ၣ် တဲထီၣ်ဝဲယဲနၤ, ကဲကဲကဲ ပှၤဝဲဒုးဘၣ်ဒီးစံၣ်တယံၤလၢၤဘၣ်နီၤ ပကလူၤဘၣ်တဘျီဖိတဝဲ, ခဲန့ၣ်ဒီးတဝီသးပှၢ်န့ၣ်နီၤ ဒီးပှၤဒူဖိတဝီန့ၣ် လူၤဝဲဒၣ် ဖံသးပှၢ်ဟဲထီၣ်အီၣ်တၢ်ဖဲပှၤဟံၣ်ပူၤတဂၤန့ၣ်, သနာ်က့မ့မ့ၢ်လၢပှၤဒီမါဝၤခံဂၤဖဲထံၣ်တၢ်ဃီန့ၣ်, ပှၤဒူဖိတဝီအိၣ်ခိးဝဲတဂၤခံဂၤလီၤယဲတဝဲ ပိာ်ထီၣ်ဝဲဒၣ်တၢ်ခီၣ်လီၢ်တဝဲ ပိာ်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 ဒီးတၢ်က့ၤထီၣ်ဝဲဒၣ်လၢထးခီတပၤဃီတဝဲ, လဲၤဃုလီၤနၤ ခီၣ်လီၢ်န့ၣ်လီၤမၢ်လီၤတဝဲ, သနာ်က့တပၢၤလၢနထံၣ်လၢၤဘၣ်, မ့ၤဖှံမတၤနာ်က့သ့ၣ်တထံၣ်လီၤယဲလီၤတဝဲ, ပှၤတဘျီန့ၣ်နၤ ကၠီလၢသူန့ၣ်စံၣ်လီၤဖဲဃီန့ၣ် ကီးရဲ ကီးရဲ ကီးရဲနၤ, ပှၤတဘျီပှၤဒူဖိတဝီန့ၣ် ထံၣ်ထီၣ်န့ၣ်နၤ, တဝီသးပှၢ်တဲဒီးဖိဒိၣ်, ဒီးနထံၣ်ဖံသးပှၢ်တဂၤတက့ၢ်ဒီး ဒီးဖံသးပှၢ် ဒီးဖံသးပှၢ်ထံၣ်နီတဂၤဝဲလၢဖါတံၢ်တဝဲ, အပှၤတမ့ၢ်ဘၣ်အံၤ တၢ်ဖိဒိၣ်မုၣ်တၢ်ဖိဒိၣ်ခွါခံဂၤဒီး, အံၤဖဲအဖိဆံးအိၣ်သီနၤန့ၣ်ယါ, သူၣ်ထီၣ်ဟံၣ်ဒီးဝံၤဖဲ အဝဲတသီခံသီလီၤယဲလီၤ, ထံၣ်ဝဲဒၣ်ဘၣ်ဃးလၢဖံသးပှၢ်ဟဲထီၣ်အီၣ်တၢ်ဟံၣ်ပူၤဒီး, ထံၣ်ဝဲန့ၣ်နီၤ ဖံသးပှၢ်တမ့ၢ်ဖံသးပှၢ်ယိယိနၤဖိဒိၣ်, မ့ၢ်သၣ်လီၤပျံၤလီၤဖုးနၤဧၢ တဲဝဲ. ပှၤကၠီဖးလၢာ်သူန့ၣ် ကနၣ်ယၢ်ခီ ယၢ်ခီယၢ်ခီနၤ, အပှၤနတၢ်အံၤဒုးဘၣ်ကီတၢ်တဂ့ၤဝါနုာ်လီၤတဝီပှၤဒီးတဲတဘၣ်ဘၣ်တဝီသးပှၢ် နဒိးကွၢ်နၢ်ကယီကယီကယီန့ၣ်နၤ ထွံၣ်အူယူၤ နနၢ်ဟူလီၤမ့ၢ်ယၤန့ၣ်, ထွံၣ်အူယူၤနၤတဲဝဲ, အပှၤထွံၣ်အူယူၤနၤဖိဒိၣ်တဲဝဲ, မုၢ်နၤဂီၤထွံၣ်မ့ၢ်အူယူၤ, ဒ်သိးကလုၢ်မၤသးကထုးထုးကယီကယီန့ၣ် တၢ်တဂ့ၤတဝီဝါနုာ်လီၤကျီတဝီပူၤလံဒီးတဲတဘၣ်ဘၣ်တဝီသးပှၢ်တဲဝဲ, အပှၤတဝီသးပှၢ်ကနၣ်လၢယၢ်ခီ ယၢ်ခီယၢ်ခီနၤ, အပူၤကွံာ်လၢညါဒီး တၢ်ထံၣ်တၢ်တကးလီၤတူၢ်လီၤဆီဒီဘျီဒီး ဖိဒိၣ်တဘျီညါကဲထီၣ်သးဒ်လဲၣ်ထံၣ်ယၤတဘၣ်လဲၣ်နၤ, အလၤကိးကွၢ်ကွၢ်နီၢ်တသီခံသီဖါတံၢ် မ့ၢ်လီၤတူၢ်လီၤဆီဒုးမၤသးဒုး ပကဘၣ်အိၣ်ခိးဒူဃီတဝီဃီလီၤ, တၢ်တဂ့ၤဝါဝါနုာ်လီၤဒုးလီၤတံၢ်လံဘၣ်ဒီး တဝီသးပှၢ်ဒီးပှၤမၤသးနၤအီၣ်ကဲကဲ တနၤအီၣ်ကဲကဲနီၤ ပှၤမၤသးဒ်သိးတတဲတၢ်ဒီးအဝဲကၠီဖးလၢာ်သူတဒိၣ်ဘၣ်တဲဝဲ, အၢယၤအၢယၤ မ့မ့ၢ်ဒ်ဒီး ပကတိၤက့ၤလိာ်သးခဲမုၢ်ဆ့ၣ်ဒီး ဖိဒိၣ်ဖါတံၢ်က့ၤကၠိလၢပှၤတဂၤဟံၣ်တဘျးအိၣ်တဲဝဲ, ကၠီဖးလၢာ်သူန့ၣ်နီၤ မၤတဘၣ်လီၤယဲၢ်ဝဲက့ၤဝဲကစၢ်ဟံၣ်န့ၣ်နၤ, ခဲနံၣ်တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်နီၤ ထိလီၤခိၣ်လီၤဟးက့ၤဝဲဖဲပှၤတဂၤဟံၣ်တဲဝဲ, သံကွၢ်သံဒိးထီၣ်ဝဲနီၤ ပှၤတဂၤဒီးမံဝဲဟံၣ်တဘူၣ်လီၤဘၣ်ဒီး ဒီးမိၢ်ဝၤခံဂၤန့ၣ်, လဲၤတၢ်တနၤန့ၣ် လဲၤမံက့ၤဝဲလၢတဝီသးပှၢ်ဟံၣ်န့ၣ်တဲဝဲ လဲၤမံက့ၤဝဲလၢတဝီသးပှၢ်ဟံၣ်လီၤနၤ ပှၤမ့ၢ်ဘၣ်တဲနီၤ ကၠီဖးလၢာ်သူန့ၣ်နီၤ, ဆိကမိၣ်တဲဝဲ, အဝဲဒုးဒ်သိးသးတၢ်သ့တၢ်ဘၣ်, ဒ်သိးပကတဲမးနီၤ သးတၢ်လၢ်အိၣ်ဒီးသးဒုးသးကဘၣ်မၤစၢၤပှၤဒူဖိတဝီဖိလီၤ, အဝဲဒုးခဲကီးပှၤကဆိကမိၣ်ကမၣ်ယၤမံၤမံၤဒီး အကစၢ်န့ၣ်တၢ်န့ၣ်လဲၤအိၣ်တကိးဝဲတဝီသးပှၢ်တဲဝဲ လဲၤအိၣ်တကိးဝဲတဝီသးပှၢ် တဲဝဲကဲတဝီသးပှၢ်အဝဲအံၤ, နမ့ၢ်မၤပိာ်ပိာ်ဒံးဒုး ပှၤဒူဖိတဝီဒုးကပျံၤတၢ်လီၤ, မ့ၢ်ထံၣ်တၢ်ဒုး ပှၤဒူဖိတဝီနာ်က့သ့ၣ်ဘၣ်နီၢ်နီၢ်လၢ သွံၣ်ကၢ်ထံကၢ်နီၤ ကလၤကၢ်သ့ၣ်တဖၣ်န့ၣ် ကကဲထီၣ်တၢ်သံတၢ်ပှၢ်သံ, အဝဲအံၤ သနာ်က့နီၤ, သးကဒွးကွၢ်တဘျးဖိ, မ့ၢ်အိၣ်ဖဲလဲၣ်အိၣ်ဖဲလီၤ မနၤကဘၣ်ဃးဒ်သိးတၢ်မုၣ်ပှၢ် တၢ်ဖုပှၢ်ခံဂၤထံၣ်ဝဲန့ၣ် ခဲနံၣ်ဘျီန့ၣ်နၤ တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤတဲထီၣ်ဝဲ အပှၤလီၤပျံၤရၤမးဒိၣ်ဖုတဲဝဲ, လီၤပျံၤလီၤပျံၤတၢ်ဝဲသးကဒွးကွၢ်တဘျးဖိ, ကဲတဝီသးပှၢ် မ့မ့ၢ်ဒ်န့ၣ် အဝဲန့ၣ်ဟံးထံနီၣ်တဘျၢၣ်တဲဝဲ, တဝီသးပှၢ်န့ၣ်ဘျၢၣ်ဝဲထံတဘျၢၣ်ဃဲတဲဝဲ, ခဲနံၣ်နၤ ဟ့ၣ်လီၤဝဲကၠီဖးလၢာ်သူန့ၣ်မးနီၤ, ဖးလၢာ်သူန့ၣ် ကွၢ်လီၤဖဲထံကွၢ်ပူၤန့ၣ်နီၤ ခွံခွါဝဲယၢ်ခီ ယၢ်ခီယၢ်ခီနၤ, ရိးထီၣ်ဝဲတၢ်အူတၢ်ပီတဖျၢၣ်ဖိဒီးယ့ၣ်တဲဝဲ တဘျီန့ၣ်ကွၢ်လီၤဝဲန့ၣ် ဝ့ၢ်မဲာ်သၣ်ချံကျိထီၣ်မးယ့ၣ်လီၤ, အါ ပှၤတဝီသးပှၢ်ဧၢ, နတၢ်အံၤဒုး ယိယိမးတကးဘၣ် လၢတဝီကတီၢ်ထံး မဲာ်တလဲး ကရၢကစၢ်တဂၤန့ၣ်သံလံ, အဝဲန့ၣ်လဲၤကွၢ်ကွၢ် လီၤပျံၤလီၤဖုးရၤမးတဲဝဲ, သးဒွးဒွးဒုးအစၢဖျါဒ်အံၤ, တနၤညါဒုးဘၣ်ဒီးကနုာ်လီၤတဝီပူၤဒံး ပှၤတဂၤန့ၣ်တဝီသးပှၢ်တဲဝဲ ဝ့ၢ်တဘျီန့ၣ်နၤ တဝီသးပှၢ်ကနၣ်ယၢ်ခီယၢ်ခီနၤ, ပှၢ်ဒီးပှၤတဂၤအံၤဒီး တၢ်လဲၤထီၣ်လၢတဝီဃၢၤနီတဘျီဒီး သ့ၣ်ညါလၢမဲာ်တလဲးကရၢအိၣ်ဖဲန့ၣ်တယၤတဘၣ်လဲၣ်နၤ, ကဲကဲကဲ ကလီၤတံၢ်အဖိဒိၣ်နၢ်န့ၣ် အပှၤလီၤတံၢ်ဖါတံၢ်တဲဝဲ, မ့ၢ်လီၤတံၢ်ဒီးပကလဲၤထီၣ်ကွၢ်ကွၢ်တဘျီတဲဝဲ, ပှၤတ့အီၤသးဘၣ်နၢ်ဘၣ်နၢ်နီၤ ကၠီဖးလၢာ်န့ၣ် တဝီသးပှၢ်ပှၤဒူတဝီဒီဒူၣ်ညါနၤ ကိးထီၣ်သးလီၤလဲၤထီၣ်ဝဲဒၣ်ဖဲပကတဲမးနီၤ ဖါတံၢ်ဂၤန့ၣ် ကွၢ်ဝဲမဲာ်တလဲးကရၢတဲဝဲ, ဖါတံၢ်ဂၤကၠီပှၤထီၣ်ယ့ၣ်လီၤနီၤ, ဘုၣ်ဝဲဒီးမဲာ်တလဲးကရၢတဲဝဲ, လဲၤထီၣ် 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 ပှၤတဘိဒ်အံၤနီၤ, တၢ်သွံၣ်လီၤကၠီတဲဝဲ တၢ်သွံၣ်လီၤကၠီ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 တဲဝဲ, ကွၢ်ဃီၤဝဲဒၣ်လၢမဲာ်တလဲးကရၢပူၤန့ၣ် မဲာ်တလဲးပျံၤတၢ်ဖုးတၢ်နီၤ, မုၢ်ထီၣ်ဒုးဖးထီလံ ပှၤတပျၢ်လီၤမဲာ်တလဲးဒံးဘၣ်, မဲာ်တလဲးလီၤဃံၢ်သံဖဲဒုတဲဝဲ, လၢဟံၣ်ပူၤန့ၣ်နီၤ တၢ်သွံၣ်လီၤကၠီတဲဝဲ, အပှၤတဝီသးပှၢ်ကနၣ်ဝဲပှၤတဂၤဒွးတၢ်ဒုးဘၣ်ဒီး ဘၣ်ညီခိၣ်ထံဧါဒီးကတဲတဘၣ်ဘၣ်နၤ, ကဲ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  ဖိသ့ၣ်လံၤသ့ၣ်မၤချံနီၣ်ချီၣ်စဲးဖိ, ကဲဖိဒိၣ် ပှၤတဝီသးပှၢ်ကနၣ်ထံဝဲဒၣ်လံနၤဧၢ, နဲမၤသးနတၢ်သံတၢ်ဘၣ်အိၣ်တစဲးဖိနၤ ဖါတံၢ်ကွၢ်နၤဒုးဘၣ်ဒီးဒုးမူနီၣ်လီၤ ကဲနလဲၤကွၢ်တၢ်မဲာ်ညါဒ်တဲဝဲ, ပှၤကၠီဖးလၢာ်န့ၣ်နီၤ ဒ်သိးတဝီသးပှၢ်မၢလီၤအသိးဒုးဖျိလီၤတဲဝဲ ဖျီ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 နၤ ပှၤလဲၤထီၣ်တုၤဝဲဒၣ်ဖဲ ပှၤတဂၤဟံၣ်ပူၤန့ၣ် အုၣ်ဒီးပှၤတဂၤန့ၣ် လီၤဂာ်တၢ်အ့ၣ်ကိာ်ဘိတဲဝဲ, တၢ်အ့ၣ်ဝဲကိာ်ဘိန့ၣ်နၤဧၢ, ပှၤလီၤပှီၤသွံၣ်လီၤပှီၤယူၤနၤ, သွံၣ်တလၢ်ဖဲသၣ်လၣ်ပူၤန့ၣ်နၤ ကွၢ်လီၤဝဲဒၣ်လၢဟံၣ်ဖဲလၢ်န့ၣ် သွံၣ်လဲၤလဲၤတဲဝဲ, ပှၤဒူဖိတဝီဖိနီၤ ကွၢ်ထံကွၢ်ဆးဝဲမဲာ်တလဲးဒုးန့ၣ် အုၣ် မဲာ်တလဲးဒုးကိာ်ဘိဒီးတၢ်အ့ၣ်ဒီးက့ၤ, ကွၢ်က့ၤလၢဟၢဖၢပူၤန့ၣ် တၢ်သူၣ်တၢ်ပှ့ၤဘၣ်ဃးလၢ မဲာ်တလဲးသူၣ်ပှ့ၤမတၤလီၤမၢ်လီၤပျီၢ်တဲဝဲ ပှၤအဝဲဒုးမၤတဘၣ်ဘၣ်တဝီသးပှၢ်, အဝဲဒုးပကဘၣ်အိၣ်ခိးလီၤဒီး ဒ်သိးသးကဲဝဲန့ၣ် ပှၤဒူဖိတဝီဖိတဂၤအသိးဒုး တၢ်ကဲထီၣ်သးဒ်ကဘၣ်မၤလီၤ. အဝဲအံၤနီၤ တၢ်တနၤညါအံၤ ပကကိးကွၢ်အီၤဒ်နီၤ, သနာ်က့န့ၣ် ပကဟံးန့ၢ်ပှၤကၠိၣ်တကုာ်အံၤ, ပကဟံးန့ၢ်ပှၤကၠိၣ်တကုာ်အံၤ သနာ်က့န့ၣ် ပကဒွဲၣ်ကပီၤထီၣ်မ့ၣ်အူမ့ၢ်ဒိၣ်တစဲးဖိ, ပှၤကၠိၣ်တကုာ်အံၤ တဘၣ်ခူၣ်လီၤဒံးတဂ့ၤမးနီၤ, နမ့ၢ်ခူၣ်လီၤဒုးနကိးတန့ၢ်ဘၣ်, သနာ်က့ပှၤကၠိၣ်တကုာ်မ့ၢ်အိၣ်နကိးန့ၣ်လီၤ. ဒီးမဲာ်တလဲးတဒုန့ၣ် အိၣ်ပာ်စၢၤဒၣ်ဝဲဖဲန့ၣ်, အဝဲဘၣ်ဃးလၢမဲာ်တလဲးအိၣ်လၢကရၢပူၤအိၣ်တ့ၢ်သ့ၣ်တဖၣ်န့ၣ် က့ၤပျၢ်လီၤက့ၤလၢတဝီပူၤန့ၣ်, အဝဲတနၤညါန့ၣ် ကထံၣ်မိၢ်လံၤမိၢ်ပှၢ်လီၤတဝီသးပှၢ် အပှၤကလီၤတံၢ်ယၤဖိဒိၣ်, အလီၤတံၢ်လီၤလီၤတံၢ်လီၤ, နၤအီၤယၤ သးကမၤန့ၢ်နၤတုၤလၢအဂ့ၤကတၢၢ်လီၤတဝီသးပှၢ်တဲဝဲ, အၢယၤအၢယၤ မ့မ့ၢ်ဒ်န့ၣ်ဒီး, ကဲ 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 ဒိၣ်ဖိ နက့ၤတွံၢ်လီၤက့ၤ မ့ၢ်တလဲၤလၢအကရၢပူၤတနီၤနီၤ, ကဲ ကဲ မ့ၢ်ကံၣ်ဒီးအိၣ်ခိးဆိပှၤသံခဲနီၤနီၤနီၤ ပက့ၤလီၤဆိလၢတဝီပူၤဒံးတဝဲ, ကဲ ဖိဒိၣ်မ့မ့ၢ်ဒ်န့ၣ် ကလိၣ်နၤန့ၣ်နၤ, တၢ်တလိၣ်နီတမံၤဘၣ်, အဝဲလၢသးဟံၣ်န့ၣ်နီၤ အဝဲသးထၢၣ်ပူၤန့ၣ် တၢ်ဖိတၢ်လံၤအိၣ်လၢာ်လံတဝဲ, ခဲန့ၣ် တဝီသးပှၢ်ဒီးပှၤဒူဖိတဝီတဂၤခံဂၤနီၤ, ဒီးကၠီဖါလၢာ်န့ၣ်ဝဲ ထိးလီၤခိၣ်ဟးက့ၤလၢတဝီပူၤလီၤ. ခဲန့ၣ် ကၠီဖါလၢာ်တက့ၤလၢအဟံၣ်န့ၣ်နီၤ, အဝဲတၢ်ဘိၣ်ထၢၣ်ဖျၢၣ်န့ၣ် ကၢဝဲလၢထဲကူပူၤန့ၣ်တဝဲ, ဃ့ၢ်လီၤလီၤဝံၤထီၣ်ဝဲဒီးထၢၣ်ဖျၢၣ်တဝဲ ထၢၣ်ဖျၢၣ်န့ၣ်လီၤဂာ်ဒီးသီခါထၢၣ်တဝဲ ဝံၤလီၤတဲထီၣ်ကဲတဝီသးပှၢ် သးဝဲဒုးတလိၣ်တၢ်နီတမံၤဘၣ်တဝဲ, သးလိၣ်တၢ်တၢ်ခဲလီၤတဝဲ, ယၤ မ့မ့ၢ်ဒ်ဒီး ပကလဲၤထီၣ်ဖီတံၤအီၣ်လိာ်လၢန့ၣ်ယၤ, ဆိကမိၣ်ဒ်န့ၣ်နၤ တဝီသးပှၢ်တဝဲ, ကိးထီၣ်လိာ်သးလီၤလဲၤထီၣ်လီၤနီၤ, ခဲန့ၣ်လဲၤထီၣ်တုၤဝဲဒၣ်ဖဲပှၤတဂၤဘျီန့ၣ်နၤ သဲဃၢၤကၠီဝဲဘိၣ်ဘံဝဲကိးဘိမိၢ်နီၢ်နီၢ်တဝဲ, ဒီးမ့ၢ်တလဲၤသံတဒုနာ်က့သ့ၣ်န့ၣ်နီၤ ဘိၣ်ဘံဝဲမူနီၢ်နီၢ်န့ၣ်နီၤ ပာ်တကြဲးဝဲ, ပာ်ဘူးဝဲလီၤ, ပာ်ဘူးဝဲလီၤန့ၣ်နီၤ ပှၤတဘျီန့ၣ်နၤ ကၠီဖါလၢာ်နီၤ ထုးထီၣ်ဝဲဒီးတၢ်ကံးညာ်ဝါပၢတက့တဝဲ, တၢ်ကံးညာ်တက့န့ၣ်နီၤ အိၣ်ကနဲမတၤဒုဂီၤမတၤဒုဂီၤလဲၣ် တဲတဘၣ်တဝဲ, မ့ၢ်အံၤကွဲးယၤနီၤ မ့ၢ်လံာ်မ့ၢ်ဖျၢၣ်ဒုတဲတဘၣ်ဘၣ်, ကးဘၢလီၤဝဲဒၣ်မဲာ်တလဲၤတဝၤသံန့ၣ်တဝဲ, ကးဘၢလီၤဝဲလီၤန့ၣ်နီၤ ဒွဲၣ်ထီၣ်ဒီးပနဲမိၢ်မိၢ်နီၢ်နီၢ်တဝဲ, ရိးထီၣ်ဝဲတၢ်အူတၢ်ပီတဖျၢၣ်ပူၤလီၤနၤ, ပှၤတကၠိဒီးတဲကဲတဝီသးပှၢ်, အဝဲဒီးပကဖီတံၤအီၣ်နီၤ, ပကအိၣ်ဘၣ်ညီမုၢ်ဖဲလီၤ, တၢ်ကံးညာ်တက့န့ၣ် အိးထီၣ်နီတဂၤတဂ့ၤအီၤ, ကလံၤမ့ၢ်ဟဲနာ်က့သ့ၣ်န့ၣ် အိးထီၣ်တဂ့ၤအိၣ်ဒၣ်ဝဲဒ်န့ၣ်, တဲလိာ်သးဘၣ်နၢ်ဘၣ်နၢ်လီၤန့ၣ် နဖီအီၣ်တံၤအီၣ်ခဲန့ၣ်, အီၣ်မ့ၤအီထံမတၤဝံၤလၢာ်, ခဲန့ၣ်နၤ အိၣ်ခိးလီၤတဝဲ အိၣ်ခိး အိၣ်ခိး အိၣ်ခိးနၤ အိၣ်ခိးတဖျၢၣ်ဖိနၤ တမီၢ်လီၤယံၤဘၣ်နီၤ မုၢ်ဘၣ်လီၤယံၤလီၤတဝဲ, ကနၣ်လၢမုၢ်ဘၣ်လီၤကယီ ကယီကယီလီၤနၤ ပှၤကလံၤန့ၣ် အူထီၣ်ဝဲကဖီ ကဖီဖီတဝဲ ကလံၤအူထီၣ်ကဖီဖီနၤ ကလၢာ်ထံထံချံထံထံတဝဲ, ပှၤတဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ်နၤ ခိၣ်ကဖီနၢ်ကဖီတဝဲ, ကၠူကံၣ်ထီၣ်တဖျၢၣ်ဖျၢၣ်ဖးဒိၣ်န့ၣ်နၤ, အလၤဖိဒိၣ်ကလံၤခါထံၣ်ယၤတဘၣ်လဲၤလီၤတူၢ်လီၤဆီရၤလဲၣ် ဟဲမၤနၢဆံထံထံနၢဃာ်ထံထံနၤ, ဟဲမၤကလၢာ်ထံထံကိၢ်ထံထံထံၣ်ယၤတဘၣ်လဲၣ်နၤ, တၢ်ဝဲအံၤဒုးနခိးကွၢ်ခဲမနၤကပျံၤတၢ်နီတဂၤတဂ့ၤနီၤ, အဝဲသးမ့ၢ်တဲသုန့ၣ် ပျံၤတၢ်တဂ့ၤ ပျံၤတၢ်နီတဂၤတဂ့ၤ, ကွၢ်ဟီၣ်တဘၣ်နီတမံၤဘၣ်, တၢ်အၢမ့ၢ်အိၣ်န့ၣ်တၢ်ဂ့ၤအိၣ်လီၤတဝီသးပှၢ်တဝဲ အိၣ်ခိး အိၣ်ခိးဒီး ကၠီဖါလၢာ်သူန့ၣ်န့ၣ် စံၣ်လီၤဝဲလၢကီၤလၤဒ့န့ၣ်ဝဲ, ကွၢ်ထီၣ်ဝဲမုၢ်တလီၤနုာ်လံ, ထိၣ်ဘျ့ၣ်ဘျီၣ်ဝဲဒုးယူၤလီၤမၢ်တလၢာ်န့ၣ်ဘၣ်တဝဲ, ထိၣ်ဘျ့ၣ်ဘျီၣ်ဝဲသ့ၣ်တဖၣ်ယူၤလီၤမၢ်မ့ၢ်လၢာ်ဒုး ဘၣ်သ့ၣ်ယၤမုၢ်လီၤနုာ်မုၢ်နီၢ်လီၤမးနီၤ, အိၣ်ခိးဝဲဖးယံာ်ညါနီၤ တဖျၢၣ်ညါဘျီဒီး မုၢ်လီၤနုာ်ဒီးယံလီၤ ထိၣ်ဘျ့ၣ်ဘျီၣ်လီၤမၢ်လၢာ်လံဝဲ, ကဲတဝီသးပှၢ်အဝဲဒုးစးထီၣ်န့ၢ်လံတဝဲ ပှၤတဘျီန့ၣ်နၤ ကၠီဖါလၢာ်န့ၣ် ကၢတံၢ်ဝဲဒၣ်တၢ်ကံးညာ်ဝါဝါဘ့ၣ်တဝဲ, ဒီးအဝဲဒၣ်လုၢ်ဝါဝါတဘိဒီး ထုးထီၣ်ဝဲကၢတံၢ်ဝဲတၢ်ဝံၤလီၤနၤ, ကဲတဝီသးပှၢ်အိၣ်လၢသးလီၢ်ခံနီၤ ပျံၤတၢ်နီတဂၤတဂ့ၤတဝဲ, ပှၤကၠီဖါလၢာ်သူန့ၣ်တဘျီန့ၣ်နၤ, ကနၣ်ဝဲကဲအိၣ်ဘီၣ်တကလးနီၤ ကွၢ်မ့ၢ်ဘူၣ်ဒီးကွၢ် ကွၢ်မ့ၢ်တဘူၣ်ကွၢ်တဂ့ၤအီၤ သနာ်က့တမ့ၢ်သးမၢန့ၢ်ဆူၣ်ဒုဘၣ်နီၤ, ကၠီဖါလၢာ်သူန့ၣ်ရိးထီၣ်တဝဲ, ရိး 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 ပှၤတဖျၢၣ်ဖိနၤ ဝ့ၢ်, လူၢ်မုၢ်ထီၣ်တခီန့ၣ်နီၤ ကျဲဒုကျဲတအိၣ်ဘၣ်နၤ, ဟဲလီၤကီးပသူန့ၣ်လီၤဂာ်လၢဖံသးပှၢ်ကလုၢ်တဝဲ, နကိးယၤကိၢ်ကိၢ်ဂီၤဂီၤတဘၢဘၢ မ့ၢ်ဘၣ်ယုၢ်မနုၤလဲၣ်နၤ တဲပျးကွၢ်ယၤတဘျီဖိ မ့ၢ်နတၢ်သ့တၢ်ဘၣ်နီၤ နတၢ်စိတၢ်ကမီၤနီၤ နတၢ်ဂ့ၤတၢ်ဝါကအိၣ်ညီတဘၢဘၢညါမ့ၢ်ဝဲလဲၣ်နၤ, ဝ့ၢ်တဝီသးပှၢ်တပှၤဒူဖိတဝီန့ၣ် ဒီးကလံၤအူထီၣ်ပယၤကဖီကဖီကဖီနၤ, ဒီးပနဲန့ၣ်နၤ ပှၤတလီၤပ့ၤနီၤယံာ်ဘၣ်တဝဲ, ပှၤကးဘၢဝဲဒၣ်ဖဲ ပှၤသံနီၤ အဝဲဒၣ်တၢ်ကံးညာ်ဘ့ၣ်နၤ ဟိးဘၣ်ဖူခါ ဖူဖါနၤ, ဖံသးပှၢ်န့ၣ်နၤ ကလုၢ်သီၣ်ဟဲဘူးထီၣ် ဘူးထီၣ် ဘူးထီၣ်နၤ, ကၠီဖါလၢာ်သူန့ၣ်နီၤ ရိးလီၤ တဘံၣ်လီၤမဲာ်ရိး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 , တဖျၢၣ်ဖိနၤ ဖံသးပှၢ်န့ၣ်နီၤ အကလုၢ်သီၣ်လီၤမိၢ်ပှၢ်တထံၣ်ဘၣ်တဝဲ, တဘျီန့ၣ်န့ၣ်နၤ ဖဲလဲၣ်ဖဲလီၤတဲတဘၣ်ဘၣ်တဝဲ, ညၣ်အိၣ်လီၤမးဖဲ မဲာ်တလဲၤဒီးပှၤသံခံဂၤ အကတီၢ်ထံးတဝဲ, ဖဲသးလၢ်ပူၤန့ၣ်နၤ သီၣ်မးဖြါ တဝီသးပှၢ်ဒီးပှၤဒူဖိတဝီကွၢ်လံနၤ ဖုးမးဆၢဖုးတဝဲ, ဒိၣ်ဖုခံဂၤသၢဂၤန့ၣ် ကစံးလီၤနၤဧၢ, ကၠီဖါလၢာ်သူန့ၣ် တဲဝဲစံၣ်ဒုနီၤ, စံၣ်ဒုတၢ်ကဝၢ်သုလီၤ အိၣ်ခိးတဝဲ, အိၣ်ဃဲအိၣ်ဃဲအိၣ်ဃဲ, ပှၤကွၢ်တဘူၣ်နီတဂၤဘၣ်နီၤ ဘံၣ်လီၤမဲာ်အိၣ်ဝဲဒ်န့ၣ်တဂၤတဂၤနီၤ, ပှၤတဘျီန့ၣ်ဖံသးပှၢ်န့ၣ်ဒီး အဝဲ ဒ်သိးခီၣ်လွံၢ်ခီန့ၣ် အဝဲအိၣ်သး အဝဲဆ့ၣ်နီၤသးခီၣ်လွံၢ်ခီန့ၣ်တဝဲ ဟဲ နကိးယၤဘၣ်မတၤလဲၣ် တဲပျးဝဲယၤဒ် ကွၢ်ဒီးနညၣ်ဘီဘီဖိလီၤဒီး မ့ၢ်နကိးကွၢ်ယၤကိၢ်ကိၢ်ဂီၤဂီၤ နတၢ်သ့တၢ်ဘၣ်ကအိၣ်ထဲလဲၣ် တဲပျးဝဲယၤတဘျီဖိနၤ, တၢ်ဂ့ၢ်တၢ်ကျိၤဒုးဒ်လဲၣ်လီၤ ဖံဖးဒိၣ် တဲဝဲဒၣ် သနာ်သးပာ်ဒိၣ်ပာ်ကဲနၤလီၤ, သးပာ်ဒိၣ်ပာ်ထီနၤလီၤနီၤ, နတၢ်သ့တၢ်ဘၣ်လၢအိၣ်နၤသ့ၣ်တဖၣ်အံၤနီၤ နသူအီၤအံၤ နကွၢ်ဒံး တၢ်ဖိတၢ်လံၤဒီးသံ ပှၤကညီဒီးကဘၣ်သံ, လၢတဝီပူၤဒီးနီၤ ပှၤမံပှၤဂဲၤ ပှၤဒံၣ်စ့ဘိစ့ နတအါတိၤတအါနးပှၤကညီနီၤ နလဲၤထီၣ်အီၣ်လၢပှၤဟံၣ်ပူၤန့ၣ် အဝဲအံၤတမ့ၢ်ကျဲဂ့ၤကျဲဝါဘၣ်နီၤ မ့ၢ်ဝဲကျဲလၢအအၢသီဒီးကဲထီၣ်နၤတၢ်ဒဲးဒိၣ်တၢ်ဒဲးဘးရၤမးနီၤ. ပှၤဝဲကနၣ်ထံတၢ်နၤ ပှၤတနီၤမး ခိၣ်ဖုရူနၢ်ဖးရၣ်နၤ ကိာ်ပူၤနတၢ်သူၣ်တၢ်သံလဲၤလဲၤနၤ အိၣ်ဒီးဝဲ မဲာ်သၣ်ချံအိၣ်မးဂီၤအိၣ်နီၤ. နဘၣ်သိၣ်ယၤနီတစဲးတဂ့ၤနီၤ နအဲၣ်ဒိးစးပၠးတၢ်သ့တၢ်ဘၣ်ဒီးယၤဒုးမ့ၢ်ဝဲလဲၣ်နၤ. သးဒုးသးအဲၣ်ဒိးစးပၠးတၢ်သ့တၢ်ဘၣ်နၤတမံၤဒီးယ့ၢ်ဝဲဖံ သးဘၣ်ဒိဘၣ်ကဲနၤလီၤ. သနာ်က့ဒီးသးအဲၣ်ဒိးတဲနၤဒ်အံၤနီၤ သးညၣ်ဘီၣ်နၤနာ်က့သ့ၣ်န့ၣ် သးဝဲဒုးတမ့ၢ်လၢတၢ်လီၤအီၣ်သးတမံၤယဲဘၣ်နီၤ တစဲးတမှဲၤနအိၣ်ဒီးက့ၤ သးအဲၣ်ဒိးတဲနၤနီၤ က့ၤက့ၤလၢနကၢ်လီၢ်ကၢ်ကျဲနီၤ တဘၣ်သူအီၤတၢ်ဒ်တဂ့ၤ. သနာ်က့န့ၣ် တၢ်ဝဲတမ့ၢ်တၢ်တဂ့ၤတဝါဘၣ်ဖံတဲဝဲ. အလၤဖိသၣ်ဝဲဒုး လိၤလၢယလံၤဒီး ကဲ မ့ၢ်က့ၤဒီးကစးပၠးကွၢ်တၢ်သ့တၢ်ဘၣ်ထံၣ်အါဒီး ဒီးစးပၠးကွၢ်ယၤန့ၣ်ယါဖံတဲဝဲ. ပှၤတဘျီန့ၣ်ဖံသးပှၢ်န့ၣ် ကနီၤနီၤကစုကစုထီၣ်ယလီၤ တဲဝဲ ပှၤဝၤက့ၤလီၤဒ်န့ၣ်နၤ. ဝံၣ်တဝီသးပှၢ်ဒီးပှၤဒူဖိတဝီန့ၣ် ပျံၤတၢ်ဖုးတၢ်ကနီၤနီၤကစုကစုလီၤပျီတဲဝဲ. ပှၤတဂၤဂၤန့ၣ် ဖ့ထၢဝဲဒၣ်ကၠီဖးလၢၢ်သူဆ့ကၤန့ၣ်န့ၣ် ကၠီဖးလၢၢ်သူဘံၣ်လီၤမဲာ်ကွံာ်နီၤ ပှၤတဘျီန့ၣ်နၤ ရိးထီၣ်တၢ်အူတၢ်ပီန့ၣ်တဲဝဲ. ဖံသးပှၢ်နာ်က့သ့ၣ် ကနီၤနီၤကစုကစုနၤဧၢ မဲာ်သၣ်ချံအိၣ်မးလံဟဲတဲဝဲ. ပှၤရိးထီၣ်တၢ်အူတၢ်ပီဒုးတဘံၣ်လီၤမဲာ်ဘၣ်ဖံသးပှၢ်တဲဝဲ. ရိးလီၤ တဲဝဲနၤရိးယၤရိးနၤရိးယၤရိးနၤ ပှၤတဖျါဝဲလီၤနၤဧၢ ဖံသးပှၢ်နၤ ပှၤမၤသးတၢ်သ့တၢ်ဘၣ်ဆူၣ်ထီၣ်ယ့ၢ်တဲဝဲ. ပှၤရိးရိးရိးနၤ ကလံၤန့ၣ်ဟဲလံနၤ ဝံၣ်ဟဲမးဟိ ဟိ ဟိ ကလံၤန့ၣ်ဟဲဝဲတဖျါဖိနီၤ. ပှၤကၠီဖးလၢၢ်သူန့ၣ်နၤ တဖျါဖိတဲထီၣ်ဝဲဒ်လဲၣ်. ကဲပျံၤစၢၤထီၣ်နၤ ပှၤတဘျီန့ၣ် ပှၤထံၣ်တထံၣ်တၢ်မိၢ်လံၤမိၢ်ပှၢ်နီတဂၤဘၣ် ဝံၣ်ဖံသးပှၢ်လီၤဂာ်ဒ်သိးတၢ်ဖီၣ်ဃာ်စုတၢ်စၢၤထီၣ်စုလံတဲဝဲ. ဝံၣ်ဖံသးပှၢ်တုၤလၢတၢ်စၢၤထီၣ်စုလီၤ ကစၢ်ကနၣ်ထံတၢ်တလိၤညါလီၤမးနၤဧၢနၤ ဝံၣ် အဝဲထုးက့ၤအစုနာ်က့သ့ၣ်တန့ၢ်လီၤဘၣ်နၤ တဖျါဖိနၤ ကၠီဖးလၢၢ်သူန့ၣ်တဲထီၣ်ဒီးနၤ ကဲပျံၤစၢၤထီၣ်လီၢ်ခီန့ၣ်တဲဝဲ. ပှၤတဘျီဖံသးပှၢ်န့ၣ် လီၤဂာ်တၢ်တဝံၤအီၤတဲဝဲ. တၢ်တဝံၤအီၤန့ၣ် လီၤဃံၤဖဲသၣ်လၣ်ပူၤန့ၣ် ကြၢးနၤ တၢ်စၢၤတၢ်အံၤဃာ်ဝဲခိးခီလၢာ်ပျီတဲဝဲ. ကဲပျံၤကးဘၢယကိာ်ပူၤဒံးတဲဝဲ. ပှၤပျံၤန့ၣ်မးနီၤ ဆးဘၢကိာ်ပူၤဒီးတဲတဘၣ်အီၤတဲဝဲ. ဖံသးပှၢ်တဂၤန့ၣ် ပျံၤတၢ်ဖုးတၢ်နီၤ တၢ်စၢၤစုတၢ်စၢၤခီၣ်တၢ်စၢၤကိာ်ပူၤလၢာ်ပျီတဲဝဲ. တဘျီန့ၣ်နၤ ကၠီဖးလၢၢ်သူန့ၣ် တဲထီၣ်တဝီသးပှၢ်ဒီးပှၤဒူဖိတဝီဖိန့ၣ် ကဲ နသုဂဲၤထၢၣ်န့ၢ်လံ. အဝဲဒၣ်ဖါတံၢ်သ့ၣ်နီၤ ကၠီသ့ၣ်တဲဝဲ နကွၢ်ကွၢ်တဘျီအံၤ အဟိးတန့ၢ်လၢၤဘၣ်မးနီၤ သးအိၣ်ဆိးတံၢ်ဃာ်အီၤဝံၤလံတဲဝဲ. ပှၤတဘျီန့ၣ် ပှၤဒူဖိတဝီတဝီသူၣ်က့သးပှၢ် ကၠီထီၣ်မဲာ်ကဲဃဲၤဒီးက့ၤ အံၤဖုမၤဆၢဖုနၤ အံၤလၢဃၢၤဝဲကၠီဖးလၢၢ်သူ ဖိဒိၣ်ဖးလၢၢ်သူဘၣ်မူနီၢ်မုၢ်နၤ. ပှၤတဘျီန့ၣ်နၤ ကၠီဖးလၢၢ်သူန့ၣ် ထုးထီၣ်ဝဲဒၣ်အဂ့ၢ်ဂီၤကၠီတဘိတဲဝဲ. ဂ့ၢ်တဘိန့ၣ် ဂ့ၢ်မနုၤလဲၣ်တဲတဘၣ်အီၤနီၤ ထုးထီၣ်ဝဲနီၤ တၢ်ကပီၤန့ၣ်မ့ၣ်အူန့ၣ်တဲဝဲ. ခိၣ်ဒိၣ်ခါန့ၣ် အတၢ်အိၣ်ဒ်သိးဝၣ်လိကိနီၤ အဝဲထုးဝဲဒၣ်ဘျၢတ့တဲဝဲ. ရိးထီၣ်ဝဲတၢ်အူတၢ်ပီဖဲ အဝဲဒၣ်ဂ့ၢ်ဂီၤဂီၤတဘိန့ၣ်အလိၤန့ၣ်တဲဝဲ. ဖျံလီၤဝဲဖံသးပှၢ် အဝဲအလိၤဒီးပျံၤတဘိန့ၣ်တဲဝဲ. ရိးထီၣ်ဝဲတၢ်အူတၢ်ပီ ဖျံလီၤဝဲဆွါနၤ ဝံၣ်ဖံသးပှၢ်ကိးပသူဝဲန့ၣ် အကလုၢ်သီၣ်မးခံကထၢသၢကထၢ ခံကထၢသၢကထၢနီၤ. ရိးရိးဖျံ ရိးရိးဖျံနီၤ. ကဲဖံ နကမၤဒံးဧါ လၢခံ တၢ်သ့ၣ်တဖၣ်မ့ၢ်ကျဲဂ့ၤကျဲဝါတမ့ၢ်အီၤနီၤ နကမၤဒံးဧါနၤ. ဖျံဒီးဖျံ ဖျံဒီးဖျံနၤ. ဝဲဖံလံၤဧၢ ကိၢ်ကိၢ်ဖးလၢာ်လံ တဲာ်သွံၣ်လီၤလၢာ်လံ ဖံလံၤဧၢ. တဲာ်သွံၣ်လီၤမဲာ်လၢာ်န့ၣ် ဘၣ်ဃးလၢနတၢ်သ့တၢ်ဘၣ်အိၣ်ဖဲနလိၤအံၤ သးကထုးထီၣ်ခဲလၢာ်နီၤ သးကမၤဟးဂီၤဒီးသးကဒွဲၣ်အူက့ၤလီၤနကအဲၣ်ဧါ. နမ့ၢ်အဲၣ်သးကမၤလီၤနီၤ ခဲအံၤ နမ့ၢ်တအဲၣ်ဘၣ်န့ၣ် သးကဖျံနလိၤလီၤတဲဝဲ. ပှၤလီၤဂာ်ဖံသးပှၢ်န့ၣ်ဒီး လီၤကီက့ၤဝဲတၢ်သ့တၢ်ဘၣ်နီၤ တၢ်တဂ့ၤတဝါသ့ၣ်တဖၣ်န့ၣ် လီၤကီဝဲဒံးဝဲ. ပှၤကၠီဖးလၢၢ်သူန့ၣ် သ့ၣ်ညါဝဲလီၤနီၤ ဖံသးပှၢ်ဝဲတဲနာ်က့သ့ၣ်တမံၤလၢအဝဲတကနၣ်တဒိၣ်ဘၣ်နီၤ. ရိးထီၣ်တၢ်အူတၢ်ပီနီၤ ဖျံဒီးလံဆွါဆွါနီၤ ဝံၣ်ကိးပသူညါန့ၣ် ကဲကျီၢ်န့ၣ်တဲဝဲ. ကိးပသူန့ၣ် နီၢ်ကီၢ်န့ၣ်နီၤ တၢ်တဂ့ၤတဝါအိၣ်လၢလိၤသနာ်က့သ့ၣ် ကိးပသူဒီးယ့ၢ်လီၤတဲဝဲ. ပှၤကစၢ်န့ၣ် ဘၣ်ဒီးကနၣ်ဝဲတလိၤညါလၢၤဘၣ်နီၤ တၢ်တဂ့ၤတဝါအိၣ်လၢလိၤနာ်က့သ့ၣ် ဘၣ်ဝဲဒီးတၢ် ပကတဲမးနီၤ တၢ်ဂ့ၤတၢ်ဝါဒုး ပှၤမၤသးကစၢ်ကၠီၣ်ထံသးလီၤက့တဲဝဲ. ကဲကဲကဲ ဖံလံၤဧၢ မ့မ့ၢ်ဒ်န့ၣ် ဝံသးစူၤလီၤနီၤ ဖျံသးဖံတဂ့ၤ ဆူးဆါကိၢ်အူကိၢ်ဖးလၢာ်လံ ဒီးဖံဟ့ၣ်လီၤနီၤဝဲနၤ. နမ့ၢ်ဟ့ၣ်ယၤန့ၣ် ယကမၤဟးဂီၤက့ၤလီၤမးနီၤ. ဘၣ်ဃးလၢတၢ်သ့တၢ်ဘၣ်အိၣ်နလိၤသ့ၣ်တဖၣ်အံၤ သးကဒွဲၣ်အူက့ၤလီၤ. အဝဲကဘၣ်မၤလီၤမၢ်က့ၤလီၤမးနီၤ. တၢ်ဂ့ၤတၢ်ဝါသ့ၣ်တဖၣ်အံၤ ကဘၣ်လုၢ်ဘၢက့ၤဝဲတၢ်တဂ့ၤတဝါဘၣ်ဒီး ကမၤဟးဂီၤက့ၤလီၤဖံ. ကဲ မ့မ့ၢ်ဒ်န့ၣ်ဂ့ၤလံနီၤ. ပှၤတဘျီန့ၣ်နၤ ကၠီဖးလၢၢ်သူန့ၣ်မးနီၤ ဟံးန့ၢ်ဝဲပျံၤဝါဝါတဘိဒီးဝဲ ကၢတံၢ်ဝဲဖံသးပှၢ်န့ၣ် ခိၣ်သၣ်ဃံန့ၣ်တဲဝဲ. ကၢတံၢ်ဝဲဒီးဖံသးပှၢ်ခိၣ်သၣ်ဃံလီၤန့ၣ်နီၤ ပှၤတဘျီန့ၣ်နၤ ထုးထီၣ်ဝဲတပၢၤဟီၣ်ခိၣ်ဖျၢၣ်တဲဝဲ. ထုးထီၣ်ဝဲတပၢၤဟီၣ်ခိၣ်ဖျၢၣ်န့ၣ်နီၤ ကၢတံၢ်ဝဲဒီးတပၢၤဟီၣ်ခိၣ်တဲဝဲဒၣ် ပျံၤတဘိဒီးဖံသးပှၢ်ခိၣ်သၣ်ဃံန့ၣ်. ပှၤတဘျီန့ၣ် ရိးဒီးတၢ်အူတၢ်ပီလီၤလံနီၤ, ရိး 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 ရိးလီၤ, ရိးဝဲတဖျဲးလီၤန့ၣ် ဖံသးပှၢ်အဃိသၣ်ဃံလိၤန့ၣ် မတၤဒုလဲၣ်တဲတဘၣ်အီၤတဝဲ ဟဲထီၣ်ဝဲန့ၣ်နၤ တၢ်မုၢ်ဃၢ်ဖးဒိၣ်တဒုတဝဲ, မ့ၢ်လီၤစဲၤခီလီၤစဲၤ မ့ၢ်သီမးဂီၤအိၣ်လီၤ, ပှၤကစံၣ်နာ်က့သ့ၣ်စံၣ်ဝဲတန့ၢ်လၢၤဘၣ်တဝဲ, ကစံၣ်လၢမုၢ်ထီၣ် ပှၤ ကၠီဖါလၢသူရိးအိၣ်ဆိးတံၢ်ဂၤလီၤန့ၣ်, ဘၣ်ဒီးက့ၤလၢတပၢၤဟီၣ်ခိၣ်ဖျၢၣ်န့ၣ်အပူၤန့ၣ် က့ၤဝဲတမုာ်လီၤယိၣ်ဘၣ်နၤ, အဲၣ်ဒိးစံၣ်လၢတၢ်ဂုၤတၢ်ဂၤနာ်က့သ့ၣ်န့ၣ် စံၣ်ဝဲတန့ၢ်လၢၤဘၣ်တဝဲ, ကၠီဖါလၢသူရိး ရိး ရိး ရိးနီၤ ပှၤတပၢၤဟီၣ်ခိၣ်ဖျၢၣ်န့ၣ် တၢ်ဆိးတံၢ်ဂီၤတဝဲ, တၢ်ဆိးတဝံၤအီၤဒီး ဆိးတဝံၤ ဆိးတဝံၤဒီး ဆိးတဝံၤဒီး, ခဲန့ၣ်နၤ တၢ်သူသူတၢ်ဖးဒိၣ် တၢ်ဝံတၢ်နါဒုးတဝဲ, က့ၤလီၤဖဲတပၢၤဟီၣ်ခိၣ်နၤ က့ၤလီၤ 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 က့ၤလီၤလီၤန့ၣ်, လီၤမၢ်လီၤန့ၣ် ကၠီဖါလၢသူန့ၣ် ပ့းတံၢ်ဂၤတပၢၤဟီၣ်ခိၣ်န့ၣ်ခရါ လဲၤထုးတပျၢ်က့ၤဝဲ ပကတဲဘၣ်နီၤ ဖံသးပှၢ်န့ၣ် အလုၢ်ဒီးခိၣ်သၣ်ဃံတဝဲ, ခဲန့ၣ် ဘံတံၢ်ဃာ်ဝဲဒီး တပၢၤဟီၣ်ခိၣ်လီၤန့ၣ် ဖျီၣ်တံၢ်ဃာ်ဝဲဒီး တၢ်ကံးညာ်ဝါဝါအံၤကွဲးတဘ့ၣ်ကၢတံၢ်ဃာ်လီၤန့ၣ်နီၤ ရိးထီၣ်က့ၤဝဲတၢ်အူတၢ်ပီတဖျၢၣ်ဘျီနီၤ, ဖံသးပှၢ်န့ၣ် ကဲထီၣ်ဒ်သိးဖံသးပှၢ်န့ၣ်တဝဲ, ဝ့ၢ်တဘျီန့ၣ် ဖံသးပှၢ်န့ၣ်ဒၣ် ပှၤတၢ်တကၢစုခီၣ်လီၤဝဲတဝဲ, တဲနၤသ့နၤ ဝ့ၢ်ဆိးမးလီၢ်ခံရီနၤ, ဒီးဖံလံၤဒီး တၢ်ကဲထီၣ်သးယဒ်လဲၣ်တဝဲ ခဲကီးခဲကီးမး ဝဲဒၣ်ဖံသးကတဲပျးနၤနီၤ, အံၤခဲနနီၣ်က့ၤသးမူနီၣ်လံမ့ၢ်ယၤဖံ, သးနီၣ်သးမူနီၣ်လံဖံလံၤ, ကဲကဲတဝီသးပှၢ်အံၤ သနာ်က့ဒီးသးအဲၣ်ဒိးတဲနသုဒ်အံၤနီၤနီၤ, ပာ်ဒ့ၣ်ပာ်ကမၣ်ဖံသးပှၢ်တဂ့ၤနီၤ, အဝဲဒၣ်ဒီးဆိကမိၣ်ကမၣ်အီၤတဂ့ၤ, ဘၣ်မနုၤဃိလဲၣ် အကစၢ်တနီၣ်သူၣ်နီၣ်သးဘၣ်, အကစၢ်န့ၣ်ခီဖျိလၢသူဝဲတၢ်အူတၢ်ပီသ့ၣ်တဖၣ်အံၤ, အဝဲဒၣ် လုၢ်သ့ၣ်ခၢပတာ်ဝဲတၢ်အူတၢ်ပီတၢ်သိၣ်တၢ်သီအဃိန့ၣ်နီၤ တၢ်က့ၤဂဲၤက့ၤအီၤ, အတၢ်အိၣ်ဆိးတံၢ်ဃာ်အဃိန့ၣ် တၢ်ကဲထီၣ်သးဒ်အံၤလီၤ. ဘၣ်ဃးလၢမၤသံပှၤညီမ့ၢ်ဂ့ၤ အီၣ်ဝဲမ့ၢ်တလဲၤမ့ၢ်ဂ့ၤ, လဲၤနီၣ်ဟုၣ်အီၣ်တၢ်လၢပှၤဟံၣ်ပူၤနီၤ အီၣ်ဝဲပှၤမ့ၤဟးကၠီဝဲပှၤတပၢၤမ့ၢ်ဂ့ၤ, တမ့ၢ်အတၢ်ဖံးတၢ်မၤဘၣ်နီၤ မ့ၢ်ဝဲတၢ်တဒုအံၤအတၢ်ဖံးတၢ်မၤလီၤ. တၢ်တဂ့ၤတဝါဘၣ်တဒုအံၤမ့ၢ်နီၤ, ဒ်သိးတၢ်အူတၢ်ပီသူပကတဲမးအကစၢ်မ့ၢ်နီၤ, တၢ်တဒုန့ၣ်သးအိၣ်ဆိးတံၢ်ဃာ်န့ၣ်လံ, ဖံသးပှၢ်ဒီးခဲဒီးတၢ်န့ၣ် တသ့ၣ်ညါလီၤသးဘၣ်မ့ၢ်နီၤ, ဘၣ်ဃးလၢတၢ်အူတၢ်ပီသူသ့ၣ်တဖၣ်သးမၤဟးဂီၤက့ၤလၢာ်လံနီၤ. တဘျီန့ၣ် တဝီသးပှၢ်န့ၣ်နၤ ကနၣ်ဒီးယၢ်ခီ ယၢ်ခီ ယၢ်ခီနီၤ ကျဲကျးလီၤခိၣ်နီၤ, ပှၤကၠီၣ်ထံသးမဲာ်သၣ်ချံအိၣ်တိၢ်တိၢ် ခံတိၢ်တိၢ် သၢတိၢ်တိၢ်ယဲၢ်လီၤတဝဲ, တဲတၢ်ဒုးတဲတၢ်တဘူၣ်နီတဂၤဘၣ်နီၤ. ခဲန့ၣ်နၤ ကၠီဖါလၢသူန့ၣ် တဲထီၣ်ကဲဖံဧၢ, လဲၤဆ့ၣ်နီၤက့ၤလၢန့ၣ်, အံၤဒ်အဖံအံၤ မ့ၢ်တလဲၤကစၢ်ဂၤအံၤ, သနာ်က့နီၤ နတၢ်သ့တၢ်ဘၣ်သ့ၣ်တဖၣ်အံၤမၤသံအီၤလီၤ. အဝဲမၤတဘၣ်ဘၣ်သးကယူၢ်ဒီးသးကညီၤရၤမး, အဝဲတၢ်ကဲထီၣ်သးဒ်ဒီးမၤတဘၣ်ဒီးယဲၢ်ဘၣ်. ကဲဖံအဲၣ်ဒိးကးနၤတၢ်တမံၤနီၤ နအိၣ်တဝီဖဲလဲၣ်နၤ. ပှၤသးအိၣ်တဝီဒုးလၢထးခီတပၤဝဲဘၣ်တနံၤမုၢ်ယံၤ, ဖံလံၤတဝဲ. သနာ်က့န့ၣ်နၤ ပှၤသးသရၣ်အိၣ်တဂၤဖံလံၤတဝဲ သးသရၣ်တဂၤန့ၣ်နီၤ, သနာ်က့ဒီးဘၣ်ဃးလၢတၢ်သ့တၢ်ဘၣ်ဒုးကးနၤဒီးယဲၢ်လီၤ. ပှၤတဘျီန့ၣ် ကၠီဖါလၢသူကနၣ်ယၢ်ခီ ယၢ်ခီ ယၢ်ခီနီၤ, နသရၣ်န့ၣ်အမံၤဒ်လဲၣ်. ယသရၣ်န့ၣ်အမံၤကွၢ်ကိးမံၤလၢ ဖုတၢ်မဲ ဖုတၢ်မဲ တယွဲၢ်ဃီဒီးယၤလီၤနီၤ. သနာ်က့န့ၣ် ပှၤန့ၣ် တၢ်သ့တၢ်ဘၣ်ဒုးသးဂ့ၤအီၤတန့ၢ်ဘၣ်, ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်အံၤ သးန့ၢ်လီၤအိၣ်လီၤတဝဲ. ပှၤကၠီဖါလၢသူကနၣ်နီၤ ဖုတၢ်မဲ ဖုတၢ်မဲန့ၣ်နီၤ, ပှၤမ့ၢ်ယတၢ်သ့တၢ်ဘၣ်ဒုးကဖးရၤညါဖံ, ပှၤတၢ်သ့တၢ်ဘၣ်တကးနၤလီၤဖံလံၤ, ဖံသရၣ်န့ၣ်မ့ၢ်ဒီး, အၢယၤ အၢယၤ, ကဲ မ့မ့ၢ်ဒ်န့ၣ် နမ့ၢ်က့ၤလၢနကစၢ်ဒူကစၢ်တဝီန့ၣ် နက့ၤဒၣ်, ပှၤဖံလံၤဧၢ, သးက့ၤတဘူၣ်လၢၤဘၣ်တဝဲ, ဒီးနက့ၤတဘူၣ်လၢကျဲဒ်လဲၣ်. ပှၤဖဲသးသဝီန့ၣ်မ့ၢ်နီၤ, စးထီၣ်ဖဲသးလဲၤမၤလိဝဲတၢ်အူတၢ်ပီဖဲ အဝဲဒၣ် ဖုတၢ်မဲတဂၤအိၣ်န့ၣ်မ့ၢ်နီၤ, သးအီၣ်ဝဲထိၣ်အီၣ်ဝဲဆီ တဲတဘၣ်ဘၣ်နီၤ, သနာ်က့မုၢ်နၤဂီၢ်န့ၣ်နီၤ သးကစၢ်န့ၣ်တနီၣ်သးဘၣ်, သးနီၣ်က့ၤသးလၢမုၢ်ဆါခီလီၤ. ပှၤဒူဖိတဝီနီၢ်စံၣ်သးတကးဘၣ်နီၤ, ခဲဒိၣ်ဝဲသးဟံၣ်သးဃီလီၤန့ၣ် နီၢ်စံၣ်သးသးစံၣ်ဝဲန့ၣ်တဝဲ, မုၢ်နၤဂီၢ်န့ၣ် တၢ်ကဲထီၣ်သးဒ်အံၤနၤ ဖံလံၤတဝဲ သးထံၣ်ယၤတဘၣ်လီၤက့ဘၣ်နၤ. အၢယၤ အၢယၤ မ့မ့ၢ်ဒ်န့ၣ် မ့ၢ်ဒၣ်နတၢ်သ့တၢ်ဘၣ်ဒီး နကစၢ်က့ၤဂဲၤက့ၤနၤလီၢ်ဖံ မ့မ့ၢ်ဒီးမၤတဘၣ်ဘၣ်, မ့ၢ်က့ၤနတဝီဒုးမ့ၢ်က့ၤလဲၤဘၣ်တနံၤကျဲလီၤမ့ၢ်ယၤဖံ, တနံၤကျဲလီၤ. အၢယၤ အၢယၤ, ကဲကဲကဲ မ့မ့ၢ်ဒ်န့ၣ်နီၤ တဝီသးပှၢ် အဝဲဒီးသးကဒွဲၣ်အူက့ၤတၢ်တဖျၢၣ်လီၤတဝဲ. ပှၤတဘျီန့ၣ်နၤ ဃုန့ၢ်ဝဲသ့ၣ်မုၢ်ဃိၣ်ဝၣ်တဝဲ, ဃုန့ၢ်ဝဲသ့ၣ်မုၢ်ဃိၣ်ဝၣ်လီၤန့ၣ် တဘျီန့ၣ်နၤ ကၠီဖါလၢသူန့ၣ်နီၤ အဝဲဘှဲၣ်လီၤမတၤဒုထံဂၤလဲၣ်တဝဲ လၢသ့ၣ်မုၢ်ကျါန့ၣ်တဝဲ, အဝဲရိးထီၣ်ဝဲတၢ်အူတၢ်ပီတဖျၢၣ်ဘျီနီၤ, ကဲကဲ တဝီသးပှၢ်ပျဲမ့ၢ်ယံာ်စဲးမးနီၤ, ပှၤမ့ၣ်အူန့ၣ် အကစၢ်တကဲဘၣ်နီၤ, အဝဲဒၣ်ကၠီဖါလၢသူရိးထီၣ်ဝဲတၢ်အူတၢ်ပီတဖျၢၣ်ဖိဖဲ ပှၤပာ်လီၤသ့ၣ်မုၢ်သ့ၣ်တဖၣ်တဝဲ, က့ၤထီၣ်မးဖီဖီဝါ, မ့ၣ်အူလၢက့ၤထီၣ်ဂီၤကၠီနၤတဝဲ, ပာ်လီၤဝဲတပၢၤဟီၣ်ခိၣ်ဖျၢၣ်န့ၣ်တဘျီန့ၣ်, တပၢၤဟီၣ်ခိၣ်ဖျၢၣ်န့ၣ်အပူၤန့ၣ် သီၣ်မးကျိကျိကျါကျါကျ့ကျ့ကျါကျါကျိကျိကျ့ကျ့နၤ, ပှၤသီၣ်တမီၢ်ဘၣ်တဝဲ, ဝ့ၢ်ဖံသးပှၢ်န့ၣ် ကွၢ်ထံမးဝဲတပၢၤဟီၣ်ခိၣ်ဖျၢၣ်န့ၣ်တဝဲ, ဒီးတဝီသူၣ်က့သးပှၢ်န့ၣ် ကိးနံၤနီၢ်ဂၤဒဲးလီၤ, ကွၢ်ကွၢ်ကွၢ်တဖျၢၣ်ဖိနီၤ, တပၢၤဟီၣ်ခိၣ်လၢာ်န့ၣ်နီၤ တၢ်တဃိးတဂဲၤနီတမံၤလီၤတဲ, တၢ်အိၣ်မးဘှ့ၣ်ယုၢ် အဝဲဒီးသံလံနီၤ ဘၣ်ဃးလၢတၢ်တဂ့ၤတဝါသ့ၣ်တဖၣ်အိၣ်လၢတပၢၤဟီၣ်ခိၣ်ပူၤအံၤ, ကဲတဝီသးပှၢ် ပကလဲၤဆိလၢတၢ်ကတီၢ်ထံကဲဖိနီၤ ပကလဲၤခူၣ်လီၤက့ၤဒံးတဲဝဲ ကိးထီၣ်လိာ်သးနီၤ ဖံသးပှၢ်န့ၣ် ပှၤအိၣ်ခိးတနီၤယ့ၣ်ဝဲ, ပှၤအိၣ်ခိးဖံသးပှၢ်နာ်က့သ့ၣ်န့ၣ် ပှၤပျံၤတ့ၢ်နၤလီၤယ့ၣ်တဲဝဲ, ခဲန့ၣ်ဒီး ကၠီဖါလၢၢ်သူန့ၣ် ကိးသးတဝီသးပှၢ်န့ၣ် လဲၤထီၣ်ဝဲလၢတၢ်ကတီၢ်ထံးတဲဝဲ, ခူၣ်ဘံၣ်ခူၣ်ဘၢလီၤက့ၤဝဲ ပကတဲမးနီၤ တပၢၤဟီၣ်ခိၣ်လၢတၢ်ကတီၢ်ထံးနီၤ, ခူၣ်ဘံၣ်ခူၣ်ဘၢအိၣ်ဆိးတံၢ်ဃာ်ဝဲတဝီတဲဝဲ, ခဲန့ၣ်ထိလီၤခိၣ်လီၤန့ၣ်နီၤ ဟးက့ၤဝဲဒၣ်လၢမဲာ်တဲးလဲးကရၢန့ၣ်တဲဝဲ, ဟးက့ၤတုၤဝဲဒၣ်ဖဲမဲာ်တဲးလဲးကရၢနီၤ, အဝဲတုၤဒုတုၤဝဲဒၣ်ဘၣ်နီၤ ကၠီဖါလၢၢ်သူန့ၣ် တဲထီၣ်ဝဲတဝီသးပှၢ်န့ၣ်နၤ ကဲတဝီသးပှၢ် မ့မ့ၢ်ဒ်ဒီးအဝဲဒီးစံလၢာ်လံနီၤ ကဲနသုကမၤဂ့ၤဒ်လဲၣ်, နသုတၢ်ရဲၣ်တၢ်ကျဲၤတဲဝဲ, အပှၤဖိဒိၣ်မၤတၢ်တဘၣ်နီတမံၤဘၣ် ကွၢ်လၢနၤလီၤတဲဝဲ, ကဲ မ့မ့ၢ်ဒ်ဒီးနမ့ၢ်ကွၢ်လၢယၤဒီး ယီၤလီၤက့ၤဝဲသံတဂၤလၢတဝီကတီၢ်ထံးန့ၣ်, တံၤထီၣ်န့ၣ်ဒီးလီၢ်လီၤဆီမးနီၤ မဲာ်တဲးလဲးဒုးနာ်က့သ့ၣ်ဒီး ကဘၣ်ခူၣ်လီၤလီၤက့လီၤ, အဝဲဒီးမၤတဘၣ်ဘၣ်နီၤ မုၢ်ဘၣ်လါဘၣ်လီၤလံ အဃိန့ၣ်ဒီးဘၣ်က့ၤမံအိၣ်ဘှံးအိၣ်သါလီၤက့ ခဲန့ၣ်က့ၤထီၣ်တုၤဝဲဒၣ်ဖဲမဲာ်တဲးလဲးကရၢလီၤန့ၣ်နီၤ ကၠီဖါလၢၢ်သူန့ၣ် တဲထီၣ်ကဲကဲဖါတံၢ်မ့မ့ၢ်ဒ်ဒီး ကျီန့ၢ်သ့ၣ်ကျီန့ၢ်ဝၣ်နီၤ တံၤထီၣ်န့ၢ်တၢ်ယီၤဘိမးနီၤ, သနာ်က့ဒီးက့ၤလီၤယီၤက့ၤပှၤသံဒီးမဲာ်တဲးလဲးဒုးလၢတဝီကတီၢ်ထံးတဲဝဲ, ခဲန့ၣ်နၤ ကၠီဖါလၢၢ်သူန့ၣ် ကွၢ်လီၤဝဲဖံသးပှၢ်န့ၣ် ကဲဖံဧၢ ပိာ်အံၤခံအီၤ ဟးနါကံနါကိၤတဂ့ၤတဲဝဲ, ခဲန့ၣ်ဘျီန့ၣ်နီၤ တဝီသးပှၢ်ဒီးပှၤဒူဖိတဝီန့ၣ် ကျီန့ၢ်ဝဲဒၣ်နီၣ်ဝၣ်ဒီးနီၣ်ယီၤဘိတဲဝဲ, ယီၤလီၤက့ၤဝဲပှၤသံဒီး မဲာ်တဲးလဲးဒုးလၢတဝီန့ၣ်နီၤ, ဖံတဂၤလီၤန့ၣ်နီၤ က့ၤလီၤပိာ်က့ၤဝဲဒၣ်အဝဲကၠီဖါလၢၢ်သူခံန့ၣ်တဲဝဲ, ဒီးတဝီသူၣ်ဝံသးပှၢ်နီၤ က့ၤလီၤတုၤလၢတဝီကတီၢ်ထံးလီၤဒီး အဝဲသ့ၣ်န့ၣ် တံၤထီၣ်န့ၢ်ဝဲပှၤသံလီၤဆီ ပှၤသံအလီၢ်န့ၣ်မးနီၤ ဒီးမဲာ်တဲးလဲးလီၢ်တဲဝဲ, ခဲန့ၣ်ဘျီန့ၣ်နၤ ပှၤတၢ်တနၤန့ၣ်နီၤ ကၠီဖါလၢၢ်သူတမံဘၣ်တဲဝဲ, ကဘၣ်စိာ်သီအိၣ်ဝးထီၣ်က့ၤဝဲမုၢ်ဖဲတဝီကတီၢ်ထံးန့ၣ် ခဲန့ၣ်ဘျီတုၤလၢမုၢ်ဝါလီၤဒီးနီၤ ခဲန့ၣ်ပှၤဒူဖိတဝီဖိနီၤ ဟဲဝဲန့ၣ်တဲဝဲ, ဟဲကွၢ်လီၤဝဲန့ၣ်နၤ ပှၤသံလီၤတူၢ်လီၤဆီန့ၣ် ပှၤပျံၤတၢ်ဒီတဝီနၤ, သနာ်က့ပှၤသူၣ်ဆါသးဆါဝဲဖံသးပှၢ်ဒုးဒီတဝီလီၤက့လီၤတဲဝဲ, ခဲန့ၣ်ကၠီဖါလၢၢ်သူန့ၣ် ကဘၣ်စံးပၠးဝဲတဖျါဖိနီၤ ဘၣ်ဃးလၢဖံသးပှၢ်နီၤ အနီၢ်ကီၢ်န့ၣ်နီၤ တၢ်တဂ့ၤတဝါအိၣ်လၢအလိၤဒီး ကဲထီၣ်သးဒ်လီၤနီၤ အကစၢ်အဲၣ်ဒိးမၤဝဲတမ့ၢ်လီၤယ့ၢ်ဘၣ် တဝီသးပှၢ်ဒီးတဲစၢၤဝဲဒၣ်ကၠီဖါလၢၢ်သူယဲမးနီၤ, အဝဲဒီးနာ်အီၤနီၤ ကၠီဖါလၢၢ်သူ, မ့တမ့ၢ်လၢကၠီဖါလၢၢ်သူဘၣ်န့ၣ်နီၤ သနာ်က့တၢ်တဒုပမၤအီၤတန့ၢ်ဘၣ်, ပတဝီပကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ. တဝီသးပှၢ်တဲပၠးဝဲတတီၤဘၣ်တတီၤတဆီဘၣ်တဆီလီၤနၤပှၤ, သနာ်က့ဒီးပှၤနာ်အီၤဝဲနီၤ ဒ်သိးပှၤတဲအါတဲပိၢ်တၢ်နီတဂၤလၢၤဘၣ်, သနာ်က့လၢဖံသးပှၢ်န့ၣ် ပှၤကျ့အီၤဘျးဘျးဘျးဒ်နီၤ, မၤသးကဲဝဲဒ်သိးဖံသးပှၢ်တဂၤအသိးလီၤဒီးပှၤ, အိၣ်ဒီးကၠီဖါလၢၢ်သူဒီးပှၤကမၤဒူဒူကိၢ်ကိၢ်တဘူးဒီးယ့ၢ်ဘၣ်တဲဝဲ တၢ်တနံၤနီၤ ဒ်သိးမိၢ်လုၢ်ပၢ်လၢ်လၢခံလၢပျၢၤနီၤ ပှၤတထီၣ်ခူၣ်လီၤက့ၤဝဲတၢ်သွၣ်ခိၣ်နီၤ, အးလိာ်သးဒီးသ့ၣ်ထီၣ်မုၢ်ဃါနီၤ ခဲန့ၣ် မၤလၢလုၢ်ဖိနဲၣ်ဖိနီၤ, ဆှၢလိာ်သးကျဲဒီးတၢ်အူတၢ်ပီလီၤန့ၣ် တၢ်တနံၤန့ၣ် ဝံၤဝဲန့ၣ်လီၤ တဲဝဲ. တုၤလၢမုၢ်ဆ့ၣ်ဝါထီၣ်ဘျီန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီဖါလၢၢ်သူန့ၣ်တဲဝဲ တ့ဘၣ်ထီၣ်ဒီးဟံၣ်လၢနီၤတဲဝဲ, မၤသးအါထီၣ်ဒီးဖံသးပှၢ်တဂၤလီၤဒီး အနီၢ်ကီၢ်န့ၣ်နီၤ ပှၤဒူဖိတဝီတတူၢ်လိာ်ဝဲဘၣ် ကၠီဖါလၢၢ်သူဒီးကဘၣ်တူၢ်လိာ်ဝဲလီၤ. ကၠီဖါလၢၢ်သူန့ၣ် ပာ်အီၤဒ်သိးကစၢ်ဖံတံၢ်နီၢ်တဂၤဒီးသ့လီၤနီၤ တံၤထီၣ်ဝဲဒီးခါလီၤဆီဖျၢၣ်ဒီးယ့ၣ်တဲဝဲ, တံၤထီၣ်ဝဲဒီးဖံဒါနီၤ အခိၣ်ဒီးခံလၢ်နီၤ, တ့ထီၣ်က့ၤကဲဖံဧၢ မၤတဘၣ်ဘၣ်နီၤ အိၣ်ဘှံးအိၣ်သါက့ၤ သနာ်က့ဟးကၠူၣ်ဟးကဲးတဂ့ၤ နသူၣ်ကံၢ်သးပှၢ်လံ. ခဲကီးပှၤဒူဖိတဝီဖိဒီး ဒ်သိးပကတဲမးနီၤ နမၤအၢမၤသီက့ၤတၢ်လၢပူၤကွံာ်သ့ၣ်တဖၣ် တမ့ၢ်နကစၢ်ဝဲန့ၣ်ကသ့ၣ် ပှၤဒူဖိတဝီန့ၣ် ကွၢ်ဟုၣ်ကွၢ်လ့ၤနၤအိၣ်မးနီၤ ဟးနါကံၣ်နါကိၤတဂ့ၤ. တၢ်တနံၤနီၤ ကၠီဖါလၢၢ်သူန့ၣ်နီၤ ဟဲလီၤတဲသကိးတဝီသးပှၢ်န့ၣ် တဝဲဒီဒီနံၤမးနီၤ, ဒ်သိးတဝီအံၤဒ်သိးတၢ်တဂ့ၤတဝါဝဲ ဒ်သိးကဘၣ်နီၤဟးထီၣ်က့ၤ ဒ်သိးကဘၣ်မၤဒိၣ်ထီၣ်တဝီဒ်လဲၣ်နီၤ တဘျီန့ၣ် အါကွၢ်ထါဝဲကၠီဖါလၢၢ်သူတဝဲ, ဒီးတဝီလီၤနာ်အီၣ်က့ၤဝဲမးနီၤ အပူၤကွံာ်လၢညါန့ၣ်နီၤ ပာ်ဒ့ၣ်ပာ်ကမၣ်ဝဲကၠီဖါလၢၢ်သူယဲ ဒ်သိးတဝီသးပှၢ်န့ၣ်မးနီၤ, မ့ၢ်ပှၤဝံၤနၤပှၤနၤ မ့တမ့ၢ်မ့ၢ်ပှၤဂ့ၤပှၤဝါနီၤ, ဟဲလီၤအိၣ်တဝီယဲ တသ့ၣ်ညါဝဲလီၤတံၢ်လီၤဆဲးယဲဝဲဒီး နာ်အီၣ်ဝဲတဘူးဒီးယဲဘၣ်မးနီၤ, တဘျီညါဒုးနာ်အီၣ်ဝဲကးကးနးနးလံတဝဲ. ခဲန့ၣ်နၤ ဒီဒီနံၤလီၤနီၤ မ့ၢ်ဘၣ်တဲလၢအဖုၣ်န့ၣ်တဝဲ, ဖိသၣ်လိာ်ကွဲအိၣ်ဒီးက့ၤနီၤ ဟးခးလီၤလံ ဟးခးချံကွၢ်တဝဲ, ဒ်သိးဟးခးလီၤနီၤ ပှၤနၢ်ဟူဝဲလၢကၠီဖါလၢၢ်သူအဟံၣ်န့ၣ်တဝဲ, လီၤဂာ်တၢ်အီၣ်တၢ်သီၣ်တခါတဝဲ, တၢ်အီၣ်တၢ်သီၣ်ညါ လီၤဂာ်ဒ်သိးပှၤသူၣ်ဝံလီၤဒိနီၤ ဒ်သိးဘီသိၣ်တၢ်ကဝဲၤအ့ၣ်ထိးတၢ်န့ၣ်တဝဲ, ဝံၤဖိသၣ်ကနၣ်ခိၣ်သၣ်အံၤကဖီထီၣ်ရၤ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 နီၤ, အ့ဟ့, ဒီးကၠီဖါလၢၢ်သူဒီးကစၢ်တအိၣ်ဘၣ်, ခွါတဝဲ, ဘၣ်ယၤလဲၤလီၤအိၣ်တကိးတဝီသးပှၢ်လၢတဝီမ့ၢ်ယၤနၤ, အဝဲ, ဒီးအဟံၣ်ပူၤဒီးတၢ်အီၣ်တၢ်သီၣ်ဂၤဒုးဖံသးပှၢ်နၤဂၤဒုးမ့ၢ်ဝဲလဲၣ်, အပှၤတဲဘၣ်ဝဲ, ဖံသးပှၢ်ဒီးအီၣ်တၢ်ကသီၣ်ညါဖးဒိၣ်ညါမ့ၢ်ဝဲလဲၣ်, တဘျီနၢ်ဟူလၢဘီသိၣ်ကညီၤသီတဝဲ, နၢ်ဟူဝဲဘီသိၣ်ကညီၤသီန့ၣ်, ကွၢ်ဝဲမိၢ်ပူၤနီၢ်နီၢ်နီၤ ဒ်သိးပှၤဒူၣ်တၢ်ဒူၣ်ကပၤဖုဒါနာ်က့သ့ၣ်န့ၣ် အကဆိးဟိယံၤတဝဲ, ထံ ဝဲဘီတသိၣ်ဒုန့ၣ်နၤ အ့ၣ်ကၠီဝဲဒီး ဖံသးပှၢ်တဂၤတဲဝဲ, ညိလီၤဖဲပှၢ်ပူၤန့ၣ်နၤ ပှၤ ကညီၤဒုမၤသးဒ်သိးကညီၤသီၣ်တဒိၣ်ဘၣ်နီၤ, မၤသးဒ်သိးအိၣ်မ့ၢ်ဘူးတနၢ်ဟူလီၤ အိၣ်မ့ၢ်ယံၤတနၢ်ဟူဘၣ်တဲဝဲ, ညိဝဲပှၢ်ပူၤနီၤ ဝံၣ်ဖိသၣ်ပျံၤတၢ်ဖုးတၢ် ဟဲက့ၤစံၣ်ဝဲတဝီသးပှၢ်ဟံၣ်န့ၣ် ဟဲက့ၤစံၣ်မးဖဲတဝီသးပှၢ်ဟံၣ်န့ၣ် တိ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 နၤ ဟုဖု, ဟုဖုနၤ, ဟ့ နဘၣ်လီၤဖုလံ, တမ့ၢ်ဘၣ်ဖုဧၢ, ဖံသးပှၢ်နါတဂၤန့ၣ် ဘီသိၣ်ဒုဒ်လဲၣ်ဃီလဲၣ်, အီၣ်တၢ်လၢ ပကတဲမးဒီးဖါတံၢ်လၢၢ်သူဝဲဟံၣ်န့ၣ်တဲဝဲ စံၣ်တွံၢ်ဝဲဖံသးပှၢ်န့ၣ်နၤ, ဝံၣ်ကၠီဖါလၢသူနၢ်ဟူလီၤပှၤ ဂဲၤထီၣ်မးရီနၤ, ကမ့ၢ်နၤဖိဒိၣ်တဲဝဲ, မ့ၢ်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 , ဝံၣ်ကၠီဖါလၢသူန့ၣ် ညိလီၤနီၤ က့ၤလီၤစံၣ်လၢဟံၣ်န့ၣ်ဝဲ က့ၤလီၤစံၣ်မး တိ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 နၤ ပှၤကွၢ်ဖဲဖံသးပှၢ်လီၢ်န့ၣ် တၢ်သွံၣ်ဂီၤတလၢ်တဲဝဲ, ကွၢ်ဝဲလၢဃီထံးခိၣ်န့ၣ်နၤ တၢ်သွံၣ်လီၤကျိၤအိၣ်တဘိတဲဝဲ, ပှၤကၠီထီၣ်ဒီးဃဲၤတဘ့ၣ်နၤ ဝံၤထီၣ်တထၢၣ်န့ၣ်နၤ လူၤဝဲဘီသိၣ်န့ၣ်လီၤဝဲ, လူၤဝဲဘီသိၣ်န့ၣ်နီၤ လူၤဝဲတချုးလၢၤဘၣ် တဲဝဲ ဘီသိၣ်န့ၣ်ဒၣ်တၢ်က့ၤဖဲပှၢ်ယိၤတဲဝဲ ပှၢ်တဘျီန့ၣ်နၤ ကၠီဖါလၢသူန့ၣ်နီၤ ပှၤတၢ်ဒွးတၢ်ကၢ်ကနးလီၤယလီၤတဲဝဲ, ပှၢ်တဘျီန့ၣ် ကျီန့ၢ်သ့ၣ်ကျီန့ၢ်ဝၣ်နီၤ ဒွးလံကၢ်လံတဲဝဲ, ဒွးဝဲကၢ်ဝဲတဖျၢၣ်လီၤန့ၣ်ဒၣ်, ဘီသိၣ်ဒ်တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ် ဘီသိၣ်တၢ်အူတၢ်ပီ အဝဲအံၤနီၤ ဘီသိၣ်ဟဲလၢကလံၤကျါကလီကျါလီၤ. ပှၤကၠီဖါလၢသူန့ၣ်နီၤ ဖဲဒွးတၢ်ကၠီၣ်ထံသးဆၢကတီၢ်န့ၣ်, ပှၤဒူဖိတဝီတဝီသူၣ်က့သးပှၢ်န့ၣ် ကၠီထီၣ်ဒီးဘီဒီးချံဒီးပျၢ်နၤ, ပှၤထံၣ်ဝဲကၠီဖါလၢသူဆ့ၣ်နီၤ ဒွးထီၣ်တၢ်လီၤနၤ, ဘီသိၣ်ခီၣ်လီၢ်တၢ်သွံၣ်လီၢ်တထံၣ်လၢၤဘၣ်တဲဝဲ, ဆိးမးလီၢ်ခံရီနၤ, တဝီသးပှၢ်တဲဝဲဒၣ်ဒီးဖျီၣ်ဖိဒိၣ်, အပှၤဖါတံၢ်ဧၢ, ပှၤဂဲၤတၢ်အူတၢ်ပီအိၣ်တဂၤဒီး အဒိးတဲတဘၣ်ဘၣ်နၤ, ပှၤတဘျီန့ၣ်နၤ လဲၤဝဲဘူးထီၣ်ဘူးထီၣ်ဘူးထီၣ်, ဒီးနမၤမတၤလီၤဖိဒိၣ်, အပှၤသးဒွးသးကါတၢ်ဒီးဝဲက့ၤဖါတံၢ်တဲဝဲ, ဒီးဆၢဖျါဒ်လဲၣ်ဖိဒိၣ်တဲဝဲ, အပှၤဘီသိၣ်ဒုတမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်ဖါတံၢ်ဧၢ, ဘီသိၣ်ဟဲလၢကလံၤကျါကလီကျါတဲဝဲ, မ့ၢ်ပှၤဂဲၤဘီသိၣ်တၢ်အူတၢ်ပီအိၣ်ဂၤဒီးဖဲတဝီပူၤအံၤ, အပှၤတဲတဘၣ်ဝဲဒၣ်, ဖါတံၢ်တဲဖဲတဝီပူၤဒုတၢ်အူတၢ်ပီဒုအိၣ်, အိၣ်ဒုဒ်သိးဖံဖိစွဲဖုဖိစွဲဒ်န့ၣ်လီၤ. အခါခၢၣ်ဒုတအိၣ်ဘၣ်တဲဝဲ, ဒိၣ်ဒိၣ်ထီထီသ့ဒ်သိး, ဒိၣ်ဒိၣ်မုၢ်မုၢ်ဒုတအိၣ်ဘၣ်နၤ ဖါတံၢ်တဲဝဲ ဖါတံၢ်တဝီအံၤ, ဖါတံၢ်ကဲတဝီသးပှၢ်ဒုဖးယံာ်လံလၢတဝီကဲထီၣ်သးသီသီခါလံနၤ. ပှၤကၠီဖါလၢသူန့ၣ် ကနၣ်တၢ်ယၢ်ခီ, ယၢ်ခီယၢ်ခီနၤ ပှၤထံၣ်ယါတဘၣ်ဘၣ်နၤ. ဖါတံၢ်ဧၢ အဝဲဒုသးတၢ်ဆိကမိၣ်မဲာ်တကမၣ်ဘၣ်န့ၣ် ဖါတံၢ်, ကဘၣ်ကဒီးဖဲဖံသးပှၢ်သရၣ် ဖုမ့န့ၣ်ဧါဒီးတဲတဘၣ်ဘၣ်နၤ. အပှၤဒ်သိးတဲနဘၣ်ဒီးမ့ၢ်ဧါ, သနာ်က့ဒီး တဲတဘၣ်ဘၣ် ခိးကွၢ်ဝဲယါ, အပှၤတၢ်ဝဲနခိးကွၢ်ဝဲဒုး နကဘၣ်ဒီသဒၢတဝီလီၤဖါတံၢ်တဲဝဲ. အပှၤမ့မ့ၢ်ဒ်ဒီးနဒီသဒၢဆိယါ, ခဲန့ၣ်နီၤ ကၠီဖါလၢသူန့ၣ်တဲဝဲ ကိးသးပှၤဒူတဝီန့ၣ် ဟးက့ၤလီၤတဲဝဲ. ဟးက့ၤလီၤန့ၣ်နီၤ တဲထီၣ်ဝဲတဝီသးပှၢ်န့ၣ်မ့ၢ်နီၤ, သနာ်က့ဃုန့ၢ်ဒၣ်ဘျၢၣ်လၢ ဟီၣ်ခိၣ်ညၣ်ဂ့ၤဂ့ၤန့ၣ်တဲဝဲ. ခဲန့ၣ်ပှၤလူၤဃုန့ၢ်ဝဲနီၤ ဘျၢၣ်လၢဟီၣ်ခိၣ်ညၣ်ဂ့ၤဂ့ၤလီၤန့ၣ်တဲဝဲ, ဒ်သိးကပ့ၤပှၤကျၢၤချံသၣ်သ့ၣ်တဖၣ်တဲဝဲ. ခဲန့ၣ်ကၠီဖါလၢသူန့ၣ်နီၤ တိၢ်ဘျဲးဝဲဒီးသွဲၣ်လးဒီးအံသၣ်လၢာ်တဲဝဲ. တိၢ်ဘျဲးဝဲသွဲၣ်လးဒီးအံသၣ်လၢာ်လီၤန့ၣ်နီၤ ပှၤယီဒီးကပ့ၤတဲဝဲ. ယီဒီးဝဲကပ့ၤနၤ ဆူဝဲဒၣ်လၢဆၢၣ်ပူၤတဲဝဲ. ဆူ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 နီၤ လူကၠီဝဲဒီးထံဆူတပှၢ်တၢၢ်န့ၣ် တံၤကမူၣ်နၤတဲဝဲ. တံၤကမူၣ်လီၤန့ၣ်နီၤ ပှၤမၤသးယီဒီးသွဲၣ်လးလီၤနၤ ပှၤတၢ်သူမ့ၢ်နီၤ. ဖါတံၢ်တနၤညါအံၤ ဖဲမုၢ်လီၤနုာ် ထိၣ်ဘျ့ဘျီၣ်ဖိယူၤလၢာ်မ့ၢ်နီၤ တထံၣ်ထိၣ်ဘျ့ဘျီၣ်ယူၤလၢၤဘၣ် ဆီထီၣ်မံန့ၣ် ကးဘၢက့ၤကျဲၤကိးဘ့ၣ်ဒဲး ထုးထီၣ်က့ၤဃီန့ၣ်အီၤ မၢပှၤဒူဖိတဝီစံၣ်လီၤဟံၣ်ခီၣ်ထံးနီတဂၤတဂ့ၤ ဖါတံၢ်တဲဝဲ. အုယါအုယါ, အဝဲဒီးသးအီၣ်မ့ၤအီထံဝံၤလီၤဒီး သးစံၣ်လီၤဟံၣ်ပူၤဒီးက့ၤလၢၤဘၣ် ခိးကနၣ်ကွၢ်တဘျီဖိ တၢ်မဲာ်သီၣ်မဲာ်သဲမ့ၢ်လီၤတူၢ်လီၤဆီန့ၣ် ဒီးထံဒီးဆး နၢ်ဒ်န့ၣ်လီၤမ့ၢ်နီၤ စံၣ်လီၤကိးဒၣ်ဒ်နီတဂၤတဂ့ၤ, သးမၤလိာ်သုဒုၣ်တၢ်ပှဲၤလီၤတဲဝဲ. ပှၤဒူဖိတဝီနီၤ တီၢ်ပြါထီၣ်ဝဲတဂၤလၢကစၢ်ဟံၣ်ကစၢ်ဃီန့ၣ်က့ၤလီၤတဲဝဲ. ကၠီဖါလၢသူန့ၣ် တ့ထီၣ်ဝဲပနၢ်ဂီၤတဒု တဒု တဒု တဒုနီၤ, ပှၤယုၢ်န့ၢ်ဝဲဒီးမံၤယ့ၣ်တဲဝဲ. တ့ထီၣ်ဝဲမတၤဝံၤဘျီနီၤ, မၤဝဲဒီးလုၢ်တၢ်အူတၢ်ပီကဝီၤတံၢ်ဃာ်မတၤဝံၤနီၤ ပှၤတၢ်အိၣ်နွံဒုလီၤယ့ၣ်တဲဝဲ. ဖးဒိၣ်နီၤ ပှၤပနၢ်တဒုပနၢ်ဖးသူလဲၤလဲၤတဲဝဲ. တဘျီန့ၣ်နၤ လိဃ့ဝဲလံ တဲဝဲ လိဃ့ လိဃ့ လိဃ့နီၤ, တုၤလၢဃ့ထီၣ်လီၤနၤ ဟံးန့ၢ်ဝဲမတၤဘျီန့ၣ်နီၤ, ပာ်ဝဲဒၣ်လၢ အတၢ်ကံးညာ်အ့ကွဲးအိၣ်ဒီဒူၣ်လီၤပှၤန့ၣ်တဲဝဲ. ထုးထီၣ်ဒီးတၢ်ကံးညာ်အ့ကွဲးတဘ့ၣ်ဃဲနၤ ဒါလီၤဝဲတဘ့ၣ်, ပာ်လီၤဝဲဒီးပနၢ်တဒု ဒါလီၤဝဲတဘ့ၣ် ပာ်လီၤဝဲဒီးပနၢ်တဒုတဲဝဲဖဲဒၢးပူၤန့ၣ်. တဘျီန့ၣ်နၤ ဆ့ၣ်နီၤအိၣ်ခိး အိၣ်ဘှံးအိၣ်သါက့ၤဝဲဘၣ်က့ၤဝဲမုာ်လီၤမ့ၢ်နီၤ. အိၣ်ခိး အိၣ်ခိး အိၣ်ခိးနီၤ တဖျၢၣ်ဝဲနၤ လီၤဘဲအီၣ်ဒီးဖီတံၢ်အီၣ်မတၤအီၣ်ဝံၤလီၤဒီး ကၠီထီၣ်ဝဲဒၣ်ပနၢ်န့ၣ်တဲဝဲ, ဒီးအ့ကွဲးတၢ်ကံးညာ်သ့ၣ်တဖၣ်န့ၣ် ဟးစၢ်ဝဲတဝီတဲဝဲ. ဟးစၢ်ဝဲတဝီန့ၣ် အဘၢၣ်စၢၤန့ၣ်နီၤ ပှၤဘၣ်ဒီးပှၤကညီတဘျုးဂၤညါတဲဝဲ အဘၢၣ်စၢၤန့ၣ် ပာ်ဝဲပနၢ်တဒု လဲၤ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 လၢ ယံာ်ယံာ်နီၢ်တကုာ်လီၤဒီး ပာ်လီၤဝဲပနၢ်တဒု လဲၤဝဲယံာ်ဒီး ယံာ်နီၢ်ယံာ်နီၢ်တကုာ်လီၤဒီး ပာ်လီၤဝဲပနၢ်ဒုနီၤတဲဝဲ ပာ်လီၤပနၢ်နွံဒုန့ၣ်နီၤ ဝးဝးဝဲတဝီဖျၢၣ်န့ၣ်တဲဝဲ အဝဲဒုးဘၣ်ဒီးဒုး ခဲမနၤဒုး မ့ၢ်ဟဲဘၣ်ဖုးဒုးကကဲထီၣ်ဒုးလီၤတံၢ်လံနီၤ ကၠီဖးလၢသူန့ၣ်နီၤ ဟးက့ၤလၢအဟံၣ်န့ၣ်ဃဲတဲဝဲ ပှၤအူခီ အူခီအူခီနီၤ တုၤလၢပကတဲမးနီၤ မုၢ်လီၤနုာ်ဆီထီၣ်မံထိၣ်ဘျ့ဘျီၣ်ဝဲယူၤလီၤမၢ်လၢာ်လီၤန့ၣ် ကၠီဖးလၢသူန့ၣ် စံၣ်လီၤကွၢ်တၢ်လၢတဝီပူၤန့ၣ်နီၤ ပှၤနာ်အီၤဒီးယ့နီၤ ပှၤကနၣ်ကလုၢ်ကိးနံၤနီၢ်ဂၤဒဲးလီၤတဲဝဲ ပှၤကးဘၢကြဲး ပှၤထုးထီၣ်က့ၤဃီနီၤ ဒ်သိးတၢ်အိၣ်မၤဘှ့ၣ်ယုာ်နီၤ တဝီပူၤန့ၣ် လီၤဂာ်ဝးတလ့ၣ်လူၤလံထီၣ် ဖိသၣ်လိာ်ကွဲနာ်က့သ့ၣ်တအိၣ်လၢၤဘၣ်တဲဝဲ တဘျီနီၤ ဆ့ၣ်နီၤဝါကံၣ်လီၤဝဲဃဲနီၤ ပှၤလံၤထီၣ်ဝဲဒီးအဖဲပျံၤတဲဝဲ လံၤထီၣ်ဝဲဒီးအဖဲပျံၤလီၤန့ၣ် အဝံထီၣ်ဝဲဒီးထၢၣ်ဖျၢၣ်တဲဝဲ ဝါကံၣ်လီၤလီၤန့ၣ်နီၤ စးထီၣ်ဘံၣ်လီၤမဲာ်လီၤန့ၣ်နီၤ ရိးထီၣ်ဝဲပနၢ်သးလီၤတဲဝဲ ရိးလီၤ တဲဝဲရိး ရိး ရိး ရိးနီၤ ကိးဝဲဒၣ်ပနၢ်ဆီလီၤဝဲအမံၤန့ၣ်နီၤ ကိးဝဲတဒုဝံၤတဒု တဒုဝံၤတဒုနီၤ ရိးဝဲတၢ်အူတၢ်ပီမတၤဝံၤလၢာ်လီၤနီၤ ဆ့ၣ်နီၤအိၣ်ခိးတၢ်ဃဲတဲဝဲ ဆ့ၣ်နီၤအိၣ်ခိးတၢ်တဖျၢၣ်ဖိနီၤ ပှၤတဘျီန့ၣ် ဘျီလူၤမုၢ်ထီၣ်တခီန့ၣ်တဲဝဲ လူၤမုၢ်ထီၣ်တခီန့ၣ်ဒီး ပှၤနၢ်ဟူလၢပနၢ်တဘီသိၣ်န့ၣ် အ့ၣ်လိာ်သးလံတဲဝဲ ပှၤပနၢ်ကလုၢ်ဒုးသီၣ်လီၤကလၢာ်ဝဲတဝီဒ်လီၤ ဘီသိၣ်နာ်က့သ့ၣ်နၤ ပှၤ အ့ၣ်ဖီ ပကတဲမးနီၤ အ့ၣ်ဖီဝဲပနၢ်န့ၣ်နၤ ကလုၢ်သီၣ်လီၤကလၢာ်တဝီဒ်လီၤ ဝ့ၢ်ပှၤပျံၤပှၤဖုးတၢ်နၤဧၢ အ့ၣ်လီၤတူၢ်လီၤဆီရၤလီၤ ဒီးပတဝီဒီးပနၢ်တအိၣ်ဒီး အိၣ်လၢပနၢ်လီၤ တယၤတဘၣ်လဲၣ်နၤ ပှၤပနၢ်ကလုၢ်သီၣ်သီၣ် ဘီသိၣ်ကလုၢ်သီၣ်သီၣ် ပနၢ်ကလုၢ်သီၣ်သီၣ် ဘီသိၣ်ကလုၢ်သီၣ်သီၣ်နီၤ ပှၤတဘျီန့ၣ်နၤ ပနၢ်သူသူနီၤ ဖဲဘျၢၣ်ဝဲဒီးဘီသိၣ်တၢတၢဒုန့ၣ် ပှၤကနၣ်ဝဲအဂံၢ် ပကတဲမးနီၤ တပှဲၤတဒိၣ်ဘၣ်တဲဝဲ ပှၤကၠီဖးလၢသူန့ၣ် ကိးထီၣ်က့ၤဝဲလူၤန့ၣ်တဒုနီၤ တၢ်ကတီၢ်ထံးဘိးဒီးဒုန့ၣ်ဝဲ ရိးထီၣ်တၢ်အူတၢ်ပီကိးထီၣ်ဝဲအမံၤသၣ်လီၤ ဝဲပနၢ်အါထီၣ်တဒုတဲဝဲ ပနၢ်အါထီၣ်ဒုလီၤ ဘျၢဝဲဒၣ် ဘီသိၣ်န့ၣ်ဝဲ ပှၤဘျၢဝဲဘီသိၣ်လီၤန့ၣ် ပှၤတဖျၢၣ်ဝဲနၤ ဘီသိၣ်န့ၣ် ကနၣ်တလိၤညါလီၤဘၣ်တဲဝဲ ပှၤပျံၤတၢ်ဖုးတၢ်နၤဧၢ ဘီသိၣ်န့ၣ်တဲဝဲ ကအံၤဖဲပှၢ်ယိၤန့ၣ်လီၤမၢ်နီၤ ပှၤတဘျီန့ၣ်နၤ ပနၢ်ခံဒုနီၤ ဟဲက့ၤအိၣ်ဖဲအလီၢ်န့ၣ်တဲဝဲ တဖျၢၣ်ဖိန့ၣ်လီၤမၢ်နီၤ ကဲထီၣ်က့ၤဝဲတၢ်ဂီၤဖိအိၣ်ဖဲအလီၢ်န့ၣ်တဲဝဲ ပှၤ တကတၢၢ်ဒံးဘၣ်တဲဝဲဒၣ် အိၣ်ဘှံးအိၣ်သါတကၠိၢ်လီၤတဲဝဲ ဝ့ၢ်ပၢၢ်ထီၣ်မ့ၢ်ခံယုၢ်ဟးထီၣ်တဲတဘၣ်ဘၣ်တဲဝဲ ဝ့ၢ်န့ၢ်ဒၣ်လၢကလံၤစိးတက့ၢ်န့ၣ်နီၤ ကိးပသူဝဲဒ်န့ၣ်လီၤကလၢာ်ဝဲတဝီန့ၣ်တဲဝဲ ပှၤတဘျီန့ၣ်နၤ ကၠီဖးလၢသူန့ၣ် ရိးထီၣ်ဝဲကိးထီၣ်ဝဲပနၢ်ခံဒုအမံၤနီၤ လၢအဘိးဒီးပကတဲမးလၢကလံၤစိးတက့ၢ်န့ၣ်လီၤန့ၣ်နၤ ပှၤတဘျီနၤ ခံယုၢ်ဒီးပနၢ်န့ၣ်ဘျၢၣ်လံတဲဝဲ ခံယုၢ်ဒီးပနၢ်န့ၣ်ဘျၢၣ်တဘျၢၣ် ဘျၢၣ်တဘျၢၣ်နီၤ ပှၤခံယုၢ်အ့ၣ် ပနၢ်ဘျၢၣ် ပနၢ်ဘျၢၣ် ခံယုၢ်အ့ၣ်နၤတဲဝဲ ပှၤတဖျၢၣ်ဖိလီၤကနၣ်ဝဲတလိၤညါလီၤဘၣ်တဲဝဲ ပှၤတဘျီန့ၣ်နၤ ခံယုၢ်န့ၣ်ညိလီၤဝဲပှၢ်ပူၤန့ၣ် လီၤမၢ်ဝဲန့ၣ်လီၤ ပှၤကၠီဖးလၢသူအိၣ်ခိးဃဲနီၤ အဝဲဒီးကကဲထီၣ်က့ၤမနုၤလဲၣ်တဲတဘၣ်ဘၣ်နၤ အိၣ်ခိး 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 ပှၤတဖျၢၣ်ဖိလီၤတဲဝဲ န့ၢ်ကဒါလၢပကတဲမးနီၤ တဝီလးခီတပၤန့ၣ်တဲဝဲ ဝ့ၢ်ပၢၢ်ထီၣ်မတၤဒုဒုလဲၣ်တဲဘၣ်ဘၣ်တဲဝဲ ဟဲဘီးသ့ၣ်ဟဲဘီးဝၣ်နီၤ သီၣ်မးပြူၤပြါ ပြူၤပြါတဲဝဲ ပှၤဒူဖိတဝီန့ၣ် ကနၣ်ဝဲအ့ၣ်ဟံၣ် တၢ်ဃဲဒုလီၤတူၢ်လီၤဆီရၤမးနၤ တမ့ၢ်ခံယုၢ်ယ့ၢ်ဘၣ်နီၤ တမ့ၢ်ဘီသိၣ်ယ့ၢ်ဘၣ်တဲဝဲ ကွၢ်လီၤကၠိဒၣ်လၢလးခီတပၤန့ၣ်နၤ ဝ့ၢ်ဒီးဘၣ်ဃးဝဲလဲၣ်တဲဝဲ ကဆီမံၤမဲာ်သၣ်အိၣ်မးဂီၤအိၣ်တဒုတဲဝဲ ပှၤတကၠိလၢဘီးထီၣ်ကမျူးလၢမူခိၣ်န့ၣ်နီၤ ပှၤတရုၤထီၣ်သးလီၤန့ၣ် ကိးပသူမ့ၢ်ခံထံၣ်ဧါသၢထံၣ်ဧါနၤတဲဝဲ တဘျီန့ၣ်နၤ ဟဲလီၤဖဲတဝီန့ၣ်နီၤ တဘူးတယံၤန့ၣ်နၤ ပှၤကၠီဖးလၢသူန့ၣ် ရိးထီၣ်ဝဲနီၤ ကိးထီၣ်ဝဲတဘီ ဒီးပနၢ်မံၤသၢဒုတဲဝဲ အိၣ်ဖဲလးခီတပၤန့ၣ် ပှၤတဘျီန့ၣ်နၤ ထံဖိလီၤသးနၤ ကဆီဒီးပနၢ်န့ၣ်နၤ ကလံတဲဝဲ ကဆီယီၢ်ယီၢ် ကဆီပဲဒီးကမျူး ကဆီခွဲးဒီးမဲနၤ ဝ့ၢ်ပနၢ်န့ၣ်ကသ့ၣ်ဘျၢၣ်နၤ ပနၢ်သၢဒုဒုဘျၢၣ်ဝဲကဆီန့ၣ်နၤ ကဆီ တီၢ်ဒီးကမျူးယီၢ်နၤ တဘၣ်နီတမံၤဘၣ်န့ၣ် ပနၢ်န့ၣ်ကသ့ၣ်ဖှဲးလဲၤလိာ်ယီၢ်တဲဝဲ ဖှဲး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 တဖျၢၣ်ဖိနီၤ ပှၢ်ကဆီန့ၣ် ကနၣ်ဝဲတလိၤညါလီၤဘၣ်တဲဝဲ ကဆီဒုန့ၣ် ထိလီၤခိၣ်ဖဲလးခီတပၤန့ၣ် ဒီးလီၤမၢ်ဝဲန့ၣ်လီၤနၤ ပနၢ်န့ၣ်လူၤတဲဝဲ ပနၢ်န့ၣ်လူၤလီၤန့ၣ်နီၤ ကၠီဖးလၢသူန့ၣ်နီၤ ကိးဝဲပနၢ်လၢတၢ်အူတၢ်ပီနီၤ, တဘၣ်လူၤတဂ့ၤဖးသူ, အိၣ်ဝဲသုကစၢ်လီၢ်ကစၢ်ကျဲန့ၣ်နီၤ, အိၣ်ခိးဒူအိၣ်ခိးတဝီဃၢၤကဲလံ. တဘျီဒီးပနၢ်သ့ၣ်တဖၣ်န့ၣ် ဟဲက့ၤလီၤတဲာ်ဝဲဒၣ်ဖဲကစၢ်လီၢ်ကစၢ်ကျဲနီၤ, ကဲထီၣ်က့ၤသိးပနၢ်လီၤ, တဒုတဒုဒုဒုဝဲ. က ကၠီၤဖါလၢသူနီၤ ဆ့ၣ်နီၤအိၣ်ခိးဃဲနၤ, ခိးကွၢ်ကွၢ်ဒ်နီၤ တဝီညါမ့ၢ်ကဟဲက့ၤမတၤလဲၣ်ဒုးတဲတဘၣ်ဘၣ်တဲဝဲ. အိၣ်ခိး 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 အိၣ်ခိးနီၤ ပှၤတဘျီန့ၣ်နၤ တၢ်ကလုၢ်သီၣ်ဝဲတခါတဲဝဲ. အဝဲဒီးစးပံးအဝဲန့ၣ် တၢ်သ့တၢ်ဘၣ်ဖဲတစဲးဖိဒံးလီၤ ပှၤနၤအံၤဒုးတမ့ၢ်တၢ်ကဘၢမုာ်ဖုလံ. ပျၢ်လီၤဝဲဖံနါတဂၤအံၤနီၤ ယပာ်လီၤဝဲတၢ်တဂ့ၤတဝီလၢအလိၤနမၤန့ၢ်လီၤ. ဘီသိၣ်ဒီးနမၤန့ၢ်လီၤနီၤ, ကဆီဒီးနမၤန့ၢ်လီၤ, ခ့ယုၢ်ဒီးနမၤန့ၢ်လီၤနီၤ. အဝဲဒုးဖုတၢ်ဆၢကတီၢ်ဒုးအိၣ်ဒၣ်ပှဲၤလီၤမးနီၤ. နီၢ်တနၤဒီး မ့ၢ်မတၤဒုးကကဲထီၣ်သးဒီးနၤလဲၣ်န့ၣ် အိၣ်ကိးကနၣ်ကွၢ်လီၤအီၤဖုလံ. အဝဲဒုးဖုဒုးပှၤ သူၣ်တမုာ်သးတမုာ်နၤနီတစဲးလဲၣ်နၤ. သးကွၢ်နၤဒုးဘၣ်ဒီးနညၣ်ကဘီန့ၣ်ဖုဒံးမးနီၤ, သနာ်က့တၢ်သ့တၢ်ဘၣ်ကဒုးပှၤ ဖုဒုးပတြၢၤဘၣ်နၤနီတစဲး. နီၢ်တဟါဒီး နီၢ်တဟါဒီးဖုလံ ပကတိၢ်ကီၢ်သးယါဖုတဲ. အဝဲဒုးကနၣ်ဒုးဘၣ်ဒီးဒုး တၢ်ဆၢကတီၢ်ဒုးအိၣ်ဒၣ်ပှဲၤလီၤမးနီၤ. ဖုသးပှၢ်န့ၣ် အကလုၢ်သီၣ်ထီၣ်ဝဲလၢ အဝဲဒၣ် ကၠီဖါလၢသူအနၢ်ကိဒီးန့ၣ်နီၤ, ကၠီဖါလၢသူန့ၣ် ရိးထီၣ်တၢ်အူတၢ်ပီန့ၣ် ဆၢနီၤတၢ်ကလုၢ်ဒီးယလီၤ. တၢ်အၢတၢ်သီမ့ၢ်အိၣ်န့ၣ် တၢ်ဂ့ၤတၢ်ဝါအိၣ်လီၤ ဖုတဲဝဲ. အဂုၤအဂၤတအိၣ်နီတမံၤဘၣ်နီၤ. ခဲန့ၣ်ကၠီဖါလၢသူန့ၣ် က့ၤကၠီၣ်ထီၣ်ဝဲမဲာ်ကယီကယီကယီလီၤန့ၣ်နီၤ. ခဲန့ၣ်ကနၣ်တၢ်ယၢ်ခီယၢ်ခီနၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်န့ၣ်. ခဲန့ၣ်လီၤန့ၣ် အဝဲက့ၤရိးထီၣ်က့ၤဝဲပနၢ်တဖျၢၣ်ဖိနီၤ, တဲထီၣ်က့ၤဝဲပနၢ်သ့ၣ်တဖၣ်မၢခိးဒူတဝီမးနီၤ, မံတမံန့ၢ်လံ. စံၣ်လီၤက့ၤဝဲတဝီဘျီဒီး လူၤတဲကျၢၤဘၣ်က့ၤဝဲပှၤဒူဖိတဝီဖိန့ၣ်, ဒီးတဝီသူၣ်က့သးပှၢ်ဂၤဒီးပှၤဒူဖိကိးဒံနီၢ်ဂၤဒဲးဒီး ဟးလူၤကိးဝဲဒၣ်ဖဲတဝီပူၤန့ၣ်နီၤ, လူၤတဲကျၢၤဘၣ်ပှဲၤ. တၢ်လီၤတူၢ်လီၤဆီဒုး တလိၣ်ပျံၤလိၣ်ဖုးတၢ်နီတမံၤဘၣ်, မုၢ်ဂၤဖါတံၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, မံန့ၢ်လံ အိၣ်ဘှံးအိၣ်သါန့ၢ်လံမးနီၤ, သနာ်က့ဒီး မ့ၢ်ကဲထီၣ်သးဒုးသးကတဲပျးနၤသုနီၤ, အိၣ်ဘှံးအိၣ်သါက့ၤအီၤနၤ. ခဲန့ၣ်ပှၤဒူဖိတဝီနီၤ ထံၣ်ဝဲဒၣ်လၢကၠီဖါလၢသူစံၣ်လီၤန့ၣ်နၤ, ပှၤစံၣ်လီၤနၤ, အ့ ဖိဒိၣ်, ဝ့ၢ်နတဝီလၢအိၣ်ဘူးဒံးနၤ, အပှၤအိၣ်ဘူးဝဲဖါတံၢ်မုၢ်ဂၤဘၣ်နီတမံၤဘၣ်တဲဝဲ, အပှၤ ထံၣ်လိာ်သးနၤ စံၣ်လီၤတဂၤဝံၤတဂၤ တဝဲတဂၤဒီဒူၣ်ထီၣ်နၤ, လဲၤဘျီဃီလၢတဝီသးပှၢ်ဟံၣ်တဲဝဲ, ဧၢ တဝီသးပှၢ်ဧၢ, ဒီးနနၢ်ဟူအမူကီးတၢ်ကဲထီၣ်သးနၤ, ဒီးနၢ်ဟူဝဲ, နၢ်ဟူလီၤဖါတံၢ်မုၢ်ဂၤကိးဒံနီၢ်ဂၤဒဲး တဲသုပျံၤတၢ်တဂ့ၤ, အလၤတဝီသးပှၢ်န့ၣ် ဝါဃီၤစုနၤ ဖိဒိၣ်လ့လ့လ့တဲဝဲ, ပှၤလီၤဆ့ၣ်နီၤဝဲဃဲနၤ, ဝ့ၢ်နတၢ်အံၤဒုး သုဂဲၤလိာ်သးဒီးတၢ်အူတၢ်ပီနၤ ဖိဒိၣ်တဲဝဲ, ဒီးဂဲၤဒုးဂဲၤဒုးဂဲၤတမ့ၢ်ဘၣ်မး ဖါတံၢ်တဲဝဲ, သနာ်က့ပဒီသဒၢလီၤပကစၢ်တဝီလီၤ. အံၤဖုသးပှၢ်ဂၤတဂၤ ဘၣ်ကလီဖုမဲာ်ဒီးတဲတဘၣ်ဘၣ်, ပျၢ်လီၤဝဲဘီသိၣ်တထံၣ် ခ့ယုၢ်တထံၣ် ကဆီတထံၣ်ဒံးဧါ, သးဒီသဒၢန့ၢ်သုလီၤ. သးမ့ၢ်ဒီသဒၢန့ၢ်သုဘၣ်ဒုး ကဂဲၤသုတဝီအံၤဒုးဖးန့ၢ်ဖါတံၢ်တဲဝဲ. ပှၤတဝီသးပှၢ်ကနၣ်ဒီး ပှၤဒူဖိတဝီကနၣ်တဂၤ တဂၤတဂၤနီၤ, ယုၢ်လီၤမၤထူၣ်ဝဲဒ်ကြီနီၤ, ပှၤမဲာ်သၣ်မၤကျံၣ်မၤမုၢ်ထီၣ်ထံထံမုၢ်နုာ်ထံထံနီၤ, ကၠီဖါလၢသူန့ၣ် တဲဝဲတလိၣ်ပျံၤတၢ်ဘၣ် တလိၣ်ပျံၤတၢ်ဘၣ်ဖါတံၢ်, သနာ်က့တလိၣ်ပျံၤအီၤနီၤ လဲၤလၢတဝီဂၤနီတကၠိၢ်ဘၣ်, သနာ်က့တဝီလၢသးပာ်ဒ်သိးသးကစၢ်တဝီလီၤမးနီၤ သးကဒီသဒၢထီၣ်ဝဲဖဲအသ့သ့န့ၣ် ဘၣ်ကိၢ်ဘၣ်ဂီၤတဂ့ၤ. ခဲန့ၣ်ဘျီန့ၣ်နၤ ပှၤမၤတဘၣ်ဘၣ်နီၤ လၢပျံၤတၢ်သ့တဖၣ်န့ၣ် ပျံၤလီၤတဝဲ လၢပျံၤတၢ်သ့တဖၣ်ဒီးနၤလီၤယံလီၤတဝဲ. ခဲန့ၣ်တဝီသးပှၢ်န့ၣ် ကနၣ်ဝဲတဖျၢၣ်ဖိ တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်. ကဲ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  ကိးနံၤနီၢ်ဂၤဒဲး ကိးနံၤနီၢ်ဂၤဒဲးနီၤ, က့ၤအိၣ်ဘှံးအိၣ်သါဒီးဟံးန့ၢ်က့ၤတၢ်မံတၢ်ဂဲၤန့ၣ်, တၢ်ဘှ့ၣ်တၢ်ဘှီၣ်လၢာ်လံနီၤ နကနၣ်ကွၢ်တၢ်ဖိတၢ်လံၤဘၣ်ဃးလၢဟီၣ်ခိၣ်လာ်တဘၣ်ကိးလီၤ, က့ၤမံအိၣ်ဘှံးအိၣ်သါန့ၢ်လံဝဲ. ပှၤတီၢ်ပြါသးဘျီန့ၣ်နီၤ ပှၤတဂၤလၢကစၢ်အံၣ်ကစၢ်ဃီန့ၣ်က့ၤဝဲန့ၣ်လီၤ တဲဝဲ. တုၤလၢမုၢ်ဆ့ၣ်ဝီၤဘျီနီၤ ကၠီဖါလၢသူန့ၣ် လူၤသံက့ၤဝဲပနၢ်သ့ၣ်တဖၣ်လၢာ်ဘျီတဲဝဲ, ဟဲက့ၤဆီလီၤတၢ်ဖဲအဟံၣ်န့ၣ်နီၤ, ဒီးခါပူၤန့ၣ် တဒုတဒုဒုနီၤ, ကးဘၢဝဲဒီး ပံာ်က့ဝါဝါသ့ၣ်တဖၣ်မိၢ်မိၢ်နီၢ်နီၢ်ခဲန့ၣ်. ခဲန့ၣ်နၤ အိၣ်ခိးကနၣ်ကွၢ်တၢ်တဘျးဝဲနီၤ မတၤဒုးကကဲထီၣ်က့ၤသးလဲၣ် တၢ်နၤညါတဲဝဲ. ပှၤဒူဖိတဝီဖိနီၤ ပှၤလံၣ်ထီၣ်လံၣ်လိၤလၢသံလၢဃုာ်တဘူၣ်နီတဂၤလၢၤဘၣ်တဲဝဲ, ပျံၤတၢ်ဖုးတၢ်ဒီတဝီန့ၣ်နၤ. ကၠီဖါလၢသူဆိကမိၣ်ဝဲဒ်လဲၣ်, သးမ့ၢ်ဂဲၤတၢ်လဲၤလိာ်ဒ်အံၤဒုး ပှၤဒူဖိတဝီဒုးဘၣ်သ့ၣ်သ့ၣ်နီၤ ကပျံၤတၢ်ကဖုးတၢ်ဘျီန့ၣ်, အိၣ်တဝီတဘူၣ်လၢၤဘၣ်နီၤ, သးနာ်က့ဒုးသးကဘၣ်လဲၤထီၣ်ဧါဒီးတဲတဘၣ်ဘၣ်နၤ. ပှၤခဲန့ၣ်ဘျီဒုးသးကဘၣ်လဲၤလီၤ ကဘၣ်လဲၤလီၤမးနီၤ, ပှၤဒူဖိတဝီဒုးမ့ၢ်မၤယံာ်ယံာ်ဒုး ကအိၣ်တဝီတဘူၣ်လၢၤဘၣ်, တဝီလၢကကဲထီၣ်တဝီဟးဂီၤလီၤ. ပှၤကၠီဖါလၢသူန့ၣ်နီၤ တဲထီၣ်သးတဝီသးပှၢ်န့ၣ်, ကဲတဝီသးပှၢ်ဧၢ အဝဲဒီးသးကလဲၤတၢ်လၢမုၢ်ထီၣ်တခီမးနီၤ, သးတၢ်ဖံးတၢ်မၤဒုးတဝံၤတဘၣ်, ဖုသးပှၢ်ဒုးဘၣ်ဒီးကမၤတၢ်ဖးဃာ်ဃဲညါဒီးတဲတဘၣ်ဘၣ်, သးတၢ်ဆိကမိၣ်မ့ၢ်တကမၣ်အီၤန့ၣ် ကဘၣ်မ့ၢ်ဖဲဖံသးပှၢ်သံတဂၤန့ၣ် တဲပျးဝဲ ဖုမဲန့ၣ်လီၤမးနီၤ. အဝဲဒုးနသုတဝီဒီးဘၣ်ကိၢ်ဘၣ်ဂီၤတဂ့ၤ, သနာ်က့ဒီးအဝဲမ့ၢ်ဟဲလီၤဂဲၤဘၣ်ဖုးဖဲတဝီဒုး ပှၤဒူဖိတဝီဒုးကပျံၤတၢ်လီၤ. သနာ်က့ဒီးသးကပာ်တ့ၢ်သုပနၢ်နွံဒုမးနီၤ, လၢကဒီသဒၢဝဲနသုဒူသုတဝီလီၤ တဝီသးပှၢ်တဲဝဲ. အၢယၤ အၢယၤ ပှၤပျံၤတၢ်ဖုးတၢ်ဒိၣ်မးဖိဒိၣ် ကွၢ်လၢဘၣ်တကၠိၢ်နၤ, ဖါတံၢ်ဒုးပှၤယံာ်ယံာ်လၢကဲက့ၤတဝီသးပှၢ်တဘူၣ်လီၤနၤတဲဝဲ. ကဲအီၤကဲအီၤဖါတံၢ် သးကမၤလၢအဂ့ၤကတၢၢ်လီၤ, သးကလဲၤထီၣ်လၢအအိၣ်တက့ၢ်အီၤမးနီၤ, မ့ၢ်မၤဝဲတက့ၢ်ဒ်ဝဲသ့ၣ်ပှၤဒူဖိတဝီကပျံၤလီၤ. ကၠီဖးလၢၢ်သူန့ၣ်နီၤ တဲဘၣ်က့ၤဝဲတဝီသးပှၢ်ဒ်န့ၣ်လီၤန့ၣ်နီၤ ပာ်တ့ၢ်ဝဲဒီးပနၢ်နွံဒုတဝဲ ပာ်တ့ၢ်ဝဲဒီးပနၢ်နွံဒုလီၤန့ၣ်နီၤ အကစၢ်န့ၣ်မ့ၢ်ဘၣ်တဲလၢအဖုၣ်ဒီးမ့ၢ်နီၤ ဝံထီၣ်ဝဲဒၣ်ဒီးတၢ်ဘိၣ်တၢ်စၢၤဒီးထိၣ်တမီၤန့ၣ်နီၤ ပှၤထီလၢမုၢ်ထီၣ်တခီတဝဲ ထီ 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 ထီဒီးပှၤ မုၢ်ထူၣ်ထီၣ်က့ၤတဝဲ ပှၤကွၢ်ကဒံကွၢ်ကဒါနၤ သံဒိၣ်ပှၢ်ဒိၣ်ယါနၤ ကစၢ်န့ၣ်လူၤဃုန့ၢ်လီၢ်ကျဲထီၣ်က့ၤတဝဲ ဂဲၤအီၣ်ဂဲၤအီဝဲတဂၤန့ၣ်မ့ၢ်နီၤ ဖီအီၣ်တံၤအီၣ်နီၤ အီၣ်မ့ၤအီထံလီၤခဲလီၤမဲဃဲ ဃဲဃဲဃဲတဝဲ ဖဲခဲလီၤမဲအဆၢကတီၢ်န့ၣ်နီၤ ပှၤလီၤဂာ်တၢ်သီၣ်ဝဲဖဲအကပိာ်ကပၤန့ၣ်တဝဲ သီၣ်မးဃီၤဃာ ဃီၤဃာ ဃီၤဃာ ဃီၤဃာတဝဲ ကၠီဖးလၢၢ်သူန့ၣ် ကွၢ်လီၤဝဲဒ်န့ၣ် နထံၣ်လၢဖိသၣ်ဖိတဂၤတဝဲ ထံၣ်ဝဲဖိသၣ်ဖိတဂၤန့ၣ်နီၤ အိၣ်မးဝါပဲနၤ ဃဲၤပဲတဝဲ ကူတၢ်ကၤန့ၣ်လီၤဂာ်ပှၤနီၢ်ဒိၣ်တၢ်ကူတၢ်ကၤမ့ၢ်နီၤ ဟဲကိးနၤဒီးဖျီၣ်ကၠီတဝဲ အၢဒီးဖျီၣ်ဖုဒ့နၤအံၤ သးဒုးသးအိၣ်ဖဲထံကျိတဘိလီၤတဝဲ နကဲနါထံတမ့ၢ်ယၤနၤ ကၠီသးကဲနါထံတဝဲ နမ့ၢ်ကဲနါထံန့ၣ် အိၣ်လီၤကစၢ်လီၢ်ကစၢ်ကျဲယၤ မၤပံၤပိာ်ကၠီတဂ့ၤအီၤ သးမၤပံၤပိာ်နၤတဘူၣ်ဘၣ် ကၠီနတၢ်သံတၢ်ဘၣ်ဒုး သးကွၢ်န့ၣ်သးသ့ၣ်ညါလီၤမ့ၢ်နီၤ သနာ်က့သးအိၣ်ဝဲဒီးအနံၣ်အလါယံာ်လံ သးအဲၣ်ဒိးတဲဒၣ်နၤယံာ် မ့ၢ်ကသ့ဧါဒီး သ့လီၤသ့လီၤ ပှၤနါထံဖိသၣ်တဂၤနီၤ ဆ့ၣ်နီၤဝဲဃဲတဝဲ တဲတကိးတၢ်ဒီး ပကတဲမးနီၤ ကၠီဖးလၢၢ်န့ၣ်တဝဲ သံကွၢ်သံဒိးထီၣ်ဝဲကၠီဖးလၢၢ်အဂ့ၢ်အကျိၤဒီးယံာ်နီၤ သနာ်က့ကၠီဖးလၢၢ်န့ၣ်တဲဝဲ နအိၣ်ဖဲဒုးနအီၣ်မတၤလဲၣ် သးအီၣ်ဝဲလၢၢ်ဃံလၢၢ်ဃိးနီၤ သးအီၣ်ဝဲဒ်သိး သ့ၣ်ဂံၢ်ဝၣ်ဘိအဃံအဃိးတဝဲ နါထံသ့ၣ်တဖၣ်အီၣ်ဝဲမတၤလဲၣ်နီၤ နါထံအဝဲမၤသး ဘၣ်နီၤနီၤဒုးဘၣ်နီၤကအီၣ်ဝဲဒ်သိးအီၣ်လီၤဝဲညီနီၤ ဒ်သိးဃံအီၣ်လီၤဝဲညီ နါထံဖိသၣ်တဂၤန့ၣ် အီၣ်ဝဲလၢၢ်ဃံလၢၢ်ဃိး အီၣ်ဝဲဒၣ်သ့ၣ်ဃံ အထံအဃံအဃိးသ့ၣ်တဖၣ်တဝဲ အိ နအီၣ်တဂၤဒုး နမ့ၢ်နါထံတဒုလၢအဂ့ၤလီၤဒ့ဖိ ကၠီတဲ ကၠီအိၣ်ဘှံးအိၣ်သါဒီးတဖျၢၣ်ဖိဒီးကၠီကလဲၤလီၤတဝဲ အပှၤ သနာ်က့ဒီးသးကဘၣ်အိၣ်ညီဖဲတၢ်လီၢ်တၢ်ကျဲတီၤလီၤကၠီတဝဲ သနာ်က့သးအဲၣ်ဒိးဟးအံၤနီၤ သနာ်က့သးဟးတန့ၢ်ဘၣ်လံနီၤ တၢ်ဝဲဒုးမၤတဘၣ်ဘၣ်နီၤ နဲနတၤလၢ်ဟဲကဲတပၤဒုးနကဘၣ်အိၣ်လီၤ သနာ်က့ဒီးကၠီမ့ၢ်ဟးက့ၤနီတဘျီဒီးမးယၤကၠီတဲ သနာ်က့ဒီးကၠီကလဲၤတၢ်တလဲၤအိၣ်ဖးဒိၣ်တခါညါမး တ့ကျၢဒီးနါထံတဒုလီၤန့ၣ်နီၤ နါထံဒုးတဖျၢၣ်ဝဲက့ၤ ဃီဃာ်ဃီဃာ်ဃီဃာ်နီၤ က့ၤဝဲဒၣ်ဖဲထံကျိဖိတဘိလၢထးခီတပၤန့ၣ်တဝဲ က့ၤဝဲကဒၢ ကဒၢ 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 ကဒၢလီၤမၢ်တဝဲ တၢ်လီၢ်ဒီးနါထံအိၣ်ယံၤမးနၤ ကၠီဖးလၢၢ်သူန့ၣ်နီၤ ဝံထီၣ်ဝဲထီၣ်မီၤလီၤန့ၣ်နီၤ ထီၣ်ဝဲဒၣ်လၢမုၢ်ထီၣ်တခီလီၤတဝဲ ထီၣ်လီၤ တဲဝဲထီၣ် ထီၣ် ထီၣ် ထီၣ်နီၤ ပှၤတဖျၢၣ်ဖိနီၤ ပှၤမုၢ်ဒုးဘၣ်ထီၣ်ကယီကယီလံတဝဲ ဖဲမုၢ်ဘၣ်ထီၣ်ကယီကယီန့ၣ်နီၤ ထိၣ်ဝံနါကိးဝဲတဘ့ၣ်တဝဲ ထိၣ်ဝံနါကိးဝဲတဘ့ၣ်န့ၣ်နၤ ဝံၣ်သီၣ်လီၤကလၢၤဖဲပှၢ်ဂၤပူၤန့ၣ်နၤ ကၠီဖးလၢၢ်န့ၣ် ဘံၣ်လီၤဝဲမဲာ်ဃဲ ဃဲဃဲနီၤ ထိၣ်ဝံနါဂၤမ့ၢ်ထိၣ်ဝံနါဖဲလဲၣ်တကလုာ်လဲၣ် အဝဲဘံၣ်လီၤမဲာ်နီၤ အဝဲဆိကမိၣ်ဝဲဒီး အဝဲထံးထၣ်လီၤဝဲန့ၣ်မးနီၤ ထိၣ်သ့ၣ်တဖၣ်မ့ၢ်ထိၣ်ဖဲလဲၣ်တကလုာ်လဲၣ်န့ၣ် တဲဝဲဒၣ်ဖုဂၤန့ၣ် ပျၢ်လီၤဝဲတဝဲ မ့ၢ်ဟဲတြီဝဲဒၣ်ကၠီဖးလၢၢ်ကျဲမးနီၤ ပှၤဝဲဒီးယလဲၤတတုၤတဝီဒီး ပျၢ်လီၤယၤတၢ်သ့တၢ်ဘၣ်လံမုၢ်နီၤ ပှၤထိၣ်ဝံနါဘ့ၣ်န့ၣ် ကလုၢ်န့ၣ် ဟဲကိးသီၣ်ဘူးလီၤမးဘူးလီၤလီၤ ကၠီဖးလၢၢ်န့ၣ်နီၤ ဃုန့ၢ်ဝဲအလီၢ်ကျဲမတၤနီၤ ဝၤပျီလီၤဒါလီၤဝဲဒီး တၢ်ကံးညာ်ဝါဝါတဘ့ၣ်ဃဲတဝဲ ခဲန့ၣ်ဆ့ၣ်နီၤဝၤကံၣ်လီၤန့ၣ် ထုးထီၣ်ဝဲလၢအထၢၣ်န့ၣ်တဝဲ ထုးထီၣ်ဝဲမတၤလဲၣ်န့ၣ်နၤ ပှၤထုးထီၣ်ဝဲလၢ ဒ်သိးဝဲကိးဝဲသီသံၣ်နီၤ သီသံၣ်တဘ့ၣ်တဝဲ သီသံၣ်တဘ့ၣ်န့ၣ် သူသူတဝဲဆံးဆံးအိၣ်လီၤ မဲာ်သၣ်ချံအိၣ်ဂီၤအိၣ်လီၤယ့ၣ်လီၤသီသံၣ်ဘ့ၣ်တဝဲ ပာ်လီၤဝဲဖဲမဲာ်ညါဃဲနီၤ ကၠီလီၤဝဲဒီးပနဲကိၢ်ဃီတဘိနီၤ မၤတဘၣ်ဘၣ်နီၤ ဒီသဒၢလီၤပကစၢ်သးလီၤမးနီၤ သီသံၣ်သူ အဝဲဒီးသးလိၣ်ဘၣ်တၢ်မၤစၢၤလီၤ အဝဲဒီးမၤတဘၣ်ဘၣ်နီၤ မ့ၢ်ဟဲဒုးဒီးနကဘၣ်မၤလီၤကွၢ်လၢဘၣ်တကၠိၢ်န့ၣ်ဝံၤလီၤ ပှၤ ပှၤကံၣ်လီၤဘၣ်ဘၣ်လီၤန့ၣ် ရိးထီၣ်တၢ်အူတၢ်ပီလံတဝဲ ရိး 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 တဖျၢၣ်ဖိနၤဧၢ လီၤဂာ်ဒ်သိးတၢ်အၢၣ်လီၤတဝဲ ပှၤတၢ်အၢၣ်လီၤဂာ်မၤသးဒ်သိးလီဝၢ်ဒံးကပီၤထီၣ်တၢ်စူၤတဝဲ ပှၤဖုမဲန့ၣ်နီၤ အိၣ်ဒၣ်လၢအကစၢ်ဒူကစၢ်တဝီန့ၣ်တဝဲ ကွၢ်ဃီၤကၠိဒၣ်လၢ ပကတဲမးနီၤ ကၠီဖးလၢၢ်သူအိၣ်တပၤန့ၣ်တဝဲ ဝံၣ်ဒီးပှၤတဂၤကၠီလီၤလီၤ ဟဲဝဲအိၣ်တက့ၢ်လီၤဂာ်ဒ်သိး လၢဖုမဲအိၣ်တက့ၢ်န့ၣ်နီၤ အဝဲဒၣ်တၢ်ကိးလီၤတဝဲ မ့မ့ၢ်လၢကၠီဖးလၢၢ်သူအိၣ်တက့ၢ်န့ၣ်တဝဲ တၢ်စူၤတၢ်အၢၣ်တဝဲ ပှၤတဘျီန့ၣ်နၤ ပှၤဒူဖိတဝီပျံၤထီၣ်က့ၤတဝဲ ထံၣ်ဝဲမတၤလဲၣ်န့ၣ် ထံၣ်ဝဲထိၣ်သီသံၣ်ဖးဒိၣ်တဘ့ၣ်တဝဲ တယၢ်ထီၣ်တညါ ဖီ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 နၤ ဝ့ၢ်ဖုဖးမဲကနၣ်ကၠီၣ်ထံသးလံနၤဧၢ, အ့ဟ့ ပှၤတဂၤတကဘၢမနၤ, ပှၤတဘျီန့ၣ် ဖုဖးမဲန့ၣ်နီၤ ပျၢ်လီၤအါထီၣ်ဝဲမတၤလဲၣ်န့ၣ် ပျၢ်လီၤအီၣ်ဝဲအထိၣ်နါတဝဲ, ပှၤရိးထီၣ်တၢ်အူတၢ်ပီဖျါဖိနၤဧၢ, ပျၢ်လီၤဝဲလၢကလံၤကျါကလီကျါန့ၣ်ဝဲ, ဒီးမုၢ်ဘၣ်ယၤန့ၣ် ဝ့ၢ်ထိၣ်နါလဲလဲနၤတဝဲ, ထိၣ်နါန့ၣ် ဟဲဝဲတဘိးတယံၤဖဲပှၢ်တဘ့ၣ်န့ၣ်နီၤ, ဖဲကၠီဖးလၢဝဲပှၢ်တဘ့ၣ်တတုၤလၢၤဘၣ်န့ၣ်တဝဲ, သီသံၣ်ဝါလီၤနၤဧၢ, ပှၤ သီသံၣ်ဒီးထိၣ်နါကုာ်လံတဝဲ, ပှၤကုာ် ကုာ် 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 ကုာ်နီၤ ပှၤကုာ်ဝဲတဖျါဖိနီၤ, ပှၤထိၣ်ဝံထိၣ်နါသ့ၣ်တဖၣ်လီၤမၢ်လီၤပျီတဝဲ, ပှၤသီသံၣ်တဘ့ၣ်န့ၣ် ဟးက့ၤဝဲဖီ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 နၤ, လၢကၠီဖးလၢအိၣ်န့ၣ်တဝဲ, တၢ်လီၤဝဲဒ်န့ၣ် ဝ့ၢ်တဝဲ, တကဲလီၤထိၣ်ဝံထိၣ်နါလီၤဘၣ်တဝဲဒၣ်, တၢ်ကံးညာ်တဘ့ၣ်တဘ့ၣ်တဘ့ၣ်အသူလဲလဲတဝဲ, ပှၤဝဲဂ့ၤဝဲတၢ်အူတၢ်ပီသူမုၢ်နီၤ, က့ၤသီသံၣ် နလဲၤစၢ်ကွၢ်တၢ်တဘျီဖိနီၤ တၢ်က့ၤတဲကျၢၤကွၢ်ယၤတဘျီဖိတဝဲ, ပှၤရိးဒီးတၢ်အူတၢ်ပီလီၤသီသံၣ်န့ၣ်ဖျိတဝဲ, သီသံၣ်ဖျိ ဖျိ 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 ဖျိလီၤ ပှၤဖျါဝဲနၤ ဖုသးပှၢ်သ့ၣ်ညါဝဲလံနၤ သီသံၣ်တဘ့ၣ်ဒုး ကဟဲလၢယအိၣ်ဒုးလီၤတံၢ်လံနၤ, ဖုသးပှၢ်န့ၣ် ဝၤကံၣ်လီၤန့ၣ်နီၤ မၤထီၣ်တၢ်သ့တၢ်ဘၣ်လီၤယလီၤတဝဲ, မၤထီၣ်တၢ်သ့တၢ်ဘၣ်တဖျါဝဲနၤ ကဲထီၣ်ဝဲကၠၤဖးလဲတဘ့ၣ်တဝဲ, ကၠၤဒ်သိးပှၤကွံာ်ကၠၤ, ပကတဲမးဒ်သိးကၠၤတဝၤဒိးဝဲဒူၣ်န့ၣ် တမ့ၢ်ဘၣ်ဒ်သိးပှၤကွံာ်ဝဲန့ၣ်, ပှၤသူကြံနၤ ကပီၤမီၢ်လီၤယလီၤတဝဲ, ပှၤကၠၤတဘ့ၣ်အံၤဘၣ် ပှၤဒူဖိတဝီန့ၣ် ကွၢ်ကၠိဝဲန့ၣ်နၤ, သီသံၣ်တဘ့ၣ်ဒုးဟဲတုၤလံနၤ ပျံၤကဒါဖုးတၢ်ဒီးယလီၤတဝဲ ဖုမဲတဝီန့ၣ်နၤ, ကၠၤတဘ့ၣ်န့ၣ် ဟဲဃီၤလိၤလိၤဝဲသီသံၣ်အိၣ်ယလီၤနၤ, ပှၤတဘျီန့ၣ်နၤ သီသံၣ်တဘ့ၣ်န့ၣ်နီၤ ထုးထီၣ်ဝဲဒၣ်ဒီဖးထီတဘ့ၣ်တဝဲ, ကၠၤဘ့ၣ်န့ၣ် ဟဲဝဲဘူးထီၣ် ဘူးထီၣ် ဘူးထီၣ်လၢကဖျီၣ်ဘၢဝဲသီသံၣ်န့ၣ်, သီသံၣ်ကျီကဒံကျီကဒါ ကျီကဒံကျီကဒါလီၤမၢ်လီၤပျီတဝဲ, ပှ့ၤ ဖုဖးမဲန့ၣ် မတၤဒ်ကျိလီၤလံနၤဧၢ အ့ဟ့, တကဘၢမုၢ်နၤ ဖိသၣ်ဝဲနၤ, ပှၤထုးထီၣ်ဝဲဒီး မတၤလဲၤတဲတဘၣ်ဝဲတဝဲ, ဒ်သိးလုၢ် ပကတဲမးနီၤ သူသူတဘိတဝဲ, ပှၤသံၣ်ကဒံသံၣ်ကဒါနၤ ပှၤကရီကဒါတၢ်လီၤယလီၤတဝဲ, ပာ်လီၤဝဲဖဲမဲာ်ညါန့ၣ်နၤ ရိးလံတဝဲ, ရိး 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 ရိးတဖျါဖိနၤ အိၣ်ကဲထီၣ်ပယိၤသူသူတဘိ မဲာ်သၣ်ချံဂီၤအိၣ်တဝဲ, ပှၤထိၣ်လီၤခိၣ်န့ၣ်နၤ ဟဲဖဲသီသံၣ်အိၣ်န့ၣ်တဝဲ, ပှၤတဘျီန့ၣ် သီသံၣ်တပယိၤန့ၣ်နၤ တဲတဂ့ၤတဝဲ, ပှၤသီသံၣ်ကျီကျီ သီသံၣ်အ့ၣ်အ့ၣ် သီသံၣ်ကွၢ်ကွၢ်နၤ, ပှၤပယိၤနၤကသ့ၣ်အ့ၣ်သီသံၣ်ဘံသီသံၣ်နၤ ပှၤထီၣ်ထူၣ်န့ၣ်နီၤ, နၤကုယၤကု နၤကုယၤကုနီၤ ဖုသးပှၢ်န့ၣ်ရိးလီၤတဝဲ, ရိးဒီးရိး ရိးဒီးရိးနၤ ပှၤကၠီဖးလၢာ် နၤကသ့ၣ်ရိးလီၤယလီၤတဝဲ, ရိးရိးရိးတဖျါဖိနီၤ သီသံၣ်န့ၣ်ဖီၣ်ဒံးဝဲဒၣ်ဖဲ ပယိၤတဘိန့ၣ်အကိာ်ဘိန့ၣ်ဝဲ, အကိာ်ဘိန့ၣ်နီၤ ဖီတလဲၤဝဲဒၣ်အခၣ်လီၤန့ၣ်တဝဲ, ယူၢ်လီၤဝဲဒၣ်ပယိၤဘိန့ၣ်, ယူၢ်လီၤ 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 ယူၢ်လီၤန့ၣ်နၤ ပှၤပယိၤဘိန့ၣ်လီၤမၢ်တဝဲ, ပယိၤဘိန့ၣ်လီၤမၢ်လီၤန့ၣ်နၤ တဘျီန့ၣ်နၤ ဖုဖးမဲန့ၣ်ကိးလံတဝဲ, ကိးပသူထီၣ်ဒီးထံၣ်လီၤန့ၣ်, ပှၤ နၤဒ်ခံသွံလီၤ ကိာ်ပူၤသွံလီၤနီၤ အိၣ်လီၤဂာ်ပျံၤတၢ်ဖုးတၢ်လၢာ်လံတဝဲ, ပှၤတဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ် ထုးထီၣ်ဃီတၢ်ပံၤဃာ်ကြဲးပျီတဝဲ, ခဲနံၣ်ဘျီန့ၣ်နၤ ကၠီဖးလၢာ်သူန့ၣ်သ့ၣ်ညါဝဲလံနီၤ အဝဲဒုးဘၣ်ဒီးဒုး ကိးထဲထဲလီၤနီၤ အဂုၤအဂၤတအိၣ်နီတမံၤလီၤနၤ, ကၠီဖးလၢာ်သူန့ၣ် ကိးက့ၤဝဲဒၣ်သီသံၣ်တဘ့ၣ်တဝဲ, ကိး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 တဖျါဖိနီၤ တၢ်အၢသ့ၣ်တဖၣ်န့ၣ် လီၤမၢ်တၢ်စူၤထံလီၤမၢ်လီၤန့ၣ်, သီသံၣ်တဘ့ၣ်န့ၣ် ကဲထီၣ်က့ၤလၢတၢ်ဂီၤဖိတဒုန့ၣ်လီၤ. ကၠီဖးလၢာ်သူန့ၣ်နီၤ ပှၤအူသူၣ်ဝဲဖုလဲၤဝဲနၢမူလီၤန့ၣ် ဆူလီၤဖဲထၢၣ်ပူၤဃဲတဝဲ, ထိလီၤခိၣ်လီၤန့ၣ်နီၤ လဲၤထီၣ်ဝဲလၢဖုမဲတဝီန့ၣ်ဝဲ, လဲၤလီၤ တဲဝဲလဲၤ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 နၤ, ဘူးထီၣ်ဘူးလီၤဖဲတဝီကတီၢ်ထံးလီၤန့ၣ်နၤ ပှၤမုၢ်ဟါညီယံၤတဝဲ ကယီယီ ကွၢ်ကၠိတၢ်ဒုးဖျါတယံၤလၢၤဘၣ်. မုၢ်ဂၤဖါတံၢ်ဒီး ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ပျံၤတၢ်ဖုးတၢ်နီတဂၤတဂ့ၤ, အဝဲဒီးသးဟဲသိၣ်ဟဲသီက့ၤဝဲဒၣ်ဖုဖးမဲတဂၤလီၤမ့ၢ်နီၤ. ခီဖျိလၢဖုဖးမဲဂၤန့ၣ်နီၤ လိာ်ကွဲဝဲတၢ်အူတၢ်ပီအသူ, ဂဲၤဝဲတၢ်အူတၢ်ပီတဂ့ၤတဝါဘၣ်အဃိန့ၣ်နီၤ သးဟဲသိၣ်ဟဲသီက့ၤလီၤ. သးမၤဆူးမၤဆါအီၤတဘၣ်နီၤ, သးတမၤဆူးမၤဆါအီၤ သးမၤသံမၤပှၢ်အီၤမ့ၢ်နီၤ. ဝံၤဒီးပှၤနၢ်ဟူထီၣ်ဝဲနၤ ပှၤညၣ်ဘီဘီဖိတဂၤအကလုၢ်မ့ၢ်နီၤ. ပှၤကွၢ်လီၤန့ၣ် နၤကအိၣ်ဖဲ 30 ဘျဲၣ်ဘျဲၣ်တၢ်တကွံၢ်တကွီၢ်လီၤတဝဲ. အပှၤဒိၣ်ပိာ်ခွါဘၣ်ဒုဘၣ်ဒ့ဒီးယလီၤတဝဲဒီး ခိၣ်သူဒီးခိၣ်လၢ်ဒီး တခါဆူတခါပှၤနၤတဝဲ. ပှ့ၤဒီးပှၤကွၢ်ထံမၤဝဲဒၣ်ကၠီဖးလၢာ်သူန့ၣ်တဂၤ တဂၤတဂၤတဝဲ. လီၤဂာ်မးဒ်သိးတဲနၤနီတဂၤဘၣ်နၤ. ဟံၣ်ဒီးပှၤတဂၤတဲနၤဂၤလီၤအိၣ်ဒီးဟံၣ်လဲၣ်. ပှၤတဘျီန့ၣ်နၤ ကွၢ်စူၤဃီၤလၢဖုဖးမဲဟံၣ်တဝဲ. ဖုသးပှၢ်ဖုဖးမဲန့ၣ် စံၣ်လီၤဝဲတိၤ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 ဒီး ဟဲချံးလီၤခီၣ်လီၤန့ၣ်နီၤ ကဘါထီၣ်ဝဲဒၣ် ပကတဲမးနီၤ ကၠီဖးလၢာ်သူတဝဲ. ကဘါထီၣ်ဝဲကၠီဖးလၢာ်သူလီၤန့ၣ် ကၠီဖးလၢာ်သူန့ၣ် ဖီၣ်လီၤခိၣ်သၣ်ဃဲၤဟံၣ်ဖုဧၢ ဝံသးစူၤလီၤဘါလီၤတက့ၢ်. အဝဲဒၣ်ညၣ်ဘီၣ်န့ၣ်နၤဒံးဖုဧၢ ပျၢ်ဖုတၢ်ကမၣ်ဒီးဖုလံ, ဖုမၤကမၣ်ဝဲဘၣ်ဃးလၢတၢ်အူတၢ်ပီတဂ့ၤတဝါသ့ၣ်တဖၣ်အံၤ, ပှၤဖုဒီးခိၣ်ဒိကပာ်ဒိၣ်ပာ်ထီဘၣ်သးက့ၤ ဖုပာ်ဆံးဘၣ်နၤဒီးက့ၤ, ဖုဆိကမိၣ်ဒီးတၢ်သ့တၢ်ဘၣ်ကအိၣ်ညါတဘၢညါဒီး ဖုတသ့ၣ်ညါနီတယုၢ်ဘၣ်. အံၤဒီးဖုစးပၠးနၤတမံၤမံၤ ဖုပျၢ်လီၤတၢ်ခဲလၢာ်အဖိလံၤသ့ၣ်တဖၣ်န့ၣ် ဖုဖိဖုလံၤသ့ၣ်တဖၣ်န့ၣ်နီၤ အ့ၣ်ဝဲဒၣ်နဖိနလံၤတနၢၤဘၣ် ဖုလံၤ. အဃိန့ၣ်ဒီးဖုဃ့ဝံသးစူၤနၤလီၤနီၤ. သနာ်က့ဒီးဖုဒီးကပီၢ်ယၢ်လီၤက့ၤသးဘၣ်ဃးလၢတၢ်သ့တၢ်ဘၣ် တဂ့ၤတဝါသ့ၣ်တဖၣ်ဒီးဖုတမၤလၢၤဘၣ်တဲဝဲ. ကလီၤတံၢ်ဧါဖု. လီၤတံၢ်ဖုတဲ. မ့ၢ်လီၤတံၢ်ဒီးမ့မ့ၢ်ဒ်န့ၣ် ပက့ၤထီၣ်နဟံၣ်ပဝီတဲဝဲ. ပှၤဒူဖိတဝီဖိန့ၣ်နီၤ သ့ၣ်ညါဝဲဒၣ်လၢ ကၠီဖးလၢၢ်သူန့ၣ်နီၤ မ့ၢ်တၢ်အူတၢ်ပီသရၣ်တဂၤမူနီၢ်နီၢ်လီၤ. သနာ်က့န့ၣ် မ့ၢ်တၢ်အူတၢ်ပီသရၣ်လၢအဂ့ၤလီၤမ့ၢ်နီၤ. ပှၤသ့ၣ်ညါလီၤန့ၣ်နၤ ပှၤသးခုဒီတဝီတဲဝဲ. ဘၣ်ဒီးနီၤ ပှၤကျၢၤသးဝဲဒၣ်ဖုဖးမဲအိၣ်နီၤယ့ ဘၣ်မနုၤဃိလဲၣ်. အိၣ်ဖဲတဝီဖျၢၣ်ပူၤနီၤ ဖုဖးမဲ ဖုဖးမဲနီၤ ပှၤမၤတဘၣ်တဘၣ်န့ၣ် ပှၤဒ့လီၤတဲဝဲ. ပှၤမၤတဘၣ်တဘၣ်ဘီသိၣ်အီၣ်ဝဲညီ ပှၤမၤတဘၣ်တဘၣ် ပှၤကဲထီၣ်ခ့ယုၢ်ဆၣ်လီၤတဲဝဲ. ခဲန့ၣ်နၤ ပှၤတဘျီန့ၣ်နၤ လဲၤထီၣ်အိၣ်ဘှံးအိၣ်သါဝဲဒၣ်လၢ ဖုဖးမဲဟံၣ်န့ၣ်တဲဝဲ. ဆ့ၣ်နီၤအိၣ်ဘှံးအိၣ်သါဝဲတဖျၢၣ်ပူၤလီၤနၤ. ကဲကဲကဲဖု အဝဲဒီးလီၤဘှံးလီၤတီၤကပၢၤဝါခုၣ်လီၤလံ. ပှၤဒူတဝီထီၣ်မးကျီကျါကျီကျါကျီကျါနၤ ပှၤတတဲတၢ်ဘၣ်တဲဝဲ ကွၢ်ဝဲဒၣ်ဖုဖးမဲတဂၤ တဂၤတဂၤနီၤ. ဖုဖးမဲဒီးထးခိၣ်အနါဒ့ခံန့ၣ် သွံၣ်တကတၢၢ်ဒံးဘၣ်တဲဝဲ. ကဲဖုတဲဝဲဒၣ် သနာ်က့ဒီးအံၤသးဟံၣ်လီၤခိၣ်ဖၢၣ်တဘ့ၣ်နီၤ ထွါက့ၤန့ၣ်သွံၣ်န့ၣ်တဲဝဲ. တဘျီန့ၣ်နၤ ဖုဖးမဲန့ၣ် ဟံးန့ၢ်ခိၣ်ဖၢၣ်တဘ့ၣ်ထွါက့ၤဝဲသွံၣ်လီၤန့ၣ် အသွံၣ်ကတၢၢ်လီၤတဲဝဲ. ဖုအဝဲဒီးဒ်သိးနတဲန့ၣ်နီၤ နတၢ်အူတၢ်ပီလၢအတဂ့ၤတဝါသ့ၣ်တဖၣ်န့ၣ် နတဲလၢနတသူလၢၤဘၣ်မ့ၢ်ဧါဖု. ဖုလံၤဧၢ ဖုတသူလၢၤဘၣ်တဲဝဲ. ကဲ နမ့ၢ်တသူလၢၤဘၣ်န့ၣ် အဝဲဒီးသးခံနၤပျၢ်တဘိမ့ၢ်နီၤ. ပျၢ်တဘိန့ၣ် တလိၣ်အ့ၣ်အီၤဘၣ် အီဒီးထံန့ၣ် ယုၢ်တကျူအီၤကဲလံအီၤဖုတဲဝဲ. အၢယၤအၢယၤ တဘျီန့ၣ်နီၤ ကၠီဖးလၢၢ်သူန့ၣ် ထုးထီၣ်ဝဲဒၣ်လၢအထၢၣ်ပူၤန့ၣ်နီၤ ပှၤပာ်ဝဲဒၣ်လၢကတံၤမီလီပူၤန့ၣ်တဲဝဲ. ပျၢ်ဖိဆံးတဘ့ၣ်တဘ့ၣ်တဘ့ၣ်နီၤ. ခဲန့ၣ်ထုးထီၣ်ဝဲတဘ့ၣ်နၤ ပှၤကပီၤမီနီၤ အိၣ်မးကၢ်ပယဲၢ်တဲဝဲ ဒ်သိးတၢ်နၤအ့ၣ်န့ၣ်တဲဝဲ. ကဲဖုဧၢ အဝဲအံၤနီၤ သးကဟ့ၣ်အီၣ်နၤထံတပိဝံၤမ့ၢ်နီၤ အီၣ်မ့ၢ်လၢာ်နီၤ သနာ်က့န့ၣ် ဒုးလီၤဆ့ၣ်နီၤစဲးတဂ့ၤ. ပှၤတဘျီန့ၣ်နၤ ပကတဲမ့ၢ်နီၤ ကၠီဖးလၢၢ်သူန့ၣ်နၤ ရိးထီၣ်ဝဲတၢ်အူတၢ်ပီဖဲထံပူၤလၢန့ၣ်ပူၤလီၤန့ၣ်တဲဝဲ. ဒ်သိးဖုအ့သံးထံပူၤန့ၣ်တဲဝဲ. ဟ့ၣ်လီၤဝဲဒၣ်ပျၢ်ကၢ်ကၢ်ဖိတဘ့ၣ်ဝဲဒၣ်လၢ ဖုဖးမဲအိၣ်န့ၣ်မ့ၢ်နီၤ. ခဲန့ၣ်တဘျီနၤ ဖုဖးမဲန့ၣ် ဟံးန့ၢ်ဝဲဒၣ်ပျၢ်တဘ့ၣ်န့ၣ်နီၤ ယုၢ်လီၤဝဲဒၣ် ပကတဲမ့ၢ်နီၤ ပျၢ်တဘ့ၣ်န့ၣ် အီဝဲထံလၢာ်ပျီန့ၣ်လီၤတဲဝဲ. တုၤလၢယုၢ်လီၤဝဲဒၣ်ပျၢ်တဘ့ၣ်န့ၣ် အီဝဲထံလၢာ်ပျီလီၤန့ၣ် ခဲန့ၣ်နၤ ကၠီဖးလၢၢ်သူတဲဝဲကဲဖုဧၢ ဂ့ၤလံ. အဝဲအံၤဒုးသးကထုးထီၣ်န့ၢ်နၤ ဘၣ်ဃးလၢတၢ်အူတၢ်ပီအသူသ့ၣ်တဖၣ်ဖဲနလိၤန့ၣ် နအဲၣ်လီၤတမ့ၢ်ယၤဖုနီၤ. အပှၤမၤသးဒ်သိးအဲၣ်ဒိးဟ့ၣ်ဝဲဒၣ် ကၠီဖးလၢၢ်သူတကဲတဒိၣ်နီၢ်ယံၤဘၣ်တဲဝဲ. ကဲဖု မ့မ့ၢ်ဒ်ဒီးနဟ့ၣ်ယၤမ့ၢ်တကဲဘၣ်န့ၣ် တဘၣ်နီတမံၤဘၣ်မ့ၢ်နီၤ. သနာ်က့ဒီးတလိၣ်ဂဲၤအီၤနီတဘျီတဂ့ၤ ဖုဧၢ အဲၣ်ဒိးတဲနၤဒ်အံၤလီၤ. သးဟဲသိၣ်ဟဲသီနၤန့ၣ် မ့ၢ်ကျဲလၢအဂ့ၤလီၤမ့ၢ်နီၤ တမ့ၢ်တကျဲလၢအအၢသီဘၣ်. နမ့ၢ်သူနတၢ်အူတၢ်ပီအသူသ့ၣ်တဖၣ်အံၤ နမ့ၢ်မၤအၢမၤသီတၢ်လၢသူၣ်ကံၢ်သးလဲပူၤ မ့ၢ်အိၣ်နီတဘျီလီၤန့ၣ် ဖုဧၢနီၤ မၤတဘၣ်ဘၣ် ပာ်ဒ့ၣ်ပာ်ကမၣ်ဖုလံၤဂ့ၤအီၤ. ပျၢ်ဖဲနီၤယုၢ်လီၤတဘိန့ၣ် ကဆဲးနသးနကသံလီၤဖုတဲဝဲ. ပှၤတဘျီန့ၣ် အဝဲကနၣ်ထံအါတပာ်ဘျီဝံၤ ပှၤဒူဖိတဝီနၤ ဘၣ်နီၤတဲဝဲ, အါပှၤဖုလံၤ ဘၣ်နီၤဒီးဖိဒိၣ်, တၢ်ဂ့ၢ်ဝဲန့ၣ်လီၤ တၢ်ဂ့ၢ်ဝဲန့ၣ်လီၤ. အါပှၤနၤ ဖါတံၢ်စဲးလံ မုၢ်ဂၤစဲးလံတဲဝဲ. ပှၤဝဲထီၣ်အါထီၣ်ဘၣ်အါထီၣ်လီၤတဲဝဲ. ဘၣ်မနုၤဃိလဲၣ်နီၤ ပှၤပျံၤဘၣ်ဝဲဒၣ်ဖုဖးမဲဒီတဝီနီၤ ခီဖျိလၢဂဲၤဝဲတၢ်အူတၢ်ပီအသူသ့ၣ်တဖၣ်တဲဝဲ. ခဲန့ၣ်ဘျီန့ၣ်နီၤ ကၠီဖးလၢၢ်သူတဲဝဲ ကဲကဲကဲ မ့မ့ၢ်ဒ်န့ၣ် အတဘၣ်နီတမံၤလီၤ မုၢ်ဂၤဖါတံၢ်. အဝဲအံၤနီၤ ဘၣ်ဃးလၢအတၢ်အူတၢ်ပီတၢ်သ့တၢ်ဘၣ်ဖဲ အမၤဝဲတန့ၢ်လၢၤဘၣ် အတၢ်တဟးဂီၤနာ်က့သ့ၣ်န့ၣ် မ့ၢ်ဂဲၤဝဲတဘျီလၢ်လၢ်န့ၣ်နီၤ ပျၢ်တဘိန့ၣ် ကဆဲးဖျိက့ၤဝဲသးလီၤ. ဖုဖးမဲအံၤနီၤ တၢ်အိၣ်မူအကတၢၢ်ဝဲလီၤ. အဝဲမ့ၢ်တဂဲၤတၢ်အူတၢ်ပီသူဘၣ်, မ့ၢ်တမၤတၢ်အၢတၢ်သီဘၣ်န့ၣ်နီၤ သနာ်က့ဒီးတၢ်အိၣ်မူန့ၣ်ကထီလီၤမ့ၢ်နီၤ. သနာ်က့မ့ၢ်ကဲထီၣ်တၢ်သံတၢ်ပှၢ်နာ်က့သ့ၣ်န့ၣ် ကမ့ၢ်လၢဆိးက့ဆါဘီ မ့မ့ၢ်အသးပှၢ်သံလီၤ. တဲပျးဝဲစံးပျးဝဲတတီၤဘၣ်တတီၤ တဆီဘၣ်တဆီနီၤ. တုၤလၢကတၢၢ်ကတၢၢ်လီၤန့ၣ်နီၤ ဘၣ်ဃးလၢကၠီဖးလၢၢ်သူတဂၤန့ၣ်နီၤ မံအိၣ်တကိးဝဲဒၣ် ပကတဲမးနီၤ ဖုဖးမဲဖဲ ဖုဖးမဲဟံၣ်န့ၣ်တနၤန့ၣ်လီၤ. တုၤလၢမုၢ်ဆ့ၣ်ဝီလီၤနီၤ ပှၤဖုပကတဲမးနီၤ ဖးမဲန့ၣ် ဖီဒုးအီၣ်ဝဲဒၣ်နီၤ ကၠီဖးလၢၢ်တၢ်ကနၤလီၤတဲဝဲ. ပှၤကၠီဖးလၢၢ်သူန့ၣ် တဲဒၣ်ဖု တလိၣ်မၤအါဂီၢ်န့ၣ်တဲဝဲ, ကနၣ်ဖဲတၢ်ဒိးတၢ်လၣ်နီၤ ဒ်သိး ပကတဲမးနံၣ်သိအုၣ်ပဲပိာ်အုၣ်ထဲန့ၣ်ကဲလီၤဖု, သးဒုးသးလီၤအီၣ်ဝဲဒၣ်ပတၢ်ဖံးတၢ်ညၣ်အီၤမး. ခဲန့ၣ်ဘျီန့ၣ် ပှၤမၤသးဒ်သိးဖုဖးမဲနီၤ အဝဲဘုၣ်ပာ်ဝဲတၢ်ဖိတၢ်လံၤအိၣ်လီၤက့ၤတဲဝဲ. တၢ်ဒ်သိးထိၣ်ဖိဆီဖိသ့ၣ်နီၤ ဒ်သိးထိၣ် ကိးဝဲဒၣ် ထိၣ်ဂ့ၤယၤမတၤ ဘုၣ်ပာ်အိၣ်ယ့ၣ်တဲဝဲ ဖဲဟံၣ်ဖဲလၢ်နီၤ ကရၢဃာ်ဝဲကၠၢ်ကၠၢ်နးနးလီၤ. ခဲန့ၣ်ဒီးကၠီဖးလၢၢ်န့ၣ် တဲထီၣ်ဝဲဒၣ် ပှၤတလိၣ်ဘၣ်နၤဖုတဲဝဲ, သနာ်က့န့ၣ် ဘၣ်ဃးလၢတၢ်ဖံးတၢ်ညၣ်သးနီၣ်ဘၣ် တၢ်ဒိးတၢ်လၣ်ကဲလီၤတဲဝဲ. တဘျီန့ၣ်နီၤ ပှၤဖုဖးမဲန့ၣ် ဒ်အီၣ်က့ၤဝဲတၢ်ဒိးတၢ်လၣ်မတၤနီၤ ဖီတ့အီၣ်ဂ့ၤဝဲဒၣ် ကၠီဖးလၢၢ်သူတၢ်မတၤ အီၣ်မ့ၤအီထံမတၤဝံၤလီၤယံၤတဲဝဲ. ခဲနံၤဘျီန့ၣ်နၤ လူၤစၢ်ကွၢ်နၤနီၤ ဟးအိၣ်တကိးဝဲပှၤဒူဖိတဝီဖဲန့ၣ်တဲဝဲ. ဟံၣ်တဖျၢၣ်ဘၣ်တဖျၢၣ်နီၤ ပှၤတဘျီန့ၣ်နၤ ဖုဖးမဲန့ၣ်နီၤ က့ၤကွၢ်လီၤဝဲဒၣ်လၢအဒၢးပူၤန့ၣ်တဲဝဲ. အဝဲအိၣ်ဒီးတၢ်ကံးညာ်အသူသူတက့ၢ်နီၤ အတၢ်ကံးညာ်အသူသူတက့ၢ်န့ၣ် ဒ်လဲၣ်ခီလဲၣ်တဲတဘၣ်ဘၣ်. အတၢ်န့ၣ်ဒ်သိးညၣ်ဘီၣ်ဂၤနီၤ လၢမၤလိဝဲတၢ်အူတၢ်ပီသရၣ်အိၣ်န့ၣ်နီၤ ဒ်သိးတၢ်အူတၢ်ပီသရၣ်တဂ့ၤတဝါသ့ၣ်တဖၣ်အိၣ်န့ၣ်တဲဝဲ. ဘၣ်ဃးလၢပှၤမ့ၢ်နၢၤနတၢ်အူတၢ်ပီန့ၣ် ဒ်သိးတၢ်ကံးညာ်သူသူတက့ၢ်မ့ၢ်နီၤ နထုးထီၣ်နီၤ နဖျီၣ်ဘၢအီၤမ့ၢ်န့ၢ်န့ၣ် အဝဲန့ၣ်နီၤ အကစၢ်န့ၣ် ဘၣ်ဃးလၢတၢ်အူတၢ်ပီအဂ့ၤအဝါသ့ၣ်တဖၣ်ကဟးဂီၤလီၤတဲဝဲ. ပှၢ်တဘျီန့ၣ် တၢ်ဆိကမိၣ်ဒုးတလိၤဒိၣ်ဒိၣ်လီၤဘၣ်နၤဧၢ တဲဝဲဒၣ်ဖုဖးမဲတဂၤန့ၣ်နီၤ. ခဲနံၤဘျီန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဖဲကၠီဖးလၢၢ်သူအိၣ်တကိးဝဲပှၤဒူဖိတဝီဆၢကတီၢ်န့ၣ် ခဲနံၤဘျီဒူဖိတဝီန့ၣ်နီၤ တဲပျးဝဲဘၣ်ဃးလၢ ဖုဖးမဲတဂၤဂ့ၢ်အကျိၤနီၤ အိၣ်ဖဲတဝီပူၤဒုးပှၤပျံၤဘၣ်ဖုးဘၣ်အီၤဒိၣ်မးနီၤ ဖိဒိၣ်တဲဝဲ. ပှၤဘၣ်ဘျီဘျီန့ၣ်နီၤ တဲပှၤညီနီၤ ပှၤဘၣ်ကနၣ်အီၤလီၤ. မ့ၢ်ဂ့ၤဧါမ့ၢ်အၢတဲတဘၣ်ဘၣ်. ပှၤမ့ၢ်တကနၣ်အီၤန့ၣ်နၤ ပှၤမၤကိးသီၣ်ဝဲဒၣ်ဘီသိၣ်ကလုၢ်ဖဲန့ၣ်, မၤကိးသီၣ်ဝဲခ့ယုၢ်ကလုၢ်ဖဲန့ၣ်, မၤကိးသီၣ်ဝဲဒၣ်ဒ်သိးကဆီကလုၢ်ဖဲန့ၣ်တဲဝဲ. ဖိဒံဖိသၣ်မုၣ်ဒံမုၣ်ဒၢသူၣ်ကံၢ်သးပှၢ်နၤ ပျံၤတၢ်နီၤ မံတန့ၢ်ဘၣ်နီၤ ဘၣ်နီၤနီၤဆိက့ဆါဘီနီၤ, ဘၣ်နီၤနီၤကလၤဟးအိၣ်တနီၤနီၤ. ပတဲမးန့ၣ်တဲတဘူၣ်ဘၣ်နီၤ ပူၤကွံာ်လၢညါတဝီခိၣ်ဖဲတဂၤဒီး ယတၢ်တဲအီၤဒ်လဲၣ်ခီလဲၣ်တဲဘၣ်ဘၣ်. မုၢ်နၤခီဘီသိၣ်တဝံထီၣ်ဖဲပူၤန့ၣ် နလူၤဃုက့ၤတဘၣ်လီၤဘၣ်နီၤ. လူၤဃုဒီးလူၤဃုတဘူးဒီး ယဝဲပျံၤဘၣ်ဖုဖးမဲ, လဲၤသံကွၢ်သံဒိးဒီးဖုဖးမဲန့ၣ် ဖုဖးမဲန့ၣ်တဲဝဲတဲအါတၢ်တဂ့ၤ, လူၤဃုပှၤတဂၤတဂ့ၤမ့ၢ်နီၤ, သုမ့ၢ်လူၤဃုဒုးသုကဲထီၣ်ဘီသိၣ်ဆၣ်လီၤ. ပလူၤဃုတဘူးဒီးယဝဲ ဖဲပှၤဒူဖိတဝီနီၤ တဲပျးဝဲဘၣ်ဃးလၢဖုဖးမဲအဂ့ၢ်ဆၢကတီၢ်န့ၣ် တဲဝဲဒၣ် ဖိသၣ်ဖိဟဲတဂၤ, ဖိသၣ်ဖိန့ၣ် ကအိၣ်ဖဲ 12, 13 လီၤတဲဝဲ, ကိးထီၣ်ဝဲဒၣ်ကၠီပကတဲမးဖးလၢၢ်သူန့ၣ်, ဒီးကၠီတဲဝဲဒၣ် ဖုဖးမဲမၢတက့ၤန့ၣ်ကၠိဝဲနၤ, ဘၣ်မ့ၢ်မ့ၢ်ဧါဒီး ပုၢ်ဒ့ဒီးသးအိၣ်တကိးဝဲဒၣ် မုၢ်ဂၤဖါတံၢ်တဂၤခံဂၤအံၤဝဲ, တတးဖိလီၤတဲဝဲဒၣ် သနာ်က့တချုးနက့ၤဝဲဒီး အဝဲအဲၣ်ဒိးတဲတကိးနၤတစဲးဖိတဲဝဲ ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်, ပှၤတဲတဘၣ်ဝဲနၤကၠီ သနာ်က့ဒီးမၢဒၣ်သးဟဲတဲကျၢၤဘၣ်နၤတဲဝဲ, ယၤ ယၤ က့ၤတဲကျၢၤဘၣ်န့ၣ်နီၤ တကၠိဒီးကၠီကက့ၤလီၤတဲဝဲ, ခဲန့ၣ်ဖိသၣ်န့ၣ် က့ၤတဲကျၢၤဘၣ်ဖုဖးမဲဧါဒီးတဲတဘၣ်အီၤဒီး, တဘျီန့ၣ်နၤ တဲတကိးတၢ်တပာ်ဝဲလီၤနီၤ ကနၣ်ဝဲတၢ်လီၤတူၢ်လီၤဆီတအိၣ်လီၤတဲထီၣ်က့ၤဝဲပှၤဒူဖိတဝီဖိန့ၣ်, ကဲကဲကဲ မုၢ်ဂၤဖါတံၢ် မ့မ့ၢ်န့ၣ်ဒီးသးက့ၤဆိလၢသးဖုဖးမဲအိၣ်ဖျဲၣ်ဝဲနီၤ, မ့ၢ်ကိးယၤဒီးမၢဖိသၣ်ဟဲကိးယၤဒီးဘၣ်မ့ၢ်မ့ၢ်ဧါဒီးတဲတဘၣ်ဘၣ်, ထိလီၤခိၣ်နၤက့ၤလီၤတဲဝဲ, အဝဲက့ၤန့ၣ်န့ၣ်နီၤ ဖုဖးမဲန့ၣ် အိၣ်လၢတပှၢ်ခိၣ်န့ၣ်တဲဝဲ အိၣ်ဝဲလၢတပှၢ်ခိၣ်န့ၣ်နီၤ အဝဲတရၣ်ဝဲဒ်သိးအဝဲတလၣ်ထီၣ်ဝဲဒၣ်တၢ်ကံးညာ်သူသူတဘ့ၣ်န့ၣ်နီၤ, ဒ်သိးကဖျီၣ်ဘၢဝဲဒၣ် ကၠီဖးလၢၢ်သူန့ၣ်တဲဝဲ, ဖးလၢၢ်သူ ဖးလၢၢ်သူဝဲလဲၣ်နီၤ အဝဲဒၣ်ကၠီ ဖးလၢၢ်သူန့ၣ် က့ၤထီၣ်ဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နီၤ ကိးကၠိဝဲန့ၣ်နၤ, ဒီးဖျီၣ်ဖု ဒီးအိၣ်ဟံၣ်ဧါနၤ, ပှၤတၢ်မၤဘူၣ်ယုၢ်တဲဝဲ, ဒီးနမၢလီၤယၤမ့ၢ်ကီးဒီး နမၢဖိသၣ်လဲၤကိးယၤတဂၤဒီး ဘၣ်မ့ၢ်မ့ၢ်ဧါဖု သးက့ၤတုၤလံတဲဝဲ, က့ၤထီၣ်ဝဲဟံၣ်ပူၤန့ၣ် နခီထီၣ်ဃီနၤသၢသွါန့ၣ် တပူၤဒံးဘၣ်တဲဝဲ, ခီထီၣ်ခါသၢသွါတပူၤလီၤန့ၣ် ဖုဖးမဲန့ၣ်လၢကဖျီၣ်လီၤဝဲဒၣ် ကၠီဖးလၢၢ်သူဒီးတၢ်ကံးညာ်သူသူတဘ့ၣ်န့ၣ်ဆၢကတီၢ်န့ၣ်တဲဝဲ, ပှၤမၤသးဒ်သိးကၠီပကတဲမးနီၤ ဖးလၢၢ်သူန့ၣ်တဲဝဲ တၢ်သံတၢ်ဘၣ်အိၣ်တမံၤတဲဝဲ, ဒ်သိးတၢ်ဆီၣ်ဖျိးတဲဝဲ တထံၣ်မိၢ်လံၤမိၢ်ပှၢ်ဘၣ်, တထံၣ်မိၢ်လံၤမိၢ်ပှၢ်လီၤ တၢ်ဆီၣ်ဖျိးလီၤန့ၣ် ဖုဖးမဲန့ၣ် အဝဲဖျီၣ်လီၤဝဲဒၣ်ကၠီဖးလၢၢ်သူဒီးတၢ်ကံးညာ်သူသူဘ့ၣ်န့ၣ် တဘၣ်အီၤဘျီန့ၣ်တဲဝဲ, တဖံးအါဘီန့ၣ် ပျၢ်တဘ့ၣ်န့ၣ်အိၣ်ဖဲလဲၣ်တဲတဘၣ်အီၤတဲဝဲ, ပျၢ်ဘ့ၣ်န့ၣ်နၤ ဟဲမးချ့မးတဲဝဲဒၣ် ဒ်သိးမ့ၣ်အူပှၤခးကျိချံန့ၣ်, ဘၣ်ဝဲဒၣ်ဖုဖးမဲသးနါပှၢ်န့ၣ် ဖြီးလီၤန့ၣ် နၤကိးပသူလံနၤဧၢ, ဘၣ်လံ ကိၣ်ကိၣ်ဖးရးမး ကိၣ်ကိၣ်ဖးရးမးနၤ, ပှၤတုၤလၢဖုဖးမဲကိးပသူထီၣ်ဝဲဒ်န့ၣ်လီၤန့ၣ် ပှၤဒူဖိတဝီနၤ ပှၤနၢ်ဟူထီၣ်ဝဲဒီးဒူၣ်ဒီထၢန့ၣ်ဝဲ, နဟဲကံကွၢ် ယဟဲကံကွၢ်လီၤန့ၣ် အိၣ် ပကတဲမးနီၤ ကၠီဖးလၢၢ်သူန့ၣ်နၤ ဆိးမးလီၢ်ခံရီၤကွၢ်ဒ်အံၤ ပှၤတဂၤလၢဃဲကူၣ်ယၤမုၢ်နၤ, အိၣ်ဝဲဟဲကွၢ်ဝဲတဂၤ, တဂၤတဂၤနီၤ ပှၤမၢပှၤညီတဂၤဂၤနာ်က့သ့ၣ်န့ၣ် ပှၤတလဲၤထဲးအီၣ်န့ၢ်နီတဂၤဘၣ်တဲဝဲ, ဟဲထဲးနီၣ်န့ၢ်သးပျၢ်တဘိအံၤ, ကိၣ်ကိၣ်ဖးရးမး သးသးသဲၣ်ဖးလၢာ်လံတဲဝဲ, ကၠီဖးလၢၢ်သူန့ၣ် တဲထီၣ်ကဲမုၢ်ဂၤဖါတံၢ်နီၤ ဖံသ့ၣ်ဖုသ့ၣ်နီၤ ဒီပုၢ်ဒီဝဲၢ်နီၤ ဒိၣ်ဆံးပြံသးကိးန့ၢ်နီတဂၤဒဲး, လဲၤထဲးထီၣ်တဂ့ၤနီၤ အဝဲအံၤ, တချုးလၢအဝဲဒၣ်နီၤ နသူတက့ၤတဝဲခါဖဲဘၣ်တနၤဖဲသးမၤဟးဂီၤက့ၤတၢ်သံတၢ်ဘၣ်န့ၣ်, အဝဲတအဲၣ်ဘၣ်မးနီၤ သနာ်က့န့ၣ် သးဒုးယုၢ်လီၤပျၢ်တဘ့ၣ်အံၤ, မၤအၢမၤသီတၢ်လီၤတဂ့ၤမး သနာ်က့န့ၣ် အဝဲကူၣ်ယၤ အဝဲကူၣ်ယၤတဘၣ်အဃိန့ၣ် ဘၣ်က့ၤအကစၢ်အံၤ, ပျၢ်ဖဲအယုၢ်လီၤဝဲဒီး ထံတခွးန့ၣ် တၢ်ဆဲးဖျိက့ၤအသးလံနီၤ အဝဲန့ၣ်ဘၣ်သ့ၣ်ညါ တၢ်ဒဲးဘးဒီးကစၢ်လီၤနီၤ အတၢ်အၢၣ်လီၤအီလီၤဒီးကစၢ်န့ၣ် တလၢပှဲၤအဃိန့ၣ်, ပျၢ်တဘိန့ၣ် ပျၢ်တဘိန့ၣ် ဆဲးဖျိက့ၤအသးလီၤနီၤ အတဘၣ်နီတမံၤဘၣ် သနာ်က့မ့ၢ်ဒၣ်တၢ်ဒဲးဘးဒီးကစၢ်လီၤ, မၤစၢၤအီၤတဘၣ်ဘၣ်မးနီၤ. တဖျဲလီၤပှၤဒူဖိတဝီသ့ၣ်တဖၣ်နီၤ ပှၤကျၢၤသးဒီးအိၣ်တနီၤက့ၤနီၤ တဲပၠးလၢကစၢ်မဲာ်ညါတဘူၣ်ဘၣ်. ကွၢ်ကၠူကွၢ်လံၤဝဲနီၤ ဖုဖါမ့ၢ်တဂၤ တဂၤတဂၤတဲဝဲ ဖုဖါမ့ၢ်န့ၣ်နီၤ ကိးသူၣ်ကိးသးတကဲလၢၤဘၣ် ဘၣ်ဝဲဒီးပျၢ်တဘိန့ၣ် တဖျဲဃီန့ၣ် သးသမူဟးထီၣ်ဝဲန့ၣ်လီၤနီၤ. ပှၤတဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်နီၤ တဲဝဲကဲကဲကဲ မၤဒ်လဲၣ်နၤ ဖိဒိၣ်တဲဝဲ. အဝဲဒီးမၤတဘၣ်နီၤ ကဘၣ်ခူၣ်လီၤက့ၤဒီးပျၢ်တဘိဒီးတဲဝဲ. ဖီၣ်စိနီၣ်ဂၤတဂ့ၤအီၤ သနာ်က့န့ၣ် ပျၢ်တဘိန့ၣ်အိၣ်ဒၣ်ဝဲန့ၣ် ကျီန့ၣ်ဝၣ်ဖိမတၤဖိနီၤ ပကယီၤထီၣ်က့ၤခူၣ်လီၤက့ၤလၢလီၢ်ဘၣ်တကၠိၢ်တဲဝဲ. ပှၤကးဘၢထီၣ်ဝဲဒီးအကစၢ်တၢ်ကံးညာ်သူသူဘ့ၣ်န့ၣ်နီၤ ဘံၣ်ဘၢဘၢဒီးတၢ်ဖိတၢ်လံၤ ဒီးဃဲၤဖိတပၢၤဖိနီၤ ဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်န့ၣ် ပှၤကၠီၤလီၤပျီၢ်တဲဝဲ. ပှၤကၠီၤထီၣ်ဝဲလၢတဝီကတီၢ်တ့ၢ်န့ၣ်နီၤ ခဲနံၣ်လီၤဒီးပှၤခူၣ်ဘံၣ်ခူၣ်ဘၢလီၤနီၤ ဒ်သိးပှၤဆှၢန့ၢ်လိာ်သးကျဲဒ်သိးတၢ်အူတၢ်ပီဒ်န့ၣ်မးနီၤ. ခဲလီၤဒီးပှၤပာ်လီၤက့ၤဝဲဆ့ဖိယာ်ဖိနီၤ ထၢၣ်ဖိမၤဖိသ့ၣ်တဖၣ်န့ၣ် ပှၤက့ၤလၢတဝီပူၤန့ၣ်လီၤ. ပှၤက့ၤတုၤလၢတဝီလီၤဒီးပှၤဒွဲၣ်လၢာ်က့ၤဝဲဒၣ်နီၤ ဖုဖါမ့ၢ်ဂၤန့ၣ် ဘၣ်ဃးလၢအဟံၣ်ဖျၢၣ်န့ၣ်ဝဲ. ပှၤဒွဲၣ်က့ၤတပျီၤထီၣ်န့ၣ် နလၢာ်ပျီၢ်တဲဝဲ. တုၤလၢက့ၤလၢာ်ထီၣ်န့ၣ် ပှၤဒူဖိတဝီဖဲတဝီဖျၢၣ်န့ၣ်တဲဝဲ တဲထီၣ်ဝဲဒၣ် ပကတဲမးနီၤ ကၠီဖါလၢၢ်သူန့ၣ်တဲဝဲ. အါ ပှၤဖိဒိၣ် ပတြၢၤဘၣ်နၤဒိၣ်မးလီၤ. အဝဲမ့တမ့ၢ်လၢနၤဘၣ်ဒုးဘၣ်ဒီးဒုး အတၢ်အိၣ်မူဒုးကမၤတၢ်အၢတၢ်သီဒိၣ်န့ၢ်ဒံး. ခဲန့ၣ်နၤ ကၠီ ပကတဲမးနီၤ ဖါလၢၢ်သူန့ၣ် တဲပၠးဝဲဘၣ်ဃးလၢဖံသးပှၢ်တဂၤမးနီၤ ခိၣ်ဒိဃာ်သးသ့ၣ်ညါလီၤယံာ်ဝဲ ဘၣ်ဃးလၢဖုဖါမ့ၢ်နီၤ ဂဲၤဝဲတၢ်အူတၢ်ပီတဂ့ၤတဝီဘၣ်န့ၣ် စးထီၣ်ဖဲဖံသးပှၢ်လဲၤနုာ်လီၤတဝီပူၤန့ၣ်နီၤ သးသ့ၣ်ညါဖဲန့ၣ်လီၤ. ပှၤဖံသးပှၢ်မ့ၢ်လဲၤနုာ်တဝီပူၤဒုး သးတသ့ၣ်ညါဘၣ်နီၤ ဘၣ်သ့ၣ်သုတဝီဖျၢၣ်သုကတူၢ်ဘၣ်တၢ်ဖးနးညါ. အါ ပှၤဖိဒိၣ်သိးတဲန့ၣ်ဘၣ်လီၤက့ၤနၤဖါတံၢ်တဲ ခဲန့ၣ်နီၤ မံတ့ၢ်က့ၤဝဲဖဲန့ၣ်နၤ လၢခံန့ၣ်နီၤ ပှၤမ့ၢ်ဘၣ်တဲဒီးကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်. မ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီဖါလၢၢ်သူန့ၣ် ထိလီၤခိၣ်ဒီးဟဲက့ၤဝဲလၢအကစၢ်တဝီဖဲ လဲၤအိၣ်ဝဲတဝီသီဖျၢၣ်န့ၣ်လီၤ. က့ၤလီၤ တဲဝဲက့ၤ က့ၤ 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 က့ၤနၤ ပှၤတဖျါဖိနီၤ လီၤဝဲဒၣ်ကျဲတဝးပၢပၢဒီးယ့ၣ်တဲဝဲ. တုၤဒၣ်ဖဲနါထံတဒုန့ၣ်အလီၢ်န့ၣ်တဲဝဲ. တုၤဖဲနါထံဒုန့ၣ်အလီၢ်လီၤ တထံၣ်ဒီးနါထံဖိသၣ်တဂၤန့ၣ်ဘၣ်တဲဝဲ. အိၣ်ဘှံးအိၣ်သါနီၤ ကနၣ်တၢ်ယၢ်ခီ ယၢ်ခီ ယၢ်ခီ အါ ပှၤမ့ၢ်က့ၤတုၤတဝီတမုၢ်ဟါတဲဝဲ. ထီၣ်တလူၢ်လီၤတကွၢ်ဆၢကတီၢ်န့ၣ် ကွၢ်ကၠိဝဲလၢအယံၤန့ၣ်တဲဝဲ. ဘီသိၣ်ဂီၤဟဲထီၣ်ဝဲတဒုတဲဝဲ. ဘီသိၣ်ဒ်သိးညီနုၢ်ဘီသိၣ်မုၢ်ဆ့ၣ်မုၢ်ဂီၤန့ၣ် အဘီမးနီၤ ဒီးအသူတဲဝဲ ကွီလီကွီလီ. ဘီသိၣ်ဒ်န့ၣ် အဂီၤဒီးအသူတဲဝဲ. ဟဲထီၣ်ဝဲဘူးဒီး ဘူးဒီး ဘူးဒီး ဘူးဒီးနၤ ကွၢ်ဃီၤဝဲဒၣ်ပကတဲမးနီၤ ကၠီဖါလၢၢ်သူန့ၣ်တဲဝဲ. ကၠီဖါလၢၢ်သူသ့ၣ်ညါဝဲလီၤ. ကၠီဖါလၢၢ်သူတဲထီၣ်ဝဲဒ်လဲၣ်. ဖါတံၢ်ဧၢ, နကစၢ်တၢ်လဲၤအိၣ်လဲၤ နကစၢ်တၢ်က့ၤအိၣ်က့ၤမးနီၤ တလိၣ်မၤပ့ၤပိာ်သးဘၣ်. သးဝဲသးထီၣ်တိစၢၤမၤစၢၤဝဲညီလၢတဝီအဂၤဒီးသးက့ၤလၢသးကစၢ်တဝီလီၤ. သးတမၤပ့ၤပိာ်ဝဲဒၣ်နတၢ်လဲၤကျဲဘၣ်မးနီၤ. ဘီသိၣ်န့ၣ်လီၤဂာ်သ့ၣ်ညါဒၣ်တဲဝဲ ထိလီၤခိၣ်န့ၣ်က့ၤဖဲပှၢ်ယီၤပူၤန့ၣ်တဲဝဲ. အနီၢ်ကီၢ်န့ၣ် ကၠီဖါလၢၢ်သူန့ၣ် သ့ၣ်ညါဝဲလၢကဲနၢ်ပှၢ်ကစၢ်မး, အမၤကဲထီၣ်သးလၢဘီသိၣ်ဂီၤတဲဝဲ. က့ၤဖဲပှၢ်ယီၤပူၤတလၢလီၤဒီး ကၠီဖါလၢၢ်သူန့ၣ်နီၤ က့ၤလီၤဖဲတဝီလီၤဝဲ. က့ၤ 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 က့ၤနၤ ပှၤက့ၤလီၤတုၤဖဲတဝီလီၤန့ၣ် ဒီးပှၤဒူဖိတဝီပူၤန့ၣ် ကၠိစိၤလီၤခိၣ်ဒီဒူၣ်လီၤတဲဝဲ. ခဲန့ၣ်လီၤန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ အိၣ်က့ၤဝဲဖဲတဝီလီၤတဲဝဲ. ဂဲၤအီၣ်ဂဲၤအီ ဖဲးအီၣ်ဃုာ်ဒီး ဖဲးအီၣ်သံၣ်ဒီးယ့ၣ်ဒီး မၤဝဲဒ်န့ၣ်လီၤတဲဝဲ. တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤဘၣ်တနၤတဲဝဲ. ဘၣ်တနၤလၢတၢ်မံမီၢ်ပူၤန့ၣ်မးနီၤ ပှၤဟဲကိးတဂၤတဲဝဲ. ပှၤဟဲကိးတဂၤန့ၣ်နၤ ပှၤကလိၤလၢဖါတံၢ် တလိၤလၢဖုဝါဘၣ်တဲဝဲ. ဖိဒိၣ်ဖျီ အိၣ်လီၤမုၢ်ဖါတံၢ်တဲဝဲ. အါ ပှၤအဝဲဒုးလိၣ်တၢ်မၤစၢၤဒိၣ်ဒိၣ်မုၢ်မုၢ်လီၤနၤ. လိၣ်တၢ်ဒုးတၢ်မၤစၢၤလၢနၤဖါတံၢ်. အဝဲဒုးနကဘၣ်လဲၤထီၣ်ဒုးဘၣ်တသီခံသီကျဲဒီးက့ၤ. တသီခံသီကျဲဒီးတဝီဖးယံၤဒီး, ဒီးတဝီယံၤတဝီဘှး နကနၣ်ကွၢ်မးခံသီသီသီကျဲတဲဝဲ. ဒီးတဲလီၤတံၢ်ဒီး မၤမ့ၢ်မူၤမ့ၢ်နီၢ်သ့နၤဖါတံၢ်တဲဝဲ ဟဲထီၣ်ဘှံးအိၣ်သးလၢဟံၣ်ပူၤလၢ တဘျီဖါတံၢ်အနီၢ်ဆ့ၣ်နီၤဃဲနီၤ လီၤဂာ်အမဲာ်မုာ်နါတမုာ်ဘၣ်နၤ. ဖါတံၢ်ဒုးဘၣ်သ့ၣ်ဒီး ဟဲလၢနအိၣ်ဒုးတမ့ၢ်လၢဖါတံၢ်ကစၢ်လီၤဘၣ်မးနီၤ, မ့ၢ်ဖါတံၢ်ဝံဖါတံၢ်ကလၤလီၤ. အဝဲလဲၤထီၣ်သၢသီကျဲန့ၣ် နကတိၤဝဲတဝီဖးဒိၣ်ဖျၢၣ်, နကတိၤဝဲတဝီဖးဒိၣ်ဖျၢၣ်န့ၣ်နီၤ ပှၤအိၣ်ဒီးတၢ်အူတၢ်ပီသရၣ်ဖဲန့ၣ်ဂၤဒီးယ့ၣ်, တၢ်အူတၢ်ပီသရၣ်ဂၤန့ၣ် ဘၣ်ဃးလၢဆဲးန့ၢ်ပှၤကသံၣ်မ့ၢ်ဂ့ၤ ဘၣ်ဃးလၢပကတဲမးနီၤ မၤလိပှၤတၢ်အူတၢ်ပီမ့ၢ်ဂ့ၤ, သနာ်က့န့ၣ်နီၤ မၤဟးဂီၤဝဲဖိဒံဖိသၣ်, မၤဟးဂီၤဝဲပှၤပိာ်မုၣ်ပှၤပိာ်မၢၤမးနီၤ, သူဝဲတၢ်သ့ၣ်တဖၣ်န့ၣ် လၢကျဲတဂ့ၤတဘျၢဘၣ်. ဖါတံၢ်န့ၣ်နီၤ အိၣ်ဝဲတဝီဖျၢၣ်န့ၣ် ကဲဝဲတဝီသးပှၢ်လီၤ. သနာ်က့န့ၣ် နလဲၤသံကွၢ်သံဒိးပှၤဒူဖိတဝီဖဲန့ၣ်, ဖါတံၢ်တယီ ဖါတံၢ်တယီန့ၣ်နီၤ ပှၤသ့ၣ်ညါသ့ၣ်ခိးဖါတံၢ်တဝီဒီဖျၢၣ်လီၤ. ဖါတံၢ်သံတန့ၢ်တနွံဒံးလီၤမ့ၢ်နီၤ. သနာ်က့ဒီးပှၤမၤဂ့ၤမၤဝါဖါတံၢ်တဝံၤလံ ဖါတံၢ်ကက့ၤလီၤ. အဝဲဒုးဘၣ်ဃးလၢပှၤမၤစၢၤတၢ်ဒုးဃုတဘၣ်နီတဂၤဘၣ်. သနာ်က့န့ၣ် မ့ၢ်ဒၣ်နၤလီၤ ဖိဒိၣ်ဧၢ လဲၤထီၣ်နီၤ ဖါတံၢ်တဲ. ဖါတံၢ်ဂၤလီၤဂာ်တတဲအါတဲပိၢ်တၢ်နီတမံၤလၢၤဘၣ်နီၤ. စံၣ်လီၤဝဲကိညီ ကိညီကိညီဘျီန့ၣ် တဲဝဲဒၣ် က့ၤထီၣ်လိၣ်ဝဲဒၣ်လၢမုၢ်ထီၣ်တခီန့ၣ်နီၤ, လီၤမၢ်ဝဲန့ၣ်လီၤ တဲဝဲ. ပှၤတုၤလၢမုၢ်ဆ့ၣ်ဝီလီၤနၤ, ကၠီဖါလၢသူန့ၣ် ဆ့ၣ်နီၤကနၣ်ယၢ်ကီ ယၢ်ကီ ယၢ်ကီ ယၢ်ကီနၤ. အပှၤကဘၣ်လဲၤမၤစၢၤပှၤညီတဝီ, ဘၣ်လဲၤထီၣ်ကျဲသၢသီကျဲ, အိၣ်ဒီးတၢ်အူတၢ်ပီသရၣ်နီၤ, ဆဲးန့ၢ်ပှၤကသံၣ်, သိၣ်လိဝဲပှၤတၢ်တဂ့ၤတဝါဘၣ်. သၢသီကျဲဒီးမ့ၢ်ကကဲညီမ့ၢ်တၢ်မံမီၢ်ဧါနၤ, ကစၢ်န့ၣ်ထံၣ်ယၤဝဲတဘၣ်အီၤတဲဝဲ. ခဲန့ၣ်ဘျီဒီးမၤတဘၣ်နီၤ, ကစၢ်တၢ်ဖံးတၢ်မၤအိၣ်န့ၣ်မၤလီၤတဲဝဲ. တၢ်တန့ၣ်လီၤဂာ်သူၣ်တဖှံသးတဖှံဘၣ်မ့ၢ်နီၤ. တဝီသးပှၢ်ဒီးပှၤဒူတဝီထံၣ်ထီၣ်လီၤတဲထီၣ်က့ၤနၤ, ပှၤတမ့ၢ်ဘၣ်နၤဖိဒိၣ်. ဘၣ်ကိးနံၤနံၤဒီး နအိၣ်ဒၣ်သူၣ်ဖှံသးညီဂ့ၤမးနၤ ဖါတံၢ်, ဖါတံၢ်တဲ. တနံၤညါကွၢ်လီၤဂာ်ဒ်သိးသူၣ်တမုာ်သးတမုာ်ဘၣ်နီၤ, လီၤဂာ်ဒ်သိးတၢ်ဘၣ်နၤတမုာ်ကၠိကၠိဘၣ်ဒီး အတဲပျးဝဲဘၣ်ဃးလၢတၢ်မံမီၢ်အဂ့ၢ်ကျိၤန့ၣ်မ့ၢ်နီၤ, သနာ်က့ဒီးကစၢ်န့ၣ်ပာ်အသးလၢ မံမီၢ်နၤလီၤတဲဝဲ, တပာ်သူၣ်ပာ်သးဘၣ်. တနၤဒီးတဲဝဲ, ဖါတံၢ်န့ၣ် ဟဲတဲအီၤဒ်န့ၣ်လီၤတဲဝဲ. အပှၤဖိဒိၣ်ဧၢ, သးဒုးဘၣ်သ့ၣ်သ့ၣ်န့ၣ် သးကဟဲတဲနၤလီၢ်ခံကတၢၢ်တဘျီလီၤမ့ၢ်နီၤ, ဖါတံၢ်ဒုးဟဲတဲနၤလၢခံတန့ၢ်လၢၤဘၣ်. ဖါတံၢ်ကက့ၤလီၤတဲဝဲ, သနာ်က့လဲၤထီၣ်ဒီးတိစၢၤမၤစၢၤကွၢ်တဘျီဖိ. ဖါတံၢ်န့ၣ်က့ၤထီၣ်ဝဲလီၢ်လီၤမးလီၤတဲဝဲ. တုၤလၢမုၢ်ဆ့ၣ်ဝီလီၤန့ၣ် ပှၤသ့ၣ်ညါဝဲလံ, အဝဲဒုးသးကဘၣ်လဲၤလီၤ, သးအိၣ်ယၤတသ့ဘၣ်မ့ၢ်နီၤ. ခဲန့ၣ်ဘျီဒီးလဲၤအိၣ်သကိးဝဲတဝီသးပှၢ်န့ၣ်နီၤ, မၢတဝီသးပှၢ်အံးထွဲကွၢ်ထွဲန့ၣ် ဟံၣ်ဃီဒီးယ့ၣ်နီၤ. ခဲန့ၣ်ဘျီဒီး မ့ၢ်ဘၣ်တဲလၢဖုဒီး ဝံထီၣ်ဝဲတၢ်ဘံၣ်တၢ်ဘိၣ်လီၤန့ၣ်တဲဝဲ. ကၠီဖါလၢသူန့ၣ်နီၤ လဲၤထီၣ်ဝဲလၢသရၣ်ဆဲးန့ၢ်ပှၤကသံၣ်တဝီဖျၢၣ်န့ၣ်လီၤ. ပှၢ်တဘျီန့ၣ်နၤ ကၠီလၢသူဂၤန့ၣ် ဝံထီၣ်ဝဲထၢၣ်ဖိမီၤဖိ, ပကတဲမးနီၤ ထိလီၤခိၣ်န့ၣ် ထီၣ်ဝဲဒၣ်ဖဲတဝီဖးဒိၣ်သၢသီကျဲဖျၢၣ်န့ၣ်နၤ ဖျီလီၤတဲဝဲ. ဖျီ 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 ဖျီနၤ ပှၢ်မ့ၢ်ဘၣ်တဲန့ၣ်မ့ၢ်နီၤ လဲၤဝဲကျဲန့ၣ် တဘၣ်ဝဲဒၣ်တဝီလၢညါ, လဲၤထီၣ်မၤစၢၤဝဲပှၤဒူဖိတဝီဖိနီၤ ဖဲဖုအါမဲတဝီဖျၢၣ်န့ၣ်လီၤဘၣ်မ့ၢ်နီၤ. အဝဲလဲၤထီၣ်ဘၣ်က့ၤဝဲန့ၣ် ကျဲကျးဒၣ်တဘိက့ၤတဲဝဲ, ခီလီၤက့ၤဝဲဒီးသံၣ်ဒိၣ်ပှၢ်ဒိၣ်ဒ်န့ၣ်လီၤတဲဝဲ. လဲၤထီၣ်ဝဲတဖျၢၣ်ဖိနၤ ပှၢ်ဒီးတၢ်ကိၢ်တၢ်ဂီၤဒီးက့ၤနၤ, ဆ့ၣ်နီၤအိၣ်ဘှံးအိၣ်သါဝဲဃဲနၤ ကနၣ်ထံတၢ်ယၢ်ခီယၢ်ခီနၤ. ပှၢ်တဘျီညါအံၤနၤ လီၤကမၢကမၣ်လၢအဂီၢ်တမျိုးယ့ၣ်, ဘၣ်မနုၤဃိလဲၣ်နီၤ တချုးလၢအဟဲဒံးဘၣ်န့ၣ်နၤ နီၣ်ဝဲက့ၤနီၤ မ့ၤဘိၣ်ထံဘိၣ်တဲဝဲ. ပှၢ်နာ်သက့ဘၣ်ဃးလၢမ့ၤဘိၣ်ထံဘိၣ်တပာ်ဘၣ်နၤတဘျီညါ, ကဘၣ်အီၣ်ဝဲသံၣ်ဒီးဝၣ်ဒီး ဒ်သိးတၢ်ဒိးတၢ်လၣ်လၢသံၣ်ပူၤပှၢ်ပူၤလီၤ. လီၤဘဲဒီးလီၤဘဲတဒိၣ်ယ့ၣ်နၤ လီၤဘှံးဒီးလီၤဘှံးတဒိၣ်ယ့ၣ်နီၤ. ခဲန့ၣ်ဘျီန့ၣ်နီၤ ဝၢ်လီၤဝဲသံၣ်ပူၤပှၢ်ပူၤ ဃုဒ့အီၣ်က့ၤဝဲတၢ်ဒိးတၢ်လၣ်, လူၤကျီက့ၤဝဲဒ်သိးယၤဒုၣ်သဲးနီၤ ဒ်သိးတၢ်သူတၢ်သၣ်လၢသံၣ်ပူၤပှၢ်ပူၤန့ၣ်နၤ. ပှၢ်တဘျီန့ၣ်နၤ ဟုဖဲကးထီၣ်က့ၤ, ဆ့ၣ်နီၤအိၣ်ဘှံးအိၣ်သါဝဲတဖျၢၣ်ဘျီနီၤ စဲးလဲၤဝဲန့ၣ်လီၤ. လဲၤလီၤ တဲဝဲလဲၤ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 နၤ, ပှၢ်တဘျီန့ၣ်နီၤ ခီလီၤဝဲဒီးပှၢ်ဖးဒိၣ်တဘ့ၣ်ဝဲ. အ့ဟ့ၣ်နၤ ကျဲတဘိအံၤဒုး ပှၢ်ဖးဒိၣ်ညါမုၢ်နၤ, ကျဲတကျဲတအိၣ်ဘၣ်နီၤ ကွၢ်လၢခိၣ်ကတိၤနါကနၢလီၤ ဒ်သိးတၢ်မံမီၢ်, ဒ်သိးတဝီသးပှၢ်နီၤ ဖါတံၢ်တယီတဲအီၤန့ၣ် ထိလီၤခိၣ်န့ၣ်ဖျိလီၤတဲဝဲ. မုၢ်ဘၣ်န့ၣ်အီၤနီၤ လဲၤမံတ့ၢ်ဖဲတနၤနီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. တုၤလၢမုၢ်ဆ့ၣ်ဝီလီၤန့ၣ်နီၤ စဲးလဲၤတၢ်လီၤတဲဝဲ. လဲၤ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 နၤ ပှၢ်တဘျီန့ၣ်ဒုး ထံၣ်ကွၢ်ကၠိဝဲလၢအယံၤန့ၣ်ဝဲ, ထံၣ်ဝဲဒီးပျီမုၢ်လါတဘ့ၣ်နီၤ ပှၢ်ပျီမုၢ်လါတဘ့ၣ်ဒုးလဲၤဒီးလဲၤ ထီဒီးထီနၤတဲဝဲ. တွံၢ်ရဲၣ်လီၤသးန့ၣ်ဖးလဲၣ်နီၤ ကဘၣ်ကွၢ်ကၠိဃီၤဝဲဒၣ်လၢအဝၢ်တပၤန့ၣ်, ဒ်သိးသံၣ်ဒိၣ်ကျိၤသွါ ဒ်သိး ကစၢၢ်ကလိလၢၢ်ဖိလံၤဖိသ့ၣ်တဖၣ်န့ၣ်နီၤ ကဘၣ်လဲၤခီဂီၤပျီမုၢ်လါဘ့ၣ်န့ၣ်ဖးလဲၣ်ညါတဲဝဲ. ဆ့ၣ်နီၤအိၣ်ဘှံးအိၣ်သါဖဲပျီမုၢ်လါကတီၢ်ထံးန့ၣ်ဃဲနီၤ, ကနၣ်လၢယၢ်ခီ ယၢ်ခီယၢ်ခီနၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. ဝံထီၣ်က့ၤဝဲထၢၣ်ဖိမီၤဖိတဖျၢၣ်လီၤဖျိနီၤ, လဲၤဝဲတကိးလီၤန့ၣ်တဲဝဲ ပှၢ်ကွၢ်ကၠိဃီၤဒ်ဝဲထံကျိဖးဒိၣ်တဘိတဲဝဲ. သးဟဲတၢ်တီၤဒီးလီၤဂာ်ထံကျိဖးဒိၣ်တဘိခါထံးယၤတဘၣ်လဲၣ်နၤ ကွၢ်ကၠိမ့ၢ်ကီးပျီမုၢ်လါဒီး ထံစံပျံၤမဲာ်ဘီဘီဒီးယလီၤတဲဝဲ. အပှၢ်ဒီးထံကျိဒိၣ်ဒီးထံကျိယီၤဒီးထံကျိဆူၣ်ဘၣ်နၤ, ကွၢ်ဒီးပျီမုၢ်လါ, ကွၢ်မဲာ်ညါဒီးပျီမုၢ်လါ အိၣ်ဒီးထံကျိ ကွၢ်လီၢ်ခံဒီးပျီမုၢ်လါနၤ. တကွံဒုၣ်ယၤဒုၣ်ဘၣ်ဃးလၢသ့ၣ်ဝၣ်တၢ်တီၤတအိၣ်ဘၣ်. ဖဲတၢ်ဆိကမိၣ်နီၤ ဒ်သိးကခီဂာ်ဝဲထံကျိဘိလၢကျဲဒ်လဲၣ်အဆၢကတီၢ်န့ၣ်တဲဝဲ. တဘျီန့ၣ်နၢ်ဟူဝဲလၢ ပကတဲမးနီၤ ထံကျိထးခီတပၤန့ၣ်တဲဝဲ, ပှၤဟဲလီၤဝဲဒီဖိပၢ်ခံဂၤနီၤ, တဘျီန့ၣ်နၤကိးကၠိတၢ်လံတဲဝဲ. သရၣ်, သရၣ်နၤ, ပှၤကွၢ်ဃီၤကၠိန့ၣ် ဘၣ်လၢပှၤဒီဖိပၢ်ခံဂၤနၤ, အ့ဟ့ၣ် ပှၤခံဂၤဒီးသ့ၣ်ညါယၤလၢသရၣ်ဒ်လဲၣ်, ဟဲလီၤဝဲဘူးထီၣ်ဘူးထီၣ်ဘူးထီၣ်နၤ, ဒီးဖျီၣ်သရၣ် နကလဲၤလၢထံကျိဝၣ်ခီတမ့ၢ်ဧါနၤ, ကလဲၤထံကျိဝၣ်ခီနၤဖါတံၢ်တဲဝဲ, ဒၢးထီၣ်လ့ ဒၢးထီၣ်လ့ဝဲလၢနီၤ ဒၢးထီၣ်ထိ ဒၢးထီၣ်ထိအံၤ, ပကလဲၤဆှၢလၢထံကျိဝၢ်ကီၢ်န့ၣ်, သနာ်က့ဖဲထံကျိဝၢ်ကီၢ်န့ၣ် အိၣ်ဒီးပှၤတဝီဖျၢၣ်နီၤ, တဝီအိၣ်ဖဲန့ၣ်လီၤတဲဝဲ, အိၣ်မ့ၢ်ဧါဒီး, မ့ၢ်ဖိဒိၣ်တဲဝဲ, အပှၤသ့ၣ်ညါနီတစဲးဘၣ်ဖါတံၢ်တၢ်ဘျုးတၢ်ဖှိၣ်လီၤ. ခဲန့ၣ်ကၠီလိာ်သူန့ၣ် ဒၢးထီၣ်ဝဲဒၣ်ထိန့ၣ်နီၤ, ပိာ်ထီၣ်ဝဲဒၣ်ပှၤဒီဖိပၢ်ခံဂၤဒံး တၢ်က့ၤတွံၢ်အီၤလၢထံကျိဝၢ်ကီၢ်န့ၣ်ဝဲ, ကၢတံၢ်ဃာ်ထိမတၤမူးမူးနီၢ်နီၢ်လီၤနၤ, ကွၢ်က့ၤဝဲဖဲကၢတံၢ်ထိအလီၢ်န့ၣ် ဒ်သိးပှၤလ့ၣ်လိၤလ့ၣ်ထီၣ်တခီလီၢ်တအိၣ်နၤ အပှၤဖါတံၢ်မ့မ့ၢ်ဒ်န့ၣ် သုတၢ်အံၤဒီးတဝီအိၣ်ဘူးလီၤဒီး, သးကွၢ်ဝဲဖဲထံကျိကတီၢ်ထံး ပှၤခူပှၤကညီမ့ၢ်ဂ့ၤ, ဒ်သိးပှၤလ့ၣ်လိၤလ့ၣ်ထီၣ်ဒီးမၤသးဒ်သိးခီလီၢ်တအိၣ်ဘၣ်ဖါတံၢ်တဲဝဲ, တၢ်တီဒုးပှၤလ့ၣ်လိၤလ့ၣ်ထီၣ်ကရီဘၣ် လၢထးတကုာ်အီၤဖါတံၢ်တဲ, ဘၣ်ဃးလၢပှၤဃုအီၣ်ဒ့ၣ်ဃုအီၣ်ညၣ်, ဒ်သိးပှၤလုၢ်ထံလုၢ်နိဒၢၣ်ထံဒၢၣ်န့ၣ်အိၣ်လီၤ ဖိဒံဖိသၣ်မုၣ်လံၤမုၣ်ပှၢ်အိၣ်ဒီဒူၣ်လီၤတဲဝဲ, သနာ်က့တၢ်တီဒီးဘၣ်ကျဲဖဲဒီးဖါတံၢ်ကၢတံၢ်ဃာ်ထိဖဲလီၤတဲဝဲ ခဲန့ၣ် ပကတဲမးနီၤ ကၠီလိာ်သူန့ၣ် တဲတၢ်နီတမံၤဘၣ် ဆိကမိၣ်လၢသးပူၤဒီးကမ့ၢ်လီၤမးနီၤ ဒ်သိးဖါတံၢ်အတဲအီၤန့ၣ်, ခဲန့ၣ်ဒီးဖါတံၢ်တဲဝဲကဲ, ဖိဒိၣ်မ့မ့ၢ်ဒ်လဲၣ်လၢဆိကမိၣ်ဆိကမးနီတမံၤဘၣ် ပိာ်ထီၣ်ဖါတံၢ်ခံအီၤတဲဝဲ, ပိာ်ထီၣ်ဝဲတၢ်ပိာ်မုၣ်ဖိတဂၤဒီး ဒီးပၢ်ခံန့ၣ်တဲဝဲ, က့ၤထီၣ်လီၤနီၤ က့ၤက့ၤနၤဖျါဝဲနၤ ကွၢ်ကၠိဝဲန့ၣ် အိၣ်ဒီးထံဆၣ်ပူၤဒ်သိးပှၤလုၢ်ထံလီၢ်ဒ်န့ၣ်မးနီၤ ဒ်သိးပှၤစုတၢ်ဖိသၣ်လုၢ်ထံလုၢ်နိအိၣ်ဒီးယ့ၣ်တဲဝဲ, ပှၤဒၢးထိပှၤဝၢ်ချံဃိယ့ၣ်, ကွၢ်ဃီၤဝဲန့ၣ်နၤ ပှၤတဝီဖျၢၣ်ဒုးကအိၣ်ဟံၣ်ဖျၢၣ် 20 ဘျဲၣ်ဘျဲၣ်ဒီးယ့ၣ်နၤ, အပှၤတဝီဖျၢၣ်တဝီဖးဒိၣ်ညါမုၢ် ဘၣ်ပိာ်တၢ် ဒီးတၢ်ဆၢကတီၢ်ဒီးကဘၣ်လဲၤတၢ်ယံာ်ဘၣ်ကဘိးဘှံးအိၣ်သးညီနီတသီနၤ, တဝီဖျၢၣ်ဒုးဟဲတုၤနီတဘျီဘၣ်နၤ, သးဟဲတၢ်တီၤအံၤဒီးတဘူးတယံၤဒီးတဝီလၢညါသးလဲၤမၤစၢၤပှၤညီဖျၢၣ်န့ၣ်, ဘၣ်ယၤသး ကျဲဒုးတဘၣ်အီၤနာ်က့သ့ၣ်ဘၣ်စၢၤတယံၤဘၣ်နၤ, ပှၤမ့ၢ်တဝီဖျၢၣ်တဝီမတၤလဲၣ်နီၤ တယၤတဘၣ်လီၤယဲဘၣ်, သနာ်က့ဒီးတဲတတဲဘၣ်အိၣ်လၢသးပူၤလီၤမး ပိာ်လီၤဖါတံၢ်ယၤလီၤ, တဖျါလီၤနၤ ဖါတံၢ်ယၤတဲကဲဖိမုၣ် နကဲဂဲၤအီၣ်ဂဲၤအီဖီဆိဖီမ့ၤဖီထံနီၤ, အဝဲဒၣ်ပပၢ်ကလဲၤဆှၢဆိအဝဲဒၣ်ကၠီဖိတဂၤလၢတဝီသးပှၢ်ဟံၣ်တဲဝဲ, ခဲန့ၣ်ကွၢ်လီၤကၠီလၢသူန့ၣ် ကဲဖိဒိၣ်ပိာ်ထံနီၤ ပကလဲၤဒုးသ့ၣ်ညါဝဲဒၣ်တဝီသးပှၢ်တစဲးဖိတဲဝဲ, လဲၤတုၤဃီၤဝဲဒၣ်လၢတဝီသးပှၢ်ဟံၣ်လီၤနၤ, ဟုတဝီသးပှၢ်နၤ ဟု ပှၤတမူဟဲသီတဂၤ တနၤညါဒီးသးကဒုးအိၣ်ဘှံးအိၣ်သါဖဲသးဟံၣ်ဒ်, ဟဲတဲကျၢၤဘၣ်နၤစဲးဖိတဝီသးပှၢ်တဲဝဲ, အီမ့ၢ်ယၤဒီး ဒီးတချုးတူၢ်လိာ်လၢဟံၣ်ဘၣ်ဒီး ဟဲထီၣ်အိၣ်ဘှံးအိၣ်သါသိးအီထံအီနိ, ကဲဖိဒိၣ်ဖါတံၢ်တဲအိၣ်ဆူၣ်အိၣ်ချ့ ဟဲထီၣ်ဆ့ၣ်နီၤအိၣ်ဘှံးအိၣ်သါလံတဲဝဲ, ခဲန့ၣ်ဘျီဒီးကၠီလၢသူန့ၣ် ကွၢ်ယၢ်ခီယၢ်ခီ တဝီသးပှၢ်ဒီးပှၤဒူတဝီ တဝီဖျၢၣ်သူၣ်ဂ့ၤသးဝါလီၤမုၢ်နၤ, လဲၤထီၣ်ဆ့ၣ်နီၤဖဲန့ၣ်ဃဲတဲဝဲ ကနၣ်ယၢ်ခီယၢ်ခီနၤ, ဖါတံၢ်အပာ်လီၤဒီးထံဒီးနိတၢ်နီၤ သံကွၢ်သံဒိးဝဲဒၣ်ကၠီလၢသူအဂ့ၢ်န့ၣ် ကၠီလၢသူန့ၣ်တဲပျးဝဲအိၣ်တဝီဖဲန့ၣ်ဖဲန့ၣ်နီၤ မံမီၢ်ဝဲဒ်သိးဖါတံၢ်တယီတဝီသးပှၢ်လၢတဝီဒိၣ်ထီၣ်တဖျၢၣ်န့ၣ်, ဒ်သိးကဘၣ်လဲၤမၤစၢၤဝဲ အဝဲသ့ၣ်ပှၤဒူဖိတဝီန့ၣ် ပျံၤတၢ်ဖုးတၢ်, ဘၣ်ယိၣ်ဘၣ်ဘှီဝဲနီၤ ဖဲန့ၣ်အိၣ်ဒီးတၢ်အူတၢ်ပီသရၣ်ဖးဒိၣ်တဂၤမးနီၤ, ခီဖျိလၢဂဲၤဝဲတၢ်အူတၢ်ပီသ့ၣ်တဖၣ်န့ၣ်နီၤ အၢအၢသီသီသ့ၣ်တဖၣ်, တဲပျးဝဲတတီၤဘၣ်တတီၤတဆီဘၣ်တဆီလီၤနၤ, တဝီသးပှၢ်ကနၣ်ယၢ်ခီယၢ်ခီနၤ အပှၤဖိဒိၣ်နၤန့ၣ်ညၣ်ဘီဘီလၢ တံၤကွၢ်နၤဒုးဘၣ်ဒီးကိးဖဲ 30 ဘျဲၣ်ဘျဲၣ်လီၤနၤ, နထံၣ်ယၤကွၢ်ဒုးဘၣ်လီၤဖါတံၢ်တဲဝဲ သးဒုးသးအိၣ် 30 ဘျဲၣ်, သးကဘၣ်လဲၤတၢ်ဒုးဘၣ်သ့ၣ်ဘၣ်တသီခံသီကျဲဒီး တဲတဘၣ်အီၤနၤဖါတံၢ်တဲဝဲ, သနာ်က့သးကွၢ်ဒုး တဝီဖျၢၣ်ဒုးဟဲဘၣ်နီတဘျီဘၣ်နၤ, သးအိၣ်လၢကစၢၢ်ဒီခိၣ်န့ၣ်နီၤ သးကွၢ်ကၠိဃီၤဝဲဒုးသးတထံၣ်တဝီဘၣ်, နသုတဝီဒုးဘၣ်ဒီး ကဘၢဒီးသ့ၣ်တဝၣ်ဒီးတဲတဘၣ်ဘၣ်, ထံၣ်ဝဲပလီမုၢ်လါတဘ့ၣ်န့ၣ် ထံကျိဖးဒိၣ်တဘိန့ၣ်မးန့ၣ် သးတထံၣ်ဘၣ်ဖါတံၢ်တဲဝဲ, အၢယၤအၢယၤ သနာ်က့ဒီးအီထံအီနိတၢ်အိၣ်ဘှံးအိၣ်သါဒီး တနၤညါဒီးဖါတံၢ်ဂၤဒီးကစိၤစိၤနၤဖီ ဖဲအဝဲဒၣ်အဟံၣ် နလဲၤမံအိၣ်တကိးဖဲန့ၣ်ယၤ, နမံအိၣ်တကိးဒီးကနၣ်ဒီးစံးမ့ၢ်တပျံၤအီၤဒီးနက့ၤမံဖါတံၢ်ဟံၣ်သ့လီၤတဲဝဲ ခဲန့ၣ်အီထံအီနိတဲတကိးတၢ်တဖျါဘျီနီၤ, ခဲန့ၣ်အဝဲဒၣ်ဒိၣ်ဖုလၢ အဝဲဆှၢဝဲဒၣ်ကၠီလၢသူဒီးထိတဂၤန့ၣ်, ကဲဖိဒိၣ် မ့မ့ၢ်ဒီးပကွၢ်ဒီးမုၢ်ဒုးထူထီၣ်လံမးနီၤ, ဘူးထီၣ်က့ၤလၢမုၢ်ကဃ့လီၤလီၤ ကဲပက့ၤအိၣ်ဘှံးအိၣ်သါ, က့ၤဟံးန့ၢ်တၢ်အိၣ်ဘှံးအိၣ်သါက့ၤမံက့ၤဂဲၤလၢဖါတံၢ်ဟံၣ်တဲဝဲ, ခဲန့ၣ်နီၤ ကၠီလၢသူန့ၣ် ပိာ်ထီၣ်ဖါတံၢ်အခံန့ၣ်ဝဲ, ပိာ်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 နီၤ က့ၤတုၤဝဲဒၣ်ဖဲဖါတံၢ်အဟံၣ်နီၤ, အဖိမုၣ်န့ၣ်ဖီဒၣ်မံၤလီၤယံၤနၤ ခဲန့ၣ်တဝီလၢန့ၣ် အီၣ်မ့ၤဒ်လဲၣ်န့ၣ် တဲဝဲခွးတဘ့ၣ်န့ၣ်ဖးလဲၢ်နီၤ ဒ်သိးပှၤတ့ဝဲလၢသ့ၣ်မးနီၤ, ဖးလဲၢ်တဲဝဲ, ပာ်လီၤမိၢ်ဂ့ၤတိၢ်ဖဲန့ၣ် ပာ်လီၤတၢ်ဒိးတၢ်လၣ်ဖဲန့ၣ် ပာ်လီၤမ့ၤဖိထံဖိဖဲန့ၣ်တဲဝဲ, သနာ်က့ခွးတဘ့ၣ်ဃီလီၤနီၤ, ဒ်သိးထံသ့စုနာ်က့သ့ၣ်န့ၣ် တဲဝဲကဘၣ်သ့ဝဲသ့သကိးစုတဲဝဲ, ခဲန့ၣ်ဘျီန့ၣ် ကၠီလၢသူန့ၣ် ကွၢ်လီၤဝဲအ့ၣ်ဟ့ၣ်တဝီလၢဒီးအီၣ်တၢ်လၢ်လီၤ, သနာ်က့မၤသးတၢ်ဆိကမိၣ်န့ၣ် စီၤဖးညါမးနီၤ, ပဝဲပတဝီဒုးအီၣ်မ့ၤဒုးခွးလီၤဆီလီၤနၤ တဝီလၢအီၣ်ဝဲခွးတဘ့ၣ်ဃီဂၤထံၣ်ယၤတဘၣ်လဲၣ်နၤ, ပှၤမၤသးအတူအနၢ်ပှၤညီလီၤယံၤနီၤ, တဲဒီးတဲတဘူးဒီးယံၤဘၣ်ဒီး သနာ်က့ဒီးပှၤတူၢ်လိာ်ခီဆၢဝဲမုာ်ဒီးယံၤလီၤ, မ့ၢ်တအီၣ်ဝဲဒီးကီကီ တအီၣ်ဝဲဒီးကီကီထံၣ်ယၤတဘၣ်ဝဲနၤ, ခဲန့ၣ်ဘျီတၢ်ပိာ်မုၣ်နီၤ နံၤဒိးဘၣ်ဝဲဒၣ်ကၠီလၢသူန့ၣ်နီၤ ကမူကမူမူဒီး ကွၢ်ထီၣ်ဝဲကၠီလၢသူမဲာ်န့ၣ်ဘျါနၤ, ကၠီ နဆိကမိၣ်တၢ်မတၤလဲၣ် ဆိကမိၣ်တၢ်နီတမံၤနီၤ, ဒ်မုၢ်တဝီအံၤနီၤ တဝီပလုၢ်ပလၢ်အိၣ်ဒၣ်ဒ်လီၤ သနာ်က့နမၤတဘၣ်ဘၣ်, သနာ်က့ဒီးသးကွၢ်နၤဒုးဘၣ်သ့ၣ်နီၤ တဝီန့ၣ်တအီၣ်မ့ၤယါဘၣ်, သနာ်က့သးဒ့မုၣ်န့ၣ်သ့ၣ်ညါတၢ်တၢ်လီၤမးနီၤ. တဘၣ်နီတမံၤဘၣ်ဒ့မုၣ်, သနာ်က့ဒီးကၠီဒုးလၢညါအီၣ်ဘၣ်က့ၤတဲဝဲ, တဲပူၤက့ၤဝဲခိၣ်ဒ်န့ၣ်နီၤ, သ့စုသ့ခီၣ် သ့စုသ့ခီၣ်လဲၣ် သ့စုမတၤဝံၤ ဒီးသၢဂၤန့ၣ်မးနီၤ, ဖါတံၢ်ဒီးဖိမုၣ်ဒီးကၠီလီၢ်သူန့ၣ် အီၣ်သကိးဝဲမ့ၤဒ်လီၤတဲဝဲ, နၤဘုးလီၤယၤဘုးလီၤ ခွါတဘ့ၣ်ဃီလီၤဖးလဲၢ်တဲဝဲ, ဘျၢအီၣ်နီၤ အီၣ်ဃုာ်ဒ်န့ၣ်လီၤတဲဝဲ. ပှၤကၠီလီၢ်သူန့ၣ် အီၣ်ဝဲဒၣ်မ့ၢ်ခံမီၤသၢမီၤနီၤ, ပှၤတအီၣ်ညီနုၢ်ဘၣ်ဒ်န့ၣ် ထံၣ်ယၤတၢ်တဘၣ်အီၤဒီး, ပှၤဖါတံၢ်ဟုဘၣ်ကးလံ တဲဝဲဒၣ် တၢ်ဘျုးတၢ်ဖှိၣ်ဒိၣ်မးလၢနတူၢ်လိာ်သးနဟံၣ်တဃီဒီးတၢ်အီၣ်တၢ်အီ, သနာ်က့န့ၣ်ဒၣ် နီၢ်ကီၢ်ဒုးသးအီၣ်ဝံၣ်ဘၣ်နီၤ, သုဖီတ့ၢ်အီၣ်ဒၣ်အံၤ ဘၣ်မနုၤဃိလဲၣ် သးဟဲလၢကျဲကါဒီးသးအီၣ်ဝဲတၢ်ဒိးတၢ်လၣ်တၢ်သူတၢ်သၣ်ဒီးအါတလၢလီၤက့ၤ, သနာ်က့သးဟုဖၢနံၤညါ ပှၤကးညီကးမူကးနီၢ်နၤဖါတံၢ်တဲဝဲ, အလၢတအိၣ်တလိၣ်အါတူအါနၢ်ဘၣ်ဖိဒိၣ် ပာ်သိးကစၢ်ဟံၣ်ကစၢ်ဃီ ကစၢ်ဒူကစၢ်တဝီ, ဖါတံၢ်တဲအီၣ်ဒီးနတၢ်နအီၣ်ခံမီၤသၢမီၤလီၤဒီးကကးနၤ, ပှၤကးလီၤကးလီၤဖါတံၢ်တဲဝဲ. တဘျီန့ၣ်နၤ ခဲန့ၣ်ဘျီန့ၣ်နီၤ ကလဲၤသ့ဃၢၤစုလၢပှၤသ့ဃၢၤလီခီလီၢ်န့ၣ်, တၢ်ပိာ်မုၣ်ဧါ တဲထီၣ်ကဲကဲကဲကၠီ, သနာ်က့ဒီးတလိၣ်သ့ဃၢၤလၢတိၤခိၣ်ထီၣ်န့ၣ်ဝဲမးနီၤ, အဝဲပှၤနမှံတပလီၢ်သိးပလုၢ်ပလၢ်ပတဝီအံၤ, သ့ဃၢၤနစုဖဲခွးမီၢ်ကီး သ့ဃၢၤဝဲဒၣ်စုတၢတၢတဘ့ၣ်န့ၣ်ကဲလီၤ, သနာ်က့န့ၣ်နီၤ ထွါသူထီၣ်တက့ၤဒီးတၢ်က့ညါနီၤ, သးဘျးန့ၣ်နီၤ တၢ်က့ညါဖဲတက့န့ၣ်န့ၣ် ကၠီလီၢ်သူန့ၣ်နီၤ သ့ဃၢၤက့ၤဝဲကၠီအစုနီၤ ဖဲတၢ်ပိာ်မုၣ်အပာ်လီၤထံခွးန့ၣ်, ခဲန့ၣ်ဘျီဒီးက့ၤထွါသူဝဲစုလီၤ ဆ့ၣ်နီၤဝဲဃဲ, တၢ်ပိာ်မုၣ်အအီၣ်မ့ၤအီထံဒီးပာ်မတၤဝံၤနီၤ သ့ဃၢၤဝဲလီဘံၣ်လီခီမတၤဝံၤလီၤ, အဝဲသ့ၣ်န့ၣ်ပာ်ဝဲဒၣ်လၢလီခီလီၢ်ဝဲ တဲဝဲလီခီခွးဖးလဲၢ်ဘ့ၣ်န့ၣ်, ကျၢၢ်လီၤဝဲဒၣ်ဖဲတၢ်သ့ဃၢၤဝဲဒၣ်လီခီလီၢ်န့ၣ်ဃဲနီၤ, ကၠီလီၢ်သူကွၢ်ဝဲဒ်န့ၣ်လီၤဝဲ ခဲန့ၣ်ဒီး ဖါတံၢ်န့ၣ်ပာ်လီၤဝဲဒီးညါသိးနီၤ ဒ်သိးသူဝဲသ့ၣ်တဖၣ်န့ၣ်တဲဝဲ, ဒီးမိၤထူမိၤခွါနီၤ ကၠီလီၢ်သူန့ၣ်ကွၢ်လီၤဘျးနီၤ, ဖါတံၢ်န့ၣ် ပာ်လီၤတခါဒုးဘၣ်ဒီးသးဒုးသးနအီၣ်ဘၣ်ဖါတံၢ်တဲဝဲ, အီၣ်ညါသိးဝံၣ်မး ပတဝီအံၤဖိဒိၣ် နစးပၠးကွၢ်နီၣ်တဖၢဖိမးဒီး, တၢ်ဘျုးတၢ်ဘျုးလီၤဖါတံၢ်သးတအီၣ်ဘၣ်တဲဝဲ ကၠီလီၢ်သူန့ၣ်တဲကဒံးဒီးဖါတံၢ်တမၤန့ၢ်ဆူၣ်အီၤဘၣ်နီၤ, တဲကဒံတဲကဒါတၢ်နၤကဲ, ဖိဒိၣ်ဧၢ ခဲမုၢ်ဆ့ၣ်န့ၣ် ပကကဲထီၣ်ဖီတၢ်ဂီၤဂီၤလီၤမးနီၤ, သနာ်က့ဒီးနအီၣ်နအီဝံၤလီၤဒီး နတၢ်လဲၤအိၣ်လဲၣ် နတၢ်က့ၤအိၣ်က့ၤ, သနာ်က့ဒီးဖါတံၢ်ဒီးသူၣ်အိၣ်သးအိၣ်နၤဒီးကွၢ်နၤဒီးနဟးတဂၤလီၤ, သနာ်က့ဒီးနမ့ၢ်ဒၣ်ပှၤနမှံတပလီၢ်အဃိန့ၣ် နသ့ၣ်ညါဝဲတဝီဖျဲၣ်ဝဲအဃိန့ၣ် ဖါတံၢ်ဒီး မ့ၢ်စဲးန့ၢ်နၤနီၤ ဒုးသ့ၣ်ညါနၤလီၤခဲန့ၣ် မၤတဘၣ်ဘၣ်နီၤ, ပဝဲဒၣ်ကၠီလီၢ်သူန့ၣ်ဖျါလီၤခိၣ်တဲာ်တဲဝဲ, တဲတကိးတၢ်နီၤ အိၣ်ဝဲဒီဒီနၤလီၤမးနီၤ တုၤလၢမုၢ်ဆ့ၣ်ဝီလီၤန့ၣ်တဲဝဲ, ဖဲမုၢ်ဝီ 1 နၣ်ရံၣ် 2 နၣ်ရံၣ်န့ၣ်လီၤတဲဝဲ, ကၠီလီၢ်သူန့ၣ်နၤကွၢ်လီၤအ့ၣ်ဟံၣ် ဒီးကၠီလီၤခီလီၤဘုးလီၤမ့ၤဘုးလီၤထံတဲဝဲ, ကဲကဲကဲဖိဒိၣ် နဘၣ်လဲၤဘၣ်က့ၤတၢ်န့ၣ်နၤ ဖါတံၢ်တဲ ကဲကဲကဲ, သ့ဃၢၤစုသ့ဃၢၤစုအီၣ်မ့ၤအီၣ်နၤ, ပှၤမၤတဘၣ်ဘၣ်နၤ ကကဲထီၣ်ဂီၤခီနၤ ပှၤလီၤဘဲဒိၣ်မးတဲဝဲတၢ်န့ၣ်န့ၣ်, သ့ဃၢၤစုသ့ဃၢၤအီၣ်ဝဲမ့ၤန့ၣ်နီၤ အီၣ်မ့ၤအီထံမတၤဝံၤလၢာ်လီၤဒီး မၤသးဒ်သိးကလံၤဟဲဝဲကသုကသုကသုနီၤ, တၢ်မံတၢ်ဂဲၤဂၤမ့ၢ်အိၣ်ဖဲလဲၣ်မးတဲတဘၣ်ဘၣ်နၤ, တဲထီၣ်ဒီးဖါတံၢ်န့ၣ် အပှၤဖါတံၢ်ကလဲၤတၢ်န့ၣ်မ့ၢ် သးကွၢ်လီၤဒုးတထံၣ်ကျဲဒုး တထံၣ်ကျဲယံာ်တမးနၤ, ပှၤနတၢ်အံၤကအိၣ်ဖဲတၢ်ဆၢကတီၢ်ဖဲ 3 နၣ်ရံၣ် တၢ်တကွ့ၢ်တကွီၢ်လီၤမးနီၤ, အလါ သနာ်က့ဒီး တၢ်လၢပလဲၤဂီၤန့ၣ် ပလဲၤဘၣ်တၢ်ခုၣ်မးဖိဒိၣ်တဲဝဲ, လဲၤဂီၤလဲၤဘၣ်တၢ်ခုၣ်န့ၣ် မ့ၢ်ဖါတံၢ်ထံၣ်ပူၤန့ၢ်ကျဲဒုးထံၣ်ယၤတဘၣ်ဘၣ်နၤ, ဒီးနကမၤအဝဲကွဲဘိဧါ ဖါတံၢ်ကွဲဘိ ဖါတံၢ်တ့ဘၣ်တဲဝဲ, အီၣ်တလိၣ်ဘၣ်နၤ ပှၤနီၢ်ကီၢ်န့ၣ် ကစၢ်ကလဲၤဝဲနီၤ, မၤသးလၢအဝဲဘူၣ်သးမံခါန့ၣ် စ့ဒိၣ်လၢနီၤ ကစၢ်ထံၣ်ယၤတဘၣ်ဘၣ်နၤ ဖါတံၢ်မ့မ့ၢ်ဒ်န့ၣ်ဒီး သးကမံဆိတပဲာ်ဖိဝဲဘၣ်ဒီး သနာ်က့ဒီး သးမံမ့ၢ်တနီၣ်သးဘၣ်န့ၣ် ကိးကဲထီၣ်သးအီၣ်ဖါတံၢ်တဲဝဲ, အၢယၤအၢယၤ, ခဲန့ၣ်ဘျီဒီးမၤတဘၣ်ဘၣ်နီၤ, ဒီဖိပၢ်ခံဂၤန့ၣ်နီၤ ဝံထီၣ်ဝဲကုမတၤလီၤန့ၣ်နၤ ဒီးဃဲၤတကွၢ်န့ၣ် ဘၣ်ဒီးကလဲၤတၢ်တကၠိၢ်ယံၤ, မ့ၢ်ကလဲၤလၢဃုာ်လၢသံၣ်ဧါဒီးတဲတဘၣ်ဘၣ်တဲဝဲ, ဒွဲထီၣ်ဝဲဒီး ကွဲဘိတဂၤဘိလီၤန့ၣ်နီၤ တဲထီၣ်ဝဲကၠီလီၢ်သူန့ၣ်, ကဲဖိဒိၣ်ဧၢ ဖါတံၢ်ကလဲၤလၢဃုာ်လီၤနီၤ, နာ်က့ဒီးနမံမံဒီးနဂဲၤထၢၣ်နဖျိးနီၤ, ဖါတံၢ်တဲသနာ်က့ဒီး ဖါတံၢ်ဒုးတၢ်လဲၤတၢ်က့ၤအိၣ်, အၢယၤအၢယၤဖါတံၢ်တဲဝဲ, ခဲန့ၣ်ကၠီလီၢ်သူန့ၣ်နီၤ ကွၢ်ကၠိဃီၤဝဲဒၣ်ဖါတံၢ်ဒီးဖိမုၣ်ယဲနီၤ ကၠီဒီးဃဲၤဝံထီၣ်ဒီးကုန့ၣ် စံၣ်လီၤဝဲဃီန့ၣ် မၤသးဝဲဘီတန့ၢ်သးချၢဃံဒီး ဂီၤပာ်ဒူၣ်ဒ်န့ၣ်လီၤနၤ, အမဲာ်နၢ်ကုန့ၣ်လဲၤတယၢတယၢတယၢနီၤ အမဲာ်သၣ်န့ၣ်လဲၤမၤဘံဘံဘံနီၤ ဒ်သိးဘူၣ်သးမံစ့ဒိၣ်ဒ်န့ၣ်တဝဲ, တုၤလၢဖါတံၢ်ဒီးဖိမုၣ်ကဲနီၤ ခီဃီၤဝဲတလၢထီၣ်ဟံၣ်ကတီၢ်ထံး, ကွၢ်ကၠိဝဲဖျါကဒၢကဒၢကဒၢနီၤ, ကွၢ်ဝဲညီဒုးဖျါလီၤဘၣ်တဲဝဲ ဖျါက့ၤဝဲဒၣ်အိၣ်ဆီကြီဝဲလၢကွဲဘိခံဘိန့ၣ်နီၤ ကပီၤဂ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 ီၤတဲဝဲ, တီၢ်လီၤဒီးမံဝဲန့ၣ်လီၤ ကၠီလၢသူန့ၣ်တဲဝဲ ကၠီလၢသူန့ၣ်မံန့ၣ် ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤတဲဝဲ, သနာ်က့န့ၣ်နၤ နီၣ်ထီၣ်သးဒ်အံၤကစၢ်ဧၢ, လၢသံၣ်ပူၤပှၢ်ပူၤကျါဒးလီၤမးနီၤ, သနာ်က့န့ၣ် ပှၤဒူပှၤတဝီတအိၣ်ဘၣ်နၤ ပှၤဟံၣ်အိၣ်နီတဖျၢၣ်ဘၣ်နီၤ, အဝဲမံတၢ်န့ၣ် တဲဝဲဒၣ်လူချၢဖးဒိၣ်ခိၣ်န့ၣ်ခီၣ်ထံးနၤ, ကွၢ်ထီၣ်ဝဲန့ၣ် နအုၣ်ထီၣ်ထိၣ်ဖိလံၣ်ဖိကမဲာ်စံၣ်စိၤသီၣ်လီၤကလၢာ်ဖဲတၢ်လီၢ်တီၤန့ၣ်, ဝ့ၢ်ကစၢ်န့ၣ်ဂဲၤထၢၣ်မၤရီနၤ, ကွၢ်ကဒံကွၢ်ကဒါ ယၢ်ခီ ယၢ်ခီ ယၢ်ခီထံနီတမံၤနီၤ, အ့ဟ့ဒီးမနၤကဒီး တဝီအိၣ်ဒီးအံၤဖဲမုၢ်ဝီဒီးတဝီအိၣ်ဒီး အပှၤတၢ်မၤကွၢ်ယၤဝဲ မ့တမ့ၢ်ဘၣ်ဒီးတၢ်ဝၢ်ကဒါယမဲာ်တမ့ၢ်ဝဲလဲၣ်. လဲၤစံၣ်ကွၢ်ဝဲဝး ဝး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 နီၤ အိၣ်ဝဲသ့ၣ်ဖိဝၣ်ဖိဒ်န့ၣ်လီၤ. ခဲနံၣ်ဘျီလံနၤ ဆိကမိၣ်ဝဲအၢ သးဟဲကျဲန့ၣ် အိၣ်ဒီးထံကျိဖးဒိၣ်တဘိဝဲနၤ ပှၤမ့ၢ်ထံကျိဖးဒိၣ်တဘိမ့ၢ်အိၣ်ဝဲဒီး က့ၤစံၣ်ဝဲလၢလီၢ်ခံနီၤ တကၢၢ်ဘိနီၤ က့ၤကွၢ်ဝဲဒ်မ့ၢ်ထံကျိဖးဒိၣ်တဘိန့ၣ်အိၣ်ဝဲနၤ. ထိၣ်လီၤခိၣ်န့ၣ် က့ၤစံၣ်ဝဲတီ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 နၤ ကွၢ်န့ၣ် တထံၣ်ဝဲထံကျိဖးဒိၣ်တဘိန့ၣ်လၢၤဘၣ်တဲဝဲ. ကွၢ်ကဒံကွၢ်ကဒါ အိၣ်ဝဲပျီမုၢ်လါဖးလဲၢ်ဃ့ထီၣ်ကျီနီၤ. ခဲန့ၣ်နၤ လၢညါနီၤ ကၠီလၢသူန့ၣ် မၤလိဝဲတၢ်သ့တၢ်ဘၣ် အသရၣ်အိၣ်န့ၣ်ဒီး တၢ်တဲပၠးအီၤက့ၤ တၢ်လၢပမၤတၢ်ဂ့ၤန့ၣ် ပထံၣ်တၢ်ဂ့ၤလီၤ ဖုလံၤမးနီၤ. တၢ်သ့ၣ်တဖၣ်န့ၣ် မ့ၢ်ကွဲမုာ်နၤ မ့ၢ်သူၣ်အိၣ်သးအိၣ်နၤန့ၣ် အဝဲန့ၣ်နီၤ သူၣ်ကညီၤသးကညီၤနၤနၤ နလဲၤနက့ၤတၢ်လီၤဘှံးလီၤတီၤဒိၣ်တလၢအဃိန့ၣ် အဝဲသူၣ်ကညီၤသးကညီၤနၤ တိစၢၤမၤစၢၤနၤ ဘၣ်ဃးလၢတၢ်အီၣ်မ့ၤဖိထံဖိလီၤမးနီၤ. သနာ်က့န့ၣ် ဘၣ်ဃးလၢမ့ၤဖိထံဖိသ့ၣ်တဖၣ်န့ၣ် နမ့ၢ်အီၣ်ဘၣ်နီၤ နတူၢ်ဘၣ်တၢ် မ့ၢ်လီၤတူၢ်လီၤဆီန့ၣ် နဘၣ်သ့ၣ်ညါတၢ်သ့ၣ်တဖၣ်ဒီးအဝဲ မၤဝါက့ၤဝဲဒၣ်နမဲာ်သၣ်လၢခိမးနီၤ အနီၢ်ကီၢ်န့ၣ် တၢ်သ့ၣ်တဖၣ်ကဲဒၣ်သိးပျုၤဒီးယ့ၢ်လီၤတဝဲ မ့ၢ်တၢ်သူတၢ်ပှီၤတကလုာ်ဒီးယ့ၢ်လီၤ တဲတဘၣ်အီၤမးနီၤ. ခဲန့ၣ် ကၠီလၢသူန့ၣ်နီၤ ကဘၣ်လဲၤတၢ်အဃိန့ၣ်နီၤ တဆိကမိၣ်ပ့ၤထီထီတၢ်လၢၤဘၣ်. ခဲန့ၣ်နီၤ က့ၤကဒါလၢသ့ၣ်ဖးဒိၣ်မနၤကမံဝဲတခိၣ်န့ၣ်နီၤ ကွၢ်ထီၣ်တၢ်ဝး ဝးဝးဝးနၤ စံးဘျုးစံးဖှိၣ်တၢ်ယ့ၢ် တၢ်ဘျုးတၢ်ဖှိၣ်လီၤ ဖါတံၢ် သနာ်က့ဒီးကဘၣ်လဲၤမၤစၢၤအီၤညီတဘျီညါအံၤဒီး ခီဖျိလၢဟဲဖဲသုဒူသုတဝီသုတူၢ်လိာ်သး ဒီးတၢ်အီၣ်တၢ်အီဒီးတၢ်မံတၢ်ဂဲၤနီၤ တၢ်ကဟုကယာ်လၢလၢပှဲၤပှဲၤ စံးဘျုးစံးဖှိၣ်သုဒိၣ်မးနၤ ဖါတံၢ်တၢ်ဘျုးလီၤ သးကလဲၤလီၤ. ကၠီလၢသူန့ၣ် ထိၣ်လီၤခိၣ်လၢမုၢ်ထီၣ်တခီန့ၣ် ဖျိးလီၤတဝဲ ဖျိး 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 ဖျိးနၤ ပှၤဒီဒီနံၤနီၤ ကွၢ်ကၠိဃီၤဝဲလၢအယံၤန့ၣ်တဝဲ ထံၣ်ဝဲဒီးပှၤကစၢၢ်ခိၣ်တဝီတဖျၢၣ်နီၤ ပှၤကစၢၢ်ခိၣ်တဝီဖျၢၣ်န့ၣ် ဟံၣ်အိၣ်ဝဲအဖျၢၣ် 10 ဘျဲၣ်ဘျဲၣ်လီၤတဝဲ သနာ်က့နၤ အိၣ်ဝဲလၢကစၢၢ်ဒီခိၣ်ဒီးမးနီၤ သနာ်က့နၤကွၢ်ကၠိဝဲန့ၣ်တဝဲ ပှၤမၤအီၣ်ဃုာ်မၤအီၣ်သံသ့ၣ်တဖၣ်ဖျါတဘ့ၣ်တဘ့ၣ်နီၤ တဝီဖိလၢကစၢၢ်ခိၣ်နီၤ အိၣ်သူၣ်လီၤသးလံဖျၢၣ်ယံၤနီၤ ကွၢ်ဒီးစူၢ်က့ၤဂ့ၤထီၣ်ယံၤနၤ ထိၣ်လီၤခိၣ်လဲၤလီၤဖဲန့ၣ်လီၤတဝဲ လဲၤလီၤ လဲၤလီၤ လဲၤလီၤနၤ ဘူးထီၣ် ဘူးထီၣ် ဘူးထီၣ်န့ၣ် ပှၤဒူဖိတဝီဖိနီၤ ကွၢ်ထံအီၤတဂၤ တဂၤတဂၤတဝဲ တသီၣ်တသဲဘၣ်တဝဲ ပှၤလီၤဂာ်တဝီဖျၢၣ်ဒီး ပှၤဒူဖိတဝီသ့ၣ်တဖၣ်တကိးသးနီတဂၤလဲၣ်နၤ တဘျီန့ၣ်ကွၢ်ကဒံကွၢ်ကဒါနၤ ထံၣ်လၢဖါတံၢ်တဂၤနၤ ဆ့ၣ်နီၤဘျးဆါဃဲဃဲဃဲနၤ ဒီးဖျီၣ်ဖါတံၢ် ဒီးသုတဝီဖျၢၣ်ဒီး အိၣ်လၢကစၢၢ်ခိၣ်ကလိကျါလီၤ ထဲယၤတဘၣ်လဲၣ်နၤ ဟဲအိၣ်ဘှံးအိၣ်သါလံ ဖါတံၢ်တဲ ပဝဲပဒူပတဝီဒ်လီၤ တဲဝဲ မ့ၢ်လၢပှၤကစၢၢ်ခိၣ်လီၤမးနီၤ ခဲန့ၣ်ကၠီလၢသူန့ၣ်လဲၤနၤ ပှၤတၢ်တနံၤမၤသးမုၢ်ဘၣ်န့ၣ်အီၤ ယဘၣ်တဲလၢဖုၣ်န့ၣ်မးနီၤ ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲ တဲဝဲ ဖါတံၢ်သုတဝီဖျၢၣ်ဒီး ဟံၣ်အိၣ်စးစးဖိလီၤမးနီၤ ဟံၣ်စးဖိလီၤ အဝဲဖါတံၢ်တဲတဝဲ သနာ်က့န့ၣ် အပူၤကွံာ်လၢညါန့ၣ်နီၤ ပဝဲန့ၣ် ပနာ်က့ၣ်အဃိန့ၣ် ပကဘၣ်အိၣ်က့ၤလၢကစၢၢ်ခိၣ်ကလိကျါ ပကဲထီၣ်တၢ်သူတၢ်ပှီၤ တၢ်ထံတၢ်တီကစၢ်နီၤ တဒုးထံၣ်ပှၤတၢ်ဂ့ၤတၢ်ဝါဘၣ် ဖိဒိၣ်တဝဲ ပှၤတဘျီန့ၣ် ဖါတံၢ်တဲတၢ်ဒ်န့ၣ်လီၤနၤ ကၠီလၢသူန့ၣ် ကနၣ်လၢယၢ်ခီ ယၢ်ခီ ယၢ်ခီနၤ အပှၤဖါတံၢ်တဲဃာ်သးကနၣ်တသ့လၢၤနၤ နဟဲဖဲကျဲတဘိန့ၣ် အိၣ်ဒီးပျီမုၢ်လၢ်ဖးလဲၢ်တဘ့ၣ်န့ၣ် တဝီအိၣ်ဖဲဖျၢၣ်မ့ၢ်ထံၣ်ဘၣ်ဒီးယၤနၤ သးထံၣ်ဘၣ်မုာ်ဖါတံၢ်တဝဲတဝီဖျၢၣ်န့ၣ် သနာ်က့ဒီးမုၢ်ဝါလီၤ တမ့ၢ်ဒီးတဝီလီၤတဝဲ အိ နတမ့ၢ်ပှၤဂ့ၤပှၤဝါ နမ့ၢ်ပှၤတီပှၤလိၤတဂၤဒီးယ့ၢ်လီၤ ဖိဒိၣ် အဝဲန့ၣ်လၢညါခါန့ၣ်ဒီး ပဝဲပဟံၣ်ဖိဃီဖိတဒူၣ်အံၤ မ့ၢ်ဒၣ်ပဆွေပမျိုး ပဒီပုၢ်ဒီဝဲၢ်တမုၢ်တခွါလဲၤလဲၤလီၤ အိၣ်ဖဲကစၢၢ်ခိၣ်ကလိကျါတဝီဖျၢၣ်အံၤမ့ၢ်နီၤ သနာ်က့န့ၣ် တဝီလၢနထံၣ်ဖျၢၣ်န့ၣ် အပူၤကွံာ်လၢညါန့ၣ် ပအိၣ်ဖဲန့ၣ်ဒီးယ့ၢ်လီၤ ပဝဲပနာ်က့ၣ်နီၤ ပတဒိကနၣ်ဝဲဒၣ်ဒ်သိးတၢ်သူတၢ်ပှီၤကလုာ်ဘၣ်မ့ၢ်နီၤ ခီဖျိအဃိန့ၣ်နီၤ တၢ်သူတၢ်ပှီၤခွဲးဘၢက့ၤဝဲပှၤကညီလၢ တအီၣ်တၢ်ဖံးတၢ်ညၣ်ဘၣ် တအီၣ်တၢ်သွံၣ်တၢ်သွေဘၣ်ဘၣ်သ့ၣ်တဖၣ်န့ၣ် အီၣ်ဝဲဒၣ်တၢ်ဒိးတၢ်လၣ်နီၤ ဒ်သိးတအီၣ်တမၤသံတၢ်သးသမူဘၣ်မ့ၢ်နီၤ အဝဲသ့ၣ်ဒ်သိးတၢ်သူတၢ်ပှီၤခွဲးဘၢဝဲလီၤ တဝီဖျၢၣ်န့ၣ် ပဝဲပအီၣ်ဝဲတၢ်ဖံးတၢ်ညၣ်တၢ်သွံၣ်တၢ်သွေအဃိန့ၣ် ပကဘၣ်အိၣ်လီၤတဲာ်တ့ၢ်ဝဲလၢကစၢၢ်ခိၣ်နီၤ တဝီလီၤဆီဆီဖျၢၣ်လီၤ အိၣ်ဝဲပဆွေပမျိုး ပတမုၢ်တခွါ ဒီးဒိၣ်မုၢ်ပှၢ်ဒိၣ်ဖုပှၢ်တဆၢအံၤလီၤ. အိ ကၠီလၢသူန့ၣ် ကနၣ်တၢ်လီၤတူၢ်လီၤဆီဘၣ်အီၤယ့ၢ်လၢအဂီၢ်န့ၣ်တဝဲ အပှၤဖါတံၢ်မ့ၢ်က့ၤ သုတၢ်နသုအိၣ်လီၤတဲာ်တ့ၢ်က့ၤဒုးမ့ၢ်က့ၤ နသုအီၣ်ဝဲတၢ်ဖံးတၢ်ညၣ်တၢ်သွံၣ်တၢ်သွေသ့ၣ်တဖၣ်န့ၣ် အသုသးဆိကမိၣ်န့ၣ် တၢ်ဂ့ၢ်ဝဲန့ၣ်လီၤဖိဒိၣ် ကဲ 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 တဘျီန့ၣ်နီၤ ဖါတံၢ်အတဲလီၤ ကဲ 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 ဖိသ့ၣ်လံၤသု ပှၤတမှံၤဟဲတုၤလၢပအိၣ်နီၤ ဟဲအိၣ်တကိးဒီးက့ၤတဝဲ တဖျဲလီၤနီၤ ဖုသးပှၢ်နီၤ ဖါတံၢ်အတဲထီၣ်ဒ်န့ၣ်လီၤနီၤ ပှၤဟဲလီၤတဝဲ ဟဲအိၣ်တကိးနီၤ သံကွၢ်သံဒိးဝဲကၠီလၢသူအဂ့ၢ်အကျိၤမတၤဝံၤလၢာ်လီၤနီၤ ကၠီလၢသူန့ၣ်တဲပျးဝဲနီၤ ကဘၣ်လဲၤတၢ်အိၣ်တကၠိၣ်မးနီၤ ကဘၣ်လဲၤမၤစၢၤပှၤညီ တဝီဖးဒိၣ်ဖျၢၣ်န့ၣ် ဘၣ်သ့ၣ်သ့ၣ်ကဘၣ်လဲၤက့ၤဝဲတနံၤမုၢ်ကျဲန့ၣ် ကတုၤလီၤမးနီၤ သံကွၢ်သံဒိးဝဲဘၣ်ဃးလၢတဝီဖးဒိၣ်လၢအဂ့ၢ်ကျိၤန့ၣ်နီၤ ပှၤတဒူၣ်န့ၣ်သ့ၣ်ညါဘၣ်တဲဝဲ. ပှၤဒူၣ်န့ၣ်တဲထီၣ်ဝဲဒ်လဲၣ်, မ့မ့ၢ်ဒ်န့ၣ်ဒုး ဖဲပတဝီဒီး ပလိၣ်ဘၣ်တၢ်မၤစၢၤဒီးက့ၤနၤ ဖိဒိၣ်ဖါတံၢ်တဲထီၣ်ဝဲ. သးအံၤအိၣ်ဖဲတဝီဖျၢၣ်ပူၤအံၤ တဝီသးပှၢ်တမ့ၢ်သ့ၣ်ကဲဝဲဒၣ်ဒ်သိး တဝီဖျၢၣ်အမိၢ်ပၢ်တဂၤဒီးယ့ၢ်လီၤမ့ၢ်နီၤ. နာ်က့န့ၣ် တၢ်လီၤတူၢ်လီၤဆီဒ်လဲၣ် ခံသီသၢသီတဘျီ ကဘၣ်လဲၤလူၢ်ထီၣ်ဒီးဆူၣ်ဒီးဆီ, ခံသီသၢသီတဘျီ ကဘၣ်လဲၤလူၢ်ထီၣ်ဒီးထိၣ်ဒီးဆီ, မ့ၢ်တလဲၤလူၢ်ထီၣ်ဒီးထိၣ်ဒီးဆီဘၣ်န့ၣ် လၢကျါတဂၤဂၤန့ၣ်နီၤ ကဲထီၣ်သးဒ်သိးပှၤထီၣ်တဲဝဲ, ပှၤစုကံထီၣ်ခီၣ်ကံထီၣ်ဒ်သိးတၢ်ဒၢးဝါညီတဲဝဲ, ဟးအီၣ်ကသူအီၣ်ကလီၤတၢ်ကိးပသူကိးပတီၤ. အဝဲဒီးဖါတံၢ်ဒီးလၢညါနီၤ ဃုဝဲဒၣ်ဒ်သိးတၢ်အူတၢ်ပီသရၣ်ဒီးသရၣ်လၢအိၣ်လါဖှၣ်လါတပၤန့ၣ်မ့ၢ်နီၤ, ဃုတဘၣ်ဘၣ် သနာ်က့န့ၣ် လၢတဝီခိၣ်ထီၣ်တခီန့ၣ်, နလဲၤန့ၣ်ကဘၣ်ကျဲဖဲန့ၣ် အိၣ်ဝဲတၢ်ကပၤန့ၣ်, သနာ်က့ကျဲတဘိ ပလံလိာ်လၢထီၣ်ကျီတဘူၣ်လၢၤဘၣ်, ပပျံၤတၢ်ဖုးဘၣ်ဒိၣ်မး ပကသုးလီၢ်သုးကျဲလၢအဂၤနာ်က့သ့ၣ်နီၤ, သးဖိသးလံၤဒီးဘၣ်နီၢ်နီၢ်ပျံၤတၢ်ဒီး ကိးသးလဲၤလိၤလီၤနီၤ, သးသးတဲအီၤအိၣ်ခိးကနၣ်ဆိပာ်စၢၤ, ပတၢ်ဘူၣ်တၢ်ကၣ်မ့ၢ်ဂ့ၤဒီး ပကထံၣ်ဝဲပှၤကညီလၢတၢ်မၤစၢၤလၢပဂီၢ်လီၤ. ပအိၣ်တၢ်ဒီးကွဲးဘၣ်က့ၤမး ဖိဒိၣ်ပူၤဖျဲးဝဲဒၣ်ဒီးတၢ်ဖိတၢ်လံၤလၢအဒူကိးလီၤက့ၤ, ခံမံၤတမံၤနီၤ လဲၤဒၢအီထံ, ဒ်သိးမၤဃုာ်မၤသံတၢ်က့ၤသ့ၣ်ဒီး ဘူးဒီးထံဘူးနနိက့ၤ အနီၢ်ကီၢ်န့ၣ် ပသူၣ်လီၤဝဲဒၣ်တၢ်အိၣ်တၢ်ဆိးလီၢ်အံၤ အနံၣ်တယံာ်ဘၣ်မ့ၢ်နီၤ, နံၣ်ဝဲခံနံၣ်သၢနံၣ်အါကတၢၢ်ဒီးယ့ၢ်လီၤ. အဝဲန့ၣ်ဟဲဘၣ်လံ ဒ်သိးဖါတံၢ်ဆူၣ်တီပာ်ဝဲန့ၣ်, အဝဲဒီးတၢ်မ့ၢ်ဘၣ်ဝဲတၢ်ထံတၢ်တီအကစၢ်သးန့ၣ်နီၤ သနာ်က့ဒီး ပှၤကမၤစၢၤပှၤဒုးဘၣ်ဒီးကအိၣ်လီၤ. ဖါတံၢ်န့ၣ်ဆူၣ်တီဒ်န့ၣ်လီၤဒီး ထံလၢနၤတဂၤဒုး, သနာ်က့န့ၣ် နတိစၢၤမၤစၢၤကွၢ်တဘျီဖိဘၣ်ကသ့ဧါနၤ ဖိဒိၣ်တဝဲ ကၠီလၢၢ်သူန့ၣ် ကနၣ်တပာ်ဖိလီၤနၤ ကဲဖါတံၢ်မ့မ့ၢ်ဒ်န့ၣ်ဒီးမၤတဘၣ်ဘၣ်နီၤ, ဒ်သိးသးကဲဝဲဒၣ်ပှၤမၤစၢၤတၢ်ဖိတဂၤအသိးန့ၣ်, သးကလဲၤကွၢ်ပၠးကွၢ်နသ့ၣ်တခိၣ်န့ၣ်တဲဝဲ. ပှၤတဘျီန့ၣ်ဖါတံၢ်နီၤ ဒီးအဝဲအဖိလံၤသ့ၣ်တဖၣ်န့ၣ် ကွၢ်ဃီၤတၢ်ယၢ်ခီ ယၢ်ခီယၢ်ခီနၤ, ကဲ မ့မ့ၢ်ဒီးပိာ်ထီၣ်ဖါတံၢ်က့ၤနီၤ, ကဲ ဖိသ့ၣ်လံၤသ့ၣ် အဝဲတနၤညါအံၤဒီး ပကအီၣ်ကုးအီၣ်ပှဲၤန့ၣ်မ့ၢ်နီၤ, ပတိၢ်နီၣ်ဒီးသရၣ်ဖးဒိၣ်တဂၤလံ, အဃိန့ၣ် ဖီအီၣ်တၢ် အီၣ်တၢ်အီၤလၢအဝံၣ်န့ၣ်မ့ၢ်နီၤ, ဘၣ်ဃးဒီးတၢ်ဖံးတၢ်ညၣ်တလိၣ်ဖီဘၣ်. ခဲန့ၣ်ဘျီန့ၣ်နီၤ ကၠီလၢၢ်သူန့ၣ်နၤ ဖါတံၢ်န့ၣ် ကိးထီၣ်ဘျီပိာ်ထီၣ်ဖါတံၢ်အခံလီၤတဲဝဲ. ပိာ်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 လဲၤထီၣ်လၢတဝီခိၣ်ထီၣ်နီၤ, သနာ်က့ကျဲတမူလီၢ်လံၤဖီဃးလၢာ်လံတဲဝဲ, ပှၤလၢလံၤလံထီၣ်လီၤဘၣ်. သနာ်က့ဖဲတၢ်ကတီၢ်ထံးန့ၣ်ဒုး တၢ်တဲဝဲသ့ၣ်မနုၤလဲၣ်တဲတဘၣ်ဘၣ်. ဝ့ၢ်သ့ၣ်တခိၣ်န့ၣ်နီၤ အဘ့ၣ်ဒ်သိးဒ့ၣ်သူၣ်န့ၣ်တဲဝဲ ပရံတခိၣ်ကွၢ်နီၤ, လီၤဃုကညီနီၤ. ကၠီလၢၢ်သူန့ၣ် ဘံၣ်လီၤမဲာ်ကွံာ်နီၤ, ဘံၣ်လီၤမဲာ်န့ၣ် ဆူၣ်တီဝဲလၢသးပူၤန့ၣ်မ့ၢ်နီၤ. ကၠီထီၣ်ဝဲမဲာ်ကယီကယီကယီလီၤနီၤ, ကွၢ်ဃီၤဝဲန့ၣ် သ့ၣ်တခိၣ်န့ၣ် အကစၢ်န့ၣ်ဝဲဒၣ်ပိာ်မုၣ်တဲဝဲ သ့ၣ်နါတဲဝဲ သ့ၣ်တၢ်ဝံတၢ်နါတဲဝဲ. ကၠီလၢၢ်သူန့ၣ် တဲထီၣ်ဝဲဖါတံၢ် ကဲဖါတံၢ် မ့မ့ၢ်န့ၣ်သးသ့ၣ်ညါလံမ့ၢ်နီၤ. သနာ်က့မုၢ်နၤခီတၢ်တနၤညါ တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် တလိၣ်ဒိးနၢ်တလိၣ်ကွၢ်အီၤမ့ၢ်နီၤ. သနာ်က့ဒုးဘၣ်သ့ၣ်သ့ၣ်တနၤညါကဂဲၤကျီသုဧါဒီးတဲတဘၣ်ဘၣ်. သနာ်က့ဒုးသးအိၣ်သးဟဲတုၤလံန့ၣ် ဘၣ်ကိၢ်ဘၣ်ဂီၤတဂ့ၤ. ပှၤဖါတံၢ်ဧါ တုၤလၢနၢ်ဟူထီၣ်ဝဲနီၤ ကၠီလၢၢ်သူတဲတၢ်ဒ်န့ၣ်လီၤန့ၣ် ပှၤကစၢ်န့ၣ်သူၣ်ခုသးခုနီၤယ့ၢ်တဲဝဲ. ထိလီၤခိၣ်လီၤန့ၣ် ဟးက့ၤလီၤနီၤ ဖီအီၣ်တံၢ်အီၣ်အီၣ်မ့ၤအီထံမတၤလီၤဒီး မုၢ်ဘၣ်လီၤယံၤတဲဝဲ. ကၠီလၢၢ်သူန့ၣ် တဲလီၤကဲ အဝဲအံၤ ဘၣ်ဃးလၢ တဝီဖျၢၣ်ပူၤအံၤနီၤ ပ့ၤဂၤကြဲးထုးထီၣ်ဃီကိးဘ့ၣ်ဒဲး. သနာ်က့န့ၣ်နီၤ သးဟ့ၣ်လီၤသုပနၢ်တဂၤတဒုတဂၤတဒုနီၤ. သနာ်က့န့ၣ် မုၢ်လီၤနုာ်လၢကစၢၢ်ကျၢ သနာ်က့တၢ်ဖိတၢ်လံၤမ့ၢ်တကိးနီတမံၤလၢၤဘၣ်န့ၣ် နသုပနၢ်န့ၣ် ပာ်ဖဲနသုခီထံးခိၣ်န့ၣ် တဂၤဒုတဂၤဒု. ပှၤတဘျီန့ၣ် ကၠီလၢၢ်သူန့ၣ်နီၤ တဲတကိးတၢ်ယၢ်ကီ ယၢ်ကီ ယၢ်ကီနီၤ. တဖျါဘျီဒီးမုၢ်န့ၣ် ဘူးထီၣ်ကလီၤနုာ်လီၤန့ၣ် ကၠီလၢၢ်သူန့ၣ် ဟ့ၣ်လီၤဝဲသ့ၣ်ပနၢ်တဂၤတဒုတဂၤတဒုနီၤ. ခဲန့ၣ်ဘျီန့ၣ် တဝဲက့ၤပာ်ဝဲဒၣ်ပနၢ်လၢအဝဲသ့ၣ်ဟံၣ်ပူၤန့ၣ်မ့ၢ်နီၤ တဂၤတဒု တဂၤဒုတဂၤဒုတဲဝဲ. ကၠီလၢၢ်သူန့ၣ် အိၣ်ဝဲဒၣ်ဖါတံၢ်ဧါဟံၣ်လီၤတဲဝဲ ဖါတံၢ်ဧါဒီး အဖိလံၤတီၢ်ပြါသးဘျီ အိၣ်ဝဲဒီးဒဲဃာ်ပြဲးပူၤတဖျၢၣ် ဒီးကၠီလၢၢ်သူခံဂၤနၤ မၤသးခီၣ်ဖးထိညါတဲဝဲ. ထုးထီၣ်က့ၤဝဲခီၣ်အဃီယ့ၣ်တဲဝဲ ဟံၣ်ဃီမ့ၢ်နီၤ. ကၠီလၢၢ်သူန့ၣ် တဲဝဲတလိၣ်ထုးထီၣ်ဝဲဖါတံၢ် အဝဲမၤထီၣ်ဝဲမ့ၢ်နီၤ. တၢ်ဝံတၢ်နါတၢ်တဂ့ၤတဝါသ့ၣ်တဖၣ်အံၤ ပကဘၣ်မၤလီၤမၢ်ကွံာ်လီၤ. ပမ့ၢ်တမၤလီၤမၢ်ကွံာ်ဘၣ်န့ၣ်နီၤ ကမၤတံာ်တာ်ပှၤဒီးကမၤဆူးမၤဆါပှၤ ကမၤဆိးက့ဆါဘှီပှၤ တၢ်သ့ၣ်တဖၣ်အီၣ်သူအီၣ်ကလီၤတၢ်မ့ၢ်နီၤ. ခဲန့ၣ်ဘျီဒီးဖါတံၢ်ဧါနၤ ပှၤမၤသးဒ်သိး ကနၣ်ထံတၢ်ယၢ်ကီယၢ်ကီဒီးထုးညီဃီလီၤဘၣ်နီၤ ဟဲက့ၤဆ့ၣ်နီၤဝဲဒၣ်လၢကၠီလၢၢ်သူခီၣ်ထံးန့ၣ်ဃဲနီၤ. ကၠီလၢၢ်သူန့ၣ်တဘျီန့ၣ်ဒၣ် တဲထီၣ်ဖါတံၢ်တဂၤမ့ၢ်နီၤ. ကဲဖါတံၢ်သီၣ်သဲတဂ့ၤအီၤ, သးကမၤထီၣ်တၢ်သ့တၢ်ဘၣ်တစဲးဖိလီၤမ့ၢ်နီၤ. ဖါတံၢ်ဂၤတသီၣ်တသဲဘၣ်ဆၢကတီၢ်န့ၣ် ကၠီလၢၢ်သူန့ၣ် ဝၤကံၣ်လီၤနီၤ ဒ်သိးဝၤစဲးအါထိးစံးတယါန့ၣ်တဲဝဲ. ဝၤကံၣ်လီၤဝဲဃဲနီၤ ဒီသဒၢဝဲတဝီဖျၢၣ်န့ၣ် ဘၣ်ဃးလၢတၢ်အူတၢ်ပီတဲဝဲ. ရိးထီၣ်တၢ်အူတၢ်ပီလံနၤ ရိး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 တဖျါဖိလီၤနၤ. ကၠီလၢၢ်သူန့ၣ် ကၠီထီၣ်ဝဲမဲာ်လီၤန့ၣ် တဖျါဖိဒုးဘၣ်သ့ၣ်သ့ၣ်ကဟဲလီၤဖါတံၢ်ဧၢတဲဝဲ. အပှၤခွံလၢ်ဖိဒိၣ်ဧၢ, မ့ၢ်နမၤကန့ၢ်ဧါ မ့ၢ်တန့ၢ်ဘၣ်ဒုး ပှၤမ့ၢ်ပတဝီဖျၢၣ်ဒုး ကသံကဒီတဝီတဲဝဲ. ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ ဖါတံၢ်တဲဝဲ, တၢ်ဝဲသ့ၣ်တဖၣ်အံၤနီၤ, တမ့ၢ်တၢ်ဂ့ၤတၢ်ဝါကစၢ်ဘၣ်, မ့ၢ်ဝဲတၢ်အၢတၢ်သီကစၢ်န့ၣ်, သနာ်က့န့ၣ် ကဆီဒူနၤကွၢ်အိၣ်လီၤ ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နၤ ပှၤကလံၤန့ၣ်ဟဲဟီၣ်လံတဲဝဲ, ကလံၤန့ၣ်ဟဲနီၣ်ဝဲ ဟိ တဖျါဖိလီၤတဲဝဲ, တၢ်ကလုၢ်သီၣ်လီၤဝဲလၢသ့ၣ်တခိၣ်န့ၣ်မ့ၢ်နီၤ, ပှၤနံၤသီၣ်န့ၣ်လီၤဂာ်ဒ်သိးပှၤနံၤဆဲးဒၣ်တဲဝဲ, ပှၤနံၤန့ၣ်ကလုၢ်န့ၣ်သီၣ်မးခံကထၢသၢကထၢနၤ ဝ့ၢ်ပှၤဒူဖိတဝီဝဲပျံၤတၢ်ဒီတဝီန့ၣ်တဲဝဲ, ပှၤဘၣ်နီၢ်နီၢ်န့ၣ် ကွၢ်စူၣ်လီၤဒီးပနၢ်ဒ်န့ၣ် ပှၤဒီးတၢ်ဂီၤဖိအံၤမ့ၢ်ကကဲသးဒ်လဲၣ် တဲတဘၣ်ဝဲနၤ, ပှၤတဲထီၣ်ဝဲဒ်လဲၣ် အဝဲအံၤနီၤ သးအိၣ်ဝဲတၢ်လီၢ်တၢ်ကျဲတီၤအံၤ တၢ်လီၢ်တီၤအံၤ သးပၢအီၤ မ့ၢ်ဒၣ်သးတၢ်လီၢ်တၢ်ကျဲ သးဟီၣ်ခိၣ်ကပ့ၤ, မ့ၢ်ဝဲဒၣ်သးဒူသးတဝီဖဲအံၤလီၤ. သနာ်က့ဘၣ်မနုၤအဃိ နဟဲဆဲးသရၣ်သး ဘၣ်မနုၤအဃိ နအဲၣ်ဒိးဟဲပာ်သရၣ်နသးဖဲတဝီဖျၢၣ်အံၤလဲၣ်နၤ. ပှၤကၠီၤလၢသူန့ၣ်နီၤ ဘံၣ်လီၤမဲာ်စၢၤအီၤလၢတၢ်အူတၢ်ပီလီၤတဲဝဲ, ရိးထီၣ်ဝဲတၢ်အူတၢ်ပီလီၤနၤ ပှၤဖျါဝဲတၢ်ပိာ်မုၣ်အတဲဝဲဒၣ် အဝဲဒုးသးတအီၣ်ဘၣ်သရၣ်န့ၣ်ဖးယံာ်လံမ့ၢ်နီၤ အပူၤကွံာ်လၢညါသးအီၣ်သရၣ်လၢာ်ဘျုးဂၤလံ, အဝဲဒုးကဘၣ်လဲၤအီၣ်နၤလီၤနီၤ. ဟဲလီၤဝဲဘူးထီၣ်လံနၤ ဟဲလီၤနံၤယၤတဲဝဲဘူးထီၣ် ဘူးထီၣ်ဘူးထီၣ်နၤ, ပှၤကၠီၤလၢသူန့ၣ် ရိးထီၣ်ဝဲတၢ်အူတၢ်ပီနီၤ ဘၣ်ဃးလၢပနၢ်အိၣ်ဝဲပှၤဟံၣ်သ့ၣ်တဖၣ်န့ၣ် တဘျီန့ၣ်နၤ ဝ့ၢ်ပှၤဒူဖိတဝီသ့ၣ်တဖၣ်န့ၣ် မဲာ်ကျိထီၣ်မးတဂၤတဂၤတဲဝဲ, ဟံၣ်တဖျၢၣ်ပနၢ်တဒု, ဟံၣ်တဖျၢၣ်ဒီးပနၢ်တဒုတဲဝဲ, မဲာ်သၣ်ဂီၤအိၣ်ဒီးယလီၤ ပနၢ်သ့ၣ်တဖၣ်န့ၣ် ဝ့ၢ်တဖျါဝဲနၤ, ပနၢ်ဒုန့ၣ်နီၤ ဝဲဖှိၣ်ဝဲဒၣ်တၢ်ပိာ်မုၣ်တဂၤတဲဝဲ, ဝဲဖှိၣ်ဝဲဒၣ်တၢ်ပိာ်မုၣ်တဂၤလီၤ ဝ့ၢ်တၢ်ပိာ်မုၣ်အဆိးမးလီၢ်ခံရီၤနၤ, တဲကၠိဝဲဒၣ်ကၠီၤလၢသူန့ၣ် အ့ဟ့ နတၢ်သ့တၢ်ဘၣ်အိၣ်ယမုၢ်ခွါဖိတဲဝဲ တဘျီန့ၣ် ပနၢ်န့ၣ်ဘျၢၣ်လံဝဲ, ပှၤပနၢ်န့ၣ်ဘျၢၣ်လံနီၤ ဝဲချ့ဒီးချ့ဒီးယံၤတဲဝဲ တၢ်ဝံတၢ်နါဒ်န့ၣ်နီၤ, ပနၢ်ဘျၢၣ်ပလဲ ပနၢ်ဘျၢၣ်နၤ ဝဲဝဲတီပနၢ်ဖျီ ပနၢ်သ့ၣ်တဖၣ်နီတမံၤတယိာ်တဲ, ဘျၢၣ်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 နၤ ဖျါပူၤနၤ ဝဲပနၢ်န့ၣ်သ့ၣ်တဖၣ်နီၤ မၤဝဲတပ့ၢ်ဒီးယံၤတဲဝဲနၤ, ကၠီၤလၢသူန့ၣ် ထုးထီၣ်လၢထၢပူၤဃဲနီၤ, ထုးထီၣ်ပျံၤဝါဝါဖးထီတဘိတဲဝဲ, ပှၤပာ်ထီၣ်ဝဲစုညါသးပူၤန့ၣ် ပဒိးပဒ့ၣ်ထီၣ်ဝဲရိးထီၣ်ဝဲတၢ်အူတၢ်ပီတဖျါလီၤ, ကိးလီၤဝဲပျံၤတဘိန့ၣ်နီၤ ဝ့ၢ်ပျံၤတဘိကဲပျံၤမ့ၣ်အူန့ၣ်တဲဝဲ, ဒီးပနၢ်ဘျၢၣ်ပၠးနီၤ ဒီးဝဲလူၤတီၢ်ပနၢ်ဆၢကတီၢ်န့ၣ် ပျံၤတဘိတဘျီန့ၣ် တၢ်ကၢထီၣ်ဝဲတၢ်ပိာ်မုၣ်ဂၤတဲဝဲ, ကၢထီၣ်ဝဲတၢ်ပိာ်မုၣ်တဂၤလီၤန့ၣ် တၢ်ပိာ်မုၣ်အကိးပသူလံနီၤ, ကိးပသူဒီးကိးပသူ ကိးပသူဒီးကိးပသူနၤဧၢ, ကိးပသူဒီးကဲတကွီလီၤန့ၣ်နၤ တၢ်ပိာ်မုၣ်အလီၤမၢ်တဲဝဲ, တၢ်ပိာ်မုၣ်အလီၤမၢ်လီၤ ဝ့ၢ်ပနၢ်သ့ၣ်တဖၣ်လူၤကွၢ်ထီၣ်နၤဧၢ တထံၣ်ဝဲတၢ်ပိာ်မုၣ်ဂၤလီၤတဲဝဲ, ကၠီၤလၢသူန့ၣ် ရိးထီၣ်ဝဲတၢ်အူတၢ်ပီတဖျါ ပူၤပျံၤဖိန့ၣ် ဟဲက့ၤနီၤကပီၤမး ဒ်သိးမ့ၣ်အူအ့ၣ်န့ၣ် ပှၤထံၣ်ဝဲကိးဂၤဒဲးလီၤတဲဝဲ, ဟဲက့ၤဝဲဘူးထီၣ်ဘူးထီၣ်ဘူးထီၣ်နီၤ ဟဲက့ၤဝဲဒၣ်ဖဲဖုသးပှၢ်ဟံၣ်လီၤန့ၣ်, ပျံၤတဘိန့ၣ် ဟဲက့ၤလီၤတဲာ်ဝဲလၢကၠီၤလၢသူအစုန့ၣ် ကဲထီၣ်ဝဲလူၢ်ဝါဝါတဘိတဲဝဲ, ကၠီၤလၢသူန့ၣ် ဆူလီၤဖဲထၢၣ်ပူၤနီၤ ပနၢ်သ့ၣ်တဖၣ်န့ၣ် လ့ၣ်လူၤလ့ၣ်ထီၣ်ဖဲလီၤတဲဝဲ, ကၠီၤလၢသူန့ၣ် က့ၤရိးပျဲလီၤန့ၣ် ပနၢ်သ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢ တဂၤကစၢ်ဟံၣ်ကစၢ်ဃီန့ၣ်မး ကျီကျါကျီကျါကျီကျါနၤ, ပှၤတဘျီန့ၣ် တၢ်အိၣ်မၤဘှ့ၣ်ယုာ်နီၤ, ကလံၤန့ၣ် အူထီၣ်က့ၤဝဲကဖီ ကဖီကဖီလီၤနီၤ လီၤကယၤလီၤကယၤလီၤန့ၣ် ကလံၤဖိန့ၣ်ကတၢၢ်ဝဲန့ၣ်လီၤ. ကလံၤဖိန့ၣ်တုၤလၢကတၢၢ်လီၤဒီး ကၠီၤလၢသူန့ၣ် ရိးထီၣ်တၢ်အူတၢ်ပီဝံၤဒီးယလီၤ. ဖါတံၢ်အဝဲနထံၣ်ဘၣ်လံနမ့ၢ်ယၤနၤ, အါ ပှၤဖိဒိၣ်မူနီၢ်လီၤ. အ့ တၢ်ဝဲဒုး တၢ်ဘျုးတၢ်ဖှိၣ်လီၤ ဘၣ်စံးဘျုးစံးဖှိၣ်နၤဖးဒိၣ်ဖါတံၢ် ဖါတံၢ်တဲ, ပှၤမ့တမ့ၢ်လၢနၤဝဲဒုးဖိဒိၣ် တဝီလၢဒုးဘၣ်သ့ၣ်န့ၣ် ပကသ့ၣ်ညါဖဲကစၢၢ်ခိၣ်လိလါဖဲတၢ်လီၢ်တတီၤလီၤ. ပှၤတဘျီန့ၣ်နၤ ကၠီၤလၢသူန့ၣ်တဲလီၤကဲကဲ အဝဲမုၢ်ဂၤဖါတံၢ်နီၤ ဒီပုၢ်ဒီဝဲၢ်ကိးနံၤနီၢ်ဂၤဒဲး နသုဟဲက့ၤကၠီၤက့ၤသးပနၢ်လၢ သးဟ့ၣ်လီၤနသုသ့ၣ်တဖၣ်န့ၣ်ဘၣ်နီၤ. တဘျီန့ၣ်နၤ ပှၤသ့ၣ်ညါဝဲလၢ ဖိသၣ်ဝဲဒုးမူနီၢ်လီၤနီၤ မၤနၢၤဝဲတၢ်နါတဒုလံနီၤန့ၣ်, ကၠီထီၣ်ဝဲဒီးပနၢ်တဂၤတဒုတဂၤဒုနီၤ, ဟဲဟ့ၣ်က့ၤဝဲကၠီလၢသူနီၤ တဘျီန့ၣ်တၢ်နါန့ၣ်နၤ ပှၤ မ့ၢ်ဘၣ်တဲန့ၣ်မ့ၢ်နီၤ သူၣ်ဖှံသးညီသူၣ်ခုသးခုနီၤ. ကၠီလၢသူန့ၣ်တဲကဲ အဝဲဘၣ်ဃးလၢခဲမုၢ်ဆ့ၣ်န့ၣ်နီၤ သ့ၣ်တခိၣ်သုလဲၤကွၢ်ကွၢ်ကလီၤဆီလီၤတဲဝဲ, မုၢ်နၤခီယါအံၤဒုး နသုကွၢ်ဒုးကဖျါဝဲသ့ၣ်လီၤမ့ၢ်နီၤ. ခဲမုၢ်ဆ့ၣ်န့ၣ် အကမၤသးပိၢ်ပၢ်ဒ်လဲၣ်န့ၣ်နၤ. ပှၤဖါတံၢ်ဧါနၤ အဲၣ်ဒိးသ့ၣ်ညါဆိဝဲနၤ, သံကွၢ်သံဒိးလၢကၠီလၢသူန့ၣ်, ကလီၤဂာ်သိးပိၢ်ပၢ်ဒ်လဲၣ်နၤ ဖိဒိၣ်တဲပၠးဝဲတဘျီဖိ သ့ၣ်တခိၣ်န့ၣ် ကကဲထီၣ်က့ၤဝဲဒီးသွဲၣ်လးမ့ၣ်အူအီၣ်ဝဲဒီတခိၣ်လီၤ ဖါတံၢ်တဲဝဲ. အီကမ့ၢ်ဧါဖိဒိၣ် မ့ၢ်လီၤ မ့ၢ်လီၤ ခဲမုၢ်ဆ့ၣ်နကွၢ်ကွၢ်ဖါတံၢ်နမ့ၢ်နာ်ဝဲန့ၣ်, ခဲန့ၣ်တဲတကိးဒၣ်က့ၤဒၣ်ယၢ်ခီယၢ်ခီနီၤ, တဂၤလၢကစၢ်ဟံၣ်ကစၢ်ဃီန့ၣ် တီၢ်ပြါသးနာ်က့သ့ၣ်နၤ ပှၤပျံၤတ့ၢ်ဝဲတၢ်နါမုၣ်တဂၤန့ၣ် ဖးဒိၣ်ညါဘၣ်ဒီး, ကယံၤနာ်က့သ့ၣ်ကွၢ်ကၠိဃီၤတၢ်လၢ ပကတဲမ့ၢ်နီၤ သ့ၣ်တခိၣ်န့ၣ် ဘၣ်နီၤကွၢ်ဝဲဘူး, ဘၣ်နီၤနီၤကွၢ်တဘူၣ်ဘၣ် သနာ်က့ထံၣ်ဝဲသ့ၣ်တခိၣ်လီၤ ဒိၣ်ဘၣ်ထီမးသ့ၣ်တခိၣ်န့ၣ်ဝဲ ခဲန့ၣ်ပှဲၤနၣ်ရံၣ်ပှဲၤနၣ်ဖီလဲၣ်နီၤ, ကၠီလၢသူန့ၣ် တဲတကိးက့ၤတၢ်ဒီးဖါတံၢ်န့ၣ် ဖးအံၤဘျီဒီးမ့ၢ်, တုၤလၢမုၢ်ဆ့ၣ်ဝီလီၤန့ၣ် ပှၤဒူဖိတဝီသ့ၣ်မးဟဲက့ၤမးဒီဒူၣ်ဒီထၢန့ၣ်နၤ, ဟူဖု ဘၣ်နီၤဟူဖါတံၢ်နၤ, ဟူသရၣ်ဖိနၤ ဟူသရၣ်ဒီး, ဖိဒိၣ်တဲဝဲ နလဲၤကွၢ်ကွၢ်သ့ၣ်တခိၣ်န့ၣ် မ့ၢ်လီၤပျံၤလီၤဖုးရၤလီၤတဲဝဲ, ပှၤနၤစုၣ်လီၤယၤစုၣ်လီၤကွၢ်ကၠိန့ၣ် သ့ၣ်တခိၣ်န့ၣ်နၤ ထီၣ်သူဃာ်ကဲ သွဲၣ်လးတဲဝဲ, အလူၤအလၣ်အိၣ်လီၤလိၤတဲဝဲဒၣ်, ဒ်သိးမ့ၣ်အူအီၣ်ဝဲနီၤ, သနာ်က့ဒ်သိးမ့ၣ်အူအီၣ်ဒုးအလီၢ်ဒုးအိၣ်လီၤ, ဖဲခီၣ်ထံးဒုးမ့ၣ်အူအီၣ်ဒ်သိးသ့ၣ်လၢဝၣ်လၢအူသ့ၣ်တဖၣ်န့ၣ် မ့ၣ်အူအီၣ်ဘၣ်တဲဝဲ, မ့ၣ်အူအီၣ်ဝဲသ့ၣ်တခိၣ်န့ၣ်လီၤ, ထီၣ်သူဝဲဒ်သိးသွဲၣ်လးတဲဝဲ, နထံၣ်လၢနထံၣ်ဘၣ်လံမ့ၢ်ယၤ ဖါတံၢ်အံၤ, ထံၣ်ဘၣ်လံဖိဒိၣ်ဧၢ, အဝဲဒုးတၢ်ဘျုးတၢ်ဖှိၣ်လီၤ, မၤက့ၤယဲလီၤအံၤလၢခံကဲထီၣ်သးဒံးဧါ, ကဲထီၣ်သးသ့လၢၤဘၣ်နီၤ, သးဆှၢအီၤလံမ့ၢ်နီၤ သးမၤနီၢ်စံၣ်က့ၤဝဲတၢ်လီၢ်တီၤလံ, သနာ်က့ဒုးမ့ၢ်ကလဲၤအိၣ်တုၤဖဲလဲၣ်တုၤဖဲလဲၣ်ဒုးဘၣ်သ့ၣ်သ့ၣ်န့ၣ်, သးသူၣ်အီၤသီလၢတၢ်အူတၢ်ပီကလံၤကျါကလီကျါဝံၤလံ, မၤတၢထီၣ်တၢလီၤတၢ်နီၤ မၤနးမၤဖှီၣ်ဝဲ ပှၤဒူဖိတဝီဖိပှၤဟီၣ်ခိၣ်ဖိတန့ၢ်လၢၤဘၣ်မ့ၢ်နီၤ ခဲန့ၣ်ဒၣ် ကၠီလၢသူန့ၣ် တဲထီၣ်က့ၤဖါတံၢ်ကဲ ဖါတံၢ်ဧၢ အဝဲဒီးသးတၢ်လဲၤအိၣ်ဒံး, သနာ်က့ဒီး သးကအိၣ်ဘှံးအိၣ်သါဖဲတဲတီၤဖိဒီးသးကဖျိးလီၤတဲဝဲ, အၢယၤ အၢယၤ ဖိဒိၣ်တဲဝဲ အ့ တၢ်ဘျုးတၢ်ဖှိၣ်လီၤ ကဲကဲ အီၣ်မ့ၤအီထံ အီၣ်မ့ၤအီထံနၤ, ပှၤတဘျီန့ၣ်နၤ ဖီအီၣ်ထံအီၣ် အီၣ်မ့ၤအီထံမတၤဝံၤ, ကၠီလၢသူန့ၣ်နီၤ ကဲန့ၣ်ပှၤစံးဘျုးစံးဖှိၣ်ကိးနံၤနီၢ်ဂၤဒဲးနီၤနီၤ, ဝံၤထီၣ်ဝဲထၢၣ်ဖိမီၤဖိဘျီန့ၣ်နီၤ ထိးလီၤခိၣ်လၢမုၢ်ထီၣ်တပၤန့ၣ် တဲဝဲဘၣ်ဝဲဒၣ်ကျဲဖဲ သ့ၣ်ဖးဒိၣ်အဘ့ၣ်သိးဒ့ၣ်သုၣ်နီၤ ကဲထီၣ်ဝဲဒ်သိးသွဲၣ်လးတခိၣ်န့ၣ်တဲဝဲ, ထိးလီၤခိၣ်န့ၣ်ဘၣ်မဲာ်လီၤတဲဝဲ, ထိးလီၤ တဲဝဲထီထီထီတလၢထီၣ်တဝီလီၤန့ၣ် နပှၢ်ဒိၣ်ပှၢ်ထီလဲလဲတဲဝဲ, ဒီးတၢ်ကသွံတီၢ်ပၠးနီၤ ကျဲတအိၣ်ဘၣ် ဘၣ်ဝၣ်ဝဲတၢ်ဆူၣ်မိၢ်တၢ်ဆူၣ်မဲကျါတဲဝဲ, သံဒိၣ်ပှၢ်ဒိၣ်ဝဲလဲလဲနၤ လဲၤဝဲန့ၣ် တလၢထီၣ်တဝီန့ၣ်နၤ ပှၤဖးညါတဲဝဲ ဘူးထီၣ်လၢမုၢ်ကထူၣ်ထီၣ်လီၤက့ၤ, နၢ်ဟူဝဲဖိသၣ်ဟီၣ်တဂၤ တဲဝဲလၢသ့ၣ်ခံန့ၣ်နီၤ, ဖိသၣ်န့ၣ် ကအိၣ်ဖဲပကတဲမးနီၤ 8 နံၣ် 9 နံၣ် တၢ်တကွံတကွီၢ်န့ၣ်လီၤတဲဝဲ, မၤစၢၤက့ၤ မၤစၢၤက့ၤ စံၣ်လီၤတသ့လၢၤဘၣ် စံၣ်လီၤတသ့လၢၤဘၣ်, မၤစၢၤကွၢ်တဘျီဖိမးနီၤ, ပှၤဟီၣ်သံယၢၤဂီၤနီၤ ဖိသၣ်ကလီကလိဘၣ်ဝဲတၢ်မၤစၢၤဒိၣ်ဒိၣ်မုၢ်မုၢ်နီၤတဲဝဲ ကၠီလၢသူန့ၣ် ကွၢ်ထီၣ်လၢသ့ၣ်ခံန့ၣ်နီၤ ဒီးသ့ၣ်လၢ်တီၢ်ပၠးတဲဝဲ ဒီးသ့ၣ်ဒိၣ်ကျိၤသွါအါပၠး အ့ဟ့ၣ် တၢ်ကလုၢ်ဂၤသီၣ်လီၤတူၢ်လီၤဆီရၤလဲၣ်, ကၠီလၢသူန့ၣ် ဆ့ၣ်နီၤဝးကံၣ်လီၤဝဲဃဲနီၤ အဲၣ်ဒိးသ့ၣ်ညါဝဲနီၤ, ဘၣ်ဃးလၢတၢ်ကလုၢ်သီၣ်ဒီးဖိသၣ်ကလုၢ်အံၤ မ့ၢ်မတၤလဲၣ်နီၤ, ဝးကံၣ်လီၤနီၤ ဒ်သိးအယိၤဝဲလၢသးပူၤနီၤ ဘံၣ်လီၤမဲာ်န့ၣ်ထံၣ်ဝဲလီၤတဲဝဲ, ထံၣ်ဝဲမတၤလဲၣ်န့ၣ် တဲဝဲဒၣ်ဖိသၣ်ဖိပိာ်ခွါဖိတဂၤနီၤ, ဘၣ်တၢ်ဟဲလီၢ်သံအီၤမးနီၤ, မ့ၢ်အမိၢ်ဧါ မ့ၢ်အပၢ်ဧါ မ့ၢ်အမုၢ်ဂၤဖါတံၢ်ဧါဒုးတဲတဘၣ်ဘၣ် တၢ်ဟဲလီၢ်သံအီၤတဲဝဲ ပှၤသ့ၣ်တဖၣ်တပျံၤညီတၢ်ဒဲးဒိးတၢ်ဒဲးဘးလဲၣ်နီၤ, ကၠီလၢသူန့ၣ်နၤ လူၤကွၢ်ကဒံလူၤကွၢ်ကဒါထံၣ်ဝဲတဲဝဲ, လီၤဂာ်ဒ်သိးပှၤတီၢ်ဝဲနီၣ်ရဲၣ်ကျိၤနီၤ, ပှၤတီၢ်ဝဲနီၣ်ရဲၣ်ကျိၤလီၤနၤ ကၠီလၢသူလဲၤဘူးထီၣ်ဘူးထီၣ်, ကွၢ်ကၠိဝဲလၢသ့ၣ်ဖးဒိၣ်ခိၣ်န့ၣ်ခံန့ၣ်, ဖိသၣ်တဂၤန့ၣ် အဝဲကၠီၤပၠးဒီးမ့ၤဘိၣ်တဘိၣ်တဲဝဲ, အဆံးကၤတပၣ်ဘၣ် အိၣ်ဝဲထဲကူလီၢ်လံၤဃာ်ယုၢ်တက့ၢ်တဲဝဲ ဒီးဖျီၣ် တဲဝဲဒၣ် ပုၢ်ဒ့တဲဝဲ အိၣ်လၢသ့ၣ်ခံဒီး, ပှၤမၤစၢၤကွၢ်တဘျီဖိ ကၠီဧၢ, သးဖါတံၢ်ဒီးမုၢ်ဂၤဟဲလီၢ်သံသး, သးအိၣ်ဒၣ်လၢမနၤကလံပျံၤတၢ်ဖုးတၢ်ဒိၣ်မး အံၤမ့ၤတဘိၣ်မးတအီၣ်ဘၣ် နၢဆံၣ်လၢာ်လံတဲဝဲ, အိၣ်ခိးဖဲန့ၣ်နီၤ အဝဲဒၣ်ဒီးကၠီကမၤစၢၤနၤအီၤတဲဝဲ, ဆ့ၣ်နီၤဆိဖဲန့ၣ်ဒီး ဟးပျ့ၢ်သ့ၣ်ဒ့ဝၣ်ဒ့တဂ့ၤ နကလီၤတဲာ်ဒီး ကၠီလီၤသူန့ၣ် ဆ့ၣ်နီၤဝးကံၣ်လီၤဃဲတဲဝဲ, ရိးထီၣ်ဝဲတၢ်အူတၢ်ပီတဖျၢၣ်ဘျီ ထုးထီၣ်ဝဲသီသံၣ်သူတဘ့ၣ်န့ၣ်ဃဲတဲဝဲ, ပှၤရိးရိးရိးကိးထီၣ်ဝဲသီသံၣ်သူတဘ့ၣ်နၤ အိၣ်ကဲထီၣ်သီသံၣ်ဖးဒိၣ်တဘ့ၣ်ဘၣ်န့ၣ်, တပျုာ်ထီၣ်ဒ့ညါဖီဖီဖီနီၤ ယူၤထီၣ်ဝဲလၢသ့ၣ်ခိၣ်န့ၣ်ခိၣ်ကၠီတဲဝဲ, ယူၤထီၣ်ဝဲသ့ၣ်ခိၣ်န့ၣ်ခိၣ်ကၠီနီၤ ယူၤဝးတရံးဝဲသ့ၣ်ခိၣ်န့ၣ်သၢဝီဘျီန့ၣ်တဲဝဲ, အဝဲကၠီထီၣ်ဝဲဖိသၣ်န့ၣ်ဃဲနီၤ, ဟဲယူၤကၠီလီၤဝဲ ဘူးထီၣ်ဘူးထီၣ်ဘူးထီၣ်တုၤဝဲလၢ ကၠီလၢသူခီၣ်ထံးန့ၣ်လီၤနီၤ. ခဲန့ၣ်သီသံၣ်တဘ့ၣ်နီၤ ကၠီလၢသူန့ၣ်က့ၤရိးပျၢ်က့ၤလီၤန့ၣ် ကဲထီၣ်က့ၤသီသံၣ်ဘိဆံးတဘ့ၣ်တဲဝဲ, ကၠီလၢသူန့ၣ်နၤ ကၠီဝဲလၢစုညါသးလီၤဆူလီၤဖဲထၢၣ်ပူၤဃဲနၤ, ပုၢ်ဒ့ဒီးတမုၢ်ဂၤနဖါတံၢ်ဒီးကဘၣ်လီၢ်သံညီနၤတဘၢဘၢအံၤနီၤ မ့ၢ်တၢ်ကဲထီၣ်သးဒ်နၤဒ်လဲၣ်. ဘၣ်တနံၤနီၤ သးမိၢ်ဒီးသးပၢ်န့ၣ် ဘၣ်လၢလဲၤလၢဃုာ်လဲၤလၢသံၣ်န့ၣ်မ့ၢ်နီၤ လီၤမၢ်ဖဲလီၤ, မ့ၢ်တၢ်ကဲထီၣ်သးအီၤဒ်လဲၣ်မး တဲတဲတဘၣ်ဘၣ်. သနာ်က့ဒီးအိၣ်တ့ၢ်က့ၤဝဲနီၤ သးဒီးသးဒ့မုၣ်ဖိ, သးဒ့မုၣ်တဂၤမ့ၢ်သံလၢဒီးတဲတဘၣ်ဘၣ်, အံၤဟ့ၣ်နဒ့မုၣ်နၤအိၣ်ဖဲလဲၣ်, သးဒ့မုၣ်နီၤ အိၣ်လၢန့ၣ် သးတံၤပာ်ဃီလၢတၢ်ပူၤ သးတၢ်ဆိကမိၣ်မဲာ်တကမၣ်ဝဲန့ၣ်မ့ၢ် သးန့ၣ်ခီဖျိလၢသးသ့ၣ်ညါတၢ် တၢ်သ့ၣ်ညါထီၣ်ဘးအါန့ၢ်သးဒ့မုၣ်တစဲးဖိအဃိန့ၣ်, သးတံၤန့ၣ်လီၢ်သံသးလၢညါဘျီလၢတၢ်ပူၤန့ၣ်မ့ၢ်နီၤ သးထီၣ်န့ၢ်ဒံးတဲဝဲ, သနာ်က့ဘျီညါအံၤဒီး လီၢ်သံသးလၢသ့ၣ်ဖးဒိၣ်ခံသးစံၣ်အီၤဒီးသ့လၢာ်တဲဝဲ, မ့မ့ၢ်န့ၣ်ဘၣ်ကိၢ်ဘၣ်ဂီၤတဂ့ၤမ့ၢ်နီၤ ကဲကဲ လဲၤကွၢ်ဆိလၢနဒ့မုၣ်တဘျီအိၣ်တဲဝဲ, ကၠီလၢသူန့ၣ်နီၤ ပိာ်ထီၣ်ဖိသၣ်ခံနၤ ပှၢ်မၤခီၣ်ချံမးတဲဝဲ, မၤဝဲခီၣ်ဆွါဆွါဆွါလဲၤဘူးထီၣ် ဘူးထီၣ်ဘူးထီၣ်နၤ, ပှၢ်တဘျီနီၤ ကိးပသူကၠိဝဲဒၣ်ပုၢ်မုၣ်န့ၣ်တဲဝဲ ဒ့မုၣ် ကၠီကၠီဟဲတုၤလံနီၤ ဒ့မုၣ်ဧၢ ကၠီကၠီဟဲတုၤလံတဲဝဲ, ပှၢ်ဒ့မုၣ်န့ၣ်ကလုၢ်တသီၣ်ဘၣ်နီၤ လီၤဂာ်ဒ်သိးတၢ်မၤဘှ့ၣ်ယုၢ်တၢ်ပူၤန့ၣ်တဲဝဲ, ကၠီ ကၠီလၢၢ်သူန့ၣ်လဲၤကွၢ်လီၤဝဲဘူးထီၣ် ဘူးထီၣ်ဘူးထီၣ်ကွၢ်လီၤန့ၣ်, ဖိသၣ်တဂၤန့ၣ်သံဝဲသုတၢ်, အဝဲဘၣ်ယၤဒီးထိးမံၤတဒုနီၤ, ထိးမံၤဒုဖးဒိၣ်ညါတဝဲ မ့ၢ်ဒီးထိးမံၤခွဲးသံဧါဒီးတဲတဘၣ်ဘၣ်, ထိးမံၤဒုဒီးမ့ၢ်တဘၣ်ဝဲတၢ်ပူၤတဆူညါဒု ဘၣ်ဒီးဒု ဖိသၣ်မုၣ်ဖိတဂၤတသံလၢၤဘၣ်, ဖိသၣ်မုၣ်ဂၤန့ၣ်ကန့ၢ်ဝဲ 6 နံၣ်ထဲထဲန့ၣ်လီၤတဝဲ ထိးမံၤခွဲးညါန့ၣ် ထိးမံၤဒုနာ်က့သ့ၣ်နီၤ က့ၤန့ၣ် တၢ်ပိာ်မုၣ်အသွံၣ်သ့လီၤ. ကၠီလၢၢ်သူကွၢ်လီၤဝဲန့ၣ် သူၣ်ဘၣ်ဒိသးဘၣ်ဒိဒိၣ်ဒိၣ်နီၤ, ပှၤသူၣ်အ့န့ဒီးသးအ့န့ဒိၣ်ဒိၣ်နီၤ, အိၣ်ဝဲလၢသးပူၤန့ၣ်မ့ၢ် အ့ ဒီးမုၢ်ဂၤဖါတံၢ်သ့ၣ်ဧၢ သုဘၣ်လီၢ်သံသုဖိဒိၣ်တဘၢဘၢညါနၤ, အဝဲမၤဒ်လဲၣ်နၤ ဖိဒိၣ် ဒ့ဖိတဝဲ ဖိသၣ်န့ၣ်တဲလၢၤဘၣ်နီၤ, ကွၢ်လီၤဝဲဒ့မုၣ်န့ၣ် ဟီၣ်ဝဲလီၤနီၤ, ဟီၣ်ဖးဒိၣ်နီၤ သးသကုၤယၤတဝဲ, ကၠီလၢၢ်သူန့ၣ်တဲကဲကဲကဲ ဘၣ်နီတမံၤဘၣ်နၤ, ကၠီလၢၢ်သူနီၤ ထုးထီၣ်သီသံၣ်တဘ့ၣ်နီၤ, ရိးထီၣ်ဝဲတၢ်အူတၢ်ပီဒီး အါကိးဝဲသီသံၣ်တဘ့ၣ်နီၤတဝဲ, သီသံၣ်တဘ့ၣ်န့ၣ် ယူၤလီၤကၠီထီၣ်က့ၤထိးမံၤဒုန့ၣ် ပျၢ်က့ၤဝဲလီၤနီၤ, ခဲန့ၣ် ကၠီထီၣ်က့ၤဝဲတၢ်ပိာ်မုၣ်အလီၢ်န့ၣ် ဟးက့ၤလီၤတဲာ်ဝဲလၢအခီၣ်ထံးန့ၣ်ဃဲနၤ, ကၠီလၢၢ်သူန့ၣ်တဲဝဲကဲ အဝဲဒီးသံလံနီၤ, အဝဲဒၣ်ဒ့ဖိမၤတဘၣ်ဘၣ် နဆိကမိၣ်ဆိကမးဒီးယလဲၣ်နီၤ, နကပိာ်ညီကၠီခံဒီးထံၣ်ဧါနၤ, သနာ်က့န့ၣ် နက့ၤထီၣ်တဝီဖဲလဲၣ်ကၠီတဝဲ, သးက့ၤထီၣ်ဖဲတဝီဖးဒိၣ်လၢန့ၣ်တဝဲ, တဝီဖးဒိၣ်လၢဒုးကဘၣ်က့ၤထီၣ်ဒုးမုၢ်ဟါ, သးက့ၤတဘူၣ်လၢၤဘၣ်, သးပျံၤဘၣ်သးမုၢ်ဂၤဖါတံၢ်ဒိၣ်မးတဝဲ, ကၠီအိၣ်လီၤ ကၠီအိၣ်လီၤ တလိၣ်ပျံၤနမုၢ်ဂၤဖါတံၢ်ဘၣ်, ကဲအဝဲဒီးပကမၤဂ့ၤမၤဝါဆိဝဲဒၣ်ဒ့မုၣ်တဂၤအံၤမ့ၢ်နီၤ, ပကခိၣ်ဘံၣ်ခိၣ်ဘၢလီၤမိၢ်မိၢ်နီၢ်နီၢ်, မ့ၢ်ဝံၤဘျီန့ၣ် ပက့ၤထီၣ်လီၤတဝဲ, ကၠီနာ်က့သ့ၣ်န့ၣ် ကဘၣ်လဲၤဝဲဒၣ်ဖဲတဝီဖဲလဲၣ်လီၤ, ဖဲတဝီဖဲလဲၣ်န့ၣ် အိၣ်ဒီးတၢ်အူတၢ်ပီသရၣ်ဆဲးန့ၢ်ပှၤကသံၣ်ကသီတဂၤဒ့ဖိ ဖိသၣ်န့ၣ်တဲထီၣ်အမ့ၢ်ကၠီတဝဲ, အိၣ်ဒီးသရၣ်ဖဲတဂၤ, သရၣ်န့ၣ်နီၤ ဘၣ်ဃးလၢတဝီလၢဘၣ်ပျံၤအီၤဒီတဝီလီၤ, တဝီသူၣ်က့သးပှၢ်မးန့ၣ်နီၤ ကဘၣ်ပာ်ကဲအီၤလၢတဝီဒိၣ်န့ၣ်တဝီခိၣ်န့ၣ်မ့ၢ်နီၤ, အီ မ့ၢ်ဧါ မ့မ့ၢ်ဒ်ကဲ မ့ၢ်က့ၤပခိၣ်ဘံၣ်ခိၣ်ဘၢလီၤက့ၤနဒ့မုၣ်လီၤတဝဲ ကၠီလၢၢ်သူန့ၣ်နီၤ ဟးဝံၤလၢအထၢၣ်ပူၤန့ၣ်နီၤ ဘၣ်ဃးလၢတၢ်ကံးညာ်ဝါဝါန့ၣ်နၤ တၢ်ပာ်တကံၢ်ခံက့ၤလီၤယတဝဲ, ခဲန့ၣ်နီၤ အဝဲသ့ၣ်န့ၣ် ဒုးလုၢ်ဝဲဒၣ်တၢ်ပိာ်မုၣ်ဖိအထံမိၢ်မိၢ်နီၢ်နီၢ် ကၠီလၢၢ်သူတဝဲ, ဘိၣ်ထီၣ်ဝဲဒၣ်တၢ်ကံးညာ်ဝါဝါန့ၣ်မ့ၢ်နီၤ, ခဲန့ၣ်ခိၣ်ဘံၣ်ခိၣ်ဘၢလီၤလီၤန့ၣ်နီၤ, နဲၣ်ဝဲအကျဲဒီးတၢ်အူတၢ်ပီနီၤ, ခဲန့ၣ်လီၤနၤ တဲထီၣ်ကဲပုၢ်ဒ့ဧၢ အဝဲဒီးပကက့ၤလီၤတဝဲ က့ၤလီၤနီၤ ပှၤခဲန့ၣ်မၤသးဒ်သိးအဝဲတသီၣ်တသဲဘၣ်နီၤ, မဲာ်သၣ်ကဖုးဒီဘ့ၣ်ဖိသၣ်ဖိတဂၤနၤ, ကၠီလၢၢ်သူန့ၣ်ကွၢ်လီၤဘျးနီၤ, အဝဲဒီးလိၣ်ဘၣ်တၢ်မၤစၢၤဒိၣ်ဒိၣ်လီၤမ့ၢ်နီၤ, အမုၢ်ဂၤဖါတံၢ်မ့ၢ်တလီၤကီဝဲနီၤ သးကလုၢ်ဖိက့ၤလီၤမ့ၢ်နီၤ, အဝဲဒၣ် ကၠီလၢၢ်သူန့ၣ် ကပာ်ကဲဝဲလၢအဒ့ဖိဒ်န့ၣ်တဝဲ ကလုၢ်ဒိၣ်ထီၣ်က့ၤဝဲမ့ၢ်, သံကွၢ်သံဒိးထီၣ်ဝဲဖိသၣ်ဖိတဂၤအမံၤတဝဲ ပုၢ်ဒ့နီၤ ဘၣ်တၢ်ကိးနမံၤမတၤလဲၣ်, ဘၣ်တၢ်ကိးသးမံၤလၢဖးလၢ်လါ ဖးလၢ်လါကၠီတဝဲ, အီ နမံၤနကစၢ်နီၤ ဖးလဲၣ်ညါဒိၣ်တၢ်ဂ့ၤမးတဝဲ, နမုၢ်ဂၤအံၤနီၤ နသူဒီးဒိၣ်ထီၣ်လံဒီး တလီၤကီဒီးသူဘၣ်လၢကျဲဒ်လဲၣ်ထံးတဘၣ်ဘၣ်နၤ, တလီၤကီဘၣ်န့ၣ်နီၤ တမ့ၢ်တၢ်နီတမံၤဘၣ်နီၤ, သနာ်က့သးဖါတံၢ်ဂၤန့ၣ် အဲၣ်ဝဲမါဒိၣ်တလၢ, ဒီးလၢသးမိၢ်သးပၢ်အိၣ်ခါလံမ့ၢ်နီၤ, သးဖါတံၢ်မါန့ၣ် ကွၢ်ဝဲဒၣ်သးဒီးသးဒ့မုၣ်တမုာ်ဘၣ်, မ့ၢ်ယတၢ်ပံၤပိာ်ဘၣ်အီၤဧါနီၤ, မ့ၢ်ယတၢ်ဒ်လဲၣ်ခီလဲၣ်တဲတဘၣ်ဘၣ်, ဒီးပမိၢ်ပၢ်တအိၣ်အယၢ်လီၤတံၢ်တဝဲဒၣ်, အဝဲကနၣ်ဝဲ မါတၢ်ကတိၤဒီးလူၤသံ လီၢ်သံက့ၤပှၤမ့ၢ်နီၤ, ကၠီလၢၢ်သူန့ၣ် ကနၣ်ယၢ်ခီ ယၢ်ခီ ယၢ်ခီကဲအဝဲဒီး နကအိၣ်ဒီးကၠီ, အဝဲဒၣ်နပာ်ကၠီဒ်သိးနကၠီတံၢ်နီၢ်တဂၤ ကၠီကပာ်သိးဒ့ဖိတဂၤနီၤ, အၢယၤ အၢယၤကၠီ သနာ်က့ဒုး သးမ့ၢ်က့ၤဝဲတဝီဖျၢၣ်ပူၤဒုး သးတက့ၤသးမုၢ်ဂၤဟံၣ်လၢၤဘၣ်, သးကပိာ်နခံလီၤ တုၤလၢသးသံတစုလီၤမ့ၢ်နီၤ, ဘၣ်ဃးလၢသးမုၢ်ဂၤဖါတံၢ်ဒုး သးတကနၣ်ဃုာ်လီၤဘၣ် အၢယၤ အၢယၤ တဘၣ်ကိၢ်ဘၣ်ဂီၤတဂ့ၤတဝဲ, တဘျီန့ၣ်က့ၤလီၤ တဝဲနီၤ က့ၤက့ၤနၤ ပှၢ်ဖိသၣ်လီၤဘှံးလီၤတီၤလီၤက့ၤတဝဲ ပှၢ်ဘၣ်ဒီးတအီၣ်တအီလၢၤဘၣ်မ့ၢ်နီၤ, ဒီးသးပ့ၤနီၣ်ယၤမ့ၤဘူၣ်တဘိၣ်န့ၣ်နီၤ မ့ၢ်နအီၣ်ဝဲဒၣ်တၢ်နၢဆံၣ်ဒ်န့ၣ် နအီၣ်စံးတပံၤလီၤက့ၤမ့ၢ်နီၤ, ခဲန့ၣ်ဘျီန့ၣ်နၤ လီၤဘဲအီၤ တဲဝဲဒၣ် လီၤဘဲဧါဒ့ဖိ, အိၣ်ခိးကၠီနီၤ, ပှၢ်ကၠီလၢၢ်သူလူၤကွၢ်သ့ၣ်ခံဝၣ်ခံနၤ ထံၣ်တၢ်နီတမံၤအီၤတဝဲ, ကဲကဲ အိၣ်ခိးကၠီဝဲနီၤ ကၠီကလဲၤဃုဝဲဒၣ်ယၤမံၤသၣ်ဒံးတဝဲ, ဖိသၣ်န့ၣ်အိၣ်ခိးဝဲန့ၣ်ဃဲ, ကၠီလၢၢ်သူလဲၤဝၢ်လၢယၤမံၤကျိၤကျါန့ၣ်တဝဲ, လဲၤဃုန့ၢ်ဝဲယၤမံၤသၣ်လၢမံဂ့ၤဂ့ၤတဖု ဟဲက့ၤကၠီန့ၢ်ဖိသၣ်ဖးလၢ်လါန့ၣ်ဝဲ, ဖိသၣ်ဖးလၢ်လါန့ၣ် အီၣ်ဝဲဒၣ်ယၤမံၤသၣ်မတၤဝံၤလီၤန့ၣ် ပှၢ်မၤသးသးဆူၣ်ထီၣ်ဖးဒိၣ်နၤ, တၢ်ဘျုးတၢ်ဖှိၣ်လီၤကၠီဧၢတဝဲ, ကဲ မ့မ့ၢ်ဒ်ဒီးပိာ်ထီၣ်ကၠီခံနီၤ, ပှၢ်ဟးတကဲလၢၤဘၣ်ကၠီဧၢ, ဒီးလီၤဘှံးလီၤတီၤတဝဲ, ဒီးသးဟုဖးကးဝဲယဲ ပှၢ်လီၤဂာ်သးလီၤဘှံးဒိၣ်ထီၣ်လဲၣ်တဝဲ, အၢယၤ အၢယၤ မ့မ့ၢ်ဒီးကၠီကပုၢ်နၤတဝဲ, ကၠီလၢၢ်သူန့ၣ်နီၤ ပုၢ်ထီၣ်ဝဲဖိသၣ်ဖိဖးလၢ်လါနီၤ, 8 နံၣ် 9 နံၣ်ဖိတဂၤတဝဲ ပၢလီၤလီၤက့ၤလီၤနီၤ, က့ၤ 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 က့ၤနၤ, က့ၤတုၤဒၣ်လၢတဝီကတီၢ်ထံးလီၤန့ၣ် မုၢ်ဟါဝဲန့ၣ်လီၤနီၤ. ပှၢ်မုၢ်ဟါဘျီနၤ ကၠီလၢၢ်သူန့ၣ်နီၤ ဆ့ၣ်နီၤအိၣ်ဘိသးဖဲတဝီကတီၢ်ထံးနၤ ကစၢ်လီၤဘှံးဒီးက့ၤ, ကဲအဝဲအံၤပုၢ်ဒ့ဧၢဒီး ဘၣ်ဃးလၢတဝီသးပှၢ်ဟံၣ်န့ၣ်အိၣ်ဖဲလဲၣ်. အိ တဝီသးပှၢ်ဟံၣ်န့ၣ်, တဝီသးပှၢ်ဒုး တဝီသးပှၢ်ထီၣ်သီမ့ၢ်နီၤ, တဝီသးပှၢ်လၢညါတဂၤန့ၣ် ကိးတၢ်လၢဖုတယီ ဖုတယီ, ဖုတယီန့ၣ် တၢ်အူတၢ်ပီးသရၣ်န့ၣ် မၤသံအီၤကၠီတဲဝဲ. ကၠီလၢသူန့ၣ်တဲဝဲ, တၢ်ခါန့ၣ် ကၠီသ့ၣ်ညါလီၤတဲဝဲ, တဝီသးပှၢ်န့ၣ်လၢအသီတဂၤအံၤဟီ, တမ့ၢ်တဝီသးပှၢ်လၢတံၤတယီသံတဂၤတမ့ၢ်ဘၣ်တဲဝဲ. အိ မ့မ့ၢ်တၢ်ဂၤဒုးသးသ့ၣ်ညါတဲဝဲ, မ့မ့ၢ်ဖါတံၢ်တယီဟံၣ်ဒုးသးလဲၤတဘူၣ်ဘၣ်, ဖါတံၢ်တယီမါနာ်က့သ့ၣ် ပှၤတၢ်ကိၢ်သံတဘှၣ်လီၤတဲဝဲ. အၢယၤအၢယၤ က့ၤနဲၣ်ပၠးသးလၢတဝီသးပှၢ်အသီ ထီၣ်ဝဲဒၣ်ဖါတံၢ်တယီဂၤန့ၣ်ဟံၣ်န့ၣ်တဲဝဲ. အဝဲထီၣ်ဝဲဒၣ်ဖါတံၢ်တယီအလီၢ်တဂၤန့ၣ်, ခဲအံၤဒီးပိာ်ထီၣ်ဖိသၣ်ခံတဲဝဲ, ပိာ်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 တဖျဲလီၤနၤ. ဖိသၣ်ဖိဒီးဖါလၢလါန့ၣ် ကိးဝဲတဝီသးပှၢ်အသီတဂၤန့ၣ်, ဘၣ်ဒီးတဝီသးပှၢ်န့ၣ် ဘူးထီၣ်ကမံလီၤယ့ၢ်လံနီၤ, မၤသးလၢဒၢးအိၣ်ဒီးမ့ၣ်အူကပီၤလီၤယ့ၢ်တဲဝဲ. ဧၢဖု, ဧၢဖုနၤ, ဧၢ, ဒီးမုၢ်ဂၤလီၤ ဖါလၢလါနၤ, ဖါလၢလါနၤ, ဒီးဖျီၣ်ဖါလၢလါ ဒီဒီနံၤဒီဒီနၤ တထံၣ်နလိာ်ကွဲကျီဒူပတဝီပူၤလၢနၤ, ပှၤတသီၣ်တသဲလၢၤဘၣ်တဲဝဲ. တဘျီနၤသီၣ်ထီၣ်က့ၤလၢအဝဲကၠီလၢသူကလုၢ်နၤ, တမ့ၢ်ဘၣ်နၤဖါတံၢ်, ဒီးဟဲဒၣ်တၢ်လီၢ်ယံၤမးနၤဖါတံၢ်တဲဝဲ, ကိၢ်ဘှံးအိၣ်သီညီဖဲန့ၣ် ဟံၣ်နီၣ်တတဲာ်တတီၤဖိဘၣ်ကသ့ဧါဒီး, အ့ဟ့ၣ်နၤဒီးပှၤတမံၤဧါနၤဖိဒိၣ်တဲဝဲ, ပှၤတမံၤဖါတံၢ်တဲဝဲ, ဟဲထီၣ်ဟဲထီၣ်ဟဲထီၣ်တဲဝဲ, အိ ဖါလၢလါ, ဒုးနဲၣ်ပှၤတမံၤလၢသးဟံၣ်ဒၣ်နၤ, ဟဲထီၣ်ထီၣ်, တဘျီနၤလဲၤထီၣ်ဆ့ၣ်နီၤဖဲန့ၣ်ဃဲနီၤ, ပှၤလဲၤထီၣ်ဆ့ၣ်နီၤတဖျဲလီၤနၤ, ဖါလၢလါနီၤ, ပှၤဆ့ကူဆ့ကၤညါမတၤနီၤ, ထဲကူညါမတၤလီၢ်လံၤ လီၤဂာ်ဒ်သိးလီၤဃိၣ်လီၤဃဲၤလီၤသံလီၤဝါလီၤယ့ၢ်နၤ, ဒီးဖျီၣ်ဖုလံၤဖါလၢလါဒီးလီၤသံလီၤဝါဒီးလီၤဃိၣ်လီၤဃဲၤရၤလီၤ, တၢ်ဂ့ၢ်တၢ်ကျိၤလၢသးဒ်အံၤ ဖါတံၢ်ယကတဲပျးနီၤမ့ၢ်နီၤ, ဖါလၢလါအမုၢ်ဂၤန့ၣ် တမ့ၢ်ပှၤသူၣ်က့ၤပှၤသးလိၤပှၤသးဘျၢဘၣ်ဖါတံၢ် ဖါလၢလါန့ၣ် အိၣ်ဒီးဒ့မုၣ်တဂၤမ့ၢ်ဧါနၤ, အိၣ်ဒီးဒ့မုၣ်တဂၤဒီး လီၤမၢ်တသီခံသီလံ တထံၣ်လီၤဟဲလိာ်ကွဲတဝီပူၤလၢၤဘၣ်, မ့ၢ်ဆိကမိၣ်သးမုၢ်ဂၤလဲၤထီၣ်ပာ်ဝဲသ့ၣ်လၢဃုာ်ဒဲလဲၤထီၣ်မၤစၢၤတံၢ်တၢ်ဒီး, တမ့ၢ်ဘၣ်ဖါတံၢ် တၢ်ဂ့ၢ်တၢ်ကျိၤလၢသးဒ်အံၤ, တၢ်လၢဖါလၢလါတံၢ်န့ၣ်မ့ၢ်နီၤ လဲၤလီၢ်သံဖါလၢလါလၢသ့ၣ်ဖးဒိၣ်ခိၣ်ဒီးခံန့ၣ် သးလဲၤထီၣ်ဟံးန့ၢ်က့ၤအီၤလီၤ. အဒ့မုၣ်န့ၣ် ခီဖျိလၢ လိာ်အသးသမူဒီးတန့ၢ်လၢၤဘၣ် ဘၣ်မနုၤအဃိလဲၣ်, ဖဲအတံၢ်လီၢ်သံအီၤဖဲတၢ်ပူၤတဆူန့ၣ် ထိးမံၤဃုအီၣ်ဆၣ်ကဒံကဒါဒီး လဲၤလီၤတဲာ်ဘၣ်ဖဲတၢ်ပူၤတဆူန့ၣ်ဘျီန့ၣ် ထိးမံၤဘျၢၣ်သံအီၤ ဝ့ၢ်တဝီသးပှၢ်ကနၣ်ခိၣ်ဖီရၤရၤရၤ, ကမ့ၢ်ဧါဒီး မ့ၢ်ဖါတံၢ်တဲဝဲ, အိ မ့မ့ၢ်ဒ်န့ၣ် ဖါလၢလါ ကမ့ၢ်ဧါ, မ့ၢ်ဖုဧၢတဲဝဲဒၣ်, မ့မ့ၢ်ဒီးကလဲၤကိးကွၢ်နမုၢ်ဂၤဖါတံၢ်တဘျီဖိနၤ, ပှၢ်တဘျီနၤ ကၠီလၢသူတဲဟိ, ဖါတံၢ်အိၣ်ခိးကိးတဘၣ်နီတမံၤဘၣ်. တၢ်လၢဖိသၣ်ဖါလၢလါတဂၤအံၤ အိၣ်ဒၣ်ဖဲန့ၣ်အိၣ်န့ၣ်နီၤ သနာ်က့ဒီး မၤကဆှဲကဆှီဆိ အီၤနီတစဲးဖိကသ့ဧါ ဒုးကူဒုးကၤအီၤ, အသံလီၤသံလီၤ, တဝီသးပှၢ်န့ၣ်သးဂ့ၤမးတဲဝဲ ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ်နၤ ခဲန့ၣ်နီၤ ဖါလၢလါလုၢ်ထံမတၤဝံၤ ဒုးကူဒုးသီထီၣ်ဝဲမတၤဝံၤဘျီန့ၣ်, တဲထီၣ်ကဲဖုလံၤအိၣ်ဖဲနီၤ, ကဲဖိဒိၣ်နကတဲမတၤလဲၣ် တဲဝဲတဘျီဝဲတံၢ်တဲ, ဘၣ်ဃးဖါလၢလါတဂၤတဲပျးအမုၢ်ဂၤလၢဟဲက့ၤတဝီပူၤတဂ့ၤ အိၣ်ထီၣ်ဖဲအံၤ, သနာ်က့န့ၣ် သးဟဲတဘျီညါအံၤ ဖါတံၢ်ဧၢ, သးအဲၣ်ဒိးတဲပျးနၤဂ့ၢ်ကျိၤလၢသးဒ်အံၤလီၤ. သးတပာ်သူၣ်ပာ်သးလီၤယ့ၢ်ဘၣ်နီၤ သနာ်က့ဒီး ခီဖျိလၢဖါတံၢ်တဝီသးပှၢ်လီၢ်လံၤအိၣ်တဂၤ သံဒုးန့ၢ်တယံာ်တမံၤတမ့ၢ်ယၤနၤ, ဝ့ၢ်တဝီသးပှၢ်သီန့ၣ် ကနၣ်ထံတၢ်လီၤဂာ်ဒ်သိး အဝဲဒၣ်ကၠီလၢသူန့ၣ် သ့ၣ်ညါတၢ်တဝီဖျၢၣ်တၢ်အိၣ်သးမ့ၢ်နီၤ, တယံာ်ဘၣ်နၤဖါတံၢ်, ဖါတံၢ်တဲ, တဝီသးပှၢ်န့ၣ် ဘၣ်တၢ်ကိးမံၤလၢဖါတံၢ်ယီ ဖါတံၢ်ယီ, ဖါတံၢ်တယီန့ၣ် အကစၢ်န့ၣ်သံလံ, ဒုးမံမီၢ်ယၤလၢအဝံအကလၤလီၤမ့ၢ်နီၤ, ဖဲတဝီဖျၢၣ်ပူၤအံၤ အိၣ်ဒီးတၢ်အူတၢ်ပီသရၣ်လၢအအၢသံသံတဂၤ မ့ၢ်တၢ်အူတၢ်ပီသရၣ်တဂၤလၢသူဝဲတၢ်တဂ့ၤတဝါ, အိၣ်တဂၤဂၤဒီး ဖါတံၢ်တဲဝဲ, အပှၤတဲတဂ့ၤ ဖိဒိၣ်ဧၢ အကစၢ်မ့ၢ်သ့ၣ်ညါဒုးတနၤညါဒုးမံတချုးလၢၤဘၣ်, အံၤဖဲတဝီသးပှၢ်ဖါတံၢ်ယီသံဝဲလီၢ်ခံန့ၣ်, ဘီသိၣ်သ့ၣ်တဖၣ်ဒ်လဲၣ်ခီလဲၣ် တဲတဘၣ်ဝဲ ကတၢၢ်ထီၣ်ရုၢ်ရုၢ်လီၤ, ဒ်ယံာ်ဒ်အါထီၣ်လီၤ ပှၤဒူဖိတဝီထံၣ်ဝဲနီၤ အိၣ်ခိးနၤကသ့ၣ်ထံၣ်ဝဲဘၣ် သနာ်က့နၤ ဘၣ်ဘျီဘျီပှၤဒူဖိတဝီအိၣ်ခိးဝဲန့ၣ် ကိးဒၣ်လၢပှၢ်ယီၤန့ၣ်တဲဝဲ, ပှၤဒူဖိတဝီအိၣ်ခိးအိၣ်ခိးတထံၣ်ဘၣ်, သနာ်က့လၢပှၤဒူဖိတဝီဖိဒီး မ့ၢ်တအိၣ်ခိးလၢၤဘၣ်န့ၣ် ဟဲလီၤကိးဝဲလၢတဝီကတီၢ်ထံးတဘိတယံၤ, သနာ်က့န့ၣ် သးတၢ်ဆိကမိၣ်မဲာ်တမၣ်ဘၣ်န့ၣ် တဲတဘူၣ်ဘၣ် ပှၤပျံၤအီၤဒီတဝီ ဘၣ်ဃးလၢဖုသးပှၢ်တဂၤန့ၣ်, သနာ်က့ဘၣ်တၢ်ကိးမံၤလၢ ခ့ယုၢ်သူ ခ့ယုၢ်သူနီၤ ဖုခ့ယုၢ်သူတဂၤန့ၣ်, ပှၤတၢ်သူတၢ်ပီတမူနီၢ်လီၤ ဖိဒိၣ်တဲဝဲ အၢယၤအၢယၤ မ့မ့ၢ်ဒ်န့ၣ်ဒီးမၤတဘၣ်ဘၣ်နီၤ, သးကဲအိၣ်ကွၢ်ကဲနီၣ်တသီခံသီကနၣ်ကွၢ်တဘျီဖိ, သနာ်က့သးဟဲထီၣ်မၤစၢၤနသုလီၤမး ဖါတံၢ်တဲဝဲ, အိၣ်တဝီသးပှၢ်န့ၣ် ကွၢ်လီၤဝဲကၠီလၢသူတဂၤအံၤနီၤ ကမၤစၢၤဒၣ်မ့ၢ်ပှၤတဂၤအံၤ, လီၤဂာ်ဒ်သိးမိၤဆိလိၤလိၤဘၣ်လိၤလိၤဃုအီၣ်ဃးအီၣ်တၢ်နီၤ, အိၣ်ဒၣ်ပိၢ်န့ၣ်တလီၤဂာ်သရၣ်ဘၣ် တၢ်လၢဖါလၢသူန့ၣ်တဲဝဲ, လီၤဂာ်ဝဲဃုအီၣ်ဃးအီၣ်တၢ်လၢသ့ၣ်ပှၢ်ပှၢ်ပူၤနီၤ ဒ်သိးမိၤဆိတဂၤတဲဝဲ တဝီသးပှၢ်ဒီးတဆိကမိၣ်ဆိကမးနီတမံၤဘၣ်, ကဲကဲ မ့မ့ၢ်ဒ်န့ၣ် အဝဲဒၣ်ဒီးဖိဒိၣ် အဝဲဒၣ်န့ၣ် ဟဲတၢ်ဒီးမုၢ်ဟါလံ, မ့ၢ်အီၣ်မ့ၤအီထံဝံၤလံဧါဒီး, အီၣ်မ့ၤအီထံဒုးတဝံၤဒံးဘၣ်နၤ, အီၣ်မ့ၤအီထံယါနၤ, တဘျီန့ၣ် တဝီသးပှၢ်တဂၤန့ၣ် အဖီဒၣ်နီၤ ပှၤကျုကျုကျါကျါနီၤ, ပှၤတဘျီန့ၣ်ဘၣ်လၢ တၢ်အူတၢ်ပီသရၣ်နီၤ ဖုခ့ယုၢ်သူတဂၤန့ၣ် အပျဲၢ်န့ၣ် ဟဲက့ၤဘၣ်ဝဲဒၣ်ဖဲတဝီသးပှၢ်ဟံၣ်ကျဲန့ၣ်တဲဝဲ, ဟဲက့ၤဘၣ်ဖဲတဝီသးပှၢ်အံၤကျဲ ဖဲတဝီသးပှၢ်ဂဲၤဝဲဒၣ်ဆၢကတီၢ်န့ၣ် ထံၣ်ဝဲနီၤ, အိၣ်ဒၣ်ဒီးတဝီသးပှၢ်ဒီးအမါဒီး ကၠီလၢၢ်သူန့ၣ်တဝဲ, ပှၤဝဲနီၣ်ဝဲလၢအသရၣ်ခ့ယုၢ်သူအတၢ်ကတိၤမးနီၤ. နသုမ့ၢ်ထံၣ်ဝဲပှၤတမှံၤတပျီၤဒီးတၢ်လီၢ်ယံၤ, ဖဲတဝီဖးဒိၣ်လၢပူၤအံၤ မ့ၢ်တထံၣ်ဘၣ်အမဲာ်အနါနီတဘျီဘၣ်န့ၣ်, ဟဲက့ၤတဲကျၢၤဘၣ်ယၤတဘျီဃီ. အဃိန့ၣ်ဒီး နသုကဲယပျဲၢ်ဒီး သုဟဲမၤလိ သးတၢ်သ့တၢ်ဘၣ်လၢသးအိၣ်အံၤ သုဘၣ်ကဒိကနၣ်ယကလုၢ်ဒီး ဒ်သိးယမၢလီၤသုန့ၣ် သုကဘၣ်မၤထွဲလီၤ. တဘၣ်လံၣ်အီၣ်လီတၢ်ဘၣ်, တဘၣ်ကဘၣ်တီလၢယဖီခိၣ်နီၤ, တဘၣ်လံၣ်အီၣ်လီတၢ်လၢယလီၢ်ခံတဂ့ၤမးနီၤ. ပှၤနၢ်ဟူဝဲ အဝဲနီၣ်ဘၣ်ဝဲ သရၣ်ဖးခ့ယုၢ်သူတဂၤန့ၣ် အတၢ်ကတိၤလီၤနၤ အဝဲထိးလီၤခိၣ်န့ၣ် အဝဲက့ၤစံၣ်လၢသရၣ်ဖးခ့ယုၢ်သူအဟံၣ်လီၤဝဲ, က့ၤစံၣ်မး တီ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  ပှၤတဖျါဖိလီၤနၤ, ကွၢ်ကၠိဝဲလၢသရၣ်ဖးခ့ယုၢ်သူအဟံၣ်န့ၣ်တဝဲ, ပှၤခံဂၤန့ၣ်နီၤ လီၤဂာ်ဒ်သိးအဝဲ အိၣ်ဝဲသိးခီၣ်လွံၢ်ခီန့ၣ်တဝဲ, အိၣ်သိးခီၣ်လွံၢ်ခီန့ၣ်နီၤ အဝဲတီဝဲဒၣ်ပျိၢ်န့ၣ်နီၤ တဘျီန့ၣ် ညိလီၤဖဲဃီထံးခိၣ်န့ၣ်တၢ်, ညိထီၣ်ဖဲပှၢ်ပူၤန့ၣ် လီၤမၢ်လီၤတဝဲ အံၤဟံးဝဲဆိးမၤလီၢ်ခံရီ, ပှၢ်တဘျီန့ၣ် ဝဲလဲၤဝဲကိညီကိညီကိညီနီၤ, သရၣ်ဖးလၢၢ်သူသ့ၣ်ညါဝဲလီၤနၤ, ဒီးဖျီဖုလံ ဟဲထီၣ်ယၤနၤ, sorry နီၤ အဝဲဒၣ်သရၣ်ဖးခ့ယုၢ်သူန့ၣ်မးနီၤ ဖုခ့ယုၢ်သူန့ၣ်ဝဲ အပှၤဖုဧၢတဝဲ သးအဲၣ်ဒိးတဲနၤတၢ်တမံၤတဝဲ, ဟဲထီၣ်ယၤ ဟဲထီၣ်ယၤ နကတဲပျးန့ၣ်သ့ၣ်ညါတၢ်တၢ်လီၤ, ခိၣ်တိၤကဘၣ်လၢယမၤတၢ်ဖံးတၢ်မၤအဃိန့ၣ်နီၤ သနာ်က့ယချုးတဒါဘၣ်, အံၤခဲဒီးယစးပျးဝဲပှၤခံဂၤအံၤမ့ၢ် သူဝဲဒၣ်ကသံၣ်ဘၣ်ဃးလၢတၢ်အူတၢ်ပီဘီသိၣ်တကပၤန့ၣ် မ့ၢ်သူအပူၤဂၤဒ်န့ၣ်လီၤ. တဖျၢၣ်ပူၤဟဲက့ၤလီၤအံၤ တချုးဟဲက့ၤတဘၣ် နဟဲက့ၤတဲကျၢၤဘၣ်ယၤသ့လီၤတဝဲ, လဲၤထီၣ်ဆ့ၣ်နီၤဖဲန့ၣ်ဃဲ အပှၤဖုပှၤတမှံၤဟဲတဂၤ လၢတဝီသးပှၢ်ဟံၣ်န့ၣ်, ဒိၣ်ပိာ်ခွါညါဘီဘီပူၤလီၤ ဒိၣ်ပိာ်ခွါလီၤဂာ်သိးမိၤဆိဝဲဃုဃီဃာ်တၢ်လီၤတဝဲ, အီကမ့ၢ်ယၤဒီး မ့ၢ် မ့မ့ၢ်န့ၣ်ဒီးက့ၤအီၤက့ၤအီၤ, သနာ်က့ဒီးက့ၤမံက့ၤဂဲၤအိၣ်ဘှံးအိၣ်သါက့ၤအီၤဖုတဲ, ပှၢ်ဖိသၣ်န့ၣ် ပျံၤဘၣ်ဝဲဒၣ်နီၤ ဖုခ့ယုၢ်သူန့ၣ်နီၤ ထိးလီၤခိၣ်လီၤက့ၤလၢဟံၣ်လီၤတဝဲ, ဖုခ့ယုၢ်သူန့ၣ်ဒီး အဲၣ်ဒိးသ့ၣ်ညါဝဲဒ်လဲၣ်န့ၣ် ပှၤတမှံၤတပျီၤဟဲဒီး တဝီသးပှၢ်တတဲကျၢၤယၤဒီးက့ၤဘၣ်, တဝီသးပှၢ်လီၤဂာ်ဒ်သိးတပာ်လံာ်ပာ်ကဲယၤဘၣ် ဘၣ်ဃးလၢ တဝီသးပှၢ်ဖးတယီသံန့ၣ် အဝဲတပျံၤဘၣ်, သနာ်က့န့ၣ် သးကဘၣ်ဂဲၤဝဲသုနီၤ, ပကတဲမးဒ်သိး ဖုခ့ယုၢ်သူန့ၣ် ဆိကမိၣ်ဒီးလၢကကူၣ်ဝဲတဝီသးပှၢ်န့ၣ်ဝဲ ကူၣ်ဝဲတဝီသးပှၢ်မ့ၢ်လီၤန့ၣ် ကကူၣ်ဝဲဒၣ်ကၠီလၢၢ်သူလီၤနၤ ဆိကမိၣ်ဒီးဒ်န့ၣ်ဝဲ ပှၤတဘျီန့ၣ်နၤ ထုးထီၣ်ဝဲဒီး မတၤဒုတဘိလဲၣ် တဲဘၣ်ဝဲဒီး ကၠူလီၤဝဲသွဲၣ်လးထံကျါန့ၣ်ဝဲ, ဖိဝဲနီၤ မၤကၢ်လီၤဝဲမတၤလဲၣ်တဲဘၣ်ဝဲတဝဲ, ဒ်သိးပျံၤမးသံဝဲလီၤနီၤ တဘျီန့ၣ်နၤ ရိးထီၣ်ဝဲတၢ်အူတၢ်ပီတဖျၢၣ်ဖိနၤ, ကဝံၤလီၤဝဲန့ၣ် တၢ်ကပီၤထီၣ်မျးလီၤမၢ်လီၤတဝဲ, အဝဲအိၣ်ဟံၣ်န့ၣ်နီၤ တဘူးကြီဒီးပှၤဟံၣ်ဘၣ်တဝဲ လၢတဝီကတီၢ်ထံးကျးဒါလီၤတဝဲ, ဟံၣ်ဒိၣ်ကျိၤသီလီၤယံၣ်တဝဲ ခဲန့ၣ်ဘျီန့ၣ်နၤ ပှၤကွံာ်လီၤဝဲဒၣ်ပျံၤတဘိန့ၣ်ဘျီန့ၣ်နီၤ ကၠီလၢၢ်သူဒီးသ့ၣ်ညါဝဲလံ, ကဲတဝီသးပှၢ်ဟဲက့ၤအိၣ်လၢသးလၢ်ဝံၤနီၤ အိၣ်ဖးကပူၤတဂ့ၤ, ကဲကဲမုၢ်ဂၤနဖိမံလၢာ်လံမ့ၢ်ဧါနၤ တဝီသးပှၢ်မါန့ၣ်နီၤ အဝဲကၠီလၢၢ်သူသံကွၢ်ထီၣ်ဝဲ, ဖိမံလၢာ်လံဖိဒိၣ်တဝဲ, ဟဲက့ၤအိၣ်လၢဝဲဒၣ် သးဒ့ဖိဖးလၢ်လၢ်ကပၤန့ၣ်နီၤ, ခဲကိးဒီးအဝဲကအ့ၣ်ဘၣ်သုထီၣ်တဝဲ, မတၤလဲၣ် သနာ်က့ကိးနသုကထံၣ်ဘၣ်လီၤ ကးတဂ့ၤတဝဲ, ပှၢ်တဝီသးပှၢ်န့ၣ် ပှၤမၤသးနးအီၣ်ဝဲဒၣ် ကၠီလၢၢ်သူကယီယီတနးအီၣ်ယီယီအံၤဒီး ကနးအီၣ်ကွၢ်ဒ်နၤ, ခွဲးတံၢ်ဝဲအမါမူၤထီၣ်အမါစုနီၤ က့ၤဆ့ၣ်နီၤဝဲဒၣ်ဖးလၢ်လၢ်ကပၤတၢ်ဒူၣ်ကပၤန့ၣ်ဃဲတဝဲ, တဘျီန့ၣ်နၤ ကၠီလၢၢ်သူန့ၣ်နီၤ က့ၤထီၣ်ဝဲဒၣ်လၢ ပကတဲမးနီၤ တၢ်ကပၤကတီၢ်ထံးတစဲးဖိတဝဲ, ပာ်လီၤဝဲထီၣ်မီၤလီၤန့ၣ်နီၤ ဝၤကံၣ်လီၤဝဲဃဲ ဝၤကံၣ်လီၤရိးထီၣ်ဝဲတၢ်အူတၢ်ပီတဝဲ ရိးထီၣ်ဝဲတၢ်အူတၢ်ပီလီၤဒၣ်တဖျၢၣ်ဖိလီၤတဝဲ, ဝ့ၢ်လီၤဂာ်ဂုၢ်သီဘျီတဘိနၤဧၢ မဲာ်ချံအိၣ်မးဂီၤကၠီတဝဲ, ဟဲထီၣ်ဝဲဒၣ်ဖဲ တဝီသးပှၢ်ဃီထံးခိၣ်န့ၣ် သီၣ်မးရဲၣ်ရဲၣ်ထဲသိးခီကံဒုၣ်ညါတဝဲ, တဝီသးပှၢ်န့ၣ်နၤ ကွၢ်စူၣ်ဝဲလၢဃီထံးခိၣ်န့ၣ်နီၤ မတၤဒုသီၣ်လဲၣ် ဆိကမိၣ်ဝဲမတၤဒုကဟဲနီၣ်ဟံၣ်ပူၤလဲၣ်ဒ်ဒ့ၣ်တဝဲ ကွၢ်စူၣ်လီၤဝဲန့ၣ် တၢ်အုၣ်ဒီးထံၣ်လၢဂုၢ်သီဘျီတဘိ ဒီမါဝၤက့ၤအမဲာ်ကျိဒီးမးယံာ်လီၤတဝဲ, ပှၤကွၢ်က့ၤဒီးလၢကၠီလၢၢ်သူ ဝၤကံၣ်လီၤရိးထီၣ်တၢ်အူတၢ်ပီလံနီၤ, ရိးဒီးရိး ရိးဒီးရိး ရိးဒီးရိးနၤ ရိးဝဲဒၣ်ဖျါလီၤဂုၢ်သီဘိန့ၣ် ကရၢတခိၣ်သၣ်ဃံညါကဲကီၢ်လဲၣ်န့ၣ်တဝဲ, ပှၤဂုၢ်သီဘျီန့ၣ်သး ပကတဲမးနီၤ သးဒိၣ်မးတဝဲ, ကဲပယၤတၢ်အူတၢ်ပီဒ်န့ၣ်ဒုးမးနီၤ အၢန့ၣ် မုၢ်ဆ့ၣ်မုၢ်ဂီၤဒံးဒီးတဲတဘၣ်အီၤနၤ, ကသါတဖိညါစိၤစိၤနီၤ ဟဲဝဲတဘူးတယံၤဒီး ကၠီလၢၢ်သူပကတဲမးနီၤ အအိၣ်ဒီးတဝီသးပှၢ်တဝဲဘၢၣ်စၢၤန့ၣ်နီၤ, တဘျီလီၤတဲာ်ဖဲမဲာ်ညါန့ၣ်နၤ ဂုၢ်စ့တဘိတဝဲ, ဂုၢ်စ့တဘိဒ်သိးဂုၢ်ထံဂုၢ်ကၠိသ့ၣ်ယိယိဒ်န့ၣ်လီၤတဝဲ, သနာ်က့ထဲသိးလီၤတဝဲ, ပှၢ်တဘျီန့ၣ်နၤ ဂုၢ်သီဘျီသူသူန့ၣ် ဂုၢ်စ့ဝါဝါဘိန့ၣ်နၤ အ့ၣ်လိာ်သးလံတဝဲ ပှၢ်အ့ၣ်လိာ်သးယါနၤနီၤ ဘံပာ်လိာ်သးလူၤကၠီလိာ်သးနၤ, ဂုၢ်သီဂီၤ ဂုၢ်သီ ဘျီသူသူဝဲနီၤ ကၠီဝဲဃုသီက့ဘိန့ၣ် ဃုသီက့ဘိန့ၣ် ကၠီဝဲဒၣ်ဃုသီဘျီသူသူဘိန့ၣ်ဝဲ, နၤကၠီယၤကၠီ နၤကၠီယၤကၠီတဖျၢၣ်ဖိလီၤနၤ, ပှၢ်လူန့ၣ် တၢ်အူတၢ်ပီသရၣ်နီၤ ဘၣ်ဃးလၢဖုခ့ယုၢ်သူဒုရိးလဲၤလိၤလီၤယလီၤဝဲ, ဘၣ်ဃးလၢပကတဲမးနီၤ ကၠီလီၢ်သူဒုရိးလီၤယလီၤဝဲ, နၤရိးယၤရိး နၤရိးယၤရိးနၤဘျီနၤ ဃုသီက့ဘိန့ၣ် အါထီၣ်ကိာ်ပူၤကျးဝဲဒၣ်ဃုသီဘျီသူသူဘိန့ၣ်, ဖဲခိၣ်သၣ်ခံကရၣ်န့ၣ် ညါကလးဘုးတၢ်ညါတဝဲ, ပှၢ်တဘျီန့ၣ်နၤ ယူၢ်လီၤဝဲဒၣ်ဃုသီသူဘိန့ၣ်တဝဲ, ဃုသီ ဂုၢ်ဝါဝါတဘိန့ၣ်မးနီၤ ဂုၢ်က့တဘိန့ၣ်ဝဲ ယူၢ်လီၤဃုသီဘျီသူန့ၣ် ယူၢ်လီၤ ယူၢ်လီၤ ယူၢ်လီၤ, ယူၢ်လီၤလီၤန့ၣ် ဃုသီဘျီတဘိန့ၣ် လီၤဘၣ်ဝဲန့ၣ်လီၤတဝဲ, ပှၢ်တဘျီန့ၣ် တဝီသးပှၢ်ဒီးအမါန့ၣ် မဲာ်ကျိထီၣ်ဒ်န့ၣ်လီၤတဝဲ, တနီၣ်တဲဒီးတၢ်နီတမံၤဘၣ်နၤ, တဘျီန့ၣ်နၤ ကၠီလီၢ်သူနီၤ က့ၤရိးပျၢ်ဝဲလီၤန့ၣ်တဝဲ, အတၢ်က့ၤလီၤဘီနီၣ်ထီးတဘိတဝဲ, အတၢ်က့ၤလီၤဘီနီၣ်ထီးတဘိလီၤန့ၣ်နီၤ အဝဲရိးထီၣ်ဝဲတၢ်အူတၢ်ပီတကတၢၢ်ဒံးဘၣ်တဲ, အတၢ်လီၤဆံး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 လီၤန့ၣ်နီၤ ဆူလီၤဖဲထၢၣ်ပူၤဃဲနၤ, ဖါတံၢ်တဝံၤတဘၣ်နီၤ အိၣ်ခိးဆူ ဘၣ်သ့ၣ်သ့ၣ်ကကဲထီၣ်သးတမံၤဒီးတဲတဘၣ်ဘၣ်နၤ ပှၢ်တဘျီန့ၣ်နၤ, တၢ်အူတၢ်ပီသရၣ်နီၤ ဖုခ့ယုၢ်သူန့ၣ်နၤ မၤထီၣ်တၢ်ခိၣ်နၤ, အလၢ်နၤ ဖိသၣ်တဂၤညၣ်ဘီန့ၣ်ယၤဒီး ကမၤညီတၢ်သ့တၢ်ဘၣ်ဒိန့ၣ်ယၤန့ၣ်မ့ၢ်ဝဲလဲၣ်နၤ, ပှၢ်ထုးထီၣ်ဝဲလၢ ပကတဲမးနီၤ လံာ်သံမိၢ်ဃာ်တဘ့ၣ်ဝဲ, လံာ်သံမိၢ်ဃာ်မ့ၢ်တၢ်ဂီၤဖိလီၤနီၤ ပာ်ဖဲကပၤတဝဲ, မဲာ်သၣ်အိၣ်ဂီၤကၠီနီၤ တ့ဝဲဒီးသ့ၣ်ယၤဒီးတဲတဘၣ်တဝဲ တဘျီန့ၣ်နၤ ဘံပာ်ထီၣ်ဝဲဒီးလူၢ်န့ၣ်နီၤ မ့ၢ်ပှဲၤဝီပှဲၤဝီလဲၣ်တဲတဘၣ်ဝဲဒၣ်, ဆီလီၤဝဲဖဲမဲာ်ညါန့ၣ်ကြၢးနၤ, ထုးထီၣ်ဒီးထံအူထံပီနီၤ ပြိဒီးဝဲဖြိဖြိဖြိနၤ, တဘျီန့ၣ်ရိးထီၣ်တၢ်အူတၢ်ပီလီၤလံတဝဲ, ရိးဒီးရိး ရိးဒီးရိး ရိးဒီးရိးနၤ ရိးဝဲတဖျၢၣ်ဖိနၤ, ဝ့ၢ်လီၤကလၢၤမးဖဲတဝီဖးဒိၣ်ပူၤန့ၣ်နၤ ပှၤထံၣ်ဝဲကိးနံၤနီၢ်ဂၤဒဲးန့ၣ်ဝဲ, လံာ်သံဖးဒိၣ်တဘ့ၣ်တဲဝဲဒၣ် ပှၢ်မ့ၢ်ထီၣ်ဖဲတဝီသးပှၢ်ဟံၣ်ပူၤဒုးပှဲၤပှဲၤလီၤယလီၤတဝဲ, ပှၢ်ကိးညါလီၤကလၢၤပှၤက့ၣ်နၢ်ဝဲပ့ၤမးနၢ်နီၤ ထွံၣ်မးတအိၣ်ယူၤလၢၤဘၣ်တဲဝဲဒၣ်, ပှၤဒူဖိတဝီန့ၣ် ဆိကမိၣ်အ့ၣ်ဟ့ဒီး ထိၣ်ဖးဒိၣ်ဟဲမုာ်နၤ, နၤကွၢ်ထီၣ်ယၤကွၢ်ထီၣ်အိၣ်လံာ်သံဖးဒိၣ်တဘ့ၣ်တဲဝဲ, ထိၣ်လီၤခိၣ်ဖဲတဝီသးပှၢ်ဟံၣ်န့ၣ်တဲဝဲ, ထိၣ်လီၤခိၣ်ဖဲတဝီသးပှၢ်ဟံၣ်န့ၣ် ဟဲတတုၤဒံးဘၣ်နီၤ, ခဲနံၤဘျီန့ၣ်နၤ ကၠီလီၢ်သူန့ၣ် ထုးထီၣ်ဝဲဒီးအသီသံၣ်တဘ့ၣ်တဲဝဲ, ရိးထီၣ်တၢ်အူတၢ်ပီလီၤနၤ ကွံာ်လီၤဝဲဒၣ်ဖဲသၣ်လၣ်ပူၤန့ၣ် တဘျီန့ၣ်နၤ, သီသံၣ်တဘ့ၣ်န့ၣ်နၤ ကဲထီၣ်သီသံၣ်ဖးဒိၣ်တဘ့ၣ်နၤ, ယူၤလီၤဝဲဒၣ်ဖဲတဝီသးပှၢ်ဟံၣ်မဲာ်ညါတဲဝဲ, တိၢ်နီၣ်သးဒီးလံာ်သံန့ၣ် နၤကၠီလိာ်သးဖဲ ပှၤဒူတဝီတဝီဖျၢၣ်န့ၣ်ဖီခိၣ်န့ၣ်ဝဲ, ပှၤဒူတဝီထံၣ်ဝဲလီၤနၤ အ့ဟ့ ဒီးတၢ်တခါန့ၣ်လံာ်သံမုၢ်, အ့ဘၣ်နီၢ်နီၢ်အ့ဒီးသီသံၣ်မုၢ်တဲဝဲ, ပှၢ်မဲာ်သၣ်ဂီၤအိၣ်ခံဘ့ၣ်လၢာ်လီၤတဲဝဲ သူသူခံဘ့ၣ်လၢာ်လီၤတဲဝဲ, သနာ်က့ဘၣ်သးလၢသီသံၣ်ဒီးလီၤဆီတစဲးဖိ, ပှၢ်လံာ်သံဖျါသီသံၣ်ဖျါနၤဧၢ လံာ်သံတဖှံသီသံၣ်တဖှံနၤတဲဝဲ, ပှၢ် ဘၣ်ဃးလၢတၢ်အူတၢ်ပီနီၤ ကၠီလၢသူဒီးဖုခ့ယုၢ်သူဒုးရိးလဲၤလိၤဒီးယလီၤဝဲ, နၤရိးယၤရိး နၤရိးယၤရိးနၤ ပှၤဖျါဖိနီၤ, လံာ်သံတဘ့ၣ်န့ၣ် သီသံၣ်အ့ၣ်ဝဲကိာ်ဘိလီၤန့ၣ် နၤလီၤတဲာ်လီၤန့ၣ် နၤပှၢ်မ့ၣ်အူကဲထီၣ်ဖီနၤလီၤမၢ်ပ့ၤတဲဝဲ, ပှၢ်သီသံၣ်ဝဲယူၤဝ့ၢ်ဝီဝဲန့ၣ်ခံဝီသၢဝီနီၤ, အနီၢ်ကီၢ်န့ၣ်နၤ မၤသးဒ်သိးအဝဲဒၣ် ဖါခ့ယုၢ်သူန့ၣ်သးမံန့ၣ်ဝဲနၤ အ့ဟ့ သးပျၢ်လီၤဝဲဒၣ်ဘၣ်ဃးလၢ လံာ်သံတဘ့ၣ်နၤမူပူၤနီၢ်နီၢ်နီၤ အကွၢ်ထီၣ်ဒိၣ်ကတၢၢ်လီၤဒီး အ့ၣ်ဒီးပှၤတဂၤတၢ်သ့တၢ်ဘၣ်ဃဲမတၤလဲၣ်နၤ, အဝဲဘံၣ်လီၤမဲာ်နီၤ ပှၤတဂၤဒီးဝဲပျၢ်လီၤဝဲသီသံၣ်ဘၣ်နီၤ, သးကပျၢ်လီၤသီသံၣ်ဘ့ၣ်ဒီး ဝဲထုးထီၣ်သီသံၣ်ဂီၤကၠီတဘ့ၣ်ဝဲ, ရိးထီၣ်ဝဲတၢ်အူတၢ်ပီလီၤနၤ ကွံာ်လီၤလီၤနၤ, ပှၢ်သီသံၣ်သူဒီးသီသံၣ်ဂီၤတဘျီန့ၣ်နၤ တိၢ်နီၣ်သးလံဝဲ ပှၢ်နၤဖျါယၤဖျါ နၤဖျါယၤဖျါနၤ ဝ့ၢ်ဖျါညါန့ၣ် ပှၤဒူဖိတဝီန့ၣ်ကွၢ်ဝဲ ကိာ်ပူၤအီၣ်မးတဂၤဂၤလီၤယလီၤဝဲ, တဖျၢၣ်မးပှၢ်ဘၣ်ဒီးတနၢၤတနၢၤသးနီတကပၤဘၣ်နီၤ, သနာ်က့န့ၣ် ဘၣ်ဃးလၢကၠီလၢသူန့ၣ် တၢ်သ့တၢ်ဘၣ်အိၣ်လီၤဆီတခါန့ၣ်ဒ်လဲၣ် ပျံၤသူတၢ်ပျံၤတဝဲ, ထုးထီၣ်ဝဲပျံၤဃဲနီၤ ပှၢ်တဘျီန့ၣ် ရိးထီၣ်တၢ်အူတၢ်ပီလီၤ ကွံာ်လီၤဝဲလီၤ, ကွံာ်လီၤဘျီန့ၣ် တဝဲပျံၤဖိန့ၣ် လဲၤဃီၤဒၣ်လၢ ဖုခ့ယုၢ်အဟံၣ်န့ၣ်တဝဲ ဖုခ့ယုၢ်သူဟံၣ်န့ၣ်, တဘျီန့ၣ်နၤ ဖုခ့ယုၢ်န့ၣ် ရိးထီၣ်တၢ်အူတၢ်ပီတကၠီၣ်နီတမံၤနီတထံၣ်ဘၣ်နၤ တဘျီန့ၣ်လီၤဂာ်တၢ်ဘံပာ်အီၤတဝဲ, တၢ်ဘံပာ်အီၤလီၤဝဲကွၢ်လီၤဝဲအလိၤန့ၣ် ဒီးအိၣ်ဒီးပျံၤမ့ၣ်အူတဘိနၤ ကိးပသူလံနၤဧၢတဝဲ, ကိးပသူဒ်သိးတၢ်ကိၢ်အူကိၢ်ဖးဘၣ်အီၤနီၤ ဒ်သိးမ့ၣ်အူဘၣ်အီၤညီဘၣ်ဘ့ၣ်လီၤဘျိးကုလီၤဘျိးတဝဲ, တဘျီန့ၣ် ဝဲတနီၣ်ရိးလီၤတၢ်အူတၢ်ပီလီၤဘျီန့ၣ်တဝဲ အသီသံၣ်ဘ့ၣ်န့ၣ်နီၤ သီသံၣ်ဂီၤဘ့ၣ်တဝဲ, သီသံၣ်သူဖျးသံအီၤဒီးလီၤတဲာ်လီၤမၢ်က့ၤဝဲဖဲန့ၣ်လီၤတဝဲ, လီၤမၢ်ဘျီဃီလီၤနီၤ တၢ်သ့ၣ်တဖၣ်မ့ၢ်ဒၣ်တၢ်အူတၢ်ပီစိကမီၤလီၤမး, ခဲန့ၣ်ဘျီန့ၣ် တဝဲဒၣ်သီသံၣ်သူဘ့ၣ်နီၤ, ကၠီလၢသူန့ၣ်ရိးပျဲထီၣ်ဝဲဘျီန့ၣ်တဝဲ ဟဲက့ၤဝဲလၢကၠီလၢသူစုညါသးပူၤန့ၣ်ဃဲနီၤ, ကဲ တဝီသးပှၢ်တၢ်ဘၣ်ယိၣ်ဘၣ်ဘှီတအိၣ်နီတမံၤလၢၤဘၣ်, ပကထိလီၤကွၢ်ခိၣ်လၢပကတဲမးနီၤ ဖုခ့ယုၢ်သူဂၤဟံၣ်ဒံးတဝဲ, ပှၢ်တဝီသးပှၢ်န့ၣ်နၤ ကွၢ်ထီၣ်ဝဲဒၣ်ကၠီလၢသူန့ၣ် အ့ဟ့ၣ်ဖိဒိၣ်လဲၤဘှါနၤ, လဲၤဘူးလီၤ လဲၤဘူးလီၤ တဘၣ်နီတမံၤဘၣ် ပိာ်အခံဝဲ ကၠီလၢၢ်သူန့ၣ်နီၤ ကူဘၣ်ထီၣ်ဝဲထဲကူမုၢ်နီၤ ဝံထီၣ်ဝဲထၢၣ်ဖိမၤဖိလီၤန့ၣ်, ကဲဖါတံၢ် ကနၣ်ယကလုၢ် ပိာ်ထီၣ်ခံအီၤဒၣ် ပှၢ်တဘျီန့ၣ်နၤ ပှၤကွၢ်စူၣ်ဝဲဒၣ်လၢတဝီသးပှၢ်ဟံၣ်ပူၤန့ၣ်မ့ၢ်နီၤ, ပှၤထံၣ်ဝဲတဝီသးပှၢ်န့ၣ် မၤသးပျံၤတၢ်ဖုးတၢ်စံၣ်လီၤတဘိၣ်ဘိၣ်တဘိၣ်ဘိၣ်တဝဲ, ကွၢ်ဝဲဒၣ်လၢတဝီသးပှၢ်မဲာ်ညါန့ၣ် အိၣ်ဒၣ်ပှၤညၣ်ဘီၣ်ဘီၣ်နီၤ, ပှၤဒိၣ်ပိာ်ခွါဒ်သိးခိၣ်သူခိၣ်လၢ်ဘၣ်ပိာ်ခွါလီၤယဲၢ်တဝဲ ကၠီလၢၢ်သူန့ၣ်, စံၣ်လီၤဝဲကိညီကိညီလီၤန့ၣ် ထိလီၤခိၣ်လူ တၢ်အူတၢ်ပီသရၣ်ပကတဲမးနီၤ, ဖုခ့ယုၢ်သူဟံၣ်န့ၣ်ဝဲလဲၤလီၤ လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ, ကွၢ်ထီၣ်ကၠိတၢ်ဃဲနၤ, ဖု မၤသးဒ်လဲၣ်နၤ, ဖုလံၤဧၢ ဝံသးစူၤလီၤနီၤ, ဖုဒုးပာ်ဒိၣ်လီၤအိၣ်ဒီးတၢ်သံတၢ်ဘၣ်တၢ်စိတၢ်ကမီၤလီၤက့ၤ, အဝဲဘၣ်ဃးလၢဖုတၢ်သံတၢ်ဘၣ်တၢ်စိတၢ်ကမီၤအိၣ်ဒီးဖုသ့ၣ်တဖၣ်အံၤ, ဘၣ်ဃးလၢအဂံၢ်အဘါသ့ၣ်တဖၣ်တနၢၤဝဲနၤဘၣ် ဖုလံၤ, အဝဲဒီးကိၢ်ကိၢ်ဖးဖုဒုးဘ့ၣ်လီၤဘျိးကုလီၤဘျိးလီၤလံ မ့ၢ်သံမ့ၢ်ဘၣ်န့ၣ် နထုးထီၣ်က့ၤဝဲဒၣ်နပျံၤတဘိအံၤမ့ၢ်နီၤ, သနာ်က့နမၤပျၢ်က့ၤ ဘၣ်ဃးလၢတၢ်အူတၢ်ပီဒီးဖုဂ့ၤနတနၢၤဘၣ်, ဖုမ့ၢ်ဘၣ်ကဲနပျဲၢ်ဒီးဖုကဲဒၣ်ဝဲ, ဖုမ့ၢ်ဘၣ်ဘါန့ၣ် ဖုကဘါနၤဒၣ်ဝဲ, ဖုဒုးအိၣ်ဖဲတဝီဖျၢၣ်ပူၤဒုးနီၤ ဘၣ်ဃးတၢ်အူတၢ်ပီသရၣ်ဖးဒိၣ်တဂၤက့ၤ, သနာ်က့နပာ်ဒိၣ်ပာ်ထီဘၣ်သးပှၤပျံၤဘၣ်ဖုဒီတဝီညါ, သနာ်က့ဒီး န့ၢ်လၢနၤတဂၤနီၤ နတၢ်သံတၢ်ဘၣ်ဒိၣ်ဒိၣ်န့ၢ်ဖုဒီးအဃိန့ၣ်ဒီး, ဖုဒီးမ့ၢ်ဘၣ်ပာ်ကဲနၤကပာ်ကဲတၢ်နီၤ, အဝဲကိၢ်ကိၢ်ဖးလၢာ်လံဝဲ, ပှၤ ဖုသရၣ်ခ့ယုၢ်သူန့ၣ်နီၤ ဘ့ၣ်ကုန့ၣ်လီၤဘျိးမုၢ်နီၢ်တဝဲ သွံၣ်လီၤကၠီၤမးကၠီၤကၠီၤကၠီၤနၤဖဲဖုဒါခိၣ်တဝဲ, ကၠီလၢၢ်သူန့ၣ် ကွၢ်လီၤလီၢ်ခံ ပှၤဒူဖိတဝီကတံၤပာ်တဝဲ, ဘၣ်နီၢ်နီၢ်ကျၢၤသးအိၣ်နီၤက့နၤ ဘၣ်ပိာ်ဝဲ, နသးပှၢ်လံနီၤ နသူဝဲတၢ်အူတၢ်ပီလီၤတဂ့ၤတဝါဘၣ်နီၤ မၤနၢၤအီၣ်ပၠးနပှၤဒူဖိတဝီဘိ, တဝီသူၣ်ကံၢ်သးပှၢ်တကးဒံးဘၣ်နီၤ ပှၤဘၣ်ပျံၤနၤဒီတဝီနၤ ကၠီလၢၢ်သူလဲၤထီၣ်ဝဲကယီကယီကယီနီၤ ခဲန့ၣ်ဝၤကံၣ်လီၤဝဲလိၤလိၤဒီး တၢ်အူတၢ်ပီသရၣ်နီၤ ဖုခ့ယုၢ်သူန့ၣ်တဝဲ, ရိးထီၣ်ဝဲတၢ်အူတၢ်ပီလီၤန့ၣ် ပျံၤဘိန့ၣ်ဃဲလီၤဝဲကယီကယီကယီလီၤန့ၣ်တဝဲ, ခဲန့ၣ်ဘျီန့ၣ်နၤ ဟဲက့ၤလီၤတဲာ်ဝဲလၢ ကၠီလၢၢ်သူအစုညါသးဘျီန့ၣ် လုၢ်တဘိန့ၣ်နီၤ ဆူၣ်ထီၣ်ဖဲထၢၣ်ပူၤန့ၣ်လီၤ. တဘျီန့ၣ် တဝီသးပှၢ်န့ၣ်နၤ သ့ၣ်ညါဝဲနီၤ အဝဲဒုးပှၤနၢၤဝဲဒၣ်နီၤ ဘၣ်ဃးလၢဖုလၢၢ်သူဒုးကဘၣ်မ့ၢ်ပှၤတဂၤလီၤနၤ, ဖုလၢၢ်သူဝဲလဲၣ်နီၤ အဝဲဒၣ်ခ့ယုၢ်သူ ဖုခ့ယုၢ်သူန့ၣ်, တဝီသးပှၢ်န့ၣ် ကွၢ်ကၠိဒၣ်ဝံဖိဒိၣ်, ဖါတံၢ်လဲၤထီၣ်ကန့ၢ်ဧါနၤ, ဟဲထီၣ်ထီၣ်ကိးနံၣ်နီၢ်ဂၤဒဲးနီၤ ဟဲထီၣ်န့ၢ်လံနီၤ, ပှၢ်ဝၤလဲၤထီၣ်မးကျိးကျးကျိးကျးကျိးကျးနၤ, ပှၢ် ဘၣ်ဃးလၢသရၣ်ဖုခ့ယုၢ်သူဂၤန့ၣ် မဲာ်သၣ်လီၤဝါလၢာ် လီၤမိၢ်လၢာ်ပျီတဝဲ ဟဲန့ၣ်ဘျီန့ၣ်နၤ ကၠီလၢၢ်သူန့ၣ် တဲဝဲကဲဖု အဝဲမိၢ်ကီၢ်ဖဲ နစးထီၣ်တၢ်သံတၢ်ဘၣ်ဒံးဘၣ်န့ၣ်နီၤ နပျၢ်လီၤဘီသိၣ်ခံဒုတမ့ၢ်ယၤ, ဘၣ်ဃးလၢနဆဲးန့ၢ်ပှၤကသံၣ်ဘီသိၣ်ခံဒုန့ၣ်, ဘီသိၣ်ခံဒုန့ၣ် အမိၢ်တဒုဒီးအဖါတဒုတမ့ၢ်ယၤနၤ, ပှၢ်မၤသးအဲၣ်ဒိးလံၣ်တၢ်ဒုလံၣ်တၢ်တဘူၣ်လီၤဘၣ်တဝဲ ကၠီလၢၢ်သူတဲအီၤတၢ်မ့ၢ်တၢ်တီဒ်န့ၣ်တဝဲ အပှၤဖုလံၤန့ၣ် တဲဒၣ်ဖးဘၣ်ယၤနၤနၤတဂၤအံၤ, သနာ်က့ဒီးသးမၢလဲၤစးပံယၤအိၣ်နီၤ မ့ၢ်သူဂၤကပူၤဂၤ, သူဂၤပူၤဂၤန့ၣ် တလိၣ်ထဲန့ၣ်တၢ်ဘၣ်. ဘၣ်မနုၤအဃိလဲၣ် နပျၢ်လီၤဘီသိၣ်သ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ် နဆဲးန့ၢ်အီၤကသံၣ်န့ၣ် တမ့ၢ်ဘီသိၣ်ယိယိဒ်သိးမၤက့ၤထီၣ်သးနီၤ. ဘီသိၣ်တၢ်အူတၢ်ပီယိတကးဘၣ် နတၢ်န့ၣ် ကဲဒၣ်ဘီသိၣ်ဝံနါလီၤ. အံၤ လဲၤအီၣ်ဝဲတၢ်ဖိတၢ်လံၤယံာ်ထီၣ်ယံာ်ထီၣ်န့ၣ်, မ့ၢ်အီၣ်ဝဲပှၤခူပှၤကညီန့ၣ် တအီၣ်လီၤတၢ်ဖိတၢ်လံၤတဘၣ်. အီၣ်ဝဲပှၤကညီဒ်ယံာ်ဒ်ဝံထီၣ်လီၤန့ၣ် နပှၤဒူဖိတဝီကကဲထီၣ်ဘီသိၣ်နါခံဒုန့ၣ်အဆၣ်လီၤ ဖုတဲဝဲ. အဝဲအံၤ နကိးက့ၤနီၤ သနာ်က့ အမၢဟဲက့ၤဂၤအံၤတဲဝဲ. ပှၤတဘျီန့ၣ်နၤ ဘၣ်ဃးလၢပကတဲမးနီၤ ဒ်သိးဖုခ့ယုၢ်သူဒု အဝဲမၤဆူၣ်မၤကိၤအသးနီၤ, ဒ်သိးကလုၢ်ဆၢတ့ၢ်ဒုတဘူၣ်လီၤဒီး, အဝဲကဘၣ်ကိးဝဲဒၣ်ဘီသိၣ်ခံဒုလီၤနီၤ, ကိးကိးကိးတဖျၢၣ်နီၤ ပှ့ၤဘီသိၣ်ကညီၤသီလံဝဲ. လၢဘီသိၣ်ကညီၤသီလီၤန့ၣ် ဖဲတဝီကတီၢ်ထံးတဘိတယံၤန့ၣ် ပှၤဒူသဝီညါအိၣ်ဒီးဟံၣ်ပူၤန့ၣ် ကျီကျါကျီကျါနၤ, ပဟံၣ်ငါကျဲၤထိၣ်ဂံၢ်ဃီနၤ, အိၣ်ဝဲဒၣ်လၢဖုခ့ယုၢ်သူဟံၣ်သ့ၣ်တဖၣ်န့ၣ်, လၢဃုာ်ဒီးတဝီသးပှၢ်သ့ၣ်နၤ ပှၤတဲအီၤကဲဖိဒိၣ်ဧၢ မၤဂ့ၤဒ်လဲၣ် ဘီသိၣ်ခံဒုဟဲက့ၤလံနၤ, ကဲကဲကဲ ဘၣ်ကိၢ်ဘၣ်ဂီၤတဂ့ၤနီၤ အံၤအိၣ်သုးသးလၢတၢ်လီၢ်တၢ်ကတီၢ်ထံးန့ၣ်ဝဲ. ပှၤဒူသဝီတဝီသးပှၢ်နီၤ ဖဲလဲၤထီၣ်ဝဲဒၣ် ဖုခ့ယုၢ်သူဟံၣ်သ့ၣ်တဖၣ်န့ၣ်တဲဝဲ, စံၣ်လီၤကီးလီၤဒ်တဘူၣ်နီတဂၤဘၣ်နီၤ တထုးဘၣ်ဃီလီၤယဲၢ်ဘၣ်နၤ ကွၢ်စုၣ်ဃီဘျးဘျးဘျးတဲဝဲ. သနာ်က့န့ၣ်နၤ ကၠီလၢၢ်သူတဲထီၣ်ဝဲတဘၣ်စံၣ်လီၤပိာ်စံၣ်လီၤစိးလၢကီးလီၤဒ်နီတဂၤတဂ့ၤတမးနီၤ သနာ်က့န့ၣ် အိၣ်ဖဲတၢ်ဒူၣ်ကပၤန့ၣ် မၤဘူးသုတဘူၣ်ဘၣ်တဲဝဲ. ပှၤတဘျီန့ၣ် ဘီသိၣ်ခံဒုနၤ က့ၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ, ဖုလၢၢ်သူနၤကသ့ၣ်နၤ ဖုလၢၢ်သူဝဲလဲၣ်နီၤ တၢ်ခိၣ်ယီၢ်မးမးဒ်နၤ, အဝဲဒၣ်ဖုခ့ယုၢ်သူန့ၣ်နီၤ ရိးဝဲန့ၣ်နၤ တၢ်ဟဲက့ၤဝဲဖဲဃီထံးခိၣ်တဲဝဲ. ကွၢ်လီၤဒ်အဖုမၤဆၢဖုးတဲဝဲဒၣ် လဲၤအီၣ်ဝဲတၢ်ဖိတၢ်လံၤနီၤ သးပ့ၤနီၣ်မၤကၠီဝဲအနီၢ်နါဒီးတဲတဘၣ်အီၤဒီး, တၢ်ဝဲကဲထီၣ်ဘီသိၣ်ဒံးလီၤမးနီၤ, အနီၢ်နါန့ၣ်ကဲကန့ၣ် တၢ်သွံၣ်တၢ်သွံၣ်လီၤ. ကွၢ်ဃီၤဒၣ်ဖုလၢၢ် ဖုခ့ယုၢ်သူန့ၣ်တဲဝဲ, ဖုခ့ယုၢ်သူန့ၣ် ရိးရိးတဘျီန့ၣ်နၤ လီၤဂာ်လီၤဃံၤတဲဝဲ, လီၤဃံၤဒ်သိး စုက့ၣ်ထီၣ်ခီၣ်က့ၣ်ထီၣ်နီၤ သွံၣ်လီၤ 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 သွံၣ်လီၤလီၤန့ၣ်တဲဝဲ, ကဲထီၣ်က့ၤလၢ ပှၤပိာ်မုၣ်တဂၤပိာ်ခွါတဂၤတဲဝဲ ကဲထီၣ်ဘီသိၣ်လီၤဘၣ်, အနီၢ်နၢ်အိၣ်န့ၣ်တၢ်သူတၢ်သုးလီၤ. တဘျီန့ၣ်ဒၣ် ကၠီလၢသူန့ၣ်နီၤ တဲထီၣ်ဝဲကဲဖုဧၢ, အဝဲဒီးမၤတဘၣ်ဘၣ်, အိၣ်လၢဘျ့ဆံးဒၢလီၤ အဆ့ကူဆ့ကၤတပာ်လီၤဘၣ် လဲၤကးဘၢထီၣ်န့ၣ်က့ၤအီၤဒံးတဝဲ. ဖုခ့ယုၢ်သူန့ၣ်နီၤ ထုးထီၣ်ဝဲတၢ်ကံးညာ်တဂၤတဘ့ၣ်တဂၤတဘ့ၣ်နီၤ ဒုးလိာ်ထီၣ်ဝဲ, တဲဝဲကဲဖုလံၤဧၢ, အဝဲဘၣ်ဃးလၢသူတၢ်သ့တၢ်ဘၣ်ဒုးသူဒုးသူလီၤ, ပူၤလီၤပှီၤလီၤနီၤ, နာ်က့ဒီးခဲဒီးမၤတဘၣ်ဘၣ်. အဝဲခီဖျိလၢဖုဆဲးသူကသံၣ်ကသီဂၤနီၤ ဆူၣ်ဒီးဆူၣ်ယံၤ မ့ၢ်ဝဲလၢတၢ်အူတၢ်ပီအသူလီၤ, တမ့ၢ်လၢအဝါဘၣ်မ့ၢ်နီၤ, တၢ်အူတၢ်ပီန့ၣ်အိၣ်ဒၣ်ခံကလုာ်, အသူဒီးအဝါလီၤနီၤ, သနာ်က့ဖုမၤသုတဂၤမ့ၢ်ဒၣ်အသူလီၤ. အဝဲဒီးဖုကမၤဟးဂီၤက့ၤလီၤနီၤ. ဖုကမၤဟးဂီၤက့ၤန့ၣ်နီၤ ပှၤဘၣ်ဒီးဒုးလီၤဂာ်ဝဲသ့ၣ်လီၤကီဝဲတဝဲ, လီၤကီနာ်က့သ့ၣ်နီၤ အဝဲန့ၣ် တဲဝဲမၤဝဲတန့ၢ်လၢၤဘၣ်. ဖုခ့ယုၢ်သူန့ၣ်နီၤ ခဲန့ၣ်နၤ ရိးထီၣ်ဝဲအတၢ်အူတၢ်ပီတဖျၢၣ်လီၤနီၤ လူဒီးဝဲဒၣ်ပှၤခံဂၤဒီးထံန့ၣ်တဝဲ, တဘျီန့ၣ် ကိးပသူဒ်သိးဘီသိၣ်န့ၣ်ဝဲ, ကိးပသူ ကိးပသူ ကိးပသူတဖျၢၣ်လီၤန့ၣ် ဘၣ်ဃးလၢဘီသိၣ်ကသံၣ်ကသီအိၣ်ဝဲဝဲသ့ၣ်လိၤန့ၣ် ဟးထီၣ်ဒီးလီၤမၢ်ဝဲန့ၣ်လီၤတဝဲ. ပှၤတဘျီန့ၣ်နီၤ ကၠီလၢသူတဲဝဲကဲဖုဧၢ တၢ်ဘျုးတၢ်ဖှိၣ်လီၤနီၤ, အဝဲဒီးဆိကမိၣ်သးဒီးနကဂဲၤညီယၤမုၢ်နီၢ်နၤ, ဆိကမိၣ်သးနမ့ၢ်မၤမုၢ်နီၢ်ယၤဒုး တနၤညါဒုးဒီးသးကမၤမုၢ်နီၢ်က့ၤနၤယ့ၢ်လီၤဖုဧၢတဝဲ, သနာ်က့သးဟဲဒုးသးဟဲ တမ့ၢ်လၢမၤအၢမၤသီတၢ်ဘၣ်မ့ၢ်နီၤ, သးဟဲသးဟဲမၤဂ့ၤမၤဝါတၢ်လီၤ ဘၣ်မနုၤဃိလဲၣ်, သးဟဲဒီးတဲနၤမ့ၢ်နီၤ လံာ်သးလီသးတဂ့ၤ, တၢ်အူတၢ်ပီသရၣ်ဝဲလဲၣ် တဝီသးပှၢ်လၢညါကိးဝဲဖါတံၢ်တယီ ဖါတံၢ်တယီဂၤန့ၣ်နီၤ နအူသံအီၤနီၤ နလိၣ်သံအီၤတမ့ၢ်ယၤနၤဖုတဝဲ, ဝ့ၢ်ဝဲယုၢ်လီၤမၤထူၣ်ဝဲထံကြီကျါနၤ, ဒီးဖါဖုဒီး မၤသးထံသူၣ်ထံသးတန့ၢ်ဘၣ်နီၤ, မၤသးဒ်သိးအဝဲဟဲတဲနၢ်ပၢၢ်ဝဲဒၣ် ဖုလၢညါဖုပာ်ဒိၣ်သးအဆၢကတီၢ်န့ၣ်, တချုးနဟဲန့ၢ်ဘၣ်န့ၣ် ဟဲတဲဖုဒ်သိးနဟဲတဲယၤယ့ၢ်လီၤ, ဂဲၤဝဲဒၣ်တၢ်အူတၢ်ပီလၢအၢသီတဂ့ၤမ့ၢ်နီၤ, သးကနၣ်တမုာ်ဘၣ်ဒီးသးဂဲၤဒီးသးဘၣ်သံအီၤတနၤဃီဃီလီၤတဝဲ. အၢယၤအၢယၤ သးမ့ၢ်နၢ်ဟူဒ်သိးသးတဲပၠးတၢ်မ့ၢ်တၢ်တီနတၢ်အၢၣ်လီၤ မ့မ့ၢ်တီတီဒုး သးသးမုာ်လီၤဖုတဝဲ ကဲ မ့မ့ၢ်ဒ်န့ၣ်ဖုဧၢ, သးဃ့နၤတၢ်ခွဲးတၢ်ယာ်တမံၤနီၤ, ဃ့ဝဲယၤဖုလံ, နတၢ်အူတၢ်ပီန့ၣ် ဖဲနလိၤန့ၣ် အိၣ်ဒၣ်ခံကပၤမ့ၢ်ယၤနၤ, အိၣ်ဒၣ်ခံကပၤဖုလံ, ဘၣ်ဃးလၢအသူတကပၤန့ၣ် သးကမၤဟးဂီၤက့ၤလီၤမး, ဘၣ်ဃးလၢအဝါတကပၤန့ၣ် နကစၢ်သူက့ၤ, အဝါတကပၤန့ၣ် အိၣ်လၢတဝီဖျၢၣ်ပူၤအံၤ အိၣ်လၢနကမၤဂ့ၤမၤဝါတၢ်လီၤမးနီၤ, ကနကဲဝဲသရၣ်လၢကူစါယါဘျါဝဲညီတကပၤလီၤ. သနာ်က့န့ၣ် ဘၣ်ဃးလၢအသူတကပၤအံၤဒုး သးကမၤဟးဂီၤက့ၤဒီး သးကဒွဲၣ်အူအီၣ်က့ၤလီၤဖုတဝဲ. ခဲန့ၣ်ဘၣ်သးဝဲဟ့ၣ်ဝဲနီၤ ကၠီလၢၢ်သူတကဲဒိၣ်ဒိၣ်ဘၣ်တဝဲ. ဟ့ၣ်ဝဲကၠီလၢၢ်သူတကဲဒိၣ်ဒိၣ်န့ၣ် ကၠီလၢၢ်သူန့ၣ်နီၤ သနာ်က့တၢ်သ့တၢ်ဘၣ်ဒိၣ်န့ၣ်လီၤန့ၣ် ကဘၣ်အၢၣ်လီၤဝဲလီၤတဝဲ. ကၠီလၢၢ်သူန့ၣ်နီၤ ထုးထီၣ်ဝဲဒီးလူၢ်ဝါတဘိတဝဲဒၣ်. အဝဲ ကၢလီၤကစဲးဝဲဒၣ်လိၤလိၤဖဲဖုသးပှၢ်န့ၣ် ခိၣ်သၣ်ဃံန့ၣ်မးနီၤ, မၤသးခိၣ်သၣ်ဃံဆူၣ်န့ၣ် ထီထီၣ်ယ့ၣ်တဝဲ, ခွဲးလီၤဝဲခံက့ၤတဝဲဒၣ်, ဒ်သိးခွံဘၣ်ခိၣ်သၣ်ဃံခံက့ၤယါန့ၣ်မးနီၤ, အဝဲမၤနီၣ်ဝဲအဆၢန့ၣ် လူၢ်ဝါဖဲတဘိတဝဲ, ကၢတံၢ်ဝဲအစုလၢအစ့ၣ်တကပၤန့ၣ်မးနီၤ, ဒီးလူၢ်ဝါတဘိယ့ၣ်တဝဲ ထုးထီၣ်ခိၣ်ဖၣ်ဝါဝါတဘ့ၣ်တဝဲ. တဘျီန့ၣ်နၤ ဒါလီၤခိၣ်ဖၣ်ဝါဝါတဘ့ၣ်န့ၣ်နၤ ရိးဝဲတၢ်အူတၢ်ပီလံ ကၠီလၢၢ်သူန့ၣ် ရိးရိးရိးဝံၤတဘျီန့ၣ် ဖုသးပှၢ်အလိၤန့ၣ်တဝဲနီၤ, ပှၤထီၣ်သူတကပၤတဝဲ, ထီၣ်သူတကပၤန့ၣ် အမဲာ်သၣ်ဂီၤအူတကတိၤလီၤတဝဲ, မ့မ့ၢ်လၢဝဲတပၤန့ၣ် ကဲထီၣ်ပှၤကညီတဝဲ, မ့မ့ၢ်လၢပၤန့ၣ် ကဲထီၣ်တၢ်ဝံတၢ်နါတဝဲ, ဝံၤလီၤပျံၤလီၤဖုးရၣ်နၤဧၢတဝဲ, ပှၤသနာ်က့တၢ်အူတၢ်ပီသူသ့ၣ်တဖၣ်န့ၣ် အလီၤတဲာ်ဝဲခိၣ်ဖၣ်တဘ့ၣ်အလိၤတဝဲ, လီၤတဲာ် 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 လီၤတဲာ်နၤ ပှၤလီၤတဲာ်လၢာ်လံ လၢာ်လီၤန့ၣ် ဖုသးပှၢ်တဂၤနီၤ ဘၣ်ဃးလၢအလိၤသူတကပၤဒီး မဲာ်သၣ်ချံဂီၤန့ၣ် လီၤမၢ်လၢပျီတဝဲ, ခဲန့ၣ်ဘျီန့ၣ်နၤ ကၠီလၢၢ်သူန့ၣ်နီၤ ဘိထီၣ်ဝဲမူနီၢ်နီၢ်လီၤန့ၣ် တဲထီၣ်ဝဲကဲဖု သးကဒွဲၣ်အူက့ၤဖဲနမဲာ်ညါလီၤတဝဲ, ဖုသးပှၢ်ဒီးမၤတၢ်တဘၣ်နီတကၠိၣ်နီၤ ကျဲကျါဟိၣ်ကျဲနၤ, ကၠီလၢၢ်သူန့ၣ် ဒွဲၣ်ထီၣ်ဝဲခိၣ်ဖၣ်ဒီး တၢ်အူတၢ်ပီသူန့ၣ် ရိးပၠးဒွဲၣ်ပၠး ရိးပၠးဒွဲၣ်ပၠးနၤ, တဘျီန့ၣ် လီၤမၢ်က့ၤဝဲလီၤနီၤ. ကဲဖုအဝဲဒုးဘၣ်ဃးလၢနတၢ်သ့တၢ်ဘၣ်အၢသ့ၣ်တဖၣ်ဒုး သးမၤဟးဂီၤတၢ်လၢာ်လံဖု, ပာ်ဒ့ၣ်ပာ်ကမၣ်သးတဂ့ၤမးနီၤ, သးဝဲဘၣ်ဃးလၢတၢ်အူတၢ်ပီအဝါတကပၤန့ၣ်နီၤ မူနီၢ်လီၤဖု, နဲဒိးလိၣ်အါဒီးမၤလိနၤသ့လီၤမးနီၤ, တမ့ၢ်သးပာ်ဒိၣ်ပာ်ထီသးတမ့ၢ်ဘၣ်, သးတဲနၤတၢ်မ့ၢ်တၢ်တီလီၤတဝဲ. တဘျီန့ၣ်ဖုသးပှၢ်နီၤ အဲၣ်ဒိးက့ၤစါပၠးဝဲတၢ်သ့တၢ်ဘၣ်အသူသ့ၣ်တဖၣ်ယ့ၣ်နီၤ, သးပ့ၤနီၣ်ဝဲလၢပျီတဝဲ, တနီၣ်ဝဲနီတမံၤလၢၤဘၣ်နီၤ, ဘၣ်ဃးလၢတၢ်အူတၢ်ပီအသူသ့ၣ်တဖၣ်န့ၣ်, နီၣ်ဘၣ်က့ၤဝဲအဝါတခါလီၤ, ဘၣ်မနုၤအဃိလဲၣ်, တနီၣ်ဝဲလၢၤဘၣ်န့ၣ် ကၠီလၢၢ်သူမၤဟးဂီၤတၢ်တဝဲ. တဘျီန့ၣ်နၤ ဘီသိၣ်ဒီးနီၤ ဟးဂီၤက့ၤလံတဝဲ, တၢ်အူတၢ်ပီအသူဒီးဟးဂီၤက့ၤလံဘျီန့ၣ်, ပှၤဒူဖိတဝီတဝီသးပှၢ်တဘျီန့ၣ်နၤ တဟၢပဒိၣ်ဘျီ ကဲဝံၤလံနၤ, ဝံၤလံဖါတံၢ်တဝဲ. ကဲဖု အဝဲဒီးအိၣ်လီၢ်ခံဒီး အိၣ်က့ၤလၢမ့ၢ်ဂ့ၤမ့ၢ်ဝါအီၤဖု, သနာ်က့ဒီးကက့ၤဆိပာ်စၢၤလၢတဝီသးပှၢ်ဟံၣ်လီၤနၤ, အါ ပှၤဖုလံ မ့ၢ်သ့မ့ၢ်ဘၣ်ဒီးနအိၣ်ညီဒီးဖုဒဲးဘၣ်လဲၣ်, ဖုဒီးကါကိးအါထါကွၢ်နၤတဘျီဘိတဝဲ, သနာ်က့ဒီး ခဲမုၢ်ဆ့ၣ်ဟဲအိၣ်တကိးနၤသ့လီၤဖု, ကက့ၤအိၣ်ဘှံးအိၣ်သါတဘျီဝဲက့ၤတဝဲ, သးကဘၣ်လဲၤဟးဝဲဒၣ်လၢ အဝဲဒၣ် ဖိသၣ်နီၤ သးပုၢ်ဒ့အိၣ်တဂၤတဝဲ, ပုၢ်ဒ့မတၤလဲၣ်, ပုၢ်ဒ့ဖးလၢ်လါအမုၢ်ဂၤဖါတံၢ်ဟံၣ်ဒံးတဝဲ, ကဲဖါတံၢ်တဝီသးပှၢ် ပကလဲၤကွၢ်လၢဖးလၢ်လါမုၢ်ဂၤဖါတံၢ်ဟံၣ်တဘျီဝဲတဝဲ, ပှၢ်တဘျီန့ၣ်နၤ တုၤလၢပှၤသ့ၣ်ညါက့ၤဝဲနီၤ ဘၣ်ဃးလၢကၠီလၢသူအ့ၣ် တၢ်အူတၢ်ပီသရၣ်မုၣ်နီၢ်နၤ, ပှၤပာ်ထီၣ်ညါခံနၤ ဒီဒူၣ်ဒီထၢန့ၣ်တဝဲ လဲၤတဘျီဃီလၢဖးလၢ်လါမုၢ်ဂၤအဖါတံၢ်ဟံၣ်န့ၣ်တဝဲ, တချုးတုၤဝဲဒၣ်ဖးလၢ်လါဒီးမုၢ်ဂၤဖါတံၢ်ဟံၣ်ဘၣ်န့ၣ် ကွၢ်ထီၣ်ကၠိတၢ်လၢဟံၣ်ပူၤန့ၣ်ဝဲ တဝီသးပှၢ်ဒီးဖးလၢ်လါတပျံၤတၢ်တလီၤမၢ်ဒံးဘၣ်, က့ၤထီၣ်ကွၢ်ကၠိဃီၤဒၣ်န့ၣ် တဲထီၣ်ကဲမုၢ်ဂၤဧၢ ဘၣ်နီတမံၤလီၤနီၤ, သးကလဲၤကွဲသးဖါတံၢ်တဘျီလၢဖးလၢ်လါမုၢ်ဂၤဖါတံၢ်န့ၣ်, ပုၢ်ဒ့လၢ်လါ အိၣ်ဖဲတဝီသးပှၢ်ဟံၣ်ကဲလံနီၤ, မ့မ့ၢ်ကၠီတဝဲ ခဲန့ၣ်နၤ လဲၤဝဲဒီဒူၣ်ဒီထၢဝ့ၢ်, ဖးလၢ်လါဒီးမုၢ်ဂၤဖါတံၢ်မ့ၢ်နီၤ, ဒီးဒ်အဖိသ့ၣ်တဖၣ်န့ၣ်နၤ, ပှၤတၢ်သီၣ်တၢ်သဲလီၤပျံၤလီၤဖုးညါ ပြံးခိၣ်ပြံးခံလီၤယ့ၣ်တဝဲ, ပှၤမၤသးတဝီဒီးန့ၢ်တၢ်လၢ, အဝဲသ့ၣ်ဟံၣ်န့ၣ်နီၤ န့ၢ်တၢ်လၢ တဝီခံလီၤစဲးဝဲဒၣ်တဝီဒိၣ်ထီၣ်ဒ်န့ၣ်မး, နၢ်ဟူဒီးနၢ်ဟူလီၤနီၤ, မ့ၢ်တၢ်ကဲထီၣ်သးပိာ်ပာ်ဒ်လဲၣ်ဒုး တထံၣ်ဒီးတသ့ၣ်ညါဝဲဘၣ်တဝဲ, နၢ်ဟူဝဲလီၤ. ဝ့ၢ်ကွၢ်ကၠိဃီၤဝဲန့ၣ် ပှၤဒူဖိတဝီဒီဒူၣ်ဒီထၢနၤဧၢ, သနာ်က့ဒီးတဝီသူၣ်က့သးပှၢ်နီၤ ဒီးမ့ၣ်အူဖးဆါကပီၤကပြုၢ်ပာ်တဝဲ, ဝ့ၢ်ပျံၤလိာ်သးက့ၤ, အ့ၣ်အ့ၣ်ဒီး ပှၤဖုပှၢ် မ့ၢ်နလဲၤလီၢ်သံဝဲဒၣ်နဖိဒိၣ်တဂၤန့ၣ်, မ့ၢ်တသံဘၣ်ဟီ ဟးက့ၤကဒါဟီ, အံၤပှၤဒူဖိတဝီသ့ၣ်ညါဟီ တဲတဘၣ်ဘၣ်, အဝဲဒုးပှၤကဲမၤသံပှၤ ပှၤဖုပှၢ်ဧၢနၤ, သးဖိဒိၣ်သးလဲၤလီၢ်သံအီၤန့ၣ်သံလံ ပှၤမုၢ်ပှၢ်, မုၢ်ဂၤကထံၣ်လဲၣ် ပှၤတထံၣ်နီတဂၤဘၣ်, နဆိကမိၣ်ဆိကမးတၢ်တဂ့ၤ ပှၤဟဲဒီး မ့ၢ်ပှၤကလဲၤထီၣ်လူတဝီကတီၢ်ထံး ပှၤကလူၤဃုဘီသိၣ်အီၤဒီးတဲတဘၣ်ဘၣ်, ဝဲဆိကမိၣ်ဒီးဘီသိၣ်ကိးပှၤဃုဘီသိၣ်သ့ၣ်တဖၣ်နီၤ, အနီၢ်ကီၢ်န့ၣ် ပှၤလူၤပှၤဃုဘီသိၣ်တမ့ၢ်ဘၣ်နီၤ ပှၤလဲၤဟးအိၣ်တကိးတဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, တဝီသးပှၢ်န့ၣ်ကိးကၠိဃီၤန့ၣ်နၤ, ဒီးဖျီ ဒိၣ်မုၢ်ပှၢ် ဒိၣ်မုၢ်ပှၢ်မံလံနၤ, အါမံတဘၣ်နၤ တဝီသးပှၢ်, အ့ၣ်ဒီးတၢ်သီၣ်တၢ်သဲအိၣ်အမျိုးမျိုးဝဲတဝီပူၤနၤ, ဝ့ၢ်လီၤပျံၤလီၤဖုးရၤလီၤ, အဝဲဒီးနကနၢ်ဟူဘၣ်က့ၤလီၢ်ခံကတၢၢ်တဘျီညါလီၤ လီၤပျံၤလီၤဖုးန့ၣ်, အဝဲဒုးတၢ်တဲအိၣ်ဒီးကဘၣ်တဲလီၤ ဒိၣ်မုၢ်ပှၢ် ဒိၣ်မုၢ်ပှၢ်နီၤ တၢ်အီၣ်အိၣ်ဒီးကဘၣ်အီၣ်လီၤ, အံၤ ဖိဒိၣ်ခွါတဂၤဒုးကဲအိၣ်တကိးနၤတဝဲ, ကွၢ်ထီၣ်ဝဲန့ၣ် နထံၣ်လၢပှၤညၣ်ဘီၣ်ဘီၣ်ဝဲတဂၤနီၤ, မ့ၢ်ဒၣ်ကၠီလီၢ်သူတဝဲ, လဲၤထီၣ်ဆ့ၣ်နီၤဝဲလီၤဂာ်မဲာ်တမုာ်နါတမုာ်နီၤ ဆ့ၣ်နီၤဝဲဃဲနၤ မုၢ်ဂၤဖါတံၢ်နီၤ သနာ်က့ဒီးသးဟဲတဘျီညါဒုး တၢ်ဂ့ၢ်တၢ်ကျိၤတစဲးဖိနီၤ တမ့ၢ်သးဟဲသိၣ်ဟဲသီသုတမ့ၢ်ဘၣ်, သနာ်က့န့ၣ်နီၤ အဝဲဒၣ်ဘၣ်ဃးဖါတံၢ်နၤတဂၤဒုး နတၢ်ဒဲးဘးဒိၣ်မး အဝဲဒီးမၤတဘၣ်လီၤက့ဘၣ်, သနာ်က့ဒီးမ့ၢ်တၢ်ဒဲးဘးဒုးကတုၤနၤအိၣ်နၤစံးလဲၣ်ဒုးတဲတဘၣ်ဘၣ်, နလဲၤလီၢ်သံဝဲဒၣ်နဖိဒိၣ်ခွါနၤန့ၣ် အိၣ်လၢသ့ၣ်ခံန့ၣ်မးနီၤ စံၣ်လီၤတသ့ဘၣ် လိၣ်ဘၣ်တၢ်မၤစၢၤ, ဒီးမ့ၤဘိၣ်နၢဆံၣ်တဘိၣ်ဒီးထဲကူညါတၢ်ညါလၢာ်လံ, သးကဲက့ၤအီၤလီၤ. ဘၣ်ဃးလၢနဖိဒိၣ်မုၣ်ဖိတဂၤန့ၣ်ဒုး သးလူၤကဲက့ၤအီၤသးသမူတချုးလၢၤဘၣ်, ဖဲနပာ်အီၤတၢ်ပူၤဆၢကတီၢ်န့ၣ် ထိးမံၤတဒုန့ၣ် လဲၤဝၢ်လီၤဘၣ်ဖဲတၢ်ပူၤန့ၣ်, အဝဲဒီးမ့ၢ်ဖိသၣ်မးနီၤ ထိးမံၤဘျၢသံအီၤဖဲတၢ်ပူၤန့ၣ်လီၤ. သနာ်က့အဂ့ၢ်ကျိၤလၢသးဒ်လီၤနီၤ သနာ်က့ဒီးမ့ၢ်နတၢ်ပာ်သူၣ်ပာ်သးလၢ နဖိဒိၣ်ကၢ်လံၤဖီခိၣ်မ့ၢ်အၢညီတဘၢဘၢညါလဲၣ်ဖါတံၢ် သးဆိကမိၣ်ဃဲဃဲဖိဒံဖိသၣ်တသ့ၣ်ညါစုက့ၣ်စုထွဲဘၣ်, သနာ်က့နမၤဒ်အံၤလီၤလီၤ ပှၤသးသးဘၣ်ဒိတပှၢ်လီၤ. ပှၢ်တဘျီတဝီသးပှၢ်န့ၣ်နၤ တ့ထီၣ်ဝဲနၤ, ဖါတံၢ် ဖါတံၢ်ဝဲလဲၣ်နီၤ ဒိၣ်ဖု, နအိၣ်ဖဲတဝီဖျၢၣ်ပူၤအံၤနီၤ နတယိၣ်စီၤလၢနအဲၣ်နဖိဒိၣ်ကၢ်လံၤဂ့ၤမး ဖဲအမိၢ်အပၢ်တအိၣ်အလီၢ်ခံန့ၣ်, အ့ၣ် နလဲၤလီၢ်သံနဖိဒိၣ်မုၣ်ဖိဒိၣ်ခွါန့ၣ် တသ့ၣ်ညါနီတစဲးဘၣ်, မ့ၢ်သ့ၣ်ညါဒုးအဝဲဒုးကဲထီၣ်ဘၣ်နၤ တဝီသးပှၢ်ပှၤဒူဖိတဝီန့ၣ် တုၤလၢသ့ၣ်ညါဝဲဒ်န့ၣ်လီၤန့ၣ် ပှၤကနီၣ်စံၣ်အီၤနီၣ်ဆိတဝဲ, ဝ့ၢ်တဝီသးပှၢ်န့ၣ်ဒၣ် တ့ထီၣ်ဝဲဘၣ်နီၣ်စံၣ်လီၤသုနၤ, ပှၢ်ပှၤဘၣ်နီၤနီၤ တုၤလၢသ့ၣ်ညါဝဲတၢ်ဆၢဒ်န့ၣ်လီၤ အ့ၣ် ကဘၣ်နီၣ်စံၣ်လီၤ ပှၤဟံၣ်ဖိဃီဖိတဖုဒုး, လဲၤလီၢ်သံဝဲဒၣ်ဖိဒိၣ်ဖိဒိၣ်ခွါဒုးကဲထီၣ်ဝဲလဲၣ်, ပှၢ်နၤကနီၣ်စံၣ်ယၤကနီၣ်စံၣ်နီၤ ပျံၤတၢ်ဖုးတၢ်လီၤယံၣ်တဝဲ, ပှၢ်ကနီၤနီၤကစုစုနီၤ ဃ့ဝံသးစူၤဝဲတဝီသးပှၢ်လဲၤလိာ်နၤ, တဘျီန့ၣ် ကၠီလီၢ်သူန့ၣ် တဲဝဲကဲ ကဲ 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 အဝဲတၢ်ဂ့ၢ်တၢ်ကျိၤလၢသးဒ်အံၤ သနာ်က့ဒီးမၤတဘၣ်ဘၣ်နီၤ, သနာ်က့ဒီးသ့ၣ်ညါတၢ်မ့ၢ်တၢ်တီလံနီၤ, သ့ၣ်ညါတၢ်ဆၢလံ, အဝဲဒီးအိၣ်တ့ၢ်က့ၤတဂၤဒံး, သနာ်က့ဒီး ဟ့ၣ်လီၤကွၢ်သးမ့ၢ်နီၤ, က့ၤအိၣ်ဒၣ်ဝဲသးသးကလုၢ်ဒိၣ်ထီၣ်က့ၤအီၤ, အဝဲတဘၣ်ဆဲးနၤနၤလၢၤဘၣ်နီၤ, ဖိဒိၣ်ခွါဖးလၢ်လါတဂၤန့ၣ်, သနာ်က့ဒီးသးကပာ်ဒ်သိးသးပုၢ်ဒါတဂၤလီၤမ့ၢ်နီၤ, အဝဲဒီးအိၣ်လီၢ်ခံဒီးဘၣ်ဃးလၢနဖိနလံၤသ့ၣ်တဖၣ်ဒီးကွၢ်ထွဲအံးခွဲးကွၢ်ထွဲမ့ၢ်ဂ့ၤဒီးယံၤ အဝဲဒီးသးဟဲတဲနၤဒ်လီၤနီၤ, သနာ်က့ဒီးမၤတဘၣ်ဘၣ်, တၢ်လၢအိၣ်ခူသူၣ်ခူလံၤလၢ တဘံၣ်တဘၢသ့ၣ်တဖၣ်ဒီး တၢ်မ့ၢ်တၢ်တီဒီးပဘၣ်ထုးဖျါထီၣ်လီၤ ဖါတံၢ်နီၤ ဒ်န့ၣ်လီၤ, အဝဲဒီးအိၣ်လီၢ်ခံဒီးအိၣ်က့ၤမ့ၢ်ဂ့ၤမ့ၢ်ဝါယၤ, ခဲန့ၣ်ကၠီလၢသူန့ၣ် တၢ်ထီထီဘၣ်နီၤ, ထိလီၤခိၣ်ဘျီန့ၣ်နီၤ ဟးက့ၤက့ၤဝဲလၢတဝီသးပှၢ်ဟံၣ်န့ၣ်လီၤနီၤ, တုၤဝဲဒၣ်ဖဲတဝီသးပှၢ်ဟံၣ်လီၤနီၤ, တဝီသးပှၢ်မါန့ၣ်တဲဝဲတမ့ၢ်ဘၣ်နၤ ဖိဒိၣ်, ဒီးဖျီၣ်ပှၤဖုပှၢ်, နသုထိလီၤခိၣ်မးဖဲသရၣ်ဒီး ဖါခ့ယုၢ်သူတဂၤဟံၣ်န့ၣ် တၢ်သီၣ်တၢ်သဲလီၤကလၢမး, သီၣ်မးကနဲမးဘီသိၣ်ကလုၢ်တၢ်ကဝဲၤကလုၢ်လီၤ ထံၣ်ယၤတဘၣ်န့ၣ်နၤ, အလၤပှၤမုၣ်ပှၢ်တဲတဲပိၢ်တၢ်ဂ့ၤအံၤဘၣ်ဃးလၢ တၢ်အူတၢ်ပီသရၣ်ဖုခ့ယုၢ်သူတဂၤန့ၣ် ဘၣ်ဃးလၢတၢ်အူတၢ်ပီတဂ့ၤတဝါဘၣ်. သူဝဲကျဲလၢတလိၤတဘျၢဘၣ် တၢ်ပျံၤတၢ်ဖုးသ့ၣ်တဖၣ်န့ၣ် ဘၣ်ဃးလၢဘီသိၣ်တၢ်ကဝဲၤသ့ၣ်တဖၣ်န့ၣ် လီၤမၢ်လၢာ်လံ. အဝဲပတဝီအံၤအိၣ်မုာ်အိၣ်ခုၣ်ဘၣ်လံနၤသ့ၣ်ညါနၤ. ပှၤမ့မ့ၢ်သးဒုးသးသူၣ်ခုသးခုဒိၣ်ဒိၣ်လီၤ ပှၤမုၣ်ပှၢ်ဧၢတဝဲ. ခဲန့ၣ်ဘျီန့ၣ် မုၢ်ဂၤတဝီသးပှၢ်မါန့ၣ် ကွၢ်ထီၣ်ဝဲဒၣ်ကၠီလၢၢ်သူမဲာ်န့ၣ် ကမ့ၢ်အဖိဒိၣ်တဝဲ. ဒ်သိးဖါတံၢ်တဲန့ၣ်မ့ၢ်လီၤဝဲဒၣ်မုၢ်ဂၤတဝဲ အတဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤ. ကဲကဲကဲ မ့မ့ၢ်ဒ်န့ၣ် လီၤဘှံးလီၤတီၤထီၣ်က့ၤလံနၤ ဖါတံၢ်တဝဲ သနာ်က့ဒီးကိးဘှံးအိၣ်သါညီ နီၢ်တနၤဖိဖဲတဝီအံၤ တနၤခံနၤသၢနၤနီၤ အိၣ်ညီဖဲအံၤဒီယုၢ်လၢဖိဒိၣ်တဝဲ. သးဒုးသးအိၣ်ဒီယုၢ်ဒီစူၤတသ့ဒီးယံၤဘၣ် ဖါတံၢ် သးကဘၣ်က့ၤလၢသးကစၢ်လီၢ်ကစၢ်ကျဲ သးကစၢ်ဒူကစၢ်တဝီဒံး ဘၣ်မနုၤဃိလဲၣ်. သးဟဲထီၣ်တဘျီညါဒီး တိစၢၤမၤစၢၤသုလီၤ. ဘၣ်မနုၤဃိလဲၣ် သးသူၣ်မုာ်သးမုာ်က့ၤ လၢဟဲမၤစၢၤဘၣ်သုတဝီတဘျီညါအံၤ အကဘၣ်စံးဘျုးစံးဖှိၣ်လၢနၤဟီဖိဒိၣ်နီၢ်ကီၢ်န့ၣ် နဘၣ်စံးဘျုးစံးဖှိၣ်ဝဲဒီးအလီၢ်တအိၣ်ဘၣ်လီၤ. ခိၣ်တိကါဒီးဖါတံၢ်ဒီးပာ်ဆံးဘၣ်နၤယံၤ ဆိကမိၣ်သးတညၣ်ဘီဘီဖိလီၤ. နၤတဂၤဒုးတၢ်သ့တၢ်ဘၣ်တဘၢအံၤညါ ဖါတံၢ်တဆိကမိၣ်ဘၣ်နီတဘျီဘၣ်. သနာ်က့န့ၣ် နကွၢ်ကွၢ်လၢသ့ၣ်က့ၣ်ဒ်သိးဝၣ်က့ၣ်န့ၣ် နထံၣ်လီၤ နထံၣ်လၢနမဲာ်ချံဖိလီၤဖါတံၢ်. ဘၣ်ဃးလၢပှၤသူၣ်က့ၣ်သးလဲပူၤနီၤ အက့ၣ်ထဲလဲၣ် အလိၤထဲလဲၣ် အဘျၢထဲလဲၣ် နထံၣ်နကွၢ်ကၠိတဖျါဘၣ်. အဒိအဒိနီၤ ဟ့ၣ်နၤဒ်န့ၣ်လီၤ တဝီသးပှၢ်တဝဲ. ဝံၤယၤ တဘျီန့ၣ် တဝီသးပှၢ်န့ၣ်နီၤ မၤန့ၢ်ဝဲလီၢ်မံလီၢ်ဒါနီၤ ဒီးခိၣ်တခၢၣ်နၤဒါလီၤန့ၢ်ဝဲဒၣ်ကၠီလၢၢ်သူအလီၢ်န့ၣ် မိၢ်မိၢ်နီၢ်နီၢ်. ကၠီလၢၢ်သူန့ၣ် တၢ်တနၤန့ၣ်နီၤ တဲတကိးထွဲက့ၤဒၣ်တဝီသးပှၢ်ဘၣ်ဃးလၢသရၣ်ဖါခ့ယုၢ်သူတဂၤန့ၣ် အဂ့ၢ်အကျိၤန့ၣ်နီၤ. တဘျီညါဒီးတဝီဒီးတၢ်ပျံၤတၢ်ဖုးတအိၣ်လၢၤဘၣ်. မံအိၣ်တကိးဝဲတဝီသးပှၢ်တနၤနီၤ ဒီးဒ့ဖိဖါလၢၢ်လါန့ၣ်တဝဲ တုၤလၢမုၢ်ဆ့ၣ်ဝါလီၤနီၤ သနာ်က့ပကတဲဒီးနီၤ ပှၤဒီမိၢ်ဝၤအိၣ်ခံဂၤဒီးယ့ၢ်တဝဲဒၣ်ဖဲတဝီဃၢၤန့ၣ် ဒၣ်န့ၣ်ကလဲၤလၢဃုာ်လၢသံၣ်နီၤ သူၣ်ဖှံသးဖှံဒီးယ့ၢ်တဝဲ လဲၤလၢကျဲခါန့ၣ်နီၤ ဒီမိၢ်ဝၤခံဂၤန့ၣ် တဲတကိးတၢ် ပှၤမုၣ်ပှၢ်ဧၢ ဘၣ်ဃးလၢတၢ်အူတၢ်ပီသရၣ်နီၤ ဖါလၢၢ်သူတဂၤမိၢ်မိၢ်နီၢ်နီၢ်နီၤ ဆိကမိၣ်ဒုးဘၣ်ဒီးတၢ်သ့တၢ်ဘၣ်ယတအိၣ်နီတဘျီဘၣ်နၤ လၢသူၣ်ကံၢ်သးလဲပူၤဒုးဆိကမိၣ်နီတစဲးဘၣ်နၤ အဝဲကွၢ်ဒီးညၣ်ဘီၣ်န့ၢ်ဝဲဒၣ်ဖု ခ့ယုၢ်သူတဂၤဖးဒိၣ်ညါလိၤဒၣ်လၢအလံၤဒံး မၤဟးဂီၤက့ၤဝဲတၢ်သ့တၢ်ဘၣ်ဘၣ်ဃးလၢတၢ်အူတၢ်ပီသူခါနၤ ပှၤဖးသ့ၣ်ညါနၤ သးလီၤကမၢကမၣ်ဘၣ်ဖးဒိၣ် ခဲန့ၣ်ဘျီဒီး ဒီမိၢ်ဝၤခံဂၤလဲၤခီခီတဲတကိးပယၤတၢ်ခီခီ လဲၤထီၣ် လဲၤထီၣ်လဲၤထီၣ်ဖဲအဃုာ်အံၤနီၤ ကွၢ်ကၠိဝဲလၢအဃုာ်အံၤနီၤ လဲၤထီၣ် ဒ်သိးမၤပျီဝဲနီၣ်ဖိမံၤဖိနီၤ ခဲန့ၣ်ဒီးခူၣ်အီၣ်ဝဲခုၣ်တံၢ်နွဲၣ်တံၢ်လီၤတဝဲ နာ်က့ဒီးဘၣ်လၢ ပကၠီၤထံလီၤတၢ်ကသွံလီၤဒီးယ့ၢ်တဝဲ ခဲန့ၣ်ဘျီန့ၣ်နၤ တဖျဲၣ်ဝဲဒီးအမါန့ၣ် ကိးပသူတၢ်လံတဝဲ ဧၢ ပှၤဖုပှၢ်နၤ ဧၢ ပှၤဖုပှၢ်နၤ ဧၢ လ့လ့လ့ ပှၤဖုပှၢ်ဝဲထီၣ်လၢဃုာ်ကတီၢ်ထံးတဂၤတဝဲ လၢလၤခီတပၤန့ၣ်နၤ တမ့ၢ်ကျဲထိလီၤခိၣ်ဖဲဒၣ် တဝီပူၤကျဲတဘိန့ၣ်ဘၣ် ဒီးနလဲၤထံၣ်ဒီးပှၤဖဲလဲၣ် ပှၤမၤအီၣ်ဃုာ်မၤအီၣ်သံၣ်ဖဲဒီးတဘူးဒီးပှၤနီတဂၤဘၣ် အတမ့ၢ်ဘၣ် ဟဲမ့ၢ်ချ့နၤ ပှၢ်ဂဲၤထၢၣ်န့ၣ် ကူဘၣ်ထီၣ်ဝဲနံၣ်နီၤ ဝၢ်စုဝၢ်ခီၣ်လဲၤလိာ်တဝဲ တဘျီန့ၣ် အဝၤန့ၣ် ပာ်လီၤဝဲဃဲၤကွၢ်နီၤ တခူၣ်လီၤတၢ်တံၢ်တၢ်ဘိလီၤဘၣ်တဝဲ ထိၣ်လီၤခိၣ်န့ၣ် လဲၤထီၣ်စံၣ်ဝဲလၢအမါအိၣ်န့ၣ် တီတီတီထၢလၢ ပှၤမုၣ်ပှၢ်န့ၣ်ထံၣ်မနုၤလဲၣ် အမါန့ၣ်နဲၣ်ဃီၤစုန့ၣ် လီၤဂာ်ပျံၤတၢ်ကယီကယီမးနီၤ သနာ်က့ဝဲကွၢ်လီၤဝဲပှၤတဂၤန့ၣ်တဝဲ ဟဲထီၣ်ဖီၣ်ဒီးတီၢ်ပျိၢ်တခိၣ်န့ၣ်နီၤ ဟဲထီၣ်ဝဲကၠီၤဖု ကၠီၤဖု ကၠီၤဖုနီၤ လီၤဂာ်လိာ်ဘၣ်အၢဘၣ်သီနၤ ခိၣ်ဖုရူနၢ်ဖးရါနီၤ အထၢၣ်နာ်က့သ့ၣ်တဘၣ်သးတကစၢ်ဝဲ ဘၣ်အၢဒီဖျၢၣ်တဝဲ လီၤဃံၤဝဲဖဲဃုာ်ကတီၢ်ထံးန့ၣ် တနီၣ်သူၣ်နီၣ်သးလၢၤဘၣ်နၤ ပှၤတဘျီန့ၣ်ဒၣ် အဝၤန့ၣ်တဲထီၣ်ကဲပှၤမုၣ်ပှၢ် နလဲၤထီၣ်ဟံးန့ၢ်က့ၤဝဲဒၣ် ပဃုာ်ဝဲလဲၣ်နီၤ ပကုသဲးပထၢၣ်ပမီၤသဲးနီၤ က့ၤထီၣ်ပာ်ဝဲဒၣ်လၢ အဝဲဒၣ်ဒဲပူၤန့ၣ် သးကလဲၤကွၢ်ကီၢ်ပှၤတဂၤတဘျီဖိ လီၤဂာ်ဒ်သိးဘၣ်ဒီးကဘၣ်ဒိဘၣ်ထံးဖးနးညါပှၤတဂၤအံၤ အလၤမၤဘူးတဂ့ၤ ပှၤဖုပှၢ်ဧၢ, ခဲကိးမ့ၢ်ဘၣ်လီၤတၢ်တဂ့ၤတဝါအီၤဒုးတညီဘၣ်တဲဝဲ, အလၤတဘၣ်နီတမံၤဘၣ်. တဲထီၣ်အမါဒ်န့ၣ်လီၤနၤ, အမါန့ၣ်တြီတန့ၢ်ဘၣ်, အမါန့ၣ်ဒၣ် ကၠီၤထီၣ်ဝဲထီၣ်ပမီၤဖိဒီးဃဲၤဒီးကွၢ်ဒီးကုန့ၣ်, က့ၤထီၣ်အိၣ်ခိးဝဲဒၣ်အဝၤလၢဃုာ်ဒဲ လၢဃုာ်ခၢၣ်သးန့ၣ်, အဝၤန့ၣ်နၤ ကၠီၤထီၣ်ဝဲဒီးဃဲၤတဘ့ၣ်ယံၤဒီးဝဲဃဲၤ ဒ်သိးဃဲၤလီၢ်လံၤဖီဃးတဲဝဲ, ဆိးလီၤဝဲလၢအယီၢ်ဒ့လိၤဖဲချၢဃံထဲကူကဆိးန့ၣ်, လဲၤလီၤဝဲဖဲဃုာ်လီၢ်နီၤ ထံၣ်ဝဲပှၤလီၤဃံတဂၤန့ၣ်ဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ် ကွၢ်ဝဲပှၤတဂၤန့ၣ် တနီၣ်သူၣ်နီၣ်သးလၢၤဘၣ်နီၤ, ဘၣ်အၢဘၣ်သီဒီတဂၤတဲဝဲ, ကွၢ်က့ၤဝဲဒၣ်ပှၤတဂၤနီၤ ခီၣ်ဖံးခီၣ်ဖျီၣ်တဘၣ်လၢၤဘၣ်တဲဝဲ, သနာ်က့ကျိနာ်က့သ့ၣ်လီၤဂာ်ဒ်သိး ဘၣ်ကူဘၣ်ကွၢ်နီၤ ဒီးတၢ်ဆူၣ်မူတၢ်ဆူၣ်မဲတဲဝဲ, ပှၤတဂၤတကဘၣ်ကျီမီၤဆိဧါဒီးတဲတဘၣ်ဘၣ်နၤ, တဘျီန့ၣ်လီၤဂာ်ကလံၤဟဲဝဲတကျိၤတဲဝဲ, ကလံၤဟဲဝဲတကျိၤနီၤ လဲၤမၤဟူကလါနၤ, ကွၢ်ကၠိဝဲန့ၣ်လီၤဂာ်တၢ်ကျိၤတဘိတဲဝဲ, သနာ်က့ဒီးနၤ တၢ်ဖုပှၢ်န့ၣ် ကွၢ်လီၤဝဲပှၤတဂၤဒုးဘၣ်ဒိလီၤတံၢ်လံနၤ, သံတသံဘၣ်နီၤ, ကသါဒုးကသါ, သနာ်က့တနီၣ်သးဘၣ်, ကွၢ်ဝဲဒၣ်လၢကလံၤဟဲဝဲတကျိၤန့ၣ်နီၤ လီၤပျံၤလီၤဖုးအီၤလီၤယံၤနၤ, ကွၢ်ကူကွၢ်ဃၢၤဝါဝါန့ၣ် ကလံၤဃၣ်ဃၢၤဒုးတဟဲနီတကျိၤဘၣ် ဟဲဝဲတၢ်တကျိၤနီၤ, အပှၤအဝဲဒုးဘၣ်ဒီးတၢ်ကဲထီၣ်သးဒီးတမံၤမံၤဒီးပှၤတဂၤအံၤ, သးမ့ၢ်တွံၢ်အီၤ သးမ့ၢ်က့ၤပှ့ၤအီၤလၢတဝီပူၤဒုး အဝဲဒုးသးတွံၢ်တန့ၢ်ဘၣ်နၤ ကဘၣ်က့ၤတၢ်ဘၢၣ်စၢၤဖးညါနၤ, အဝဲဒုးကဘၣ်က့ၤလီၤကိးဝဲဒူတဝီဒီးတဝီသးပှၢ်တဝီဒံး တဘျီန့ၣ်နၤ ပာ်တ့ၢ်ဝဲပှၤတဂၤန့ၣ် မူးမူးနီၢ်နီၢ်ဒီး ခဲန့ၣ်ကနၣ်ဝဲတဘၣ်နီတမံၤဘျီန့ၣ် ဟးက့ၤထီၣ်စုၣ်ဝဲလၢဃုာ်ဒဲန့ၣ်ဝဲ, ဟးက့ၤထီၣ်စုၣ်ဝဲတီတီတီနၤ အမါန့ၣ်ကွၢ်လီၤကၠိဝဲဒီဖျီၣ်, က့ၤလီၤ က့ၤလီၤ ပှၤမုၣ်ပှၢ်ဧၢ, လီၤတူၢ်လီၤဆီရၤမးတဲဝဲ, ဝဲ ကဘၣ်က့ၤလီၤဝဲယၤ အ့ ပှၤမုၣ်ပှၢ်ဧၢ သးပျံၤသးဖုးဒၣ်လၢာ်လံတဲဝဲ, ဘၣ်နီတမံၤ ဘၣ်နီတမံၤ ကဲကဲ က့ၤလီၤ က့ၤလီၤတဲဝဲ တ့လိာ်သးဒီမါဝၤခံဂၤန့ၣ် ဘၣ်နၢ်ဘၣ်နၢ်လီၤန့ၣ် က့ၤလီၤဝဲတဝီန့ၣ်, က့ၤလီၤစုၣ်ဘၣ်ပူၤကၢ ပူၤကၢ ပူၤကၢနီၤ ပှၤဒူဖိတဝီသ့ၣ်တဖၣ်တိၢ်နီၣ်လၢကျဲဘူးထီၣ်တဝီကတီၢ်ထံးန့ၣ်, သံကွၢ်သံဒိးထီၣ်ဝဲသ့ၣ်န့ၣ်နၤ, ဒီးဖျီၣ်သုဒၣ်အံၤ သုလဲၤလၢဃုာ်လၢသံဒီး မုၢ်ဝီထီၣ်ခဲလီၤသုဟဲက့ၤလံနၤ ထံၣ်ယၤတဘၣ်လဲၣ်, အပှၤထံၣ်တၢ်ဂၤလီၤတူၢ်လီၤဆီရၤမး ဒိၣ်ဖုဒိၣ်မုၢ်ပှၢ်သ့ၣ်တဲဝဲ, ထံၣ်မတၤလဲၣ်, တဲပျးဝဲထံၣ်ဝဲပှၤတဂၤလီၤဃံၤဒ်န့ၣ်တဲဝဲ ခိၣ်တိခါန့ၣ်ဒၣ် ပှၤတနာ်ဝဲသ့ၣ်ဘၣ်နီၤ ပှၤလၢလဲၤလၢဃုာ်လၢသံဒီးလဲၤလီၤတဲဝဲ, ခဲန့ၣ်က့ၤလီၤတဘျီဃီလၢတဝီသးပှၢ်ဟံၣ်န့ၣ်နီၤ ဘၣ်လၢကၠီလၢာ်သူအီၣ်မ့ၤအီထံဒီးတဝီသးပှၢ်မတၤဝံၤလံဒၣ်န့ၣ်, ကအိၣ်တကိးဝဲပှၤဆိးက့ဆၣ်ဘီနီၤ, ဒ်သိးကကူစါယါဘျါဝဲဆါသ့ၣ်တဖၣ်န့ၣ် ဖဲတဝီဖျၢၣ်န့ၣ်ပူၤန့ၣ်ဝဲ, တပီၢ်တပီၢ်တဝီသးပှၢ်ဒုး ဒ်သိးအီထံအီနိမတၤဝံၤဒီးကဖျိးလီၤတဲဝဲ ကအိၣ်တကိးဝဲပှၤဒူတဝီဆၢကတီၢ်န့ၣ် မုၢ်ဂၤတဖၣ်တံၢ်ယဲနၤ ကွၢ်ကၠိတၢ်လၢတဝီသးပှၢ်ဟံၣ်ပူၤနၤ, ဧၢ ဒိၣ်ဖုနၤ ဧၢ, ယ့ ဒိၣ်ဖုဧၢ လီၤတူၢ်လီၤဆီရၤမးနၤ, လီၤတူၢ်လီၤဆီဒ်လဲၣ်, အပှၤတဲတဘၣ်ဘၣ်နၤ ဒီးတဲတဘၣ်ဒီးလီၤတူၢ်လီၤဆီဒ်လဲၣ် ပကသ့ၣ်ညါဒီး, ပှၤလီၤဝံၤလီၤတီၤရၤမးနၤတဲဝဲ ကလဲၤထီၣ်အီထံအီနိတကွံာ်တဲဝဲ, ဒီးမိၢ်ဝၤခံဂၤလဲၤထီၣ်တုၤဝဲတဝီသးပှၢ်ဟံၣ်န့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါအီထံအီနိမတၤဝံၤ တဲထီၣ်ဝဲတဝီသးပှၢ်ဧၢ သးထံၣ်ပှၤတဂၤ လီၤဃံၤဝဲသးဃုာ်ကတီၢ်ထံးန့ၣ်, ခိၣ်လိၤတၢ်လၢပှၢ်ယီၤပူၤတက့ၢ်န့ၣ်တဲဝဲ, နာ်က့သ့ၣ်န့ၣ် ပှၤတဂၤလိၤဘၣ်အၢဘၣ်သီလီၤဂာ်ဒ်သိးကၠီဒီးကျိနၤ, ကဲဒၣ်ဒ်သိးပှၤဃုဃာ်အီၣ်တၢ်ဖိတဂၤဒီးယ့ၢ်လီၤ. ဖဲသးကွၢ်ထံကွၢ်ဆးအီၤဖဲမုၢ်န့ၣ် သနာ်က့သးကွၢ်ဒၣ်လၢ ပှၢ်ယီၤပူၤတက့ၢ်န့ၣ်, လီၤဂာ်ကလံၤန့ၣ် အူထီၣ်ဝဲကျိၤ ကလံၤဒီးမ့ၢ်အူဒီးသ့ၣ်ဒ့ဝၣ်ဒ့သ့ၣ်ခိၣ်ကၠီၤဝၣ်ခိၣ်ကၠီၤသ့ၣ်တဖၣ်ဒီးကဘၣ်ဟူးဝဲဒၣ်နီၤ, အဝဲန့ၣ်ဟူးဝဲတကျိၤလီၤတဲဝဲ, တကျိၤန့ၣ်လီၤဂာ်ဒ်သိးအံၣ်အံၣ်ဖိသိးကျဲတဘိလီၤတဲဝဲ, အပှၤတဝီသးပှၢ်ကနၣ်ယၢ်ခီယၢ်ခီနၤ ကမ့ၢ်ဧါ အဝဲဒိၣ်ဖုလံၣ်တၢ်ဝဲဒီး, အသးအိၣ်ဝဲတဝီဝံၤသးလံၣ်နၤပှဲၤဘျီလဲၣ် တဝီသးပှၢ်, သးတဲဒၣ်ဝဲမ့ၢ်တၢ်မ့ၢ်တၢ်တီလီၤ နကးကွၢ်နဒိၣ်မုၢ်ပှၢ်န့ၣ် ပှၤတဝီသးပှၢ်န့ၣ် ကွၢ်ဃီၤလၢအမါန့ၣ်နီၤ မၤသးပျံၤတၢ်နၤ တဲထီၣ်က့ၤတၢ် မၤသးလီၤဘှံးလီၤတီၤဒ်န့ၣ်, တဲထီၣ်က့ၤဝဲတဝီသးပှၢ်န့ၣ် မ့ၢ်တဝီသးပှၢ်ဒိၣ်ဖု လဲၤကွၢ်ကွၢ်တဘျီတဲဝဲ, ပှၤတဘျီန့ၣ် တဝီသးပှၢ်န့ၣ် တဲထီၣ်က့ၤ မ့မ့ၢ်န့ၣ်ဒီး အဝဲဒၣ်ဖိဒိၣ်ကၠီလၢသူကဲ နကဆိကမိၣ်ဆိကမးယဲလဲၣ်နၤ, မ့ၢ်ဘၣ်လဲၤလဲၤယၤဖါတံၢ် လဲၤကွၢ်ကွၢ်တဘျီတဲဝဲ, လီၤတူၢ်လီၤဆီယၤသးအဲၣ်ဒိးထံၣ်ဒီးက့ၤတဲဝဲ ခဲန့ၣ်တဝီသးပှၢ်န့ၣ် သးတဆူၣ်ဒံးဘၣ်နီၤ လူၤကိးအါထီၣ်ဝဲပှၤဒူဖိတဝီဖဲဒီဒူၣ်ညါတဲဝဲ အိၣ်ဂၤ 10 ဘျဲၣ်ဘျဲၣ်ဒီးက့ၤတဲဝဲ, ဘၣ်ဃးလၢတၢ်မုၢ်ပှၢ်ဒီးတၢ်ဖုပှၢ်ခံဂၤန့ၣ် တလဲၤထီၣ်ဖဲအဃုာ်လၢၤဘၣ်နီၤ ပျံၤတ့ၢ်တၢ်လံဧါဒီးတဲတဘၣ်ဘၣ်. ခဲန့ၣ်နီၤ တဝီသးပှၢ်န့ၣ် တဲလိာ်သးကၠီလၢသူဒီးပှၤဒူဖိတဝီဖိ, ခဲန့ၣ်ထိလီၤခိၣ်လီၤန့ၣ်နီၤ ထီၣ်ဝဲဒၣ်ဖဲ တၢ်ဖုပှၢ်ဒီမိၢ်ဝၤခံဂၤ ထံၣ်ဝဲဒၣ်ပှၤလီၤဃံၤတဂၤန့ၣ်ဝဲ လဲၤထီၣ်လီၤနီၤ လဲၤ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 နၤ ကွၢ်ကၠိဝဲန့ၣ် ဃုာ်ဒုထံၣ်လံ ဒဲဒုထံၣ်လံ. ခဲန့ၣ်လဲၤထီၣ်ဝဲလၢအဒဲနီၤ လူၤကွၢ်တၢ်ဝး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 နၤ ပှၤတဝီသးပှၢ်ထံၣ်ဆိဝဲနၤ, ဟ့ ဖိဒိၣ်ကၠီလီၤသူ လဲၤန့ၣ်လဲၤန့ၣ် န့ၣ်လၢဃုာ်ကတီၢ်ထံးနီၤ တၢ်တကွံၢ်တကီၢ်န့ၣ်ဝဲ, ကၠီလီၤသူနကွၢ်ဒီးအီၤ မ့ၢ်ကဲဃဲၤဒီးက့ဖါတံၢ်နၤ, ဟ့ ဖါတံၢ်ဖါတံၢ်တဲဝဲ ပကမၤတၢ်လၢတဝီသးပှၢ်ကျဲလီၤတပၤအီၤနၤ, တ့ထီၣ်သးဘၣ်နၢ်ဘၣ်နၢ်လီၤလီၤ ဖဲတဝီသးပှၢ်လီၤန့ၣ် လီၤဝဲဘူးထီၣ်ဘူးထီၣ်ဘူးထီၣ်နၤ, တဘျီန့ၣ်ထံၣ်ဝဲန့ၣ် ဒ်သိးဖါတံၢ်ဒီးမုၢ်ဂၤတဲပျးဝဲန့ၣ်မ့ၢ်နီၤ ကၠီလီၤသူန့ၣ် ဆိကမိၣ်နီၤ ပှၤတဂၤဘၣ်ဒိမူနီၢ်မုၢ်နၤ ကဲ အဝဲန့ၣ်နီၤ တဝီသးပှၢ်ဖီစိာ်ဒံးတဂ့ၤနီၤ သနာ်က့ဒီးသးကွၢ်ကွၢ်တဘျီဖိ, ကၠီလီၤသူန့ၣ် ကွၢ်ကွၢ်ဝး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  ပှၤတဂၤတနီၣ်သူၣ်နီၣ်သးဝး မ့ၢ်ကးနာ်က့သ့ၣ်မံၤလၢတကျၢၤဘၣ်, အဝဲအံၤ ကျီန့ၢ်သ့ၣ်ကျီန့ၢ်ဝၣ်တံထီၣ်ဝဲနီၣ်ယိးလီၤန့ၣ် က့ၤလီၤယိးလီၤတဝီပူၤန့ၣ်, မ့ၢ်နီၣ်ထီၣ်က့ၤသးမူးမူးနီၢ်နီၢ်လီၤန့ၣ် အဝဲအံၤန့ၣ် ပကစးသံကွၢ်သံဒိးထီၣ်ကွၢ်အီၤဒံး, မ့ၢ်တၢ်ကဲထီၣ်သးဒီးဒ်လဲၣ် တုၤလၢတနီၣ်သူၣ်နီၣ်သးဝးနီၤ လိာ်ဘၣ်အၢဘၣ်သီနၤ, တဝီသးပှၢ်န့ၣ်နီၤ ဒီးပှၤဒူတဝီန့ၣ် ကျီန့ၢ်ဝဲသ့ၣ်ကျီန့ၢ်ဝၣ်နီၤ တံထီၣ်ဝဲဒ်သိးပှၤယိးတၢ်န့ၣ်တဝဲ, ဒီးမတၤမတၤဝံၤနီၤ အဂၤအါဒ်န့ၣ်လီၤဒီး တီထီၣ်ဝဲပှၤတဂၤန့ၣ် ဖဲနီၣ်ယိးဘိလိၤန့ၣ်, ယိးထီၣ်ဝဲနီၤ ဒီဒူၣ်ဒီထၢ ဖှံဒီးယ့ၢ်လီၤတဝဲ, ကၠီလီၤသူန့ၣ် ပိာ်ထီၣ်ဝဲဒၣ်နီၤ ပှၤလီၤဃံၤဝဲပှၤယိးတဂၤခံန့ၣ်ဝဲ ပိာ်ပိာ်က့ၤလီၤတုၤဝဲတဝီသးပှၢ်ဟံၣ်န့ၣ်, တဝီသးပှၢ်မါန့ၣ်နီၤ ကိးကၠိဝဲ အဝဲတဝီသးပှၢ်န့ၣ် ကိးကၠိဝဲအမါနီၤ ပှၤမုၢ်ပှၢ်ဒီး ဒီးဒါလီၤကျီဒါလီၤဝဲယၤဒုထံၣ်နၤ ကပာ်လီၤဝဲဒၣ် ဒိၣ်ဖုတဂၤဒ်တဝဲ, ပှၤတဝီသးပှၢ်မါန့ၣ် ထုးထီၣ်ချီၣ်လံၤက့ဖိနီၤ ပာ်လီၤဝဲသ့ၣ်လၣ်ပူၤန့ၣ်, ပှၤဒူတဝီတုၤလၢထံၣ်ထီၣ်နီၤ ပှၤတဂၤဝဲက့ၤယိးဒီး ဘၣ်ဒိဘၣ်နးညါ ဘူးဘူးနီၢ်နီၢ်အသိး, ပှၤဒူတဝီဟဲကွၢ်ဘၣ်ဒီဒူၣ်န့ၣ်တဝဲ ခဲန့ၣ်က့ၤထီၣ်တုၤဝဲဟံၣ်ပူၤနီၤနီၤ ခဲန့ၣ်ထွါကစီၣ်ဝဲအလိၤမတၤဝံၤဒီး ခဲ ဟဲနုာ်လီၤနၤ ကၠီလၢၢ်သူန့ၣ်တဲထီၣ်ကဲ တဝီသးပှၢ်နီၤ အဝဲဘၣ်ဃးလၢကလီကီၢ်ကလီဝါသုဟံၣ်အိၣ်ယၤဒီး ကလီကီၢ်ကလီဝါဒုးအိၣ်လီၤမုၢ်ဖိဒိၣ်တဝဲ အိၣ်လၢဖးကပူၤန့ၣ်မ့ၢ်နီၤ ပပာ်ဃာ်ဖဲန့ၣ် ပတသူရီတဝဲ မ့ၢ်အိၣ်န့ၣ်ဟဲကၠီကလီကီၢ်တလိၣ်ဒီးကလီဝါတလိၣ်တဝဲ တဝီသးပှၢ်တက့ၤလၢဖးကပူၤန့ၣ်နီၤ အဝဲဆှီထီၣ်ဖဲဃ့ၢ်ခိၣ်န့ၣ်တဝဲ ဟံးန့ၢ်ဝဲကလီကီၢ်တလိၣ်ဒီးကလီဝါတလိၣ်နီၤ ကျ့လီၤလံတဝဲ ကျ့လီၤ ကျ့လီၤ ကျ့လီၤနီၤ ကျ့လီၤတဖျဲလီၤနၤ ခွံခွါလီၤဝဲဖဲထံခွါအိၣ်န့ၣ်တဝဲ ရိးထီၣ်ဝဲတၢ်အူတၢ်ပီလံ နၤရိးရိးရိးတဖျဲလီၤနၤ ကဲ အဝဲတနီၣ်သးဝဲတဝီသးပှၢ်နီၤ နသူဘီၣ်ဂဲၤထၢၣ်ဆ့ၣ်နီၤတစဲးအိၣ် ခဲန့ၣ်ပှၤဘီၣ်ဂဲၤထၢၣ်ဆ့ၣ်နီၤဝဲပှၤဘၣ်ဒိတဂၤန့ၣ် ခဲန့ၣ်ပှၤဒုးအါထီၣ်ကဝီၤလီၤ ပှၤဒုးအီလီၤဒီးကလီကလီဝါထံန့ၣ်တဝဲ ပှၤဒုးအီလီၤတဖျဲ ဖိနၤကစၢ်န့ၣ်နီၣ်သးဒံးဘၣ် ကၠီလၢၢ်သူန့ၣ်တဝဲကဲ အဝဲဒီးတၢ်ခုၣ်ကဘၣ်အီၤနီၤ အဆံးကၤလၢဘၣ်ဘၣ်သ့သ့ၣ်တဖၣ်ဒီး နဃဲလီၤဆိပာ်စၢၤဒ်နၤတဝီသးပှၢ် ဒုးလိာ်အီၤဒီးထဲကူလီၢ်လံၤဖီဃးနီတဘ့ၣ် ခဲန့ၣ်ဘျီဒီးပှၤဃဲဒီးအဆံးကၤဘၣ်တဘ့ၣ်မတၤဝံၤ တဝီသးပှၢ်န့ၣ် ဟံးန့ၢ်ဝဲထဲကူလီၢ်တဘ့ၣ်ကးဘၢထီၣ်ဒီးအသးနါပှၢ်န့ၣ်ဃဲ ဆ့ၣ်နီၤတဲတကိးတၢ်ဖဲလီၤ တဂၤ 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 တဂၤနီၤ တဘျီန့ၣ်နၤ ပှၤတဂၤန့ၣ်တနီၣ်သးဒံးဘၣ် ခဲန့ၣ်ပှၤဒူဖိတဝီန့ၣ်ကွၢ်တၢ်တဂၤတဂၤနီၤ အိၣ်ခိးကွၢ်ဒ်နီၤ ပှၤတဂၤကနီၣ်သးစံးလဲၣ် အိၣ်ခိးတၢ်န့ၣ် တၢ်ဆၢကတီၢ်လဲၤဖးယံၤဖိယံၤ ခဲန့ၣ်ဒီးတဝီသးပှၢ်တဲဝဲတမ့ၢ်ဘၣ်နၤဖိဒိၣ် ပှၤတဂၤအံၤဒီးကသါတကသါနၤ အဝဲတနီၣ်သးနီတထံၣ်လဲၣ် အိၣ်ခိးကွၢ်တစဲးဝဲဖါတံၢ်ကနီၤထီၣ်သးလီၤဘၣ်ဒီးသးဆိကမိၣ်န့ၣ်ဘၣ် ဖဲပှၤတဂၤန့ၣ် တနီၣ်သးဘၣ်ဆၢကတီၢ်န့ၣ်နီၤ ပှၤမၤသးဖါတံၢ်ဟဲတဂၤဒီးယံၤနၤ ဖါတံၢ်ဟဲဝဲတူၢ်ကျဲ တူၢ်ကျဲ တူၢ်ကျဲနၤ ကွၢ်ကၠိတၢ်လၢဟံၣ်ပူၤန့ၣ်နၤ သရၣ်အိၣ်ဖဲတဝီသးပှၢ်ဟံၣ်မ့ၢ်ဧါ သရၣ် သရၣ်ကၠီလၢၢ်သူန့ၣ် သရၣ်အိၣ်လီၤမုၢ်နၤ သရၣ်ဧၢ နကွၢ်ကွၢ်ယခီၣ်တကပၤဒ်နၤ တသီခံသီလံတဝဲ ညီထီၣ်ဒံးနၤ ဒီးမဟါကတၢၢ်တၢ်သီၣ်တၢ်သဲနၤ ဒီးတၢ်လီၤပျံၤလီၤဖုးလီၤသးဟးစံၣ်လီၤက့ၤဟံၣ်ပူၤမးတဘူၣ်လီၤဘၣ်တဝဲ ပှၤဟဲထီၣ်ဝဲဒီးခီၣ်တပၤတၢ်ညီန့ၣ် ဖးန့ၢ်လီၤယံၤလီၤ ဂီၤထီၣ်သူညီတဝဲ ကၠီလၢၢ်သူကွၢ်လီၤဝဲဘျါနၤ နတၢ်ဂုၢ်သ့ၣ်လါအံၣ်နၤဟီနၤ ဖါတံၢ် ဂုၢ်သ့ၣ်လါအံၣ်သးနၤ ဖိဒိၣ်တဝဲ တၢ်လၢဂုၢ်သ့ၣ်လါနီၤ မ့ၢ်အ့ၣ်ဝဲညီလၢညီမုာ်တဂၤ ပှၢ်ညီတပှၢ်လီၤတဝဲ ပှၢ်ညီတပှၢ်တၢၢ်န့ၣ် အိၣ်တ့ၢ်လၢဘံၣ်ကတဲာ်နီၣ်လီၤယံၤလီၤတဝဲ ကၠီလၢၢ်သူန့ၣ်နီၤ တဲဝဲကဲဖါတံၢ်ဧၢ ဟဲပာ်လီၤခီၣ်ဖဲအံၤနီၤ ကိးကသါဆိပာ်စၢၤ သးမ့ၢ်တဲကသါမးနကသါထီၣ်က့ၤနီၤ ကၠီလၢၢ်သူန့ၣ် ကိးထီၣ်ဝဲတၢခံသၢလီၤ ဖါတံၢ်န့ၣ် ကိးကသါတဝဲ ကိးကသါလီၤန့ၣ် ကၠီလၢၢ်သူန့ၣ် ရိးထီၣ်ဝဲတၢ်အူတၢ်ပီတဖျၢၣ် ဖိးလီၤဝဲဒၣ်ဂုၢ်သ့ၣ်လါစုၣ်တဝဲ ဖိးလီၤ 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 တဖျၢၣ်လီၤ တဲထီၣ်ကဲဖါတံၢ်န့ၣ် ကသါန့ၢ်လံတဝဲ ပှၢ်ဖါတံၢ်န့ၣ် တကိးကသါညီနုၢ်ဘၣ်ဘၣ်ဒီး ကိးကသါတမံၤသၣ်ချံဘူၣ်ကျိၣ်ဒီးနၤ တဖျၢၣ်ဝဲနၤ ပှၢ်ချ့မးတဲဝဲ ဖါတံၢ်န့ၣ်ခီၣ်လီၤသ့ လီၤသ့ လီၤသ့ လီၤသ့လီၤန့ၣ်နၤ ပှၢ်လီၤဂာ်ဒ်သိးအိၣ်ဝဲလီၢ်လီၢ်န့ၣ် ဝ့ၢ်ဝဲဆၢထၢၣ်မး ဘျၢတ့ၢ်နၤ ခီၣ်တဆါလီၤဘၣ်တဝဲ အ့ဟ့ၣ် ဖိဒိၣ်ဧၢ နတၢ်အံၤမူနီၢ်မုာ်ဖါတံၢ်တဲ အပှၢ်မ့ၢ်တန့ၢ်နီၤဝဲဒုး မနၤကဒီးဒီးနၤဖိဒိၣ်ဧၢ မ့ၢ်ဆူးမ့ၢ်ဆါဝဲဒ်နၤမၤမးတဘၣ်လၢၤဘၣ် မံတန့ၢ်နီၤ မ့ၢ်သၣ်လီၤဝါလၢပျီအံၤ အီၣ်မ့ၤအီထံမးတဝံၣ်လီၤနၤ အဝဲဒုး ဒီးဘၣ်ပၠးလၢ တၢ်တံၢ်တၢ်ဘိလၢသံလၢဃုာ်မဲထီၣ်ပၠးယဲ ကလဲၤထီၣ်ခိၣ်ကွၢ်တဘျီဝဲ လဲၤထီၣ်လၢဃုာ်မးတကဲဘၣ်နၤ တၢ်ဘျုးတၢ်ဖှိၣ်လီၤ ဖိဒိၣ်ဧၢတဝဲ ခဲန့ၣ်ဘျီဒီးသံကွၢ်သံဒိးဝဲဒီးဖျီၣ် ပှၤဘံနီၤလၢသၣ်လၢ်ပူၤတဂၤဒီး ကၢ်လီၤကလီၤတနီၣ်သူၣ်နီၣ်သးလၢ တလိၣ်တၢ်တဲပိၢ်ထီၣ်ဖါတံၢ် ခဲကိးန့ၣ်အနီၣ်ထီၣ်သးလီၤဒီး ပှၤတဘျီန့ၣ်နၤ နၢ်ဟူထီၣ်က့ၤဝဲလၢ ပှၤသးပ့ၤနီၣ်သးတဂၤန့ၣ်မ့ၢ်နီၤ ကိးပသူထီၣ်လံတဝဲ ယတမၤလၢၤဘၣ်, ယတလဲၤဖဲတၢ်လီၢ်တၢ်ကျဲတခါတၢ်ဖိတၢ်လံၤလၢၤဘၣ်, မၤပျံၤမၤဖုးယၤတဂ့ၤ, ပျံၤတၢ်ဒိၣ်မးနၤ, ကိးပသူန့ၣ် ကၠီၣ်မဲာ်ကၠီၣ်နါဝဲနၤဝ့ၢ်, ကၠီလၢသူန့ၣ် ကထၢမၤရီၤလီၤ, ကၠီလၢသူကထၢရီၤလီၤ ပှၤဝဲဒုးဘၣ်ဒီးဒုး တမ့ၢ်လၢလီၤဘှံးလီၤတီၤ သးပ့ၤနီၣ်သးယိယိတကးဘၣ်နၤဖါတံၢ်, ဘၣ်တၢ်ဂ့ၤအီၤနၤ တဲတၢ်ကလီၤတူၢ်လီၤဆီရၤမးနၤ, မ့ၢ်ဒီးယ့ဖိဒိၣ်, တဲတၢ်ကန့ၣ်လီၤဂာ်ဒ်သိးပှၤမၤဆူးမၤဆါအီၤတဂၤတဝဲ, အယၤအယၤ, ပှၤတဘျီန့ၣ်နၤ ကၠီလၢသူန့ၣ် ဖီလီၤဝဲဖဲပှၤတဂၤလၢခိၣ်သၣ်ဃံန့ၣ်ဃဲတဝဲ, ရိးထီၣ်ဝဲတၢ်အူတၢ်ပီလံနၤ ရိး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 နၤ, ရိးဝဲတဖျၢၣ်ဖိလီၤထံၣ်ဝဲလံနီၤ, ပှၤတဂၤလၢဃုာ်ဝဲဒၣ်တၢ်ဂ့ၤအီၤဝဲဖါတံၢ်, အဝဲဒုးတၢ်ဂ့ၤအီၤဒ်နအိၣ်ခိးလၢကနီၣ်သးဒုးသ့ဘၣ်နၤ, ကဲမၤန့ၢ်ယၤ လုၢ်သူသူနီတဘိတဝဲ ခဲန့ၣ်တဝီသးပှၢ်န့ၣ်နၤ ပှၤကညီလၢညါလုၢ်ပီၢ်လီၤယ့နီၤ လုၢ်ဘဲသ့ၣ်တဖၣ်န့ၣ်တဝဲ မၤဝဲယီၢ်သူသူန့ၣ်နၤ, မၤဖှူသူထီၣ်ဝဲဒီးသွဲၣ်လးန့ၣ်မ့ၢ်နီၤ, ခဲန့ၣ်ဘျီန့ၣ်နၤ ရိးထီၣ်ဝဲတၢ်အူတၢ်ပီမတၤဝံၤဒုးလ့ၤထီၣ်ပှၤတဂၤန့ၣ် တဖျၢၣ်ဖိနီၣ်သးဒီးယ့လီၤတဝဲ, နီၣ်သးလီၤဂာ်လီၤဘှံးလီၤတီၤနၤ လီၤဘှံးလီၤတီၤကွၢ်ထီၣ်ဝဲကၠီလၢသူမဲာ်ကျိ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 တဝဲ, ဒီးဖျီၣ်ဖါတံၢ်နီၣ်သးလံဧါဒီး နီၣ်သးလံ, ဒီးသးတုၤဖဲလဲၣ် သးတုၤလၢသးဟံၣ်လံဧါ, ဒီးနအိၣ်နဟံၣ်နဃီဒီးနဒူတဝီဖဲလဲၣ်, နတုၤဒၣ်တဝီအဂၤတဖျၢၣ်ဖါတံၢ်, နအိၣ်ဒၣ်လၢတဝီသးပှၢ်ဟံၣ်ဧါ နဂ့ၢ်နကျိၤလဲၤသးဒ်အံၤ, ပတသ့ၣ်ညါဘၣ်နီၤ မ့ၢ်နလဲၤခီဖျိတၢ်ဒ်လဲၣ်တုၤလၢနနီၣ်သူၣ်နီၣ်သးဘၣ်နၤ, လဲၤထံၣ်န့ၢ်နၤလၢဃုာ်ကတီၢ်ထံးန့ၣ်, အံၤနကျိနဝၣ်နထၢၣ်နမီၤအိၣ်လီၤ မ့ၢ်တၢ်ကဲထီၣ်သးနၤဒ်လဲၣ်ဒီး ပတသ့ၣ်ညါထံၣ်ထွဲဒီးယ့ၢ်ဘၣ်, သးဖီၣ်ကွၢ်နခိၣ်သၣ်ဃံန့ၣ် ဒ်သိးသးမၤထီၣ်ဒီးသးတၢ်သ့တၢ်ဘၣ်န့ၣ် သးကွၢ်န့ၣ်လီၤဂာ်တၢ်ဂဲၤနၤ တၢ်ဂဲၤနၤတမံၤမ့ၢ်နီၤ. ခဲန့ၣ် အဝဲတဲဒၣ်န့ၣ်နီၤ ကလုၢ်သီၣ်ကသွံကသွံသွံလီၤနီၤ မၤသးသီၣ်ဒုးဖဲဃူဖဲတဂၤခံဂၤလီၤတဝဲ. ပှၤအိၣ်လၢကီၤလၤဒံတဝီသးပှၢ်ဟံၣ်ဃီထီးနါသ့ၣ်တဖၣ်တနၢ်ဟူဝဲလၢၤဘၣ်. အကလုၢ်န့ၣ်နၤ ပှၢ်ဘၣ်ဒီးလီၤပှံၤဖးဒိၣ်ညါ သးဂံၢ်သးကျိၤသးဒ်အံၤ ဖိဒိၣ်ဧၢ, သးအိၣ်တဝီလၢထးခီတဖျၢၣ်န့ၣ် ဟဲလီၤအီၣ်ဝဲဒၣ်ပှၢ်ဖဲဒၣ် ဘူးထီၣ်ဘူးလီၤသုတဝီကတီၢ်ထံးဝဲဒၣ်ပှၢ်တဘ့ၣ်န့ၣ် အိၣ်ဒီးဖံသးပှၢ်တဂၤ. ဖံသးပှၢ်တဂၤန့ၣ် ခိၣ်ဒိၣ်ကါသးဆိကမိၣ်သးလၢဖုအံၤသံးကူတၢ်ကၤတၢ်ဒ်သိးဘီသိၣ်ဘ့ၣ်န့ၣ် အိၣ်ဝဲဒၣ်ဖဲတၢ်လီၢ်တတီၤန့ၣ် နာ်က့ဒီးသးလဲၤဃုခးအီၣ်တၢ်ဖိတၢ်လံၤန့ၣ် မ့ၢ်ဘၣ်တၢ်ဖိတၢ်လံၤဧါဒီးတဲတဘၣ်ဘၣ်နၤ. အဝဲန့ၣ်မၤထီၣ်ဝဲတၢ်သ့တၢ်ဘၣ်ဒ်လဲၣ် တဲတဘၣ်ဘၣ်နၤ တဖံးယါဝဲနၤ သးခးဝဲတၢ်ဖိတၢ်လံၤဒုန့ၣ်သံ. တၢ်ဖိတၢ်လံၤသံတဒုန့ၣ် ဘၣ်ဒီးကျိမူးမူးနီၢ်နီၢ်လီၤ သးလဲၤဘူးထီၣ်ဘျီန့ၣ် အဝဲနီၣ်ထီၣ်သး ဒ်သိးသးခးဘၣ်ဒီးကျိဘၣ်ဒီးဝၣ်သ့ၣ်တဖၣ်န့ၣ် တထံၣ်လၢအပူၤလီၢ်လၢၤဘၣ်. ထိၣ်လီၤခိၣ်က့ယံၤထီၣ်ဖဲပှၢ်ပူၤန့ၣ် သးလူၤက့ၤတချုးလၢၤ တဘျီလၢသးမဲာ်ညါဒီး ဖံသးပှၢ်ဟဲတဂၤ ဖံသးပှၢ်ဟဲတဂၤန့ၣ် ဟဲအခီၣ်တခီလီၤဒီး ဟဲဖုဆီဆီဆီဒီး သးကွၢ်ဒီး ကလီကလီလၢသံၣ်ဘိပှၢ်အိၣ်ဒီးဖံသးပှၢ်တဂၤ သနာ်က့ဖုအံၤသံးဒုးအိၣ်ဖဲန့ၣ်ပၢ်နီၤ အိၣ်ဒီးဖံသးပှၢ်တဂၤ ဆိကမိၣ်သးလၢဖုအံၤသံးတကၣ်ဒီး သးကွၢ်အီၤဘူးဘူးထီၣ်ဟဲလီၤဒံး ဃိသၣ်ဃံန့ၣ်နီၤ ဒ်သိးဝဲပဲထီၣ်ဝဲလၢချၢဃံန့ၣ် မဲာ်သၣ်တလီၤဂာ်ဘၣ်မဲာ်သၣ် လီၤဂာ်ဝဲတဲပြဲၢ်ပီၤတဃာ် မ့ၢ်ပှၢ်ကစူၤပှၢ်ကစၢ်ဒီးတဲတဘၣ်ဘၣ် စးထီၣ်ဖဲန့ၣ် သးထံၣ်သးပျံၤသးဖုးထီၣ်လီၤသးစုဝဲန့ၣ် သးစုန့ၣ်လူၤယၤဒံးနၤ လူၤသးလီၤနီၤ လူၤလူၤလူၤနီၤ လူၤသးတပှၢ်တၢၢ်န့ၣ် သနာ်က့နီၤ မ့ၢ်တမၤသံသးဘၣ်ဟီ တဲတဘၣ်ဘၣ် သးလီၤဘှံးလီၤတီၤတနီၣ်သူၣ်နီၣ်သးဘၣ် သးကွၢ်ကၠူလူအယံၤန့ၣ် ပှၤဃုာ်တဘ့ၣ် အိၣ်ဒီးဒဲဖျၢၣ်နၤ သးကလဲၤအိၣ်ဘှံးအိၣ်သါညီထံ အဝဲဒီး မ့ၢ်ထံၣ်ပှၤကူပှၤကညီဒီးဃ့ဝဲတၢ်မၤစၢၤဒံး သးလဲၤထီၣ်စံၣ်ဝဲဖဲဃုာ်တဘ့ၣ်န့ၣ်နၤ ကတီၢ်ထံးတတုၤဖဲဒဲဖျၢၣ်န့ၣ်ဘၣ် သးလီၤဃံသးပ့ၤနီၣ်သးနၤ သးနီၣ်တုၤန့ၣ်လီၤတဲဝဲ ကၠီလၢၢ်သူဒီးကနၣ်တၢ်ယၢ်ခီ ယၢ်ခီယၢ်ခီနၤ တမ့ၢ်ဘၣ်ဖါတံၢ် နတဲဖုအံၤသံးန့ၣ်နီၤ အပိာ်မုၣ်အပိာ်ခွါနၤ သနာ်က့သးကွၢ်န့ၣ် လီၤဂာ်ပိာ်မုၣ်နၤဖိဒိၣ် ကူတၢ်ကၤတၢ်ဒ်သိးဘီသိၣ်ဘ့ၣ်န့ၣ်တဲဝဲ အိ နတၢ်ဘၣ်ဒီးပှၤ ဃုတၢ်ဂ့ၤတၢ်ဝါ မ့ၢ်ပှၤအါထိးစံးတယါလၢပှၢ်ပူၤဒီး တၢ်ခါဒုးတဲတဘၣ်ဘၣ်ဖိဒိၣ်ဧၢ, သနာ်က့ဖုအံၤသံးနၤဒုး ဖုအံၤသံးတဘၣ်ဒုးထံၣ်လီၤဒီး မ့ၢ်ပိာ်မုၣ်အပိာ်ခွါဒုးသးကွၢ်လီၤဂာ်ပိာ်မုၣ်, နာ်က့လၢဖံသးပှၢ်လီၤပျံၤလီၤဖုးအိၣ်ခီၣ်တခီတဂၤဒုး အဝဲဒုးတမ့ၢ်ပှၤကညီဝဲနၤ, တဲပြဲၢ်ပီၤတဃာ်တဲဝဲ ကၠီလၢၢ်သူန့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီနၤ အပှၤတဝီသးပှၢ်န့ၣ် ဆိကမိၣ်ဒ်လဲၣ်အံၤ, ဘၣ်ဃးလၢဖါတံၢ်တဂၤတဲပျးဝဲဘၣ်ဃးဒုး ဘၣ်ဒီးသးကနၣ်ဒုးတဘိးတယံၤနီၤ တဝီကတီၢ်ထံးဘၣ်လီၤ. နတဲန့ၣ်ဘၣ်ဖိဒိၣ်ဧၢ တဘိးတယံၤတဝီကတီၢ်ထံးဘၣ်တဲဝဲ, အဝဲအံၤန့ၣ် ပကဘၣ်လဲၤကွၢ်ကွၢ်တဘျီဖိတဝီသးပှၢ် အဝဲဒီး တချုးလၢမ့ၣ်အူအီၣ်ဒၣ်ဝဲန့ၣ်နီၤ ပကဘၣ်ကတဲာ်ကတီၤပာ်ထံ, အဃိန့ၣ်နီၤ တၢ်ပလီၢ်ဂ့ၤန့ၣ်တၢ်အူလီၤ ပကလဲၤထိလီၤခိၣ်ဒီး ပကလဲၤကွၢ်ကွၢ်တဘျီဖိတဲဝဲ, အပှၤကွၢ်လီၤနၤလီၤဖိဒိၣ် အဝဲဒုးဖါတံၢ်ဒုးမၤတၢ်တဘၣ်ဘၣ် အကွၢ်ထးကွၢ်နၤလီၤတဲဝဲ တ့လိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ခဲနံၣ်ဘျီဒီး တဝီသးပှၢ်န့ၣ် မၢဝဲဒူတဝီတဂၤခံဂၤလီၤက့ အံးထွဲကွၢ်ထွဲဝဲဒိၣ်ဖု တီၢ်ပျိၢ်ကစၢ်တဂၤန့ၣ်နီၤ မိၤဆိဂၤဒီးတဲတဘၣ်ဘၣ် ကိးထီၣ်လိာ်သးအိၣ်ဘှံးအိၣ်သါတချုးဘၣ်နၤ ဖျိးဒီးလံတဲဝဲ, ဖျိးလီၤတဲဝဲ ဖျိး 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 ဖျိးလီၤနၤ ဒ်သိးဖါတံၢ်နီၤ တနီၣ်သူၣ်နီၣ်သးဝဲတဲပျးအီၤန့ၣ်နီၤ တထံၣ်ဝဲဘၣ်တၢ်လီၢ်တီၤတဲဝဲ, လူၤဃုဝ့ၢ်လူၤဃုဝီၤ လူၤဃုဝ့ၢ်လူၤဃုဝီၤတၢ်တထံၣ်ဘၣ်တဲဝဲ တဘျီန့ၣ်နၤ အိၣ်ဘှံးအိၣ်သါဆ့ၣ်နီၤဖဲပှၢ်ပူၤန့ၣ်တဲဝဲ, တၢ်အိၣ်မၤဘှ့ၣ်ယုၢ်ဒီး တၢ်တမံၤမးတသီၣ်တသဲဘၣ်နီၤ, ခဲန့ၣ်ကၠီလၢၢ်သူန့ၣ် တဲဝဲ ပဟဲဒၣ်အံၤဒုးဘၣ်ဒီးတဘၣ်ဘၣ်ဟီဒီးတဝီသးပှၢ်, ပကမၤတၢ်လၢ တၢ်တီၤန့ၣ်ဝဲ သးကွၢ်မၤသးသ့ၣ်ဒိၣ်ကျိၤသွါ ပှၢ်ဒုးကတီၢ်တစဲးဖိတဲဝဲ, ဒီးကွၢ်လၢနၤလံဖိဒိၣ်တဲဝဲ ပကလဲၤကွၢ်ကွၢ်တဘျီဖိ, တ့လိာ်သးဘၣ်နၢ်ဘၣ်နၢ် အိၣ်ဘှံးအိၣ်သါမတၤဘျီ ဂဲၤထီၣ်ဝဲကျီကျါကျီကျါလီၤ ဖျိးဖဲပှၢ်မ့ၢ်တဲဝဲ, လဲၤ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 နီၤ ပှၤဃုဝဲတဘၣ်ဘၣ်တဲဝဲ, ဃုဝဲတဘၣ်လီၤန့ၣ် ကၠီလၢၢ်သူန့ၣ် တဲဝဲကဲဖါတံၢ် အဝဲပမ့ၢ်ဃုဒံးဒုး ဘၣ်သ့ၣ်ကလီၤဘှံးလီၤတီၤလီၤမ့ၢ်နီၤ, ပဟဲဒၣ်ဒုးဘၣ်သ့ၣ်သ့ၣ်ဖးယံာ်လံ, နကွၢ်ထံၣ်တဘိလံဘၣ် တလၢထီၣ်တဝီန့ၣ်, အဝဲဒီးပကဘၣ်မၤဒီးပတၢ်သ့တၢ်ဘၣ်လီၤနီၤ, မ့ၢ်ပှၤဂ့ၤဧါ မ့ၢ်ပှၤအၢဧါ, မ့မ့ၢ်ပှၤဂ့ၤပှၤဝါဒုးကမၤပျံၤမၤညီတဘၢဘၢညါဒုးဘၣ်ဒီးအလီၢ်တအိၣ်ဘၣ်အံၤ သးဆိကမိၣ်န့ၣ် တဘျီန့ၣ်နၤ ကၠီလၢၢ်သူန့ၣ် ထုးထီၣ်ဝဲခိၣ်ဘၣ်ဝါတဘ့ၣ်ဃဲနၤ, ဒါလီၤဝဲဃဲနၤ, ဒါလီၤဝဲလီၤန့ၣ်နၤ တဘျီန့ၣ် တဲထီၣ်တဝီသးပှၢ်ဒီးပှၤသ့ၣ်တဖၣ်န့ၣ် ကဲသီၣ်သဲနီတဂၤတဂ့ၤအီၤ, ကၠီထီၣ်မဲာ်နီတဂၤတဂ့ၤ ဘံၣ်လီၤမဲာ်နီၤ, သးမ့ၢ်တဲကၠီထီၣ်မဲာ်မ့ၢ်ကၠီထီၣ်မဲာ်, ကၠီလၢၢ်သူန့ၣ် ဝၤကံၣ်လီၤဃဲနီၤ ဒ်သိးအါထိးစံးတယါထံးထါဝဲန့ၣ်တဲဝဲ ပှၤပဒိးပဒ့ၣ်ဒၣ်လံနၤဧၢ, ပဒိးပဒ့ၣ်မနုၤလဲၣ်တဲဘၣ်အီၤတဲဝဲ, ရိးဒီးရိး ရိးဒီးရိး ရိးဒီးရိးနၤ ရိးဝဲတဖျါဖိလီၤနၤ, ဝဲကလံၤန့ၣ်ဟဲလံနၤဧၢတဲဝဲ, ကလံၤန့ၣ်တမ့ၢ်ဟဲလၢသံခိၣ်ကၠီၤဝၣ်ခိၣ်ကၠီၤဝါနၤ ဟဲဖဲဟီၣ်ခိၣ်မဲာ်ဖံးခိၣ်လီၤတဲဝဲ, ဟဲမးအိၣ်အိၣ်နၤ သံလၢ်အိၣ်ဝၣ်လၢ်အိၣ်ဒံဟီၣ်ခိၣ်ခိၣ်ကမူၣ်ဝဲလီၤတဲဝဲ, ဝ့ၢ်ဒီးကၠီလီၤလီၤ တဝီသးပှၢ်ပှၤဒူတဝီန့ၣ် ကၠီလၢသူတဲကၠီထီၣ်မဲာ်တဂ့ၤ ကၠီထီၣ်မဲာ်လီၤတဝဲ, ကၠီထီၣ်မဲာ်တဘျီန့ၣ် နသ့လၣ်အူဝါလၣ်အူဒီး မ့ၢ်ဟီၣ်ခိၣ်ကမူၣ်သ့ၣ်ဒ့ဝၣ်ဒ့ ပဖျ့ဘၣ်မဲာ်သၣ်နုာ်လီၤမဲာ်သၣ်ချံပှၤတဲတဘၣ်ဘၣ်, ပှၤတဘျီန့ၣ်နၤ ကက့ၤလီၢ်ခံဒီးက့ၤတဘူၣ်ဒီးယဲၢ်ဘၣ်တဝဲ. တဘျီန့ၣ်နၤ စုန့ၣ်မၤထီၣ်သဝးဘါန့ၣ်နၤ တဝဲကနီၤနီၤကစုစုနၤ တဝီသးပှၢ်ဒီးပှၤသ့ၣ်တဖၣ်န့ၣ် ကၠီလီၤသူန့ၣ် ရိရိရိဖၠါ ဖိလီၤကလံၤန့ၣ်လီၤကယၤ ကယၤကယီကယီလီၤနၤ, လၢအယံၤန့ၣ်နၤ တၢ်ဟဲနံၤသီၣ်တခါတဝဲ, တၢ်ဟဲနံၤသီၣ်တခါန့ၣ်နၤ ကၠီလီၤသူန့ၣ် ကၠီထီၣ်ဝဲမဲာ်န့ၣ်ကွၢ်န့ၣ်နီၤ, ဒ်သိးဖါတံၢ်တနီၣ်သူၣ်နီၣ်သးလီၤဘၣ်နီၤ တဲပျးဝဲနီၤ တၢ်တလူၤအီၤတဒုန့ၣ်တဝဲ, တၢ်တဒုန့ၣ်လီၤတဝဲ, ခိးဖုသူနၢ်ဖးရၤကူတၢ်ကးတၢ်ဝါလီၤယဲၢ်လီၤတဝဲ, တၢ်ကူတၢ်ကးဝါသ့ၣ်တဖၣ်န့ၣ် လီၢ်လံၤဖီဃးဘၣ်ဘၣ်သ့လၢာ်လံ, ဟဲဖုဝဲခီၣ်တခီလီၤတဝဲ ခီၣ်ဖံးပၣ်လိာ်ဆီ ဆီဒ်သိးတၢ်နါကီၢ်ကီၢ်တဝဲ, ကိးပသူဒီးကိးပသူ ကိးပသူဒီးကိးပသူနၤဧၢ, ဝ့ၢ်ပှၤဒူပှၤတဝီသ့ၣ်တဖၣ်န့ၣ် လူၤဖ့ၣ်ထုးလိာ်သးဖီဟူလိာ်သးနၤ အိၣ်ဝဲတဖိလိၣ်န့ၣ်နၤ ပျံၤတၢ်ဖုးတၢ်တဝဲ, ကၠီလၢသူန့ၣ်နၤ တဲထီၣ်ကဲ ဖံဧၢ အိၣ်ပတုာ်ဝဲန့ၣ်ဘၣ်လံနီၤ, တလိၣ်ဟဲဝဲသးအိၣ်တဂ့ၤတဝဲ. သးဟဲလၢနအိၣ်သ့ၣ်ဘၣ်မနုၤလဲၣ် တဲပျးဝဲဒၣ်, နကဘၣ်ကိးညီယၤတၢ်သ့တၢ်ဘၣ်ကိၢ်ကိၢ်ဂီၤဂီၤတဘၢဘၢအံၤနီၤ, မ့ၢ်တၢ်သ့တၢ်ဘၣ်ဒီး နကစးပၠးဒုးမ့ၢ်ဝဲလဲၣ်. ပှၤစးပၠးတၢ်သ့တၢ်ဘၣ်ဒုးတမ့ၢ်ဘၣ်နၤဖံ, သနာ်က့န့ၣ် အဲၣ်ဒိးသ့ၣ်ညါနီၤ နသူၣ်ဝဲတၢ်လီၢ်တၢ်ကျဲတီၤ, ဟးဃုနသုလဲၤလိာ်တထံၣ်နသုဘၣ် သနာ်က့န့ၣ်, ဖါတံၢ်အိၣ်တဂၤနီၤ တၢ်ကဲထီၣ်သးဒီးဒ်အံၤ မ့ၢ်ဝဲဒၣ်ဖါတံၢ်တဂၤယိယိဖိလီၤနီၤ ဃုအီၣ်ဃုအီတၢ်လၢသံၣ်ပူၤပှၢ်ပူၤလီၤ. ဘၣ်မနုၤအဃိနဘၣ်မၤပျံၤအီၤဖုးအီၤတဘၢဘၢညါတုၤလၢတနီၣ်သူၣ်နီၣ်သးဘၣ်လဲၣ်. ပှၤကညီအိၣ်ဖဲတၢ်လီၢ်တၢ်ကျဲတီၤလၢဃုာ်ဒီးသ့ၣ်ကစၢ် ပှၢ်ကစၢ် ဟီၣ်ခိၣ်ကစၢၢ်ကစၢ်လံကစၢ် ပျံၤသးကိးနံၤနီၢ်ဂၤဒဲးလီၤ. လၢနၤတဂၤပှၤမုၢ်ဆ့ၣ်မုၢ်ဂီၤလီၤ. နဟဲဝၤကံၣ်လီၤပျးနသး, နဆဲးတရၣ် နဆဲးဖးန့နသးနီၤ. မ့ၢ်နတၢ်သ့တၢ်ဘၣ်အိၣ်ညီတဘၢဘၢညါ မ့ၢ်နအဲၣ်ဒိးပြၢတၢ်သ့တၢ်ဘၣ်ဒီးယၤဒုးမ့ၢ်ဝဲလဲၣ်. အဲၣ်ဒိးပြၢတၢ်သ့တၢ်ဘၣ်နၤဒုးမ့ၢ်ဘၣ် ဖးအဝဲဒၣ်မုၢ်ဂၤဧၢ, ဖံဧၢတဝဲ, သနာ်က့အဲၣ်ဒိးဃ့ကညးနၤမ့ၢ်နီၤ. နအိၣ်ဖဲတၢ်လီၢ်တၢ်ကျဲတီၤလၢခံဒီးမၤပျံၤမၤဖုးဘၣ်ပှၤဒူဖိတဝီတဂ့ၤ, ပှၤဃုအီၣ်ဃုအီတၢ်ဒိးတၢ်လၣ် ပှၤဃုအီၣ်ဃုအီတၢ်ဖိတၢ်လံၤလၢသံၣ်ပူၤပှၢ်ပူၤ, ဒ်သိးပှၤကျီသ့ၣ်ကျီဝၣ်နီၤ ပှၤဃုသ့ၣ်မုၣ်ဃိဝၣ် သနာ်က့နမ့ၢ်အိၣ်ဖဲန့ၣ်, နမ့ၢ်မၤပျံၤမၤဖုးပှၤညီဒ်သိးနမၤပျံၤဝဲဖါတံၢ်တၢတၢတဂၤန့ၣ်, အဝဲကကဲထီၣ်န့ၢ်ပှၤဒူဖိတဝီဖိ, ဃုအီၣ်ဃုအီတၢ်နီၤလၢသံၣ်ပူၤပှၢ်ပူၤ တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ ဖံတဝဲ. ဝံၤကွၢ်ဟ့ၣ်ဝဲဒၣ်ကၠီလီၤသူန့ၣ် မဲာ်သီၣ်မးဟ့ၣ်ညီကလီၤနၤ. စးထီၣ်လၢယဒိၣ်ထီၣ်တုၤလၢခဲအံၤ ပှၤသိၣ်ပှၤသီယၤတအိၣ်နီတဂၤလဲၣ်. ပှၤသိၣ်ပှၤသီယၤလၢနၤတဂၤအံၤနီၤ. အဝဲဒုးနစးပၠးကွၢ်ဒုးနထံၣ်ဘၣ်လီၤ. နဃုဒုးနကထံၣ်လီၤမ့ၢ်နီၤ. ပှၤဝဲနံၤထီၣ်ဝဲမုာ်တဃၢဒီးယလီၤတဝဲ. တဘျီန့ၣ်နၤ, အဝဲပာ်ထီၣ်စုဝဲသးနါပှၢ်န့ၣ်နၤ အဝဲပဒိးပဒ့ၣ်အီၣ်တၢ်လံတဝဲ. အဝဲရိရိရိနၤ အဝဲရိဝဲဒၣ်ဖျါဖိနၤဧၢ, ဝံၣ်တၢ်ဝံၣ်တၢ်ကလၤသ့ၣ်တဖၣ်န့ၣ် မတၤလဲၣ်တဲတဘၣ်အီၤတဝဲ. မဲာ်သၣ်ချံအိၣ်မးဂီၤအိၣ်နၤ ဒီဒူၣ်ဒီထၢတဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ, လူၤဃီၤလၢကၠီလၢၢ်သူအိၣ်န့ၣ်တဝဲ. တတုၤဒံးဘၣ်န့ၣ်နၤ ကၠီလၢၢ်သူန့ၣ် ဝၤကံၣ်လီၤရိဒီးယလီၤတဝဲ. ကၠီလၢၢ်သူန့ၣ် ရိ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 နၤ ဖျါနၤ ဝံၣ်ကလံၤနီၤ တဲဝဲဒၣ်တၢ်ဝံၣ်တၢ်ကလၤနီၤ, ဒ်သိးတဲပြ့ၣ်တၢ်မုၢ်ဃၢ်တၢ်ယိၤတၢ်ပျဲၤသ့ၣ်တဖၣ်န့ၣ်တဝဲ. ကံၣ်ဖျိးဝဲဒၣ်လီၢ်ခံန့ၣ်နၤ ခံကဒါသၢကဒါနၤ ဝံၣ်ဖံသးပှၢ်န့ၣ် ဆိးမးလီၢ်ခံရီနၤ, ကၠီၣ်ထံမးသးယလီၤနၤ. အ့ဟ့ ဖံလံ နတၢ်သ့တၢ်ဘၣ်တကဘၢမးနၤဖံတဲ. အဝဲအိၣ်တ့ၢ်တခါန့ၣ်နၤ, ဖံသးပှၢ်န့ၣ်ရိလီၤတဝဲ, ဖံသးပှၢ်န့ၣ်ရိရိဒီးဖျါဖိလီၤနၤဧၢတဝဲ. မ့ၢ်ဂုၢ်သ့ၣ်မးဂုၢ်မနုၤလဲၣ် တဲဘၣ်ဝဲနီၤ, မ့ၢ်ဂုၢ်ဝံဂုၢ်နါဒီးတဲဘၣ်ဝဲဂုၢ်လဲၤလဲၤတဝဲ. ဝံၣ်ဟဲဘျိၣ်ဒ်သိးသ့ၣ်ဃံၣ်န့ၣ်တဝဲ, ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ. ဂုၢ်သ့ၣ်တဖၣ်န့ၣ် ဟဲဝဲဘူးထီၣ်ကတုၤဖဲကၠီလၢၢ်သူအိၣ်တဘူးတယံၤဘၣ်န့ၣ်, ကၠီလၢၢ်သူန့ၣ် ဝၤကံၣ်လီၤရိလီၤယလီၤတဝဲ. နၤရိယၤရိနၤ ကၠီလၢၢ်သူန့ၣ် ရိဝဲဖျါဖိလီၤ, ပှ့ၢ်မ့ၣ်အူသ့ၣ်တဖၣ်န့ၣ် အိၣ်ဖဲလဲၣ်တဲဘၣ်ဝဲတဝဲ. ဖဲဂုၢ်သ့ၣ်တဖၣ်န့ၣ် ဟဲဘျိၣ်ဝဲနီၤ ဘူးထီၣ်ကတုၤကၠီလၢၢ်သူအိၣ်တဘူးတယံၤဘၣ်န့ၣ် မ့ၣ်အူန့ၣ်ကဲၤထီၣ်ဖးအူကျါနၤ. မ့ၣ်အူသ့ၣ်တဖၣ်န့ၣ် အီၣ်က့ၤဝဲဘၣ်ဃးလၢဂုၢ်သ့ၣ်တဖၣ်န့ၣ်, ဝံၣ်သံမးတဘိ တဘိ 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 တဘိဒီး ဝံၣ်ဖံသးပှၢ်န့ၣ် ရိလီၤ ရိရိရိဒီး ဖံသးပှၢ်န့ၣ် ရိဝဲတဖျါလီၤ, အဝဲကၠီၣ်ထီၣ်မဲာ်ဒ်အံၤ အဂုၢ်လီၤမၢ်ပျီၢ်တဝဲ. ကနၣ်ဝဲဖဲအမဲာ်ညါန့ၣ် မ့ၣ်အူကဲၤထီၣ်မးဟိဝီဝီလီၤ. ကၠီလၢၢ်သူဒုးရိပျၢ်လီၤက့ၤဝဲကယီကယီကယီလီၤန့ၣ်, မ့ၣ်အူဒီးဂုၢ်န့ၣ်လီၤမၢ်လီၤတဝဲ. ပှၤဖံသးပှၢ်န့ၣ် ကနၣ်ဝဲပှၤတဂၤမူနီၢ်မုၢ်နၤ, ပှၤတဘျီန့ၣ်နၤ ခိၣ်တခီလီၤတဝဲ. အဝဲဆ့ၣ်နီၤဖီဃာ်လီၤဝဲဒီးအစုန့ၣ်နီၤ, ဆ့ၣ်နီၤဝဲကယီကယီကယီနၤ, ပှၤဝဲရိလီၤလံတဝဲ. အဝဲရိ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 တဘျီန့ၣ်နၤ, အပျံၤတဘိန့ၣ်တဖုဧါတဝဲ. ဒ်သိးဘၣ်ဒီးပျံၤဘိဒုးကလ့ၣ်ဘံပာ်ဝဲဒၣ်ကၠီလၢၢ်သူကိးဘိန့ၣ်န့ၣ်ဧါ, အပျံၤဘိန့ၣ်ဟဲမးယါအိၣ်ဒ်သိးအသးသမူအိၣ်န့ၣ်တဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ် ဟဲဘျိၣ်သိးဂုၢ်န့ၣ်တဝဲ. တတုၤဝဲကၠီလၢၢ်သူဒံးဘၣ်န့ၣ် ကၠီလၢၢ်သူန့ၣ်နီၤ ရိးထီၣ်ဝဲတၢ်အူတၢ်ပီတဖျၢၣ်ဖိနီၤ, ပျၢ်လီၤဝဲမတၤဒုဒုလဲၣ်တဲတဘၣ်တဝဲ ဝံၤဒီးဆူအဒံးနၤ မဲာ်သၣ်ချုးမၤဂီၤအိၣ်ဒီးယလီၤနီၤ, ပှၤကၠီလၢၢ်သူန့ၣ်တဲဝဲ ကဲဖါသူနီၤ ထုးတဲက့ၤပျံၤဘိတဲဝဲ, ဖါသူန့ၣ်ညိဒီးဝဲဖံသးပှၢ်အိၣ်န့ၣ် ဒီးဖီထီၣ်ဖံသးပှၢ်ပျံၤန့ၣ်ဆဲးတဲဝဲနီၤ, ထုးဝဲဖံသးပှၢ်ပျံၤန့ၣ် ဝံၤဖံသးပှၢ်လီၤအီၣ်ကြၤမးပီလီၤယလီၤနီၤ, တၢ်တဒုန့ၣ်နီၤ ပှၢ်ဘံပာ်ဝဲဒၣ်စုဒီးဖံသးပှၢ်ပျံၤန့ၣ် ယိဒီးယိ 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 ဝံၤဖံသးပှၢ်ကိးပသူကိးပတီၤနီၤ, ပျံၤတၢ်ဖုးတၢ်နီၤ လီၤဂာ်ဒ်သိးတၢ်ဆူးတၢ်ဆါဖးဒိၣ်ညါနီၤ, တုၤလၢတၢ်သူသူန့ၣ်နီၤ ဖီၣ်ဝဲဖံသးပှၢ်ပျံၤကတၢၢ်လံဧါ ကတၢၢ်န့ၣ် ထုးတဲာ်ဝဲထးကလးနီၤ ဝံၤဖံသးပှၢ်န့ၣ် တဲတၢ်သ့လီၤဒီး, ဖီၣ်န့ၢ်ဝဲဖံသးပှၢ်တဂၤန့ၣ်နီၤ အ့ၣ်ဝဲဖဲကိာ်ဘိခီၣ်ထံးန့ၣ်ညါကလးနီၤ, ပှၢ်တဘျီန့ၣ်နီၤ အီၣ်ဝဲဒၣ်ဖံသးပှၢ်န့ၣ်တဲဝဲ ဆ့ၣ်နီၤဝဲဒီးပြံဒုဘၣ်နီၤ, ပှဲၤပှဲၤမးဖဲတၢ်လီၢ်တကဝီၤန့ၣ်တဲဝဲ နကွၢ်ဒုးလီၤဂာ်ဒ်သိးတၢ်ဘီပှၢ်နမ့ၢ်ဒီးယ့ၢ်ဘၣ်နီၤ ကၠီလၢၢ်သူတၢ်တဒုန့ၣ်ဝဲ, ဖီၣ်န့ၢ်ဖံသးပှၢ်န့ၣ် အီၣ်ဝဲဖံသးပှၢ်န့ၣ် ပြၤ ပြၤ ပြၤနီၤ ဆ့ၣ်နီၤအီၣ်ဝဲဖံသးပှၢ်တဂၤန့ၣ်လီၤဘျီတဝဲ, ဝံၤတဘျီန့ၣ်နီၤ တၢ်တဒုန့ၣ်နီၤ ထိးလီၤခူလူ ကၠီလၢၢ်သူန့ၣ်ဟဲက့ၤနီၤ, လီၤဆံး လီၤဆံး လီၤဆံးနီၤ ဟဲက့ၤလီၤတဲာ်ဝဲဒၣ်လၢ ကၠီလၢၢ်သူအိၣ်န့ၣ်နီၤ ကၠီလၢၢ်သူန့ၣ်ဆူၣ်လီၤဖဲထၢၣ်ပူၤဃဲနီၤ ပှၢ်တဘျီန့ၣ်ဂဲၤထၢၣ်ထီၣ်လံနၤဧၢ တဲဝဲ, ကယီ ကယီ ကယီနီၤ ဂဲၤထၢၣ်ဝဲဆၢကတီၢ်န့ၣ်တဲဝဲ, ကၠီလၢၢ်သူန့ၣ်မ့ၢ်နီၤ သနာ်က့ကွၢ်လီၤက့ၤတဝီသးပှၢ်တပှၤဒူတဝီန့ၣ်, ပျံၤတၢ်ဖုးတၢ်နၤဧၢ, လီၤဝူလီၤဝါနၤ တနီၤလၢပျီၢ်တဲဝဲ, ခဲန့ၣ်ကၠီလၢၢ်သူန့ၣ်ဒီး မၤထီၣ်က့ၤတၢ်အူတၢ်ပီနီၤ ဒ်သိးဟ့ၣ်ဂံၢ်ဟ့ၣ်ဘါထီၣ်က့ၤဝဲသ့လၢ တၢ်ပျံၤတၢ်ဖုးန့ၣ်ကလီၤစှၤမ့ၢ်နီၤ, ဘံၣ်လီၤမဲာ်ရိးဝဲဘျီန့ၣ် တဝီသးပှၢ်တပှၤဒူတဝီန့ၣ် မၤသးတၢ်ပျံၤတၢ်ဖုးလီၤစှၤညီစဲးဖိနၤ, ဝ့ၢ်ဖိဒိၣ်နမၤယလီၤ မ့ၢ်ကပျံၤတၢ်ဖုးတၢ်လၢပျီဒီး တနီၣ်သူၣ်နီၣ်သးလၢၤဘၣ်တဲဝဲ, ဒီးခဲအံၤဒီးလီၤဂာ်သိးတၢ်ပျံၤတၢ်ဖုးလီၤစှၤလၢာ်လံလဲၣ်, တၢ်ပျံၤတၢ်ဖုးလီၤစှၤလၢာ်လံ ဖါတံၢ်နီၤ သးမၤသုဒီးတၢ်သ့တၢ်ဘၣ်လီၤတဲဝဲ, ကဲ မ့မ့ၢ်ဒ်န့ၣ် ကအိၣ်ဂၤဂၤဒီး ဒီးအိၣ်ဂၤအိၣ်ဂၤတဲဘၣ်နၤ အိၣ်ဝဲဖံသးပှၢ်တဂၤလီၤသုနၤ, ဖံသးပှၢ်ဒုးဘၣ်သ့ၣ်ဒ်သိးဖါတံၢ်အတဲအိၣ်ဒီးဖုသံးတဂၤမ့ၢ်ယါနၤ, အိၣ်ဒီးဖုသံးတဂၤ ခဲန့ၣ်ကၠီလၢၢ်သူန့ၣ်နီၤ ဝၤကံၣ်လီၤန့ၣ် ကိးဒၣ်ဖုသံးတဂၤနီၤ မ့ၢ်အိၣ်ဖဲလဲၣ်, သနာ်က့ဖုသံးတဂၤန့ၣ် တၢ်ဆၢတဖျါဘၣ်တဲဝဲ, ကၠီလၢၢ်သူန့ၣ်နီၤ တၢ်သ့တၢ်ဘၣ်န့ၣ် ကစၢ်နာ်န့ၢ်အီၣ်အီၤ နာ်န့ၢ်ဝဲလီၤမ့ၢ်နီၤ, အဝဲမ့တမ့ၢ်လၢပကတဲမးနီၤ တၢ်အူတၢ်ပီအစိကမီၤဒ်သိးတတဲဘၣ်ဒုးဘၣ်သ့ၣ် အဝဲဖုသံးတပၢ်အံၤတအိၣ်ဖဲတၢ်လီၢ်တီၤဘၣ်မ့ၢ်နီၤ ဘၣ်သ့ၣ်ကအိၣ်တၢ်လီၢ်လၢအဂၤဒီးတဲတဘၣ်ဘၣ်. တဘျီန့ၣ် ထိလီၤခိၣ်တဲသးဘၣ်နၢ်ဘၣ်နၢ်နီၤ လူၤကွၢ်ထီၣ်ဖဲန့ၣ် ယၢ်ခီယၢ်ခီလီၤန့ၣ် တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်. ထိလီၤခိၣ်ဖဲခါက့ၤဆၢကတီၢ်န့ၣ် လၢလီၢ်ခံန့ၣ်န့ၣ်နီၤ နၢ်ဟူထီၣ်ဖံသးပှၢ်ကိးသီၣ်တဂၤလီၤတဲဝဲ. ဖံလံၤ ဖံလံၤ, ကွၢ်လီၤဝဲလီၢ်ခံန့ၣ် ထံၣ်လၢ ဖံသးပှၢ်တဂၤ ကူတၢ်ကၤတၢ်ဒ်သိးဖုအ့သ့ၣ်တဲဝဲ, ကၠီဒီးဘီနီၣ်ထိးတဘိနီၤ ကၠီဒီးဘီနီၣ်ထိးတဘိနၤ ဒီးပျီၣ်ဖံလံၤ, နမၤသံဝဲတၢ်နါတၢ်ယိးတၢ်ပျဲၤမုၣ်တဂၤန့ၢ်လံမုၢ်, န့ၢ်လံမုၢ်ဖံတဲဝဲ, တၢ်ယိးတၢ်ပျဲၤတၢ်နါမုၣ်တဂၤအံၤ ဖံအိၣ်ဖဲတၢ်လီၢ်တၢ်ကျဲတီၤယဲ ဖံတဲအီၤတန့ၢ်ဘၣ်နီၤ လူၤအီၣ်ဆၣ်ဖိကီၢ်ဖိအီၣ်သူအီၣ်ကျီတၢ်, တကးဒံးဘၣ် မၤပျံၤမၤဖုးယၤတဝဲဃူအီၣ်ဃးအီၣ်တၢ်ဒီး, အဝဲနတၢ်သ့တၢ်ဘၣ်နတၢ်စိတၢ်ကမီၤအိၣ်ဒီးအီၤ အိၣ်ဒီးနၤသ့ၣ်တဖၣ်နဂဲၤအီၤန့ၣ်, အဝဲဒီးသ့လံ, အလီၤမၢ်လံနၤ ဖံသူၣ်ခုသးခုတၢ်မံၤနၤဖံလံၤ, မ့ၢ်သုဒူသုတဝီအိၣ်က့ၢ်ဖဲလဲၣ်နၤဖံလံၤ. ကၠီလၢၢ်သူန့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ ကနၣ်ဒုး မၤသးညၣ်ပှၢ်ဒိၣ်န့ၢ်ဝဲဒၣ် ဖံဝံဖံနါမ့ၢ်ကီးတဂၤနီၤမ့ၢ်နီၤ, ဖံဖဲခီအိၣ်တပၤမ့ၢ်ကီးနီၤ မၤသးဖုအ့သ့ၣ်မုၣ်တပၤန့ၣ်တဲဝဲ အတၢ်ညၣ်ပှၢ်တစဲးဖိ, တဝီဒုးကဘၣ်က့ၤဘၢၣ်စၢၤတစဲးဖိယဲၢ်ဖံတဲဝဲ, သနာ်က့ဒီးဖံဟးလၢသ့ၣ်ဘိပှၢ်ဃုဝဲတၢ်ဂ့ၤတၢ်ဝါအါထိးက့ၤတယၢ်နီၤ, ဃုဝဲဒၣ်တၢ်ယိတၢ်ဘျၢတၢ်မ့ၢ်တၢ်တီသ့ၣ်တဖၣ်အံၤ အိၣ်ဖဲသ့ၣ်ဘိပှၢ်ဝ့ၤဖးယံာ်လံနီၤ ပှၤဒူပှၤတဝီအိၣ်ဖဲလဲၣ်မးန့ၣ် ဖံတသ့ၣ်ညါယက့ၤဝဲနၤ, ဖံကလဲၤအိၣ်တကိးကွၢ်ဖဲသုဒူသုတဝီနီတဘျီဝဲဘၣ် ကသ့အဒီးဖံလံၤ. ခဲန့ၣ်ဘျီန့ၣ်နၤ ကၠီလၢၢ်သူန့ၣ် ကွၢ်လီၤဝဲတဝီသးပှၢ်မဲာ်သၣ်ဘျးနၤ, ဖဲလီၤတဝီသးပှၢ် ဆိကမိၣ်ဆိကမးယဲလဲၣ်နၤ, ဒီး မ့ၢ်ဒၣ်ဖံအ့သ့ၣ်ယဲဒုး ဆိကမိၣ်ဒုးဘၣ်နီတမံၤဘၣ်လဲၣ်, ဖိဒိၣ်တဝဲ, ယၤ ကွၢ်လီၤနၤလီၤ, ယၤဖံ တဝီသးပှၢ်ဒီးတူၢ်လိာ်နၤလံတဝဲ, ပှၢ်ဖံသးပှၢ်န့ၣ်နၤ လီၤဂာ်သူၣ်ခုသးခုနီၤ, ပှၢ်မၤသးဆဲးလီၤဃံသးလီၤယ့တဝဲ, ဘီနီၣ်ထိးတပျၢ်ဆဲးလီၤဃံသးနၤ ဝံၤတဝီသးပှၢ်န့ၣ် လဲၤစံၣ်ဝဲနၤဒီးပှၤသ့ၣ်တဖၣ်တဝဲ, မူၤထီၣ်ဝဲဖံသးပှၢ်တဂၤဘျီန့ၣ် ဖံသးပှၢ်န့ၣ် အဲၣ်ဒိးက့ၤဟးဝဲသ့ၣ်လၢအဝဲသ့ၣ်တဝီတဝဲ, ထိလီၤခိၣ်လီၤန့ၣ် နၤပိာ်ထီၣ်ဝဲဒၣ်ကၠီလၢၢ်သူအခံန့ၣ်နီၤ, ကၠီလၢၢ်သူက့ၤ က့ၤ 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 ကၠီလၢၢ်သူန့ၣ် မၤသးလၢသူၣ်ကံၢ်သးလဲဝဲနီၤ, ကွၢ်ဝဲဖံသးပှၢ်န့ၣ် အသးဟဲထီၣ်တမံၤယဲနၤ, မ့မ့ၢ်ဖံသးပှၢ်နီၤ ဖံအ့သ့ၣ်ယိယိဧါ, မ့ၢ်ဖံအ့သ့ၣ်ဝံနါထံယၤတဘၣ်ဝဲနၤ, တၢ်ဆၢတဖျါဝဲဒ်န့ၣ်လီၤဒီး ကမၤဝဲဒူဒူကိးကိးလၢပှၤဒူဖိတဝီဝဲဒီးတဝီသးပှၢ်မဲာ်ညါဒီး တန့ၢ်လီၤယဲဘၣ် တသ့လီၤယဲဘၣ်နီၤ, ခဲကီးပှၤကဆိကမိၣ်လၢ ဖံးအ့သ့ဃုဝဲတၢ်ဂ့ၤတၢ်ဝါလၢသ့ၣ်ပူၤပှၢ်ပူၤနီၤ, ခဲကီးဘၣ်ယိၣ်လၢနကမၤအၢ, ပှၤကဆိကမိၣ်လၢကမၤအၢမၤသီဘၣ်ဖံးအ့သ့န့ၣ်န့ၣ်, အကစၢ်န့ၣ် တမၤထီၣ်, တမၤဝဲဘၣ်မ့ၢ်နီၤ. ခဲန့ၣ်က့ၤလီၤတဲဝဲ က့ၤ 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 က့ၤနီၤ, က့ၤတလၢထီၣ်က့ၤဝဲပှၤဃုာ်ပှၤသံၣ်တၢ်လီၢ်တတီၤလီၤန့ၣ် က့ၤလီၤက့ၤဝဲလၢတဝီနၤပှၤမုၢ်ဘါညီက့ၤဝဲတဲဝဲ, က့ၤလီၤတုၤဖဲတဝီလီၤနၤ ပှၤတဘျီန့ၣ်ဒီး တဝီသးပှၢ်ဟံၣ်ပူၤတဲဝဲ, အိၣ်ဒၣ်ဒီးတၢ်တဂၤနီၤ အကစၢ်န့ၣ်က့ၤနီၣ်ထီၣ်က့ၤသးမိၢ်နီၢ်ယံၤနၤ ဆ့ၣ်နီၤကသါကိၢ်န့ၣ် ကိၢ်န့ၣ် ကိၢ်န့ၣ်နီၤ. ပှၤတဘျီန့ၣ် ဖံးအ့သ့တပၤန့ၣ်နီၤ က့ၤထီၣ်ဆ့ၣ်နီၤဝဲဒၣ်ဖဲတဝီသးပှၢ်ဟံၣ်ပူၤန့ၣ် ကွၢ်ထံဝဲဒၣ်မိၤဆိတဂၤတဲဝဲ, ကွၢ်ထံဝဲဒၣ်မိၤဆိတဂၤ မူမူနီၢ်နီၢ်လီၤနၤ ဝ့ၢ်တဝီသးပှၢ်န့ၣ် သံကွၢ်သံဒိးယံၤနၤ, ဒီးတမ့ၢ်ဘၣ်နၤ, ဖံတဲဝဲ နကွၢ်ထံကွၢ်ဆါမး သးဒိၣ်ဖုမိၤဆိတဂၤလဲၤလိာ်ယဲလဲၣ်. အိ အဝဲကွၢ်ဝဲဒၣ်မိၤဆိန့ၣ် တဲဝဲတမ့ၢ်ဘၣ်ဖံလံ, အိၣ်တဘျီလဲၤဃုအီၣ်ဃုအီၣ်ဒၣ်န့ၣ် တိၢ်နီၣ်ဒီးဖံယံၤတမ့ၢ်ယၤနၤ, တိၢ်နီၣ်နၤက့ဖံတဲဝဲ, ဖဲတိၢ်နီၣ်ဒီးဆၢကတီၢ်န့ၣ် လဲၤအိၣ်တကိးနၤချုးဘၣ်နၤ, ကွၢ်နၤဒုးလီၤဂာ်ဒ်သိးမ့ၢ်ဖုအ့သ့ဧါ မ့ၢ်ဖံအ့သ့ဧါနီၤ, မၤသးသံၣ်ပူၤပှၢ်ပူၤဘၣ်စၢၤအိၣ်တစဲးဝဲန့ၣ် ကွၢ်ဒုးဖျါတစ့ဘၣ်. ဒီးသးဟီဒုးသးလူၤပၠးဒီးတၢ်ဖိတၢ်လံၤဒီး, သးခးဒီးတၢ်ဖိတၢ်လံၤ သးကရီပၠးဒ်န့ၣ်ထံးတဘၣ်မနၤ, တၢ်ကဲထီၣ်သးတဲပၠးဝဲသိးဖံဝံဖံနါတဂၤန့ၣ်မ့ၢ်နီၤ, တၢ်ဂ့ၤအီၤဒ်န့ၣ်တဲဝဲ. ဖံသ့ၣ်တဖၣ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီနီၤ လီၤဂာ်ဒ်သိးတၢ်ဆိကမိၣ်တလိၤဒိၣ်ဒိၣ်လၢၤဘၣ်. သနာ်က့တဲထီၣ်ဝဲလၢထးခိၣ်န့ၣ်နၤ, အၢယၤ အၢယၤ သနာ်က့ဒီးလၢခံလဲၤဃုအီၣ်ဃုအီၣ်ယၤတဘၣ်နီတမံၤဘၣ်. နာ်က့ဒီးတၢ်လီၢ်တၢ်ကျဲတီၤန့ၣ် ဘၣ်ဃးလၢဖံဝံဖံနါတဂၤန့ၣ်, သံလံ ဖံဒီးဖံသးခုဒီးယ့ၤ အၢယၤ အၢယၤ, တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ကၠီလၢၢ်သူန့ၣ်နၤ ဆိကမိၣ်ထီၣ်ဝဲနီၤ, အဝဲဘၣ်ဃးလၢတဝီသူၣ်က့သးပှၢ်နီၤ ဒီးပှၤတဝီတဝီဒီးတူၢ်လိာ်ဝဲဒၣ်ဖံအ့သ့ၣ်တဂၤဒီးတဘၣ်နီတမံၤဘၣ်. အဝဲဒီးဘၣ်ဃးခဲမုၢ်ဆ့ၣ်ဒုးဘၣ်သ့ၣ်ဒီး ဘၣ်ဃးလၢပှၤဘၣ်ဒိတဂၤဒုးသးက့ၤထီၣ်ဆၢအီၤသ့လီၤ. ခဲန့ၣ်နၤ ကၠီလၢၢ်သူန့ၣ် တတဲတၢ်ဖံအ့သ့ၣ်တဂၤန့ၣ်အါအါဘၣ်နီၤ တဲတၢ်လၢမိၤဆိတဂၤန့ၣ်, ကဲအဝဲဒၣ်ဖါတံၢ်မ့မ့ၢ်ဒ်န့ၣ်ခဲနနီၢ်သးကယီယီဒီး နက့ၤလၢနကစၢ်ဒူကစၢ်တဝီဒုးသ့လံအသိး သးက့ၤလၢသးကစၢ်ဒူတဝီဒုးဘၣ်သ့ၣ်တသ့လၢၤဘၣ်နၤ ဖိဒိၣ်တနံၤညါ, သးနီၣ်ထီၣ်က့ၤသးဒီးသးဂံၢ်သးဘါပှဲၤဖဲတနံၤညါကယီကယီဒီးလီၤ. အဝဲဒီးခိးကနၣ်ကွၢ်နီၢ်တသီခံသီ သးဂံၢ်သးဘါမ့ၢ်ပှဲၤမးဒီး သးက့ၤထီၣ်သးကစၢ်ဒူကစၢ်တဝီယၤ နမ့ၢ်က့ၤထီၣ်က့ၤလၢနကစၢ်ဒူကစၢ်တဝီဒီး သးကလဲၤထီၣ်ဆၢနၤယၤဖါတံၢ်တဲဝဲ. တၢ်ဘျုးတၢ်ဖှိၣ်လီၤ ဖိဒိၣ်နမ့ၢ်လဲၤထီၣ်ဆၢယၤဒုးဘၣ်ဒီးဒုးနၤဒုးကိးညါစဲးဖိ. အၢယၤ အၢယၤ, ကဲတဝီသးပှၢ် မ့မ့ၢ်ဒ်န့ၣ် သးကအိၣ်တကိးဝဲပှၤဒူဖိတဝီဖဲဒ်နီၤ. တဘျီန့ၣ်နၤ တဝီသးပှၢ်န့ၣ်သ့ၣ်ညါဘၣ်နီၤ ဖံအ့သ့ၣ်တပၤန့ၣ်မ့ၢ်ဖံအ့သ့ၣ်ဒ်လဲၣ်. ခဲန့ၣ်ဘျီဒီးတဲတကိးဒၣ်ပှၤဒူဖိတဝီဒီးဖံအ့သ့ၣ်နီၤ သနာ်က့န့ၣ် ကၠီလၢၢ်သူန့ၣ် ဟးအိၣ်တကိးဝဲဒၣ်ပှၤဒူဖိတဝီဖဲတဝီဖျၢၣ်န့ၣ်တဲဝဲ. ဘၣ်ဃးလၢပှၤတၢ်ဆူးတၢ်ဆါအိၣ်နီၤ ဒ်သိးဆိက့ဆါဘီနီၤ ဒ်သိးပှၤစုတဂ့ၤခီၣ်တဂ့ၤဘၣ်သ့ၣ်တဖၣ်န့ၣ်မ့ၢ်နီၤ ပှၤကၠီလၢၢ်သူမၤမုာ်နီၢ်ဒီးယလီၤတဲဝဲ. ဟးအိၣ်တကိးဝဲပှၤဒူဖိတဝီဖဲနီၤ ဟးကူစါယါဘျါဝဲညီဒ်သိးကဲဝဲသရၣ်တၢ်မၤစၢၤတဂၤအသိးန့ၣ်ဒီး မၤစၢၤဝဲဒၣ်တုၤလီၤတီၤလီၤမုၢ်မုၢ်နီၢ်နီၢ်တဲဝဲ. ခဲန့ၣ်နၤဘၣ်တနံၤနီၤ မုၢ်ဂၤဝဲနဂၤဒီးယ့ၣ်တဲဝဲ. တၢ်မုာ်ဂ့ၤမးနီၤ ကဲဒၣ်မုၣ်ကမဲဖိတဲဝဲ. အိၣ်လၢတဝီဃၢၤနီၤ ဟံၣ်ဖုဘူၣ်လီၤတဲဝဲ. ခဲန့ၣ်ဘျီန့ၣ်နၤ မၤသးဒ်သိးခီၣ်ဒ့ကီၤဒီးမ့ၢ်နီၤ အိၣ်ဒၣ်ဒီးအချံတဖျၢၣ်တဲဝဲ ချံဒုချံမနုၤလဲၣ်တဲဝဲ အချံဖးဒိၣ်ညါ. ခဲန့ၣ်ဒီးဃ့ဝဲဒၣ်ကၠီလၢၢ်သူအတၢ်မၤစၢၤလီၤန့ၣ် ကၠီလၢၢ်သူလဲၤအိၣ်တကိးနီၤ ပိာ်သးခံဒီးဒ့ဖိဖးလၢာ်လါန့ၣ်ဝဲ. ခဲန့ၣ်ဘျီလဲၤထီၣ်တုၤဝဲဖံသးပှၢ်ဟံၣ်လီၤန့ၣ် မုၢ်ဂၤဟံၣ်လီၤန့ၣ် မုၢ်ဂၤန့ၣ်ပာ်လီၤထံဖိနိဖိမတၤနီၤ တဲထီၣ်ဝဲကဲ ဖိဒိၣ်ဧၢ အဝဲဒီးအံၤ အီထံကျီအီထံအီနိနၤ ဖံကိးတူၢ်လိာ်နၤအံၤ တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်နီၤ မ့ၢ်အိၣ်တကိးဖံနီတနၤ မုၢ်ဂၤနီတနၤ နကွၢ်ကွၢ်မုၢ်ဂၤခီၣ်တပၤအံၤတဲဝဲ. ပျဲထီၣ်ဝဲန့ၣ်နၤ မ့ၢ်တၢ်ဝ့ မ့ၢ်တၢ်ဝ့နီၤ လီၤကတၢ်ဝ့ကယီယံၤတဲဝဲ. ခဲန့ၣ်ကၠီလၢၢ်သူန့ၣ်တဲဝဲကဲဖံဧၢ အဝဲဒီးမ့ၢ်တယီအိၣ်ယၤနၤ တယီအိၣ်ဝဲ စံၣ်လီၤခိၣ်န့ၣ်ယၤတယီသံသိတံၢ်နီတလိၣ်တဲဝဲ. မုၢ်ဂၤန့ၣ် စံၣ်လီၤဝဲဖဲဃီထံးခိၣ်န့ၣ်နီၤ လဲၤဝဲဒၣ်လၢ ပှၤကညီလၢညါသူၣ်အီၣ်တၢ်ဒီးတၢ်လၢ်လၢဟံၣ်လီၢ်ခံတဲဝဲ. ခူၣ်န့ၢ်ဝဲဒၣ်တယီတံၢ်ဖးဒိၣ်ဖိတလိၣ်တဲဝဲဒၣ်. ဟဲက့ၤဟ့ၣ်လီၤဝဲကၠီလၢၢ်သူ ကၠီလၢၢ်သူန့ၣ် သဲဃၢၤဝဲကၠီကၠီတဲဝဲ. တိၢ်လီၤလံ တဲဝဲ တိၢ် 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 တိၢ်နီၤ. ကဲ မုၢ်ဂၤဧၢ နတပၢၤဟီၣ်ခိၣ်သ့ၣ်တဖၣ်အံၤ ယကကွၢ်န့ၢ်ဝဲဒၣ်သွဲၣ်လၤကမူၣ်နီတစဲးဖိနီၤ. နမ့ၢ်လိၣ်ဝဲဒီးနကွၢ်န့ၢ်ယၤဖိဒိၣ်တဲဝဲ. ကၠီလၢၢ်သူန့ၣ်ကွၢ်န့ၢ်ဝဲဟံးန့ၢ်တပၢၤမိၢ်ဒံၣ်ဖိဖျၢၣ်တဲဝဲ ဒ်သိးပှၤဒိထီၣ်ထံချီ ပှၤဒိထီၣ်ညၣ်အုၣ်ထံတပၢၤသ့ၣ်တဖၣ်တဲဝဲ. ကွၢ်န့ၢ်ဝဲဒၣ်သွဲၣ်လၤကမူၣ်ဒီး ဒ်သိးတပၢၤခံအူသ့ၣ်တဖၣ်တဲဝဲ. ကွၢ်န့ၢ်ဝဲသွဲၣ်လၤကမူၣ် ကြၤ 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 တိၢ်ဃုာ်ဝဲဒၣ်တယီတဲဝဲ. တိၢ် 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 တိၢ်နၤ တိၢ်တဖျၢၣ်ဖိနီၤ. ရိးထီၣ်ဝဲတၢ်အူတၢ်ပီဖဲတယီဒီးသွဲၣ်လၤတိၢ်ဆဲၣ်တိၢ်န့ၣ်တဲဝဲ. ရိးဝဲတၢ်အူတၢ်ပီတဖျၢၣ်ဖိလီၤ. ကဲ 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 အဝဲမုၢ်ဂၤ ဟဲပာ်လီၤတခီဖဲအံၤနီၤ. သနာ်က့ဒီးသးကဖှူန့ၢ်နၤဒီးတၢ်လိၣ်ယံၤတဲဝဲ. ခဲန့ၣ်ကၠီလၢၢ်သူန့ၣ်နီၤ ထုးထီၣ်န့ၢ်ဝဲဒၣ်တယီဒီးသွဲၣ်လၤကမူၣ်တိၢ်ဝဲသ့ၣ်တဖၣ်န့ၣ်ဝဲ. ဟူၣ်ဝဲမုၢ်ဂၤန့ၣ် ခီၣ်ဒီပၤတဲဝဲ ရိးထီၣ်ပၠးတၢ်အူတၢ်ပီနီၤ ဖိးလီၤပၠးတၢ်ဆူးတၢ်ဆါစုပျၢ်သ့ၣ်တဖၣ်န့ၣ်ဝဲ. ရိပၠးဖိပၠး ရိပၠးဖိပၠးဖၠါဖိလီၤ. ကဲမုၢ်ဂၤဧၢ အဝဲခဲမုၢ်ဆ့ၣ်န့ၣ် ဒီးနတၢ်ကဘျါဝဲလီၤ. အ့ ကလီၤတံၢ်ဧါဖိဒိၣ်, လီၤတံၢ်လီၤလီၤတံၢ်လီၤမုၢ်ဂၤ, ခဲမုၢ်ဆ့ၣ်န့ၣ်လဲၤလၢဃုာ်လၢသံဘၣ်ဃးလၢနတၢ်ဖံးတၢ်မၤအိၣ်န့ၣ်, နတၢ်ဆါကွံာ်ကဘျါဝဲလီၤနီၤ, တၢ်ဆါယိယိဖိလီၤမုၢ်ဂၤ တမ့ၢ်လၢနးထဲန့ၣ်တဲဝဲတဝဲ အိၣ်ဝဲကဲတဘျးဖိမဲာ်ဘျါဒီးမုၢ်ဂၤဒီး, ကလဲၤလၢဃုာ်လၢသံနီၤ သနာ်က့ဒီး, တၢ်ဆူးတၢ်ဆါခီၣ်ခဲဒီး မဲာ်ဘျါဒီးကိၣ်ညၣ်ဖးဒိၣ်ဟးထီၣ်ဟးလီၤလၢကစၢၢ်ခိၣ်ကလိကျါဖိဒိၣ်တဝဲ, ဒ်န့ၣ်လီၤ ဘၣ်ကိၢ်ဘၣ်ဂီၤတဂ့ၤ. တၢ်တနၤန့ၣ်နီၤ မုၢ်ဂၤဘၣ်ဃးလၢ ပကတဲမး မုၣ်ကမဲ မုၣ်ကမဲ မုၣ်ကမဲတဂၤန့ၣ်မ့ၢ်နီၤ, ဖီအီၣ်တ့အီၣ်တၢ်မတၤကၢ်ကၢ်နးနးနီၤ တၢ်ဒိးချီသ့ၣ်မတၤနီၤ ဒီးညၣ်အုၣ်ထံနၤ ကၠီလီၤသူဒီးညၣ်အုၣ်ထံဒီးတၢ်ဖံးတၢ်ညၣ်အီၣ်တၢ်ဒိးတၢ်လၣ်လီၤဝဲ. ခဲန့ၣ်နၤအီၣ်တကိးအီၣ်တကိးမ့ၤဒီး အဝဲဒၣ်ဖးလၢ်လါန့ၣ်မ့ၢ်နီၤ, နၤအီၣ်ယၤအီၣ်နၤအီၣ်ယၤအီၣ်ဖၠါဖိလီၤမုၢ်ဟါတုၤတဝဲ. ခဲန့ၣ်ဘျီန့ၣ်နၤ ဖံဖံဝဲလဲၣ်နီၤ အဝဲဒၣ်မုၢ်ဂၤမုၣ်ကမဲအတဲဝဲ ဖျီၣ်တၢ်လံ, ဘၣ်သ့ၣ်နၤန့ၣ် နဒ့မုၣ်အိၣ်တဂၤမ့ၢ်ယၤ, သးဒ့မုၣ်အိၣ်တဂၤနီၤ. ခဲန့ၣ်ဘျီန့ၣ်နၤ မၤသးဒ်သိးဖိသၣ်တဲတၢ်တမုာ်ဘၣ်နီၤ. ခဲန့ၣ်ကၠီလီၤသူတဲဝဲတမ့ၢ်ဘၣ်နၤမုၢ်ဂၤ, ဖိသၣ်တဂၤအိၣ်ဖဲနဒူတဝီပူၤလီၤ အဂ့ၢ်အကျိၤဘၣ်ဃးလၢတၢ်ကဲထီၣ်သးန့ၣ် နတသ့ၣ်ညါအီၤ ဒီးသ့ၣ်ညါဝဲလဲၣ်နၤဖိဒိၣ်, မုၢ်ဂၤအိၣ်ဖဲဒူတဝီပူၤလဲၤသံလဲၤလၢဃုာ်, ပှၤဒူတဝီတထံၣ်ဟဲအိၣ်တကိးကြီယၤက့ဘၣ်, သးအိၣ်ဒ်အံၤမၤဒ်အံၤ, စးထီၣ်ဖဲသးခီၣ်တခီအံၤကဲထီၣ်သးအံၤ သးကအိၣ်တကိးပှၤညီလၢဒူတဝီပူၤတဝီသးပှၢ် ဟံၣ်မးန့ၣ်သးလဲၤတုၤကိးဘျီဒဲးဘၣ်, အပူၤကွံာ်လၢညါသးခီၣ်တပၤအံၤတၢ်ဆါတအိၣ်ဘၣ်န့ၣ် သးလဲၤအိၣ်တကိးဝဲတဝီသးပှၢ်တုၤမးမးလီၤ. အဝဲဒီးစးထီၣ်ဖဲသးတၢ်ဆါတခိၣ်အံၤကဲထီၣ်သးအံၤ သးလဲၤအိၣ်တကိးဝဲတဝီသးပှၢ်တတုၤလၢၤဘၣ်, တၢ်ကဲထီၣ်သးဒ်လဲၣ်ဒ်လဲၣ်, ဒူပူၤတဝီပူၤတၢ်ကလၢၤကမၢသ့ၣ်တဖၣ်န့ၣ်ဒီး ပှၤပျံၤပှၤဖုးတၢ်, မုၢ်ဂၤဒီးမုၢ်ဂၤအိၣ်လီၤကျိၤလီၤကျါလီၤ နၢ်ဟူနၢ်ဟူ လီၤပျံၤလီၤပျံၤ, ဒီးဘၣ်ကိးပယၤတၢ်ဆူးတၢ်ဆါယါအံၤ တၢ်ပျံၤတၢ်ဖုးနာ်က့သ့ၣ်ဒီး တပျံၤဒိၣ်ဒိၣ်လီၤဖိဒိၣ်တဝဲ. ခဲန့ၣ်ဘျီန့ၣ် ကၠီလီၤသူန့ၣ် ကနၣ်ယၢ်ခီယၢ်ခီလီၤတၢ်ဘၣ်ထီၣ်က့ၤနီၤ ယၤ နအဲၣ်ဒိးသ့ၣ်ညါဘၣ်ဃးလၢ တၢ်လံၤဖိနီၤ ဖးလၢ်လါတဂၤအဂ့ၢ်အကျိၤအံၤ သးကတဲပၠးနၤ. ခဲန့ၣ် ကၠီလီၤသူန့ၣ် စံးပၠးဝဲဘၣ်ဃးလၢဖးလၢ်လါအဂ့ၢ်အကျိၤနီၤ တၢ်ကဲထီၣ်သးဒီးအီၤန့ၣ်တဝဲ. ဟဲထံၣ်ဝဲလၢသ့ၣ်ခံနီၤ အပုၢ်န့ၣ်ဒ်သိး လီၤတဲာ်သံဝဲဒၣ်ထိးမံၤဘျၢၣ်သံန့ၣ်မ့ၢ်နီၤ. တဲပၠးဝဲတတီၤဘၣ်တတီၤတဆီဘၣ်တဆီတဝဲ. တုၤလၢကတၢၢ်ကတၢၢ်လီၤနၤဝံၤ မုၢ်ဂၤန့ၣ် တဲဝဲခွံတလၢ်နီၤ ဘၣ်လီၤသးလီၤညီယဲမုၢ်ဂၤတဲဝဲ. မဲာ်ထံလီၤတဘိ တဘိတဘိ ပှၤဒူၣ်တပျံၤတၢ်ဒဲးဘးလဲၣ်နၤ. ခဲန့ၣ်ဘျီန့ၣ် မုၢ်ဂၤတဂၤန့ၣ် ကွၢ်ဃီၤဝဲဒၣ်ကၠီလီၤသူအမဲာ်ဘျီန့ၣ် ကွၢ်ဃီၤဝဲဒၣ်လၢဖးလၢ်လါမဲာ်န့ၣ်, ကဲဖုလံ ဖံလံ နအိၣ်ဒီးဖံဒံးဧါဒီး ဖံဒီးစးထီၣ်ဖဲနဖုတအိၣ်အလီၢ်ခံဒီး အိၣ်တဂၤမၤတဂၤအီၤဒံးလီၤ. သနာ်က့ဒီးတလဲၤတၢ်တက့ၤတၢ်နီတကၠိဘၣ် အိၣ်ဖဲတဝီပူၤလီၤ. က့ၤထွဲကွၢ်ထွဲနၤ သနာ်က့နအိၣ်ကွၢ်ဒီးဖံဒံး, ဖံဒီးတမူတကိးတအိၣ်နီတဂၤဒီးက့ၤဘၣ် သနာ်က့ဒီး ဘၣ်ဃးလၢ နကမုၢ်ဂၤဖါတံၢ်အဟံၣ်ဒီးနတက့ၤလီၤဒီး နမ့ၢ်အိၣ်လူၤအိၣ်ဃီၤဒီးဖံဒီးကိးဖံဂ့ၤမ့ၢ်နီၤ, ဖံဒီးကကိးလံၤဂ့ၤနၤတဲဝဲ. ခဲန့ၣ်ဘျီန့ၣ် ကွၢ်ထီၣ် ဖိသၣ်ဖးလၢ်လါတဂၤန့ၣ်နီၤ ကွၢ်ထီၣ်က့ၤဝဲဒၣ်ကၠီလီၤသူအမဲာ်န့ၣ်နၤ, ဒီးနဆိကမိၣ်ဒ်လဲၣ်ကၠီ အဝဲဒၣ်ဖံသးပှၢ်တဂၤအံၤတဲဝဲ သနာ်က့ဒီးအဲၣ်ဒိးလုၢ်ဖိယၤ အဲၣ်ဒိးလုၢ်လံၤယၤလီၤယ့ၢ်လီၤတဲဝဲ. ခဲန့ၣ်ဘျီန့ၣ်နၤ ဘၣ်ဒီးဖံသးပှၢ်န့ၣ် အတိအနၢ်ဘၣ်ဝဲဒၣ် မုၢ်ဂၤန့ၣ် အတိအနၢ်ဝဲဒၣ်ကၠီလီၤသူဒီးက့ၤ မ့မ့ၢ်ဒ်န့ၣ် ဘၣ်နီတမံၤဘၣ်ဖံလံ နပိာ်နကၠီလီၤသူခံန့ၣ်ဝံၤလီၤ. ဖံဒီးမၤသးဒ်သိးတၢ်အိၣ်ဆူၣ်အိၣ်ချ့တဂ့ၤဘၣ် က့ၤထွဲကွၢ်ထွဲသ့ၣ်တုၤထီၣ်ထီၣ်ဘးလီၤက့ၤဝဲ. သနာ်က့ဒီးကွၢ်နကစၢ်လဲၤကစၢ်က့ၤန့ၣ် သနာ်က့ဒီးကွၢ်လၢနတၢ်သးအိၣ်န့ၣ်ဝံၤလီၤဖံလံ. ခဲန့ၣ်ဘျီန့ၣ်နၤ ကၠီလီၤသူန့ၣ် ကနၣ်တယၢ်ခီယၢ်ခီကဲ မ့မ့ၢ်ဒ်န့ၣ် အဝဲဒၣ်မုၢ်ဂၤတနၤညါဒီး တၢ်တဲဒုးဘၣ်နီၢ်ကအိၣ်ပှဲၤလီၤလီၤဘှံးလီၤတီၤလီၤက့ၤ ပကအိၣ်ဘှံးအိၣ်သါညီနီၢ်တဲတတီၤဖိဒီး ခဲမုၢ်ဆ့ၣ်ဒီးဘၣ်သ့ၣ်ဒီးကလဲၤထီၣ်ဆှၢဖါတံၢ်တဂၤလၢကစၢ်တဝီန့ၣ်တဲဝဲ. အၢယၤ အၢယၤ ပှၢ်မုၢ်ဂၤန့ၣ်ဂဲၤထၢၣ်ဒီးကၠီထီၣ်ကဲဒီးမ့ၣ်အူဒၢန့ၣ်တဲဝဲ. က့ၤလီၤဖဲဒိန့ၣ် တူကျဲတူကျဲနီၤ က့ၤပ့ၤဝဲတကါန့ၣ်နီၤ အူပ့ၤဝဲမ့ၣ်အူလီၤန့ၣ် ကၠီလီၤသူဒီးဖုဒ့နီၤ မံဖဲသၣ်လၣ်ဝဲတဲဝဲ. မံလီၤနီၤ ပှၤပှဲၤနၣ်ရံၣ်ပှဲၤနၣ်ဖီန့ၣ် တဲဘၣ်ဝဲနီၤ တဘျီန့ၣ် ထွံၣ်အိၣ်ယူၤထီၣ်လံတဲဝဲ. ထွံၣ်အိၣ်ယူၤထီၣ်လၢတဝီခၢၣ်သးန့ၣ်နၤ ထွံၣ်အိၣ်ယူၤဒီးအိၣ်ယူၤ ကၠီလီၤသူဒီးမၤသးဒ်သိးတၢ်မံမီၢ်ပူၤန့ၣ်တဲဝဲနီၤ တၢ်မုၢ်ဃၢ်ဖးဒိၣ်တဒုတဲဝဲ နုာ်လီၤဖဲတဝီပူၤ တၢ်မုၢ်ဃၢ်ဖးဒိၣ်န့ၣ် နုာ်လီၤဖဲတဝီပူၤလီၤန့ၣ်နီၤ ပှၤလီၤဂာ်ဒ်သိးအီၣ်သူအီၣ်ကလီၤဝဲပှၤတဂၤတဲဝဲ. မ့ၢ်လီၤစဲၤခီလီၤစဲၤနၤဧၢ, နနီၤထံလီၤနါထံလီၤနၤ, ပှၤနကွၢ်ဒုးကိၢ်ဖုဒုနါဖးရၣ်နၤ, ကၠီလၢသူန့ၣ်နၤ လၢတၢ်မံမီၢ်န့ၣ် မံမီၢ်ယၤ တၢ်မုၢ်ဃၢ်ဟဲလီၤတဝီပူၤအီၣ်ဝဲညီ ခံမံၤတမံၤန့ၣ်နီၤ လၢထွံၣ်အူယူၤဂၤန့ၣ် လၢနၢ်ကုန့ၣ် လီၤဂာ်ဒ်သိးတၢ်မံမီၢ်လိၤလိၤ နီၢ်ကီၢ်လိၤလိၤနၤ, ပှၢ်တဘျီန့ၣ်နၤ, တၢ်ဘၣ်အီၤတမုာ်လီၤနီၤ အကစၢ်န့ၣ်နီၢ်သးလီၤက့လီၤတဲဝဲ. အကစၢ်န့ၣ်တုၤလၢနီၢ်သးလီၤန့ၣ် အဝဲဒိးထံဒိးဆးအနၢ်မူနီၢ်န့ၣ်တဲဝဲ, ထွံၣ်အူယူၤကဲဃဲနၤလၢတဝီပူၤန့ၣ် ခဲန့ၣ်နၤ ခံမံၤတမံၤန့ၣ် တၢ်လီၤတူၢ်လီၤဆီဒ်လဲၣ်အံၤ ဒီးတနၤညါဒီးပှၤဒူဖိတဝီအိၣ်မးဘှ့ၣ်ယုၢ်, တဂၤမးတသီၣ်တသဲဝဲလီၤဂာ်ပှၤမံကိးဂၤဒဲးတဲဝဲ. ကွၢ်စုၣ်ဃီၤဝဲဒၣ်လၢတဝီသးပှၢ်ဟံၣ်ပူၤန့ၣ်နီၤ, မၤသးပှၤဟံၣ်အိၣ်ဖျၢၣ်ခံဖျၢၣ် ကွၢ်ကၠိတဖျါဘၣ်. တဝီသးပှၢ်ဟံၣ်ဒီးမ့ၣ်အူဖးဆါတကပီၤလီၤဘၣ်တဲဝဲ. ကွၢ်က့ၤလၢဖံသးပှၢ်တဂၤန့ၣ်နီၤ, မၤသးဒ်သိးမ့ၣ်အူဖးဆါတကပီၤလီၤယဘၣ်, ကိးဝဲဒၣ်မုၢ်ဂၤန့ၣ်နီၤ, ဧၢမုၢ်ဂၤ, ဧၢမုၢ်ဂၤနၤ, တၢ်မၤဘှ့ၣ်ယုၢ်တဲဝဲ တၢ်နသီၣ်တသဲဘၣ်နၤ, ဟ့ၣ်ဟ့ၣ် ဒီးတဝီဖျၢၣ်ကလီကလီ, ကၠီလီၢ်သူန့ၣ် ခွဲးတံၢ်ဝဲဒၣ်ပုၢ်ဒ့ဖိဖးလၢ်လၢ်န့ၣ်နၤ, ဧၢပုၢ်ဒ့, ဧၢပုၢ်ဒ့, ဧၢပုၢ်ဒ့နၤ, ပှၢ်ဖးလၢ်လၢ်န့ၣ်နီၤယလီၤ, ဘၣ်လီၤကၠီတဲဝဲ, အ့ၣ်သီၣ်သဲတဂ့ၤအီၤ, လုာ်ထီၣ်ယၢ်န့ၣ်နီၤ, တၢ်မ့ၢ်သီၣ်မ့ၢ်သဲလီၤတူၢ်လီၤဆီတမံၤမံၤက့ၤန့ၣ်, ကွၢ်အီၤတဂ့ၤနီၤ, ကၠီကထိလီၤခိၣ်တဝီသးပှၢ်ဟံၣ်ဒံး, လီၤတူၢ်လီၤဆီမးကၠီရၤမးတနၤညါအံၤတဲဝဲ. ပှၢ်ကၠီလီၢ်သူန့ၣ်နၤ တဲထီၣ်ပုၢ်ဒ့ဖးလၢ်လၢ်ဒ်န့ၣ်လီၤနၤ, ကၠီန့ၣ်ဝံထီၣ်ဝဲထီဘိမီၤဘိနၤ, ခးချ့ထီၣ်ဝဲတဲကူဘၣ်လီၤန့ၣ်နီၤ, လဲၤဃီၤလၢကၠီလီၢ်သူန့ၣ် လဲၤဃီၤလၢတဝီသးပှၢ်ဟံၣ်န့ၣ်တုၤဒံးဘၣ်န့ၣ်နီၤ, ဘၢၣ်စၢၤတစဲးအိၣ်တဲဝဲ, ဘၣ်ဃးဝဲလဲၣ် တဲဝဲနီၤ လၢတဝီသးပှၢ်ဟံၣ်ပူၤန့ၣ် တဲဝဲဒၣ် ဖံသးပှၢ်ဖဲပကတဲမးနီၤ, ကဲဝဲဒၣ်ဖံအ့သ့းတပၤန့ၣ် တဲဝဲ, တမ့ၢ်လၢၤပကတဲမးနီၤ, အဝဲဒၣ်ဖံအ့သ့းလၢၤဘၣ်, တၢ်မုၢ်ဃၢ်ဖးဒိၣ်တဒုနီၤ, တဝီသးပှၢ်မါတဂၤန့ၣ် ကိးက့ၤထၢၣ်က့ၤတဝီသးပှၢ်မးန့ၣ်နီၤ, အဝဲတဲတၢ်တသီၣ်လၢၤဘၣ် တဲဝဲ, ကွၢ်ဟုၣ်ဝဲဒၣ်လၢဖုဒါကဆိၣ်န့ၣ်တဲဝဲဒၣ်, ဖံတဂၤန့ၣ် ကွၢ်လီၤဝဲမိၤဆိတဂၤန့ၣ် အတဲထီၣ်ဝဲဒ်လဲၣ် သးကအီသူအီကလီနၤလီၤ. နလဲၤခးအီၣ်သးတၢ်ဖိတၢ်လံၤလၢညါဖဲသးပှၢ်ပူၤန့ၣ်, တကးဒံးဘၣ်နီၤ နဟးက့ၤဖဲတဝီဖျၢၣ်အံၤပူၤအံၤ ပှၤဒူဖိတဝီမၤစၢၤနၤ, ပှၤတုၤလၢပှၤဒူဖိတဝီမၤစၢၤနၤလီၤန့ၣ် နတဲပံၤအဘၣ်ဃးလၢတၢ်လီၢ်တၢ်ကျဲဝဲန့ၣ်ဝဲန့ၣ်နီၤ, သးတကးမုာ်မးနီၤ, သးတကးမုာ်ဖံတဂၤန့ၣ် ကဘၣ်သံလၢနဃိလီၤ. သနာ်က့ဒုးသးကဘၣ်အီၣ်နၤလီၤ. ပှၤတဘျီတဝီသးပှၢ်မါန့ၣ် ထံၣ်ဝဲလီၤ မဲာ်သၣ်ထံကျိထီၣ်န့ၣ်လီၤ. တဘျီန့ၣ်နၤ ကၠိလီၤဝဲဒၣ်ပှၤတဂၤန့ၣ်, ဘၣ်ဒီးမၤဝဲဒၣ်တၢ်သ့တၢ်ဘၣ်ယၤဒီးတဲဘၣ်ပှၤတဂၤန့ၣ် တသီၣ်တသဲလၢၤဘၣ်တဲဝဲ. ဖီထီၣ်န့ၢ်ဝဲဖဲ ပကတဲမးနီၤ အသးနါပှၢ်န့ၣ်နၤ ဖီညါဝဲတဲဝဲ. ဖီညါဝဲလီၤန့ၣ် ပှၤန့ၣ်ကိးသီၣ်ဝဲ ကိးပသူတသီၣ်လၢၤဘၣ်တဲဝဲ. ထုးထီၣ်ဝဲသူၣ်အပှ့ၤသူၣ်အသး အီၣ်မးပိာ်ငါပိာ်ငါပိာ်ငါနၤ, တူၢ်ဝဲမဲာ်ချံနၤဧၢ, ထုးထီၣ်ဝဲပျံၤအီၣ်ဝဲပိာ်ငါပိာ်ငါနၤ, အီၣ်ဝဲဒၣ်မဲာ်ချံအပျံၤမတၤနီၤ အီၣ်ဝဲသူၣ်အသးလၢပျီၢ်တဲဝဲ. ညိလီၤဝဲဒၣ်ဖဲ တဝီသးပှၢ်ဟံၣ်န့ၣ် က့ၤထီၣ်စံၣ်ဝဲလၢအလီၢ်န့ၣ်တဲဝဲ. သနာ်က့န့ၣ်နၤ တဝီသးပှၢ်မါန့ၣ်ထံၣ်ဝဲ, တဲတၢ်ထီၣ်ဘးလၢၤဘၣ်တဲဝဲ. ကၠီလၢသူန့ၣ်လဲၤဘူးထီၣ်ဘူးထီၣ်လီၤန့ၣ်နၤ တၢ်မၤဘှ့ၣ်ယုၢ် ဖံသးပှၢ်စံၣ်တလၢထီၣ်လံတဲဝဲ. တဘျီန့ၣ်နၤ ကၠီလၢသူန့ၣ်ကိးကၠိတၢ်န့ၣ်နၤ, ဧၢ တဝီသးပှၢ်နၤ, ဧၢ တဝီသးပှၢ်, ပှၢ်တဘျီန့ၣ်နၤလီၤ. တဝီသးပှၢ်မါန့ၣ်နၤ ပှၢ်က့ၤနီၣ်ထီၣ်က့ၤသး အ့ၣ် ကၠီလၢသူဟဲကိးတၢ်လံမုၢ်နၤ, ပှၢ်တဘျီန့ၣ် ဧၢ ဖိဒိၣ်အိၣ်လီၤမုၢ်တဲဝဲ. အ့ၣ် မုၢ်ဂၤ ဖဲသုဟံၣ်ဒီးမ့ၢ်တၢ်ကဲထီၣ်သးမံၤမံၤဒီး, အ့ၣ် ဖိဒိၣ် တဲဒီးတဂ့ၤ ပျံၤတၢ်ဖုးတၢ်ရၤမးတဲဝဲ ဒီးသးတံၢ်မး, နတံၢ်သးဒီဝဲအမဲာ်န့ၣ် တနီၣ်သူၣ်နီၣ်သးလၢၤဘၣ်တဲဝဲ ဒီးတကိးဂဲၤထၢၣ်ကွၢ်တဘျီဖိသၢတၢ်. ပှၢ်ကၠီလၢသူန့ၣ်ဂဲၤထၢၣ်နၤ အ့ၣ် ကိးဂဲၤထၢၣ်ကန့ၢ်ဝဲလဲၣ် ဖံသးပှၢ်မၤဝဲသ့ၣ်ဒီတဝီဒီးတၢ်အူတၢ်ပီတဲဝဲ. မ့ၢ်ကၠီလၢသူန့ၣ်နီၤ မၤဝဲတန့ၢ်ဘၣ်တဲဝဲ. ကၠီလၢသူန့ၣ်က့ၤရိးပျါထီၣ်က့ၤဝဲနီၤ တဖျါဖိနီၤ, မၤလီၤမၢ်က့ၤဝဲဘၣ်ဃးလၢဖံသးပှၢ်ရိးမံဝဲဘၣ်သ့ၣ်တဖၣ်န့ၣ်တဲဝဲ လီၤမၢ်လီၤပျီနၤ. တဝီသးပှၢ်ဒီးအမါန့ၣ်က့ၤကိးလီၤနီၢ်သးဒီးအီၤက့ၤလီၤတဲဝဲ. ဝ့ၢ် တဝီသးပှၢ်နီၢ်သးဖြီဒီးဖျီ, အ့ၣ် ပှၤဖိပှၢ်ဧၢ နလဲၤထီၣ်ကွၢ်လၢခိန့ၣ် ယပျံၤတၢ်ဖုးတၢ်လၢာ်လံနၤ. တဘျီန့ၣ်နၤ နၢ်ဟူဒၣ်လၢကၠီလၢသူကလုၢ်နၤ, ဝ့ၢ် တဝီသးပှၢ် ဒွဲၣ်ထီၣ်မုၢ်ဖးဆါသု, နဟံၣ်ပူၤအံၤတၢ်ကဲထီၣ်သးဘၣ်ဒီး, ဝ့ၢ် တဘျီတဝီသးပှၢ်န့ၣ် အိၣ်နီၣ်ကြဲးခွါနၤ, ဝဲတဖျါဖိလီၤနၤဧၢ ပှၤနၢ်ဟူဒၣ်ဒ်န့ၣ် တၢ်သီၣ်တၢ်သဲဖဲတဝီသးပှၢ်အံၤလီၤ ဟဲလီၤလံတဲဝဲ. ဝ့ၢ်နၤဟဲယၤဟဲနၤ လံတဝီသးပှၢ်န့ၣ်ဒွဲၣ်ထီၣ်မ့ၣ်အူလီၤန့ၣ်, တဝီသးပှၢ်န့ၣ်လ့လီၤဝဲဒၣ်ဖဲမိၤဆိတဂၤန့ၣ်, ဆိမၤလီၢ်ခံရီးလီၤထံးခံမးဖဲသးလၢ်ဝဲန့ၣ်ထးကြၢး, ကၠီလၢသူန့ၣ်လဲၤထီၣ်တၢ်ဖဲဟံၣ်ပူၤလီၤနၤ ကွၢ်လီၤဒ်အံၤကိာ်ပူၤအီၤတဲဝဲ. အသူၣ်အပှ့ၤမတၤလီၤမၢ်လၢပျီ မဲာ်ချံတအိၣ်လၢၤ ပျံၤတအိၣ်လၢၤ ပှၤတဂၤတဲဝဲ, အိၣ်က့ၤဝဲဒ်သိး ပကတဲမးနီၤ အစုဒီးခီၣ်ဒီးခိၣ်သၣ်ဃံဒ်န့ၣ်လီၤတဲဝဲ. တဝီသးပှၢ်တဲဝဲဒီး ကဲထီၣ်သးဒ်လဲၣ်ပှၤမုၣ်ပှၢ်နၤ, ကဲထီၣ်သးဒ်လဲၣ်တဲတဂ့ၤ တဝီသးပှၢ်မါန့ၣ် ကနီၤနီၤကစုစုနၤဧၢ ဒီးနံၣ်လီၤလိၤဆံလီၤလိၤနၤဒီးအဖိဒံဟီၣ်ကိးနၤထွံၣ်အိၣ်ယူၤယၤနၤ. ခဲန့ၣ်ဘျီန့ၣ် တဝီသးပှၢ်မါန့ၣ်တဲထီၣ်ဝဲကလုၢ်ကတနီၤကတနီၤ တဲပျးဝဲဘၣ်ဃးလၢဖံတဂၤန့ၣ် တမ့ၢ်ဖံဂ့ၤဖံဝါဘၣ်, ဖံဝံဖံနါနီၤ ဖံအသ့ၣ်တဖၣ်န့ၣ် မ့ၢ်ဝဲတၢ်ဝံတၢ်နါလီၤ, တမ့ၢ်ဝဲဖံအသ့ၣ်ဘၣ်နၤ. တဲထီၣ်န့ၢ်ဝဲနီၤ တတီၤဘၣ်တီၤဝ့ၢ်ပှၤဒူဖိတဝီသ့ၣ်တဖၣ်တုၤလၢနၢ်ဟူထီၣ်န့ၣ် ကၠိခံထီၣ်နၤဧၢ, ခိၣ်ကဖီထီၣ်ရၤရၤ တထွံၣ်အိၣ်ယူၤယၤဖဲတဝီပူၤန့ၣ်တဲဝဲ. ပှၢ်တဘျီန့ၣ်နၤ ဖံသးပှၢ်တဂၤန့ၣ်မးနီၤ မ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်ဝဲ ဖံအသ့ၣ်တဖၣ်န့ၣ်တဲဝဲ. ကၠီလၢသူန့ၣ်နၤ ဘံၣ်လီၤမဲာ်နီၤ ပှၢ်ဝၤကံၣ်လီၤန့ၣ် ဖဲတဝီသးပှၢ်န့ၣ်ဒီးဟံၣ်န့ၣ်ဝဲ. သနာ်က့န့ၣ် အတၢ်ဆၢတဖျါဘၣ်တဲဝဲ. ဆၢတဖျါဘၣ်လၢမနုၤအဃိလဲၣ်. ဘၣ်ဒီးဖံသးပှၢ်တဂၤဒီးတၢ်သ့တၢ်ဘၣ်ဒီးအစိကမီၤဖးဆူၣ်ညါနၤ. ပှၢ်ဘၣ်ဒီးဒုးနီတဘျီဒီး ပှၢ်ကၠီလၢသူန့ၣ်တဲကဲကဲကဲ, မ့မ့ၢ်ဒ်န့ၣ် တဝီသးပှၢ်ဧၢ, ကးဘၢထီၣ်က့ၤ ကးဘၢထီၣ်က့ၤ ဖိဒံဖိသၣ်မတၤမ့ၢ်ထံၣ်ဒီး ကွၢ်ဝဲတဘူၣ်ဘၣ် ကပျံၤကဖုးတၢ်ဒီးတဲဝဲ, တဝီသးပှၢ်န့ၣ်နၤ ဟးဃုန့ၢ်က့ၤဝဲတၢ်က့ညိးတၢ်က့ညါလီၢ်လံၤဖီဃးနီၤ, ကွၢ်ပှၤကညီလၢညါဒီးတၢ်က့ညါမတၤဃးလီၤက့ၤတဲဝဲ, မၤန့ၢ်ဝဲဒီး ပကတဲမ့ၢ်နီၤ တၢ်က့ညါလီၢ်လံၤဖီဃးဘူးဖဲလဲၤကးဘၢထီၣ်န့ၣ်လီၤ. ပှၤတဝီသးပှၢ်ဟံးသၣ်လၢ်န့ၣ် တၢ်သွံၣ်ဂီၤပာ်တဲဝဲ တုၤလၢပှၤဒူဖိတဝီသ့ၣ်တဖၣ်န့ၣ်နီၤ နၢ်ဟူထီၣ်ဝဲတၢ်လီၤတူၢ်လီၤဆီဒ်န့ၣ်လီၤန့ၣ် နၤဟဲထီၣ်ယၤဟဲထီၣ်တဲဝဲ, နၤကွၢ်လီၤယၤကွၢ်လီၤလီၤန့ၣ် ကိးမး ဘၣ်နီၢ်နီၢ်န့ၣ် ဟၢဒီးကလီကလီတခါအံၤ လီၤတူၢ်လီၤဆီတၢ်လီၤ, နၤပျံၤတၢ်ယၤပျံၤတၢ် ဘၣ်နီၢ်နီၢ်န့ၣ်နီၤ, က့ၤလၢဟံၣ်မးန့ၣ်နၤ ပှၤမၤသးပျံၤတၢ်ကယီယီက့ၤတဲဝဲ ခဲန့ၣ်ဘျီန့ၣ်နီၤ ကၠီလီၢ်သုတဲဝဲကဲကဲအဝဲအံၤန့ၣ် နသုဒူသုတဝီဒီးဘၣ်ဃးလၢဖံတဂၤဒီးတၢ်မၤမ့ၢ်တဝံၤဘၣ်န့ၣ်, သးဒုးသးတက့ၤဒံးဘၣ် သးကဘၣ်ဂဲၤဒီးဖံသးပှၢ်တဂၤဒံး, အဝဲဒုးမ့ၢ်ဝဲတၢ်ဝံတၢ်နါဒိၣ်ဒိၣ်မုၢ်တကလုာ်လီၤတဲဝဲ. တဘျီန့ၣ်နၤ နၢ်ဟူကၠိထီၣ်က့ၤဝဲဒၣ်လၢ သရၣ်ဖးခ့ယုၢ်သူအဟံၣ်န့ၣ်တဲဝဲ, ပှၤလီၤဂာ်ဒ်သိးတၢ်ကိးသူသီၣ်တခါယံၤတဲဝဲ, တဝီသးပှၢ်နၤ, တဝီသးပှၢ်ဘၣ်လဲၣ်, ဖုခ့ယုၢ်ခိၣ်သၣ်ဃံ ဖုခ့ယုၢ်သူခိၣ်သၣ်ဃံလီၤမၢ်လံဒီးပျဲၢ်ခံဂၤအံၤတဲဝဲ, ဝ့ၢ်ဒီးလၢဖုခ့ယုၢ်အဟံၣ်ဒီးကဲထီၣ်သးယံၤတဲဝဲ, ဒီးကလီကလီဖုခ့ယုၢ်တဂၤ, ပှၤတဘျီန့ၣ်နၤ တဝီသးပှၢ်ဒီးပှၤဒူဖိတဝီနီၤ တဲထီၣ်ကဲ တဝီသးပှၢ်တဲဝဲ အိၣ်ခိးဘၣ်စၢၤဖဲတနီၤ, ကလဲၤကွၢ်ကွၢ်လၢဖုခ့ယုၢ်သူဟံၣ်နီၤတဲဝဲ, လဲၤစုၣ်မးတိၢ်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 နၤ ပှၤတဘျီန့ၣ် လဲၤထီၣ်ကွၢ်ဒံးဒီး ဖုခ့ယုၢ်တဂၤ ခိၣ်သၣ်ဃံလီၤမၢ်နၤဧၢ ဖဲအသူဝဲတၢ်အူတၢ်ပီနီၤ, ဖဲအဖံယါစံးမတၤနီၤ ကိးနၤဒီးလီၤဂာ်သိးတၢ်မၤဟးဂီၤတၢ် တၢ်ဂီၤတၢ်ဖီၣ်သ့ၣ်တဖၣ်လီၤဟးဂီၤလၢပျီၢ်တဲဝဲ, ကွၢ်ဝဲဒၣ်လၢပျဲၢ်ဘီသိၣ်ခံဂၤန့ၣ် ခိၣ်သၣ်ဃံလီၤမၢ်ထီၣ်က့ၤတဲဝဲ, ကဘၣ်မ့ၢ်ဖဲဖံ ဖုအ့သ့း ဖံအ့သ့းဝံနါတဂၤလီၤနီၤ ဃါဃၢၤတအိၣ်နီတဂၤဘၣ်နၤ, ကၠီလၢသူန့ၣ် ကွၢ်ခိၣ်ကွၢ်နၢ်တၢ်ကဲထီၣ်သးဒ်လဲၣ်, ဖုခ့ယုၢ်သူတဂၤ တၢ်အူတၢ်ပီဒီးသးမၤဟးဂီၤသူတခါလီၤနီၤ အဝါတအိၣ်ဒံး, ဂဲၤဝဲတန့ၢ်ဘၣ် လၢဃိးဝဲဖံ ဖုဖံအ့သ့းပၢ်အံၤဘျုး ဘၣ်ဒီးတၢ်သ့တၢ်ဘၣ်ဖးဒိၣ်ယါနၤ, ကၠီလၢသူန့ၣ် လီၤကမၢကမၣ်နီၤ ဒီးတဝီပှၤဒူဖိတဝီတမံၤလၢၤဘၣ်တဲဝဲ, လံာ်လူၤလံထီဝဲဒၣ်နီၤ, ဖုခ့ယုၢ်သူဟံၣ်ထံၣ်ထံၣ်တဲဝဲ လၢတဝီသးပှၢ်ဟံၣ်ထံၣ်နၤ, မုၢ်ဝါထီၣ်န့ၣ်ဝဲသ့ၣ်တဲဝဲ, တ့ထီၣ်သးဘၣ်နၢ်ဘၣ်နၢ်နီၤ ပှၤကညီလၢညါလၢခံလၢပျၢၤဒီး ပှၤသံဆူၣ်သံကၠီညါဒီးပာ်ဝဲတဝီဝၤတဲဝဲ, တဘျီန့ၣ်ယီၤထီၣ်နၤ ထီၣ်ယီၤက့ၤဝဲဒၣ်လၢ တဝီဃၢၤခူၣ်လီၤက့ၤဝဲန့ၣ်လီၤ. တၢ်တနံၤဒီးဘၣ်ဃးလၢဖုခ့ယုၢ်သူအဟံၣ်ဂၤနီၤ, ပှၤဒွဲၣ်အူက့ၤဝဲဒီးကဲထီၣ်ဒီးလၢက့ၤဝဲဖဲန့ၣ်လီၤတဲဝဲ, တဝီသးပှၢ်ဟံၣ်ဒီးမါန့ၣ် အိၣ်ဝဲတဘူၣ်လၢၤဘၣ်တဲဝဲ, လဲၤအိၣ်က့ၤဒၣ်လၢမုၢ်ဂၤမုၢ်ကမဲတဂၤဟံၣ်န့ၣ်မ့ၢ်နီၤ, ဖဲကၠီလၢသူလဲၤမံဝဲဟံၣ်တဂၤတဲဝဲ, တဝီသးပှၢ်ဒီးမါလဲၤအိၣ်ဝဲဖဲန့ၣ်တဲဝဲ, တဝီသးပှၢ်ဟံၣ်ဖျၢၣ်န့ၣ် အိၣ်ကလီက့ၤဝဲပှၤဘီးထီၣ်ဃီ, တဝီသးပှၢ်မါန့ၣ် အိၣ်ဝဲတဘူၣ်ဘၣ်မ့ၢ်နီၤ, ထံၣ်ဝဲဒၣ်ပှၤသံဆူၣ်သံကၠီတၢ်တက့ၤတဝီပှၤထီၣ်ဟံၣ်ပူၤဒ်န့ၣ်တဲဝဲ ခဲန့ၣ်ဘျီန့ၣ်နၤ ကၠီလၢသူတဲထီၣ်ကဲ အဝဲအံၤနီၤ ပကဘၣ်ကဝီၤတံၢ်ဃာ်တဝီလီၤ. ပမ့ၢ်တကဝီၤတံၢ်ဃာ်တဝီန့ၣ် အဝဲဒုးကနုာ်လီၤအီၣ်ပှၤဒူတဝီဖဲတဝီဝဲဒုးလီၤတံၢ်လံ. ပှၤဝဲဒုးအီၣ်ပှၤကညီတဘျုးဂၤညါ, အီၣ်ဝဲပၠးတၢ်အူတၢ်ပီ သရၣ်တဂၤဒ် အတၢ်သ့တၢ်ဘၣ်တၢ်စိတၢ်ကမီၤန့ၣ် ကဆူၣ်ထီၣ်ဖးဒိၣ်ညါ. ကၠီလၢသူန့ၣ်နီၤ တၢ်တနံၤနၤ ထုးထီၣ်ဝဲအပနၢ်သ့ၣ်တဖၣ်ဒီဒူၣ်ဒီထၢတဲဝဲ, ပှၤအိၣ်မးဒုးလၢဆံဆံဘျဲၣ်ဒီးယံၤ, တ့ဝဲလၢသ့ၣ်သ့ၣ်တဖၣ်န့ၣ်နီၤ, အိၣ်မးသူကြံတဒုဒုတဲဝဲ, ဟးဝဲဒၣ်လၢတဝီခိၣ်တဝီဃၢၤနီၤ ဒီးတဝီသးပှၢ်တဲဝဲ, ဟးဆီလီၤဝဲပနၢ်တဒုတဒုတဒုနီၤ ဒုတဆံဘျဲၣ်န့ၣ် ဝးဝးတဝီလီၤယံၤလီၤတဲဝဲ. တ့ထီၣ်ဝဲဒ်လဲၣ်, ကဲ ပနၢ်သူသ့ၣ်ဧၢ, ဖိသ့ၣ်လံၤသ့ၣ်နီၤ, အိၣ်ခိးဒီသဒၢတဝီဃၢၤ, တၢ်တက့ၤတဝီမ့ၢ်နုာ်လီၤဘၣ်ဖုးန့ၣ် လူၤအီၤဘျၢၣ်အီၤ ကွၢ်ဖဲဘျၢၣ်န့ၣ်တဲဝဲ. ကၠီလၢသူတ့ထီၣ်ဝဲဒၣ်လီၤနၤ တဘျီန့ၣ်နီၤ, ကၠီလၢသူန့ၣ် အိၣ်ခိးက့ၤဝဲလီၤတဲဝဲ. အိၣ်ခိး အိၣ်ခိးတနံၤဘၣ်တနံၤ တသီဘၣ်တသီလီၤန့ၣ် တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်တဲဝဲ. စးထီၣ်ဝဲဖံသးပှၢ်န့ၣ်နီၤ, ဖံအ့သ့းတပၢ်န့ၣ် အီၣ်ပှၤညီဝံၤလီၤ, တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်, မ့ၢ်ဟူဝဲကးနီၤ, မ့ၢ်တၢ်တလီၤဘဲဘၣ်သးဒံးဘၣ်ဟီတဲတဘၣ်ဘၣ်. ခဲန့ၣ်ဘျီန့ၣ် ကၠီလၢသူန့ၣ်နီၤ ဘၣ်တနၤနီၤ, မံန့ၣ်မံမီၢ်ဝဲဒ်လဲၣ်တဲဝဲ, မံမီၢ်ဝဲလၢမိၤဆိတဂၤန့ၣ်မ့ၢ်နီၤ. တ့ထီၣ်ဒ်လဲၣ် ကဲ ဖိဒိၣ်ဧၢ, ဘၣ်ဃးလၢဖံသးပှၢ်ဒုး နဘၣ်လူၤဒုး ဘၣ်တကၠိက့ၤ နလူၤကလီကလးဒုးလူၤတချုးဘၣ်. အဝဲအံၤဒီး အိၣ်လၢသ့ၣ်ပူၤပှၢ်ပူၤတဘိးတယံၤဖဲတဝီခိၣ်တဝီဃၢၤလီၤ. သးလဲၤကျဲက့ၤကျဲတဘၣ်ဘၣ်, အီၣ်ဘၣ်ဝဲသးအဃိန့ၣ် သးကဘၣ်ပိာ်အခံလီၤ. ဒီးဖုပကတဲမးနီၤ ဖုခ့ယုၢ်သူစ့ၢ်ကီးန့ၣ် ကဘၣ်ပိာ်ဝဲခံလီၤ. ဒီးပျဲၢ်ခံဂၤန့ၣ် ဘၣ်မနုၤဃိလဲၣ် အီၣ်ဘၣ်ပှၤအဃိန့ၣ် ပကဘၣ်ပိာ်ခံလီၤ, ပလဲၤတဘၣ်က့ၤတဘၣ်ဘၣ်. ဖံသးပှၢ်တဂၤအံၤမ့ၢ်နီၤ ဖုအ့သ့းဖံသးပှၢ်တဂၤအံၤ, နမၤမ့ၢ်န့ၢ်ဒုး ပှၤအိၣ်ဖဲအလိၤသ့ၣ်တဖၣ်အံၤ ပှၤဝံပှၤကလၤဒီဒူၣ်အီၣ်ကညီလၢတစးလံဘၣ်. မ့ၢ်သံန့ၣ် ဘၣ်သ့ၣ်သ့ၣ်ဒီးပှၤအိၣ်ဖဲဖံသးပှၢ်တဂၤအံၤ ပှၤပိာ်ခံပှၤဝံပှၤကလၤသ့ၣ်တဖၣ်အံၤ ကသူၣ်ခုကသးခုဒီးကစံးဘျုးစံးဖှိၣ်နၤဖးဒိၣ်. တ တကးဒံးဘၣ် ဒီးနမဲာ်ချံမဲာ်ဒၣ်နီၤ သနာ်က့ဒီး သးအဲၣ်ဒိးလိၣ်တၢ်မစၢၤတမံၤ လဲၤထီၣ်လၢသးဒူသးတဝီန့ၣ်နီၤ ကဘၣ်လဲၤတနံၤဒီးတမုၢ်ထူၣ်ကျဲလီၤ. လဲၤထီၣ်ဖဲသးဒူသးတဝီန့ၣ်မ့ၢ်နီၤ တဲပျးသးနီၤ ဘၣ်ဃးလၢ သးဖိသးမါန့ၣ်တဲပျးက့ၤမ့ၢ်နီၤ. သနာ်က့ဒီးဖဲတဝီသးပှၢ်ဟံၣ်န့ၣ်နီၤ သးထၢၣ်သးမိၤသးကျိလီၤ. သနာ်က့လဲၤထီၣ်ဟ့ၣ်က့ၤသးမိၢ်သးဖိသးမါန့ၣ်မ့ၢ်နီၤ သးလိၣ်တၢ်မၤစၢၤဒ်န့ၣ် ကၠီလၢၢ်သူန့ၣ်နၤ မံတနီၣ်သးဒံးဘၣ်နီၤ နၢ်ဟူလၢတဝီသးပှၢ်ဒီးမုၢ်ဂၤမုၢ်ကမဲန့ၣ်ကိးဒီး ဒိၣ်ဝါဒိၣ်ဝါ ဒီးနကဲထီၣ်အီၣ်က့ၤမ့ၤ အဝဲဒၣ်မ့ၤမံလံလၢ ဖီမ့ၤအီၣ်တဝဲ အီၣ်မ့ၤအီၣ်တဝဲ. ပှၤတဘျီန့ၣ်နၤ ကၠီလၢၢ်သူန့ၣ်နီၣ်သးလၢၤဝဲ နီၣ်ပှၤဘုးလီၤမံၤဃဲဃဲန့ၣ် လၢန့ၣ်ဖးလၢလါန့ၣ်နီၤ လဲၤဆ့ၣ်နီၤဖဲန့ၣ်ဃဲ ကဲကၠီအီၣ်မ့ၤအီၣ်တဝဲ သဲဃၢၤစုအီၤနၤ. ပှၤကၠီလၢၢ်သူန့ၣ်နီၤ ပှၤဒီးမၤဒီးတအီၣ်တသ့လီၤယိၣ်နီၤ. ခဲန့ၣ်ဒီးဝဲတတဲနီတဖျၢၣ်ဒီး သဲဃၢၤစုသဲဃၢၤမတၤဝံၤလၢာ်လီၤဒီးကစၢ်န့ၣ်နီၤ တတဲတၢ်ဘၣ် ပှၤတဲတၢ်ဒီးသ့ၣ်တတဲတၢ်ဘၣ်. တဝီသးပှၢ်ဒီးဖံ မုၢ်ဂၤမုၢ်ကမဲတဂၤန့ၣ်နီၤ တၢ်ကွၢ်ဘျးဘျးလီၤ ပှၤတဂၤဂဲၤထၢၣ်နံၤညါလီၤဂာ်မဲာ်တမုာ်နါတမုာ်ဘၣ်နၤ. အီၣ်မ့ၤအီထံမတၤဝံၤလီၤနီၤ ကၠီလၢၢ်သူတဲဘၣ်မ့ၢ်ကီးသုတဲယၤန့ၣ် သးတတဲပျးသုဘၣ်န့ၣ် တၢ်ဂ့ၢ်တၢ်ကျိၤမနုၤလဲၣ်န့ၣ် ခဲသးကတဲပျးသုနီၤ. တဲပျးဝဲဒၣ်ဘၣ်ဃးလၢမနၤကမံမီၢ်ဝဲန့ၣ်မ့ၢ်နီၤ. သးမ့ၢ်မံမီၢ်တၢ်န့ၣ် သးကဘၣ်လဲၤလီၤမ့ၢ်နီၤ. သနာ်က့ဖဲသုတဝီအံၤဘၣ်ကိၢ်ဘၣ်ဂီၤတဂ့ၤ, ပှၤဒူဖိတဝီဖိသ့ၣ်တဖၣ်န့ၣ် မံသပ့ၤဘၣ်သးတဂ့ၤနီၤ. သနာ်က့န့ၣ် သးဆီလီၤဘၣ်သးပျဲၢ်ဘၣ်ဃးလၢ အဝဲဒၣ်ပနၢ်သ့ၣ်တဖၣ်အိၣ်ပာ်လံမ့ၢ်နီၤ. တၢ်တက့ၤတဝါမ့ၢ်နုာ်လီၤန့ၣ် ပနၢ်ဒီးတၢ်တက့ၤတဝါအီၤန့ၣ် နကထံၣ်ဘၣ်လီၤပှဲၤကကဲထီၣ်လီၤ. အဝဲသးကလဲၤထီၣ်ဆၢန့ၢ်က့ၤဝဲပှၤကျိတခိၣ်ဒီးပှၤထၢၣ်ပှၤမီၤလၢပှၤတဝီန့ၣ် ကလဲၤထီၣ်တဲကျၢၤဘၣ်က့ၤဝဲဒၣ်အမါဒီးအဖိ ဒီးဘူးတံၢ်ညၣ်စ့သ့ၣ်တဖၣ်န့ၣ်မ့ၢ်နီၤ. သနာ်က့ဒီးသးတလဲၤဘၣ်တသ့ဘၣ် သးကဘၣ်လဲၤတဝီသးပှၢ်နၤ. ပှၢ်တဝီသးပှၢ်န့ၣ်တဲဝဲနၤ ပှၢ်တမ့ၢ်ဘၣ်ဖိဒိၣ်, နမ့ၢ်လဲၤဒုးတၢ်အံၤဒီး မုၢ်ဂၤကအံးထွဲကွၢ်ထွဲက့ၤပဒူပတဝီလီၤ. ဒီးပနၢ်သ့ၣ်တဖၣ်ဒီးကဒ်သိးနၤယဲၢ်နၤ, သးပနၢ်သ့ၣ်တဖၣ်အံၤသးပာ်လီၤဝံၤလံ. သးအိၣ်လၢန့ၣ် သးရိးကၠိသ့လီၤမ့ၢ်နီၤ, ဘၣ်ကိၢ်ဘၣ်ဂီၤတဂ့ၤတဲဝဲ. ဝံၤဒီးရိးကၠိဒီးတၢ်အူတၢ်ပီနၤ ကသ့နၤဖိဒိၣ် သ့လီၤသ့လီၤ ဘၣ်ကိၢ်ဘၣ်ဂီၤတဂ့ၤ. သးမ့ၢ်တဲနၤန့ၣ်နၤသးဖးတံၢ်တဲဝဲ. သးလဲၤထီၣ်လၢထးတဝီဖျၢၣ်နာ်က့သ့ၣ် သးလဲၤဃုသ့ၣ်ညါဘၣ်ဃးလၢဖံသးပှၢ်န့ၣ် ဂ့ၢ်ကျိၤထီၣ်ယ့ၢ်လီၤတဲဝဲ. ခဲန့ၣ်ဘျီန့ၣ်နၤ ပှၤဒူဖိတဝီတဝီသးပှၢ်န့ၣ်နီၤ တဲသးဘၣ်နၢ်ဘၣ်နၢ်လီၤန့ၣ် စးထီၣ်မ့ၢ်န့ၣ် အိၣ်ခိးဝဲတဝီဃၢၤလံတဲဝဲ. အိၣ်ခိးတဝီသးကသ့ၣ် အိၣ်ခိးဖုးအိၣ်ခိးဖုးဒီးယ့ၢ်လီၤတဲဝဲ. ခဲန့ၣ်တၢ်တနံၤန့ၣ်နီၤ ကၠီလၢၢ်သူန့ၣ်နၤ အီၣ်မ့ၤအီထံမတၤဝံၤတဲဝဲ. ဝံၤထီၣ်က့ၤဝဲထၢၣ်ဖိမီၤဖိဒီးကျိဒီးဝၣ်လီၤန့ၣ်နီၤ ထီၣ်ဝဲဒၣ်ဖဲဖါတံၢ်မီၤဆိတဂၤန့ၣ်တဝီလီၤနီၤ. လဲၤလီၤ တဲဝဲနၤ လဲၤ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 နၤ ပှၤမုၢ်ဘၣ်န့ၢ်အီၤလီၤယၢၤဘီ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 နီၤ. ခဲန့ၣ်ဘျီန့ၣ်နၤ လဲၤထီၣ်ဝဲလၢကစၢၢ်ဖျၢၣ်ဒီခိၣ်နီၤ ကွၢ်ကၠိလၢမုၢ်ထးခီတပၤန့ၣ် အိၣ်မးတဘိဝဲနီၤ ကကၠိမးတလိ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 နီၤ ကွၢ်ကၠိဒုး ဝ့ၢ် မ့ၢ်တဝီလၢမ့ၢ်အိၣ်လိာ်ဖဲလဲၣ် မ့ၢ်တဲတဘၣ်လီၤဘၣ်နၤ. ကစၢ်ကနၣ်တၢ်ယၢ်ခီယၢ်ခီလီၤ အိၣ်ဘှံးအိၣ်သါလီၤန့ၣ်နၤ ထိၣ်လီၤခိၣ်ဒ်သိးတၢ်မံမီၢ်န့ၣ်လီၤ. လဲၤလီၤတဲဝဲ လဲၤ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 နၤ ကွၢ်ဝဲကစၢၢ်ဖးဒိၣ်ခံဖျၢၣ်လၢကဆိးန့ၣ်တဲဝဲ. လီၤဂာ်ဒ်သိးပှၤလုၢ်ထံလုၢ်နိနီၤ ဒ်သိးဖိဒံဖိသၣ်သ့ၣ်တဖၣ်ကိးပသူသီၣ်ကဒၢကဒၢကဒၢနီၤ အ့ဟ့ လီၤဂာ်ပှၤဒူဖိတဝီဖိဒံဖိသၣ်သ့ၣ်တဖၣ်ဒီးကိးပသူသီၣ်ကဒၢကဒၢလဲၣ်နၤ. အဝဲဒိးဝဲနၢ်ယၢ်ခီ ယၢ်ခီယၢ်ခီဘျီန့ၣ်တဲဝဲ သီၣ်ဝဲဒၣ်လၢကစၢၢ်ဖးဒိၣ်ခံဖျၢၣ်ကဆိးန့ၣ်. တဝီလၢတဝီဖိလီၤဒီးတဲတဘၣ်ဘၣ်. အိၣ်လၢကစၢၢ်ခိၣ်ကလိကျါသ့ၣ်ဘိပှၢ်ဝဲဒ်အံၤဒီးသးကွၢ်ကၠိတဖျါဘၣ်. သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ဘၣ်သ့ၣ်ကအိၣ်ဖဲကစၢၢ်ဖးဒိၣ်ခံဖျၢၣ်ကဆိးလီၤနၤ ကလဲၤကွၢ်ကွၢ်တဘျီဖိ. ကၠီလၢသူန့ၣ် ထိၣ်လီၤခိၣ်န့ၣ်ဖျီလီၤတဲဝဲ ဖျီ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 နၤ ခီလီၤတဘိးတယံၤဖဲကစၢၢ်ခံဖျၢၣ်ကဆိးန့ၣ် အိၣ်ဝဲဒၣ်တဝီဖိတဖျၢၣ်တဲဝဲ ပှၤကစၢၢ်ခိၣ်တဝီဒီး အိၣ်ဒီးထံကျိဖိတဘိ တဲဝဲ ဖိဒံဖိသၣ်နၤ မုၢ်လံၤမုၢ်ပှၢ်လုၢ်ထံလုၢ်နိဒီးပိာ်ထံနၤ ကိးပသူကိးပသူကိးပသီသီၣ်ကထြၢတဲဝဲ. ကၠီလၢသူန့ၣ်လဲၤလီၤဝဲနီၤ ဘူးထီၣ်ဘူးထီၣ်ဘူးထီၣ်နၤ ပှၤဒူဖိတဝီသ့ၣ်တဖၣ်ထံၣ်ထီၣ်လီၤနၤ ဝဲဆၢထၢၣ်မးကျီကျါကျီကျါကျီကျါနၤ ပှၤလုၢ်ထံလုၢ်နိသ့ၣ်တဖၣ်န့ၣ်တဲဝဲ. မုၣ်ကနီၤဖိသၣ်ခွါနီၤ ဖိဒံဖိသၣ်လုၢ်ထံဒီဒူၣ်ဒီး လဲၤန့ၣ်ဘူးထီၣ်လၢမုၢ်ဃ့လီၤတနၣ်ရံၣ်တၢ်တကွံတကွီၢ်န့ၣ်နီၤ ပှၤသးမးဝဲန့ၣ်တဲဝဲ. ခဲန့ၣ်ဘျီန့ၣ်နၤ တုၤလီၤဖဲတဝီဘျီဒီး ကစၢ်ဒီးတဲတဲပိၢ်ထီၣ်ပှၤနီၤ လဲၤလီၤဖဲတဝီန့ၣ်တဲဝဲ. လဲၤလီၤ လဲၤလီၤလဲၤလီၤတုၤဖဲတဝီဘျီနၤ သံကွၢ်သံဒိးနီၣ်ဝဲနၤ မုၢ်ဂၤဖါတံၢ်သ့ၣ်နၤ အဝဲဒီးဖဲသုတဝီအံၤပှၤလီၤမၢ်ဂၤဂၤဒီး ဝံၣ်မုၢ်ဂၤဆူဝဲဘုဂၤတီၤကျီတီၤကျီနၤ ကွၢ်ဃီၤဘျါနၤ ဖိဒိၣ်ပှၤလီၤမၢ်တဂၤမုၢ်တဲဝဲဒၣ် ပှၤဃုခးအီၣ်တၢ်တဲဝဲ မီၤဆိဖါသ့ၣ် မီၤဆိဖါသ့ၣ်တဲဝဲ. မီၤဆိန့ၣ်ခးတီၢ်ပျိၢ်မ့ၢ်ဧါ အလီၤမၢ်န့ၣ်နၤ ဖးဘျုးသီလံတဲဝဲ. သနာ်က့န့ၣ်နၤ အမါဒီးလဲၤထီၣ်ဃုအီၣ်ဖဲဃုအီၣ်ခးအီၣ်တၢ်အလီၢ်တဘၣ်ဘၣ်. သနာ်က့န့ၣ် အမါန့ၣ်ဟံးအိၣ်ဖဲလဲၣ်မုၢ်ဂၤတဲဝဲ. မုၢ်ဂၤန့ၣ် အဟံးအိၣ်လၢန့ၣ်တဲဝဲ နကိးဝဲလိၤလိၤန့ၣ်ဧါန့ၣ် ဖဲပှၤဘုၣ်လီၤထိၣ်ဆၣ်ဆီဆၣ်တဂၤန့ၣ် မ့ၢ်ဒၣ်အမါလီၤတဲဝဲ. မ့မ့ၢ်ဒ်တၢ်ဘျုးနီၤ မုၢ်ဂၤသးကထိလီၤခိၣ်သးကလဲၤတဘျီဖိတဲဝဲ. ဖဲန့ၣ်ကၠီလၢသူန့ၣ်နီၤ ထိလီၤခိၣ်လီၤလဲၤဝဲဒၣ်ဖဲ မုၢ်ဂၤနဲၣ်ကၠိဒီး မိၤဆိဖါသ့ၣ်အဟံၣ်န့ၣ်တဲဝဲ, လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ, ဝ့ၢ်ဒီးမိၤဆိဖါသ့ၣ်မါန့ၣ် ကထၢၣ်မၤရီၤပုၢ်ဝဲအဖိတဂၤ, အဖိလၢဂၤန့ၣ်ဒီး ကန့ၢ်ဖဲ တနံၣ်ဘျဲၣ်ဘျဲၣ်ဒီးတဲဝဲ, လၢဂၤန့ၣ် ကန့ၢ်ဖဲ 6 နံၣ် 7 နံၣ်ဒီး ဘုလီၤစၢၤဝဲဒၣ်အမိၤဆီဆၣ်တဲဝဲ, ဘုလီၤဆီဖိတဘ့ၣ်ခံဘ့ၣ်ဒီးက့ၤ ကၠီလိာ်သူလဲၤတုၤလီၤ ကၠီလိာ်သူကွၢ်လီၤဒီးဖျီၣ်နီၤတဲဝဲဒၣ်, အဝဲဒၣ်အံၤမ့ၢ်ဒၣ် မိၤဆိဖါသ့ၣ်အမါတဲဝဲ, မိၤဆိဖါသ့ၣ်အမါလီၤမုၢ်, ဒီးနဝံကျိဝဲၢ်လီၤဂာ်မုၢ်သးဝးကျိလဲၣ်တဲဝဲ, သနာ်က့ပာ်သးမဲာ်ဆူၣ်နီၤ ဆိကမိၣ်ဆိကမးနီတမံၤတဂ့ၤ, ကဲပက့ၤဆ့ၣ်နီၤတဲတကိးတၢ်လၢဟံၣ်ပူၤအီၤနၤနီၤတဲဝဲ, မၤသးမိၤဆိဖါသ့ၣ်အမါတဂၤအံၤနီၤ, အညၣ်ဘီဘီၣ်လီၤတဲဝဲ, ကၠီလိာ်သူကဘၣ်ကိးလီၤနီၤမးနီၤ, မ့မ့ၢ်အဝၤဒီးကၠီလိာ်သူကဘၣ်ကိးလၢဖးတံၢ်တဲဝဲ ပှၤဘၣ်နီၤန့ၢ်အဝၤလီၤညၣ်ပိၢ်ဂၤဒ်န့ၣ်, ခဲန့ၣ်က့ၤထီၣ်ဝဲဟံၣ်ပူၤနီၤ ကျီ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 လီၤနၤ တဖံးအဝဲနၤ ပှၤဟဲလွံၢ်ဂၤတဲဝဲ, ပှၤဟဲလွံၢ်ဂၤနီၤ ကၠီဒီးဘီဒီးဃဲၤပၣ်လီၤယ့ၣ်တဲဝဲ, ဟဲဝဲဘူးထီၣ်ဘူးထီၣ်ဘူးထီၣ်နၤ ကွၢ်စူၤဃီၤတၢ်န့ၣ်, ပှၤတမှံၤယၤနၤ, ပှၤတမှံၤပဖးတံၢ်တဲဝဲ, ဒီးဘၣ်မံၤမံၤဒီး ဟဲနုာ်လီၤတဝီဒီး တလဲၤလၢတဝီခိၣ်တဝီနၢ်ဟံၣ်နၤ, ဒီးသးဟဲဘျီညါဒုး သးတလိၣ်ဘၣ်တဝီခိၣ်တဝီနၢ်ဝဲဟံၣ်နၤဖးတံၢ်, သးဟဲဆှၢန့ၢ်က့ၤဝဲဒၣ်ဖးတံၢ်မိၤဆိသ့ၣ်ကျိဖိဝၣ်ဖိလီၤတဲဝဲ, ဒီးနလဲၤတိၢ်နီၣ်ဒီး မိၤဆိဖါသ့ၣ်ဖဲလဲၣ်, ဟဲထီၣ်ဟဲထီၣ်ကတဲပၠးသုတဲဝဲ, ပှၤမၤသး ဖးတံၢ်ခံဂၤသၢဂၤလွံၢ်ဂၤနီၤ ကနၣ်ယၢ်ဃီယၢ်ဃီလဲၤထီၣ်ဆ့ၣ်နီၤအိၣ်ဘူးအိၣ်သးလီၤတဲဝဲ, ခဲန့ၣ်ကၠီလိာ်သူန့ၣ်တဲဝဲကဲ အဝဲဒီးနီၢ်ဧၢနီၤ ပာ်သးမဲာ်ဆူၣ်နီၤ ဆိကမိၣ်ဆိကမးနီတမံၤတဂ့ၤ, အဝဲဒီးတမ့ၢ်လၢသးဟဲတဲသးအုးနၤ ဟဲတဲသူၣ်ဘၣ်ဒိသးဘၣ်ဒိနၤ, ဟဲတဲဆံးနသူၣ်နသးတမ့ၢ်ဘၣ်နီၤ တၢ်ဂ့ၢ်တၢ်ကျိၤသးဒ်အံၤ, ဘၣ်ဃးလၢသးဖးတံၢ်မိၤဆိဖါသ့ၣ်တဂၤန့ၣ်မးနီၤ, ကၠီလိာ်သူန့ၣ်တဲပၠးဝဲတတီၤတတီၤတတီၤနီၤ တဆီဘၣ်တဆီတဲဝဲ, တုၤလၢကတၢၢ်ကတၢၢ်လီၤန့ၣ် မိၤဆိဖါသ့ၣ်အမါန့ၣ်ဟီၣ်ဝဲန့ၣ်လီၤ. ပှၤဖိဟီၣ်ဟီၣ် မူဟီၣ်ဟီၣ် မူဟီၣ်ဟီၣ်ဖိဟီၣ်ဟီၣ်, ကၠီလိာ်သူန့ၣ်ဂ့ၤဂ့ၤမးခိၣ်ယ့ၣ်လီၤနီၤ ပာ်လီၤက့ၤဝဲဒၣ်မိၤဆိဖါသ့ၣ်အကျိဝၣ်ဒီးထီၣ်တမီၤတဲဝဲ, ဖါတံၢ်လွံၢ်ဂၤန့ၣ်နၤ ကနၣ်နၢ်ကွၢ်ထီၣ်က့ၤဝဲနီၤ, မိၤဆိဖါသ့ၣ်အမါဖၠၣ်ဖၠၣ်ဒီးကၠီလိာ်သူဖၠၣ်ဖၠၣ်နၤ, ခဲန့ၣ်နၤ တဝီခိၣ်အသုလၢကျဲတဲဝဲ ကဲကဲ ဖိဒိၣ်မုၣ်မ့မ့ၢ်ဒ်န့ၣ် မၤတဘၣ်ဘၣ်နီၤ ဖါတံၢ်တဲနၤ အဂ့ၢ်အကျိၤလၢသးဒ်အံၤ, ဒ်သိးအဝဲဒၣ်ဘၣ်တနံၤမးနီၤ, နဝၤန့ၣ်တဲသး သးမံမီၢ်တၢ်တမုာ်ဘၣ်, သးမံမီၢ်တၢ်တမုာ်န့ၣ် သးတဲအီၤလံမးနီၤ နမံမီၢ်တၢ်မ့ၢ်တမုာ်န့ၣ်, သနာ်က့ဒီးတလိၣ်ဟဲဃုခးအီၣ်တၢ်အီၤမးနီၤ, အိၣ်ဘှံးအိၣ်သါဝဲနီတသီဘိ ခဲကိးဒီး နမံမီၢ်တၢ်တမုာ်ဘၣ် နမ့ၢ်လဲၤန့ၣ် ဃုခးအီၣ်တၢ်န့ၣ်, ကကဲထီၣ်ကျီတၢ်တမံၤဒီး တကးဒံးဘၣ်ကဲထီၣ်တၢ်သံတၢ်ပှၢ်သ့, တၢ်ဒူၣ်တၢ်ထူမ့ၢ်အိၣ်ဘၣ်န့ၣ်နီၤ ကပူၤဖျဲးဒီးတၢ်အၢတၢ်သီလီၤ. တၢ်ဒူၣ်တၢ်ထူမ့ၢ်တအိၣ်ဘၣ် နလဲၤ free free က့ၤ free free, လဲၤခီလီက့ၤခီလီနီၤ နနာ်အီၣ်လိာ်သးနတၤလိာ်သးဒုး, ပှၢ်ဒိၣ်နာ်က့သ့ၣ်နသ့ၣ်ညါလီၤယ့ၢ်ဝဲ ကစူၤကစၢ်အိၣ်လီၤ. ခဲန့ၣ်ဘျီန့ၣ်နၤ ကၠီလိာ်သူကနၣ်ယၢ်ခီယၢ်ခီအပှၤဖါတံၢ်တဲနဘၣ်, ဒ်သိးပှၤကညီဒီး ကဘၣ်အိၣ်ဒီးတၢ်ဒူၣ်တၢ်ထူ, တၢ်ဒူၣ်တၢ်ထူမ့ၢ်တအိၣ်ဘၣ်ဒုး ပကတဲမးနီၤ တၢ်လီၢ်တီၤန့ၣ်ဒုး, လဲၤတဂ့ၤ နမ့ၢ်လဲၤ နမ့ၢ်တဒူၣ်နမ့ၢ်တထူဘၣ်ဒုး, ဒ်သိးနတဲလီၤ အမ့ၢ်လီၤဖါတံၢ်တဲဝဲ. ခဲန့ၣ်ဘျီန့ၣ်နၤ ဖါတံၢ်တဲဝဲကဲ, ဖိဒိၣ်မ့မ့ၢ်ဒ်န့ၣ်မ့ၢ်က့ဒီး, အဝဲဘၣ်ဃးလၢ ဖါတံၢ်ဒိၣ်ဖုဖါသ့ၣ်န့ၣ်ဒုးမးနီၤ ကသံဝဲဒၣ်ဖဲနဒူသဝီလီၤမး. အနီၢ်ကီၢ်န့ၣ်ဒုး ကသံဖဲသးသဝီဒုး သဝီဖျၢၣ်တမ့ၢ်သးသဝီဘၣ်ဖါတံၢ်, သးသဝီဒုးအိၣ်လၢလၢ်တခီမးနီၤ ဖဲသဝီဖျၢၣ်န့ၣ် အဆၢလၢ်ဒံး, သးဂ့ၢ်သးကျိၤလဲၤသးဒ်အံၤနီၤ. ခဲန့ၣ်နၤ ကၠီလိာ်သူန့ၣ် စ့ပၠးဘၣ်ဃးအိၣ်လၢ အဝဲဒၣ်သဝီတၢတၢလၢနီၤ, တဲပၠးဝဲနီၤ ဟဲထီၣ်မၤစၢၤဝဲညီတတီၤတီၤ တိၢ်နီၣ်တၢ်တတီၤတတီၤတီၤနီၤ, တုၤလၢဟဲတုၤဝဲသဝီဖးဒိၣ်လၢနီၤ သနာ်က့န့ၣ်, တဲပၠးဝဲအိၣ်တ့ၢ်ဒီးဖံအ့သ့းဝံနါတဂၤဒံး, အဃိန့ၣ်မးနီၤ, သးအိၣ်ခဲနီတနၤဖိဒီး ခဲမုၢ်ဆ့ၣ်ဒီးသးက့ၤဂီၤဂီၤလီၤနၤ. ဝံၤဖါတံၢ်သၢဂၤန့ၣ် ကနၣ်နၤအ့ၣ်ဒီးပှၤတဂၤလၢဃၢဝဲမူနီၢ်မးနၤ, ဝံၤတမ့ၢ်ဘၣ်နၤဖိဒိၣ်, နၤတဂၤအံၤဒုး သရၣ်ဖးဒိၣ်ဒီးတဂၤညါမုၢ်ဖိဒိၣ်တဲဝဲ သရၣ်ဒုးတမ့ၢ်ဒီးယုၢ်ဘၣ် ဖဲတၢ်လၢ်တၢ်သ့တၢ်ဘၣ်အိၣ်ဒီးယၤဒီး တိစၢၤမၤစၢၤဝဲဒၣ် ပှၤဒူဖိတဝီဒံးလီၤ ဖါတံၢ်တဲဝဲ. ကဲ ဒိၣ်ဖုမ့မ့ၢ်ဒီးပက့ၤအိၣ်ဘှံးအိၣ်သါလံ, အိယၤ, ကဲ သဝီခိၣ်တဲဝဲ ဖိဒိၣ်က့ၤအိၣ်ဘှံးအိၣ်သါလၢဖါတံၢ်တဲဝဲ. ပှၤတဘျီန့ၣ်နၤ ဟ့ၣ်ဂံၢ်ဘါက့ၤဝဲဒၣ်နီၤ, မိၤဆိဖါသ့ၣ်အမါမတၤဝံၤလၢာ်လီၤန့ၣ်, ကၠီလိာ်သူဒီးပှၤလွံၢ်ဂၤန့ၣ်နီၤ ထိၣ်လီၤခိၣ်န့ၣ်က့ၤဝဲဒၣ်သဝီခိၣ်ဟံၣ်လီၤတဲဝဲ. က့ၤတုၤဖဲသဝီခိၣ်ဟံၣ်လီၤန့ၣ်နီၤ ပှၤသဝီခိၣ်အမါတဂၤန့ၣ်နီၤ, လီၤဂာ်ဒ်သိးအနံၣ်တဘျုးနံၣ်လံဝဲ, ထံၣ်ထီၣ်ဝဲဒၣ်ကၠီလိာ်သူန့ၣ်နီၤ ကနီၤကစုစုလီၤဂာ်ပျံၤတၢ်ဖုးတၢ်နၤ, က့ၤဝီလီၤဖဲဒၢးပူၤနၤ လိာ်ထီၣ်တယၣ်န့ၣ် ကနီၤနီၤကစုစုနၤဧၢ, ဝံၤသဝီဖိကၠီၣ်ထံသးမးလီၤယ့ၣ်လီၤနၤ. သဝီခိၣ်ဝဲကတဲမးနီၤ ကၠီၣ်ထံလီၤန့ၣ်, ကၠီလိာ်သူန့ၣ် အိၣ်ခါတံၢ်တံၢ်လီၤ တသီၣ်တသဲဝဲတဲဝဲ, သ့ၣ်ညါဝဲလံမးနီၤ သနာ်က့မတၤဒုးကဲထီၣ်သးလဲၣ်န့ၣ် ကၠီလိာ်သူတတဲပၠးဝဲသ့ၣ်ဒံးဘၣ်တဲဝဲ. ခဲန့ၣ်ဘျီန့ၣ်နၤ သဝီသးပှၢ်ဒီး အတကိးသ့ၣ်တဖၣ်နီၤ သဝီခိၣ်န့ၣ် က့ၤထီၣ်ဆ့ၣ်နီၤဖဲန့ၣ်ဃဲ အါ, ဒီးဖျီၣ်ပှၤမုၣ်ပှၢ်, ဒီးပှၤတမှံၤတပျီၤဟဲဟးဝဲဒီးလီၤဂာ်နပျံၤတၢ်ဖုးတၢ်နၤ, ပှၤတဂၤန့ၣ်နီၢ်ကံၣ်ဖဲသဝီဃၢၤဒံး, တမ့ၢ်ပှၤဂ့ၤပှၤဝါဘၣ်, မ့ၢ်ဒၣ်ပှၤအၢပှၤသီလီၤ, နီၢ်ကံၣ်က့ၤ နီၢ်ကံၣ်က့ၤ, သနာ်က့န့ၣ်နၤ, ဟဲထီၣ်လၢသးဟံၣ်ပူၤဒီးယဲလဲၣ် ပှၤဖုပှၢ်သးဘၣ်သးတမုာ်ဘၣ်, လူၤဃဲယီၢ်ဃဲကိၢ်ကိၢ်ဖးရၤမးနၤ. ပှၢ်တဘျီန့ၣ် အဖိမုၣ်န့ၣ် အိၣ်လၢဖးကပူၤန့ၣ် ဖီတံၢ်အီၤနၤ, ကွၢ်ဝဲကၠီလၢသူဘျးနၤ. ဒီးတမ့ၢ်ဘၣ်နၤပၢ်, ပှၤတမှံၤတပျီၤဂၤ မ့ၢ်ပှၤအိၣ်သီဂၤဒီး တၢ်ဘၣ်မိၢ်မိၢ်တမုာ်ဘၣ်, မိၢ်မိၢ်ပျံၤတၢ်တဲဝဲ. ခဲန့ၣ်ကၠီလၢသူန့ၣ် တဲထီၣ်ဝဲနၤ တဝီခိၣ်န့ၣ်မ့ၢ်နီၤ, ကဲဖါတံၢ်ဧၢ, သနာ်က့သးဒုးသးတမ့ၢ်ပှၤအိၣ်ပှၤသီဘၣ်. သးဟဲဒၣ်ဒုးသးကဘၣ်မၤစၢၤနၤစ့ၢ်ကီးလီၤယ့ၢ်လီၤနီၤ. ဒီးနဘၣ်မၤစၢၤမတၤလဲၣ်ဖိဒိၣ်. မုၢ်ဂၤန့ၣ် အပူၤကွံာ်လၢညါကဲထီၣ်သးကဲဧါ. အတကဲထီၣ်သးကဲဘၣ်နၤဖိဒိၣ်တဲဝဲ, အကဲထီၣ်သးကန့ၣ်တဘျုးနံၣ်ဒံးဝဲ. သနာ်က့န့ၣ်နၤ မုၢ်နၤခီန့ၣ် အီၣ်တၢ်လၢအါမးနီၤ, မုၢ်ဆါခီန့ၣ် အီၣ်တၢ်လၢစးလီၤတဲဝဲ. မုၢ်နၤခီန့ၣ် ဘၣ်ဘျီန့ၣ် အဖိမုၣ်န့ၣ် ဘၣ်ဂဲၤထၢၣ်ဖီန့ၢ်အီၤမ့ၤ, ဘၣ်ဘျီသးဖီန့ၢ်အီၤတဲဝဲ. လီၤဂာ်မုၢ်နၤခီန့ၣ် အီၣ်တၢ်လၢအါ, မုၢ်ဆါခီန့ၣ် အီၣ်တၢ်လၢစးတဲဝဲ. နသုမၤဃုာ်မၤသံၣ်န့ၣ် အိၣ်ဒီးဘျၢၣ်ဘျၢၣ်ယၤတဲဝဲ. အိၣ်ဒီးဘျၢၣ်ဖးဒိၣ်ဝဲဖျၢၣ်မုၢ်. နမါအံၤဘျၢၣ်ကစၢ်ဒုးအီၣ်ဖါတံၢ်, အိၣ်အံၤတဘျီန့ၣ်နၤ တဝီသးပှၢ်မါန့ၣ်ဒၣ် အူထီၣ်ကြဲးခွါဒၣ်, ဟ့ ဘျၢၣ်ကစၢ်ဒုးယၤဒီးဖဲလဲၣ်. ယကဲပိာ်မုၣ်ဒီး နဆိကမိၣ်ဘျၢၣ်ကစၢ်ဒုးယၤ, က့ၤက့ၤက့ၤ က့ၤပှၤဖုပှၢ်နီၢ်ကံၣ်လီၤက့ၤပှၤတဂၤအံၤ, ဟးတဲတရီတပါယၤရၤမး တၢ်ဘၣ်ယၤတမုာ်ဘၣ်နၤ. ဝံၣ်မဲာ်သီမးလံဟဲ တဝီသးပှၢ်မါတဲဝဲ. ဝံၣ်တဝီသးပှၢ်မါနီၤတဲအီၤန့ၣ် အကလုၢ်န့ၣ် လီၤဂာ်ဒ်သိးသီၣ်ဒ်သိး တကထၢခံကထၢ, ဘၣ်တထံၣ်နၢ်ဟူသီၣ်ခံကထၢခံကထၢမးနီၤ. ဝံၣ်ဒီးတဘျီန့ၣ်နၤ ဖိမုၣ်န့ၣ်အိၣ်လၢဖးကပူၤန့ၣ်နၤ, ကွၢ်ထီၣ်ဝဲအမိၢ်မဲာ်န့ၣ်နၤ, ပှၤနမ့ၢ်ဝဲမိၢ်, ဒီးနတဲတၢ်န့ၣ်ကလုၢ်သီၣ်လၢ်လီၤ. တဲတဲဖိတၢ်တဂ့ၤ, မုၢ်ဂၤမၢသုလဲၤကိးပှၤတဂၤအံၤလဲၣ်, ဟဲဆဲးသရၣ်သးပာ်သရၣ်သးနၤ. ပှၢ်တဘျီန့ၣ်နၤ အဝဲဒၣ်ကၠီလီၢ်သူန့ၣ် ကွၢ်လီၤက့ၤတဝီသးပှၢ်န့ၣ်နၤ တဲတဘၣ်လီၤဘၣ်နီၤ, ပှၢ်မၤသးကဲပှၤတမှံၤ ပှၤကွၢ်လီၤနၤကလီၤကၠီၣ်ထံသးလီၤက့ၤ. က့ၤတဝီသးပှၢ်မ့မ့ၢ်ဒ်ဒီး အတဘၣ်နီတမံၤမးနီၤ, သးမ့ၢ်က့ၤဒီးသးက့ၤသ့လီၤ, သနာ်က့ဒီးသးကက့ၤလီၤမးတဲဝဲမုၢ်ဂၤ. က့ၤနတဘၣ်ဟဲနီတဘျီတဂ့ၤနီၤ. ပှၢ်တဘျီန့ၣ်တဝီ ပကတဲမးနီၤ ကၠီလီၢ်သူကစံလီၤဘျီန့ၣ် တဝီသးပှၢ်ပျံၤထီၣ်ဝဲထဲကူန့ၣ်နၤ, ဟ့ၣ်ဖိဒိၣ်က့ၤတဂ့ၤသုနၤအိၣ်ခိးခိး, ကဲမ့မ့ၢ်ဒ်န့ၣ် တဲခူသူၣ်ဝဲတဝီသး တဲခူသူၣ်ဝဲကၠီလီၢ်သူန့ၣ်, နမၤဘၣ်လီၤမ့ၢ်ယၤ, မၤဘၣ်လဲၣ်ဖါတံၢ်တဲဝဲ, နမၤဘၣ်န့ၣ်မၤဂ့ၤဒံး အဝဲဒၣ်ကဘၣ်မ့ၢ်ဘျၢၣ်ကစၢ်ဒုးဒီးလီၤတံၢ်လံ ဖဲပဃုာ်န့ၣ် တဲန့ၣ်ဖးဘၣ်ယၤအိၣ်ဒီးပဘျၢၣ်ဘျၢၣ်တဲဝဲ. သီၣ်သဲတဂ့ၤအီၤ, ပှၢ်တဘျီန့ၣ်နၤ ကၠီလီၢ်သူန့ၣ် တဲထီၣ်ဝဲဒၣ်တဝီသးပှၢ်န့ၣ်, မ့ၢ်နဒိၣ်ဖုခံဂၤသၢဂၤအံၤလဲၤဖီၣ်ဃာ်ဆူအီၤနီၤ, သနာ်က့အဂံၢ်ဆူၣ်မး တၢ်သ့ၣ်တဖၣ်အံၤတဲဝဲ. ပှၢ်တဘျီတဲခူသူၣ်ဝဲဒၣ်ဖါတံၢ်ခံဂၤသၢဂၤန့ၣ်မးနီၤ, သးမါမ့ၢ်တဖိဝဲဒၣ်ကၠီလီၢ်သူန့ၣ်, အဝဲနီၤ သနာ်က့နဖီၣ်ဃာ်ဆူအီၤဒံးတဲဝဲ. ကၠီလီၢ်သူန့ၣ် လဲၤထီၣ်ဝဲလၢသးလၢ်ဝၤတအိၣ်နီတဂၤန့ၣ်မးနီၤ လၢတၢ်ဖီခိၣ်တကတီၤတဲဝဲ. ကၠီလီၢ်သူန့ၣ် ထုးထီၣ်ဝဲဒီးလူၢ်သူသူတဘိ ဝၤကံၣ်လီၤဃဲနၤ, ရိးထီၣ်ဝဲတၢ်အူတၢ်ပီတဖျါဖိနၤ, ဝံၣ်တဝီသးပှၢ်မါန့ၣ်နၤ, ဟဲမးဆီဆီဆီနၤ, ဘၣ်လီၤကခးပာ်အုးဝဲဒၣ်ကၠီလီၢ်သူအသိးတဲဝဲ. တဝီသးပှၢ်ဒီးပှၤသၢဂၤနီၤ ခဲလၢာ်ခဲဆ့လွံၢ်ဂၤနၤ, ဖီၣ်တအံၤဝဲတခီခံဂၤ တခီခံဂၤန့ၣ် ဝံၣ်ဖိမုၣ်န့ၣ် ပျံၤတၢ်ဖုးတၢ်လီၤပျီတဲဝဲ. ဟ့ ပျၢ်ယၤနၤ, ပှၤတဂၤအံၤနီၢ်ကံၣ်က့ၤ, နသူမ့ၢ်နီၢ်ကံၣ်ဘၣ် သးကစၢ်ကနီၢ်ကံၣ်က့ၤဒံးတဲဝဲ. ကၠီလီၢ်သူန့ၣ်တဲနီတမံၤဘၣ်နီၤ, ကၠီလီၢ်သူန့ၣ် ကဲထီၣ်ဝဲကယီကယီကယီတဲဝဲ. ကၠီလီၢ်သူန့ၣ်နၤ မၤထီၣ်ဝဲလူၢ်သူသူမွဲ ဖျီၣ်တအံၤဝဲဒၣ်ဖဲတဝီသးပှၢ်မါခိၣ်သၣ်ဃံန့ၣ်, ပှၢ်ဖျီၣ်တံၢ်တလၢကန့ၢ်နၤဖးအံၤညါတဲဝဲ. ဖျီၣ်တံၢ်တလၢန့ၢ်ဘျီန့ၣ် တဝီသးပှၢ်မါတဂၤန့ၣ် ကိးပသူလံနၤဧၢတဲဝဲ. လၢကိးပသူဘျီန့ၣ် ကၠီလီၢ်သူန့ၣ်တဲဝဲ ပျၢ်ဃိးဃဲၤတန့ၢ်လၢၤဘၣ်တဲဝဲ. ပှၢ်လၢပှၤပျၢ်လီၤဝဲလီၤ ဃံၣ်ဒီးစုကံၣ်ဒီးခီၣ်ကံၣ်ဒီးနၤ, မဲာ်ကျိဒီးနါကျိဒီးတဲဝဲ. ကၠီလီၢ်သူထုးထီၣ်ဒီးအဂ့ၢ်ဂီၤဂီၤလၢညါတဘိန့ၣ်နၤ, ဖျ့လီၤဝဲတဝီသးပှၢ်မါန့ၣ်နၤ, ဖျ့ဝဲ တကဲတကဲလီၤမးနီၤ ဖျ့ဝဲတဆူၣ်ဘၣ်တဲဝဲ. ဝံၣ်ဘၣ်ဝဲတဝီသးပှၢ်မါထံၣ်န့ၣ် ကိးပသူကိးပတီၤနၤ ရိးထီၣ်ပၠးတၢ်အူတၢ်ပီဖျ့ပၠး, ရိးထီၣ်ပၠးတၢ်အူတၢ်ပီဖျ့ပၠးနၤ, ဝံၣ်တဖျဲၣ်ဝဲဒူတဝီပၢၢ်ထီၣ်တဂၤခံဂၤ, တဖျဲၣ်ဝဲဒူတဝီပၢၢ်တဂၤခံဂၤနၤ, ဝံၣ်တဝီသးပှၢ်ဒီးပှၤတီၢ်နမါဘၢဘၢနတပြဲးအီၤနၤ, သံလီၤသု, ဟ့ သီၣ်တဂ့ၤသဲတဂ့ၤ သီၣ်တဂ့ၤသဲတဂ့ၤ, တၢ်ပှၤနီၣ်လီၤက့ၤတၢ်ဆူးတၢ်ဆါတၢ်တဂ့ၤတဝီသုသ့ၣ်ညါနၤ. ပှၤတုၤလၢပှၤနၢ်ဟူယါလီၤတၢ်ပှၤအိၣ်ဃဲ, ပှၤပျံၤဘၣ်တဝီသးပှၢ်ဒီးယ့ၣ်တဝဲ. ဖျ့ကဒံဖျ့ကဒါလီၤန့ၣ် တဖျဲၣ်ဝဲနၤ ပှၤတဲထီၣ်တၢ်လံနီၤ, ဖုလံ, ပှဲၤဘၣ်လံ, ဖုအီၣ်နၤတန့ၢ်ဘၣ် ကိၢ်အူကိၢ်ဖးရၤမး, အဝဲဒီးဖုကအိၣ်က့ၤဖဲကစၢ်လီၢ်ကစၢ်ကျဲ က့ၤအိၣ်ဖဲကစၢ်လီၢ်ကစၢ်ကျဲလီၤ. ဖုအိၣ်ဖဲတဝီသးပှၢ်တဂၤဃု ခၢၣ်သးန့ၣ် အိၣ်ဒီးဘျၢၣ်ဖးဒိၣ်ဖဲဖျၢၣ် သးအိၣ်ဖဲန့ၣ်လီၤ. သးဟံၣ်သးဃီလီၤဘျၢၣ်ဖျၢၣ်န့ၣ်ဝဲ သးအိၣ်တၢ်ဖဲဘျၢၣ်ဖျၢၣ်န့ၣ်ကိးပူၤလီၤမးနီၤ. သနာ်က့န့ၣ် ပျၢ်က့ၤသး, သးဘ့ၣ်လီၤဘျိးကုလီၤဘျိးသး, ဘ့ၣ်တဲာ်ကုတဲာ်လၢာ်လံ. ကိးလီၤနမံၤဒ်နမၤမၤလဲၣ်, နအိၣ်ဖဲဘျၢၣ်န့ၣ်, ဘၣ်တၢ်ကိးသးလၢဖုဘျၢၣ်လီၤ, ဖုဘျၢၣ် ဖုဘျၢၣ်တဲဝဲ. ဖုဘျၢၣ် လၢခံတလိၣ်ဒၢးဝဲညီယဲနီတဘျီတဂ့ၤနီၤ. ဖုလံ, ဖုကနၣ်ဒၣ်ဝဲ. ပှၤတဘျီန့ၣ် ကၠီလၢသူန့ၣ်နီၤ ထုးတဲာ်က့ၤဝဲတဝီသးပှၢ်ပျံၤဘိလီၤနၤ. ခဲန့ၣ်လီၤဂာ်တဝီသးပှၢ်မါလီၤန့ၣ်နီၤ တၢ်ကလၤမးသူသူတခါတဲဝဲ ပှၤထံၣ်ဝဲဖျါဖီဖျါလီၤတဲဝဲ. ပှၤအိၣ်ယံၤသ့ၣ်တဖၣ်ဒုးဘၣ်ဒီးကွၢ်ဝဲဒၣ်ဖျါတစ့မးမးနီၤ. ထုးထီၣ်သးကယီကယီကယီလီၤန့ၣ်, ကံလီၤတၢ်ဖဲတဝီသးပှၢ်မါဃီထံးအအိၣ်န့ၣ်နီၤ, ထိးလီၤခိၣ်လၢတဝီသးပှၢ်ဃုာ်န့ၣ်မးဒီးလီၤမၢ်လီၤ ကက့ၤလၢန့ၣ်တပၤန့ၣ်နီၤ. ခဲန့ၣ်ဘျီန့ၣ် တဝီသးပှၢ်မါန့ၣ် သးပ့ၤနီၣ်ကွံာ်အသးန့ၣ်လီၤ. တဝီသးပှၢ်န့ၣ် အမါန့ၣ်သးပ့ၤနီၣ်သးလီၤန့ၣ် အဖိမုၣ်န့ၣ် မဲာ်ထံပျၢ်မဲာ်နိပျၢ်နီၤ, အ့ၣ်တအံၣ်ဝဲဒၣ်အပျုၤန့ၣ် ပျံၤတၢ်ဖုးလၢ်လၢာ်လံ ဆိကမိၣ်ဝဲအမိၢ်တဂၤတၢ်ကဲထီၣ်သးဒ်လဲၣ်နီၤ. သ့ၣ်ညါဝဲလၢအမိၢ်တနီၣ်သးအီၤလီၤန့ၣ် က့ၤပိာ်ဟုထီၣ်အမိၢ်န့ၣ်နီၤ ဃီၣ်သံယၢၤဂီၢ်တဝဲ. ခဲန့ၣ်ဘျီန့ၣ်နီၤ ကၠီလၢသူန့ၣ်တဲထီၣ်မးနီၤ, ဘၣ်ကိၢ်ဘၣ်ဂီၤတဂ့ၤ ဒ့မုၣ်တဝဲ, ဘၣ်ဃးလၢနမိၢ်တဂၤကနီၣ်သးလီၤမးနီၤ, ဘၣ်ဃးလၢတၢ်ဆူးတၢ်ဆါတခိၣ်အံၤ ကလီၤမၢ်က့ၤဝဲလီၤတဝဲ. ခဲန့ၣ်ဘျီန့ၣ်နီၤ ကၠီလၢသူန့ၣ်နီၤ မၤန့ၢ်ဝဲဒၣ်ထံဖိထံပီနီၤ လုၢ်ဖိနဲၣ်ဖိနီၤလီၤ. ဒ်သိးတၢ်တက့ၤတဝီဘၣ် နုာ်ဝဲတဝီသးပှၢ်အမါလိၤတန့ၢ်ဘၣ်မးနီၤ. တဝီသးပှၢ်မါန့ၣ် ကၠီလၢသူတဲဝဲ နမါအံၤမ့ၢ်ဒၣ်ကလၤကၢ်ဖါတံၢ်, ပှၤသွံၣ်ကၢ်ပှၤကလၤကၢ်န့ၣ်နီၤ ဘၣ်ဃးလၢတၢ်ဝံတၢ်ကလၤ တၢ်တဂ့ၤတဝါဘၣ်သ့ၣ်တဖၣ်န့ၣ် ဒုးအီၤညီမးဖါတံၢ် ဘၣ်ပလီၢ်သူၣ်ပလီၢ်သးလီၤတဝဲ. ခဲန့ၣ်ဘျီနီၤ မၤန့ၢ်ဝဲလုၢ်ဖိနဲၣ်ဖိထံဖိထံပီလီၤန့ၣ် တဝီသးပှၢ်မါန့ၣ် က့ၤနီၣ်သးန့ၣ်လီၤတဝဲ. တဘျီန့ၣ် တဝီသးပှၢ်မါန့ၣ် နီၣ်သးလီၤန့ၣ် လီၤဂာ်အိၣ်သူၣ်ဖှံထီၣ်သးဖှံထီၣ်နီၤ, လီၤဂာ်အီၣ်တၢ်အီတၢ်မုၢ်နၤခီနၤကသ့ၣ်န့ၣ်တဝဲ တဒ်သိးလၢညါလၢၤဘၣ်နီၤ. ကၠီလၢသူအိၣ်ဝဲတသီဘၣ်တသီနီၤ ပှၤမၤသးဒ်သိးတၢ်ဖံးတၢ်မၤခါဒီး ဒ်လဲၣ်ဃီလဲၣ်တဲဝဲ, အဝဲသးပ့ၤနီၣ်ဝဲလၢတဝီပာ်တ့ၢ်ပနၢ်န့ၣ်တဝဲ. ပှၤဘၣ်တနၤနီၤ ဖံသးပှၢ်ဖဲပကတဲမးနီၤ, ဖံအ့သံးတပၤန့ၣ်နၤ ကလုၢ်သီၣ်လီၤလံတဝဲ. ထွံၣ်အူယူၤထီၣ်န့ၣ် အကလုၢ်သီၣ်လီၤတဝဲ. ဘၣ်ဃးလၢပှၤတဂၤဒုးတအိၣ်လၢၤဘၣ်နၤ, ကဟဲအီၣ်သူအီၣ်ကလီဒီးသုဒ်နၤ လီၤဘဲဒိၣ်မးနၤဧၢ တၢ်တသီခံသီအံၤနၤ. ပှၤဒူဖိတဝီဖိနၢ်ဟူထီၣ်လီၤန့ၣ် ဟဲဖှိၣ်ဝဲတဝီသးပှၢ်ဟံၣ်န့ၣ်တဝဲ. ကိးနံၤနီၢ်ဂၤဒဲးနီၤ တဝီဒီဖျၢၣ်တဝဲ ဟဲဖှိၣ်ဝဲတဝီသးပှၢ်ဟံၣ်လီၤတဝဲ. တဝီသးပှၢ်ဧၢ, မၤဒ်လဲၣ် တဝီသးပှၢ်ဧၢ ဟဲလံနၤ ဟဲလံနၤ. ပှၤဖံ ပကတဲမးနီၤ မုၢ်ဂၤမုၣ်ကမဲဟံၣ်န့ၣ်တဝဲ ပှၤကတ့ၤပာ်တဝဲ. တဝီသးပှၢ်န့ၣ် ဟိဟိအူခိၣ်ခိၣ်, သနာ်က့ဒီးကၠီလၢသူတအိၣ်နာ်က့သ့ၣ်န့ၣ်နီၤ အဝဲပာ်လီၤဝဲပနၢ်န့ၣ် အိၣ်ဒံးတဝဲ ပျံၤတၢ်ဖုးတၢ်တဂ့ၤ. ပှၤနၤဟဲယၤဟဲနၤ ပှၤအိၣ်လၢတဝီခိၣ်တဝီဃၢၤနီၤ ဟံၣ်မုၢ်လၢမုၢ်ထီၣ်မ့ၢ်ဂ့ၤ မုၢ်နုာ်မ့ၢ်ဂ့ၤတဝဲ. ဟံၣ်ကိးဖျၢၣ်ဒဲးကိးနံၤနီၢ်ဂၤဒဲးန့ၣ် ဟဲဖှိၣ်ဝဲဒၣ်ဖဲတဝီသးပှၢ်အိၣ်ဒၣ် မုၢ်ဂၤမုၣ်ကမဲအဟံၣ်လီၤ. တဲဝဲဒီးဟီၣ်ဒီးယၢၤဒီးကိးပသူကိးပတီၤ ထွံၣ်မီၤထီဖုတၢ်ဧၢ ဒီးထွံၣ်အူယူၤဖဲန့ၣ်တဝဲ. ပှၤတဘျီန့ၣ်နၤ ဖံအ့သံးတပၤန့ၣ်နီၤ ဝံနၢ်တပၤန့ၣ် ဟဲလီၤဝဲတတုၤဘၣ်န့ၣ်တဝဲ. ပှၤပနၢ်ကလုၢ်န့ၣ်သီလီၤတဝဲ. ပနၢ်ကလုၢ်န့ၣ်သီဝဲဒ်န့ၣ် ခရီခရီနၤ ဝံပနၢ်န့ၣ်ဘျၢလီၤတဝဲ. ဝံပနၢ်သီၣ်သီၣ်နၤဧၢ ဖံသးပှၢ်လီၤအကလုၢ်သီၣ်အံၤလီၤနၤ အဟ့နၤ ပနၢ်ဒီးပနၢ်ဒီးကဘျၢညါမ့ၢ်ဝဲလဲၣ်နၤ. ထိထီၣ်သးပနၢ်ဒီးတဲဘၣ်ဝဲဒၣ် ဒုးထီၣ်သးပနၢ်မးနီၤ. ပှၤနၢ်ဟူပနၢ်ကလုၢ်သ့ၣ်တဖၣ်လီၤပျံၤလီၤယံၤတဝဲ. ဖိဒံဖိသၣ်တဂၤမးတသီၣ်လီၤဘၣ်နီၤ နၢ်ဟူထီၣ်လၢ ပနၢ်ဒီးဖံအ့သံးဝံနၢ်တပၤန့ၣ် ဒုးထီၣ်သးပနၢ်တဝဲ. ပှၤတဘျီန့ၣ်နၤ ဘၣ်ဒီးမၤသံဝဲဒၣ်ကၠီလၢသူပနၢ်တဘျုးဒုညါ. သနာ်က့န့ၣ်နၤ ကၠီလၢသူန့ၣ်နီၤ ပျၢ်ထီၣ်ပနၢ်ဒုအါတဝဲ. ပှၤတဘျီန့ၣ် ပနၢ်သ့ၣ်တဖၣ်န့ၣ်မ့ၢ်အိၣ်ဖဲလဲၣ်အိၣ်လီၤတဲတဘၣ်ဘၣ်တဝဲ. အိၣ်လၢတဝီခံလီၤသ့ၣ်တဖၣ်န့ၣ် ပနၢ်န့ၣ်ဟဲညိထီၣ်လံတဝဲ. ခံဒုနၤဧၢ ပှၤတပြံဘၣ်တဝဲ. ဟဲညိလီၤဖဲတဝီခၢၣ်သးန့ၣ် ကိးကိးကိးနၤ ဝံဝၤကွၢ်ဝၤကိးပူၤအီၣ်ဝၤဖုးမးလီၤယံၤလီၤတဝဲ. လဲၤထီၣ်ဝဲဒၣ်လၢဖံအ့သံးဝံနၢ်အိၣ်န့ၣ် နၤဘျၢလံတဝဲ. ဝံတဘျီန့ၣ်နၤ ပနၢ်န့ၣ်အိၣ်လၢကလံၤစိးဧါမ့ၢ်ကလံၤထံးဧါတဲဘၣ်ဝဲ လဲၤစံၣ်ဖှိၣ်ဝဲဖံသးပှၢ်အိၣ်လီၤတဝဲ. ဝံဖံသးပှၢ်ကနၣ်ဝဲတလိၤညါလၢၤဘၣ်နၤဧၢ ပနၢ်အါလၢတဝဲ. ပနၢ်ဘျၢဝဲဂဲၤဒီးပနၢ်န့ၣ် ပနၢ်ဘျၢနၤ. ကၠီလၢသူန့ၣ်နၤဧၢ တၢ်တနၤနီၤ မံမီၢ်ဝဲတဲဝဲဒၣ် အပနၢ်န့ၣ်မ့ၢ်နီၤ ဘျၢဒီးတၢ်မုၢ်ဃၢ်ဖးဒိၣ်တဒုတဝဲ. ဘျၢဒီးတၢ်မုၢ်ဃၢ်ဖးဒိၣ်ဒုနီၤ အကစၢ်န့ၣ်နီၢ်သးလီၤတဝဲ. အကစၢ်န့ၣ်နီၢ်သးလီၤန့ၣ်နီၤ အကစၢ်န့ၣ်ထံးထၣ်ဝဲနီၤ ဒ်သိးဝၤကံၣ်လီၤတဝဲ. တချုးဝၤကံၣ်လီၤထံးထၣ်ဒံးဘၣ်န့ၣ်နီၤ တဝီသးပှၢ်န့ၣ်နၤ ကွၢ်စံၣ်အီၤဒီးပလီၢ်ဖိဒိၣ် မံတန့ၢ်အီၤ ဖါတံၢ် တဘၣ်နီတမံၤဘၣ်တဝဲ. သးဆ့ၣ်နီၤအိၣ်ဘှံးအိၣ်သါတဖျၢၣ်ဖိနီၤ မံမီၢ်တၢ် တမုာ်ဘၣ်ဒံးလီၤတဝဲ. တဝီသးပှၢ်န့ၣ်ကွၢ်အီၤန့ၣ်နီၤ မၤသးလီၤတူၢ်လီၤဆီဒီးယ့ၣ်တဝဲ. ကၠီလၢသူဝၤကံၣ်လီၤန့ၣ် လၢန့ၣ်ရိးဆူၣ်ထီၣ်ပနၢ်သ့ၣ်တဖၣ်န့ၣ် တၢ်အူတၢ်ပီတဝဲ. ဝၤရိးလီၤ တဲဝဲရိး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 နၤ တဖျၢၣ်ဖိလီၤနၤ. ဝံပနၢ်သ့ၣ်မးဘျၢဝဲဖံဂၤန့ၣ် အဘျၢတဘျၢဘျၢတဘျၢနီၤ. ဖံသးပှၢ်တဂၤန့ၣ်နီၤ ဟိးဂဲၤတကဲလီၤဘျီန့ၣ်တဝဲ. ပှၤကနၣ်ဝဲတလိၤညါလၢၤဘၣ် ကံလီၤတဝဲ. ကံလီၤန့ၣ် ပနၢ်န့ၣ်လူၤဒံးတဝဲ. ပနၢ်လူၤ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 နၤ ဝံပနၢ်န့ၣ်လူၤတပှၢ်တၢၢ်ဖံသးပှၢ်ဒီး ကံန့ၣ်လၢသ့ၣ်ဘိပှၢ်တဝဲ. တဘျီန့ၣ် ကၠီလၢသူန့ၣ်နီၤ တဲထီၣ်က့ၤပနၢ်လၢတၢ်အူတၢ်ပီဒီး ရိးထီၣ်က့ၤဝဲတၢ်အူတၢ်ပီလီၤ တဲထီၣ်က့ၤပနၢ်သ့ၣ်တဖၣ်န့ၣ် ကဲ ကဲ ဖိသ့ၣ်လံၤသ့ၣ်ဧၢ, က့ၤအိၣ်က့ၤလၢသုကစၢ်လီၢ်ကစၢ်ကျဲမ့ၢ်နီၤ. ပှၤတဂၤဒုးဘၣ်သ့ၣ်သ့ၣ်န့ၣ် သံဒီးမူဒိၣ်ပှဲၤသီလီၤ. ဘၣ်ဃးလၢဖံအ့သံးနီၤဝံနၢ်တပၤအံၤတဝဲ. ခဲန့ၣ်ဘျီန့ၣ်နီၤ ပနၢ်သ့ၣ်တဖၣ်န့ၣ် ထိလီၤခိၣ်ဟးက့ၤဖဲတဝီကတီၢ်ထံးန့ၣ်နီၤ, က့ၤဆီလီၤသးလၢအလီၢ်အကျဲဘျီန့ၣ်နီၤ လီၤမၢ်ဝဲန့ၣ်လီၤ တဲဝဲ. ကၠီၤလီၢ်သူန့ၣ်နီၤ သ့ၣ်ညါဝဲလံနီၤ တၢ်မံမီၢ်ဖးတီညါမုၢ်, မ့မ့ၢ်လၢခိန့ၣ်နီၤ ထံၣ်ဝဲဒၣ်မ့ၢ်ဒၣ်ဖံသးပှၢ်ဖံအံၤသ့လီၤတဲဝဲ, မ့မ့ၢ်တၢ်မံမီၢ်န့ၣ် မ့ၢ်ဝဲတၢ်မုၢ်ဃၢ်ဖးဒိၣ်ဒီတဒူညါလၢအဂီၢ်န့ၣ်မ့ၢ်နီၤ. ခဲန့ၣ်ကၠီၤလီၢ်သူန့ၣ်နီၤ ခဲန့ၣ်နၤ ကနၣ်ထံၣ်ဒၣ်ယၢ်ခီ ယၢ်ခီ ယၢ်ခီနီၤ, ဘံၣ်လီၤမဲာ်ထံးထၣ်ဝဲနာ်က့သ့ၣ်န့ၣ်နီၤ အပနၢ်န့ၣ်က့ၤအိၣ်ဖဲအလီၢ်လီၤတဲဝဲ. သနာ်က့န့ၣ် အတၢ်ဟးဂီၤခံဒုနီၤ, အတၢ်ဟးဂီၤခံဒုလၢတၢတၢဖဲဖံသးပှၢ်ဟဲလီၤ ဘၣ်ကျဲနီၤ တိၢ်နီၣ်သီသီခံဒုန့ၣ်တဲဝဲ, အတၢ်ဟးဂီၤလီၤ. ဟးဂီၤနာ်က့သ့ၣ် အတၢ်အိၣ်တ့ၢ်ဒီဒူၣ်ဒီးမ့ၢ်နီၤ. အကစၢ်န့ၣ်နီၤ တီလီၤဒီးမံဝဲန့ၣ်လီၤ. တုၤလၢမုၢ်ဆ့ၣ်ဝါလီၤနီၤ တဲပျးက့ၤဝဲတဝီသူၣ်ကံၢ်သးပှၢ်တဲဝဲ, တဲပျးက့ၤဝဲနီၤ ဒ်သိးအဝဲဒၣ် မိၤဆိဖါသံၣ်အမါသ့ၣ်တဖၣ်န့ၣ်မ့ၢ် တဲပျးဝဲနီၤ ကိးအိၣ်ဖှိၣ်တိဖိပှၤဒူသဝီနီၤ တဲဝဲသးကက့ၤလီၤ, နီတဘျီနီၤဘၣ်နီၤ သးကအိၣ်ထီၣ်ကိးသုတဲဝဲ. ကၠီၤလီၢ်သူန့ၣ်နီၤ တုၤလၢကက့ၤလီၤန့ၣ် တဝီသးပှၢ်ဖိမုၣ်န့ၣ်နီၤ တၢ်ကိးတထံၣ်တဲဝဲ, ဒီးဖျီၣ်ကၠီ ဒီးနက့ၤလၢ်နၤ, သးက့ၤလဲၣ်နၤ, နအိၣ်တကိးဒ့မုၣ်ဒီး ဘၣ်ဒ့မုၣ်သူၣ်ဘၣ်သးမုာ်တပှၢ်န့ၣ် ကၠီတဲဝဲ. သနာ်က့ဒီး ပှၤဒ့မုၣ်ကလဲၤပိာ်ညီနခံမ့ၢ်အဲၣ်ဒိး, အလဲၤပိာ်အံၤခံဝဲလဲၣ် နမိၢ်နပၢ်တအဲၣ်ဘၣ်နၤတဲဝဲ. တဘျီန့ၣ်လီၤဂာ်ဝဲ ကၠီၤလီၢ်သူတဲတၢ်ဒ်န့ၣ်လီၤ ဝဲမဲာ်ဆှးမ့ၢ်နီၤ, ဝဲမဲာ်ဆှးဒ်န့ၣ်လီၤ ပှၤဘၣ်ဒီးဒုး ကၠီၤလီၢ်သူကွၢ်န့ၣ် အဲၣ်ဘၣ်ကၠီၤလီၢ်သူဖးဒိၣ်ညါနၤ, တဝီသးပှၢ်ဖိမုၣ်ဂၤဒိၣ်တၢ်ဂ့ၤဒီးယ့ၣ်တဲဝဲ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် ဘၣ်ဒီးကနၣ်ဝဲဖိသၣ်ခံဂၤဒုးလီၤဂာ်မဲာ်တူၢ်ထူလိာ်သးကယီယီနီၤ, ကၠီၤလီၢ်သူန့ၣ် ဘၣ်ဒီးပိာ်မုၣ်တဲတၢ်ကဒံကဒါန့ၣ်နီၤ ပှၤသူၣ်အိၣ်သးအိၣ်ကယီယီယံၤတဲဝဲ. ခဲန့ၣ်နီၤ ကွၢ်လီၤဝဲဒၣ်ကၠီၤလီၢ်သူဘျါနၤ, ဖိဒိၣ်နဆိကမိၣ်ဒ်လဲၣ်အီၤ ဖါတံၢ်တဲ, ဖါတံၢ်ဖိမုၣ်ဒုးအိၣ်ဖဲတဝီပူၤဒုး တတဲတၢ်ပိာ်ခွါယဲနီတဂၤဘၣ်နၤ လၢနၤတဂၤခဲသးထံၣ်ယၤမးတဘၣ်ဘၣ်တဲဝဲ. ခဲန့ၣ်ကၠီၤလီၢ်သူဒီးနံၤထီၣ်ဝဲကမိၣ်ကမိၣ်နီၤ တဲထီၣ်က့ၤဝဲတဝီသးပှၢ်ဖိမုၣ်န့ၣ်, ကဲဒ့မုၣ်မ့ၢ်ဒီးကၠီတၢ်ဖံးတၢ်မၤတဝံၤတမးမ့ၢ်နီၤ, ကၠီတၢ်ဖံးတၢ်မၤမ့ၢ်ဝံၤဒီး ကၠီကဲအိၣ်တကိးနၤ တဲဝဲအနီၢ်ကီၢ်လီၤမ့ၢ်နီၤ. ပှၤတဝီသးပှၢ်မၤ တဝီသးပှၢ်မၤဝဲလဲၣ်နီၤ တဝီသးပှၢ်ဖိမုၣ်န့ၣ် မၤသး ဟဲအမဲာ်န့ၣ် မၤသးဟဲမုာ်ထီၣ်ကယီယီလီၤဒီး နံၤထီၣ်ကမူၣ်ကမူၣ်တဲဝဲ. ကၠီဧၢ တဲဝဲ နဘၣ်လံဒ့မုၣ်တဂ့ၤအီၤ ဟဲထီၣ်တပှၢ်တၢၢ်နီၤ. ကၠီကဲထီၣ်တပှၢ်တၢၢ်လီၤတဲဝဲ. ကၠီၤလီၢ်သူန့ၣ်နီၤ ဝံထီၣ်ဝဲတၢ်ဘိၣ်တၢ်စၢၤနီၤ ထီၣ်တမီၤလီၤန့ၣ် ထိလီၤခိၣ်ဘျီန့ၣ်နီၤ က့ၤဝဲဒၣ်လၢ တဝီဖဲပာ်လီၤဝဲပနၢ်တဝီတဖျၢၣ်န့ၣ်လီၤ. ဝဲဖျီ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  ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ က့ၤအိၣ်ဘှံးအိၣ်သါနီၤ က့ၤဝဲဒီးမုၢ်လီၤယဲၢ်ဘီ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 နီၤ သနာ်က့က့ၤမံတ့ၢ်ဝဲလၢကျဲတနၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤက့ၤဝဲတကၢးဖိန့ၣ် နၢ်ဟူထီၣ်ဝဲလၢတၢ်ကအံၣ်သီၣ်တခါတဲဝဲ. တၢ်ကအံၣ်သီၣ်န့ၣ် လီၤဂာ်သးပှၤသူၣ်ကံၢ်သးပှၢ်အကလုာ်မးနီၤ. တၢ်ကအံၣ်ဟံ ဟံ ဟံနၤ ကၠီၤလီၢ်သူန့ၣ်နၤ ဒိးနၢ်ယၢ်ခီယၢ်ခီနၤ ဝံထီၣ်ထၢၣ်ဖိမီၤဖိလီၤက့ၤထၢၣ်မၤရီ တၢ်ကအံၣ်လီၤဂာ်ဒ်သိးပှၤသူၣ်ကံၢ်သးပှၢ်ကလုာ်နၤ, လီၤဂာ်ပှၤသူၣ်ကံၢ်သးပှၢ်ကလုာ်ဂၤအံၤ အမုၢ်ပှၢ်ကလုာ်, မ့ၢ်သီၣ်လူၤဖဲလဲၣ်နၤ, လူၤကွၢ်တၢ်ကဒံ လူၤကွၢ်တၢ်ကဒါနၤ, အတၢ်သီၣ်ကဒါလၢချၢၣ်ဖးဒိၣ်တခိၣ်န့ၣ်ခီၣ်ထံးတဲဝဲ. ဘၣ်ကီမ့ၢ်တၢ်တဂ့ၤတဝါနီၤ, တဲပြဲၢ်ပိာ်ဃာ်တၢ်ယိၤတၢ်ပျဲၤအိၣ်ဝဲတဒုဂၤဒီး ကၠီၤလီၢ်သူန့ၣ်နၤ ပှၤမၤသးဒီးမုၢ်ဆါခီဒ်န့ၣ်လီၤနီၤ, ဒီးသ့ၣ်ဒိၣ်ကျိၤသီအါလီၤ, ဒ်သိးသ့ၣ်ဒိၣ်ပှၢ်ဒိၣ်ဒ်န့ၣ်လီၤ ပှၤမၤသးဒီးတၢ်လီၤဟုကညီၤနီၤယ့ၣ်တဲဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နီၤ ကွၢ်လီၤဝဲန့ၣ် တမ့ၢ်တၢ်ဃုတၢ်ဂၤနီတမံၤဘၣ်တဲဝဲ. မ့ၢ်ဝဲဒၣ်မတၤလဲၣ်န့ၣ်ဒီး မ့ၢ်ဝဲဒၣ်ဖံသးပှၢ်လၢ ပကတဲမးနီၤ ကးဝဲဒၣ်ဖံအ့သ့ၣ်ကူတၢ်ကၤတၢ်သိးဘီသိၣ်ဘ့ၣ်ဂၤန့ၣ် မဲာ်ညါကုညါစုတဲာ်ခီၣ်တဲာ်လီၤတဘျီ ဘၣ်ဒီးဖဲကၠီၤလီၢ်သူပနၢ်ဘျၢၣ်န့ၣ် ဘၣ်ဒီးဖးဒိၣ်ဖးနးနၤ, တဘျီန့ၣ်လီၤန့ၣ် ကွၢ်ထီၣ်ဝဲကၠီၤလီၢ်သူအမဲာ်န့ၣ် စံၣ်ဝဲတကဲလၢၤဘၣ်တဲဝဲ. ဖံလံၤဧၢ, အဝဲဝံသးစူၤလီၤနီၤ, ဖံဒီးတသ့ၣ်ညါနီၤက့ဘၣ်, မၤကရိးမၤကမၣ်ဘၣ်, ဒူသဝီဖိနီၤ ပာ်ဒိၣ်ပာ်ထီဘၣ်သး သူဝဲတၢ်အူတၢ်ပီသူသ့ၣ်တဖၣ် ဘၣ်ဃးလၢသူၣ်ကံၢ်သးလဲအၢအသီသ့ၣ်တဖၣ်အံၤ တဘျီညါဒီးဖံဒီးတၢ်ဒဲးဘးဒီးကစၢ်တုၤအိၣ်ဖံလံ. ကၠီၤလီၢ်သူကွၢ်လီၤန့ၣ် ဂ့ၤဂုာ်မၤခိၣ်ဒီးယ့ၣ်လီၤနၤ, ပှၤအဝဲဒီးမၤစၢၤထီၣ်သးတဘၣ်ဘၣ်ဖံဧၢ, အဝဲဒီးမၤတၢ်အၢဒီးထံၣ်တၢ်အၢလီၤ, မၤတၢ်ဂ့ၤဒီးထံၣ်တၢ်ဂ့ၤလီၤဖံနၤ. တဘျီန့ၣ်ကွၢ်ဝဲဖံတဂၤဒီးသူၣ်ကညီၤသးကညီၤဘၣ်ဝဲယ့ၣ်နၤ, ခဲန့ၣ်နၤ ဖံသးပှၢ်န့ၣ်ကွၢ်နီၤလီၤဂာ်, ဒီးဟီၣ်ဒီးယၢၤနီၤ ဒီးမဲာ်ထံမဲာ်နိလီၤတဘိတဘိဒီးယ့ၣ်တဲဝဲ. ခဲန့ၣ်ဘျီန့ၣ်ဒီး ဖံသးပှၢ်တဲဘၣ်က့ၤဖံလံဧၢ, အဝဲဒီးမၤတဘၣ်ဘၣ်, ဖံဒီးဘၣ်ဒီးဒုးတကၠိၢ်ဒီးသးသမူတအိၣ်လၢၤဘၣ်, သးသမူတဂၤဟးထီၣ်လီၤ. တချုးဖံသးသမူဟးထီၣ်ဒံးဘၣ်ဒီး ဖံကအီညီထံတကွံာ် နထံအိၣ်နီတကွံာ်ယၤတဲဝဲ. ကၠီၤလီၢ်သူန့ၣ်ကွၢ်လီၤထၢၣ်ပူၤဒုးထံအိၣ်ဘၣ်ဖံ ဘၣ်လဲၤဒၢနၤနၤ, လဲၤဒၢန့ၣ်ဖံဒံး, ဘၣ်ဒီးတကၠိၢ်ဒုးဖံဒုးသးသမူဂၤဟးထီၣ်လီၤတဲဝဲ. ခဲန့ၣ်ဘျီကၠီၤလီၢ်သူန့ၣ်တဲကဲခိးဖံနီၤ သးကလဲၤကျီနၤဝၣ်မီဒီးသးကဒၢနၤထံဒံးတဲဝဲ. ကၠီၤလီၢ်သူန့ၣ်ထးအုးထီၣ်ဒီးဃဲၤတဘ့ၣ်နီၤ ကျီန့ၢ်ဝဲဝၣ်မီတမီနၤ ဖးထီဘိက့ၤ လဲၤဘျၢၣ်န့ၢ်ဝဲထံဖိနိလီၤ ဟဲက့ၤကၠီဖံသးပှၢ်န့ၣ်ဃဲနၤ. ဖံဧၢ ဖံလံတဲဝဲဒၣ် ဒုးအီဖံဒံးနီၤ, ဖီထီၣ်ဝဲဒၣ်နစုနီၤ ဒီးဖံခိၣ်သၣ်ဃံ ဒုးအီဒံး ဖံဂဲၤထၢၣ်တန့ၢ်လၢၤဘၣ်, နပနၢ်တၢ်အူတၢ်ပီသ့ၣ်တဖၣ်ဘျၢၣ်ဖံဒုး ဘၣ်ဒိဘၣ်ထံးလၢာ်လံ. ခဲနံၣ်နၤ ကၠီလၢသူန့ၣ်နီၤ မ့ၢ်ပှၤကညီတဂၤလၢသူၣ်ကညီၤသးကညီၤတၢ်သ့နီၤ နာ်အီၣ်တၢ်ဒီးညီလီၤက့ၤ ဆိကမိၣ်ဝဲလၢအသူၣ်ကံၢ်သးလဲပူၤနီၤ ဖံသးပှၢ်တအိၣ်တ့ၢ်ကသံလီၤဒီး ကဒုးအီညီထံလၢစုလိၤဒ်ဧါနီၤ, ဖီထီၣ်ဝဲဖံသးပှၢ်တဂၤန့ၣ်နီၤ ဒုးအီဝဲဖံသးပှၢ်ထံန့ၣ်တဲဝဲ, ဖံသးပှၢ်တဂၤန့ၣ်နီၤ ကသံနာ်က့သ့ၣ်န့ၣ် ပှၤဘၣ်ဃးလၢတၢ်အီၣ်တၢ်သီသူၣ်ကံၢ်သးလဲပူၤန့ၣ် တလီၤမၢ်ဒံးဘၣ်တဲဝဲ, တဘျီန့ၣ်နၤ တမၤလၢၤထံလၢၤဘၣ်တဲဝဲ ဖီဝဲ ကၠီလၢသူအစုန့ၣ် ထုးဝဲနၤ အ့ၣ်ဝဲကိးဘိန့ၣ် ပှၢ်တဖံးအဃီ ဖံသးပှၢ်န့ၣ်ကိးပသူလံနၤဧၢတဲဝဲ, ဖံသးပှၢ်န့ၣ်ကိးပသူဝဲဒ်လဲၣ်န့ၣ် ဟ့ၣ်မ့ၣ်အူအီၣ်ယၤဒီး ဘ့ၣ်လီၤဘျိးကုၢ်လီၤဘျိးလၢာ်လံ ဝ့ၢ်တဘျီနၤ ကၠီလၢသူဆိးမၤလီၢ်ခံရီၤနၤ, အ့ၣ်ဟ့ၣ်နၤ ကွၢ်နၤဒီး ပနၢ်ဘျၢၣ်နၤဒီး ဘၣ်ဒိဘၣ်ထံးအိၣ်တ့ၢ်နကသံလီၤဒီး အူကိၢ်အူသးကိၢ်အူဒီး နဘူၣ်သးအီထံဒီးဒုးအီနၤထံ အ့ၣ်ဟ့ၣ်လၢဃုာ်ဝဲနၤ နကသံဒံး နကသံတလဲလဲလီၤမးနီၤ နကအ့ၣ်ယကိးဘိဒုးညီဝဲန့ၣ်နၤ, ကၠီလၢသူန့ၣ်တမၤနီတမံၤဘၣ်နီၤ ဘၣ်ဃးအလိၤဒီတဂၤန့ၣ် တၢ်အၢတၢ်သီလၢကကူၣ်အၢကူၣ်သီန့ၣ် မၤအီၤတန့ၢ်ဘၣ်နီၤ ကူၣ်ကွဲၢ်လီၤသးဝံၤလံတဲဝဲ, ဖံသးပှၢ်န့ၣ်နၤ ဝ့ၢ်တဖံးအပူၤနၤ မ့ၣ်အူလၢ်တကဲထီၣ်ဘၣ်တဲဝဲ, ခုၣ်ထီၣ်တဘျီဃီလၢ ကဲထီၣ်ဝဲဒၣ်သွဲၣ်လးန့ၣ်လီၤနီၤ ဖံသးပှၢ်ဖံးအဃီကဲထီၣ်က့ၤသွဲၣ်လးလီၤ လီၤကဘုၣ်ဝဲန့ၣ်လီၤ. ကၠီလၢသူဆိကမိၣ်ဝဲ တၢ်ဝဲကူတၢ်ကၤတၢ်ဘီသိၣ်ဘ့ၣ်, တၢ်လၢဘီသိၣ်န့ၣ်နီၤ တချုးသံဘၣ်န့ၣ် အ့ၣ်နီၣ်အ့ၣ်ဟီၣ်ခိၣ်ချုးတမီဒံး, အၢဒ်သိးဘီသိၣ်လၢ အၢသံလိၣ်သံတဒုလီၤမုၢ် ဖံသးပှၢ်တဂၤ, မၤတဘၣ်ဘၣ် အိၣ်တ့ၢ်က့ၤဝဲအကမိၣ်ကဖ့ဖးဆါကမိၣ်သ့ၣ်တဖၣ်ကဘၣ်ဟးခူၣ်လီၤက့ၤလီၤနၤ ကၠီလၢသူန့ၣ်နီၤ ဝၤန့ၢ်ဝဲကမိၣ်ကဖ့မတၤ ခိၣ်ဘံၣ်ခိၣ်ဘၢလီၤဝဲနီၤ ဒ်သိးနဲၣ်ဝဲကျဲဒီးတၢ်အူတၢ်ပီနီၤ, ဆှၢဝဲဒၣ်နီၤ ဒ်သိးတၢ်အူတၢ်ပီန့ၣ်, ကနၣ်နၤပှၤမ့ၢ်က့ၤတုၤလၢဒူတဝီဒုးမုၢ်ဟါလီၤယံလီၤနၤ, ခဲနံၣ်နီၤ တမၤယံာ်မၤနီၢ်သးဘၣ်နီၤ, ခးချ့ထီၣ်ဝဲထဲကူဘၣ်ဘၣ်ဒီးဝံထီၣ်ဝဲထီၣ်မီၤဖိန့ၣ် ထိၣ်လီၤခိၣ်န့ၣ်က့ၤလီၤတဲဝဲ က့ၤတက့ၢ် က့ၤတက့ၢ်နၤ ပှၤတဘျီန့ၣ် မုၢ်လီၤယဘီ ဘီဘီဘီနီၤ ကနၣ်ဝဲထိၣ်ဘျ့ၣ်ဘျီၣ်ဖိဒုး ယူၤဘူၣ်ကလီၤမၢ်လံ, ကွၢ်ကၠူဃီတဝီဖျါလံနၤ, ကအိၣ်ဘှံးအိၣ်သါညီမူနီၢ်ထံၣ် တဘျီညါနၤ, အိၣ်ဘှံးအိၣ်သါဝဲတဖျၢၣ်ဘျီ ပှၤလၢပှၤဒူဖိတဝီဘၣ်ဒီးစးထီၣ်ဖဲ ကၠီလၢသူတအိၣ်ဘၣ်လီၢ်ခံနီၤ ဃုအီၣ်ဃုအီတၢ်ဘၣ်နီၤနီၤဘၣ်ဒီး ကနၣ်ဝဲလၢကၠီလၢသူပနၢ်ဒုန့ၣ် ပနၢ်သ့ၣ်တဖၣ်နီၤ ဘျၢၣ်ဝဲဒၣ်တၢ်မုၢ်ဃၢ်တဂ့ၤတဝီတဒုန့ၣ်, ဖံသးပှၢ်နီၤ ဒ်သိးဖုအ့သ့းတဂၤန့ၣ်ဘၣ်ဒီးသ့လံဃုအီၣ်ဃုအီတၢ်ဒီးအိၣ်လီၤက့ၤနၤ, ဖိသၣ်ဖိခံဂၤနီၤ ကွၢ်ဃီၤနၤန့ၣ်နၤ, တမ့ၢ်ဝဲကွၢ် တၢ်တဂၤန့ၣ် ကၠီလၢသူမ့ၢ်ယၤ နကွၢ်ကွၢ်ဒ်တဲဝဲ လၢဂၤဟဲဝဲဘူးဒီးဖဲလဲၣ် ထံၣ်ကၠီလၢသူ ကၠီလၢသူလဲၤထီၣ်လၢတဝီဂၤန့ၣ်မ့ၢ်ယၤဒီး, တမ့ၢ်ဘၣ် ဘၣ်ကျီကၠီလၢသူဟဲက့ၤလံဒီးတဲတဘၣ်ဘၣ်, နကွၢ်ဒ်ပှၤဆ့ၣ်နီၤဝံၣ်ကသူသးဒီး တလးအီလၣ်ဖးလဲတဂၤန့ၣ်, ကၠီလၢသူတမ့ၢ်ယၤ အဃိသတးဆူၣ်ဖးထီဒီး ဒိၣ်ပိာ်ခွါနီၢ်ဖးဒိၣ်ဖးထီဒ်ဧါ အသကိးန့ၣ်ဟဲဘူးလီၤကယီကယီလီၤကွၢ်အီၤ မ့ၢ်က့ဃဲလီၤက့ၤ, ပှၢ်တဘျီန့ၣ်နၤ သူၣ်ခုသးခုထီၣ်ဒ်နၤ, ကိးကၠိတၢ်လံတဲဝဲ, ကၠီလၢသူ, ကၠီလၢသူ, ကွၢ်ဒီးဖျီၣ်ဖုဒ့, ဟဲဃုခးအီၣ်တၢ် ကၠီနဟဲက့ၤတုၤလံမနၤ, ကၠီနဟဲက့ၤတုၤခါအံၤ လီၤဖဲတဝီကတီၢ်ထံးတဘိဒ်ဒီးလီၤဘှံးလီၤတီၤ, ဒီးတၢ်ကိၢ်တၢ်ကဲဒီးကပၢၤကဝါလီၤအံၤဒီး အိၣ်ခုၣ်လီၤကပၢၤကဝါနီၢ်စဲးအိၣ်ဒီးကထိလီၤခိၣ်ဖဲတဝီဒီးယ့ၢ်လီၤနၤဖုဒ့တဲဝဲ ဘၣ်ပိာ်ဒီးယ့ၢ်လီၤက့ၤဘၣ်တကိးကၠီအံၤ တနံၤညါဒီးဃုခးအီၣ်တၢ်တန့ၢ် အီၣ်ဆီမံၤဖိတဘ့ၣ်ခံဘ့ၣ်ယ့ၢ်, အၢယၤအၢယၤ, အိၣ်တဝီဒီးကဘၣ်ဃုအီၣ်ဃုအီၣ်ကဘၣ်ဖံးကဘၣ်မၤဒ်လီၤ ဖုဒ့တဲဝဲ, ခဲနံၣ်ဘျီန့ၣ်နီၤ ဖိသၣ်ဖိခံဂၤဆ့ၣ်နီၤအိၣ်ဘူးညါတဲတကိးတၢ်ဒီးကၠီလၢသူန့ၣ်နီၤ, ပှၤတဲဝဲဒၣ်ကၠီတမ့ၢ်ဘၣ် နလဲၤတၢ်လီၢ်ခံတလၢတသီန့ၣ် ပှၤဘၣ်ဃးလၢဖံသးပှၢ်ကူတၢ်ကၤတၢ်ဘၣ်ဃးဒီးဘီသိၣ်ဘ့ၣ်တဂၤန့ၣ်ကၠီဧၢ, ဟဲလီၤတုၤဘျီန့ၣ် ထွံၣ်အူယိာ်မတၤအူယိာ် ပှၤဒူဖိတဝီပျံၤတၢ်ဖုးတၢ်နီၤ ဘၣ်နီၤနီၤတဘၣ်န့ၣ် စုခူသူၣ်တဝီဃီၤအိၣ်နီၤနီၤဒံး, သနာ်က့န့ၣ်နၤ တဝီသးပှၢ်န့ၣ်တဲဘၣ်ဒံး, စုတဂ့ၤပျံၤတၢ်တဂ့ၤ အိၣ်ခါတံၢ်တံၢ်မးနီၤ ထုးက့ၤဃီပံၤက့ၤကြဲးအိၣ်ဝဲဟံၣ်ပူၤစုလီၤကွၢ်လၢဒ်နီၤတဂ့ၤ, ကၠီလၢသူပာ်လီၤဝဲဘၣ်ဃးလၢပနၢ်နီၤ ဒီသဒၢဝဲတဝီန့ၣ်အိၣ်လံ ပှၤဘၣ်နီၤလၢပျံၤတၢ်သံသ့ၣ်တဖၣ်ဒီးဖျိးနီၤ တနီၣ်လၢ တဒူတနီၣ်ဒီးတဝီအိၣ်တနီၤ ဘၣ်သ့ၣ်သ့ၣ်ဖဲတၢ်လီၤကယၤအံၤန့ၣ် ဟဲက့ၤပျီက့ၤလၢကစၢ်ဒူကစၢ်တဝီတအိၣ်တနီၤလံ. ဖံသးပှၢ်န့ၣ်ဟဲလီၤဝဲတုၤတဘိဒံးယဲလီၤန့ၣ် ဒ်သိးသဝီသးပှၢ်တဲန့ၣ် ပှၤနပနၢ်ဘျၢလီၤယဲလီၤ ပှၤနပနၢ်ဘျၢဒ်န့ၣ် ကိးပသူကိးပတီၤနၤ နုာ်လီၤတဝီမးတဘူၣ်ဘၣ်နၤ တၢ်ဂ့ၢ်ဝဲန့ၣ်ယၤ ပုၢ်ဒ့ကၠီတဲ, ကၠီန့ၣ် ကၠီဘၣ်ကိၢ်ဘၣ်ဂီၤတၢ်တချုး ကၠီလဲၤကၠီက့ၤဘၣ်န့ၣ် ကၠီပာ်တ့ၢ်နၤတၢ်သ့တၢ်ဘၣ်အိၣ်တၢ်တၢ်လီၤ. ကဲ မ့မ့ၢ်န့ၣ်ဒီးကၠီဒီးကပၢၤဝါခုၣ်လီၤလံ ကဲ ပကဖျိးလီၤတဝဲ တ့လိာ်သးဘၣ်နၢ်ဘၣ်နၢ်လီၤန့ၣ် ဒီးက့ၤလီၤက့ၤဝဲလၢတဝီန့ၣ်လီၤ. က့ၤတုၤဝဲဖံပကတဲမးနီၤ မုၢ်ဂၤမုၢ်ကမဲဂၤန့ၣ် တိၢ်နီၣ်က့ၤသးတဝီသူၣ်က့ၤသးပှၢ်ဒီးဖိမါပှၤဒူဖိတဝီဖိနီၤ, ဒီးအပုၢ်ဒ့ဖးလၢ်လၢ်န့ၣ် နသူၣ်ခုသးခုထီၣ်ယံၤနၤ, ကွၢ်ပုၢ်ဒ့ဖးလၢ်လၢ်နီၤ, နၢ်လိၤလီၤက့ၤ, ဒီးဖျီၣ်ပုၢ်ဒ့လၢ်လၢ်ကၠီတဲ ကၠီလီၤဘၣ်တသီခံသီမၤသးဒ်လဲၣ်, ဒီးအိၣ်ကဲအီၣ်ကဲလဲၣ်ကၠီ ခဲန့ၣ်ဒၣ် တဲတကိးဒၣ်ပာ်ကနီၤ ကၠီထီၣ်သူတဲ ခဲကဲအိၣ်ခိးနီၤ အိၣ်ခိးနီၤ လဲၤပိာ်အခံနီၢ်ဂၤဂ့ၤ သးပ့ၤနီၣ်တၢ်တမံၤနၤ. တဝီသးပှၢ်န့ၣ် ကွၢ်လီၤဘျးဒီးဖျီၣ်ပဒိၣ် သးပ့ၤနီၣ်လဲၣ်လဲၣ်. သးပ့ၤနီၣ်လၢ ပနၢ်ဖဲသးပာ်လီၤတဝီကတီၢ်ထံးသ့ၣ်တဖၣ်န့ၣ်တဲဝဲ. ခဲကိးဒီးဘၣ်ဃးလၢ ဒီသဒၢတၢ်စုၣ်တၢ်ပျၢ်သ့ၣ်တဖၣ်န့ၣ် ကဟါမၢ်န့ၢ်ယၤဒီး ကၠီထီၣ်သူလဲၤဝဲလၢတဝီကတီၢ်ထံးတကၠိမုၢ်ဟါလီၤက့လီၤနီၤ ဟးက့ၤကၠီဝဲဒၣ်ပနူၤပနၢ်သ့ၣ်တဖၣ်ဆူလီၤဝဲထၢၣ်ပူၤနီၤ. ရိးထီၣ်ဝဲတၢ်အူတၢ်ပီနီၤ မၤဆူၣ်ထီၣ်ဝဲအဂံၢ်ဘါမတၤလီၤန့ၣ် ဟးက့ၤဆ့ၣ်နီၤအိၣ်ဘှံးအိၣ်သါက့ၤဝဲန့ၣ်လီၤ. တနံၤဘၣ်တနံၤ တသီဘၣ်တသီဘျီနီၤ ပကတဲလီၤလၢတဝီသးပှၢ်ဖိမုၣ်တဂၤတဲဝဲ. တဝီသးပှၢ်ဖိမုၣ်တဂၤန့ၣ်နီၤ ဘၣ်တၢ်ကိးမံၤလၢနီၢ်ကပီၤ, နီၢ်ကပီၤတဲဝဲ. နီၢ်ကပီၤန့ၣ် လဲၤလၢသံးလဲၤလၢဃုာ်နီၤ ဖံးတၢ်မၤတၢ်စုဃၢခီၣ်ဃၢတဲဝဲ. သနာ်က့န့ၣ်နီၤ မၤအီၣ်က့ၤဃုာ်န့ၣ် မၤဝဲလၢအသီတဘ့ၣ်နီၤ. သနာ်က့ဘၣ်ဃးလၢအဃုာ်လီၢ်လံၤဘ့ၣ်တမၤဝဲလၢၤဘၣ် ပျံၤတ့ၢ်တၢ်လံမးနီၤ. သနာ်က့န့ၣ်နၤ ပှၤအပၢ်န့ၣ်ကွၢ်ယၢ်ခီ ယၢ်ခီယၢ်ခီနၤ, တမ့ၢ်ဘၣ်နၤ ဖိမုၣ်နီၢ်ကပီၤနၤတဂၤအံၤ ဖံးတၢ်မၤတၢ်တဘျီညါ လီၤဂာ်သူၣ်တပှံသးတပှံ စုဃၢခီၣ်ဃၢရၤလဲၣ်နၤ ပၢ်တဲ. ပှၤပၢ်တမ့ၢ်ဘၣ် ကတဲညီနၤဘျၢဘျၢလိၤလိၤဒ်နီၤ မဲာ်ဆှးညီတကဲလၢၤဘၣ်တဲဝဲ. တဲကွၢ်ပၢ်မး ဖိမုၣ်န့ၣ်အိၣ်တဂၤလီၤဒီးနီၤ မတၤဒုတဲအိၣ်လဲၣ် တဲအီၤအါတူၢ်အါနၢ်တဂ့ၤပၢ်တဲ. မၤစၢၤနၤမ့ၢ်သ့ဒီးပၢ်ကမၤစၢၤနၤ, မၤစၢၤနၤမ့ၢ်တဘၣ်ဒီးတဲတဘၣ်ဒီးယ့ၢ်ဘၣ်ပၢ်တဲ. ပၢ်ပၢ်နာ်က့သ့ၣ်ဒီးသူၣ်က့သးပှၢ်ဒီးယ့ၢ်လံ, နမိၢ်နာ်က့သ့ၣ်ဒီးသူၣ်က့သးပှၢ်ဒီးယ့ၢ်လံ ဖိမုၣ်တဲဝဲ. ပှၤပၢ်ဧၢ, စးထီၣ်ဖဲသးထံၣ်ဘၣ်ဝဲဘၣ်ဃးလၢကၠီလၢသူတဂၤန့ၣ်ဒီး ထံၣ်တမှံညီလၢမဲာ်သၣ်ချံပူၤလဲၤလိာ်နၤ မ့ၢ်တၢ်အဲၣ်တၢ်ကွံနီၤ အိၣ်လၢသူၣ်ကံၢ်သးလဲပူၤနီၤ သွံၣ်ဖိထံဖိကဖီထီၣ်ခဲထံၣ်ဧါ, မၤတဘၣ်လီၤဘၣ်နၤပၢ်တဲဝဲ. ပှၤပၢ်န့ၣ်ကွၢ်လီၤနၤ တဘၢဘၢန့ၣ်ယါမ့ၢ်ဝဲလဲၣ်နၤဖိမုၣ်, တဘၢဘၢန့ၣ်ပၢ်ဧၢတဲဝဲဒၣ်. သနာ်က့န့ၣ်နၤ ကိးနံၤဒဲးကိးနံၤဒဲးနီၤ အဝဲတဲဝဲဘၣ်ဃးလၢကၠီလၢသူတဂၤဂ့ၢ်ကျိၤလီၤနီၤ အဲၣ်ဘၣ်ဝဲဖးဒိၣ်လံ. သနာ်က့လၢကၠီလၢသူတဂၤန့ၣ်နၤ မုၢ်နၤခီမုၢ်နၤခီနီၤ တဝီသးပှၢ်ကွၢ်လီၤတူၢ်လီၤဆီလီၤယ့ၢ်တဲဝဲ. ပာ်ထီၣ်စုလူၤ မဲာ်တူၢ်ခိၣ်န့ၣ်နီၤ ဃၣ်သးယၢ်ခီ ယၢ်ခီယၢ်ခီနီၤ, ထံဘံၣ်လီၤမဲာ်န့ၣ်နီၤ ထံကမှံနီၤ ဘၣ်ဘျီဘျီမံမီၢ်ပျီၢ်သီဝဲဒီးနီၢ်ကပီၤတဂၤ မဲာ်သၣ်ဖိကရီကရီဃံလၤဖိတဘ့ၣ်န့ၣ်လီၤတဲဝဲ. ပှၤတဝီသးပှၢ်ကနၣ်လီၤတူၢ်လီၤဆီလီၤယ့ၢ် ဖိသၣ်ဝဲတဘျီညါတသီၣ်သဲတမုာ်ဘၣ်နီၤ, အီၣ်မ့ၤအီထံဝံၤစူၢ်လီၤပျိၢ်အိၣ်ဃဲနီၤ. ခဲန့ၣ်တဝီသးပှၢ်န့ၣ်နၤ ပှၤဘၣ်လၢမုၢ်ဟါလီၤအီၣ်မ့ၤအီထံဝံၤနီၤ, တဝီသးပှၢ်ဆ့ၣ်နီၤဘိသးဝဲဃဲနီၤ. ကဲ ဖိဒိၣ်ဖါတံၢ်ကတဲကွၢ်နၤဒ် ပှၤနၤတဂၤအံၤဒီးမ့ၢ်လီၤတူၢ်လီၤဆီဘၣ်ဖါတံၢ်ရၤလဲၣ်. ခဲန့ၣ်နၤ ကၠီလၢသူန့ၣ်ဂဲၤထၢၣ်ဃဲနီၤ, ခဲန့ၣ်နၤ ထူအီဝဲဒၣ်မိၤထူဖျၢၣ်နီၤ, အပူၤကွံာ်လၢညါတအီကရီမိၤထူဘၣ်တဲဝဲ. ထူအီမိၤထူတခွံလၢဖျၢၣ်ဃဲ, အီထီၣ်ဝဲမ့ၢ်ခံဖၢသၢဖၢနၤ, လီၤတူၢ်လီၤဆီဒ်လဲၣ် ဖါတံၢ်တဲကွၢ်မး. ပှၤမ့ၢ်ဝဲစးထီၣ်မဲာ်န့ၣ်လဲၤထီၣ်လူၤ, ပှၤတဂၤတဝီန့ၣ်နီၤ နဟဲက့ၤတုၤပှၤလီၤဂာ်ဒီး နအိၣ်ဆိးလီၤတူၢ်လီၤဆီရၤမး, မ့ၢ်နနီၣ်က့ၤလၢနကစၢ်ဒူကစၢ်တဝီလီၢ်လံၤဧါဒီး သးဝဲသးမ့ၢ်တၢ်ဖိၣ်ဃဲလီၤ, သးလဲၤဆူညါအီၣ်ဆူညါလီၤဖါတံၢ်, သးမိၢ်သးပၢ်ပုၢ်ဝဲၢ်တအိၣ်နီတဂၤဘၣ်. သးလဲၤလၢန့ၣ် တမူတကိးမဲမုာ်သးန့ၣ် မ့ၢ်ဒၣ်သးဒီပုၢ်ဒီဝဲၢ်လီၤနီၤ, မုၢ်ဂၤဖါတံၢ်မဲမုာ်သးန့ၣ် မ့ၢ်ဒၣ်သးမိၢ်သးပၢ်လီၤ. သးန့ၣ်သးပာ်ဝဲညီသ့ခဲလၢာ်လီၤမးနီၤ. ပှၤတမ့ၢ်ဘၣ်နၤဖါတံၢ် ဘၣ်ဃးလၢတဝီခိၣ်ထီၣ်ဘျီန့ၣ်နၤ တဝီသးပှၢ်ဖိမုၣ်အိၣ်တဂၤနီၤ. ပှၤစးထီၣ်ဖဲသးကဟဲက့ၤနီၤ, အဝဲကိးသးလီၤနီၤ တဲဒၣ်ဒီးသးန့ၣ်နၤ တဲထီၣ်တဲလီၤတၢ်န့ၣ်နီၤ, တဲပျးဝဲဒ်သိး တဝီသးပှၢ်ဖိမုၣ် ကဟဲက့ၤပိာ်ခံန့ၣ်မးနီၤ. စးထီၣ်ဖဲန့ၣ်နီၤ ဘၣ်ဃးလၢကၠီလၢသူန့ၣ် တၢ်အဲၣ်တၢ်ကွံဟဲကလၤထီၣ်လံတဲဝဲ. ခဲန့ၣ်တဝီသးပှၢ်န့ၣ်နၤ ကွၢ်ထီၣ်ဝဲမဲာ်ကနံၤဝဲကမူၣ်ကမူၣ်ကမူၣ်နီၤ. တၢ်လၢပိာ်ခွါန့ၣ် ကဘၣ်အိၣ်ဒီးစၢၤသွဲ သ့ၣ်န့ၣ်ကဘၣ်အိၣ်ဒီးသၣ်ဒီးဖီမး. ဖိဒိၣ်ဒ်သိးနတဲန့ၣ်ဘၣ်လီၤယ့ၢ်လီၤ. သနာ်က့န့ၣ် တၢ်မ့ၢ်ကလီၤတံၢ်လီၤဆဲးဧါဒီး မ့ၢ်လီၤတံၢ်လီၤဆဲးဒီး မ့ၢ်ဘၣ်ကဲနၤ ကၠီတလိၣ်မိၢ်ကၠီတလိၣ်ဖးသဲးဒီး ပမၤနၤသ့လီၤဖိဒိၣ်တဲဝဲ. ပှၤတၢ်ခါဒုးတလိၣ်ဘၣ်ဖါတံၢ် သနာ်က့အသီသီခါထံၣ်ယၤတဘၣ်လီၤယ့ၢ်ဘၣ်နီၤ, မ့ၢ်တသီခံသီတကလီၤမၢ်ကရီဒီးတဲတဘၣ်မးနၤ. တဝီသးပှၢ်ကနၣ်ထံၣ်ယၤတဘၣ်လီၤယ့ၢ်ဘၣ်နီၤ, တဝီသးပှၢ်န့ၣ်ကွၢ်ထီၣ်ဒီးကွၢ်လၢနၤန့ၣ်ဖိဒိၣ် ဖါတံၢ်ဒီးမၢန့ၢ်ဆူၣ်နၤတသ့လီၤယ့ၢ်ဘၣ်. သနာ်က့ဖါတံၢ်ကွၢ်နၤဒီးနမဲာ်နၢ်တမုာ်ဝဲဒ်ဒီး ဖါတံၢ်ဒီးဘၣ်ကိၢ်ဘၣ်ဂီၤတၢ်က့နီၤ. ပာ်နၤဒ်သိးကစၢ်ဖိဒိၣ်တံၢ်နီၢ်တဂၤဒီးယ့ၢ်လီၤ. အုယါအုယါ တဲတကိးဒၣ်ယၢ်ခီယၢ်ခီလီၤန့ၣ်နီၤ, ပှၤတဘျီန့ၣ်နၤ ဘၣ်ဃးလၢဖးလၢ်လၢ်နီၤ ဟဲက့ၤသုးဘူးသးကၠီဖးလၢ်သူဃဲ ကၠီနတဲဖဲလဲၣ်, သးနၢ်ဟူဘၣ်ယၤတဲဘၣ်ယၤတၢ်ဂ့ၢ်တၢ်ကျိၤမး ကလဲၤထီၣ်လူၤတဝီဂၤဒီးနၤ, ဆိကမိၣ်သးခဲမုၢ်ဆ့ၣ်ဒုးကဖျိးဝဲဖုဒံး, သနာ်က့ဒီးပကလဲၤခံဂၤလီၤမးနီၤ, တအဲၣ်ပှၤပိာ်ပခံနီတဂၤအီၤတဲဝဲ. ခဲန့ၣ်ဒီးတဲတကိးတၢ်ဒီးဖးလၢ်လၢ်နီၤ ပာ်ထီၣ်သးဒီပုၢ်ဒီဝဲၢ်လီၤနီၤ, ဖးလၢ်လၢ်တဂၤမ့ၢ်ဖိသၣ်နာ်က့သ့ၣ်န့ၣ် ပာ်ဝဲဒၣ်ကၠီလၢသူဒ်သိးကစၢ်ကၠီတံၢ်နီၢ်တဂၤလီၤတဲဝဲ. ပှၤတုၤလၢမုၢ်ဆ့ၣ်ဝီလီၤနီၤ အီၣ်မ့ၤအီထံဂီၤမးနၤ ဘိၣ်ထီၣ်ဒီးမ့ၤဘိတဘိနီၤ, ဘိၣ်န့ၢ်ဝဲဒ့ဖိဖးလၢ်လၢ်ဂီၢ်မးနီၤ. ခဲန့ၣ်တဲနီၣ်က့ၤဝဲတဝီသးပှၢ်ဒ်လဲၣ်. ကဲ တဝီသးပှၢ်ဧၢ အဝဲမၤတဘၣ်ဘၣ်နီၤ သးတၢ်လဲၤဒုးဘၣ်နီၤ တကတၢၢ်တကဒါဒံးဘၣ် သနာ်က့သးတၢ်လဲၤဒုးအိၣ်ဖးယံာ်ဒံး အဝဲဒီးတိစၢၤမၤစၢၤဘၣ်နီၤ တဝီခဲအံၤဒုးနီၤ ဘၣ်ဃးလၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီတအိၣ်နီတမံၤလၢၤဘၣ်. သးမ့ၢ်ချုးမ့ၢ်ဒၣ်ဒုးဟဲက့ၤဟးတၢ်တုၤဖဲတဝီတဘျီဘျီ သနာ်က့ဒီးသးကဖျိးလီၤတဲဝဲ. တဝီသးပှၢ်န့ၣ်ကွၢ်ထီၣ်နံၤနီၢ်ကမူၣ် ကမူၣ်ကမူၣ်နီၤ ဖိဒိၣ် ဖါတံၢ်ကွၢ်ဒုးတၢ်ဆိကမိၣ်မဲာ်တကမၣ်ဒုး နကဖျိးဖဲတဝီခိၣ်ထီၣ်ဖျၢၣ်န့ၣ်သုနီၤ ဖါတံၢ်ဆိကမိၣ်န့ၣ်နီၤ ဆိကမိၣ်ဒုးဒ်န့ၣ် ကလဲၤအိၣ်တကိးဝဲတဝီသးပှၢ်လၢတဝီခိၣ်ထီၣ်တဖျၢၣ်တပာ်အံၤဝဲနၤ ဖါတံၢ်တဲဝဲ. အၢယၤအၢယၤ ကွၢ်လၢမၤလၢက့ၤကတၢၢ်နၤ ဖိဒိၣ်တဲဝဲ. တဝီသးပှၢ်န့ၣ်နီၤ တတြီကၠီလၢသူဘၣ် ကၠီလၢသူတၢ်တနံၤနီၤ ပှၤဒူဖိတဝီကိးတံၢ်အီၤနာ်က့သ့ၣ်န့ၣ် တအိၣ်တံၢ်လၢၤဘၣ်နီၤ ကလဲၤဒၣ်န့ၣ်ကလဲၤလီၤတဲဝဲ. ကိးထီၣ်လိာ်သးဒီးဖါလၢလါခံဂၤန့ၣ်နီၤ ဒီးကၠီလၢသူန့ၣ်နီၤ ထိလီၤခိၣ်လီၤထီၣ်လၢမုၢ်ထီၣ်တခီလီၤတဲဝဲ. ဖျီလီၤနီၤ ဖျီဖျီဖျီ လဲၤမံတ့ၢ်ကျဲနၤ တုၤလၢမုၢ်ဆ့ၣ်ဝီလီၤန့ၣ် ဘၣ်လၢပကတဲမးနီၤ နီၢ်ကပီၤတဂၤန့ၣ်နၤ ဆ့ၣ်နီၤဆီၣ်လီၤခါလၢဃီတံၤခိၣ်န့ၣ်ဃဲနီၤ ဆိကမိၣ်တၢ်န့ၣ်လဲၤတဘိးဘၣ်နီၤ သယုၢ်သညိက့ၤဝဲကၠီလၢသူတဂၤန့ၣ်တဲဝဲ. အမိၢ်ပၢ်န့ၣ်လဲၤလၢဃုာ်လီၤ တၢ်တနံၤန့ၣ် အမိၢ်ပၢ်တအိၣ်ဘၣ်တဲဝဲ. အကစၢ်န့ၣ်ဆီၣ်လီၤခါနီၤ လီၤဂာ်သူၣ်တဖှံသးတဖှံ မဲာ်တမုာ်နါတမုာ်ဘၣ်ဒ်န့ၣ်ဧါသု ကၠီလၢသူန့ၣ်နီၤ ပှၤဘၣ်လၢပကတဲမးနီၤ လဲၤဒၣ်ဒီးမၤခီၣ်ချ့နီၣ်ယံာ်နီၤ သးတယုၢ်ဘၣ်ဝဲဒၣ်နီၢ်ကပီၤတဂၤန့ၣ် မုၢ်ဒုးတဃ့ၢ်လီၤဘၣ်နီၤ သနာ်က့ဒုးမၤသးဃ့ၢ်လီၤဒုးတဃ့ၢ်လီၤဝါဒံးဘၣ်တဲဝဲ. ခီလီၤဝဲဒၣ်ဖဲနီၢ်ကပီၤတဝီကတီၢ်ထံးတဲဝဲ. တုၤလၢပှၤဒူဖိတဝီထံၣ်အီၤလီၤတၢ်တဝီတမံၤလၢဒိၣ်ဘၣ်ပှၤကီၢ်နီၣ်ဘၣ်ဝဲန့ၣ်နၤ ဖိသၣ်ဘၣ်နီၤနီၤနီၤသ့ၣ်ညါဝဲနၤ အ့ဟ့ဒီးဖါတံၢ်ဘၣ်နီၤကၠီလၢသူဟဲလံမုၢ်နၤ ဝံၣ်နီၢ်ကပီၤတုၤလၢနၢ်ဟူထီၣ်ဝဲကၠီလၢသူဟဲတုၤလီၤနၤ ဟ့ၣ်မ့ၢ်မ့ၢ်ဧါနၤ မ့ၢ်သးနၢ်ကုယီၢ်ဒီး အဝဲကွၢ်ကဒံကွၢ်ကဒါနီၤ ထံၣ်ဝဲပှၤပိာ်လိာ်သးခံ ပှၤတမှံၤဟဲတဂၤ ဒီးဖိသၣ်တဂၤနီၤ ကွၢ်ထံကွၢ်ဆးဝဲနၤ ကွၢ်ဝဲဖျါတစ့ဘၣ် ဘၣ်စၢၤယံၤနီၤ ကဒၢဒီးသ့ၣ်ဖိဝၣ်ဖိဒီးပှၤဟံၣ်ပှၤဃီဒ်န့ၣ်နီၤ စံၣ်လီၤဝဲဖဲဃီထံးခိၣ်န့ၣ်နၤ လဲၤလဲၤဝဲတကုာ်ကွၢ်ဝဲဒၣ်ဖျါစ့စ့လီၤန့ၣ် မ့ၢ်ဒၣ်ကၠီလၢသူတဲဝဲ. ပှၤတဘျီန့ၣ်နၤ လဲၤစိာ်စိာ်လီၤဝဲကၠီလၢသူခိၣ်န့ၣ်နၤ ဆၢဂ့ၤဆၢဝါကၠီလၢသူနီၤ အ့ဟ့ၣ်ကၠီဧၢ ဆိကမိၣ်သးလၢနတဲလိာ်ကွဲယၤနီၤ နဟဲထီၣ်တုၤတၢ်တၢ်လီၤမုၢ်နၤ ဟဲထီၣ်တုၤယၤနၤ ဒီးနမိၢ်နပၢ်မၤအိၣ်ဧါဒ်မုၢ် တနံၤညါဒုးသးမိၢ်သးပၢ်တအိၣ်ဘၣ်နၤ ကၠီတဲဝဲ သးမိၢ်သးပၢ်လဲၤဟးလၢဃုာ်နီၤ လဲၤဖံးလဲၤမၤလၢဃုာ် ပဃုာ်လီၢ်လံၤဘ့ၣ်တမၤလၢၤဘၣ် ပကမၤလၢသီတဘ့ၣ်လီၤနီၤ. ခဲန့ၣ်ဘျီန့ၣ်နၤ တဲဝဲကဲ ကၠီဒီးလီၤဘဲအီၣ်ဘၣ်ဃးလၢထံဖိနိဖိနီၤ အံၤဟဲကၠီဒီးမ့ၤဘိၣ်တဘိၣ်က့ သးဒံဖိအဒုးဘၣ်ဒီးလီၤဘဲလံ က့ၤထီၣ်တုၤဝဲဒၣ်နီၢ်ကပီၤဟံၣ်လီၤန့ၣ်နီၤ ပှၤနီၢ်ကပီၤနၤ ဖီတၢ်ဖီတံၢ်အီၣ်တၢ်မတၤတဖျၢၣ်ဖိနၤ အီၣ်တကိးအီၣ်တကိးလံတဲဝဲ အီၣ်တကိးအီၣ်တကိးတဖျၢၣ်လီၤနၤ ပှၤဒူဖိတဝီဘၣ်နီၤနီၤနီၤ သီၣ်ဝံသဲကလၤဒီးတဲတၢ်ဒီးဟူထီၣ်လၢပကတဲမး နီၢ်ကပီၤမိၢ်ပၢ်နၢ်ကုပူၤနီၤ ဘၣ်နီၤနီၤ လဲၤဃုာ်လဲၤသံၣ်လၢဟးလီၤကီအိၣ်နီၤနီၤ လဲၤဃုာ်လဲၤသံၣ်န့ၣ်နီၤ လဲၤဒွဲၣ်က့ၤဝဲဒ်သိးတၢ်တဃိးတၢ်တဃးသ့ၣ်တဖၣ်ဒၣ် တၢ်ဃုာ်ဒီးတဝီဒီးတမံၤလၢဘၢၣ်စၢၤယံၤဘၣ်နၤ ခဲန့ၣ်ဘျီန့ၣ်နၤ နၢ်ဟူသီၣ်ကဒၢပှၤဒူဖိတဝီတဲဒ်နီၢ်န့ၣ် ဒီမါဝၤက့ၤနၤဟးက့ၤလီၤတဝဲ ဟးက့ၤလီၤန့ၣ် ထံၣ်ဝဲဒၣ်နီၤ ဘၣ်ဃးလၢနီၢ်ကပီၤဒီး ပကတဲမးနီၤ ကၠီလၢသူဆ့ၣ်နီၤတဲတကိးတၢ်နီၤ ခီၣ်ထံးန့ၣ်အိၣ်ဝဲဖးလၢ်လါန့ၣ်ဝဲ ဆ့ၣ်နီၤဃဲနီၤ ပှၤတဝီသးပှၢ်တဲဒီးဖျီဖိဒိၣ်ဟဲတုၤလံမုၢ်ဖါတံၢ်တဲ ဟဲတုၤလံဖါတံၢ်ဟးနအိၣ်ဒီးတအိၣ်ဒီးတၢ်အိၣ်ခိးနၤတဲဝဲ အၢယၤအၢယၤ ပှၤတဘျီန့ၣ် တဝီသးပှၢ်န့ၣ်နီၤ ပှၤဘၣ်ဒီးတဝီလၢန့ၣ် တၢ်မ့ၢ်ကဲသးဒ်ဒီးမၤညီညီလီၤယလီၤတဝဲ ဆ့ၣ်နီၤဃဲနီၤ သ့စုသ့ခီၣ်မတၤနီၤ ခဲန့ၣ်အီၣ်မီၤတူၢ်အီၣ်မီၤခွးလီၤဒီး တဝီသးပှၢ်န့ၣ်တဲထီၣ်ဝဲဒ် ကဲဖိဒိၣ်မၤတဘၣ်ဘၣ်နီၤ ဖါတံၢ်တဲ အဝဲဒၣ်နဆိကမိၣ်ဆိကမးဒီးယၤလဲၣ် သးဖိမုၣ်တဂၤစးထီၣ်ဖဲနီၤ တဲကိးဒၣ်နနၤက့ၤတလၢလီၢ်ခံဒီးနီၤ တဲပျးဝဲဒ်သိးဆိကမိၣ်နၤနီၤ အဲၣ်ဘၣ်နၤဂ့ၢ်အကျိၤန့ၣ် တဝီသးပှၢ်တဲပျးဝဲတတီၤ တတီၤတတီၤတတီၤနီၤ ပှၤ ဘၣ်ဃးလၢပကတဲဘၣ်နီၢ်ကပီၤန့ၣ် တၢ်ဒီးဖိသၣ်ဒူၣ်ထီၣ်သီနီၤ မုၣ်ကနီၤဖိဒ်လီၤမဲာ်ဆှးက့ၤနၤ စူၤလီၤခိၣ်နီၤ ရၤဝဲဒီးခိၣ်သၣ်ဃံန့ၣ်နၤ ပှၤကွၢ်ဝဲကၠီလၢသူမဲာ်တဘူၣ်တဒိၣ်ဒီးယ့ၢ်ဝဲတဝဲ ကၠီလၢသူန့ၣ်နီၤ ကွၢ်ထီၣ်ကဒါဝဲနီၢ်ကပီၤမဲာ်န့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ ဒ့မုၣ် ကၠီဟဲတဘျီညါဒုးဒ်သိးနတၢ်ပာ်သူၣ်ပာ်သး နတၢ်သးအိၣ်နီၤ ဒ်သိးနအဲၣ်ဘၣ်ကၠီအသိးဒုး ကၠီစ့ၢ်ကီးအဲၣ်ဘၣ်နၤဒ်န့ၣ်လီၤမးနီၤ ပှၤတဘျီန့ၣ်နၤ တဝီသးပှၢ်နီၤ ဒီးမါနီၤ ဒီးဟံၣ်ဖိဃီဖိနၢ်ဟူထီၣ်ဝဲကၠီလၢသူနီၤ အၢၣ်လီၤအီလီၤနီၤ တဲတၢ်ဒ်န့ၣ်လီၤန့ၣ် ပှၤတနံၤဃီဃီန့ၣ်နီၤ ဘၣ်ဃးလၢပှၤသူၣ်ကံၢ်သးပှၢ်မတၤနီၤ ပှၤကိးဖိရိဖိလီၤ ခဲမုၢ်ဆ့ၣ်န့ၣ် ပှၤကဘၣ်ကံၣ်န့ၢ်ဝဲသ့ၣ်ကၠံလီၤ တဘျီနီၤ ပှၤကညီလၢခံလၢပျၢၤမၤယိယိအီၣ်ယိယိနီၤ အိၣ်ဝဲဒိသ့ဖီမ့ၤနီၤ အီၣ်ထိၣ်ညၣ်ဆီညၣ်ကံၣ်စုဒ်န့ၣ်လီၤဝဲ ပမ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလၢမုၢ်ဆ့ၣ်ဝါနုာ်လီၤန့ၣ် ဘၣ်ဃးလၢကၠီလၢသူတဂၤန့ၣ်နီၤ ကံၣ်ဃုာ်အီၣ်မိာ်ဒီးနီၢ်ကပီၤန့ၣ်လီၤ. က့ၤထီၣ်ဒီမါဝၤလံ တဘျီန့ၣ်နီၤ သူဒိထီၣ်ဟံၣ်ဖျၢၣ်နၤ အိၣ်ဝဲနီၤ ဘၣ်ဃးလၢကၠီလၢသူအမံၤပှၢ်ပိာ်မုၣ်ပိာ်ခွါဒီးမါနီၤ ဒီးဖါလၢ်လါနၤ က့ၤထီၣ်ဟံၣ်ဖိဃီဖိမၤသးတဒိၣ်တဆံးယိၣ်ဘၣ်တဒၢးဒီးယံာ်တဝဲ ခ ခဲန့ၣ်ဒၣ် တနံၤဘၣ်တနံၤ တသီဘၣ်တသီလီၤနီၤ ပှၤဘၣ်ဃးလၢနီၢ်ကပီၤဂၤန့ၣ် တခွါအိၣ်တဂၤက့တဝဲ, အတခွါဖိတဂၤနီၤ ဘၣ်ဃးလၢဃုအီၣ်ဃုအီလၢကဲမိၤဆိတကပၤတဝဲ. တၢ်တနံၤန့ၣ်နီၤ ဘၣ်လၢပှၤကညီလၢညါနီၤ ဒ်သိးကိးလိာ်သးနီၤ တဝီတဖျၢၣ်ဖျၢၣ်လီၤနီၤ တရီး ဒ်သိးလဲၤတရီးဖှိၣ်ပှၢ်မ့ၢ်နီၤ ကိးလိာ်သးလီၤလဲၤတရီးအီၣ်ပှၢ်ဒ်န့ၣ်တဝဲ. ပှၤကိးဝဲဒီးကၠီလၢသူန့ၣ်နီၤ ကၠီလၢသူဘၣ်ဃးလၢအဝဲဃုအီၣ်ဃုအီကဲမိၤဆိဒုးဝါသနာတအိၣ်ဘၣ်တဝဲ. ဘၣ်ဃးလၢအဝဲဒၣ်သူၣ်တအိၣ်သးတအိၣ်ဘၣ်မ့ၢ်နီၤ မၤသံတၢ်အီၣ်တၢ်ဖံးတၢ်ညၣ်န့ၣ် သနာ်က့အမါအီၣ်အီၤလီၤမ့ၢ်နီၤ အကစၢ်န့ၣ်တအီၣ်ဘၣ်တဝဲ. သနာ်က့န့ၣ် တၢ်တနံၤန့ၣ်နီၤ ဘၣ်ဃးလၢပှၤပိာ်ခွါနီၤ သးစၢ်ဖိသ့ၣ်တဖၣ်န့ၣ် လဲၤဃုအီၣ်ပှၢ်လၢာ်လံ လဲၤတရီးပှၢ်တဝဲ. အိၣ်တ့ၢ်က့ၤသူၣ်ကံၢ်သးပှၢ်နီၤ မ့ၢ်ပိာ်ခီဖျု တိၢ်အီၣ်သဲးသၣ်လၢဆဲးတိၢ် အိၣ်တ့ၢ်တၢ်သ့ၣ်တဖၣ်လီၤတဝဲ. ကၠီလၢသူအိၣ်ဝဲဒီးအမါဒီး ဒီးအဒ့ဖိဖဲဟံၣ်လီၤတဝဲ ဒီးမံၤပှၢ်ဖိပိာ်ခွါသ့ၣ်နၤ ဘၣ်ဘျီဘျီလဲၤလၢဃုာ်ဒ်န့ၣ်တဝဲ. ပှၤလဲၤတရီးအီၣ်ပှၢ်တနံၤန့ၣ်နီၤ ပှၤမၤသးဒ်သိး ကၠီလၢသူ မါတခွါတဂၤန့ၣ်မ့ၢ်နီၤ ဖိသၣ်ဟးကၠူဟးကဲမုာ်တဝဲ. ဖါတံၢ်အိၣ်တဂၤဒီးယ့ၣ်နီၤ ကဲဝဲဒၣ်ပှၢ်ခိၣ်ဖဲန့ၣ်တဝဲ. တမ့ၢ်ဘၣ်နၤ ဖိဒိၣ် တၢ်ဟးဟးယံာ်တမူတကိးတဂ့ၤအီၤ သံဒိၣ်ပှၢ်ဒိၣ်မ့ၢ်နီၤ ပတဝီအံၤပသူၣ်ထီၣ်အနံၣ်တယံာ်တဘၣ်မ့ၢ်နီၤ. ခဲကိးဒီးဘၣ်လူၤကီသးသံပူၤပှၢ်ပူၤ ဟးဖျိးကျဲဒုးဃုလိာ်သးတဘၣ်ဘၣ်. အလၤဘၣ်နီတမံၤ ဖါတံၢ်သးကလဲၤလီၤဃုကွၢ်ထီၣ်ဖဲလီၤဖဲ တိၤကြီန့ၣ် တၢ်သ့ၣ်တဖၣ်န့ၣ် ထိးမံၤလူၤတဒုအီၣ်ဆၣ်မုာ်မးတဝဲ. တၢ်ဟူးတၢ်ဃီၤနာ်က့သ့ၣ်လီၤအီထံမုာ်မး ထံမုာ်တရူးန့ၣ်ဧါ. ပှၤတဲဝဲတကနၣ်ဘၣ်နီၤ. သနာ်က့နၤ ပှၤတဲတထံၣ်ဝဲတဲခံထံၣ်တဝဲ. ဝဲဖျိးလီၤတဝဲ ဝဲဖျိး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 နီၤ. အဝဲလဲၤတၢ်န့ၣ်နီၤ တၢ်တဲဝဲပိၢ်န့ၣ်ဘၣ်လၢပှၢ်ဒ်သိးအိၣ်ဒီးကစူၤကၢ်ဝၣ်ကဒါဝဲမဲာ်ဒ်န့ၣ်တဝဲ. တဘျီန့ၣ်ဒၣ် လဲၤတၢ်န့ၣ် နပှၤဃုကွၢ်ဝဲတၢ်ဖိတၢ်လံၤခီၣ်လီၢ်န့ၣ် အိၣ်တဝဲတထံၣ်ဘၣ်နၤ. ကၠီဝဲဒီးဘီတဘ့ၣ်ဒီးယ့ၣ်တဝဲ. လူၤကွၢ်ကဒံလူၤကွၢ်ကဒါထံၣ်တၢ်နီတမံၤဘၣ်နၤ. ကဘၣ်က့ၤထီၣ်လဲၣ်နၤ. အဝဲက့ၤထီၣ်တၢ်န့ၣ် လီၤဂာ်ဒ်သိးဝဲဟဲအလီၢ်လီၤတဝဲ. အဝဲက့ၤထီၣ်န့ၣ် လီၤဂာ်ဝဲဟဲလီၢ်သနာ်က့န့ၣ်တဝဲ တၢ်န့ၣ်တဘၣ်လီၢ်လီၤဘၣ်နၤ. တဘၣ်လီၢ်လီၤန့ၣ်နီၤ က့ၤက့ၤက့ၤဘၣ်ဖဲတိၤကြီတၢ်တကွံၢ်တကွီၢ်န့ၣ်တဝဲ. က့ၤက့ၤက့ၤလီၤဂာ်ဘၣ်ဖဲတိၤကြီတၢ်တကွံၢ်တကွီၢ်န့ၣ်တဝဲ. ပကတဲဒီးလၢပှၤတရီပှၢ်န့ၣ်နီၤ, ပှၤတရီပှၢ်န့ၣ် တဲဝဲဒၣ် ပှၤထံၣ်ဝဲတၢ်ဖိတၢ်လံၤန့ၣ် ပှၤလူၤတၢ်ဖိတၢ်လံၤလီၤတဲဝဲ. ပှၤလူၤတၢ်ဖိတၢ်လံၤနီၤ ပှၤတရီနီၤ ပှၤဆိဆိဆိနီၤ တရီတိတိတိနီၤ, ပှၤနီၢ်ပှၢ်နီၤ အုအုအုနီၤ, အဝဲနၢ်ဟူလၢထိၣ်ဖိလံၣ်ဖိကိးသီတဲဝဲ. အံၤဟံးဒီး တၢ်လီၢ်တီၤဒီးအိၣ်ဒီးချၢၣ်သၣ်မံခိၣ်တမ့ၢ်ဝဲလဲၣ်, တၢ်ဖိတၢ်လံၤထိၣ်ဖိလံၣ်ဖိလဲၤလဲၤလီၤမးနီၤ အနီၢ်ကီၢ်န့ၣ် အတမ့ၢ်ထိၣ်ဖိလံၣ်ဖိဘၣ်မးနီၤ ပှၤနီၢ်ပှၢ်န့ၣ်နၤ တၢ်ပှၢ်ကစၢ်ဝၣ်ဝၣ်ကဒါအီၤလံမး. ခဲန့ၣ်ဘျီန့ၣ်ဒၣ် အဝဲဆိကမိၣ်ဝဲအကျဲတဘိဒီး ထိၣ်ဖိလံၣ်ဖိကိးဒီဒူၣ်နီၤ တၢ်ဖိတၢ်လံၤကိးဒီဒူၣ်ဒီး တမ့ၢ်သးဟဲကျဲဖဲန့ၣ်ဘၣ်နၤ သးဟဲကျဲမ့ၢ်ကိးဒုး ဘၣ်ဃးလၢတၢ်ဖိတၢ်လံၤကိးသီၣ်အိၣ်အါဘၣ်. အဝဲလဲၤယံၤလီၤဒီး ဘၣ်ဃးလၢထိၣ်ဖိလံၣ်ဖိကိးန့ၣ် ဘ့ၣ်နၢ်ပှၤကညီနီၢ်ပှၢ်သီၣ်လီၤ. အဝဲန့ၣ်သ့ၣ်ညါဝဲလီၤဘၣ်. အဝဲဆိကမိၣ်လၢတၢ်ဖိတၢ်လံၤကိးသီၣ်လီၤန့ၣ် အကစၢ်န့ၣ် ဖျိးယံၤထီၣ်လၢပှၢ်ပူၤလီၤဒီး ဖျိးတဲဝဲဖျိး ဖျိး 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 ဖျိးလီၤနၤ ပှၤ တၢ်န့ၣ်ဒုးပျံၤလိာ်သးယံၤနၤဧၢ. တဘျီန့ၣ်ဒုး ပှၤလူၤကိးက့ၤလံနၤ ပှၤလူၤဃုကိးနၤဧၢ တၢ်ဖိဒိၣ်ခွါနီၤ ပှၤလူၤကိးလဲၤလိာ် ပှၤန့ၢ်ဝဲတၢ်ဖိတၢ်လံၤဒီဒူၣ်ယ့ၣ်တဲဝဲ. သနာ်က့ပှၤဃုအီၤလဲၤလိာ် တုၤလၢမုၢ်လီၤယဲၢ်ဘီဘီဘီလီၤန့ၣ် ပှၤတထံၣ်အီၤလၢၤဘၣ်. ဖါတံၢ်တဂၤတဲဝဲပှၤတမ့ၢ်ဘၣ် ပှၤတဂၤဒုးဘၣ်ဒီးက့ၤကြီလၢဟံၣ်ဧါဒီးတဲတဘၣ်ဘၣ်နၤ. ဘၣ်ဘျီဘျီလဲၤဖဲးဃုာ်ဖဲးသံၣ်နီၤ တၢ်ကၢၣ်တၢ်ကျူမဲာ်ထီၣ်န့ၣ် ဝဲက့ၤလီၤ. ပှၤတဂၤန့ၣ်နီၤ အစံးယါန့ၣ်တမျိုးဒီးယ့ၣ်နီၤ အတကိးသ့ၣ်ဘၣ်နီၤ တဲတဘၣ်မံၤဒီးဖါတံၢ်, ပှၤတဂၤဘၣ်ဒီးက့ၤကြီလၢတဝီဒီးတဲတဘၣ်ဘၣ်. အုယါအုယါ ပက့ၤလီၤကွၢ်လၢတဝီဒံး ပှၤတဂၤဘၣ်ဒီးက့ၤလီၤတဝီလံ. ပှၤလူၤကိးဝဲထံၣ်အီၤလီၤဝဲလီၤဒီး ပှၤတဃုအီၤယ့ၣ်လၢၤဘၣ် ပှၤက့ၤလီၤလီၤတဲဝဲ. အကစၢ်န့ၣ်ဖျိးယံၤထီၣ်ဝဲပှၢ်ပူၤလီၤ တနီၣ်သူၣ်နီၣ်သးလၢၤဘၣ်တဲဝဲ. ပှၤက့ၤတုၤလၢတဝီလီၤန့ၣ် မ့ၢ်ဘၣ်တဲနီၤ ပှၤကးဒီးတကျၢၤလီၤတဲဝဲ ဝံၣ်မိၢ်ပၢ်ဘၣ်ကူဘၣ်ဂီၤလံ တဘျီန့ၣ်နၤ ပှၤတဝီသူၣ်ကံၢ်သးပှၢ်နၤဧၢ ပၢလၢပၢ်လါပၢလၢပၢ်လါနၤ, ပှၤတဘျီန့ၣ်နီၤ ပှၤဃုတဘၣ်လီၤန့ၣ်, ခဲန့ၣ်နၤ ဘၣ်ဃးလၢတဝီသးပှၢ်ဒုး အါကူအါထါဝဲဘၣ်ဃးလၢအမၤကၠီလၢသူတဂၤလီၤ. ပှၤတဝီသးပှၢ်န့ၣ်နၤ ကိးသးပှၤဒူဘီတဝီဒီးပှၤနီၢ်အီၣ်ပှၢ်သ့ၣ်တဖၣ်တဲဝဲ ထံဖိလိာ်သးဒီးကၠီလၢသူလီၤန့ၣ်နီၤ, ကၠီလၢသူအပၢ်န့ၣ် တဲထီၣ်တမ့ၢ်ဘၣ်နၤ ဖိမး အဝဲဒၣ်တိစၢၤမၤစၢၤကွၢ်တဘျီဖိ, အဝဲဒၣ်နမါတခွါဖိတဂၤအံၤ ဒီးနာ်က့နီၤ, ဒီးတကနၣ်တမူတကိးသူၣ်ကံၢ်သးပှၢ်ကလုၢ်ဘၣ် လဲၤနီၢ်အီၣ်ပှၢ်န့ၣ်, ပှၤတဲအီၤဟးယံၤယံၤတဂ့ၤ ဟးယံၤယံၤတဂ့ၤမးနီၤ, အဝဲဒီးမုၢ်လီၤနုာ်လံနီၤ တဟဲက့ၤတုၤတဝီဘၣ် ပှၤဃုကိးဒီးပှၤဃုတဘၣ်ဘၣ်နၤ ခဲန့ၣ်နီၤ ကၠီလၢသူန့ၣ် တဲထီၣ်ဝဲပှၢ်ဖဲလဲၣ်တဘ့ၣ်လဲၣ်နၤ, ပှၢ်ဖဲန့ၣ်ဖဲန့ၣ်တဲဝဲ, အပှၤသုတၢ်ဒီးမုၢ်ဟါလီၤလံဒုး ကစံးကပျးနၤ, ပှၢ်ဒီးအမိၢ်ပၢ်ဘၣ်ကိၢ်ဘၣ်ဂီၤလီၤ မၤတဘၣ်ဘၣ်နီၤ, တၢ်ကဲပှၤမါတခွါဒ်န့ၣ်လီၤ မၤတဘၣ်ဘၣ်ကဲ မ့မ့ၢ်ဒ်ဒီးပှၤကဖျိးလီၤနၤ ကၠီလၢသူဒီးပှၤဒူဘီတဝီတနီၤနီၤ ဘၣ်ဃးလၢလဲၤဃုအီၣ်ပှၢ်န့ၣ် ပၢ်တနီၤလီၤက့ၤတဲဝဲ, ဒီးတဝီသူၣ်ကံၢ်သးပှၢ်ဒီး အဝဲဒၣ် ကၠီလၢသူအမါတခွါမိၢ်ပၢ်သ့ၣ်ပၢ်ခဲလၢာ်တဲဝဲ, လီၤခိၣ်လီၤန့ၣ်နီၤ ထီၣ်ဝဲဖဲအဝဲသ့ၣ်လူၤအီၣ်ပှၢ်တဲဝဲ, လူၤအီၣ်ပှၢ်လီၤန့ၣ်နီၤ ကၠီလီၢ်သူန့ၣ်ကွၢ်လီၤလၢတိၤကျိပူၤဒီးန့ၣ်နီၤ အပှၤပှၢ်တဘ့ၣ်ဒုး ပှၢ်ဟးဖျိးဧဲ, ပှၢ်ဟးဖျိး ပှၢ်ဟးဖျိးတဲဝဲ, တၢ်လၢပှၢ်ဟးဖျိးအိၣ်ဒီးကစူၤကၢ်လီၤဆီတကလုာ်ဒီးယ့ၤတဲဝဲ, လီၤဆူလီၤဆီဒ်လဲၣ်. ဖိသၣ်ဝဲဒုးကယီၢ်ဘၣ်ပိာ်ဟးဖျိး တဲတဘၣ်နီၤ ပိာ်ဟးဖျိးန့ၣ် မ့ၢ်အိၣ်ဝဲမ့ၢ်အါန့ၣ် ကစၢ်အိၣ်ယ့ၤတဲဝဲ, အဝဲဒုးလဲၤနီၢ်ဂၤတဂ့ၤမ့ၢ်နီၤ လၢသုလဲၤပိာ်အခံနီၢ်ဂၤတဂ့ၤ သးကလဲၤတဂၤလီၤတဲဝဲ. ကၠီလၢသူန့ၣ်နီၤ တဘျီန့ၣ်နၤ လဲၤလီၤဝဲဒၣ်ဖဲပှၢ်ဟးဖျိးတဘ့ၣ်န့ၣ် တၢ်ကတီၢ်ထံးနီၤ, ကိးလူၤကိးဃီၤန့ၣ်မံၤလၢပှၢ်ဟးဖျိးဒ်န့ၣ်နီၤတဲဝဲ. လဲၤဝဲလီၤန့ၣ်နီၤ ကွၢ်ကၠိဝဲလၢအယံၤန့ၣ် ထံၣ်ဝဲလီၤတဲဝဲ, ဝ့ၢ်ပိာ်ဟးဖျိးအိၣ်မးတကရူၢ် တကရူၢ် တကရူၢ်နၤ, ပိာ်ဟးဖျိးလဲၤလဲၤတဲဝဲ. ကွၢ်ကဒံကွၢ်ကဒါလီၤန့ၣ် ညီလီၤညီလီၤနီၤ တမ့ၢ်ကီထဲန့ၣ်တၢ်ဘၣ်. ကၠီလၢသူန့ၣ်နီၤ ပှၤဝၤက့ၣ်လီၤန့ၣ်နၤ ဒွဲၣ်ထီၣ်ပနဲတဘိနီၤ ပှၤဝဲအံၤ မ့ၢ်ကအိၣ်ဖဲလဲၣ်တတီၤလဲၣ် ဖဲလဲၣ်တက့ၢ်လၢၤမ့ၢ်နီၤ. ကၠီလၢသူန့ၣ်နၤ ရိးထီၣ်တၢ်အူတၢ်ပီနီၤ ဒ်သိးဃုဝဲဒၣ်တၢ်အူတၢ်ပီလီၤတဲဝဲ. ရိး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 တဖျါ အပှၤတၢ်ဒုးလဲၤနုာ်လၢပှၢ်ဖးဒိၣ်ညါပူၤလံ, လၢပှၢ်ဖးဒိၣ်ခၢၣ်သးလံမ့ၢ်နီၤ. လဲၤနုာ်လၢပှၢ်ဖးဒိၣ်ခၢၣ်သးဒီးမုၢ်ဟါလီၤလံ, တၢ်ဆၢကတီၢ်တအိၣ်လၢၤဘၣ်အဃိန့ၣ် သးကဘၣ်ပျၢ်လီၤသးသီၣ်သံၣ်တဘ့ၣ်လီၤနီၤ. ကၠီလီၢ်သူန့ၣ် ထုးထီၣ်ဝဲလၢ ထၢၣ်အီၤန့ၣ် သီသံၣ်တဘ့ၣ်တဲဝဲ. ရိးထီၣ်တၢ်အူတၢ်ပီလီၤနၤကဲ သီသံၣ်သူဧၢ, အဝဲလိၣ်တၢ်မၤစၢၤလီၤနီၤ, တိစၢၤမၤစၢၤကွၢ်တဘျီဘိ, ဖိသၣ်တဂၤဒုးလဲၤကျဲတထံၣ်ပူၤနၢကျဲလၢၤဘၣ်, ဟးဝ့ၢ်ဟးဝီၤဖဲသံၣ်ပူၤပှၢ်ပူၤလီၤ. မ့ၢ်တိစၢၤမၤစၢၤအီၤဒုးကသံဖဲပှၢ်ပူၤလီၤနီၤ, တိစၢၤမၤစၢၤကွၢ်တဘျီဘိ. ကၠီလၢသူန့ၣ်ပျၢ်လီၤတဘျီန့ၣ် နဝ့ၢ်လၢ ကၠီလၢသူအမံၤပှၢ်အိၣ်တက့ၢ်နီၤ, ဒီးပှၤနီၣ်အီၣ်ပှၢ်ပသူၣ်ကံသးပှၢ်သ့ၣ်တဖၣ်န့ၣ်မ့ၢ်နီၤ. ကွၢ်ကၠိဝဲလၢအယံၤနီၤ ထံၣ်ဝဲဒ်သိးတၢ်ကသွံတခါနၤဧၢ တဲဝဲ. တၢ်ကသွံတခါန့ၣ် လီၤဂာ်သိးထိၣ်ဖးဒိၣ်သူသူတဘ့ၣ်နၤဧၢ, ဝ့ၢ်သုထံၣ်ယါန့ၣ်နၤ ထိၣ်သူသူတဘ့ၣ်န့ၣ် ဟ့ၣ်ဒီးမတၤလီၤ ထိၣ်ဝံထိၣ်နါသုနၤ, ပှၢ်နၤပျၢ်နၤနဲၣ်ယၤနဲၣ်နီၤ ထံၣ်ဝဲကိးဂၤဒဲးလီၤတဲဝဲ. သီသံၣ်တဘ့ၣ်နၤ လူၤစၢ်တရံးဒၣ်ဖဲ ပှၢ်ဟးဖျိးပှၢ်ဖးဒိၣ်ဘ့ၣ်တဲဝဲ. လူၤစၢ်တရံးဒၣ်ယၢ်ခီ ယၢ်ခီ ယၢ်ခီ ယၢ်ခီနၤ တဘျီန့ၣ်နီၤ ထံၣ်ဝဲဒၣ်လၢကၠီလၢသူအတခွါန့ၣ်နၤ ဆ့ၣ်နီၤဟီပျံၤတၢ်ဖုးတၢ်နီၤ ကနီၤနီၤကစုစုဆူၣ်ကံၢ်ထီၣ်ဘျီဖးဒိၣ်နီၤ ခိၣ်ဖီနၢ်ကဖီလီၤသံလီၤဝါလၢာ်လံဝဲ. တဘျီန့ၣ်ထံၣ်ထီၣ်ဝဲထိၣ်သီသံၣ်တဘ့ၣ်လီၤန့ၣ် တဲဝဲနီၤ အတၢ်ပျံၤတၢ်ဒိၣ်န့ၣ်အလီၢ်န့ၣ်နၤ ပှၢ်ဝဲကစံၣ်လီၤနၤဧၢ, အဝဲကစံၣ်လီၤန့ၣ် ထိၣ်သီသံၣ်တဲအီၤ တဘၣ်စံၣ်တဂ့ၤအီၤ, ပှၢ်မ့ၢ်ယဲဃုနၤ နဟးဖျိးကျဲ, အဝဲတမ့ၢ်လၢယမၤအၢမၤသီနၤနီတမံၤဘၣ်မ့ၢ်နီၤ, အဃိန့ၣ် ယကစၢ်ပျၢ်လီၤယၤအဃိန့ၣ် ယကစၢ်မ့ၢ်ယဲဃုနၤမ့ၢ်နီၤ တဘၣ်စံၣ်တဂ့ၤနီၤ. တဘျီန့ၣ်သီသံၣ်န့ၣ် ကဝီၤထီၣ်ဖဲအစုဒ့န့ၣ်နီၤ, သီသံၣ်န့ၣ် ကဝီၤထီၣ်ဘျီန့ၣ် ဟးက့ၤကၠီလၢကၠီလၢသူအိၣ်န့ၣ်လီၤနီၤ. ထံၣ်ထီၣ်ဝဲကၠီလၢသူလီၤန့ၣ် သူၣ်ခုသးခုဝဲဒ်န့ၣ် နတဲလၢက့ၤတဲဝဲ, ထၢၣ်ဖိမီၤဖိဘီအဃဲၤကွၢ်တနီၣ်လၢၤဘၣ်တဲဝဲ. သီသံၣ်ဘ့ၣ်န့ၣ်နၤ လီၤဆံးလီၤဆံးလီၤဆံးလီၤန့ၣ် အဝဲကွၢ်ထံၣ်ဝဲသီသံၣ်ဘ့ၣ်နၤ ကိးပူၤအီၣ်မဲာ်သၣ်ခံကျူအီၣ်ဒ်န့ၣ်လီၤဝဲ. ကၠီလၢသူဆူလီၤသီသံၣ်မ့ၢ်ဖဲထၢၣ်မူန့ၣ်ဃဲ ကဲ ပုၢ်ဒ့ခွါဧၢ က့ၤလီၤက့ၤလီၤ, လၢခံဒီးကနၣ်ပှၤသူၣ်က့သးပှၢ်ကလုၢ်ယ့ၤ တၢ်လီၢ်တီၤတၢ်လီၢ်ဆူၣ်နီၤ, နကွၢ်ကွၢ်ဒီးမဲာ်ညါထံၣ်ဧါန့ၣ်, ပှၢ်ပိာ်လဲၤလဲၤတဲဝဲ, ပှၢ်တၢ်လၢပိာ်ပကတဲမးနီၤ အါတက့ၢ်လၢတၢ်စူၤဂၤနကွၢ်ဖျါစ့တစဲးဖိတဲဝဲ, တၢ်လီၢ်တီၤမ့ၢ်ဒီးဖးဆူၣ်ယၤနီၤ ပိာ်ဟးဖျိးသ့ၣ်တဖၣ် မဲာ်ထီၣ်ဒ်သိးတၢ်စူၤဂၤပှၢ်ဂ့ၤမးတဲဝဲ, ဝ့ၢ်ဒီးပိာ်လဲၤလဲၤမုၢ်ကၠီတဲဝဲ, ပိာ်ခါန့ၣ်သ့ၣ်ညါပိာ်ဟးဖျိးတဲဝဲ, နလဲၤယီၢ်ဘၣ်ပိာ်ဟးဖျိးအဃိန့ၣ် နဟဲက့ၤတဘၣ်ဝဲတၢ်ဂ့ၢ်ဝဲတၢ်ကျိၤဝဲန့ၣ်တဲဝဲ, အိၣ်ဒီးကစူၤစၢ်နီၤ, သနာ်က့ဒီးတမၤအၢမၤသီပှၤနီတမံၤအဒုးတဘၣ်နီတမံၤယဘၣ်ကဲပက့ၤအီၣ်မုၢ်ဟါလံဒီး တ့လီၤသးဘၣ်နၢ်ဘၣ်နၢ်လီၤန့ၣ် ထိၣ်လီၤခိၣ်ဟးက့ၤလီၤ, ဟးက့ၤ ဟးက့ၤ ဟးက့ၤဒီးဖံး ပဝဲအိၣ်ခိးတၢ်သ့ၣ်တဖၣ်ဝဲဒီးပစိၤအ့ၣ်တၢ်ဃၣ်ဖျါပၠးနီၤ, ဒီးဒဲပၠးပစိၤသီၣ်ဘၣ်ပံပံပၢ်ပၢ်ပာ်လီၤယ့ၢ်လီၤတဲဝဲ. တဘျီန့ၣ်နၤ အမိၢ်န့ၣ်ကွၢ်ကၠိလီၤ ဟ့ၣ် ဒီးလၢန့ၣ်မိၢ်, ဖးလၢသူဟဲက့ၤကိးလံတဲဝဲဒၣ် သးဖိဟဲက့ၤတုၤလံတဲဝဲ, ကွၢ်ဒီးကဲဃဲၤဒီးယ့ၢ်နီၤ, က့ၤထီၣ်ဘူးဒီး ဘူးဒီးဘူးဒီးန့ၣ် နပၢ်န့ၣ်တဲအီၤဒီးဖျီၣ်အဖိခွါ လီၤသံလီၤဝါလၢာ်လံမုၢ်ဒၣ်အံၤ, တဲဘၣ်လီၤပၢ်ပၢ်ဧၢ ဖါတံၢ်တဂၤတဲသးဟးကြီတက့ၢ်ဒီးဟးဒီးဟးဖျိးညီတဲဝဲ. ကၠီလၢသူန့ၣ်တဲထီၣ်ကဲ အဝဲဒုးတဲဘၣ်ပှၤဒူဖိတဝီကိးနံၤနီၢ်ဂၤဒဲးနီၤ တၢ်လီၢ်တီၤန့ၣ်အိၣ်ဒီးပျီ ပိာ်ဟးဖျိးတၢ်လီၢ်ဖးလဲၢ်ယါမ့ၢ်နီၤ သနာ်က့လဲၤတဂ့ၤ, သုမ့ၢ်လဲၤယီၢ်လီၤဘၣ်ဒုး သနာ်က့ကကဲထီၣ်သုတၢ်ကီတၢ်ခဲလီၤမ့ၢ်နီၤ. အဝဲတဲပလီၢ်ဘၣ်စၢၤ မ့ၢ်ဃုအီၣ်ပှၢ်န့ၣ် ဘၣ်ဃးလၢပှၢ်တဘ့ၣ်န့ၣ် ကွၢ်နီၣ်ဃာ်နီၤ သနာ်က့န့ၣ် တဘၣ်လဲၤဃုအီၣ်ဃာ်အီၣ်ဒၣ် တဘၣ်ဒ်သိးနာ်အီၣ်လိာ်သးတဂ့ၤမ့ၢ်နီၤ. ကၠီလၢသူန့ၣ်တဲဝဲဒ်န့ၣ်လီၤနီၤ ခဲန့ၣ်တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ထိၣ်လီၤခိၣ်လီၤန့ၣ် က့ၤဒၣ်လၢတဝီပူၤဒီးမုၢ်ဟါဆိးအံၤဒီးယ့ၢ်လီၤတဲဝဲ. မုၢ်ဟါဆိးအံၤလီၤဒီးဘၣ်တဘၣ်လီၤနီၤ အိၣ်ဒီးပှၤနီၢ်အီၣ်က့ၤလိာ်သးတၢ်ဖိတၢ်လံၤတဂၤတကပၢၤခံကပၢၤနီၤ. ခဲန့ၣ်ကၠီလၢသူန့ၣ် အိၣ်ဝဲဖဲလီၤနီၤ တနံၤဘၣ်တနံၤ တသီဘၣ်တသီလီၤနီၤ ပှၤဖဲအီၣ်ဃုာ်ဖဲအီၣ်သံၣ်နီၤ မၤဝဲမူနုာ်ထီၣ်နီၤယ့ၢ်လီၤတဲဝဲ. ဘၣ်လၢတၢ်စူၤဃာ်ဆၢကတီၢ်နီၤ ဃုအီၣ်ဃးအီၣ်မၤအီၣ်ဒ်န့ၣ်လီၤ. ဘၣ်လၢပှၤမၤဘုမၤဟု ဘၣ်လၢပကတဲဘၣ်နီၤ ပှၤခိးလီၤဘုသီဟုသီခိၣ်နီၤ တၢ်ယီၤထီၣ်မူၤနီၢ်နီၢ်န့ၣ် တဲဝဲ ပှၤသနာ်က့န့ၣ် တဲဝဲနီၤ ပှၤသးစၢ်ဖိဟဲဝဲတဂၤ တဲဝဲ ပှၤသးစၢ်ဖိတဂၤန့ၣ် လီၤဂာ်ဆ့ကၤညူးဆ့ကၤညါနီၤ ဒီးတဂံၢ်အဘါတအိၣ်ထီၣ်က့လီၤဘၣ် တဲဝဲ ဟဲလီၤဖဲဒူပူၤတဝီပူၤန့ၣ် တဲထီၣ်ဝဲဒ်လဲၣ် တသ့ၣ်ညါညီနီတဂၤဘၣ်နၤ မၤစၢၤကွၢ်ယၤတဘျီဝဲယမီၤ တသံဘၣ်အိၣ်တ့ၢ်က့ၤလီၤ တသံဘၣ်အိၣ်တ့ၢ်က့ၤလီၤ တဲဝဲ. ဝံၤဒီးတသံဘၣ်အိၣ်တ့ၢ်က့ၤလီၤဒ်လဲၣ်ခီလဲၣ်နၤ ပှၤဒူဖိတဝီဒီးလဲၤ ခိးယိၤစိၤလီၤအခိၣ်န့ၣ်ဒီး ဒီးဖျီၣ်ဖိဒိၣ် တဲဝဲ. တသံဘၣ်အိၣ်တ့ၢ်က့ၤလီၤ လီၤဘဲအီၣ်မ့ၤဒိၣ်မး သူၣ်တနီၤသးတနီၤလၢာ်လံ တဲဝဲ. ဒီးကၢ်လီၤခီလီၤ တၢ်ကဲထီၣ်သးန့ၣ်ဒ်လဲၣ်. သးကအီၣ်ဆိမ့ၤဖိထံဖိနမီၤ တဲဝဲ. တၢ်န့ၣ်နဟးက့ၤဘၣ်ကျဲတီတီဖဲကၠီလၢသူဟံၣ်ဒီးယလီၤ တဲဝဲ. တၢ်ဘူၣ်တၢ်ကၢ်ဂ့ၤဒီးယဘၣ်န့ၣ် ကၠီလၢသူကွၢ်လီၤန့ၣ် သ့ၣ်ညါလီၤနီၤ ပှၤတူၢ်ဘၣ်တၢ်တမံၤနၤ. ဒီးသုလဲၤတိၢ်ပှၤဂၤဖဲလဲၣ်နၤမုၢ်ဂၤ တဲဝဲ. တိၢ်နီၣ်ဖဲတဝီဃၢၤန့ၣ် တဲဝဲ မၤစၢၤ မၤစၢၤ တဲဝဲဒၣ် တသံဘၣ်အိၣ်တ့ၢ်က့ၤအီၤ ကစၢ်လီၤဘဲအီၣ်မ့ၤလီၤဘဲအီၣ်ထံ တဲဝဲ. ပှၤတဘျီန့ၣ် ကၠီလၢသူန့ၣ် တဲထီၣ်ဝဲမၤနၤ ကဲကဲဒ်မုၢ် အဝဲဒၣ်နပၢၤလီၤန့ၢ်အဝဲဒ့ဖိအမံၤဒ် တဲဝဲ. ကဲကဲ ပုၢ်ဒ့လၢလၢ နဘျီၣ်န့ၢ်အဝဲဒၣ်နခွါဖိအထံဒ် တဲဝဲ. ပာ်လီၤထံဖိနီၣ်ဝဲမ့ၤန့ၣ် ပှၤန့ၣ်ထံၣ်လီၤဝဲမ့ၤဒီးထံန့ၣ် အီၣ်မးပိာ်ငါ ပိာ်ငါ ပိာ်ငါ ပိာ်ငါနၤ. အီၣ်န့ၣ်လီၤဂာ်ဒ်သိးနီၤ ဘၣ်ဒီးတအီၣ်တၢ်ဘၣ်တဘျုးသီလံနၤ. အီၣ်ဝဲမ့ၤဖိထံဖိကးကးဘျီဒီး လီၤဃံၣ်ဒီးသးပ့ၤနီၣ်သးလီၤ တဲဝဲ. ဝဲလီၤဃံၣ်ဒီးသးပ့ၤနီၣ်လီၤနၤ ဝံၤ ကၠီလၢသူထံၣ်ယၤတဘၣ်န့ၣ်နၤ. ကၠီလၢသူန့ၣ် ကဲကဲ အဝဲဒီးမၤန့ၢ်အီၤထံနီၣ်တဘျၢၣ် မၤန့ၢ်အီၤထံနီၣ်တဘျၢၣ် တဲဝဲ. ဘျၢၣ်န့ၢ်ထံဘျၢၣ်လီၤနၤ ကၠီလၢသူန့ၣ် ရိးဒီးတၢ်အူတၢ်ပီလီၤ ပြူလီၤနၤ ပြူဒီးပြူ ပြူဒီးပြူနၤ. တဖျၢၣ်ဖိန့ၣ် နီၣ်ထီၣ်သးကယီကယီနီၤ နီၣ်သးနာ်က့သ့ၣ်န့ၣ်နီၤ ဟူးဂဲၤတန့ၢ်တဒိၣ်လီၤဘၣ် တဲဝဲ. ကၠီလၢသူန့ၣ်ကွၢ်လီၤဘျါနၤ ဒီးဖျီၣ်ပုၢ်ဒ့ ကိညၢ်လီၤစဲးဖိလံဧါနၤ. ကိညၢ်လီၤစဲးဖိလံဧါ ကၠီ တဲဝဲ. ဒီးတၢ်ဂ့ၢ်တၢ်ကျိၤကဲသးဒ်လဲၣ် မ့ၢ်နအိၣ်ဒူတဝီဖျီၣ် လီၤဂာ်ဒ်သိးတဝီဖျၢၣ်ဒုးထံၣ်ဘၣ်ကြီနၤနီတဘျီဘၣ် ပုၢ်ဒ့ တဲဝဲ. သးဂ့ၢ်သးကျိၤကဲသးဒ်အံၤ သနာ်က့န့ၣ် သးအိၣ်တဝီန့ၣ်နီၤ သနာ်က့တမ့ၢ်တဝီလၢ တၢ်ကဲထီၣ်ဒီးသးတဖျၢၣ်န့ၣ်တမ့ၢ်ဘၣ်. သးတဝီန့ၣ်နီၤ မ့ၢ်သးက့ၤဘၣ်တဘၣ်ဒီးတဲတဘၣ်ဘၣ်. သးတဝီန့ၣ်မ့ၢ်နီၤ အိၣ်ယံၤမး သးတဝီန့ၣ် အမံၤအဝဲန့ၣ်ဝဲန့ၣ်နၤ. ခဲန့ၣ်ဘျီန့ၣ်နီၤ ပှၤအိၣ်ဖဲတဝီလၢပှၤတသ့ၣ်ညါနီတဂၤဘၣ် နတဝီဒီးမံၤဝဲန့ၣ်ဝဲန့ၣ် ပကသ့ၣ်ညါဝဲလဲၣ် ပုၢ်ဒ့ တဲဝဲ. သနာ်က့န့ၣ် တၢ်ဂ့ၢ်တၢ်ကျိၤကဲသးဒီးသးဒ်အံၤ တဲဝဲ. ခဲန့ၣ်ဘျီကၠီလၢသူန့ၣ် တဲဝဲကဲ ပုၢ်ဒ့တဲကယီယီနီၤ သနာ်က့ဒီးတလိၣ်ဃုာ်တဲဘၣ် ခဲဒီးနလီၤဘှံးလီၤတီၤနီၤ နဂံၢ်နဘါတပှဲၤဒံးဘၣ်. ကဲတဲပျးကွၢ်တဘျီဖိနီၤ ဘၣ်ဃးနဂ့ၢ်နကျိၤတၢ်ကဲထီၣ်သးဒ်လဲၣ်. ခဲန့ၣ်ဘျီန့ၣ်နီၤ ပှၤတဂၤန့ၣ် ဆိကမိၣ်တၢ်တပာ်ဖိလီၤနၤ ပှၤတဲပျးဝဲဒ်လဲၣ်. သနာ်က့န့ၣ်နၤ သးတဝီလၢအိၣ်ယံၤမးနီၤ သးဝဲသးကဲဝဲဒၣ်မိၤဆိဃုခးအီၣ်တၢ်လၢသ့ၣ်ပူၤပှၢ်ပူၤလီၤ. ဘၣ်တနံၤနီၤ သးလဲၤဃုခးအီၣ်တၢ်လၢသ့ၣ်ပူၤပှၢ်ပူၤန့ၣ်မ့ၢ်နီၤ သနာ်က့န့ၣ်နၤ လီၤဂာ်ဒ်သိးသးလဲၤတဘၣ်က့ၤတဘၣ်ဘၣ်. သးလဲၤတဘၣ်က့ၤတဘၣ်ဘျီန့ၣ် သးတိၢ်နီၣ်ဒီးတဝီဖျၢၣ် တဝီဖျၢၣ်နီၤ ပှၤကွၢ်တအိၣ်လၢကစၢၢ်ခိၣ်ကလိကျါကျါဒၣ်လီၤ. သနာ်က့နီၤ နမ့ၢ်တအိၣ်လၢကစၢၢ်ခိၣ်ကလိကျါ နမ့ၢ်နကွၢ်စူၣ်လီၤဝဲန့ၣ် နထံၣ်တဝီဘၣ်. နကထံၣ်လၢပှၢ်လဲၤလဲၤလီၤ. နလဲၤမ့ၢ်ဘူးထီၣ်ဘူးလီၤ အဝဲသ့ၣ်တဝီကတီၢ်ထံးမးန့ၣ်နီၤ နကထံၣ်ဝဲဒၣ်တဝီလီၤ. သနာ်က့နၤ ဖဲသးဟးဖျိးဝဲတအီၣ်မ့ၤတအီထံဘၣ်န့ၣ် ပာ်ဝဲဒၣ်သးထၢၣ်ဖျၢၣ်ဒီးသးချံၣ်ဒီးဃဲၤတဘ့ၣ်လီၤ. ဘၣ်ဃးလၢပျၢ်ဘိသ့ၣ်တဖၣ်န့ၣ်လၢာ်လံ. သးလဲၤလီၤဖဲတဝီကတီၢ်ထံးန့ၣ် နတိၢ်နီၣ်လၢပှၤဃုာ်ဖိတက့ၢ်. တိၢ်နီၣ်ဒီးပှၤဃုာ်ဖိတက့ၢ်လီၤန့ၣ် နပှၤမၤသးဒ်သိးပကတဲမးနီၤ မုၢ်ဒုးတဘၣ်ဝဲဒံးဘၣ်. ဆိကမိၣ်သးဒုးပှၤဃုာ်မ့ၢ်အိၣ်ဒုးပှၤတဝီဒုးကဘၣ်အိၣ်ဒုးလီၤတံၢ်လီၤ. လဲၤဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲ တဖျၢၣ်ဖိလီၤ နၢ်ဟူလၢတဝီခိၣ်ထီၣ်န့ၣ်နီၤ ပှၤကံၢ်သီၣ်တဂၤ ပှၤကံၢ်သီၣ်တဂၤ ဘူးထီၣ်ဘူးထီၣ်ဘူးထီၣ်န့ၣ် နသးကွၢ်ဒံးဘၣ်လၢတၢ်ပိာ်မုၣ်ဖိတဂၤဒိၣ်တၢ်ဂ့ၤမး တဲဝဲ. ထံၣ်ထီၣ်ဝဲသးဘျီန့ၣ် နတဲဝဲဒီးဖျီၣ်ကၠီတၢ်အံၤ ကၠီဒုးနၤ မ့ၢ်ကလဲၤကက့ၤဖဲလဲၣ်တဲတဘၣ်ဘၣ် ဒ့မုၣ်, သနာ်က့န့ၣ်နဟးဖျိးကျဲ ဟဲတိၢ်နီၣ်ဝဲသုတဝီအံၤ တဲဝဲ. အီ မ့ၢ်ဧါဒီး ပတဝီအလုၢ်အလၢ်န့ၣ်သ့ၣ်ညါနၤ, နတဝီအလုၢ်အလၢ်ဒုးသ့ၣ်ညါဘၣ်နၤ ဒ့မုၣ် တဲဝဲ. အဝဲန့ၣ်အိၣ်လၢသးဃုာ်သးသ့ၣ်ပူၤနီၤ သးပှၤဒူဖိတဝီဖိ မ့ၢ်ထံၣ်နၤဒုး ဘၣ်သ့ၣ်ကဆိကမိၣ်ကမၣ်နၤန့ၣ်ယၤဒုး, မ့မ့ၢ်နၤန့ၣ်ယၤဒုး ဘၣ်တၢ်မၤသံပှၤလီၤ တဲဝဲ. အခါအံၤဒီးအိၣ်လၢသးဒဲပူၤန့ၣ်နီၤ အိၣ်ခူသူၣ်ဆိဖဲတၢ်ဃၢၤန့ၣ်ဝဲ. အံၤဟံးဒီး ဆိကမိၣ်သးဒီးတဝီဖျၢၣ်ဒီးလုၢ်လၢ်ရးလီၤ. လုၢ်လၢ်ဒီးတလီၤဂာ်ပဒူပတဝီလုၢ်လၢ်လဲၣ် ခဲန့ၣ်သးအိၣ်ခူသူၣ်ဝဲန့ၣ် သးအိၣ်ခူသူၣ်လီၤန့ၣ် တၢ်ပိာ်မုၣ်ဂၤဆ့ၣ်နီၤဝဲလၢဒဲပူၤန့ၣ် တဲလီၤကၠိတၢ်ဒီးသး တဲဝဲ. ကဲ ကၠီဧၢ, အဝဲဒီးအိၣ်ပာ်စၢၤဖဲအံၤနီၤ သနာ်က့ဒီးသးပှၤဒူဖိတဝီမ့ၢ်ထံၣ်နၤဒုးဘၣ်သ့ၣ်တညီဘၣ်. အဝဲအံၤနီၤ သးက့ၤလီၤလၢတဝီပူၤခဲမုၢ်ဆ့ၣ်မးနီၤ, သးကဲထီၣ်ဟးနအိၣ်အီၤ သနာ်က့အိၣ်ဘံၣ်ဘၣ်ဘီ, ပှၤဒူဖိတဝီဘၣ်နီၤလဲၤလၢဃုာ်လၢသံၣ်ဒီးဟးက့ၤကဘၣ်ကျဲဖဲအိၣ်ကၠီကၠီက့ တဲဝဲ. ခဲမုၢ်ဆ့ၣ်မး ယကတဲဘၣ်ဃးလၢတဝီဖျၢၣ်အလုၢ်အလၢ်မးနီၤ. ခဲန့ၣ်တၢ်ပိာ်မုၣ်ဂၤန့ၣ် နလီၤဂာ်ပျံၤတၢ်ဖုးတၢ်နီၤ ကွၢ်တၢ်ယၢ်ခီယၢ်ခီလီၤနၤ ထိလီၤခိၣ်ဖဲတဝီန့ၣ်က့ၤလီၤ တဲဝဲ. က့ၤလီၤဒီး တဖျဲဝဲဒၣ် ပှၤဒူဖိတဝီလဲၤလၢသံလဲၤလၢဃုာ်ဟးက့ၤအိၣ်လီၤက့ၤ, ဘၣ်နီၢ်ကၠီဒီးဃဲၤဒီးကွၢ်ဒီးဘီ ဘၣ်နီၢ်ပီသးခံ ခံဂၤသၢဂၤတတွဲ ခံဂၤသၢဂၤတတွဲ, ဘၣ်နီၢ်နီၢ်ဟးက့ၤကၠီဝဲဒၣ်နီၤ မ့ၢ်ထိၣ်ဂ့ၤဆီမံၤတၢ်ဖိတၢ်လံၤနီၤ ယလီၤဝဲ, က့ၤလီၤကျဲန့ၣ် ဘၣ်ဝဲဒၣ်ဖဲတၢ်ပိာ်မုၣ်အက့ၤလီၤဖဲတဝီန့ၣ်တဝဲ တုၤလၢမုၢ်ဆ့ၣ်ဝီလီၤန့ၣ်ဒီး သးမံဖဲဃုာ်န့ၣ်တနၤနီၤ သနာ်က့သးတမံလၢတၢ်ပိာ်မုၣ်အဒဲပူၤဘၣ်. ခဲန့ၣ်လီၤတၢ်ပိာ်မုၣ်ဂၤန့ၣ်နီၤ ကွၢ်ဝဲဒုးသးလီၤဘှံးလီၤတီၤ သးဟးဖျိးကျဲဒုးတအီၣ်မ့ၤတအီထံဘၣ်ဒုးသ့ၣ်ညါတၢ်တၢ်လီၤ. ဟဲထီၣ်ကၠီန့ၢ်သးဒီးမ့ၤဖိထံဖိမူးမူးနီၢ်နီၢ်လီၤ. ဒုးအီၣ်သးမ့ၤဖိထံဖိမတၤပူၤလီၤန့ၣ် တဲထီၣ်ဝဲဒ်လဲၣ် ကဲကၠီဧၢ မ့ၢ်သ့မ့ၢ်ဘၣ်န့ၣ်နီၤ နက့ၤက့ၤလၢနကစၢ်ဒူကစၢ်တဝီန့ၣ် အဝဲဒီးသးသူၣ်ကညီၤသးကညီၤနၤလီၤ. သးဒူသးတဝီအလုၢ်အလၢ်ဒ်အံၤ ပှၤပိာ်ခွါဖိမ့ၢ်ဂ့ၤ ပှၤပိာ်မုၣ်မ့ၢ်ဂ့ၤနီၤ ပှၤမ့ၢ်ထံၣ်လၢဃုာ်ပူၤခံဂၤဒ်အံၤ ပှၤဒုးတ့ဒုးဖျီက့ၤလီၤ. ပှၤပိာ်မုၣ်ပိာ်ခွါမ့ၢ်အိၣ်လၢဃုာ်ပူၤဒ်အံၤ သနာ်က့နီၤ နဲနမ့ၢ်အိၣ်လၢတဝီအဂၤနီၤ သးမ့ၢ်အိၣ်ဖဲတဝီဖျၢၣ်အံၤန့ၣ် သနာ်က့ဒီးပှၤကမၤသံပှၤခံဂၤလၢာ်လီၤ. တၢ်လၢတဝီဖျၢၣ်အလုၢ်အလၢ်ဒ်အံၤ သးပှၤဒူဖိတဝီဖိမ့ၢ်န့ၢ်ဝဲဒၣ် ထီၣ်ဖိန့ၢ်မါပာ်တၢ်အဲၣ်တီလၢတဝီအဂၤန့ၣ် ပှၤမၤသံပှၤလီၤ. ပှၤမၤသံဒီမါဝၤခံဂၤလၢာ်လီၤ. ပှၤမၤသံယိယိမးတကးဘၣ်နီၤ ဝၤကိးပယၤကိာ်န့ၣ် ပှၤလုၢ်ထီၣ်ပယၤဒီးတဝီကိာ်ဘိသွံၣ်န့ၣ် ပှၤလုၢ်ဒီးတဝီမးနီၤ. ဒ်သိးပှၤဘိတရံး ပှၤဘိစၢ်တရံးဝဲတဝီတဝဲ သနာ်က့န့ၣ် အဝဲဒီး တနံၤညါဒီးမ့ၢ်သ့ဘၣ်ဒီးနဟးထီၣ်က့ၤဖဲတဝီဖျၢၣ်အံၤ သနာ်က့နီၤ ခဲကိာ်ပှၤမ့ၢ်ထံၣ်ကမၣ်ယၤဒ်ယၤန့ၣ် ခဲကိာ်ယကသံ နၤစ့ၢ်ကီးနကသံလီၤ. တဲထီၣ်ယၤဒ်န့ၣ်လီၤ ပှၤဒီးတၢ်ပိာ်မုၣ်ဝဲသးကွၢ်ဒီးဒိၣ်တၢ်ဂ့ၤဒီးက့ၤနီၤ. ခဲန့ၣ်ဒၣ်တသးကနၣ်ကဒုဒီးယ့ၢ်လီၤ တဝဲလၢခံနီၤ သးက့ၤလီၤတဝဲ သးက့ၤလၢသးကစၢ်ဒူကစၢ်တဝီနီၤ ဟးဖျိးကျဲနာ်က့သ့ၣ် ကွၢ်နီၣ်ကွၢ်ဃာ်တၢ်လၢခံလီၤဒီး တဝီဖျၢၣ်ဒုးအိၣ်ဖဲလီၤနီၤ သးသ့ၣ်ညါ တၢ်ပိာ်မုၣ်တဂၤဒုးဘၣ်သ့ၣ်သ့ၣ်န့ၣ် အဝဲကမၤဃုာ်ဝဲတၢ်တက့ၢ်လီၤ. မ့ၢ်ဟးလၢအိၣ်ဒီးကတိၤလီၤ. ခီဖျိလၢသးအီၣ်ဘၣ်မ့ၤဖိထံဖိနီၤ သနာ်က့ခီဖျိလၢသးအဲၣ်ဘၣ်အီၤဒီးက့ၤ အဃိန့ၣ်သးလဲၤအိၣ်တကိးန့ၣ် သးလဲၤအိၣ်တကိးယံာ်ထီၣ်ယံာ်ထီၣ်ယံာ်ထီၣ်လီၤဒီးလၢခံလီၤနီၤ သူၣ်အိၣ်သးအိၣ်ဘၣ်သးက့ၤ သးစ့ၢ်ကီးဒီးသးသူၣ်အိၣ်သးအိၣ်ဘၣ်အီၤက့ၤ လၢခံလီၤဒီးနီၤ ပှၤမၤသးသးတဲအီၤက့ၤ ကၠီဧၢ ဘၣ်ဃးသးတဝီအလုၢ်အလၢ်ဒုး ပှၤထီၣ်ဖိန့ၢ်မါလၢတဝီအဂၤဒုးတန့ၢ်ဘၣ်. သနာ်က့ဒီးပှၤမ့ၢ်သ့ၣ်ညါဒီးပှၤကမၤသံပှၤတဘျီဃီလီၤ. သနာ်က့ဒီးသးတဲအီၤဘၣ်ဃးလၢတၢ်အဲၣ်ခံဂၤပျံၤစၢဃာ်ထီၣ်သးဒီးဘၣ်သံသံဒ်သိးအူလီၤ. အၢၣ်လီၤအီလီၤသးလီၤန့ၣ်နီၤ လၢခံလီၤန့ၣ် အဲၣ်ဘၣ်လိာ်သးလီၤ. ဟဲဟးအံၤအိၣ်မ့ၢ်ဘၣ်လီၤနီၤ. တသီခံသီတဘျီ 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 လၢခံလီၤဒီးသးလဲၤဟးအိၣ်ယံာ်ထီၣ်ယံာ်ထီၣ်လီၤန့ၣ် အဝဲန့ၣ်ပလီၤကမၣ်လီၤမးနီၤ လီၤကမၣ်လီၤလၢခံလီၤန့ၣ် အိၣ်ဒီးကၠီတဂၤယ့ၢ်တၢ်ပိာ်မုၣ်ဂၤန့ၣ် ခဲန့ၣ်ဘျီန့ၣ်နီၤ အကၠီန့ၣ် ထံၣ်ယၤလီၤတဲအီၤဒ်လဲၣ် တဲယၤဒ်လဲၣ်. ကဲဒ့ဖိဧၢ အဝဲဒီးမ့ၢ်သ့မ့ၢ်ဘၣ်န့ၣ်နီၤ နဟးယံာ်ထီၣ်ဒီးသးတဝီမးနီၤ. သးကွၢ်နၤအံၤ သးသးကညီၤဒိၣ်မး ခဲကိးဒီး ပှၤဒူဖိတဝီဖဲမ့ၢ်သ့ၣ်ညါပှၤမၤသံဘၣ်သုန့ၣ် သးဒ့မုၣ်ဒီးကသံထီၣ်က့ၤ သနာ်က့ဒီးနၤစ့ၢ်ကီးနကသံထီၣ်က့ၤ အဝဲပမၤစၢၤသုသ့ဘၣ် ပတဝီလုၢ်လၢ်အိၣ်ဒံး ခဲန့ၣ်သးန့ၣ်သးဟးယံာ်ထီၣ်ဒီးဒ့မုၣ်လီၤ. လၢခံဘျီန့ၣ်နီၤ ပှၤမၤသးဒုးတဘျုးလါညါတဲဝဲ တဘျုးလါလီၤ တၢ်တနံၤန့ၣ် သးပလီၢ်သးဘၣ် တၢ်ပိာ်မုၣ်ဂၤန့ၣ် ဘၣ်တၢ်ကမၤသံအီၤလီၤ တၢ်ပိာ်မုၣ်ဂၤန့ၣ် ပှၤမၤသံဝဲတၢ်ပိာ်မုၣ်တဂၤယိယိမးတကးဘၣ် ပှၤမၤသံဝဲဒၣ်ဒီးအကၠီနီၤ ဒီပုၢ်ဝဲၢ်ဖိၣ်ဃဲအိၣ်ခံဂၤလီၤ မိၢ်ပၢ်တအိၣ်ဘၣ် ပှၤတဲဝဲသ့ၣ်ဒ်လဲၣ် နသုန့ၣ်သုမၤကမၣ်ဝဲဒူတဝီမးနီၤ သနာ်က့ဒူတဝီတၢ်သိၣ်တၢ်သီ ဒ်သိးတဝီသူၣ်က့သးပှၢ်ပာ်လီၤဝဲန့ၣ် သုမၤကမၣ်အဃိန့ၣ် ဘၣ်မၤသံက့ၤသုဟံၣ်ဖိဃီဖိလီၤ. ဖဲပှၤကမၤသံဝဲသ့ၣ်အဆၢကတီၢ်န့ၣ်နီၤ သးစ့ၢ်ကီးခီဖျိလၢအဲၣ်ဘၣ်အီၤဒိၣ်ဘျီန့ၣ် သးန့ၣ်လဲၤလီၤလီၤ လၢလဲၤလီၤန့ၣ် ပှၤထံၣ်သးလီၤ ပှၤထံၣ်သးလီၤန့ၣ် တၢ်ပိာ်မုၣ်အကၠီန့ၣ် တဲထီၣ်ယၤ ဒ့ဖိဧၢ စံၣ်ပူၤဖျဲးက့ၤနသးန့ၣ် နၤဒုးနမ့ၢ်တသံဘၣ်န့ၣ်ဝံၤလီၤမးနီၤ သနာ်က့ပကသံထီၣ်ဝဲပဒီပုၢ်ဝဲၢ်ခံဂၤလီၤ ခီဖျိလၢပဒ့ပီၤလီၢ်အိၣ်ဖဲလီၤမးနီၤ တဲထီၣ်ယၤဒ်န့ၣ်လီၤန့ၣ် ပှၤဒူဖိတဝီဖိတဝီသူၣ်က့သးပှၢ် ပှၤကၠီဒီးချံၣ်ဒီးဃဲၤသ့ၣ်တဖၣ်လူၤဃိယၤန့ၣ် လူၤဃိယၤန့ၣ် မ့ၢ်တၢ်သံၣ်ဘိးပှၢ်အီၤဒ်န့ၣ်လီၤန့ၣ် မ့ၢ်ကျဲဖဲလဲၣ် မ့ၢ်ကစံၣ်ဖဲလဲၣ် ထံၣ်ယၤတဘၣ်ဝဲ ကွၢ်ဖဲခိၣ်ကတိၤနါကနၢလီၤ. သနာ်က့လၢလီၢ်ခံန့ၣ် သးဆိကမိၣ်ပှၤဒီပုၢ်ဝဲၢ်က့ၤန့ၣ် ဘၣ်တၢ်မၤသံအီၤလံ. သနာ်က့န့ၣ် သးန့ၣ်သးစံၣ်တပှၢ်တၢၢ်န့ၣ် တုၤလၢတနီၣ်သူၣ်နီၣ်သးဘၣ်နီၤ မ့ၢ်တုၤဖဲလဲၣ်တုၤဖဲလီၤ မုၢ်နၤမုၢ်ဆါတကျၢၤလၢၤဘၣ်. ခီဖျိလၢအဲၣ်ဘၣ်ဝဲတၢ်ပိာ်မုၣ်အဒိၣ်လၢအဃိန့ၣ် ဟဲတုၤဖဲသုကစၢ်ဒူကစၢ် ဟဲတုၤဖဲသုဒူသုတဝီလီၤ ကၠီတဲဝဲ. ပှၤတဘျီန့ၣ်နၤ ကၠီလၢသူန့ၣ် ကနၣ်ယၢ်ခီ ယၢ်ခီ ယၢ်ခီ အ့ဟ့ နတဝီဖျၢၣ်န့ၣ် တဘၢဘၢန့ၣ်ညါဒီး တဝီဖျၢၣ်န့ၣ် တဘၢဘၢန့ၣ်ညါ ကၠီဧၢ အဝဲသ့ၣ်အလုၢ်အလၢ်ခါဒ်လဲၣ် တဲတဘၣ်ဘၣ်. ပဝဲပတဝီဒီး လၢတဝီလၢသးတဝီမုၢ်ထီၣ်တခီနာ်က့သ့ၣ်ဒီး ပှၤဒူပှၤတဝီအိၣ်လီၤ န့ၢ်လိာ်သးထီၣ်ဖိန့ၢ်မါနီၤ တဘၣ်နီတမံၤဘၣ်. အဝဲသ့ၣ်တဝီန့ၣ် ပာ်တၢ်အဲၣ်တီထီၣ်ဖိန့ၢ်မါ မၤသံလိာ်သးလီၤ ထံၣ်ယၤတဘၣ်ဘၣ်နၤ. ကၠီလၢၢ်သူန့ၣ် သံကွၢ်သံဒိးတဘျီဒီးမ့ၢ်နီၤ ကဲမ့မ့ၢ်ဒ်န့ၣ် ဘၣ်ဃးတၢ်လီၢ်တၢ်ကျဲဒီး မ့ၢ်နကွၢ်နီၣ်ဘၣ်ဒံးတၢ် တဝီဘၣ်ဃးလၢနတဲအလုၢ်အလၢ် မၤသံလိာ်သးထီဘိန့ၢ်မးတဝီဂၤ လုၢ်လိာ်သးကိးဘိသုးဒီးဒူတဝီန့ၣ် ဘၣ်ဒီးဒုးလဲၤဘၣ်လီၤဘၣ် ကၠီ သနာ်က့ဒီးသး စံၣ်တပှၢ်တၢၢ်န့ၣ် ပျံၤတၢ်ဖုးတၢ်ဒီးက့ၤ ဆိကမိၣ်ဒီးသးဖိသၣ်မုၣ်တဂၤန့ၣ် ဒိၣ်ဒိၣ်ဒီးက့ၤ မုၢ်နၤမုၢ်ဆါနီၤ သနာ်က့ဒီးတကျၢၤလၢၤဘၣ် သနာ်က့ဒီးလဲၤတဘၣ်လၢၤဘၣ် ကဲကဲ မ့မ့ၢ်ဒ်န့ၣ်နီၤ ခီဖျိတခီဖျိနတၢ်ဘူၣ်တၢ်ကၢ်ဂ့ၤလီၤမ့ၢ်နီၤ အဝဲနတလီၤဘၣ်သံဘၣ်အဃိန့ၣ် နဲတုၤဘၣ်လၢပဒူပတဝီအံၤနီၤ အိၣ်ဘှံးအိၣ်သါအီၤ သနာ်က့ဒီး ကနၣ်လၢနဂံၢ်နဘါမ့ၢ်ပှဲၤဒီး ဒ်သိးနမ့ၢ်အိၣ်ဆူၣ်အိၣ်ချ့အဂီၢ်န့ၣ်နီၤ နက့ၤထီၣ်က့ၤလၢနကစၢ်ဒူကစၢ်တဝီန့ၣ်အီၤ ပုၢ်ဒ့ကၠီတဲ အၢယၤအၢယၤ ခဲန့ၣ်ဘျီန့ၣ်နီၤ တၢ်ပိာ်ခွါဖိတဂၤန့ၣ် တဲဝဲအိၣ်ဒၣ်ဒီးကၠီလၢၢ်သူဖဲလီၤ တနံၤဘၣ်တနံၤ တသီဘၣ်တသီနၤ ပှၤဘူၣ်ထီၣ်ဘးဒီဒီလါအီၤတဲဝဲ အဂံၢ်အဘါပှဲၤထီၣ်လၢခံဘျီန့ၣ်နီၤ ကၠီလၢၢ်သူန့ၣ်နီၤ က့ၤထီၣ်ဆၢအီၤတကုာ်ကျဲလၢခံကွၢ်နီၣ်တၢ်ဘၣ်လီၤ. အဝဲကွၢ်နီၣ်တၢ်ဘၣ်မးတကးဘၣ်နီၤ တဲဝဲကၠီလၢၢ်သူန့ၣ် ဟ့ၣ်ကၠီဧၢ ဘၣ်ဃးလၢတဝီအလုၢ်အလၢ် ထီၣ်ဖိန့ၢ်မးလၢတဝီဂၤမၤသံလိာ်သးန့ၣ် ဘၣ်ဒီးသးကွၢ်နီၣ်ဘၣ်နၤကၠီတဲဝဲ ကွၢ်နီၣ်ဘၣ်ပုၢ်ဒ့ ကွၢ်နီၣ်ဘၣ်တဲဝဲ ကဲနတဲပျးကွၢ်ကၠီတဘျီဖိတဲဝဲအိၣ်ဖဲလဲၣ် ပှၢ်တဘျီန့ၣ်နၤ တဲဝဲတဘၣ်ထီၣ်ဖဲတၢ်လူၢ်တဖျၢၣ်အဒီခိၣ်လီၤတဲဝဲ ထီၣ်လီၤတဲဝဲနၤ ထီၣ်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 တဖျါဖိလီၤ နထံၣ်ဧါန့ၣ် လ့ဖးဒိၣ်သၢဖျၢၣ်ဆီသးလၢဆီခီၣ်န့ၣ်ဧါ တဝီဖျၢၣ်န့ၣ်အိၣ်ဖဲတၢ်ခၢၣ်သးလီၤ တဝီဖျၢၣ်န့ၣ်အိၣ်ဖဲလီၤတဲဝဲ ဟံၣ်န့ၣ်ကအိၣ်ဖဲဖျၢၣ် 20 ဘျဲၣ်ဘျဲၣ် 30 တအိၣ်ဝးဘၣ်တဲဝဲ မ့မ့ၢ်ဒုးလဲၤဒုးဘၣ်ဒီးမုၢ်ဟါယဲလီၤဝဲနီၤ မုၢ်ဟါ မ့မ့ၢ်ဒ်နက့ၤထီၣ်တဝီဘၣ်လံမ့ၢ်ဧါအံၤ သးက့ၤထီၣ်သးတဝီဘၣ်လံတဲဝဲ နက့ၤထီၣ်တဝီဘၣ်နက့ၤထီၣ်နီၤ ကၠီစ့ၢ်ကီးနီၤ ကၠီက့ၤလၢတဝီလီၤ သနာ်က့ဒီးကၠီကိးထီၣ်ဒီးပှၤဒူဖိတဝီနီတဂၤခံဂၤ ကလဲၤကွၢ်ကွၢ်တဘျီဖိတၢ်အိၣ်သးမၤသးဒ်လဲၣ် ခဲန့ၣ်ဘျီန့ၣ် ဖိသၣ်တဂၤန့ၣ် တုၤလၢကွၢ်နီၣ်က့ၤအဒူတဝီတၢ်လီၢ်တၢ်ကျဲဘၣ်လီၤ က့ၤထီၣ်က့ၤလၢအကစၢ်တဝီန့ၣ်လီၤ. ကၠီလၢၢ်သူန့ၣ် ထိလီၤခိၣ်ဟးက့ၤလီၤတဲဝဲ ကၠီလၢၢ်သူန့ၣ် တချုးလဲၤဝဲဒၣ်ဖဲတဝီဖျၢၣ်န့ၣ်ဘၣ်န့ၣ်နီၤ အဝဲတဲပျးဝဲအဖိဝဲလဲၣ်နီၤ တဲပျးဝဲအမါ တဲပျးဝဲမံၤပှၢ်ဖိပိာ်ခွါလၢာ်ပျီ ခဲန့ၣ်နီၤ တဲဝဲဒၣ်ဒီးအဒ့ဖိဖးလၢ်လါန့ၣ် တဲဝဲအိၣ်မ့ၢ်ဂ့ၤအီၤ ပုၢ်ဒ့နီၤ မၤတိစၢၤမၤစၢၤဝဲဒၣ်ဘၣ်ဃးလၢတမုၢ်ဂၤ ဒီးနနီၢ်ကၠီကလဲၤဒၣ်တၢ်လဲၤအိၣ်တစဲးဖိ ကၠီလၢၢ်သူန့ၣ်နီၤ ကိးထီၣ်သးဒီးဖိဒံဖိသၣ်မ့ၢ်တဂၤခံဂၤလီၤက့ၤနီၤ ပှၤမၤသးဖိသၣ်လၢဃုအီၣ်ဃးအီၣ်ဒၣ်မုာ်စံၣ်ဖျံ မၤသးဒ်သိးပှၤကညီပျံၤတၢ်သံဘၣ် ခဲန့ၣ်အိၣ်တဂၤခံဂၤလီၤက့ၤတဲဝဲ ကၠီလၢၢ်သူန့ၣ် တဲသးဘၣ်နၢ်ဘၣ်နၢ်နီၤ တမူတကိးခဲလၢာ်ခဲဆ့န့ၣ် လွံၢ်ဂၤတဲဝဲ ထိလီၤခိၣ်ဖဲတဝီလီၤဆီဖျၢၣ်န့ၣ် ဖျိလီၤတဲဝဲ ဖျိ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 နၤ ပှၤလဲၤကျဲန့ၣ်တဘၣ်လၢလဲၤထီၣ်ဆၢပှၤကညီတဘိန့ၣ်ဘၣ်ဒ်န့ၣ်လီၤနၤ ပှၤတတုၤဝဲတဲဝဲ ကဘၣ်မံတ့ၢ်ဝဲလၢကျဲတနၤတဲဝဲ တုၤလၢမုၢ်ဆ့ၣ်ဝီလီၤန့ၣ်နီၤ စဲးလဲၤဝဲန့ၣ်လီၤတဲဝဲ လဲၤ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 လီၤန့ၣ်နၤ ပှၤကွၢ်လီၤဝဲန့ၣ် ထံၣ်ဝဲပှၤဃုာ်တက့နၤ ပှၤဃုာ်တက့ဖိဒ်သိးဖိသၣ်ဖိနီၤ တူၢ်ဘၣ်တၢ်တဂၤန့ၣ် ကဘၣ်မ့ၢ်ဃုာ်တက့လီၤ. ကဲ မ့မ့ၢ်ဒ်န့ၣ် မၤတဘၣ်ဘၣ်နီၤ ပှၤပဟဲဂ့ၤဟဲဝါလီၤ ပမၤအၢမၤသီဝဲသ့ၣ်နီတမံၤဘၣ်. သနာ်က့သ့ၣ်ဒုး မ့ၢ်မၤဆိပှၤဒုးတဲတဘၣ်ဘၣ်မးနီၤ ပကလဲၤအိၣ်ဘှံးအိၣ်သါလၢဒဲဖျၢၣ်ဒ်န့ၣ် ကွၢ်စုၣ်လိၤလိၤန့ၣ် ပှၤသနာ်က့ဒီးလီၤဘှံးလီၤတီၤဒီးကပၢၤကဝါလီၤဒီးယ့ၢ် ကၠီလၢၢ်သူန့ၣ် ကိးထီၣ်သးပုၢ်ဒ့သၢဂၤနီၤ လဲၤလီၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲန့ၣ်ဃဲတဲဝဲ ဝံၢ်ကသူၣ်သးယၢ်ခီ ယၢ်ခီယၢ်ခီနီၤ တထံၣ်ပှၤဒူပှၤတဝီနီတဂၤဘၣ်တဲဝဲ ပှၤဒူတဝီနီတဂၤဘၣ်. ခဲန့ၣ်ဘျီန့ၣ်နီၤ ပှၤကၠီလၢၢ်သူန့ၣ်နီၤ တဲထီၣ်ကဲပုၢ်ဒ့ဧၢ အဝဲဒုးဘၣ်ဃးလၢကပၢၤကဝါဒုးခုၣ်လီၤလၢာ်လံ ပကဖျိးလီၤတဲဝဲ ထိလီၤခိၣ်န့ၣ် လဲၤဝဲတကုာ်လီၤန့ၣ် အိၣ်ဒီးတိၤတဘိကွၢ်ကၠိဝဲပှၤဟံၣ်ဖျါဒီးယ့ၢ်လီၤတဲဝဲ ပှၤတဘျီန့ၣ်နၤ တၢ်မုၢ်ပှၢ်တဂၤန့ၣ် ကိးပသူဒိၣ်မးတဲဝဲဒၣ် ဝ့ၢ်ဖုတဝီသးပှၢ်ဧၢ ပှၤနမှံတပျီၤဟဲလွံၢ်ဂၤအီၤတဲဝဲဒၣ် ပှၤတဘျီန့ၣ်နၤ တုၤလၢတၢ်မုၢ်ပှၢ်န့ၣ်ကိးပသူလီၤ ပှၤဒူဖိတဝီနီၤ ပှၤဘၣ်ဃးလၢအိၣ်လၢတကးကစၢ်ဟံၣ်ကစၢ်ဃီသ့ၣ်တဖၣ်န့ၣ် ဘၣ်ဃးလၢပိာ်ခွါန့ၣ် ကိးနံၤနီၢ်ဂၤဒဲးလီၤတဲဝဲ ကၠီထီၣ်ဒီးဃဲဒီးကွၢ်ဒီးဘီနၤဧၢ ညိနီၤမး ဆီဆါဆီဆါဆီဆါနၤ ခိးသဂၢၢ်ဘၣ်တၢ် ကၠီလၢၢ်သူခိၣ်ဖဲတဝီကတီၢ်ထံးန့ၣ်ဃဲတဲဝဲ ပှၤတဘျီန့ၣ်နၤ ကၠီလၢၢ်သူနၤ ပတုာ်မၤကရူၢ်နၤ ဒီးဖျီခွါသ့ၣ်မုၢ်ဂၢ်ဖါတံၢ်ဒီး ဆိကမိၣ်သးဒီး ဟးဒၣ်လၢသံၣ်ပူၤပှၢ်ပူၤနီၤ ဟဲဃုအီၣ်ဃးအီၣ်တၢ်ဒီးဘၣ်ဖဲကျဲကဒီး ကိးဘှံးအိၣ်သါညီတစဲးနမှဲဖိနၤ ဘၣ်ကသ့ဧါဒီးတဲဝဲ ပှၤပှၤဒူဖိတဝီသ့ၣ်တဖၣ်န့ၣ် ကွၢ်လီၤဝဲသ့ၣ်တဂၤ တဂၤတဂၤနီၤ တတဲတၢ်နီတဂၤဘၣ်တဲဝဲ ပှၤတဘျီန့ၣ်နၤလၢအကျါန့ၣ်ဒီး ဖုသးပှၢ်တဝီခိၣ်ဟဲပၢထီၣ်လံတဲဝဲ ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ ကဲကဲကဲဖိသ့ၣ်လံၤသ့ၣ်နီၤ အဝဲဒီးလၢသုကစၢ်ဟံၣ်ကစၢ်ဃီကစၢ်တၢ်လီၢ်တၢ်ကျဲနီၤ ကစၢ်တၢ်ဖံးတၢ်မၤအိၣ်န့ၣ် က့ၤမၤဟီ အဝဲဒီးပှၤသ့ၣ်တဖၣ်ဟဲဒုးဘၣ်ဒီဒုး ဟဲဂ့ၤဟဲဝါလီၤသုနီၤ ကဲကဲကဲဖုလံၤ မ့မ့ၢ်ဒ်န့ၣ်ဒီးက့ၤအိၣ်ဘှံးအိၣ်သါလၢဖုဟံၣ်တဲဝဲ ခဲန့ၣ်ဒီးတုၤလၢဖုသးပှၢ်တဲထီၣ်ဒ်န့ၣ်လီၤန့ၣ် ပှၤဒူဖိတဝီသ့ၣ်တဖၣ်တီၢ်ပြါသးလီၤမၢ်လၢပျီတဝဲ, တဂၤလၢကစၢ်တၢ်ဖံးတၢ်မၤဒုးမၤဝဲလီၤသု. ခဲန့ၣ်တုၤလၢဖုသးပှၢ်န့ၣ် ကွဲမုာ်ဝဲသ့ၣ်ဒ်န့ၣ်လီၤန့ၣ်နီၤ ကၠီလိာ်သိန့ၣ် ပာ်အီၣ်ထီၣ်ဝဲဒၣ်ဖုသးပှၢ်ခံလီၤဒီးပုၢ်ဒ့သၢဂၤန့ၣ်ဒၣ်. ပှၤပုၢ်ဒ့သၢဂၤသ့ၣ်ကွၢ်သးယၢ်ကီယၢ်ကီအ့ၣ်ဟ့ၣ်ဒီးတဝီဖျၢၣ်တၢ်အိၣ်သးရၤလီၤ, လီၤဂာ်ဒ်သိး ဟဲန့ၣ်လၢကဒုးဝဲလိၤလိၤဘၣ်လိၤလိၤတယၤတဘၣ်လဲၣ်နၤ. တတဲအတဲပိၢ်တၢ်ဘၣ်နီၤ တဲကသူအံၤဒၣ်လီၤသၢဂၤန့ၣ် ကၠီလိာ်သိန့ၣ်တဲအဲၣ်သဲဒိၣ်ဒိၣ်တဂ့ၤအီၤ. ခဲကီးဒီးပှၤဒူဖိတဝီကဆိကမိၣ်သုတၢ်မံၤမံၤလီၤတဝဲ. ပာ်အီၣ်ထီၣ်ဝဲတၢ်သးပှၢ်ခံန့ၣ် ပီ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 နီၤ တၢ်သးပှၢ်တဂၤန့ၣ်နီၤ အဟံၣ်အိၣ်ဒၣ်လၢတဝီခိၣ်ထီၣ်တစဲးဖိတဝဲ တၢ်အိၣ်ဒီးလံကိဖးလဲၢ်မဲာ်တစူၤတဝဲ. ဟဲထီၣ်ဘုသးဖဲန့ၣ်ဃဲဒၣ်. ဖုလံ ကဲ ဟဲထီၣ်အီၣ်ထံအီၣ်နိၣ်အီၣ်တဘျုးတၢ်ယါနီၤ အီၣ်သဲးသၣ်မီၤခွါလံတဝဲ. ပှၤပာ်လီၤဝဲဒၣ်လၢသ့ၣ်ဒ်သိး ပကတဲမးနီၤ လီခီသ့ၣ်ပူၤနီၤ. မ့ၢ်တဘျုးလၢ် မ့ၢ်သဲးသၣ်မတၤလဲၣ်တဲတဘၣ်ဘၣ် အဝဲသ့ၣ်တဝီဒီးထံၣ်သဲးထူၣ်ဘၣ် သဲးသၣ်အိၣ်မ့ၢ်လဲၤန့ၢ်ဖဲလဲၣ်တဲတဘၣ်ဘၣ်. ပာ်လီၤဝဲကျိးကျါကျိးကျါနၤ. ပှၤဖိသၣ်ခံဂၤဘၣ်ဒီး ကအီၣ်ဝဲတဘျုးကအီၣ်ဝဲသဲးသၣ်ဒီးက့ၤ ကၠီလိာ်သူန့ၣ်နီၤ ဖီၣ်ဃာ်ဝဲစုဃဲး တဘၣ်အီၣ်နီတဂၤတဂ့ၤနီၤ, အီၣ်စိးအီၣ်စးနီတဂၤတဂ့ၤ. နသုကွၢ်ဒ်သဲးသၣ်အံၤ, ဒီးသဲးသၣ်ဝဲယၤကၠီအံၤ မိၤထူမိၤခွါကနါဒီး, အိၣ်ခိးကဲအိၣ်ခိး တကၠိန့ၣ်သုကထံၣ်ဘၣ်လီၤတဝဲ. ပှၤတဘျီန့ၣ်နၤ ဖုသးပှၢ်တဲဝဲကဲဖုလံ ဒီးသုအီၣ်တဘျုးသဲးသၣ်နီတဂၤဧါ. ဒီးမိၢ်ကီးဘၣ်လၢအီၣ်မ့ၤအီထံဝံၤဒီး ပဟဲအီၣ်လၢကျဲဝံၤလဲၣ်ဖုတဝဲ ဘၣ်နီတမံၤဘၣ်တကၠိဖိကအီၣ်လီၤတဝဲ. ခဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်နၤ က့ၤနီၤတဲတကိးတၢ်နီၤ သံကွၢ်သံဒိးဝဲဘၣ်ဃးလၢကၠီလိာ်သူအဂ့ၢ်အကျိၤနီၤ အိၣ်ဝဲတဝီဒီးမ့ၢ်နီၤ. ကၠီလိာ်သူဒိးတဲဝဲဒီး သးအိၣ်တဝီဖဲန့ၣ်ဖဲန့ၣ်နီၤ သနာ်က့ဒီးသးဝဲဒီးမ့ၢ်ဝဲဒၣ်ပှၤကညီခိၣ်တဂၢၢ်ခံတဂၢၢ်လၢယဲၢ်ဘၣ်နီၤ တိတဝီဖဲန့ၣ်ဖျိဖဲလီၤနီၤ. သနာ်က့ဒီးတဲလီၤသးမ့ၢ်သးဖိၣ်ဃဲလီၤမိၢ်ပၢ်တအိၣ်တဘၣ်နီၤ သနာ်က့မါဒုးအိၣ်လံ. တဲပျးလီၤဝဲဂ့ၢ်ကျိၤမတၤဝံၤလၢဘျီနီၤ ဖုသးပှၢ်ကွၢ်လီၤဝဲအုၣ်ဒီးပှၤသ့ၣ်တဖၣ်ဒီးပာ်လီၤတဘျုးလၢသဲးသၣ်ဒီးတအီၣ်နီတဂၤလဲၣ်. အကျါဒုးအိၣ်ဒီးပှၤဂဲၤတၢ်အူတၢ်ပီသံတဂၤဒီး ပှၤဖုသးပှၢ်န့ၣ်နၤ က့ၤမၤထီၣ်ဝဲတၢ်သ့တၢ်ဘၣ်လီၤက့ၤ တဲထီၣ်ဝဲကၠီလိာ်သူန့ၣ် ကဲဖုလံ ဖုကမၤဆိလၢတၢ်ချၢတစဲးဖိနီၤ သနာ်က့ဒီးအတူၢ်အနၢ်တဂ့ၤအီၤ တကၠိဒီးဖုကဖီတ့အီၣ်ဂ့ၤသုတၢ်တဲဝဲ. ပှၤတဘျီန့ၣ်နၤ က့ၤဝဲဒၣ်ဝဲဒီးမၤထီၣ်ဝဲတၢ်သ့တၢ်ဘၣ်န့ၣ်နၤ သ့ၣ်ညါဝဲလီၤတဲဝဲ. ဘၣ်ဃးလၢကၠီလိာ်သူတဂၤဒုး တၢ်အူတၢ်ပီသရၣ်တဂၤဒီးယ့လီၤနီၤ. မ့ၢ်တၢ်သ့တၢ်ဘၣ်ဒုးကအိၣ်ထဲလဲၣ်နီၤ မ့ၢ်တၢ်စိတၢ်ကမီၤဒီးအသဟီၣ်ဒုးကအိၣ်ထဲလဲၣ်ဒုးတဲတဘၣ်ဘၣ်. သနာ်က့ဒုးခဲမနၤဒုးကဘၣ်စးပျးလီၤ. ဖုသးပှၢ်ဆိကမိၣ်ထီၣ်ဝဲဒ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ်နီၤ ကၠီလိာ်သူန့ၣ်သ့ၣ်ညါဝဲလံနီၤ ပှၤဝဲဒုးဟဲဟးလၢအအိၣ်န့ၣ်နီၤ တချုးလၢတဲတကိးတၢ်ဒံးဘၣ်နီၤ ပာ်လီၤန့ၢ်ပှၤတၢ်အၢတၢ်သီခွးမးန့ၣ် သးတူၢ်လီၤမ့ၢ်နီၤ အဝဲဒုးဘၣ်ဒီးအတူၢ်အနၢ်တသ့လၢၤဘၣ်နၤ. ခဲန့ၣ်ကၠီလိာ်သူန့ၣ် တဲထီၣ်ကဲဖု အဝဲမၤတဘၣ်ဘၣ်နီၤ. သနာ်က့ပပာ်ဒိၣ်ပာ်ထီနၤလီၤ တၢ်ဒိၣ်မိၢ်ဒိၣ်ပၢ် သနာ်က့နတၢ်အံၤ နပာ်လီၤဝဲဒၣ်တဘျုးလၢသဲးသၣ်ခွးအံၤန့ၣ် မ့ၢ်တဘျုးလၢသဲးသၣ်ခွးဒီး ကၠီလိာ်သူန့ၣ် ကးလီၤတံၢ်အီၤတဝီလီၤ ပှၤမဲာ်သၣ်ထီၣ်ဂၢၢ်လီၤပျီလီၤ. ဝံၤဖိသၣ်ခံဂၤသၢဂၤန့ၣ် ကွၢ်တၢ်ယၢ်ကီယၢ်ကီ ဒီးလီၤကၠီ တဘျုးလၢသဲးသၣ်ဒီး အါ ဖိသၣ်န့ၣ် ပိၢ်န့ၢ်ယၤတကမဲာ်တကမဲာ်တဂ့ၤ. ဖုမ့မ့ၢ်ဒ်န့ၣ် ပှၤတဘျီနၤ ကၠီလိာ်သူန့ၣ် ဖီၣ်လီၤဝဲဒၣ်ဖဲ တဘျုးလၢသဲးသၣ်ခွးန့ၣ်ဝဲ ပာ်လီၤဝဲဒၣ်စုဃဲနၤ ပဒိးပဒ့ၣ်ဝဲဒၣ်မ့ၢ်ခံဖျၢၣ်အသၢဖျၢၣ်နီၤ ရိးထီၣ်ဝဲတၢ်အူတၢ်ပီလီၤယ့ၢ်တဝဲ. ပှ့ၤဖဲသ့ၣ်ခွးတခွးန့ၣ် လၢဃုာ်ဝဲမတၤလဲၣ် တဲတဘၣ်အီၤနီၤ မ့ၢ်တၢ်ဃံတၢ်ကွဲဧါ မ့ၢ်မတၤလဲၣ် မ့ၢ်လၢၢ်ဖိလ့ဖိပိာ်က့ၤပိာ်ခီဧါနီၤ တဘျုးလၢသဲးသၣ်သ့ၣ်တဖၣ်တမ့ၢ်တဘျုးလၢသဲးသၣ်ဧါ တဲဝဲသ့ၣ်လၢဝၣ်လၢအူကျါဒၣ်နီၤ အုၣ်သံ မိၤထူသ့ၣ်တဖၣ်န့ၣ် မ့ၢ်ဆံဘိကွ့ဘိ ဆံဘိကွ့လၢ်လၢအုၣ်သံကျါသံလဲၤလဲၤနၤ. အိၣ်တုၤလၢဖိသၣ်သၢဂၤန့ၣ် ထံၣ်ထီၣ်ဝဲနီၤ ခွးတဖၣ်န့ၣ် တၢ်ကဲထီၣ်သးဒ်န့ၣ်လီၤန့ၣ် နဆိကမိၣ်လီၢ်ခံရီနၤ. အ့ဟ့နၤ ဝ့ၢ်ကၠီတၢ်အံၤလီၤတူၢ်လီၤဆီရၤလီၤ သဲတဂ့ၤနၤ. ပှၤတဘျီန့ၣ်နၤ ဖုသးပှၢ်တဂၤနၤ မၤထီၣ်တၢ်သ့တၢ်ဘၣ်လံနၤအိၣ်တဝဲ. ပဒိးပဒ့ၣ်အီၣ်တၢ်မတၤလဲၣ်တဲဘၣ်ဝဲနၤ ကၠီလိာ်သူန့ၣ် တဲထီၣ်ကဲပုၢ်ဒ့ဧၢ အိၣ်ဖဲကၠီချၢနီၤ ဟးပံၤဟးပိာ်နီၢ်ကၠိတဂ့ၤဝဲ. ကၠီလိာ်သူန့ၣ်ရိးယ့ၢ်လီၤ နၤရိးယၤရိး နၤရိးယၤရိးနၤ ဝ့ၢ်ဖျါဝဲနၤ ဖုသးပှၢ်နၤ တမ့ၢ်ဖုသးပှၢ်လၢၤတဝဲ. မဲာ်သၣ်ချံဂီၤထီၣ်နၤဧၢ တဲဝဲဒၣ်သွံၣ်ကျိၤဖျါထီၣ်သူကြံနၤ စုမ့ၢ်ခီၣ်မ့ၢ်ထီထီၣ်န့ၣ် ချ့ဖးချ့ညါတဝဲ. ဖိသၣ်သၢဂၤန့ၣ် တုၤလၢထံၣ်ထီၣ်ဝဲဖုသးပှၢ်န့ၣ် ကဲထီၣ်ဝဲဒ်န့ၣ်လီၤန့ၣ် နၤညီလီၤဖဲ ပကတဲမးနီၤ အဝဲသ့ၣ်ဖုသးပှၢ်ဟံၣ်န့ၣ် ကၠီကၠီကၠီနၤ ဝ့ၢ်တုၤလၢပှၤထံၣ်ဝဲဖိသၣ်သၢဂၤန့ၣ် ညီလီၤလီၤန့ၣ် တဲဝဲ ပှၤဒူဖိတဝီဖဲဖုသးပှၢ်တဝီန့ၣ်နၤ ထီၣ်တဖိတၢ်ဒီးယ့ၢ်လီၤတဝဲ. လဲၤထီၣ်တဖိလီၤန့ၣ်နၤ ကၠီလိာ်သူန့ၣ် ညီလီၤဖဲဟံၣ်ပူၤန့ၣ်ဆဲးနၤ ပဒိးထီၣ်စုမးနီၤ တဘၣ်ဟဲမၤဘိးနီတဂၤဒံးနီၤ. လၢတဘၣ်ဟဲမၤဘိးနီတဂၤဒံး ကၠီလိာ်သူန့ၣ် တြီဝဲသ့ၣ်လိၤ တြီဝဲသ့ၣ်တန့ၢ်ဘၣ်တဝဲ. တြီတြီတန့ၢ်ဒီး ကၠီလိာ်သူန့ၣ် ထုးထီၣ်ဝဲဒီးသီသံသူသူတဘ့ၣ်နၤဧၢ ရိးထီၣ်တၢ်အူတၢ်ပီလီၤနၤ ကွံာ်လီၤဝဲန့ၣ်နၤ ဝ့ၢ်ဆိကမိၣ်လီၢ်ခံရီ ဟဲဘူၣ်နီတကလီၤဘၣ်တဝဲ. သီသံတဘ့ၣ်န့ၣ်နၤ ကွၢ်လီၤကၠိဝဲပှၤဒူဖိတဝီလၢ ကဟဲမၤဒၢၣ်မၤဆူးမၤဆါဝဲကၠီလိာ်သူဒီးဖိသၣ်သၢဂၤတဝဲ. သီသံဘ့ၣ်န့ၣ် ခိးလီၤပာ်ဝဲသ့ၣ်မူၤနီၢ်လီၤယလီၤ ဟဲတဘူၣ်နီတဂၤဘၣ်တဲဝဲ ကၠီလၢသူန့ၣ်ရိးလီၤနၤ ပှၤဖုသးပှၢ်န့ၣ်ရိးရိး ကၠီလၢသူန့ၣ်ရိးရိးနၤ နၤရိးယၤရိးနၤ ပှၤတဖျါဖိနၤ ဖုသးပှၢ်န့ၣ် ကနၣ်ဝဲမ့ၢ်လီၤစဲၤခီလီၤစဲၤနၤဧၢတဲဝဲ ဟဲဝဲဖဲကၠီလၢသူအိၣ်န့ၣ် တတုၤလၢၤဘၣ် တဖျါဖိန့ၣ် လီၤဂာ်ဒ်သိးစုမ့ၣ်ခီၣ်မ့ၣ်နီၤ ထီထီၣ်အမဲာ်လီၤစဲၤခီလီၤစဲၤတဲဝဲ ဒ်သိးအမဲာ်သၣ်ချံဂီၤထီၣ်သ့ၣ်တဖၣ်န့ၣ်တဲဝဲ ပှၤတဘျီန့ၣ် အတၢ်မ့ၣ်အူအီၣ်လံ ကိးပသူလံနၤဧၢတဲဝဲ ကိးပသူဒီးကိးပသူ ကိးပသူတၢ်မ့ၢ်လီၤဂာ်တၢ်စူၤတၢ်ဆါဘၣ်အီၤဒီး ပှၤဘၣ်ဒီးဂ့ၤဝဲတၢ်အူတၢ်ပီဒီးကၠီလၢသူန့ၣ်ဘၣ် ကၠီလၢသူန့ၣ်နၤ ကၠီလီၤမဲာ်နီၤထံၣ်ဘၣ်ရိးလီၤ ရိးရိးရိးတဖျါလီၤန့ၣ် ဖုသးပှၢ်လီၤဃံၣ်ဒီးသံဝဲန့ၣ်လီၤ. ဖုသးပှၢ်တုၤလၢလီၤဃံၣ်သံဝဲဖဲန့ၣ်ဘျီန့ၣ် ကၠီလၢသူန့ၣ်နီၤ တဲထီၣ်ပှၤဒူဖိတဝီဖိန့ၣ် နသုထံၣ်ဧါအံၤ နသုသဝီသးပှၢ်အံၤ ဂ့ၤဝဲတၢ်အူတၢ်ပီတဂ့ၤတဝါဘၣ်. အလုၢ်အလၢ်တဝီအံၤ ပှၤအိၣ်လၢတဝီအဂၤမးထီၣ်ဖိန့ၢ်မါတန့ၢ်ဘၣ်, ပာ်တၢ်အဲၣ်တၢ်တီရ့လိာ်သးတန့ၢ်ဘၣ်. နသုတဝီအံၤတကးဒံးဘၣ် နသုလုၢ်ဒီး ပှၤကိးဘိသွံၣ်ဖဲနသုတဝီအံၤ, တဝီဖျၢၣ်အံၤ ဝံထီၣ်နါထီၣ်အၢထီၣ်လိၣ်ထီၣ်လၢာ်လံ နသုသ့ၣ်ညါနၤ. ဝ့ၢ်ကွၢ်ထံလိာ်သးတဂၤ တဂၤတဂၤတဂၤနီၤ အါထီၣ်ကိးပူၤတဘူၣ်နီတဂၤလၢၤဘၣ်တဲဝဲ. ဝ့ၢ်ဘၣ်နီၤနီၤဒုးဘၣ်နီၤ တဲထီၣ်ဝဲမံၤထီၣ်က့ၤ သ့ၣ်ညါက့ၤဝဲတၢ်အဆၢလံ ဘၣ်မနုၤအဃိလဲၣ် ဖုသးပှၢ်တမ့ၢ်ပှၤဂ့ၤပှၤဝါဧၢ, တၢ်ဝံတၢ်နါတၢ်ယိးတၢ်ပျဲနီၤ လၢအီၣ်သူအီၣ်ကလီတၢ်ဒီး ပှၤတဘျီန့ၣ်နၤ ကၠီလၢသူန့ၣ်နီၤ တဲထီၣ်တၢ်တဖျၢၣ်လီၢ်လီၢ်လီၤတဲဝဲ တဲတၢ်တဘၣ်နီတဂၤလၢၤဘၣ်တဲဝဲ. ပှၤတဘျီန့ၣ် ပာ်လံၤပာ်ကဲဝဲကၠီလၢသူန့ၣ်ဧၢ ဘၣ်နီၤနီၤခွါဧၢ, အဝဲဒုး အနံၣ်အလါဒုး တဝါညီတဘျုးကၠိလံနီၤ ပတသ့ၣ်ညါနီတဘျီဘၣ်. သနာ်က့ပူၤကွံာ်လၢညါဖုသးပှၢ်ဂၤဝံနါ မ့ၢ်ဖုသးပှၢ်လၢတဂ့ၤတဝါ ပတသ့ၣ်ညါနီတဘျီဘၣ်နီၤ တၢ်အဝဲခီဖျိလၢအဝဲ ချုးန့ၢ်ပှၤကညီတဘျုးကၠိလံနီၤ အဝဲအိၣ်ဝဲတဝီဖျၢၣ်အံၤအဃိန့ၣ် ပဝဲပလုၢ်ပလၢ်ဒီးပလူၤပိာ်ထွဲဝဲအခံလီၤ. အဝဲဒ်သိးဝဲသိၣ်ဝးသီဝးနီၤ ပာ်ပနီၣ်ဝဲတဝီတၢ်သိၣ်တၢ်သီအဃိန့ၣ် ပလူၤပိာ်ထွဲအီၤလီၤ. နသုလူၤပိာ်ထွဲန့ၣ် ကမၣ်သုတဘျုးကၠိလံ. တဂ့ၤတဝါဘၣ် အံၤနသုဒူသဝီခိၣ်ဃၢၤအံၤ ဘၣ်ဃးလၢပှၤကညီသွံၣ်သွံသ့ၣ်တဖၣ်န့ၣ်နီၤ ကဲထီၣ်တၢ်တဂ့ၤတဝါဒီဒူၣ်ဒီထၢလီၤ. သုသ့ၣ်ညါ, ဝ့ၢ်သ့ၣ်ညါဝဲလဲၣ်နၤ, မ့ၢ်နသ့ၣ်ညါအိၣ်ခိးကွၢ်နီၤ. ပှၤတဖျါဖိလီၤနၤဧၢ ဖုသးပှၢ်ဒုးသံလံ, သနာ်က့န့ၣ်လၢတဝီဃၢၤန့ၣ်တဲဝဲ, ပှၤကညီလၢပှၤလုၢ်အကိာ်ဘိသွံၣ်နီၤ အဝံအကလၤသ့ၣ်တဖၣ်န့ၣ် အၢထီၣ်လံနၤဧၢတဲဝဲ. ဝ့ၢ်မ့ၢ်လီၤစဲၤခီလီၤစဲၤ တဲဝဲနၤ ဝ့ၢ်ပှၤဒူဖိတဝီနၤ, ကိးနံၣ်နီၢ်ဂၤဒဲးနီၢ်ဒံၣ်ဆံးနၤဧၢ ဒီးမိၢ်ဒံမိၢ်ဒၢသူၣ်က့သးပှၢ်န့ၣ် ဟဲဖိမးဖဲ ကၠီလၢသူခီၣ်ထံးန့ၣ် ကတဲာ်ကတိၤမးနၤဧၢ. အ့ ဖိဒိၣ်ဧၢ ဘၣ်နီၤနီၤဒုးခွါဧၢ ကၠီအ့ မၤစၢၤတဘျးဖိ မၤစၢၤတဘျးဖိနၤ. ကၠီလၢသူန့ၣ် နီၢ်ဝၤကံၣ်လီၤဒီးမၤထီၣ်ဝဲတၢ်သ့တၢ်ဘၣ်လီၤနီၤ. ရိးလီၤ တဲဝဲရိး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 တဖျါဖိနၤ. တၢ်ဝံတၢ်ကလၤသ့ၣ်တဖၣ်န့ၣ် လီၤဂာ်ဒ်သိးအဝဲသ့ၣ်နီၤ အခးလၢကဘၣ်က့ၤ အခးလၢကဘၣ်ထံၣ်ပူၤနၢကျဲလံ. တဘျီန့ၣ်လီၤဂာ်ဒ်သိးအဝဲသ့ၣ်အလိၤနီၤ ဒ်သိးတၢ်တဂ့ၤတဝါဘၣ်နီၤ, ဒ်သိးတၢ်အိၣ်လၢအဝဲသ့ၣ်လိၤသ့ၣ်တဖၣ်န့ၣ် တဲဝဲလီၤမၢ်လၢပျီ, ကဲထီၣ်က့ၤတၢ်ဝံတၢ်ကလၤယိယိနီၤ ဒ်သိးအဝဲဒၣ်မုၢ်ဆ့ၣ်မုၢ်ဂီၤလီၤ တဲဝဲ. ထိလီၤခိၣ်လီၤန့ၣ်နၤ, တီၢ်မုၢ်ပြံပြါသးယူၤဝ့ၢ်ယူၤဝီၤတၢ်ဝံတၢ်ကလၤသ့ၣ်တဖၣ်တဲဝဲ, တဖျါဖိန့ၣ် လီၤမၢ်ဝဲန့ၣ်လီၤနီၤ. ကဲ, အဝဲဘၣ်ဃးလၢဖုသးပှၢ်တဂၤန့ၣ် ကဲထီၣ်ဖးဆါလၢာ်လံ သုထီၣ်ကွၢ်ကွၢ်ဘျးဖိနၤ. ပှၤလဲၤထီၣ်ဘိဝဲလဲၣ် အိၣ်ဒီးထိၣ်ဖးဒိၣ်တဘ့ၣ်ဒီး ထံၣ်ဘၣ်နီတဘျီဘၣ် ထိၣ်ဖးဒိၣ်တဘ့ၣ်တဲဝဲ. အီ မ့ၢ်ကဲဃဲးဒီးယနီၤ ကၠီလၢသူနီၤ က့ၤမၤပျၢ်က့ၤလီၤန့ၣ်, သီသံဘ့ၣ်န့ၣ်ဆံးလီၤ ဆံးလီၤ ဆံးလီၤ ဆံးလီၤလီၤန့ၣ်နီၤ, က့ၤလီၤတဲာ်ဝဲဒၣ်လၢကၠီလၢသူစုလိၤန့ၣ်ဃဲနီၤ. ခဲန့ၣ် ကၠီလၢသူစုလိၤဖဲထၢၣ်န့ၣ်ဃဲ ကဲ လဲၤထီၣ်ကွၢ်ကွၢ်တဘျးဖိနၤ. ပှၤနၤလဲၤထီၣ်ယၤလဲၤထီၣ်ကွၢ်ဖုသးပှၢ်တဂၤန့ၣ် ကဲထီၣ်သွဲၣ်လးလၢပျီတဲဝဲ. ဘၣ်ဃးလၢတဝီဖျၢၣ်အံၤန့ၣ် တဘၣ်အိၣ်နီတဂၤတဂ့ၤနီၤ, သူၣ်ပျီက့ၤသုဒူသဝီလၢတဝီအဂၤမးနီၤ. မ့တမ့ၢ်ဘၣ်န့ၣ်နီၤ, လဲၤလီၤအိၣ်လၢတဝီဒီးသ့ဒီးယ့ၢ်လီၤ. မ့တမ့ၢ်ဘၣ်န့ၣ် နသုသူၣ်ထီၣ်တဝီလၢအဂုၤအဂၤ, ဘၣ်ဃးလၢနသုလုၢ်လၢ်လၢ ထီၣ်ဖိနံၣ်မါလၢတဝီအဂၤ, နသုလုၢ်လၢ်လၢပာ်တၢ်အဲၣ်တၢ်ကွံရ့တမူတကိးလၢတဝီအဂၤန့ၣ်, မ့ၢ်သ့ၣ်ညါမၤသံန့ၣ် ပတုာ်က့ၤနီၤ တဘၣ်မၤနီတဂၤတဂ့ၤ. သးမ့ၢ်သ့ၣ်ညါတဂၤဂၤ သုဒွးဘၣ်လီၤနၤ. ကၠီလၢသူန့ၣ်စံးပျးဝဲနီၤ, တတီတတီတတီဒီး ခဲန့ၣ်တလဲက့ၤဝဲတၢ်သိၣ်တၢ်သီမးနီၤ. ခဲန့ၣ်ဘျီန့ၣ်နီၤ စးထီၣ်ဖဲန့ၣ်နီၤ ဖုသးပှၢ်တဂၤန့ၣ် သံဝံၤလီၢ်ခံလီၤန့ၣ် တဝီလီၤန့ၣ် ကဲထီၣ်က့ၤတဝီဟးဂီၤန့ၣ်လီၤနီၤ. ကဲထီၣ်က့ၤဝဲတဝီဟးဂီၤလီၤန့ၣ်နီၤ ပှၤတအိၣ်လၢၤဘၣ်တဲဝဲ, ဘၣ်နီၤနီၤနၤပျီယၤပျီနီၤ ဘၣ်နီၤနီၤဒီးသူၣ်ထီၣ်က့ၤနီၤ, တၢ်လီၢ်လၢအဂၤ သူၣ်ထီၣ်က့ၤတဝီသီမးနီၤ, တဝီလၢန့ၣ်ပှၤတအိၣ်လၢၤဘၣ်တဲဝဲ. ခဲန့ၣ်ဘျီန့ၣ်နီၤ ကၠီလၢသူန့ၣ်နၤ တဲထီၣ်က့ၤပှၤဒူဖိတဝီဖိနီၤ, ကဲ အဝဲအံၤဘၣ်ဃးလၢနသုလုၢ်လၢ်ရ့လိာ်သးမုာ်လိာ်သးနီၤ ထံၣ်လိာ်သးတမူတကိးကဒဲဒဲနီၤ, ဒ်သိးဟဲအိၣ်တကိးသးနာ်က့သ့ၣ်န့ၣ်နီၤ ဒ်သိးပလုၢ်ပလၢ် ဒ်သိးပအိၣ်လၢပကစၢ်ဒူကစၢ်တဝီလီၤ. နသုလုၢ်လၢ်ဒ်သိး တၢ်သူၣ်က့သးကါမ့ၢ်နီၤ, ဒ်သိးပာ်တၢ်အဲၣ်တီမ့ၢ်ဂ့ၤ အဲၣ်ကွံလိာ်သးတဝီဂၤန့ၣ် မၤသံန့ၣ်မၤတဂ့ၤနီၤ. ကၠီလၢသူန့ၣ်တဲပျးဝဲသ့ၣ်ဒ်နီၢ်န့ၣ် စးထီၣ်ဖဲနီၤ အဝဲသ့ၣ်န့ၣ် လူၤပိာ်ထွဲကဒီးကၠီလၢသူအတၢ်သိၣ်တၢ်သီလီၤနီၤ. စးထီၣ်ဖဲန့ၣ် တဲဝဲဒၣ်ပှၤဒူဖိတဝီဖိနီၤ, အဝဲသ့ၣ်တဝီဖျၢၣ်န့ၣ် တဲဝဲဒၣ်ကဲထီၣ်က့ၤဒ်သိးကၠီလၢသူအတဝီလီၤမ့ၢ်နီၤ. တဝီလၢအဂၤဟဲဟးအိၣ်တကိးနီၤ, တဝီလၢအဂၤနာ်က့သ့ၣ်ဒီး ပာ်တံၤပာ်ကိးလိာ်သး ပာ်တၢ်အဲၣ်တီနာ်က့သ့ၣ်န့ၣ် ပာ်နံၣ်လီၤနီၤ. တၢ်ဝဲသးမ့ၢ်သ့ၣ်ညါဒုးကဘၣ်ဒုးဒ့ဒုးဖျီလီၤ မ့ၢ်လီၤ ကမၣ်မုၣ်ကမၣ်ခွါတန့ၢ်ဘၣ်မ့ၢ်နီၤ. ခဲန့ၣ်စးထီၣ်ဖဲလီၤန့ၣ်နီၤ ကၠီလၢသူန့ၣ်နၤ အိၣ်က့ၤဝဲဖဲပှၤဒူဖိတဝီသ့ၣ်တဖၣ်န့ၣ်နၤ ပှၤထီၣ်ဘးညါတဘျုးသီယ့ၣ်တဲဝဲ, လၢခံဘျီနီၤ ကိးလိာ်သးဒီး အပုၢ်ဒ့သၢဂၤန့ၣ် ထိလီၤခိၣ်ဘျီန့ၣ် ဟးက့ၤဝဲလၢအကစၢ်တဝီန့ၣ်လီၤနီၤ. ဟဲက့ၤ ဟဲက့ၤ ဟဲက့ၤနၤ မံတ့ၢ်ကျဲတနၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ဟးက့ၤဝဲလၢအကစၢ်တဝီန့ၣ် အိၣ်က့ၤဝဲလီၤနီၤ. ယံာ်ထီၣ်ယံာ်ထီၣ်ယံာ်လီၤနၤ ပှၤဘၣ်ထီၣ်ဒ်သိးကၠီလၢသူန့ၣ် တၢ်တဲဝဲ တၢ်အူတၢ်ပီန့ၣ်နီၤ သ့မူနီၢ်လီၤ တၢ်သ့တၢ်ဘၣ်န့ၣ် ကနးလီၤနီၤ ဘၣ်ထီၣ် တၢ်ကစူၤကစၢ်လၢတၢ်ဝံတၢ်နါစိကမီၤဆူၣ်နာ်က့သ့ၣ်န့ၣ် ဘၣ်ထီၣ်နၢ်ဟူဝဲဒီးကွၢ်ဝဲတမုာ်ဘၣ်က့ၤတဲဝဲ. တၢ်တနံၤန့ၣ်အမါန့ၣ်နီၤ ပှၤဘၣ်ထီၣ်ဒုးနီၢ်သးဒီးတဲတဘၣ်ဘၣ်တဲဝဲ. အမါန့ၣ်နီၢ်သးလီၤ အမါန့ၣ်ဘှီးလဲၤလိၤနၤ ဘှီးဘှီးလီၤဝ့ၢ် အကစၢ်န့ၣ်နီၢ်သးဒီးက့ၤထီၣ်မၤရီဒီးယ့ၢ်လီၤနၤ. ကဲပုၢ်ဒ့လၢလၢ နလဲၤဘျၢန့ၢ်ဝဲဒၣ်နနီၢ်ထံတခွးတဲဝဲ. ပှၢ်တဘျီနီၤ အဝဲန့ၣ်သီဝဲဒၣ်မါချၢဒီးစုန့ၣ် တီတီတီတဲဝဲဒၣ်. ခဲန့ၣ် ကးထီၣ်ဝဲအမါန့ၣ်မ့ၢ်နီၤ တမ့ၢ်ဘၣ်နၤ ဒ်မုၢ်နဒၢဝဲဒီး ဘၣ်ဒီးလီၤဂာ်သးနီၢ်သးကၠီတဲဝဲ. ခဲန့ၣ်တဘျီနၤ ဖံးအဝဲဒၣ်ဖးလၢလါန့ၣ်နီၤ နဲဃီၤဝဲဒၣ် အနီၢ်ထံနီၤ အနီၢ်န့ၣ်သဲဃၢၤတၢ်ကိၢ်မတၤအီထံမတၤလီၤဒီး က့ၤမံနီၢ်ဖဲလီၢ်န့ၣ်ဃဲတဲဝဲ. ဘၣ်လၢမုၢ်ဆါခီဒ်န့ၣ်လီၤန့ၣ် မံကမၣ်သးလီၤတဲဝဲ တနီၢ်သူၣ်နီၢ်သးလီၤဘၣ်မ့ၢ်နီၤ ဖးလၢလါ မါတဂၤ ဖးလၢလါဝဲလဲၣ် ကၠီလၢသူအမါတဂၤတဲဝဲ. မံဝဲန့ၣ်လၢတၢ်မံမီၢ်ပူၤန့ၣ်နီၤ မံမီၢ်ဝဲဒ်လဲၣ်တဲဝဲ. မံမီၢ်ဝဲတၢ်မုၢ်ဃၢ်တဒုန့ၣ် ဒိၣ်ဒီးဒိၣ်ထီဒီးထီတဲဝဲ. သနာ်က့န့ၣ်နၤ စုမ့ၢ်ခီၣ်မ့ၢ်ဖးထီတဲဝဲ. ဟုဖၢဖးဒိၣ်နီၤ အိၣ်မးဝါကျိနီၤ. ဝါန့ၣ်ဝါထီၣ်ဝဲနီၤ ဝါလၢလီၤပျံၤလီၤဖုးနီၤ ထးခိၣ်ဘ့ၣ်သူမဲာ်သၣ်အိၣ်မးဂီၤအိၣ်တဲဝဲ. တဲထီၣ်ဝဲဒၣ်ကၠီလၢသူအမါဒ်လဲၣ်. ကဟဲအိၣ်ကွၢ်ဒီးနၤနီၢ်တဲာ်တီၤဖိဝဲနၤနီၤ. ပှၤအိၣ်လၢပှၢ်ယီၤနီၤ အိၣ်လၢတၢ်အၢတၢ်သီလီၢ်ဒုးအါတလၢဒုးမ့ၢ်နီၤ အဲၣ်ဒိးအိၣ်သးလၢတၢ်ဂ့ၤတၢ်ဝါလီၢ်ဒီးယ့ၣ်တဲဝဲ. ခဲန့ၣ်ဘျီနီၤ လီၤဂာ်ဒ်သိးအဝဲဖုစၢၢ်ဝဲဒၣ်ကၠီလၢသူအမါတဲဝဲ. ဖုစၢၢ်ဝဲကၠီလၢသူအမါနၤ ကၠီလၢသူအမါန့ၣ် နီၢ်သးယ့ၣ်လီၤ နီၢ်သးဖြါကျါ အိၣ်အံၤဖုးသံပျီၢ်ဂီၤ ကၠီလၢသူန့ၣ် ကွၢ်ဃီၤဝဲအမါန့ၣ်ဒီး ဒီးဘျီဒ်မုၢ် မံနီၢ်သးဖုးသံပျီၢ်ဂီၤတဘၢဘၢအံၤနၤ. အမါန့ၣ်တဲတၢ်နီတမံၤဘၣ်နီၤ လီၤဂာ်ကွၢ်ခိၣ်ကွၢ်နၢ်မဲာ်တမုာ်နၢ်တမုာ်ဘၣ်တဲဝဲ. ကၠီလၢသူန့ၣ်က့ၤဃီၤလၢအမါအိၣ်န့ၣ်ဃဲ ဒီးဘျီဒ်မုၢ်ဒၣ်အံၤ ပှၤကၠီတဲဝဲဒၣ် သးမံမီၢ်တဂၤလီၤတူၢ်လီၤဆီရၤမး, ဒီးနမံမီၢ်တၢ်လဲၣ်. သးမံမီၢ်ဝဲတၢ်တခါန့ၣ် မတၤဒုတၢ်တခါန့ၣ်လဲၣ် တကိးပၠးမံၤလီၤဒုး ပကသ့ၣ်ညါဝဲလဲၣ်နၤဒ်မုၢ်တဲဝဲ. မံမီၢ်တၢ်တခါလီၤပျံၤလီၤဖုးရၣ်ကၠီ မတၤဒုဒုလဲၣ် တဘၣ်ဒီးပရံဘၣ်. မ့ၢ်လီၤစဲၤခီလီၤစဲၤနၤ ဟုဖၢဖးဒိၣ်တဲဝဲ အိၣ်မးဝါကျံ ထးခိၣ်ဘ့ၣ်သူမဲာ်သၣ်အိၣ်မးဂီၤအိၣ်တဲဝဲ လီၤဂာ်ဖုစၢၢ်သးန့ၣ်နၤ. ကၠီလၢသူန့ၣ်နၤ သ့ၣ်ညါဝဲလံနီၤ, အဝဲဒုးတၢ်တဂ့ၤတဝါဘၣ် စိကမီၤတုၤအိၣ်သးလံမုၢ်နၤ, ဝးကံၣ်လီၤဝဲဃဲနီၤ, တဲထီၣ်ဝဲအမါန့ၣ်သီၣ်သဲတဂ့ၤမ့ၢ်နီၤ, တဲထီၣ်ဝဲဒ့ဖိလၢ်လၢ်န့ၣ်ကသံၣ်သီၣ်သဲတဂ့ၤနီၤ, ဘၣ်ဃးလၢမံၤပှၢ်ပိာ်မုၣ်ပိာ်ခွါဒုးထီၣ်ဃုအီၣ်တၢ်ဒီးတၢ်လၢသံၣ်ပူၤပှၢ်ပူၤလီၤ. ကၠီလၢသူဘံၣ်လီၤမဲာ်ဝးကံၣ်လီၤဝဲတဖျၢၣ်ဘျီန့ၣ်နီၤ သ့ၣ်ညါဝဲလီၤ. အဝဲအံၤတၢ်တဂ့ၤတဝါဘၣ် အိၣ်လၢနမါဟုဖၢပူၤတဒုနီၤ, ဘၣ်မၤဒ်လဲၣ် မၤတဲတဘၣ်အီၤနီၤ မ့ၢ်ဖှဲးထုးထီၣ်ဒီးသးမါဒုးကသံလီၤယ့ၣ်လီၤ. မ့ၢ်မၤလၢတၢ်အူတၢ်ပီဒီး ခဲကိာ်ဒီးမ့ၢ် တထံၣ်ဘၣ်မိၢ်လံၤမိၢ်ပှၢ်လီၤတံၢ်လီၤဆဲးဝဲမ့ၢ်နီၤ, သနာ်က့ဒီးမ့ၢ်ထံၣ်ဘၣ်မိၢ်လံၤမိၢ်ပှၢ်လီၤတံၢ်လီၤဆဲးဒုး ကဘၣ်မၤက့ၤလၢပြးလီၤမ့ၢ်နီၤ. သနာ်က့န့ၣ်နၤ တဲထီၣ်ဝဲအမါန့ၣ်ကဲ ဒ်မုၢ် မိၢ်မိၢ်ပၢ်ပၢ်သ့ၣ်မတၤမ့ၢ်ဟးက့ၤမးမ့ၢ် ကတဲပျးနၤဝဲ အမါန့ၣ်ဒီးသ့ၣ်ညါလဲၤလိၤနီၤ တတဲပျးအမါဘၣ်တဲဝဲ, သနာ်က့လၢဟါလီၤခီဘၣ်မိၢ်ပၢ်က့ၤလီၤန့ၣ် တဲပျးဝဲဒၣ်အမံၤပှၢ်ပိာ်မုၣ်ပိာ်ခွါဒီးအမါန့ၣ်မ့ၢ်နီၤ. တဲထီၣ်ဝဲခဲအံၤန့ၣ်နီၤ ဘၣ်ဃးလၢသးမါဟုဖၢပူၤန့ၣ် အိၣ်ဒီးတၢ်ဝံတၢ်နါတဒု သနာ်က့ကဲထီၣ်သီသီဒံးလီၤမ့ၢ်နီၤ. အဃိန့ၣ်နီၤ မ့ၢ်ကဘၣ်မၤလီၤတဲာ်က့ၤဧါ, မ့တမ့ၢ်ဧါန့ၣ်နီၤ မ့ၢ်သုဆိကမိၣ်ဆိကမးဒ်လဲၣ်. အဝဲဒုးတမ့ၢ်ဖိဒံဖိသၣ်ဘၣ်နီၤ မ့ၢ်ဝဲတၢ်တဂ့ၤတဝါဘၣ်လီၤနီၤ. ပှၤတုၤလၢမံၤပှၢ်ပိာ်မုၣ်ပိာ်ခွါနီၤ ဒီးအမါန့ၣ်နၢ်ဟူသ့ၣ်ညါဝဲလီၤန့ၣ် ဒီးမၤကယါလီၤဖိမးတဲဝဲ, ဒီးဖိသၣ်ဖိသၣ်ဒၢဒီးကဲလၢတၢ်ဝံတၢ်နါတၢ်တဂ့ၤတဝါဒီး ပၢ်တနၢ်ဟူနီတဘျီလဲၣ်. ဒ်သိးနဖိမုၣ်မံမီၢ်ဝဲန့ၣ်ဒ်န့ၣ်, ဒ်သိးသးဒွးသးအထိးစံးတယါန့ၣ်မ့ၢ်နီၤ သးကွၢ်ဖျါန့ၣ်ဒ်န့ၣ်တဲဝဲ. သနာ်က့န့ၣ် အနီၢ်ကီၢ်လီၤ အဝဲသူမ့ၢ်တနာ်ယၤဘၣ်န့ၣ် အဝဲအံၤနီၤ ခိးကွၢ်လၢအဝဲမ့ၢ်ဒိၣ်အဂီၢ်န့ၣ် အဝဲမ့ၢ်ဒိၣ်အဘၣ်ဃးလၢအိၣ်ဖျဲၣ်အလါလီၤန့ၣ် ကလီၤတူၢ်လီၤဆီလီၤ တဲဝဲ. ပှၢ်မၤသးဒ်သိးနီၤ တၢတၢတဒၢဒ်န့ၣ်လီၤန့ၣ်နီၤ အမါန့ၣ်တနာ်အီၤဒိၣ်ဒိၣ်ဘၣ်တဲဝဲ. အမါတနာ်အီၤဒီးတဲအါတဲပိၢ်ဒီးမါလီၤယုၢ်ဘၣ်နီၤ အမံၤပှၢ်နာ်က့သ့ၣ်န့ၣ် တနာ်အီၤလီၤယုၢ်ဘၣ်တဲဝဲ. သနာ်က့ဒီးအမံၤပှၢ်ဒီးအမါတနာ်အီၤဘျီန့ၣ်နီၤ ကၠီလီၤသူန့ၣ် တဲဝဲအိၣ်ခိးကွၢ်လၢမ့ၢ်အိၣ်ဖျဲၣ်လီၤ အလါမ့ၢ်ဘၣ်တနံၤနီၤမ့ၢ်နီၤ အဝဲန့ၣ်ကဘၣ်မၤသံတဘျီလီၤ ဒီးမ့ၢ်နမၤသံအီၤဒုး ပကတဲမးနီၤ ကဲထီၣ်တၢ်ဝံတၢ်နါ ပှၤဒူဖိတဝီဖိဒီးတၢ်ကီတၢ်ခဲကအိၣ်ထီၣ်လီၤ. ဖးလၢသူန့ၣ်တဲပျးဝဲဒ်န့ၣ်လီၤန့ၣ် တဲဝဲဒၣ် အိၣ်ဝဲလီၤနီၤ တလါဘၣ်တလါ တလါဘၣ်တလါတဲဝဲ. ပှၢ်ဒၢလၢဒုးအါယၤပၢ်ယါဂ့ၤဘၣ် နပှၢ် ပှၤဘၣ်နီၤနီၤဒၢဘၣ်လီၤက့ၤ ပှၤမုၢ်ဂၤဖါတံၢ်ဘၣ်နီၤ တဲဝဲဒၣ်ဖိဒိၣ်မုၣ် အ့ဒီးနဒၢလၢအံၤဒီးနဟးအီၣ်ညီကန့ၣ် တၢ်သံသိလဲလဲနီၤ တၢ်ဖိတၢ်လံၤပှၤခးမ့ၢ်န့ၢ်နီၤ မ့ၢ်ထံၣ်ဝဲန့ၣ် ဘူးသးအီၣ်ဝဲလီၤတဲဝဲ. ဒ်သိးပကတဲမးနီၤ တၢ်သွံၣ်တၢ်သွ့နီၤ မ့ၢ်ထံၣ်ဝဲန့ၣ် ဘူးသးလ့ၣ်ဝဲလီၤတဲဝဲ. ပှၢ်ပှၤဒူဖိတဝီဖိဒီးတၢမးဒီးတဝီလီၤယ့ၢ်လီၤနီၤ ပှၤဘၣ်နီၤနီၤသံကွၢ်သံဒိးထီၣ်ဝဲဒၣ်ကၠီလၢသူန့ၣ် ပှၢ်တမ့ၢ်ဘၣ်နၤ ဖိဒိၣ်ခွါလၢသူ ဘၣ်နီၤနီၤဒီး တမ့ၢ်ဘၣ်နၤကၠီလၢသူ နဖိဂၤဒ်လဲၣ်ခီလဲၣ် နမါတဂၤစးထီၣ်ဖဲဒၢထီၣ်ဒီး ထံၣ်ဝဲပခးအီၣ်တၢ်ဖိတၢ်လံၤဒီးဃ့အီၣ်ဝဲဒၣ် အီၣ်သံသိအီၣ်မိၤကျိၤဒ်န့ၣ်လီၤ. တၢ်သွံၣ်တၢ်သွ့မ့ၢ်ဘုတံၢ်ဘုတၢ် ဖုဒါခိၣ်လီၤကၠီဖုဒါခိၣ်ဘူးသးလ့ၣ်လီၤနၤ. တၢ်ဆၢကတီၢ်မ့ၢ်ဘၣ်န့ၣ် ကလီၤဘၣ်တၢ်တၢ်လီၤဘၣ်ကိၢ်ဘၣ်ဂီၤတဂ့ၤမ့ၢ်နီၤ. သးနာ်က့သ့ၣ်ဒီး တအဲၣ်ဒိးမၤဖှီၣ်ဝဲဒၣ်သးမံၤပှၢ်ပိာ်မုၣ်ပိာ်ခွါဒီးသးမၤအသးဘၣ်. တၢ်ဆၢကတီၢ်မ့ၢ်ဘၣ်န့ၣ် နသုကသ့ၣ်ညါဘၣ်လီၤဘၣ်ကိၢ်ဘၣ်ဂီၤတဂ့ၤတဲဝဲ. ပှၢ်တဘျီန့ၣ်နၤ မ့ၢ်ဘၣ်တဲလၢအပုၢ်န့ၣ်နီၤ ဘၣ်တနံၤနီၤ ကၠီလၢသူအမါန့ၣ် အလါဘၣ်လီၤန့ၣ် လူၤဖီၣ်ဖီမုၢ်တကွၢ်နၤန့ၣ်တဲဝဲ. ပှၢ်တဘျီန့ၣ် ကလံၤဟဲသူၣ်လီၤလီၤဖျးလံနၤဧၢတဲဝဲ. ဝ့ၢ်ပှၤပျံၤပှၤဖုးတၢ်ဒီတဝီန့ၣ်နီၤ တဝီဒီးသူၣ်လီၤကလံၤဟဲလီၤဖျးယၤတအိၣ်နီတဘျီဒီး ဝ့ၢ်ဘၣ်နီၤနီၤ ပ့ၤဃာ်ကြဲးထုးအဃိနၤ ကွၢ်ကၠူၣ်တၢ်တဂၤတဂၤတဂၤနီၤ. ကၠီလၢသူဒီးအမါန့ၣ် ကိးသူထီၣ်လံ ကၠီဧၢ ဘၣ်ဒီးသးဖိဆံးကအိၣ်နၤ. ပှၢ်တုၤလၢအမိၢ်ပၢ်နၢ်ဟူလီၤ ဟဲကံၣ်ဝဲန့ၣ်နၤ. ပှၢ်လူၤကိးန့ၢ်ဝဲဒၣ်နီၤ ဒ်သိးဝိဆွဲမုၣ်ပှၢ်ဝဲတဂၤခံဂၤနီၤ ဟဲထီၣ်ယ့ၢ်ဝဲ ကုလီၤမ့ၣ်အူဒိထီၣ်ထံကျီဃိလၢကိၢ်မုၢ်နီၢ်အံၤလီၤ. ကၠီလၢသူန့ၣ် တဲထီၣ်ဝဲမၤလၢာ်သုတၢ်ဆၢကတီၢ်တဂ့ၤမ့ၢ်နီၤ သနာ်က့န့ၣ် သးဖိအံၤတမ့ၢ်ဖိသၣ်အီၤမ့ၢ်နီၤ မ့ၢ်ဒၣ်တၢ်ဝံတၢ်နါလီၤ မုၢ်ဂၤတဲဝဲ. အလါနၤ ဖံလံၤနၤတဂၤအံၤ နဖိဒီးတၢ်တဲဝဲတဲဝဲယဲန့ၣ်ဘၣ်. နိတဝီဖျၢၣ်ပူၤအါကိးအါထါနၤနီၤ နမ့ၢ်တၢ်အူတၢ်ပီသရၣ်ဖးဒိၣ်ဒီးတဂၤညါ တၢ်တဲန့ၣ်ဝဲတဲဝဲယဲန့ၣ်ဘၣ်နၤ. ကၠီလၢသူန့ၣ်နီၤ တတဲတဲပူတၢ်ဘၣ်နၤ ပှၤအိၣ်ခိးတၢ်ဆ့ၣ်နီၤဝဲလီၤနီၤ အဲၣ်ဒိးမၤသံဝဲဖိသၣ်န့ၣ်ဖးယံာ်လံတဲဝဲ. တၢ်ဝံတၢ်နါတဒုန့ၣ်မ့ၢ်နီၤ ဆ့ၣ်နီၤအိၣ်ခိး အိၣ်ခိး အိၣ်ခိး အိၣ်ခိးနၤ ပှၤတဖျဲၣ်န့ၣ် အိၣ်ဖျဲၣ်လီၤယံာ်လီၤတဲဝဲ. လၢအိၣ်ဖျဲၣ်လီၤန့ၣ် နပှၤမုၢ်ဂၤ ဖံသးပှၢ်ဝဲဒုးအိၣ်ဖျဲၣ်အဖိဂၤန့ၣ် ကိးပသူထီၣ်လံ. တၢ်လံၤခွါဧၢ နဖိအ့ၣ်တိၤယစုတကပၤလံတဲဝဲ. ကၠီလၢသူန့ၣ် တုၤလၢနၢ်ဟူထီၣ်ဝဲဒ်နီၢ်န့ၣ် နညိလီၤဖဲဒၣ်ဖဲအမါအိၣ်ဖျဲၣ်တဲဝဲ ကွၢ်ဃီၤဒ်ဒီး ဖိသၣ်တဂၤန့ၣ် ဖုဒ်သိးဒ့ၣ်န့ၣ်တဲဝဲ. လီၤဂာ်သိးဒ့ၣ်န့ၣ် ကိးပူၤဖးလဲၣ် မဲာ်ဖးထီ မဲာ်လီၤစဲးခီလီၤစဲးဝံၤ ကၠီလၢသူအမါန့ၣ် ဆိးမးလီၢ်ခံရီၤနၤ. အိၣ်ယမံၤပှၢ်ပိာ်မုၣ်ပိာ်ခွါန့ၣ် ဟ့ ဖိမါ နတဲတၢ်ဂၤလီၤတံၢ်လီၤမုၢ် နဖိတဂၤတမ့ၢ်ဖိသၣ်မုၢ်. ကၠီလၢသူန့ၣ်နၤ နမၤယံာ်မၤနီၢ်လီၤဝဲ နပှၤမၤသးစံၣ်ချ့လီၤယံာ်ဝဲတဲဝဲ. ပှၤတၢ်န့ၣ်ဘၣ်တကလံၤဒီး ဒိၣ်ထီၣ်ချ့မးတဲဝဲ. ကၠီလၢသူန့ၣ်နၤ က့ၤစံၣ်ဝဲလၢ အဝဲပာ်ဝဲဒၣ်နီၤ တၢ်သ့တၢ်ဘၣ်ထၢၣ်တပှၢ်ဂၤအိၣ်တဲဝဲ. က့ၤထုးထီၣ်ဒီးဒီတၢ်အူတၢ်ပီတဘ့ၣ်ဃဲနၤ. တဘျီန့ၣ်နၤ ဆဲးတအံၤလီၤဝဲဒၣ်ဖဲ ဒ့ၣ်တဘ့ၣ်န့ၣ်မ့ၢ်နီၤ. ဒ့ၣ်တဘ့ၣ်ဒွံဒ့ၣ်နါမ့ၢ် တၢ်ဝံတၢ်နါတကလုာ်ဒီးယ့ၢ်လီၤ. ဆဲးတအံၤဝဲဒ်န့ၣ် နရိးထီၣ်တၢ်အူတၢ်ပီလီၤန့ၣ် ဝ့ၢ်ပှၤဒူဖိတဝီတုၤလၢနၢ်ဟူထီၣ်န့ၣ် ဖိသၣ်န့ၣ် ကိးပသူတမ့ၢ်ဖိသၣ်ကလုၢ်မ့ၢ်နီၤ လီၤဂာ်လၢတၢ်ဝံတၢ်နါတၢ်ယူးတၢ်ပျဲကလုၢ်လီၤဒီး ပှၤပျံၤဒီးပှၤပျံၤဒိၣ်ဒိၣ် ပှၤအဲၣ်ဒိးထံၣ်ဒီးပှၤအဲၣ်ဒိးထံၣ်ဒိၣ်ဒိၣ်ယံၤတဲဝဲ. နညိထီၣ်ညါညိထီၣ်ဟဲကွၢ်န့ၣ် ဝ့ၢ်ဘၣ်နီၤနီၤ ပြူၤကလါနီၤ ဆိးမးလီၢ်ခံအိၣ်တနီၤတဲဝဲ. ကၠီလၢသူန့ၣ် ဆဲးယါဆဲးမးဆဲး ဆဲးမးဆဲး ရိးယၤတၢ်အူတၢ်ပီတဘျီန့ၣ် ဒ့ၣ်တၢ်ဝံတၢ်နါတဘ့ၣ်န့ၣ် သံဝဲန့ၣ်လီၤ. ကၠီလၢသူန့ၣ် ဘိးဝဲဒၣ်လၢကျၢၢ်လီၤအီထီထံၣ်နၤ ဟုဖးဖးဒိၣ် တဲဝဲဒ်သိးအမါမံမီၢ်န့ၣ်နီၤ. အိၣ်မးဝါပဲ တဲဝဲဒ့ၣ်ဝါဒီဘ့ၣ်နီၤ. ပှၤကၠီလၢသူန့ၣ် ကွၢ်လီၤမံၤပှၢ်ပိာ်မုၣ်ပိာ်ခွါဒီးအမါန့ၣ် နသုထံၣ်ဘၣ်လံဧါအံၤ, အသီသီခါသးမ့ၢ်မၤလီၤတဲာ်ဒီးတၢ်အူတၢ်ပီန့ၣ် ဟးဂီၤက့ၤဖးအံၤလံ. တဘၣ်တူၢ်ဘၣ်တၢ်နးနးကျံၤကျံၤနီၤ တုၤဒၣ်လဲာ်နီၤ ကဘၣ်မၤနးမၤဖှီၣ်လီၤယဲတကးဒံးဘၣ်. တဘၣ်မၤဖှီၣ်မၤနးလီၤယဲအိၣ်ဘၣ်မးနီၤ. ကၠီလၢသူန့ၣ်တဲကဲ အဝဲမၤတဘၣ်နီၤ ကဘၣ်ထီၣ်ခူၣ်လီၤက့ၤလီၤတဲဝဲ. ကၠီလၢသူန့ၣ်ဒီး ပှၤတမၤယံာ်မၤနီၢ်သးဘၣ်နီၤ. ကၠီထီၣ်ဒီးအူကၠိကရိအူဆီကရီနၤဧၢ, တဖျါဘျီဒီး ကလံၤဟဲသူၣ်လီၤလီဖျးဒီးလီၤမၢ်လီၤယံၤလီၤတဲဝဲ. ဃဲဃဲလီၤယံၤနၤ. ကၠီလၢသူကၠီဒီး ဒ့ၣ်အဖိဒ့ၣ်တဘ့ၣ်န့ၣ်မးနီၤ. ကိးသးဒီးအမံၤပှၢ်တဲဝဲ ပပိာ်ခွါန့ၣ်ဒီး ပှၤဒူဖိတဝီအိၣ်လွံၢ်ဂၤယဲၢ်ဂၤလီၤက့ၤ. လဲၤထီၣ်ဝဲလၢတဝီဃၢၤဒီး ခိၣ်ဘံၣ်ခိၣ်ဘၢလီၤဝဲန့ၣ်လီၤ. ခိၣ်ဘံၣ်ခိၣ်ဘၢလီၤဝဲလီၤနၤ. အိၣ်ဝဲအမါခီၣ်ထံးနီၤ ကုကယၤဝဲအမါနီၤ ဒီးဟုးဘီၣ်ဒ်န့ၣ်လီၤဒီး ကုလီၤမ့ၣ်အူနီၤ. အမါတဂၤဒုးဆိကမိၣ်တၢ်မဲာ်တမုာ်နါတမုာ်ဘၣ်. ကွၢ်က့ၤဒၣ်လၢဖးလၢ်လါတဂၤန့ၣ် လၢတၢ်ဒူၣ်ကပၤန့ၣ် လုာ်ထီၣ်ယၢ်ဘၢလံတဘၢဒံးဘၣ်. ပျံၤတၢ်ဖုးတၢ်တနီၤလီၤသံလီၤဝါလၢပျီၢ်တဝဲ. ကၠီလၢသူန့ၣ်တဲထီၣ်ဝဲဒၣ်ပုၢ်ဝဲကတဲဖးလၢ်လါနီၤ ဘၣ်ကိၢ်ဘၣ်ဂီၤတဂ့ၤပုၢ်ဒ့, တၢ်တဂ့ၤတဝါန့ၣ်နီၤ မ့ၢ်အိၣ်လၢပသိးပကျါန့ၣ် ပကဘၣ်မၤလီၤဘၣ်က့ၤလီၤ. ခဲန့ၣ်ဘျီန့ၣ်နၤနီၤ တနံၤဘၣ်တနံၤသီဘၣ်တသီလီၤန့ၣ် ကၠီလၢသူအမါတဲဝဲ မံမီၢ်ဝဲတဲဝဲ. မံမီၢ်ဝဲဒ်လဲၣ်တဲဝဲ, ပှၤမံမီၢ်ဝဲလီၤဂာ်ဒ်သိးတၢ်တဒုန့ၣ်မ့ၢ်နီၤ. ကၠီလၢသူန့ၣ်တဲဝဲဒၣ် ဝံၣ်ဝဲဒၣ်ခံမဲာ်န့ၣ် ပၢဖျ့လီၤဝဲဖးဖးလၢအဝံကလၤတဲဝဲ. ကၠီလၢသူပၢဖျ့လီၤ ကၠီလၢသူတဝံၣ်ဝဲန့ၣ် ဖျိးဘၣ်ယံၤတဲဝဲ. ကွၢ်ဝဲကၠီလၢသူအမါမဲာ်န့ၣ် တဲထီၣ်ဝဲဒ်လဲၣ်. ဂ့ၤလၢနဝၤတၢ်သ့တၢ်ဘၣ်အိၣ်ဒိၣ်ဒိၣ်မုၢ်မုၢ်လီၤ. သးဂ့ၤနၤထဲလဲၣ်ထဲလဲၣ် နသူဒူသူတဝီအံၤမ့ၢ်နီၤ. သးဝၢ်လီၤမၤအၢမၤသီထဲလဲၣ်န့ၣ် တန့ၢ်ဘၣ်. အဝဲဂ့ၤလၢသ့ၣ်ညါဆိဝဲဒီးမၤသံဆိယၤလီၤ. မ့ၢ်တသ့ၣ်ညါဆိဝဲဘၣ် မ့ၢ်တမၤသံဆိဘၣ်ဒီး အီၣ်သူအီၣ်ကလီနသူဒီတဝီလဲၣ်နၤ. ပှၤကၠီလၢသူအမါန့ၣ်နၤ မံမီၢ်ပိာ်မုၣ်နကွၢ်နါန့ၣ် နီၣ်သးလီၤန့ၣ် ကပၢၤမူပှၢ်လီၤလၢဖးဒိၣ်န့ၣ်နၤ. တရူးဝဲဝၤန့ၣ်နၤ ကၠီ ကၠီ ဒီးမံမီၢ်လီၤလံတဲဝဲ ဒီးမံမီၢ်လီၤလဲၣ်. မံမီၢ်ဝဲဒၣ်ဖဲနလဲၤထီၣ်မၤသံဝဲဒ့ၣ်တဘ့ၣ် ဒ့ၣ်ဝါဝါတဘ့ၣ်န့ၣ်တဲဝဲ. မံမီၢ်လၢတၢ်မံမီၢ်ပူၤန့ၣ် ဖီၣ်ခံမဲာ်နပၢဖျ့, တဲထီၣ်ကွၢ်ဃီၤယဘဲန့ၣ် တဲထီၣ်ယၤဒ်လဲၣ်. ဂ့ၤလၢနဝၤဒုးတၢ်သ့တၢ်ဘၣ်မၤသံဆိယၤလီၤ. တၢ်သ့တၢ်ဘၣ်မ့ၢ်တအိၣ်ဘၣ်တသ့ၣ်ညါဘၣ်ဒီး သးအီၣ်သူအီၣ်ကလီသူတဝီဒီတဖျၢၣ်လီၤတဲဝဲ. အဝဲန့ၣ်ခီဖျိလၢပမၤနၢၤက့ၤဝဲတၢ်တဂ့ၤတဝါလံအဃိန့ၣ် နမံမီၢ်ထွဲက့ၤဒ်န့ၣ်လီၤ. ဟဲလၢပသိးပကျါဒီး ဟဲမၤပံၤပိာ်ပဒူပတဝီတဘူၣ်လၢၤဘၣ်နီၤ. ခဲန့ၣ်ကၠီလၢသူန့ၣ်နီၤ စးထီၣ်ဖဲန့ၣ် အမါန့ၣ်နီၤ အဒၢဟးဂီၤတဲဝဲ အဒၢဟးဂီၤဒ်လဲၣ်နီၤ အိၣ်အဝဲဒၢတန့ၢ်လၢၤဘၣ်တဲဝဲ. တၢ်တဂ့ၤတဝါနီၤ မၤဟးဂီၤဒၢလီၤဒီး တဲတဘၣ်ဝဲန့ၣ်ဒီး တၢ်တဲဝဲန့ၣ်တဲဝဲ. သနာ်က့န့ၣ်နီၤ အဲၣ်ဝဲကွံဝဲမါလီၤနီၤ. သနာ်က့အိၣ်ဝဲနီၤ တနံၤဘၣ်တနံၤ တသီဘၣ်တသီလီၤနီၤ. ပှၤဘၣ်ဃးလၢပုၢ်ဒ့လၢညါကနီၤ တဲပျးလီၤဝဲအဂ့ၢ်ဖဲ အဝဲလဲၤပာ်ဝဲတၢ်အဲၣ်တီဖဲတဝီဖဲ ပှၤမၤသံလိာ်သး ပှၤမ့ၢ်သ့ၣ်ညါန့ၣ်မ့ၢ်နီၤ. သနာ်က့တဝီလၢဒုးအလုၢ်အလၢ်ကဲန့ၣ်လီၤမၢ်လံ. ဟဲဝဲဒၣ်တကိးခံဂၤလီၤယ့ၤတဲဝဲ. ဟဲဝံတပျၢ်နီၤ ကၠီဒီးဘီတဂၤတဘ့ၣ်တဲဝဲ. ဟဲသံကွၢ်သံဒိးဝဲပှၤဒူဖိတဝီဝဲနၤ. ဒီးဖျီၣ်ကၠီလၢသူဒုး မ့ၢ်အပျီတဝီလံဧါနၤ မ့ၢ်အိၣ်တဝီဖျဲၣ်ဒံးဧါဒီး ကၠီလၢသူအိၣ်လီၤမုၢ်တဲဝဲ. မ့ၢ်အိၣ်ဒီးကလဲၤဟးကွၢ်တဘျီဝဲနီၤ ကိးသးတခွါဝံၤလဲၤထီၣ်လီၤ. လဲၤထီၣ်တုၤဖဲပူၤလီၤဒီးဖျီၣ်ကၠီ ဒီးဖျီၣ်ဖုဒ့ နဟဲကၠီတဝီဘၣ်လီၤမုၢ်နၤ. ဟဲဘၣ်ဝဲယၤကၠီတဲဝဲ. ပှၤလိၣ်နၤတၢ်မၤစၢၤနမံဒီးယ့ၢ်ယၤကၠီတဲဝဲ. လိၣ်တၢ်မၤစၢၤမတၤလဲၣ်. အပှၤသးပၢ်တဂၤစးထီၣ်ဖဲ သ့ၣ်ကၢ်ဘၣ်အီၤန့ၣ် ဃိသၣ်ဃံတဘှံးမတၤတဘှံးလၢာ်လံ အတသံဘၣ်တခါန့ၣ် အတသံဘၣ်န့ၣ် လီၤတူၢ်လီၤဆီဒ်လဲၣ်န့ၣ် မုၢ်နၤခီန့ၣ်နၤ ဃါဝဲသးမိၢ်န့ၣ် က့ၤဖီမ့ၤ ဖီတၢ်အီၣ်လၢဝံၣ်ဝံၣ်နီၤ မ့ၢ်တဝံၣ်အဒုးဒွးဘၣ်နၤ. ပှၤဝၤပျံၤပှၤဖုးအဒီတဝီသးပၢ်တဂၤ နီၢ်ဒိၣ်နီၢ်ထီဒီးယ့ၢ်ကၠီဟုတဲဝဲ. လဲၤထီၣ်ကွၢ်ကွၢ်တဘျီ ဖဲပတဝီဒုးဘၣ်ဃးလၢတၢ်အူတၢ်ပီသရၣ်သ့ဒုးတအိၣ်ဘၣ်နၤ. ပှၤသူၣ်က့သးပှၢ်ဘၣ်နီၤ တဲနီၣ်ယၤယ့ၢ် မ့ၢ်သ့မ့ၢ်ဘၣ်န့ၣ်မ့ၢ်နီၤ လဲၤဃုန့ၢ်သရူးသရၣ်လၢသရၣ်ဒိၣ်သမါထီနီၤ သ့ၣ်ညါဝဲတၢ်တဂ့ၤတဝါဘၣ် သ့ၣ်တဖၣ်အံၤ နပၢ်အံၤအနီၢ်ကီၢ်ဒုးကဘၣ်မ့ၢ်ဖိးလိာ်ဒၢးဒီးတဲတဘၣ်ဘၣ်နၤ. ခဲန့ၣ်ဘျီန့ၣ်နီၤ သံကွၢ်သံဒိးဝဲ ကၠီလၢသူန့ၣ်နီၤ သံကွၢ်သံဒိးထီထီၣ်ဝဲဖိသၣ်န့ၣ်နီၤ အပၢ်န့ၣ်ဘၣ်တသ့ၣ်န့ၣ်နီၤ အဃိသတးက့ၤတဘှံးလၢာ်လံနီၤ ဘၣ်တသ့ၣ်ဖးဒိၣ်ဒီခိၣ်တသံဘၣ်အဃိန့ၣ် ကဘၣ်မ့ၢ်တၢ်တဂ့ၤတဝါအိၣ်လၢအလိၤတခါခါလီၤ ပုၢ်ဒ့နီၤ. အဝဲဒုးဘၣ်ဒီးကၠီဒုးဒ်သိးနၢ်ဟူဝဲတၢ်တဂ့ၤတဝါဒုး ကၠီဒုးကဲဝဲဒ်သိးတၢ်ဂ့ၤတၢ်ဝါကစၢ်ဒီး ကဘၣ်မၤလီၤမၢ်က့ၤတၢ်တဂ့ၤတဝါအီၤလီၤ. တၢ်တနံၤန့ၣ်နီၤ ကိးထီၣ်လိာ်သးဒီးအပုၢ်ဒ့ဖးလၢ်လါန့ၣ်နီၤ တဲကျၢၤဘၣ်က့ၤဝဲဒၣ် ပကတဲမးနီၤ အမါမူးမူးနီၢ်နီၢ်တဲဝဲ. ခဲန့ၣ်အမါန့ၣ်နီၢ်ကီၢ်န့ၣ် တၢ်အဲၣ်ဒိးတြီမ့ၢ်နီၤ. ကၠီလၢသူန့ၣ်တဲဝဲတလိၣ်တြီယၤဘၣ် ဒ့မုၣ်နီၤ သနာ်က့သးက့ၤအိၣ်တၢ်တၢ်နၤလီၤမ့ၢ်နီၤ သးန့ၣ်ထီၣ်မၤစၢၤပှၤညီဒ်န့ၣ်လီၤ. ကၠီလၢသူန့ၣ်နီၤ တူၢ်လိာ်ခီဆၢဝဲဒၣ်ပုၢ်ဒ့ဖဲတနၤနီၤ ပုၢ်ဒ့တဂၤနီၤ ပှၤမံန့ၣ်နၤ တချုးမံဘၣ် သံကွၢ်သံဒိးထီၣ်ဝဲကၠီလၢသူဘၣ်ဃးလၢတဝီဖျၢၣ်အဂ့ၢ်အကျိၤန့ၣ်မ့ၢ်နီၤ. မ့ၢ်ကၠီလၢသူလဲၤတုၤဧါ တတုၤဧါဒ်န့ၣ်ဝဲ. ကၠီလၢသူန့ၣ်တဲထီၣ်ဝဲဘၣ်ကိၢ်ဘၣ်ဂီၤတဂ့ၤ ဒ့ဖိတဲဝဲ ဘၣ်ဃးလၢတဝီဖျၢၣ်ဒုးအလုၢ်အလၢ်ဘၣ်ဃးလၢ တဝီလၢအဂၤရံလိာ်သးပာ်တၢ်အဲၣ်တီနီၤ တၢ်ရ့လိာ်မုာ်လိာ်ဒုးအိၣ်ထီၣ်လံဘျီညါ ဘၣ်ဃးလၢအလုၢ်အလၢ်ဒုး ဘၣ်ဃးလၢမၤသံမၤပှီၢ်လိာ်သးဒုးအိၣ်လီၤမ့ၢ်နီၤ. ဘၣ်မနုၤဃိလဲၣ် ခီဖျိလၢတဝီဖျၢၣ်န့ၣ်နီၤ အိၣ်ဒီးအလုၢ်အလၢ်လၢ ပာ်လၢ ပာ်တၢ်အဲၣ်တီန့ၢ်ဖိန့ၢ်မါလၢတဝီဂၤတန့ၢ်ဘၣ်န့ၣ် ခီဖျိလၢအိၣ်ဒီးတၢ်ဖုသးပှၢ်နါဖဲတဂၤမ့ၢ်နီၤ. အဃိန့ၣ်နီၤ လုၢ်အလၢ်န့ၣ် အဝဲသ့ၣ်န့ၣ်အိၣ်ဒ်န့ၣ် ခဲအံၤဖုသးပှၢ်န့ၣ်ဒုးကၠီကွၢ်ကျဲဒီးကၠီစ့ဝံၤလၢာ်လံ, ကိးတဝီဖျၢၣ်ဒီးတၢ်မုာ်တၢ်ခုၣ်အိၣ်လီၤလံမ့ၢ်နီၤ. မ့ၢ်နၢ်ဟူညါဒုးသူၣ်ခုသးခုဒိၣ်မး, ကၠီဧၢ သနာ်က့နၤပှၤ တဝီတဝီဒီးဟးဘၣ်ဒီးက့ၤနီၤ, အလုၢ်အလၢ်အိၣ်ဒ်န့ၣ် ပှၤမၤသးကနၣ်ဒီး ဘ့ၣ်ကစၢ်လီၤက့ၤနၤ. ယတၢ်ဂ့ၢ်ဝဲန့ၣ်, ကဲကဲ မ့မ့ၢ်ဒ်န့ၣ် ပကမ့ၢ်အိၣ်ဘှံးအိၣ်သါလီၤ, ကၠီတဲ ကၠီကမၤပ့ၤကမ့ၢ်အူလီၤ. ကၠီလၢသူန့ၣ် မၤပ့ၤက့ၤဝဲအိၣ်ဆီကြီလီၤန့ၣ်နီၤ, က့ၤလၢဒၢးပူၤဒီးမံဝဲန့ၣ်လီၤ. တုၤလၢမုၢ်ဆ့ၣ်ဝါလီၤနီၤ, တဲလိာ်သးဒီးပုၢ်ဒ့ခံဂၤန့ၣ် ဘၣ်နၢ်ဘၣ်နၢ်ဒီး ဖးလၢ်လါတဝဲ, တဲကျၢၤဘၣ်က့ၤဝဲနီၤ အပှၤဒူဖိတဝီဖိ, ဒီးအဖိမါ အဖိလဲၣ်နီၤ အမါဒီးအမံၤပှၢ်ဖိပိာ်ခွါလီၤန့ၣ်တဝဲ, အီၣ်မ့ၤအီထံမတၤ ဘိၣ်ထီၣ်မ့ၤဘိၣ်ထံဘိၣ်လီၤန့ၣ်နီၤ, ကၠီလၢသူန့ၣ်နၤ ထိလီၤခိၣ်လီၤန့ၣ်နီၤ လဲၤထီၣ်ဝဲဒၣ်ဖဲတဝီဖျၢၣ်တဝဲ လဲၤလီၤနီၤ လဲၤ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  မ့ၢ်တ့ၢ်ဝဲကျဲတနၤနီၤ, အနီၢ်ကီၢ်န့ၣ်တဝဲ မ့ၢ်က့ၤဝဲတသီဒီးမုၢ်ထူၣ်န့ၣ် တုၤဒီးယ့ၢ်လီၤ, ခံသီဒုတအိၣ်ဝးဘၣ်. ဖိသၣ်ခံဂၤန့ၣ်နီၤ ဃုအီၣ်ဃုအီတၢ်မုာ် ကဲထီၣ်ပှၤမိၤဆိတဝဲ ကဲထီၣ်ပှၤမိၤဆိအဃိန့ၣ်နီၤ, တဲဃ့ဝဲဒၣ် အခွဲးဒီး ကၠီလၢသူမ့ၢ်နီၤ ပကလဲၤဃုဃာ်ဝဲဒၣ်ဖဲနီၢ်တပၤအံၤဘိ, သနာ်က့ဒီးက့ၤထီၣ်မ့ၢ်တုၤတသီခံသီ ခံသီဘျဲၣ်ဘျဲၣ်မး, ကၠီလၢသူန့ၣ်တဲထီၣ်က့ၤ နပၢ်န့ၣ် အိၣ်လီၢ်ခံန့ၣ် နထံၣ်ထွဲနကွၢ်ကၠိတဖျါဘၣ်, လၢလီၢ်ခံတၢ်ကဲထီၣ်သးနပှၤဒူဖိတဝီဒ်လဲၣ် နကဘၣ်မၤကရီထီၣ်က့ၤနၤ, ကွၢ်သးမဲာ်ခံဂၤ ယၢ်ခီယၢ်ခီအမံၤထီၣ်က့ၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ဖျိလီၤတဝဲ, ဖျိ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 လီၤ, ပှၤမ့ၢ်ဘၣ်တဲလၢဖုနီၤ က့ၤတုၤဝဲလၢတဝီကတီၢ်ထံးဒံးနၤ, ပှၤဖိလိာ်တၢ်တက့ၤတဝီ ပှၤတၢ်ဝံတၢ်နါဒုးသ့ၣ်ညါတၢ်ဂ့ၤမးနၤဧၢ, ဟ့, တဘၣ်လဲၤကိးပှၤနမှံတပျီလၢဂၤတဂ့ၤနီၤ, တဘၣ်မၢပှၤနမှံတပျီ ဟဲဖဲတဝီတဂၤဂၤနီတဂၤတဂ့ၤအီၤ, ပှၤခိၣ်တိဂၤဒုးလီၤဂာ်ဆိက့ၤဆါဘီနီၤ အိၣ်လီၢ်မံခိၣ်န့ၣ်နၤ, ပှၤတဘျီန့ၣ်နၤ, ဖိသၣ်ပှၢ်နီၤ တဲထီၣ်ကၠီလၢသူန့ၣ်, အပှၤကၠီလၢသူဧၢ, သးပၢ်ဒုးကိးပသူကိးပတီၤထီၣ်လံတဝဲ သးက့ၤတဘူၣ်ဘၣ်နၤ, ယၤနက့ၤမ့ၢ်တဘူၣ်ဒီးအိၣ်ခိးကၠီဖဲအံၤတဝဲ, ဖဲတၢ်ကိးပသူကၠိဝဲနပၢ်လီၤ, သးပၢ်လီၤတဝဲ, ယၤယၤ, ပှၤတဘျီန့ၣ်နၤ ကၠီလၢသူလဲၤလီၤတကုာ်လီၤန့ၣ် တဝီသးပှၢ်ဒီးပှၤဒူဖိတဝီန့ၣ် ခိးသဂၢၢ်ဘၣ်ခိၣ်လီၤ, အီၤနၤအံၤဖဲ ဖိဒိၣ်ခွါတဂၤန့ၣ်နီၤ လဲၤကိးန့ၢ်ဝဲသရၣ်န့ၣ်ဧါ, ယၤဒုးသရၣ်လီၤမုၢ် တမ့ၢ်သရၣ်ဘၣ်, တၢ်ဟဲမၤစၢၤသုတဝီဒီးယ့ၢ်လီၤ, ယၤလဲၤကွၢ်ကွၢ်တဘျီဖိဒိၣ်, ပှၤတဂၤလီၤတူၢ်လီၤဆီရၤမး, ဘၣ်တသ့ၣ်န့ၣ် ခိၣ်တဘှံးနၢ်တဘှံး မဲာ်ချံဖျိလၢာ်လံတသံဘၣ်ခါန့ၣ်နၤ, မုၢ်နၤခီန့ၣ် အီၣ်တၢ်ညါပှၤပျံၤဒီတဝီန့ၣ်တဝဲ, ယၤ ဘၣ်ကိၢ်ဘၣ်ဂီၤတဂ့ၤ ကၠီလၢသူန့ၣ် ထိလီၤခိၣ်န့ၣ်နၤ ဖျိလီၤနီၤတဝဲ ဖျိဖျိဖျါနၤ, ကၠီလၢသူန့ၣ် ကွၢ်ကၠိတၢ်လၢဟံၣ်ပူၤန့ၣ်နီၤ, ကွၢ်လီၤဝဲကၠီလၢသူန့ၣ်နၤဧၢ, ဃါနၤယၤနဘၣ်ဟဲထီၣ်ဟံၣ်ပူၤတဂ့ၤနီၤ, ဟဲထီၣ်ဟံၣ်ပူၤဒိၣ်နဒွးဘၣ်ဝဲအံၤ, ပှၤကၠီလၢသူန့ၣ်နၤ ကွၢ်ကဒံကွၢ်ကဒါနၤ, အဝဲအံၤ ပှၤဒူဖိတဝီကိးနံၤနီၢ်ဂၤဒဲးနီၤ, အဝဲဒီး သးကကွၢ်ကျဲၤက့ၤလီၤမ့ၢ်နီၤ, ပှၤဘၣ်နီၤတဲထီၣ်ဝဲန့ၣ် တဲခူသူၣ်ဝဲကၠီလၢသူန့ၣ် ကွၢ်ကျဲၤဂီၢ်ဖိဒိၣ်, ကၠီလၢသူန့ၣ်နီၤ တဲထီၣ်ကဲ နမဲာ်ဒူဒူနီၢ်လီၢ်နီၤ သနာ်က့ဒုးကဘၣ်ကွၢ်ကျဲၤနီၤနၤ, ကွၢ်ကျဲၤဘူၣ်ကွၢ်ကျဲၤယၤ, နတၢ်သ့တၢ်ဘၣ်အိၣ်ထဲလဲၣ် နတဲပျးဝဲဘျါဖိနၤ, ပှၤဒူဟၢအံၤလီၤ, ပှၤမါတဂၤန့ၣ်နီၤ ကစံၣ်လီၤဟံၣ်ပူၤမးန့ၣ် ဝဲဖဲထုးအမါန့ၣ်နၤ, ကၠီလၢသူကနၣ်ဝဲတလိၤညါလီၤဘၣ်နၤဧၢ ကၠီလၢသူထုးထီၣ်ဝဲဒီးပျံၤတခိၣ်နၤဧၢ, ပျံၤဝါဝါဒီးဝဲရိးဒီးတၢ်အူတၢ်ဘီတဖၠၣ်ကိးဟံးလီၤလီၤန့ၣ်, က့ၤထီၣ်ဝဲပျံၤမိၢ်ဖးထီတဘိနီၤ, လဲၤတုၤဝဲပှၤတဂၤအိၣ်န့ၣ် နဘံတ့လံနၤဧၢဝဲ, ဝ့ၢ်တဘျီန့ၣ် ဖဲထုးအမါတကျၢၤလီၤဘၣ်နၤ, အမါန့ၣ်အိၣ်ဝဲဟံၣ်ပူၤန့ၣ် ညိလီၤလီၤန့ၣ် ဟဲစံၣ်ဃီၤလၢဖးလၢသူတပၤလီၤဝဲ, ကိးပသူညါန့ၣ်, ကိးပသူဒီးကိးပသူနၤ, ကိးပသူဒီးကိးပသူနၤ, ကၠီလၢသူန့ၣ်တဲတၢ်နီတမံၤအီၤတဝဲ, ထုးထီၣ်ဒီးအဂ့ၢ်ဂီၤဂီၤတဘိလီၤတဝဲ, ရိးထီၣ်ဝဲဖဲအဂ့ၢ်ဂီၤဘိန့ၣ် တၢ်အူတၢ်ပီတဖၠၣ်ပူၤလီၤနီၤ, ဖျ့လီၤဝဲဖဲ ပကတဲမးနီၤ, ပှၤတဂၤဖဲဖိလိာ်ဒၢးအီၤန့ၣ်နၤ ဖျ့တဖျ့ ဖျ့တဖျ့ ဖျ့တဖျ့နၤ, ဖျ့ဝဲတဖၠၣ်ပူၤလီၤနၤ ဝ့ၢ်, ကိးပသူထီၣ်လံနၤဧၢနၤ, ဟ့, ပှဲၤဘၣ်လံ, ပှဲၤဘၣ်လံ, သးကိးတကဲလၢၤဘၣ်, သးဘ့ၣ်တဲကုတဲလၢာ်လံတဝဲ, ကဲ ကိးလီၤကွၢ် နမံၤဒ် နဘ့ၣ်တဲကုတဲန့ၣ်မံၤလီၤ နမ့ၢ်မတဂၤလဲၣ်နၤ, သးဝဲအံၤ သးအိၣ်ဖဲသ့ၣ်တခိၣ်န့ၣ်လီၤ, ဖဲပှၤတဂၤလဲၤကိးသ့ၣ်အိၣ်တနံၤန့ၣ် သးအိၣ်ဖဲသ့ၣ်တခိၣ်လီၤ, ခီဖျိလၢသးအိၣ်ဖဲတၢ်လီၢ်တီၤန့ၣ်နီၤ သးတအီၣ်ဘၣ်တအီတၢ်ဘၣ်နၤ သးအိၣ်ဒီးပှၤကညီတဘျုးကၠိလံ ခီဖျိလၢသးဘူၣ်သးအီၣ်တၢ်အီတၢ်ဒီးသ့ၣ်ခိၣ်န့ၣ်ကၢ်လီၤန့ၣ်နီၤ သးဒုးဘၣ်အီၤန့ၣ် အဝဲန့ၣ်ဝဲသံဖဲဘျီဃီလီၤ. သနာ်က့သးဒိးအီၤမ့ၢ်နီၤ အနီၢ်ကီၢ်န့ၣ်ပှၤတဂၤသံဖးယံာ်လံတဝဲ. နဘၣ်စံၣ်လီၤဝဲလိၤနီၤ တဘၣ်မၤအၢမၤသီပှၤဒူဖိတဝီနီတဂၤတဂ့ၤတဝဲ. ဝဲလၢခံဒီးသးတမၤအၢမၤသီပှၤဒူဖိနီတဂၤလၢၤဘၣ်တဝဲ. အဝဲအံၤနီၤ နကအိၣ်လၢပလီပှၤ မ့တမ့ၢ်ဘၣ်န့ၣ် နကစံၣ်ထီၣ်ဧါနၤ. သးကစံၣ်ထီၣ်ခဲလီၤ. နမ့ၢ်စံၣ်ထီၣ်န့ၣ် ဘၣ်ဃးလၢသ့ၣ်တခိၣ်န့ၣ် တဘၣ်အိၣ်လၢၤဘၣ်နီၤ ဖဲဒူဃၢၤတဝီဃၢၤတၢ်လီၢ်တၢ်ကျဲ အဘူးဒီးဒူတဝီဖျၢၣ်အံၤန့ၣ် တဘၣ်အိၣ်လၢၤဘၣ် နကဘၣ်စံၣ်တၢ်လီၢ်လၢအယံၤလီၤနီၤ. မ့ၢ်လီၤမ့ၢ်လီၤနၤ. ပှၤတဘျီန့ၣ်နၤ ကၠီလၢသူန့ၣ်နီၤ ရိးဒီးတၢ်ပီလီၤန့ၣ် တဘျီန့ၣ် ဟးထီၣ်ဖဲပှၤတဂၤအလိၤန့ၣ် တဲဝဲဒၣ်, အိၣ်ပြံဒုဘၣ်နီၤ, မ့ၢ်သးအိၣ်မၤဂီၤအိၣ်နီၤ, ဟးထီၣ် ဟးထီၣ် ဟးထီၣ်နီၤ, ဟးထီၣ်ဖဲပှၤတဂၤန့ၣ်အလိၤလၢာ်လီၤန့ၣ် ပကတဲမးနီၤ, ပုၢ်ဒ့ဖဲလဲၣ်လီၤကိးဒၣ်ကၠီလၢၢ်သူတဂၤန့ၣ်နီၤ, အပၢ်န့ၣ်လီၤဃံလီၤန့ၣ်, သံဝဲန့ၣ်လီၤ. ပှံၢ်မ့ၢ်နၢအုၣ်ဝဲဒ်န့ၣ် ပှဲၤမးတဝီလၢနပူၤန့ၣ်ဝဲ, နၢအုၣ်ညါနီၤ သးဘူးလါသ့ၣ်တဖၣ်န့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဝဲနီၤ, တၢ်နၢအုၣ်မ့ၢ်သးဘူးလါဖှီၣ်ဝဲဂ့ၤမးဒ်ဧါ, သးဘူးလါလဲလဲနၤဧၢ, ဝါဝါဝါနီၤ. ပှံၢ်တဝီသးပှၢ်ပှၤဒူဖိတဝီနီၤ, တဝီတဖျၢၣ်န့ၣ် ကိာ်ပူၤအီၣ်ဘၣ်တဂၤ, တဂၤတဂၤတဂၤနီၤ. တၢ်အူတၢ်ပီၣ်သရၣ်ယၤထံၣ်ဘၣ်နီတဘျီဝဲနီၤ, ဘၣ်နီၢ်နီၢ်ဒိၣ်ပတြၢၤဝဲကၠီလၢၢ်သူနီၤ. ကၠီလၢၢ်သူန့ၣ်တဲကဲ အဝဲဒၣ်လဲၤဘိၣ်ဘံထီၣ်က့ၤဒီးတၢ်ကံးညာ်မူနီၢ်နီၢ်နီၤ, လဲၤထီၣ်ခူၣ်လီၤက့ၤတဘျီဃီ, မၤတဘၣ်ဝဲနီၤ, တၢ်ကဲထီၣ်သးဒ်အံၤလံ, အဝဲဂ့ၤလၢလဲၤကိးဆိယၤလီၤ. မ့ၢ်တလဲၤကိးဆိယၤဒီး ဘၣ်သ့ၣ်သ့ၣ်ပှၤဝဲဒုး အဖိအမါဒုးအိၣ်တၢ်တမုာ်ဘၣ်နီၤ. ခဲနံၣ်ဘျီဒီး ပှၤကိးသးနီၤဒီးအဖိခွါဒီးပှၤဒူတဝီန့ၣ်, ပှၤဘိၣ်ထီၣ်ဒီးယူၤဒီးယၣ်နီၤ, ခဲနံၣ်ဒီးပှၤလဲၤထီၣ်ခူၣ်လီၤက့ၤလီၤ. ခဲနံၣ်ဘျီဒီးမၤတဘၣ်ဘၣ်နီၤ, ကၠီလၢၢ်သူန့ၣ်နီၤ, တဝီသးပှၢ်တူၢ်လိာ်အီၤဒ်သိးပကတဲမး အပှၤဒူဖိတဝီတဂၤလီၤနီၤ. လဲၤမံအိၣ်သကိးဝဲတဝီသးပှၢ်တနၤနီၤ, ကၠီလၢၢ်သူန့ၣ်တဲဝဲ တုၤလၢမုၢ်ဆ့ၣ်ဝါထီၣ်နီၤ, ကၠီလၢၢ်သူန့ၣ် ထူလီၤခိၣ်လီၤန့ၣ် ပှၤဟဲက့ၤစီတအဲၣ်ဝဲလၢၤဘၣ်နီၤ, တဲထီၣ်ဝဲပုၢ်ဒ့မီၤဆိခံဂၤနီၤ, လၢတၢ်လဲၤကိးန့ၣ် တဘၣ်အဝဲလဲၤက့ၤဆၢသးတဂ့ၤမးနီၤ, ပုၢ်ဒ့တဘၣ်နီတမံၤဘၣ်. သနာ်က့ဒီးနတဲကၠီလၢကျဲခါဒီး နအဲၣ်ဒိးကလဲၤဟးဝဲဒၣ်ဖဲတဝီဖျၢၣ်န့ၣ်မ့ၢ်ယၤ, ပှၤလဲၤဟးဘူၣ်လီၤဘၣ်ကၠီတဲဝဲ, နလဲၤဟးဘူၣ်လီၤမးနီၤ, အတဘၣ်နီတမံၤလၢၤဘၣ်, ပှၤဒူဖိတဝီသ့ၣ်တဖၣ်န့ၣ် ဂ့ၤနီၣ်ဝါထီၣ်လၢာ်လံမးနီၤ. ကၠီလၢၢ်သူန့ၣ် တဲထီၣ်သးဘၣ်နၢ်ဘၣ်နၢ်နီၤဒီး ဖးလၢ်လါခံဂၤန့ၣ် ထူလီၤခိၣ်ဒီးဟဲက့ၤဝဲဖဲ ကစၢ်တဝီန့ၣ်လီၤနီၤ. Okay နီၤ, ဘၣ်ဃးလၢတၢ်အူတၢ်ပီသရၣ်ဖးဒိၣ်ဖးလၢၢ်သူ, ဖးလၢၢ်သူ နီၣ်ဂံၢ်တၢတကူၣ်အံၤ ပကပာ်ပတုာ်ကၠိပှဲၤလီၤ. ဒီပုၢ်ဒီဝဲၢ်နီၤ, တနံၤညါလီၤတူၢ်လီၤဆီအိၣ်နီတမံၤဘၣ်, တဲဒၣ်မ့ၢ်လီၤတူၢ်လီၤတဲာ်ဘၢတံၢ်ဘၢတၢ်, လံာ်သးမံဘျ့စီန့ၣ် ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ, မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.